ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါပတိၢ်နီၣ်သးဒီး Karen Library သီဘျီလံ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်. တနံၤညါအံၤန့ၣ် Karen Library ကတဲလီၤသုဘၣ်ဃးလၢ တၢ်လၢပျၢၤလီၢ်လံၤတယုၢ်မ့ၢ်နီၤ. တၢ်လၢပျၢၤလီၢ်လံၤတယုၢ်အံၤနီၤ ပှၤဘၣ်နီၢ်နီၢ် comment လီၤဝဲဒီး အဲၣ်ဒိးကနၣ်က့ၤဝဲကအိၣ်လီၤမ့ၢ်နီၤ. တၢ်လၢပျၢၤလီၢ်လံၤတယုၢ်ဖးယံာ်လံမ့ၢ်နီၤ, လၢယတဲတၢ်လၢပျၢၤသီသီခါလၢညါလံမ့ၢ်နီၤ. သနာ်က့ ယကလုၢ်ဒုးမၤသးသီၣ်တစ့ဒိၣ်ဒိၣ်ဒံးဘၣ် ဆၢကတီၢ်ဖဲနီၤ, သနာ်က့သုကနၣ်ကမုာ်လီၤမ့ၢ်နီၤ. တၢ်တဲခိၣ်တီန့ၣ် မီၤဆိဖးဒိၣ်ဖုဆ့ပျိၢ်ဒီးအဖိခွါစီၤမဲနီၤ, တုၤလီၤလၢကီၢ်သးဝးမ့ၢ်နီၤ. တၢ်တဲတယုၢ်ဘၣ်ထွဲဒီးကီၢ်သးဝးအဂ့ၢ်အကျိၤနီၤယလီၤမ့ၢ်နီၤ. အဝဲအံၤနီၤ နီၣ်ဂံၢ်တၢတကူ ဘၣ်မနုၤဃိလဲၣ်န့ၣ် အထီဒံးဒီးခွဲးလီၤသုအိၣ်ဒီးကူလီၤမ့ၢ်နီၤ. သနာ်က့ပာ်လီၤန့ၢ်သုနီၣ်ဂံၢ်တၢတကူမ့ၢ်ဘျီန့ၣ် ကပာ်လီၤန့ၢ်သုတဘျီဃီနီၣ်ဂံၢ်ခံလီၤမ့ၢ်နီၤ. အဃိန့ၣ် တမံၤတမံၤဂ့ၤ ပတတဲအါတဲထီလၢၤဘၣ် ကလဲၤကနၣ်ကွၢ်လၢတၢ်တဲတဘျီဖိ. တၢ်တဲဝဲလၢညါတဘျီနီၤ ပှၤဘူးလၢပီၣ်လဲၣ်နံၤတပၤန့ၣ် တဲဝဲဖဲကီၢ်လါန့ၣ်မ့ၢ်နီၤ. ဖဲတဘူးတယံၤန့ၣ် ပီၣ်လဲၣ်နံၤဘၣ်န့ၣ် အိၣ်ဝဲဒၣ်ဒီးသဝီဖိတဖျၢၣ်လီၤ. သဝီဖိတဖျၢၣ်ဒုး ပှၤလုၢ်အီၣ်သးသမူဒုးအမျိုးမျိုးလီၤ. ဖဲးအီၣ်ခုးဖဲးအီၣ်သံၣ် မၤအီၣ်ကျိးမၤအီၣ်မုၢ်မၤအီၣ်ဝဲ ထူအီၣ်စံာ်ထူအီၣ်ပှဲၤ တၢ်ဃုအီၣ်ဒ့ၣ်ဃုအီၣ်ညၣ်နၤ အိၣ်မးအမျိုးမျိုးလီၤနၤ. နာ်သက့န့ၣ်နီၤ လၢသဝီဖျၢၣ်န့ၣ်အပူၤန့ၣ်နၤ အိၣ်ဝဲဒၣ်ဒီးတၢ်ဒီဖိပၢ်ခံဂၤလီၤ. တၢ်ဒီဖိပၢ်ခံဂၤန့ၣ် အပၢ်န့ၣ်နီၤ ဘၣ်တၢ်ကိးအမံၤလၢ ဖုဆ့ပျိၢ်, ဖုဆ့ပျိၢ်နီၤ. အဖိခွါန့ၣ် ဘၣ်တၢ်ကိးအမံၤလၢ ကၠီၤမဲ, ကၠီၤမဲနၤ. ပှၤတၢ်လၢဖုဆ့ပျိၢ်ဒီးကၠီၤမဲခံဂၤန့ၣ်နီၤ ဒီဖိပၢ်ခံဂၤဒုးလုၢ်အီၣ်သးသမူလၢ တၢ်ခးအီၣ်ဝဲဆၣ်ဖိကီၢ်ဖိနီၤ. မၤအီၣ်ဝဲတနံၤဘၣ်တနံၤ တသီဘၣ်တသီနၤဧၢနီၤ. ပှၤတၢ်တနံၤန့ၣ်ဒုး တၢ်လၢဖုဆ့ပျိၢ်န့ၣ်နၤ ကွၢ်လီၤဝဲဒၣ်လၢ ပကတဲမးနီၤ ဟုဘ့ၣ်ဟုသးအလီၢ်န့ၣ်နၤ. ဝ့ၢ် ဖိခွါတဲဝဲ နကွၢ်ကွၢ်တဘျီဖိနၤပၢ်တဲ, ဒီးဘၣ်လီၤပၢ်တဲဝဲ, နကွၢ်လီၤကွၢ်လၢနဟုသးလီၢ်အံၤ ဟုသးလီၤသံးလၢာ်လံနၤဧၢ. ပှၤကၠီၤမဲန့ၣ်နၤဧၢ က့ၤဃီၤဝဲလၢအပၢ်အိၣ်န့ၣ် ကယီကယီကယီနၤ. ဒီးဖျီၣ်ပၢ်တဲဝဲ အ့ ဒီးလၢာ်လံမ့ၢ်ပၢ်တဲဝဲ လၢာ်လံနၤ. ဝဲဒုးကဘၣ်ဖီၣ်ထီၣ်ကျိဒီးကဘၣ်အီၣ်ပှၢ်ဒီးလီၤ ဖိခွါဧၢနၤတဲဝဲ. ဒီး သနာ်က့န့ၣ် တၢ်လၢကၠီၤမဲတဂၤန့ၣ်ဒီး အမိၢ်န့ၣ်သံသဒၣ်အီၤလၢအိၣ်ဝဲနီၤ နီၢ်ဆံးခါလံမ့ၢ်နီၤ. သနာ်က့န့ၣ် အိၣ်တ့ၢ်က့ၤဒီးအပၢ်န့ၣ်နၤ အပၢ်န့ၣ်လုၢ်ဒိၣ်ထီၣ်အီၤလီၤမ့ၢ်နီၤ. ခဲန့ၣ်ဒုး တၢ်လၢဖုဆ့ပျိၢ်န့ၣ်နီၤ အဝဲတဲထီၣ်ဝဲအဖိခွါညါလီၤဒီး ကတဲာ်ကတီၤထီၣ်သးနၤ တၢ်တနံၤန့ၣ် ဝံၤထီၣ်ဝဲထၢၣ်ဖိမီၤဖိနီၤ သနာ်က့န့ၣ်နၤ ထိးလီၤဝဲခိၣ်လၢပှၢ်ယီၤပူၤန့ၣ်လီၤ. ပှၢ်လဲၤထီၣ်လၢပှၢ်ပူၤန့ၣ်နၤ ဒီဖိပၢ်ခံဂၤန့ၣ်မ့ၢ်နီၤ ဟးဃုခးအီၣ်ကဒံ ဟးဃုခးအီၣ်ကဒါနၤဧၢ တၢ်ဖိတၢ်လံၤဒုးန့ၢ်အီၣ်ယံၤနၤ. သနာ်က့န့ၣ် တီၤလီၤပာ်လၢကန့ၢ်အီၣ်ဝဲဒိၣ်ဒိၣ်နီၤ. ဘၣ်မနုၤဃိလဲၣ် တီၤလီၤဝဲလၢကန့ၢ်ဝဲဒိၣ်ဒိၣ်န့ၣ်နီၤ ကဟဲက့ၤလဲအီၣ်ဝဲဒီးဟုဘ့ၣ်ဟုသး ကဟဲက့ၤလဲအီၣ်ဝဲဒီးတၢ်အီၣ်တၢ်အီနီၤ လၢအဝဲသ့ၣ်လိၣ်ဝဲသ့ၣ်တဖၣ်န့ၣ်မ့ၢ်နီၤ. တၢ်လၢမီၤဆိဖးဒိၣ်န့ၣ်နီၤ အဝဲသ့ၣ်န့ၣ် အါတက့ၢ်လၢ လုၢ်အီၣ်သးသမူလၢတၢ်ခးအီၣ်တၢ်ဖံးတၢ်ညၣ်လီၤမ့ၢ်နီၤ. ခဲန့ၣ်ဒီး ဖုဆ့ပျိၢ်န့ၣ် တဲထီၣ်ဝဲအဖိခွါကၠီၤမဲနၤဧၢ, ပှၢ်ဖိခွါဧၢ တဲဝဲတနံၤညါဒီး ဟဲမၤဒီဒီနံၤနၤ, တၢ်ဒိၣ်ဒိၣ်တဒုဘၣ်တန့ၢ်ဘၣ်နၤ, ပှၢ်အံၤ တၢ်အံၤဘၣ်လဲၤစဲးဆူညါတကုာ်ဒီးအသုနၤ ဖိခွါတဲဝဲ. ပှၢ်တၢ်အံၤဒုးမ့ၢ်တန့ၢ်ဘၣ်ဒုးစိၤနၤ, အုဒီးပၢ်သးဆိကမိၣ်ဒုးယယၤန့ၣ်ယနၤ. ခဲန့ၣ် ဒီဖိပၢ်ခံဂၤန့ၣ်နီၤ အိၣ်ဘှံးအိၣ်သါဒီးကနၣ်ဒီးတၢ်ဖိတၢ်လံၤဒုးန့ၢ်အီၤဒုးဖးအါယဲၢ်, သနာ်က့လၢအသုကစၢ်ဂီၢ်လီၤမ့ၢ်နီၤ အဆံးသ့ၣ်တဖၣ်န့ၣ် ထိးလီၤဝဲခိၣ်ယီၤထီၣ်လၢပှၢ်ပူၤန့ၣ်တဲဝဲ. ဒီဖိပၢ်ခံဂၤန့ၣ် လဲၤဝဲ လဲၤလဲၤလဲၤ ပှၢ်မုၢ်ဒုးဘၣ်လီၤကယီကယီလံနၤ, ကွၢ်ကၠိဝဲလၢအယံၤန့ၣ်နၤဧၢနၤ, ပှၢ်ထံၣ်ထီၣ်ဝဲလၢထိးမံၤဖါတံၢ်ဒုနၤ. သနာ်က့ဒုးကွၢ်ဝဲဒုးလီၤဂာ်ဝဲထိးမံၤဖါတံၢ်လီၤနီၤ, မ့ၢ်အမိၢ်ဧါအဖါနၤဧၢ. သနာ်က့န့ၣ် ကွၢ်ဝဲလီၤဂာ်ဖါတံၢ်လီၤနၤ. ခဲန့ၣ် ဖုဆ့ပျိၢ်န့ၣ် တဲထီၣ်ဝဲဖိခွါကၠီၤမဲနၤဧၢ, ကဲဖိခွါဧၢ တဲဝဲ တရီးနၤလၢန့ၣ်တပၤန့ၣ်နီၤ, ပၢ်ကတရီးလံတပၤအံၤ. သနာ်က့န့ၣ်နီၤ ကွၢ်ပၢ်ယီၤ ပၢ်မ့ၢ်ခးန့ၣ် ခးတဘျီဃီတဲဝဲ. တၢ်သ့ၣ်တဖၣ်အံၤ ဖျဲမးချ့မးရှါမးနီၤ, တၢ်သ့ၣ်တဖၣ်အံၤ ပှၢ်တဲလိာ်သးဘၣ်နၢ်ဘၣ်နၢ်လီၤ ဒီဖိပၢ်ခံဂၤန့ၣ် တရီးဝဲထိးမံၤဒုန့ၣ်နၤတဲဝဲ. တရီးဝဲယၢ်ခီ ယၢ်ခီ ပကၠီဝဲဘူးထီၣ် ဘူးထီၣ်ဘူးထီၣ် နာ်သက့န့ၣ် ပှၢ် ဟးဝဲတခါခါန့ၣ်နၤ ပှၢ် ကဘၣ်ထ့ဝဲအခီၣ်န့ၣ်မ့ၢ်နီၤ, ဘၣ်ယိၣ်လၢကယီဘၣ်ဝဲသ့လၣ်အူဝၣ်လၣ်အူ, ဘၣ်ယိၣ်ဘၣ်လၢကယီဘၣ်ဝဲသ့ဒံးဝၣ်ဒံးမဲာ်သီၣ်ဒုး တၢ်ဖိတၢ်လံၤသ့ၣ်တဖၣ်န့ၣ် စံၣ်တၢၤလီၤမၢ်စၢၤလီၤယဲန့ၣ်မ့ၢ်နီၤ. လဲၤဝဲဘူးထီၣ်လံဧါ, ဘူးထီၣ်လံန့ၣ် နၤ ပှၢ်ကၠီၤမဲန့ၣ် ကွၢ်ဝဲလၢအပၢ်ဆ့ပျိၢ်န့ၣ်နၤဧၢ, ပညိၣ်ဃီၤကျိန့ၣ် ကစၢ်နာ်က့သ့ၣ်ထုးလီၤဝဲကျိမူးမူးနီၢ်နီၢ်လီၤ ပညိၣ်ဝဲလံနၤ. တကၠိဖိန့ၣ်နၤဧၢ တၢ်လၢကၠီၤမဲာ်ပၢ်ဖုဆ့ပျိန့ၣ် တဲထီၣ်ဝဲဖိခွါနၤဧၢ သနာ်က့န့ၣ် ကွ့ဝဲကလံၤလီၤမးနီၤ. လၢကွ့ဝဲကလံၤန့ၣ် ပှၤကျိပာ်အူထီၣ်လံနၤဧၢ ဒီဖိပၢ်ခံဂၤန့ၣ်နီၤ ပှၤတုၤလၢကျိပာ်အူထီၣ် ပှၤထိးမံၤဒုး ကံၣ်တူာ်လံနၤ, ကံၣ်တူာ်လံဒုး မ့ၢ်ဘၣ်တဲန့ၣ်မးနီၤ သနာ်က့န့ၣ်ဒုး ကံၣ်တကုာ်ဒုးကသံလီၤနၤဧၢ တၢ်လၢဖုဆ့ပျိန့ၣ် ဆိကမိၣ်ထီၣ်ဝဲဒ်န့ၣ် ထုးထီၣ်ဝဲနၤဧၢ လဲၤဃဲၤ ဖးထီတဘ့ၣ်နီၤ ဃဲၤဒီဘ့ၣ်န့ၣ် အိၣ်တပျၢ်ဘျဲၣ်အံၤနၤ, ပှၤဝဲတဲထီၣ်ဖိခွါနၤဧၢ ကဲဖိခွါဧၢ နၤဒုးတံၤလီၤနကျိအီၤ ပှၤဖုဆ့ပျိန့ၣ် ဝံထီၣ်ဝဲနၤအကျိန့ၣ် လိၤဖိဝဲထိးမံၤဒုးန့ၣ် နပှၤ ဘၣ်ဃးလၢသံၣ်ဘိးပိၢ်ဂၤဝူဒုး မီၤဆိဖးဒိၣ်ဒုး တခဲဝဲဘၣ် ကံၣ်ဒုးလီၤဆီထီၣ်ပှၤကံၣ်ပြၢဘၣ်နၤဧၢ တဝဲ ပှၤလိၤဝဲထိးမံၤဒုးန့ၣ် ပှၤထိးမံၤဒုးန့ၣ် ကံၣ်ဒုးန့ၣ် ဝ့ၢ်ခိၣ်တလိၤ ပှၤလီၤတလ့ၣ်ပှ့ၢ် တဲာ်သ့ၣ်တဲာ်ဝၣ်ကယၤန့ၣ်နၤ ပှၤကၠီၤမဲန့ၣ် တံၤလီၤဝဲကျိမတၤဝံၤလီၤဒုး ပိာ်ထီၣ်ဝဲပၢ်ခံလၢ ပိာ်ထီၣ်ပိာ် ပိာ်ထီၣ်ပိာ်နၤဧၢ, ပှၤတဘိတယံၤဘၣ်န့ၣ် ပှၤတၢ်လၢအဝဲဖုဆ့ပျိတဂၤန့ၣ်နၤ ပှၤကညီလၢညါန့ၣ် ပှၤတၢ်လၢ်ဘၣ်ဃးလၢကွံာ်ဘီကွံာ်ဃဲၤခးပျၢ်ဘျၢမးတၢ်သ့ၣ်တဖၣ်န့ၣ် အဝဲဖီထီၣ်ဝဲအဒီဘ့ၣ်န့ၣ် လၢခိၣ်ကၠီၤန့ၣ်နၤဧၢ, တဲဝဲထိးမံၤဒုးန့ၣ်နၤဧၢ, တဲဝဲကံၣ်တမှံကလီၤန့ၣ်မးနီၤ သနာ်က့ဒုးအဘၢၣ်စၢၤဒုးဘိအံၤလီၤမး အဝဲကကွံာ်ဝဲတီတီဖဲကိာ်ဘိခီၣ်ထံးလီၤနၤဧၢ, ဖီထီၣ်ဝဲဒီခိၣ်ကၠီၤန့ၣ် ကွံာ်ဝဲပၢပၢန့ၣ်နၤ, အတၢ်လဲၤညါစွံ အ့ၣ် စုဖးဘျၢညါနၤ တၢ်လၢဖုဆ့ပျိတဂၤန့ၣ်တဲဝဲ, ဘၣ်ဝဲဒၣ်တီတီဖဲထိးမံၤဒုးန့ၣ် ကိာ်ဘိန့ၣ် ကၠီၤလၢန့ၣ် ကိာ်ပသူထီၣ်ခံထံၣ်သၢထံၣ်ခီၣ်တဲာ်တဲာ်နၤ, ပှ့ၢ် ကၠီၤမဲန့ၣ် ကွၢ်ဝဲပၢ်နၤဧၢ, ဝဲဖုးမၤဆၢဖုးနၤ ဝ့ၢ်ပၢ်ဧၢ တဲဝဲ အံၤ ဒီးနၤတဂၤအံၤဒီးထိးမံၤတဒုဒီးကံၣ်တဘၢဘၢအံၤ, ဒီးဆိကမိၣ်သးကခးဒီးတဲဝဲ, တၢ်အံၤနကွံာ်ပသ့ဒ် အဝဲဘၣ်ပသ့ဒ်ပၢ်ဧၢ, သးဆိကမိၣ်သးတဘၣ်ဘၣ် တၢ်အံၤဒုးဘၣ်မူဘၣ်နီၢ်မုၢ်တဲဝဲ, အါ နပၢ်ရၢၢ်တမ့ၢ်ဖိသၣ်စုဟဲနၤဖိခွါတဲဝဲ, ကဲကဲ, မုၢ်ဒုးဘၣ်လီၤလံဖိခွါ ပကလဲၤကွၢ်ကွၢ်ထိးမံၤဒုတဘျီဖိနၤ ဒီဖိပၢ်ခံဂၤန့ၣ် ပိာ်သးခံလဲၤဝဲဖဲထိးမံၤဒုန့ၣ်ဃဲနၤ, ပှၤတပြံဒုဘၣ်နၤ ဘၣ်လၢအမိၢ်နၤဧၢတဲဝဲ, သနာ်က့န့ၣ်အ့ၣ် တၢ်လၢဖုဆ့ပျိန့ၣ် ကွၢ်လီၤဝဲထိးမံၤဒုန့ၣ် ကယီကယီကယီပှၤအံၤနၤ သးဆိကမိၣ်သးလၢအဖါတံၢ်နၤဧၢနီၤ, သနာ်က့ဒီးကွၢ်လၢအယံၤတဘိးဘိးကံၣ်လဲၤလိာ်ခွံခွါဖဲနၤ တပီၤလၢသ့ၣ်ဒိၣ်ကျိၤသီယၤ ကွၢ်ထံကွၢ်ဆးတချုးနၤဖိခွါတဲဝဲ, ကဲကဲကဲ တမံၤတမံၤအံၤန့ၣ်နီၤ ပတလဲၤဆူညါလၢၤဘၣ် ဖိခွါတဲဝဲ, တၢ်လၢပအီၣ်ပှၢ်ဘၣ်ကတီၤပှၤနီၤ, အီၣ်ဆၣ်ဖိကီၢ်ဖိဒီး ကဘၣ်ကတီၤဝဲဆၣ်ဖိကီၢ်ဖိလီၤနၤ, တွံၢ်ထီၣ်ဝဲထိး မိၢ်ဒုန့ၣ်တပြံဘၣ်နၤဧၢ ခံဂၤန့ၣ် ဘၣ်တတွံၢ်နၤတဲဝဲ, ဟးက့ၤတွံၢ်ဝဲလၢထံချၢတချၢနၤ, ပှၤထံချၢတချၢဒု နကွၢ်ဒုတၢ်ဖိတၢ်လံၤခီၣ်လီၢ်ဒုသူပာ်ယ့ၢ်လီၤနၤတဲဝဲ, ခဲန့ၣ်ကူလီၤကါလီၤဝဲနၤဧၢ ဒီဖိပၢ်ခံဂၤန့ၣ် မၤဝဲမူးမူးနီၢ်နီၢ်ဒီးမုၢ်ဟါန့ၣ်လီၤနီၤ, ပှၤမုၢ်ဟါဘျီဒုကနၣ်ဝဲတလိၤညါလၢၤဘၣ် တၢ်အံၤကဘၣ်သးဃ့တၢ်ညၣ်ဒီး ကဘၣ်က့ၤကဒါလၢဂီၤခီလီၤ ဖိခွါဧၢတဲဝဲ, ဒီဖိပၢ်ခံဂၤန့ၣ်နီၤ ခဲန့ၣ်သးဃ့ဝဲခဲန့ၣ်နီၤ ဖီအီၣ်ဝဲမၤအီၣ်ဝဲ, ဒီဖိပၢ်ခံဂၤန့ၣ် အီၣ်အီဝဲဝံၤလီၤမုၢ်ဟါယဲၢ် သးဃ့ဝဲတၢ်ညၣ်မတၤကုၢ်လီၤမ့ၣ်အူလီၤန့ၣ်နၤ တံၤလီၤဝဲအကျိဖိဝၣ်ဖိမူးမူးနီၢ်နီၢ်နီၤ, မံဝဲဖဲမုၢ်ပူၣ်ဃၢၤန့ၣ်နၤ သးဃ့ဝဲတၢ်ညၣ်ယၢ်ခီ ယၢ်ခီယၢ်ခီနၤ, ဒီဖိပၢ်ခံဂၤန့ၣ် တဲသကိးတၢ်မုာ်မးနၤတဲဝဲ ပှၤခဲန့ၣ်တကံၤဖိဒးဘီဖိနီၤ ဘၣ်ဃးလၢသံၣ်ပူၤပှၢ်ပူၤဒု မုၢ်နၤယိၤဒုလီၤတယုၢ်တမျိုးယံၤနၤတဲဝဲ, ပှၤမုၢ်ဟါဒ့ဒိၣ်ထီၣ် တၢ်ချံဒ့ဒိၣ်ထီၣ်နၤဧၢ, တၢ်လၢပှၢ်ဒိၣ်ပှဲၤနၤ မုၢ်နၤယိၤဒုတၢ်ချံလီၤဒီး, ပှၤဒီဖိပၢ်ခံဂၤန့ၣ်နၤဧၢ, ဒူကူဝဲထဲကူန့ၣ်နၤ ပှၤတကၠိဖိဘူၣ်သးမံလီၤနၤ, ပှၤပၢ်ဧၢတဲဝဲ သးဒုသးဘူၣ်သးမံလံနၤ, အ့ဟ့နၤ ဖိသၣ်ဒိၣ်ထီၣ်သီဒီးလၢပလီၢ်ခံဒီးမ့ၢ်မံဆိဂၤလဲၣ်နၤ, မံဘၢဘၢသုနၤ ဖိခွါပၢ်, ပၢ်အိၣ်တဂၤလီၤလံ, ကၢ်ဃ့ဘၣ်ဒီးထိးညၣ်ကဒံကဒါနၤဧၢ, တဲသကိးတၢ်သကိးအိၣ်ဝဲလဲၣ်ဖိခွါတဲဝဲ, အိ ကန့ၣ်ယါပၢ် မ့မ့ၢ်ကန့ၣ်ဒီးကန့ၣ်ယါ, ဝဲဖီတက့ၤဝဲကျိန့ၣ်နၤဧၢ, ပှၤထိးကစီဝဲနၤဧၢ, မၤကစီဝဲကျိတခိၣ်န့ၣ် တကၠိဝဲလဲၣ် တဲဝဲဒၣ်လၢသ့ၣ်ခံန့ၣ်နၤ, ပှၤကၠီဝါဃးကိးတဘ့ၣ်နၤဧၢ, တၢ်လၢကၠီဝါဃးန့ၣ်မ့ၢ်ကိးလၢပှၤဖိမုၣ်နကွၢ်နၤန့ၣ်နီၤ မ့ၢ်ဝဲကၠီဝါဃးဝံနၤလီၤနီၤ, ပှၤကၠီဝါဃးတဘ့ၣ်န့ၣ်ကိးညါန့ၣ် ကလုၢ်လီၤကလၢၤဖဲပှၢ်န့ၣ်နၤ အ့ဟ့နၤ, ဖုဆ့ပျိၢ်န့ၣ် ဆၢထၢၣ်ထီၣ်ဝဲရီးနၤဧၢ, ကဲဖိခွါဧၢတဲဝဲ, တၢ်ခါအံၤဒုတလိၤညါဘၣ် တၢ်အၢတၢ်သီဒုကဲထီၣ်သးဒီးပှၤတမံၤမံၤတဲတဘၣ်ဘၣ်နၤတဲဝဲ ပှၢ်က့န့ၣ် ဖုဆ့ပျိၢ်န့ၣ်နၤဧၢ, ထုးထီၣ်ဝဲကျိကယီ ကယီကယီနၤဧၢ, ဒီးသ့ၣ်ဒိၣ်ကျိၤသီအါဒီးတၢ်ခံးဘၣ်ယါဒု နဃုကွၢ်နကထံၣ်ဝဲလဲၣ်မ့ၢ်ဧါ, ပှၢ်ဒီးကၠီဝါဃးဘ့ၣ်န့ၣ် လူၤကိးဝဲဒၣ်ဖဲဝဲသ့ၣ်အိၣ်ဝဲသ့ၣ်ခီၣ်ထံးသ့ၣ်ဖးဒိၣ်သ့ၣ်တဖၣ်န့ၣ်မ့ၢ်နီၤ ဖဲအခိၣ်ကၠီန့ၣ်နၤ, ကၠီဝါဃးဘ့ၣ်န့ၣ် ကိးဒီးကိး, ကိးဒီးကိးလဲၤလိာ်နၤဧၢ, အက့ၤနၤနၤဧၢ, မံတန့ၢ်လၢၤဘၣ်နၤ တနံၤညါဒု ကၠီဝါဃးတဘ့ၣ်ဒုထံၣ်ယၤတဘၣ်လဲၣ်, ဖုဆ့ပျိၢ်န့ၣ် တဲထီၣ်ဝဲဖိခွါနၤဧၢ, ကဲဖိခွါဧၢ အိၣ်ခိးပာ်စၢၤဖဲအံၤနီၤ, သနာ်က့န့ၣ် ကတီၤဘၣ်နကျိၤဒီး တၢ်မ့ၢ်ဟဲလၢအခိၣ်ဃၢၤ တၢ်မ့ၢ်သီၣ်မ့ၢ်သဲမ့ၢ်ဂ့ၤ ခးအီၤဘၣ်တဲ တလိၣ်ယွ့ဘၣ်, သနာ်က့န့ၣ် ပၢ်ကထီၣ်ခးဝဲဒၣ်နီၤ ကၠီဝါဃးဝံနၤတဘ့ၣ်ဒံး ပှၢ်ဖုဆ့ပျိန့ၣ်နီၤ ခးချံနီၤဘၣ်ဘၣ်နၤဧၢ, ဖိခွါန့ၣ်ဆိကမိၣ်တၢ်တဘၣ်ယဲနၤဧၢ, ခးချံနီၤလီၤဝံၤနီၤကျိလၢချၢဃံန့ၣ်နၤဧၢ တဲဝဲ, အ့ ထီသံချံမး ပှၤနဂၤန့ၣ်တဲဝဲ, ထီဝဲန့ၣ် ဆွး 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 ဆွးနၤဧၢ, ပှၢ်မိၤဆိဖးဒိၣ်သုမ့ၢ်ဧါ, ထီဝဲလၢသံခိၣ်ကၠီန့ၣ်အိၣ်ဃဲနၤ, ပှၢ် မၤသးလၢသံခိၣ်ကၠီလီၤ မၤသးန့ၢ်လၢမူခိၣ်တကပၤလီၤ နကွၢ်မၤသး ဖျါကဒၢကဒၢယ့ၣ်နီၤ ကလံၤမ့ၣ်အူထီၣ်ပူၤထံပူၤထံန့ၣ်နၤ, ပှၢ်မၤသး တၢ်ဖျါစ့ ကစဲကစီကဲးတမှဲးဖိယဲန့ၣ်မ့ၢ်နီၤ, ပှၢ်ဖုဆ့ပျိန့ၣ် ကွၢ်ဝဲကယီ ကယီ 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 ပှၤသံယဲၢ် ထိၣ်ကၠီဝၣ်ဃးဝံနါတဘ့ၣ်အံၤ, သးဟဲထီၣ်တုၤလၢသ့ၣ်ခံလီၤဒီး ဝဲအိၣ်မးဘှ့ၣ်ယုၢ်နၤ ဝဲတကိးလၢၤဘၣ်နၤ, ဖုဆ့ပျိန့ၣ် ကွၢ်ဝဲကယီ ကယီ ကယီ ပှၢ်တကၠိန့ၣ် ဝဲကယူၤဒၣ်သ့ၣ်လၢန့ၣ်တခိၣ်တဲဝဲ, အဝဲတမၤဝဲဖဲ ဖုဆ့ပျိထီၣ်ဝဲတခိၣ်န့ၣ်လၢၤဘၣ်နၤတဲဝဲ, အဝဲကယူၤဝဲကတယၢ်နီၣ်ဒံးလၢဝဲကကိးန့ၣ်နၤ ဖုဆ့ပျိန့ၣ် ကျိပာ်အူထီၣ်ဝဲဒ်ကစၢ်ဧၢနၤ ပှၢ်တကၠိဝဲတပျုာ်ထီၣ်ဒံးန့ၣ် အသီၣ်တပျံၤဘၣ်နၤတဲဝဲ, တပျုာ်ဒံးမ့ၢ်ခံထံၣ်ဧါသၢထံၣ်ဧါနၤဧၢ, လီၤတဲာ်ဝဲဒ်န့ၣ်တဘိးတယံၤဖဲအဖိခွါအိၣ်ဝဲသ့ၣ်တခိၣ်န့ၣ်နၤ, ပာ်အူအ့ၣ်ဟံးနၤ, ပှၢ်တကၠိဖုဆ့ပျိန့ၣ် ကိးကၠိလီၤဖိခွါနၤဧၢ, ကဲဖိခွါဧၢ, နဒွဲၣ်ထီၣ်ဝဲမ့ၣ်အူခံန့ၣ် လဲၤကွၢ်ကွၢ်ဒံး, ဖဲတၢ်လီၤတဲာ်သီၣ်လိၤလိၤခဲန့ၣ် နသံလံ ပၢ်ဆိကမိၣ်ဒုး, ပှၢ်ဖုဆ့ပျိန့ၣ် စံၣ်လီၤလီၤနၤဧၢတဲဝဲ, သနာ်က့န့ၣ်နၤ, တၢ်လၢကၠီၤမဲန့ၣ်လဲၤလီၤနၤဝဲ, ဒ်သိးပၢ်တဲန့ၣ်တပျံၤတၢ်ဘၣ် ဒွဲၣ်ထီၣ်ဝဲနၤဧၢ, မ့ၣ်အူခံခံနၤ ကဲတပျီဒီးလဲၤဝဲကယီ ကယီ ကယီနၤ, ပှၢ် ဒီးဝဲလဲၤဘူးထီၣ်ဘူးလီၤလီၤထိၣ်ဘ့ၣ်န့ၣ်ဒုး, အပၢ်တဲမ့ၢ်ကီးသံလံနီၤ, သနာ်က့တသံဘၣ်နၤဧၢ, ဘၣ်ဒိဖးနၤယါယူၤတသ့လၢၤဘၣ် စံၣ်တသ့ယံလၢၤဘၣ်နၤဧၢတဲဝဲ, ဝ့ၢ်မ့ၢ်သးအိၣ်မၤဂီၤအူနၤဧၢ, အ့ၣ်ဝဲဆိးမၤခံရီၤနၤဧၢ, တကၠိအပၢ်န့ၣ် စံၣ်လီၤတုၤလီၤနၤဧၢ အပၢ်န့ၣ်တဲထီၣ်ဒီးဖျီဖိခွါတဲဝဲ, အီထီအီပီးကွၢ်ယူၤကွၢ်ထီတၢ်တဘၢဘၢ အ့ၣ်ဟ့ၣ်ပၢ်ဧၢ တဲဝဲ နထိၣ်တဘ့ၣ်မဲာ်သၣ်လီၤပျံၤရၤမးနၤတဲဝဲ, ပှၢ်လီၤပျံၤအလီၤဖးတဲဘၣ်နခးတံၢ်လီၤခဲနထံၣ်တဲဝဲ, ပှၢ်ကဲန့ၣ်ဒုး ဖိခွါန့ၣ်ပာ်လီၤဝဲမ့ၣ်အူခံန့ၣ်နီၤ, သနာ်က့ဒုးဂီၤလီၤဝဲကျိန့ၣ်နၤ တီတီဖဲထိၣ်ကၠီဝၣ်ဃးဝံနါတဘ့ၣ်န့ၣ် ပာ်အူထီၣ်ဝဲဒ်န့ၣ်, အ့ၣ်တကၠိဒီးအမဲာ်သၣ်ဂီၤဂီၤခဲလီၤမၢ်ကၠီၣ်နၤတဲဝဲ, အ့ၣ်တယၤတဘၣ်လဲၣ်, ပှၢ်တကၠိန့ၣ် တၢ်ကသူအံၤန့ၣ် ဟဲထီၣ်ဝဲကယီ ကယီ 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 ကယီလီၤန့ၣ်, ပှၢ်စံၣ်ဝဲလၢယံၤန့ၣ်နီၤ တၢ်ကသူအံၤခါမတၤဒုးကသူအံၤလဲၣ်တဲဘၣ်ဘၣ်, ခဲန့ၣ်တၢ်လၢကၠီၤမဲန့ၣ်နီၤ ကွၢ်ထံကွၢ်ဆးဝဲတၢ်ကသူအံၤကဒၢ ကဒၢ ကဒၢလီၤမၢ်နၤ, ပှၢ်လီၤမၢ်လီၤန့ၣ် အပၢ်န့ၣ်ဟဲဖီၣ်ထီၣ်ပံၤပၢ်ခိၣ်နၤဧၢ, ဒီးဖျီဖိခွါတဲဝဲ ထိၣ်တဘ့ၣ်န့ၣ်မး, ဝ့ၢ်တမ့ၢ်ဘၣ်ပၢ်တဲဝဲ, ထိၣ်တဘ့ၣ်ဒီးမ့ၢ်ကီးဒီးသးခးဒီးနီၤ တချုးသးခးဒီးဝဲန့ၣ် အမဲာ်သၣ်ကအိၣ်မးဂီၤအူဝဲဘၣ်တဲဝဲ, အံၤဒီးသးခးဒီးဝဲသံနၤပၢ်ဧၢတဲဝဲ အမဲာ်သၣ်ချံဂီၤဂီၤဒုး တအိၣ်လၢၤဘၣ်လီၤမၢ်လၢာ်လံနၤတဲဝဲ, ဒီးဖဲအမဲာ်သၣ်ချံဂီၤဂီၤလီၤမၢ်ဝံၤန့ၣ်ပၢ်ဧၢတဲဝဲ, တၢ်ကသူအံၤဟဲထီၣ်ဝဲသူ သူသူသူတဂၤပၢ်ဧၢတဲဝဲ, မတၤလဲၣ်နၤ, အိ တၢ်တခါန့ၣ်အဖိခွါ ဒီးမ့ၢ်ဝဲဒၣ်တၢ်လၢတၢ်တဂ့ၤတၢ်တဝါဘၣ်, တၢ်ဝံတၢ်နါဆိကမိၣ်ဟးထီၣ်လံနီၤ သနာ်က့အလဲၤကျဲလိာ်ဖဲလဲၣ်တဲဝဲ, ဒီးထိလီၤကျဲလိာ်လိၤဖဲတၢ်မဲာ်ညါအံၤ ပၢ်တဲဝဲ တၢ်ကသူသူသူဝဲန့ၣ်, မဲာ်လီၤမၢ်လီၤမၢ်ဒၣ်ဝဲ, မဲာ်တမၤပ့ၤပိာ်ဂၤန့ၣ်ဝံၤလီၤဖိခွါဧၢ, တၢ်သ့ၣ်တဖၣ်အံၤ နကၠိမဲတဆူၣ်ဂၤန့ၣ်, မဲာ်နုာ်လီၤဘၣ်ဖုးလၢနပူၤန့ၣ်နီၤ နကဲထီၣ်ပှၤနါသ့လီၤ. ဝ့ၢ်ကၠီၤမဲန့ၣ်တုၤလၢနၢ်ဟူထီၣ်ဝဲနၤ အပၢ်ဖုဆ့ပျိၢ်န့ၣ် တဲအီၤညါလီၤ ပှၢ်ဝဲမၤသးဝဲ ခိၣ်ထံကဖီထီၣ်ဝဲကယီ ကယီကယီကယီနၤ မၤသးပျံၤတၢ်ယံၤ, ပှၢ်သနာ်က့အိၣ်ဒီးပၢ်ဒုးပာ်ဆူၣ်သးလဲၤလိာ်အ့ၣ်လီၤနၤဧၢ. ခဲန့ၣ်ဘျီန့ၣ်နီၤ အဝဲ တၢ်လၢအဝဲဖုဆ့ပျိၢ်န့ၣ် လဲၤကွၢ်ဝဲထိၣ်တဘ့ၣ်လီၤန့ၣ်နၤ ကွၢ်ထံကွၢ်ဆးမူးမူးနီၢ်နီၢ်လီၤနီၤ. ပှၢ်တၢ်တဂ့ၤတဝါဘၣ်ဟးထီၣ်လံ မ့ၢ်ဝဲဒၣ်ကၠီဝၣ်ဃးယိယိလီၤနီၤ ကဲထီၣ်က့ၤယဲန့ၣ်မ့ၢ်နီၤ. အဝဲန့ၣ်မၤဃုာ်ယံာ်ဘၣ်နၤ တဂ့ၤခဲန့ၣ်ပူၤနီၤ. ခဲန့ၣ်ကွဲထီၣ်သးဒီး ဒီဖိပၢ်ခံဂၤန့ၣ် ဟးက့ၤဝဲန့ၣ်လီၤ. ဟးက့ၤဝဲတုၤဝဲဒၣ်လၢ အဝဲသ့ၣ်အိၣ်ဝဲတၢ်လီၢ်ကၢ်အီၣ်ဝဲထိးမံၤညၣ်န့ၣ်နီၤ. ခဲန့ၣ်ဒီး တမံဘၣ်နၤဧၢ ဒီဖိပၢ်ခံဂၤန့ၣ် တဲသကိးတၢ်တဖျၢၣ်ဖိလီၤ ဆီအိၣ်အိၣ်ထီၣ်တဝီခံဝီနၤ ပှၤတုၤလၢမုၢ်ဝါထီၣ် ထံၣ်လီၤခီၣ်ထံးကယီကယီလီၤန့ၣ်နၤ ဒီဖိပၢ်ခံဂၤဒီးဝံထီၣ်ဝဲထၢၣ်ဖိမိၢ်ဖိနီၤ ဒီးကျိဒီးဝၣ် သ့ထီၣ်က့ၤဝဲထိးမံၤညၣ်မတၤသ့ၣ်တဖၣ်န့ၣ်လီၤ န့ၢ်တဂၤတပူၤယံၤနၤဧၢ တဲဝဲ. ထိလီၤခိၣ်လၢတဝီပူၤန့ၣ် က့ၤဝဲန့ၣ်လီၤ. က့ၤတက့ၢ် က့ၤတက့ၢ်နၤဧၢ တဲဝဲ. ပှၢ်မုၢ်ထူၣ်ဒီးတုၤလီၤဖဲတဝီပူၤန့ၣ်နၤ ပှၢ်တုၤဖဲတဝီပူၤလီၤန့ၣ်နၤ တၢ်လၢအဝဲကၠီၤမဲဒီးပၢ်ဖုဆ့ပျိၢ်န့ၣ်နၤ ပာ်လီၤက့ၤဝဲအထၢၣ်မိၢ် ပာ်လီၤက့ၤဝဲအကျိအဝၣ်သ့ၣ်မတၤဝံၤလီၤန့ၣ်နီၤ သနာ်က့န့ၣ် ဒ်သိးကအီၣ်ဘၣ်ဝဲဘု ကအီၣ်ဘၣ်ဝဲဟုအဂီၢ်န့ၣ် ဝံထီၣ်ဝဲတၢ်ဖံးတၢ်ညၣ်ဒီးလဲၤလီၤလၢတဝီပူၤဒီး လူၤလဲအီၣ်ဝဲဒီးဟုဘ့ၣ်ဟုသးန့ၣ်လီၤ. ပှၢ်လဲၤလီၤလံနၤဧၢ ဒီဖိပၢ်ခံဂၤန့ၣ်နၤ ဝ့ၢ်ထိးမံၤညၣ် ထိးမံၤညၣ် ထိးမံၤညၣ်တုၤလံအီၤ ထိးမံၤညၣ်နၤ ပှၢ်ကၠိဖိဒီးပှၤဒူဖိ ပှၤသဝီဖိသ့ၣ်ကိးကၠိလီၤလံနၤဧၢ. ဝ့ၢ်ကၠီၤမဲ မၤလံ မၤလံ ဒ်လဲၣ် မၤလံမုၢ်ဂၤ ပှၢ်မၤလံ ပှၢ် တဂၤဂၤဒီးကဟံး ခံဂၤဂၤဒီးကဟံးနၤဧၢ, ပှၤမ့မ့ၢ်လၢပၢ်ဒုးမၤသးသ့ၣ်ညါဝဲညီအါနီၤ, မၤသးညါပှၢ်ညါဒုးတၢ်လၢာ်ဆူနၤတဲဝဲ, ပှၤန့ၢ်အီၣ်ဘုသးတထၢၣ်ဘိယံၤနၤတဲဝဲ ပှၤတကၠိကၠီမဲန့ၣ် လဲၤလီၤဝဲလၢသဝီပူၤတကၠိဝဲဒၣ်တၢ်န့ၣ်နီၤ, လၢသဝီခၢၣ်သးလီၤတၢ်န့ၣ်လၢာ်ယံၤလၢ်. ဒီဖိပၢ်ခံဂၤန့ၣ် ဟဲက့ၤကၠီဝဲဘုသးတဂၤထၢၣ်နၤဧၢ, သနာ်က့တမ့ၢ်လၢဟုသးဝါဘၣ်နီၤ, နအီၣ်န့ၣ် နကဘၣ်ဆူဒီး နကဘၣ်ဃါအီၤဒံးနၤတဲဝဲ. ဆၢကတီၢ်မ့ၢ်ဒုးဘၣ်ဃးလၢနီၤ, စဲးဂ့ၤဝဲဘုဟု ဘုဘ့ၣ်သ့ၣ်မတၤတအိၣ်ဒံးဘၣ်မ့ၢ်နီၤ, သနာ်က့နအီၣ်ဒုးနကဘၣ်ဆူလီၤယဲန့ၣ်မ့ၢ်နီၤ. ပှၤဒီဖိပၢ်ခံဂၤဒုး န့ၢ်ဝဲဟုသးတဂၤတဘိန့ၣ် ထၢၣ်ဒုးဖးယါနၤ, ပှၤကဲနၤဖိခွါတဲဝဲ, ဝဲဒုးအီၣ်ဘၣ်ဒုးတစူၤဂီၢ်ဒုး ယၢၤနၤအီၤ. ဒီဖိပၢ်ခံဂၤဒုး တဘျီတခီၣ်တမ့ၢ်လၢပအီၣ်မ့ၤဝံၣ်ကိးဘျီဒဲးယံၤဘၣ်နီၤ. ခဲန့ၣ် အဝဲသ့ၣ်န့ၣ် ဟဲက့ၤတုၤလီၤဒုးဆူဝဲဘုနီၤ, ခဲန့ၣ် ဃါဝဲဖီတ့အီၣ်ဒီးထိးမံၤညၣ်န့ၣ်အီၣ်လံနၤ. ပှၤအီၣ်ဒီးအီၣ် အီၣ်ဒီးအီၣ်ဒီးပှၤကးကးနၤ, ဒီဖိပၢ်ခံဂၤန့ၣ်နီၤ စူၣ်လီၤပျိဘျၢတ့ၢ်နၤ. ပှၤတကၠိန့ၣ် တဝီသးပှၢ်န့ၣ် ပၢထီၣ်လံနၤဧၢ. ဝ့ၢ်ဖုဆ့ဖျိ, ဝ့ၢ်ဖုဆ့ဖျိ, ဝ့ၢ်ဖုဆ့ဖျိန့ၣ် ဂဲၤထီၣ်ရီၤနၤဧၢ. ဘၣ်လီၤတဝီသးပှၢ် မုၢ်နၤတၢ်ခံး အူယူၤကီးအူယူၤနၤ. ဝ့ၢ်ဖုဆ့ဖျိမံလံဧါနၤတဲဝဲ, မံဒံးဘၣ်နၤဒိၣ်ဖုဧၢတဲဝဲ. သးကဲထီၣ်လၢနအိၣ်တဘျးပှဲၤတဲဝဲ. ပှၤကဲလီၤမ့ၢ်ဘၣ်တဲလၢဖုန့ၣ်မ့ၢ်နီၤ, ခဲန့ၣ် ဖုဆ့ဖျိန့ၣ်နီၤ, ဖုဆ့ဖျိဝဲလဲၣ် တဝီသးပှၢ်န့ၣ် လဲၤထီၣ်ဆ့ၣ်နီၤဝဲဖဲဖုဆ့ဖျိဟံၣ်န့ၣ်ဃဲနၤ. ကၠီၤမဲန့ၣ်နီၤလီၤသးယံာ်လီၤနၤဧၢ, တၢ်လၢကၠီၤမဲန့ၣ်နၤ. ဝဲခွဲးတံၢ်ဝဲပၢ်နၤဧၢ, ဒီးပၢ်တဲဝဲတဝီသးပှၢ်ဒီး ဟဲအိၣ်သကိးနၤနီတဘျီဒီး တနံၤညါတဝီသးပှၢ်ဟဲလၢမုၢ်နၤတၢ်ခံးဒီး မ့ၢ်မတၤလဲၣ်ဘၣ်ဒီး ဘၣ်နီတမံၤဘၣ်လဲၣ်ဖိခွါတဲဝဲ. ခဲန့ၣ်တဝီသးပှၢ်န့ၣ်ဆ့ၣ်နီၤဃဲနၤ, တဲဝဲပှၤဖုဆ့ဖျိဧၢ, ပတမ့ၢ်ဘၣ်ဖုဆ့ဖျိတဲဝဲ, ဒီးဘၣ်လီၤ. ဝ့ၢ်ဒီးမတၤဒုးသူသူခဲလဲၣ်တဲဝဲ, လၢတဝီကလံၤထံးတပၤန့ၣ်တဲဝဲ, ပှၤထံၣ်ဝဲဟးယူၤဝ့ၤဝီၤလၢပှၤဟံၣ်ခိၣ်န့ၣ် တဲဝဲသူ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 နၤ, ဒ်သိးထိၣ်န့ၣ်တဲဝဲ, ယူၤဝ့ၤယူၤဝီၤနၤဧၢ, ပှၤပျံၤတၢ်ဖုးတၢ်ဂၤမး, ပှၤအိၣ်ဖဲတဝီကတီၢ်ထံးတီၤန့ၣ်တဲဝဲ. ပှၢ်ဖုဆ့ဖျိန့ၣ် ဆိကမိၣ်ဝဲကယီကယီနၤဧၢ, ကွၢ်က့ၤဝဲဖိခွါမဲာ်သၣ်ဘျးနၤ, ဝ့ၢ်တဝီသးပှၢ်ဒၣ်န့ၣ် ပှၤဒူဖိသဝီဖိထံၣ်ကျီရၣ်ဒုးမ့ၢ်ဝဲလဲၣ်. အ့ တမ့ၢ်ဘၣ်ဖုဆ့ဖျိ ပှၤမ့ၢ်ဟဲကိးနၤတဲဝဲ, သနာ်က့ဒီးနလဲၤကွၢ်ကွၢ်တဘျးဖိနၤ. ပှၢ်ခဲနီဖုဆ့ဖျိန့ၣ် သ့ၣ်ညါဝဲလံနီၤ, တၢ်ဝဲအံၤဒုး တမ့ၢ်တၢ်အဂုၤအဂၤဘၣ်နၤဧၢ, ကဘၣ်မ့ၢ်ဖဲကၠီဝါဃးဝံနါတဘ့ၣ်န့ၣ်နီၤ, အစိကမီၤအိၣ်ဝဲလၢကိးပူၤန့ၣ်ဟးထီၣ်နၤဧၢ, တၢ်ဟဲလီၤထိလီၤခိၣ်လိၤဖဲတဝီပူၤဧါသုနၤ, ဆိကမိၣ်ထီၣ်ဝဲယဲန့ၣ်မ့ၢ်နီၤ. ပှၢ်ခဲနီဒုး တၢ်လၢဖုဆ့ဖျိန့ၣ် တဲထီၣ်ဝဲဖိခွါနၤဧၢ, ကဲဖိခွါ တမံၤတမံၤဒီးပိာ်ထီၣ်ပာ်ခံ, ကဲဒိၣ်ဖုတဲဝဲ နလဲၤနဲၣ်ပၠးဒ်နီၤ ဖဲပှၤဒူဖိသဝီဖိထံၣ်ဝဲတၢ်သ့ၣ်တဖၣ်န့ၣ်မ့ၢ်နီၤ. ဖုဆ့ဖျိန့ၣ်ဒီးဖိခွါကၠီၤမဲန့ၣ်နီၤ, ခဲန့ၣ် ဃုလီၤဒီးလဲၤဝဲန့ၣ်လီၤ. ပှၤလဲၤဝဲဘူးဒီးဘူးလီၤလၢသဝီကတီၢ်ထံးန့ၣ်နၤတဲဝဲ, တထံၣ်လၢၤဘၣ်နၤဧၢတဲဝဲ, သနာ်က့န့ၣ် တၢ်တနံၤန့ၣ်ဘၣ်လၢမၤသးလါကပီၤပူၤက့ပူၤခီလီၤ မၤသးနကွၢ်ကၠိတၢ်ဖျါယံၤ, ကဒၢ ကဒၢကဒၢနၤ. ပှၢ်ဖုဆ့ဖျိဒီးဖိခွါခံဂၤန့ၣ် ဟးစၢ်ဝဲကယီကယီကယီတဖျၢၣ်ဖိယံၤနၤ, တကၠိလီၤဟဲက့ၤဝဲလၢပှၤဒူဖိသဝီဖိနီၤ, ဖဲတၢ်သူသူကၠီလီၤဟံၣ်ခိၣ်ဧါန့ၣ်တဲဝဲ, သဝီသးပှၢ်ဒီးပှၤဒူဖိသဝီဖိခံဂၤသၢဂၤအိၣ်ဖှိၣ်ရိဖှိၣ်နီၤ, တဲဝဲဘၣ်ဃးတၢ်သူသူခါန့ၣ်မ့ၢ်နီၤ. ခဲန့ၣ်ဖုဆ့ဖျိဒီးဖိခွါန့ၣ် ဟဲက့ၤဃီၤဝဲဃဲနၤ, တဲဝဲကဲဒိၣ်ဖုဧၢ တဲဝဲ တထံၣ်တၢ်နီတမံၤလဲၣ်နၤတဲဝဲ, ဒီးတဲဘၣ်ဒိၣ်ဖုတဲဝဲ, သးဒိၣ်ဖုဒီးမုၢ်ကီးတဂၤခံဂၤတဲဝဲနၤ လီၤပျံၤရၣ်နၤ မဲာ်သၣ်ချံအိၣ်မးဂီၤအူနၤတဲဝဲ. ပှၢ်တကၠိဖိန့ၣ် တဲဝဲဒၣ်လၢမုၢ်ထီၣ်တပၤန့ၣ်နၤ, ပှၤမုၢ်ဝါဟဲစံၣ်တဂၤဒီးလံနၤဧၢနၤ, ဝ့ၢ်တဝီသးပှၢ်ဧၢ အိၣ်လံအံၤ အိၣ်လံအံၤနၤတဲဝဲ, အ့ တပျံၤတဘ့ၣ်ဘၣ်နၤဧၢ, မ့ၢ်ထိၣ်ဧါတဲဘၣ်ဘၣ်နၤ, မ့ၢ်ထိၣ်နၤတဲဘၣ်ဘၣ်နၤ. ဝ့ၢ်ဖုဆ့ဖျိန့ၣ်ဒီး ဖိခွါန့ၣ် တုၤလၢနၢ်ဟူအီၤလီၤန့ၣ်နၤ, ပှၤတဲဝဲတဝီသးပှၢ်နၤဧၢ, ကဲတဝီသးပှၢ်ဧၢ ကဘၣ်မ့ၢ်လၢန့ၣ်တပၤတဲတဘၣ်ဘၣ်နၤ. ပှၤဖုလီၤလီၤလဲၤလီၤ တဝီသးပှၢ်သ့ၣ်ပိာ်ထီၣ်ဝဲဖုဆ့ဖျိခံန့ၣ်နၤဧၢ, လဲၤဝဲလီၤဒီးပှၤတိၢ်နီၣ်ဒီးတၢ်မုၢ်ပှၢ်န့ၣ်နၤ ဒီးဖျီတဲဝဲ ဖိဒိၣ်မုၣ်နၤ တမ့ၢ်ဘၣ်ဖုဆ့ဖျိ, တဲဝဲဒၣ်ဖဲဟံၣ်သ့ၣ်ဃ့တခိၣ်န့ၣ် တဲဝဲဝၢ်လီၤဖဲတၢ်ပူၤန့ၣ်လီၤတဲဝဲ, မ့ၢ်ဧါ, ပှၤလဲၤလံနၤဧၢတဲဝဲ, လဲၤဝဲကယီကယီနီၤ ကွၢ်ခိၣ်ကွၢ်ဃၢၤနၤဧၢ, ကွၢ်ဒ်ထံၣ်သ့ၣ်ဃ့တခိၣ်နၤ, ကွၢ်ဝဲလၢတၢ်ဖီခိၣ်န့ၣ် တထံၣ်တၢ်နီတမံၤဒီး ပှၤဒီး ကွၢ်လီၤလီၤတူၢ်လီၤဆီယဲထံၣ်တၢ်နီတမံၤဘၣ်နၤတဲဝဲ. ခဲန့ၣ်တဝီသးပှၢ်န့ၣ် တဲထီၣ်ဝဲဒၣ်နၤဧၢ, ပှၤဖုဆ့ဖျိတဲဝဲ တထံၣ်တၢ်နီတမံၤလဲၣ်, သ့ၣ်ဃ့တခိၣ်တၢ်တအိၣ်နီတမံၤဒီး ဒီးတၢ်မုၢ်ပှၢ်ဂၤတဲကြီတၢ်ဒီးလံအသုနၤ, တၢ်အံၤဒုး တၢ်သ့ၣ်တဖၣ်အံၤဒုး ဖုဆ့ဖျိန့ၣ် ဆိကမိၣ်ထီၣ်ဝဲမ့ၢ်နီၤ, နမၤယဲတန့ၢ်ဘၣ်နၤ, တၢ်သ့ၣ်တဖၣ်အံၤန့ၣ် ကဘၣ်မၤလၢတၢ်အူတၢ်ပီအသုနၤ. ပှၤဖုဆ့ဖျိန့ၣ်နီၤ ပှၤမၤတဘၣ်ဘၣ်နၤ, တဲထီၣ်ဝဲဖိခွါနၤဧၢ, ကဲဖိခွါ ဒီးတဝီသးပှၢ်န့ၣ်မ့ၢ်နီၤ သီၣ်တဂ့ၤသဲတဂ့ၤအီၤ, တၢ်သ့ၣ်တဖၣ်အံၤနမၤယဲတန့ၢ်ဘၣ် တဝီသးပှၢ်ဧၢတဲဝဲ, တၢ်သ့ၣ်တဖၣ်အံၤဒုးအိၣ်ဒီးအဆိမ့ၢ်နီၤ, တၢ်လၢကဆီဒူန့ၣ် အကွၢ်အိၣ်လီၤ, သနာ်က့ဒုးကဆီဒူအကွၢ်မ့ၢ်တအိၣ်ဘၣ်ဒုး ကဆီဒူကဂဲၤပျုၢ်လဲၤလိၤလီၤနၤတဲဝဲ. နာ်သက့သ့ၣ်န့ၣ်နီၤ တၢ်လၢတၢ်သ့ၣ်တဖၣ်အံၤအိၣ်ဒီးအဆိနၤ, ခဲန့ၣ်ဖုဆ့ဖျိန့ၣ်နၤဧၢ တဲဝဲ ဒ်န့ၣ်ဝဲသ့ၣ်လၣ်နွံဘ့ၣ်နၤ, ဒ်န့ၣ်ဝဲသ့ၣ်လၣ်နွံဘ့ၣ်လီၤန့ၣ် နဝဲရိးလီၤတၢ်အူတၢ်ပီတဖျၢၣ်ဖိယံၤနၤတဲဝဲ. အဝဲရိးထီၣ်တၢ်အူတၢ်ပီတဖျၢၣ်အူလီၤဒုး အဝဲကျၢၢ်တံၢ်ဃ့ဝဲသ့ၣ်လၣ်နွံဘ့ၣ်န့ၣ်, ကျၢၢ်တံၢ်ဃ့ဝဲသ့ၣ်လၣ်နွံဘ့ၣ်န့ၣ် ပီကျါဒ် ပှၢ်ကၠိလဲၣ်တဲဝဲ ကၠီဝါဃးအိၣ်လၢသ့ၣ်ကိာ်ပူၤန့ၣ် အကလၤနၤဝံနါမးနီၤ. ပှၢ်ကၠိဝဲယိၤထီၣ်ဝဲန့ၣ် တပျုာ်ထီၣ်ဒံးန့ၣ် ကိးပသူဝဲဒ်န့ၣ်န့ၣ် တဲလၢတဂ့ၤတဲဝဲ ပှၢ်ဖုဆ့ပျိၢ်ဒုးစုချ့ဟဲနၤ ပှၢ်လၢယိၤထီၣ်တပျုာ်ထီၣ်ဒံးန့ၣ် ကျိပာ်အိၣ်ထီၣ်ယဲလဲၣ်တဲဝဲ, လၢကျိပာ်အိၣ်ထီၣ်ဝဲဒ်န့ၣ် လီၤတဲာ်ဝဲတီတီဝဲသ့ၣ်ဃ့ဖိန့ၣ် ခီၣ်ထံးန့ၣ် သီၣ်တဆံးဘၣ် ပာ်အိၣ်နၤ ဝ့ၢ်တကၠိဖိန့ၣ်နၤ သဝီသးပှၢ်န့ၣ် ပှၢ်ဖုမၤဆၢဖုနၤ, ဝ့ၢ်ဖုဆ့ပျိၢ် တဲဝဲဘၣ်လံမုၢ်တၢ်အံၤ, ဘၣ်လံနၤဒိၣ်ဖု နလဲၤကွၢ်ကွၢ်တဘျီ လဲၤကွၢ်ဘူၣ်ဘၣ်ဒိၣ်ဖု နတၢ်အံၤလီၤပျံၤရၤမးနၤတဲဝဲ, ပှၢ်ဖိခွါဖိခွါတဲဝဲ ပၢ်ကတံၤလီၤကျိဒ် နလဲၤကွၢ်ကွၢ်တဘျီ, ပှၢ်က့န့ၣ် ကၠီၤမဲန့ၣ်နီၤ တၢ်လၢကီၢ်သးဝးသရၣ်ကၠီၤမဲန့ၣ် ပီထီၣ်ဝဲ ဒ်သိးပၢ်တဲအီၤနီၤ, လဲၤဝဲကယီ ကယီ ကယီနီၤ ဖိသၣ်ဒိၣ်ထီၣ်သီနီၤ အပၢ်မၤလိအီၤဒ်လီၤ ပှၤန့ၣ်နီၤ သနာ်က့န့ၣ်မ့ၢ်လၢမိၤဆိဖးဒိၣ်ဒံးဘၣ် တၢ်လၢကၠီၤမဲန့ၣ်နီၤ ဆၢကတီၢ်ဖဲန့ၣ်မးနီၤ, လဲၤဝဲကယီ ကယီလီၤန့ၣ် ကွၢ်ကိၢ်ကွၢ်ဃၢၤနၤဧၢ ထံၣ်ဝဲလၢတၢ်ကံးညာ်သူသူတက့ၢ်နၤဧၢ တဲဝဲ, သနာ်က့လီၢ်လံၤဖီဃးလၢာ်လံမးနီၤ, တကၠိန့ၣ် ကၠီၤမဲန့ၣ် ကိးပသူထီၣ်ဝဲန့ၣ်နၤ, ပၢ်ဧၢ တဲဝဲ, ဒီးထံၣ်တၢ်နီတမံၤဘၣ်ပၢ်ဒၣ်အံၤ ထံၣ်ဝဲတၢ်ကံးညာ်သူသူဖိတက့ၢ်လီၤပၢ် တဲဝဲ အံၤန့ၣ် ကွၢ်ဒ်လီၢ်လံၤဖီဃးလၢာ်လံ တဲဝဲ, မ့ၢ်ဧါ တၢ်ကံးညာ်တက့ၢ်န့ၣ် ဟဲက့ၤကၠီၤလ့ဖိခွါ တဲဝဲ, ပှၢ်ခဲန့ၣ် ဖုဆ့ပျိၢ်န့ၣ် တံၤလီၤကျိ တံၤလီၤဝၣ်မတၤဝံၤလၢာ်လီၤဒီး ခဲန့ၣ်ဒီး အဖိခွါန့ၣ် ဟဲက့ၤကၠီၤဝဲဒၣ်တၢ်ကံးညာ်တက့ၢ်န့ၣ်ဃဲ, ဖုဆ့ပျိၢ်န့ၣ် ကျီန့ၢ်ဝဲဝၣ်မီတမီတဲဝဲ, ကျီန့ၢ်ဝဲဝၣ်မီတမီမ့ၢ်နီၢ်နီၢ်နီၤ သံးလီၤတၢ်ကံးညာ်ခဲန့ၣ်ဃဲ, ဝဲသံးလီၤတၢ်ကံးညာ်တက့ၢ်လီၤဒီး ဝဲကးဘၢဝဲဝံၤလီၤန့ၣ် ဆိလီၤက့ၤဝဲလၢထၢၣ်ကညီလၢန့ၣ်အပူၤန့ၣ်, ဟးဝံဒီးထၢၣ်ကညီလီၢ်လံၤဘျၢၣ်, တဘျုးထၢၣ်သဲးသၣ်ထၢၣ်ညါသိးထၢၣ်မးနီၤ မ့ၢ်တဲန့ၣ်, ခဲန့ၣ်ဘျီဒီး သဝီသးပှၢ်န့ၣ် တၢ်လီၤကမၢကမၣ်ဘၣ်ယဲနီၤ, ကးထီၣ်က့ၤဝဲဖုဆ့ပျိၢ်န့ၣ်, ကဲဖုဆ့ပျိၢ်တဲဝဲ မ့ၢ်ကီးဒီးနဖိခွါကၠီၤမဲလဲၤထၢဝဲတၢ်ကံးညာ်သူသူတဘ့ၣ်န့ၣ် ဒိၣ်ဖုဧၢတဲဝဲ, ဒီးဆိကမိၣ်သးမ့ၢ်ကီးလီၤပျံၤရၣ်ဒီး နတၢ်ကဲနီၣ်က့ၤလၢတၢ်ကံးညာ်ခဲအံၤ, မ့ၢ်နသ့ၣ်ညါဒ်လဲၣ်နၤ ပှၤဒီးတဲပၠးတစဲးဝဲ တဲပၠးနၤသ့ဘၣ် သဝီသးပှၢ် တၢ်သ့ၣ်တဖၣ်အံၤနီၤ မ့ၢ်ဝဲဒၣ်တၢ်လၢတဂ့ၤတဝါဘၣ်စိကမီၤလီၤ. သနာ်က့န့ၣ်နီၤ သးဟံးန့ၣ် တမ့ၢ်လၢတၢ်ဂ့ၢ်နီတမံၤဘၣ်, သးက့ၤမၤဟးဂီၤက့ၤနီၤ တၢ်သ့ၣ်တဖၣ်န့ၣ် ကဘၣ်မၤဟးဂီၤက့ၤ နကဘၣ်ဒွဲၣ်န့ၣ် မ့ၣ်အူမူးမူးနီၢ်နီၢ်လီၤ. နမ့ၢ်တမၤကဲဘၣ်န့ၣ်နီၤ ခါဆူညါန့ၣ်နီၤ အဝဲကဟးနုာ်လီၤဘၣ်လၢပှၤပူၤမးနီၤ. သနာ်က့ဟဲနုာ်တၢ်အံၤလၢသဝီကတီၢ်ထံးလံ ဟးဃုကွၢ်က့ၤပှၤကညီလၢအကၠိကၢ်ကၢ်လီၤတဲဝဲ, ပှၤကညီလၢအကလၤကၢ် ကၠိကၢ် သွံၣ်ကၢ် ထံကၢ်သ့ၣ်တဖၣ်န့ၣ် နုာ်လီၤဝဲညီကက့ၤနီၤ သဝီသးပှၢ်. သနာ်က့န့ၣ် ဘၣ်ကိၢ်ဘၣ်ဂီၤတက့ၢ် အတဘၣ်နီတမံၤဘၣ်, သးက့ၤမၤဟးဂီၤက့ၤသ့လီၤ. ဖုဆ့ပျိၢ်န့ၣ်နီၤ တုၤလၢတဲထီၣ်ယဲလီၤပှၤ သဝီသးပှၢ်န့ၣ်မၤတဘၣ်အံၤနၤ, တၢ်အိၣ်ဖဲသဝီဖျၢၣ်န့ၣ်ပူၤဒုး ဖုဆ့ပျိၢ်, ဖုဆ့ပျိၢ်ဒုးတၢ်နၢ်ဘၣ်ဝါဒီး ကွၢ်က့ၤလီၤဖုဆ့ပျိၢ်န့ၣ် ကိးထီၣ်သးဒီးဖိခွါန့ၣ်နၤဧၢ, က့ၤဝဲကယီ ကယီကယီကဒၢကဒၢလီၤမးနၤ. ခဲန့ၣ်သဝီသးပှၢ်ဒီးပှၤဒူဖိသဝီသ့ၣ်တဖၣ်န့ၣ်နီၤဒီး တၢ်မုၣ်ပှၢ်တဂၤန့ၣ် ကွၢ်တဲထီၣ်က့ၤဝဲနၤဧၢ, ဝ့ၢ်ဒီးတၢ်ခါအံၤဒုးသဝီသးပှၢ်ဧၢ, ပအိၣ်လၢပဒူပသဝီအံၤဒုးအနံၣ်အလါပှဲၤအံၤနၤ, တၢ်လီၤတူၢ်လီၤဆီ တၢ်လီၤလိၢ်လီၤလးယါယထံၣ်ဘၣ်နီတဘျီဘၣ်နၤတၢ်ခါအံၤ, ကွၢ်ဒ်သိးဖုဆ့ပျိၢ်တဲဒုးမ့ၢ်လီၤနီၤ, ကဘၣ်မ့ၢ်တၢ်လၢတဂ့ၤတဝါဒုးအစိကမီၤတခါခါမးနီၤ. သနာ်က့ဒီးဖုဆ့ပျိၢ်ဒုးပနာ်အီၤဘူးလီၤမးနီၤ, သနာ်က့ဒီးကစၢ်ဒီးအိၣ်ဝဲသဝီဒုးဖးယံာ်လံ, နာ်သက့ဒီးအိၣ်တက့ၢ် မၤအၢမၤသီတၢ်ဒုးထံၣ်နီတဘျီယဲၢ်ဘၣ်မးနီၤ. ခဲန့ၣ်ဒီးပှၤဒူဖိသဝီအိၣ်ဒီးသဝီသးပှၢ်န့ၣ်နီၤ တပီၢ်တပီၢ်ခဲန့ၣ် ဖျဲးလီၤတီၢ်ပြါသး တဂၤလၢကစၢ်ဟံၣ်ကစၢ်ဃီန့ၣ်က့ၤဝဲန့ၣ်လီၤ. ပှၤတုၤလၢမုၢ်ဝါလီၤန့ၣ်နီၤ ဖုဆ့ပျိၢ်န့ၣ် တဲထီၣ်ဝဲဖိခွါနၤဧၢ, ကဲဖိခွါဧၢ, တၢ်လၢတၢ်ကံးညာ်တက့ၢ်အံၤန့ၣ် နသ့ၣ်ညါနၤ, ပှၤဖိခွါ ဖုဆ့ပျိၢ်န့ၣ် နံၤထီၣ်ဝဲကမူၣ်ကမူၣ်ကမူၣ်နၤ, ဝ့ၢ်သ့ၣ်ညါဝဲလဲၣ်ပၢ်တဲဝဲ တၢ်လၢတၢ်ကံးညာ်တက့ၢ်အံၤ တၢ်သ့ၣ်တဖၣ်အံၤနီၤ ပကမၤဂ့ၤမၤဂ့ၤ ဒ်သိးမၤဂ့ၤမၤဝါထီၣ်က့ၤယဲန့ၣ်မးနီၤ, ဘျီန့ၣ် ပကဃိထီၣ်န့ၣ် ပကပာ်ဝဲဒၣ်လၢဘျါအ့ၣ်ကျါနၤတဲဝဲ, သနာ်က့တၢ်သ့ၣ်တဖၣ်အံၤ ပှၤတုၤလၢနမ့ၢ်ပာ်လၢဘျါအ့ၣ်ကျါန့ၣ် ပှၤတၢ်တဂ့ၤတဝါဒုးနခွဲးထီၣ်ဒုး ပအိၣ်ထီၣ်ကီးထံနၤဖိခွါတဲဝဲ, ဝ့ၢ်ခးဘူးဧါပၢ်တဲဝဲ, ဘူးလီၤ တၢ်သ့ၣ်တဖၣ်အံၤပၢ်ကမၤလိနၤနီၤ, ခဲအံၤနဒိၣ်ထီၣ်သီ နီၤ သနာ်က့န့ၣ် နတၢ်လဲၤခီဖျိတအိၣ်ဒံးဘၣ် ပၢ်ဒုးကဘၣ်မၤလိနၤ တၢ်လဲၤခီဖျိဒီဒူၣ်ဒံး ဖိခွါဧၢနီၤ, သနာ်က့ပၢ်တၢ်သ့တၢ်ဘၣ်လၢအအိၣ်ဒီးပၢ်အံၤ ပၢ်ကဟ့ၣ်နၤခဲလၢာ်လီၤ တချုးပၢ်မဲာ်ဘံၣ်ခီၣ်ညိၣ် ပၢ်သံသဒၣ်န့ၣ်နၤဒံးဘၣ်န့ၣ်မး ပၢ်ကဟ့ၣ်နၤခဲလၢာ်လီၤ, သနာ်က့တိၢ်န့ၢ်ဖံးဃာ်မၤ ပကတဲမးနီၤ တဆီဘၣ်တဆီ တဆီဘၣ်တဆီန့ၣ် ပၢ်မ့ၢ်သိၣ်လိနၤန့ၣ် နမၤလၢတၢ်သူၣ်အိၣ်သးအိၣ်နၤဖိခွါ, ပှၤဖုဆ့ပျိၢ်န့ၣ်နီၤ စံးပၠးဝဲဒၣ်ကၠီၤမဲယါန့ၣ်ဝံၤလီၤန့ၣ် တၢ်လၢမိၤဆိကၠီၤမဲန့ၣ်နၤ, ခဲန့ၣ်ဖီမ့ၤဖီထံနၤဧၢ ဖဲသနၢၣ်ဒၣ်ဝဲန့ၣ်နၤဧၢ အပၢ်တဂၤန့ၣ် တဲဝဲဒၣ် အဝဲ မၤမိၢ်လိၣ်ထီၣ်ဝဲတၢ်ကံးညာသူသူတဘ့ၣ်န့ၣ်တဲဝဲ မၤမိၢ်လိၣ်ထီၣ်ဝဲလီၤန့ၣ် အဝဲမၤဒ်မတၤလဲၣ်တဲတဘၣ်ဘၣ်နၤဧၢနီၤ ဘံတံၢ်ဃာ်ဝဲဒီးလုၢ်မတၤမူမနီၤတဲဝဲ တကၠိဖိန့ၣ်နီၤ အဝဲက့ၤဝဲလီၤလၢဒၢးပူၤန့ၣ်တဲဝဲ က့ၤဝဲလီၤဒၢးပူၤလီၤန့ၣ် အဝဲထုကဖၣ်သၣ်ကမဲာ်ထီၣ်တၢ်တဖျၢၣ်ဝဲယံၤတဲဝဲ တမီၢ်ဘၣ်တဲဝဲ ခဲန့ၣ်လီၤန့ၣ် အဝဲဒွဲၣ်ထီၣ်ဝဲတၢ်ကံးညာတဘ့ၣ်န့ၣ်တဲဝဲ အဝဲဒွဲၣ်ထီၣ်ဝဲတၢ်ကံးညာသူသူဘ့ၣ်န့ၣ် ဒွဲၣ်တဒွဲၣ် ဒွဲၣ်တဒွဲၣ်နၤဧၢ ဒွဲၣ်လီၤကမိၢ်နီၤ လီၤကဖ့သ့ၣ်တဖၣ်န့ၣ်မ့ၢ်နီၤ ခဲန့ၣ်ဝဲဝၤဖှိၣ်ဝဲမူမူနီၢ်နီၢ်လီၤန့ၣ် ပှၤခဲန့ၣ်ဝဲတဲထီၣ်ဝဲဖိခွါနၤဧၢ ကဲဖိခွါဧၢတဲဝဲ နဖီမ့ၤဖီထံမံၤလံဧါ ဖီမံၤလံနၤပၢ်တဲဝဲ ဖီမ့ၤဖီထံမ့ၢ်ဝံၤန့ၣ်နီၤ ပအီၣ်မ့ၤအီထံမ့ၢ်ဝံၤဒုး ပကထိလီၤခိၣ်လၢသဝီကရီၣ်ထံးပှၢ်ပူၤတစဲးဖိ ပကလဲၤဃုဝဲ ပကတဲမးဖှ့မ့ၢ်နီၤ ဖှ့ဒ်သိး ပကတဲမးတၢ်လၢပှၤမၤဘျါအ့ၣ်န့ၣ်မ့ၢ်နီၤ ပှၤမၤဝဲဖှ့ဘီၣ်သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်န့ၣ် အီၣ်မ့ၤအီထံဝံၤလီၤန့ၣ်ဒီး အဝဲသ့ၣ်ထိလီၤခိၣ်ဝဲပှၢ်ပူၤန့ၣ် လူၤကျီဝဲဖှ့ဘီၣ်တဲဝဲဒၣ် ဖှ့ဘီၣ်ထဲစုဒုၣ်တီၤလိၤ ဆံးန့ၢ်စုဒုၣ်သ့ၣ်တဖၣ်န့ၣ်မ့ၢ်နီၤ သနာ်က့တၢ်သ့ၣ်တဖၣ်န့ၣ် နကဘၣ်ကုၢ်မံသွ့ ဘျီန့ၣ် နတိၢ်ဘျါအ့ၣ်နၤ နခးပှၢ်ပျၢ်လၢ်လီၤနီၤ တၢ်သ့ၣ်တဖၣ်န့ၣ် လဲၤကျီန့ၢ်ဝဲဒုး န့ၣ် ယဲၢ်တဂၤခံဘိသၢဘိနီၤ ဒီးဖိပၢ်ခံဂၤန့ၣ် ဟဲက့ၤလီၤန့ၣ် ကုၢ်ဝဲဒ်သိးမံသွ့န့ၣ်တဲဝဲ ဒီးလီၤဝဲတကုာ် တကုာ်တကုာ်နီၤ ကုၢ်ဝဲမူမူနီၢ်နီၢ်လီၤ ကဲထီၣ်က့ၤဝဲမံသွ့သွဲၣ်လးန့ၣ် တလိၣ်တလိၣ်တလိၣ်နၤ ခဲန့ၣ်ဘျီန့ၣ် ပှၤဆူကမူၣ်ဝဲလံနၤဧၢတဲဝဲ ဆူကမူၣ်လီၤဖၢလီၤဝဲမူမူနီၢ်နီၢ်နီၤ ဖၢလီၤဝဲဒီးပကတဲမးနီၤ လၢၢ်ဝါအိၣ်တခါန့ၣ်နီၤ မၤသးဒ်သိးပှၤတ့ဘျါအ့ၣ်ခါန့ၣ်မ့ၢ်နီၤ ဖၢလီၤဝဲမူမူနီၢ်နီၢ်လီၤနၤ ဖၢလီၤဝဲလီၤ ဆူဝဲတၢ်ကဲထီၣ်ဘျါအ့ၣ်မတၤဝံၤလၢာ်လီၤန့ၣ်နၤ တဲဝဲဖၢလီၤက့ၤဝဲလၢ အဝဲဒၣ်ဒီး အဝဲကၠီဝၣ်ဃးကဲထီၣ်က့ၤတၢ်ကံးညာသူသူတဘ့ၣ်န့ၣ်မ့ၢ်နီၤ ဖၢလီၤဝဲခဲန့ၣ် ဆူဝဲလီၤတဲဝဲ ဆူဝဲ ဆူတဆူ ဆူတဆူနၤဧၢ ပှၤတမီၢ်ဝဲနၤဆူဝဲတဲဝဲ ခဲန့ၣ်လီၤဒီးဖိခွါန့ၣ် တဲလီၤယံၤနၤဧၢ ဒီးပၢ်တဲဝဲ အပူၤကွံာ်လၢညါဒီးပဆူဘျါအ့ၣ်ဒီးတဲဝဲ ဆူဒီးဝံၤဒီးဝံၤဒီးလူဃ့ဒီးဒွဲၣ်ကွၢ်ဒီး ပျၢ်တပျၢ်ဝံၤဒီးတဲဝဲ နတၢ်တခါအံၤဒီးဆူလဲၤလိၤနၤ စုဘိးအံၣ်ညီက့ၤနၤပၢ်တဲဝဲ ဆူန့ၣ်ဆူ တဲအါတၢ်တဂ့ၤတဲဝဲ ပှၤဝဲဆူဒီးဆူ ဆူဒီးဆူနၤဧၢ ပှၤဆူဝံၤလီၤဒီး အပၢ်န့ၣ်နီၤ ဝၢ်လီၤဝဲဒၣ်ဖဲအသူၣ်ဝဲဟံၣ်ခီၣ်ထံးန့ၣ်တဲဝဲ သူၣ်ဝဲပီၤဒုတဘျုးညိယၤနၤဧၢ တၢ်လၢဖုဆ့ပျိၢ်န့ၣ်တဲဝဲ သူၣ်ဝဲဒီးပီၤန့ၣ် ဝဲလဲၤဟံးန့ၢ်ဝဲပီၤန့ၣ်တဲဝဲ ပီၤဒုမ့ၢ်ပီၤမတၤလဲၣ်တဲတဘၣ်ဘၣ်နၤတဲဝဲ တအ့ယံာ်ပီၤယံာ်ပာ်အံၤနီၤ သနာ်က့ကဘၣ်မ့ၢ်လၢ မ့မ့ၢ်ပီၤမ့ၢ်ဂ့ၤ မ့မ့ၢ်တအ့မ့ၢ်ဂ့ၤဒု ကဘၣ်မ့ၢ်လၢတၢ်တဂ့ၤတဝါဝဲပျံၤဝဲသ့ၣ်တဖၣ်န့ၣ်မ့ၢ်နီၤ ခဲန့ၣ်ဝဲဝ့ၤပကံးဒီးဝဲအထံနၤဧၢ တၢ်လၢပီၤဒီးတအ့သ့ၣ်တဖၣ်န့ၣ်တဲဝဲ လဲၤဒ့န့ၢ်ဝဲန့ၣ်နီၤ မ့ၢ်ပီၤဒ်လဲၣ်တကလုာ်လဲၣ်နီၤ မ့ၢ်တအ့ဒ်လဲၣ်တကလုာ်လဲၣ်ဒုတဲတဘၣ်ဘၣ်တဲဝဲ ဒ်သိး တၢ်ဆၢထီၣ်န့ၣ်ယၤဒုတဲဝဲ ဝ့ၤလီၤဝဲအထံဖဲဘျါအ့ၣ်ကျါန့ၣ် ဆူဝဲတဲဝဲ ဆူတဆူ ဆူတဆူနၤဧၢ ပှၤဆူဝဲဒီး ဒီဒီနံၤနၤ တုၤလၢမုၢ်ဃ့လီၤနၤဧၢ တၢ်ဝံၤနၤ ဝံၤလံပၢ်ဧၢ နၤတဲဝဲ ဖိခွါ မ့ၢ်ဝံၤဒီးဝံၤဘၣ်တဲ ခဲန့ၣ်ဝဲသ့ၣ်န့ၣ် လိဃ့က့ၤဝဲနၤဧၢ တဲဝဲသနာ်က့ဒု မုၢ်တၢ်ကိၢ်ဒုနီၤ အလွဲၢ်ဒုတအိၣ်လၢၤဘၣ်ဒု နလိလီၤတၢ်နာ်က့ဃ့တန့ၢ်လၢၤဘၣ်ယဲန့ၣ်မ့ၢ်နီၤ ခဲန့ၣ်ဝဲသ့ၣ်န့ၣ် မၤလိလီၤဝဲလီၤက့ၤနီၣ်ကလိက့ၤဝဲလၢဟံၣ်ပူၤန့ၣ်ဃဲနၤ ပှၤလိလီၤအိၣ်တကၠိၢ်ဖိယဲနၤတဲဝဲ တကၠိၢ်န့ၣ် တဝီသးပှၢ်န့ၣ် ပၢၢ်ထီၣ်လီၤလံနၤဧၢ ဝ့ၢ်ဒိၣ်ဖု မၤယဲလဲၣ်အီၣ်ဝံၤလံနၤတဲဝဲ ပှၤအီၣ်ဝံၤတဘၣ်နၤဒိၣ်ဖု တဲဝဲ ဆူဘျါအ့ၣ်တိၢ်လီၤဘျါအ့ၣ်ဒီးဝံၤခဲအံၤလီၤနၤ အတမ့ၢ်ဘၣ်ဟဲနၤ ဖုဆ့ပျိၢ် တဲဝဲဒၣ်ပှၤသးအဲၣ်ဒိးသ့ၣ်ညါနၤတဲဝဲ နဟဲက့ၤကၠီၤတၢ်မဟါကခါန့ၣ် နတဲပျးဝဲတစဲးဖိနၤတဲဝဲ အလၤနၤတဝီသးပှၢ်တဲဝဲ သးဒွဲၣ်ကူက့ၤဒီးသးခူၣ်လီၤမတၤဝံၤလၢာ်လံ တၢ်တဂ့ၤတဝါဘၣ် တဝီသးပှၢ်ဧၢ နတဂၤတဘၣ်တဲနၤဒ်သိးဖိသၣ်ဒ်မ့ၢ်ဝဲလဲၣ်နၤ အီ ကန့ၣ်ဝဲ နပှၤဖုဆ့ပျိၢ်န့ၣ် မၤသးတဲဒၣ်ဟဲလံထီၣ်မဲာ်သၣ်ကယီကယီနၤ တဝီသးပှၢ်ဒုးမၤသးစုကၠီၣ်စုကၠီၣ်ကယီကယီယဲ ပှၤက့ၤလီၤဒုး ဆ့ၣ်နီၤတဲတကိးတဝီသးပှၢ်န့ၣ် နပှၤခဲန့ၣ်လီၤန့ၣ် အဝဲ ဖုဆ့ပျိၢ်န့ၣ် တဲထီၣ်က့ၤဝဲနၤဧၢ ကဲတဝီသးပှၢ်ဧၢ သနာ်က့န့ၣ် ခဲမုၢ်ဆ့ၣ်ဒုး အံးထွဲကွၢ်ထွဲန့ၢ်ယၤထိၣ်ဘိဆီဘိယီၤ ယတၢ်လီၢ်တၢ်ကျဲခဲအံၤနီၤ သနာ်က့န့ၣ် ခဲမုၢ်ဆ့ၣ်ဒုးသးကထိးထီၣ်လိၤလိၤဖဲ မုၢ်နုာ်တပၤန့ၣ်နီၤ သးကလဲၤခိးဝဲဒၣ်မီတမီမး သးကလဲၤခိးဂုာ်သးဖိခွါဒ်တဲဝဲ တၢ်လၢမီတမီန့ၣ် နအပူၤကွံာ်ဒုး ပှၤလဲၤလၢညါန့ၣ်နီၤ ပှၤနၢ်ဟူကီၢ်ကးဝဲတၢ်လီၢ်ဆူၣ်မး နာ်သက့သ့ၣ်န့ၣ်နီၤ သးကလဲၤဂုာ်ကွၢ်သးဖိခွါဒ်နီၤ သးကမၤဒူမၤဟ့နီၣ်စဲးဖိဝဲတဲဝဲ ပှၤက့ၤန့ၣ် တဝီသးပှၢ်န့ၣ် ကနၣ်တၢ်ယၢ်ခီ ယၢ်ခီနၤ ပှၤတဲထီၣ်ဝဲဖုဆ့ပျိၢ်နၤဧၢ ပှ့ၢ်တမ့ၢ်ဘၣ် ဒိၣ်ဖု တဲဝဲဒၣ် နလဲၤဒီးနသကိးလၢညါတဂၤခံဂၤနီၤ သနာ်က့ဒုးနၤဒုးနဟးက့ၤဘၣ်နၤဧၢတဲဝဲ သနာ်က့နသကိးသ့ၣ်တဖၣ်တဟးက့ၤဘၣ်ဘၣ်နီၤ သနာ်က့ဒုးနမ့ၢ်လဲၤနဖိခွါဒုး တၢ်အံၤဒုးနဖိခွါလီၤမၢ်ညီသုတဲဝဲ တလီၤမၢ်ဘၣ် တလီၤမၢ်ဘၣ် တဝီသးပှၢ်တဲဝဲ ဘၣ်ကိၢ်ဘၣ်ဂီၤတၢ်တဂ့ၤ ခဲန့ၣ်ဖုဆ့ပျိၢ်န့ၣ်နၤဧၢ ပှၤမဲာ်တမုာ်နါတမုာ်ဘၣ်နီၤ မ့ၢ်တမုာ်ဘၣ်နါတမုာ်ဘၣ်လၢမုာ်ဒုးဃိလဲၣ်န့ၣ် အဝဲနီၣ်ဘၣ်ဝဲအသကိးလၢမုာ်ဒီး ဟးဃုခးအီၣ်တၢ်လၢညါသ့ၣ်တဖၣ်န့ၣ်မ့ၢ်နီၤ. လဲၤသံတ့ၢ်ဝဲမီတမီန့ၣ်ခံဂၤလၢာ်လီၤ. သနာ်က့န့ၣ် ပုၢ်ဆ့ပျိၢ်န့ၣ် ဆၢကတီၢ်ဖဲန့ၣ်နီၤ အညၣ်ဘီၣ်န့ၣ်မ့ၢ်နီၤ. သနာ်က့လီၤဝဲဒၣ်လၢအဖိခွါစိၤနီၤ. သနာ်က့န့ၣ် ကမၤဒူမၤဟ့ထီၣ်ဝဲအဖိခွါ, အဖိခွါတၢ်လၢကၠီၣ်မဲတဂၤန့ၣ်နီၤ ဒိၣ်ထီၣ်သီလီၤ. ဖိသၣ်တၢ်လဲၤခီဖျိတအိၣ်ဒံးဘၣ်မ့ၢ်နီၤ. သနာ်က့တဝီသးပှၢ်န့ၣ်နၤ တြီၢ်တဘူးအံၤဘၣ်နၤဧၢ, တဝီသးပှၢ်ပျံၤဘၣ်ကယီယီယံၤမ့ၢ်နီၤ. က့န့ၣ် တဝီသးပှၢ်န့ၣ် တဲထီၣ်က့ၤဝဲ အၢ ဒိၣ်ဖု ကွၢ်လၢနၤန့ၣ် သနာ်က့ဒီးမၤလၢအဂ့ၤကတၢၢ်ယါဒိၣ်ဖုနီၤ. သနာ်က့နဖိခွါဒုးဒိၣ်ထီၣ်သီသီလီၤနၤ. သနာ်က့ဒီးသးကွၢ်ဒီးသးသူၣ်ကညီၤသးကညီၤဘၣ်အီၤယံၤတဲဝဲ. အၢ တဘၣ်နီတမံၤဘၣ် တဝီသးပှၢ်ဧၢတဲဝဲ. ခဲန့ၣ်တဲကျၢက့ၤဝဲယၢ်ခီ ယၢ်ခီနီၤ. ခဲန့ၣ် တဝီသးပှၢ်ဒီးထိလီၤခိၣ်က့ၤလၢကစၢ်ဟံၣ်န့ၣ် နပှၤတုၤလၢမုၢ်ဘၣ်လီၤလီၤန့ၣ် ဘၣ်တနံၤယနၤတဲဝဲပိၢ်န့ၣ်မ့ၢ်နီၤ. ခဲန့ၣ်ဒီဖိပၢ်သ့ၣ်တဖၣ်န့ၣ်မ့ၢ်နီၤ ခဲန့ၣ်မံနၤတုၤလၢမုၢ်ဝါထီၣ်ဘျီန့ၣ် နပှၤဝံၤဒီးထၢၣ်ဖိမီၤဖိဒီးလံနၤဧၢ, တၢ်လၢဖုဆ့ပျိၢ်ဒီးအဝဲ ကၠီၣ်မဲန့ၣ်မ့ၢ်နီၤ ဖိခွါကၠီၣ်မဲန့ၣ်တဲဝဲ ထိလီၤခိၣ်ဝဲမုၢ်နုာ်န့ၣ်လဲၤလံနၤ လဲၤတလဲၤ လဲၤတလဲၤနၤဧၢနၤ. ပှၤတဖးဃီဒီး မီၤဆိကၠီၣ်မဲ မီၤဆိကၠီၣ်မဲပၢ်ဖုဆ့ပျိၢ်သ့ၣ်တဖၣ်န့ၣ်နၤဧၢ, ဝ့ၢ်အိၣ်လၢဟံၣ်ပူၤန့ၣ် ကကၠီၤထီၣ်ခိၣ်တဂၤ တဂၤတဂၤနၤ. ဝ့ၢ်ဒိၣ်ဖုတဲဝဲ လဲၤဘျီ ဒီးကမၤလၢမီဝံနါတဘ့ၣ်ဒ် အ့ၣ် ဒိၣ်ဖုဧၢ ခွံတလါ မီဝံနါလဲၤတဂ့ၤနၤ. လဲၤတဂ့ၤလဲၤတဂၤတဲတဘၣ်ဘၣ်နၤဧၢ, တဲဝဲကထိလီၤခိၣ်ဖဲမီဝံနါအံၤနၤတဲဝဲ. ဝ့ၢ်ဒီးပှၤတဖးဃီဒီးဖုဆ့ပျိၢ်သ့ၣ်တဖၣ်န့ၣ်နၤဧၢ, တုၤလၢနၢ်ဟူထီၣ်မီဝံနါန့ၣ်နၤ ပှၤ မဲာ်သၣ်ချံကျိၣ်န့ၢ်နၤဧၢတဲဝဲ. သနာ်က့ တၢ်လၢဖုဆ့ပျိၢ်န့ၣ် တခဲဝဲလၢၤဘၣ်, ဘၣ်မနုၤဃိလဲၣ်, တၢ်လၢအဝဲအဘျါအ့ၣ်န့ၣ်နီၤ အဲၣ်ဒိးစးပၠးဝဲနီၤ ဘၣ်ဝဲတၢ်တဂ့ၤတဝါဘၣ် ဘၣ်လၢတၢ်ယိာ်တၢ်ပျဲၤမ့ၢ်ဂ့ၤ, တၢ်အၢတၢ်သီမ့ၢ်ဂ့ၤနီၤ ပှၤကစူၤပှၤကစၢ်လၢအၢသီအဒူအကိာ်မ့ၢ်ဂ့ၤန့ၣ် မ့ၢ်သးဘျါအ့ၣ်ဖဲသးဆူဒီးအဖိခွါခဲမ့ၢ်နီၤ, မ့ၢ်ပမ့ၢ်တဲအဟီၣ်ကဆူၣ်ထဲလဲၣ်နီၤ အဲၣ်ဒိးသ့ၣ်ညါဝဲမ့ၢ်နီၤ. ခဲန့ၣ်လဲၤလီၤဝဲတလၢထီၣ်တဝီလီၤန့ၣ်နၤ ပှၤဒူဖိသဝီဒုးပၢလၢပၢလၢ် ပၢလၢပၢလၢ်နၤဧၢ, အ့ၣ် တၢ်လၢဒိၣ်ဖုကၠီၤ ဒိၣ်ဖုအဝဲဖုဆ့ပျိၢ်တဂၤအံၤဒုးအသးတလၢဒီးမီဝံနါတဘ့ၣ်ဒံးဘၣ်. တၢ်အံၤဒုးသးကွၢ်ဒီးသးသူၣ်ကညီၤသးကညီၤဘၣ်က့ၤလၢဖိခွါလဲၣ်နၤ, ဖိသၣ်ဒိၣ်ထီၣ်သီဒီး ထံၣ်ပတၢ်တဂ့ၤတဝါဒုးပျံၤတၢ်ဝဲသုနီၤ. ဘၣ်နီၤနီၤဒုးဘၣ်ကိၢ်ဘၣ်ဂီၤတၢ်လၢကၠီၤမဲအဂီၢ်မ့ၢ်နီၤ, သနာ်က့န့ၣ် ကၠီၤမဲန့ၣ် ပိာ်ပၢ်ခံန့ၣ်တပျံၤတၢ်ဘၣ်နီၤ, မၤလိအါထီၣ်တၢ်သ့တၢ်ဘၣ်မ့ၢ်နီၤ. ဒီဖိပၢ်ခံဂၤန့ၣ် ထိလီၤခိၣ်န့ၣ် ပှၤတလၢထီၣ်က့ၤဝဲတဝီလီၤန့ၣ် နကွၢ်ကၠိဃီၤလၢမဲာ်ညါဒီးပှၢ်လဲၤလဲၤနၤဧၢ, ကွၢ်လီၤက့ၤလၢလီၢ်ခံဒုးနီၤ အိၣ်ကနဲနၤ, သ့ၣ်ဒိၣ်ကျိၤသွါ ကွၢ်ကၠိက့ၤတဝီဒုးဖျါကဒၢ ကဒၢကဒၢကဒၢနၤဧၢ, တဲဝဲ ထီၣ်ဝဲကစၢၢ်ဖးဒိၣ်တလူၢ်န့ၣ်လီၤ, ထီၣ်တထီၣ် ထီၣ်တထီၣ်နၤဧၢ, မုၢ်ထူၣ်တၢ်ကိၢ်လီၤပှံၤလံကံဒီးတုၤဝဲဒၣ်ဖဲနၤ ကစၢၢ်ဖးဒိၣ်ဒီခိၣ်လီၤန့ၣ်နီၤ. ခဲန့ၣ်ဒုး ဆ့ၣ်နီၤအိၣ်ဘှံးအိၣ်သါဝဲဃဲနၤ, ပှၤတဲထီၣ်က့ၤအဖိခွါနၤဧၢ ကဲဖိခွါဧၢ, နကွၢ်ကၠိပၢ်စုနၢခိၣ်ထီးလိၤလိၤန့ၣ်ဒံးဧါန့ၣ်, ဃီသူဃီဂီၤအိၣ်ခဲန့ၣ်နၤ ဖဲန့ၣ်တကျိးတဲဝဲသနာ်က့န့ၣ် အမဲာ်ညါန့ၣ်နီၤ အိၣ်ဒၣ်ဒီးမီဝံနါခဲန့ၣ်တဘ့ၣ်ဖိခွါဧၢတဲဝဲ, သနာ်က့န့ၣ်နၤ တဘၣ်နီတမံၤဘၣ်ဘၣ်တဲ. ခဲန့ၣ်အိၣ်ဘှံးအိၣ်သါတဖျါလီၤန့ၣ်နၤဧၢ, လဲၤလီၤက့ၤဝဲကယၢၢ်န့ၣ်တဲဝဲ, လီၤဝဲကစၢၢ်န့ၣ်နၤဧၢ, လီၤတလီၤ လီၤတလီၤနၤ, လီၤဝဲကစၢၢ်တုၤဝဲကစၢၢ်ခီၣ်ထံးလီၤနၤ ပှၤခဲန့ၣ် တၢ်လၢဖုဆ့ပျိၢ်န့ၣ် တဲထီၣ်က့ၤအဖိခွါနၤဧၢ, ကဲဖိခွါဧၢ, ဒိထီၣ်ဆိမံၤ ဒိထီၣ်ဆိထံအီၤဘၣ်တဲ သနာ်က့န့ၣ် ပၢ်ဃုခးအီၣ်တၢ်စဲးဖိနၤတဲဝဲ. ခဲန့ၣ်ဝဲတံၤလီၤဝဲကျိမုၢ်မုၢ်နီၢ်နီၢ်နီၤ, ဖုဆ့ပျိၢ်န့ၣ် ဝံထီၣ်ဝဲကျိလီၤလူၤခးအီၣ်တၢ်စီးတၢ်နီၤ. ပှၤတကၠိန့ၣ်နၤ ကျိပာ်အူထီၣ်လံနၤဧၢ, ပှၤတကၠိတကၠိကျိပာ်အူထီၣ်လံနၤ, ပှ့ၤပၢ်န့ၣ် အပၢ်ဝဲလဲၣ် ကၠီၣ်မဲန့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီနၤ, ပှ့ၤယပၢ်တဂၤဒုးဘၣ်ဒီး ကခးတၢ်ဒုးဘၣ်ဒီး ကထံၣ်တၢ်ဖိတၢ်လံၤဖးအါနၤဧၢ ပှၢ်တဘ့ၣ်အံၤနၤ. ပှၢ်ပၢ်န့ၣ် ကျိပိၢ်ထီၣ်လီၤမၢ်တစ့ၢ်ကီးနၤတဲဝဲ. အဝဲကွၢ်ကၠိဃီၤက့ၤဝဲဒၣ်လၢ အဝဲဒၣ်ဟဲကျဲန့ၣ်မ့ၢ်နီၤ, အဝဲသ့ၣ်ဟဲကျဲန့ၣ်, အ့ တၢ်အိၣ်လၢကစၢၢ်ခိၣ်တဂၤနၤဧၢ, ဟဲလီၤသူသူသူလီၤဂာ်အပၢ်နၤဧၢ. ကၠီၣ်မဲန့ၣ် ဘၣ်လၢမ့ၤကလၤထီၣ်ဆၢကတီၢ်နီၤ, အဝဲခွံခွးထီၣ်ဝဲမ့ၤန့ၣ် မ့ၤတကပၤန့ၣ်, သနာ်က့ဝဲဆိကမိၣ်သးလၢအပၢ်လီၤ, သနာ်က့န့ၣ် ဝဲတပာ်သူၣ်ပာ်သးဘၣ်နၤ. အဝဲဆိကမိၣ် သးပၢ်ဟဲက့ၤလံမုၢ်နီၤ, ဆိကမိၣ်ထီၣ်ဝဲယဲလီၤ, သနာ်က့ခွံခွးဝဲနၤဧၢ, ခွံခွးဝဲမ့ၤ, ကၠီၣ်လီၤဝဲမ့ၤနီၤ, အဝဲဘိသံးဝဲမ့ၤထံအဆၢကတီၢ်န့ၣ်နီၤ, ကွၢ်နီၣ်ကၠိက့ၤဝဲလၢအလီၢ်န့ၣ် တထံၣ်တၢ်နီတမံၤဘၣ်နၤ. အ့ဟ့ ပှ့ၤ ဝဲထိသံးမ့ၤထံန့ၣ်နီၤ, ဝဲကကၠီၣ်ပၠးခိၣ်နၤဧၢ, အိၣ်ဝဲလၢသးပူၤန့ၣ်မ့ၢ်နီၤ. အ့ဒီးသးပၢ်တဂၤဒီး မ့ၢ်ကီးဒီးဟဲက့ၤလီၤလိၤဖဲအံၤ ဘူးထီၣ်ဘူးလီၤလံဒီး လဲၤကနၣ်ဖဲလဲၣ်. အဝဲကွၢ်ခိၣ်ကွၢ်ဃၢၤ တၢ်အိၣ်မးဘှ့ၣ်ယုၢ်နၤ, တၢ်တမံၤမးတသီၣ်ဘၣ်နၤဧၢတဲဝဲ. ခဲလီၤဝဲထိသံးမ့ၤထံလီၤနၤဧၢ, သးမ့ၢ်ဝါဒုးတမ့ၢ်ဘၣ်နၤတၢ်ခါအံၤ. ကွၢ်ဝဲထိသံးမ့ၤထံတကၠိလီၤနၤ, အပၢ်န့ၣ် ဟဲက့ၤလိၤတၢ်လၢညါတပၤအီၤတဲဝဲ, လဲၤခးအီၣ်တၢ်လၢပှၢ်ယိာ်န့ၣ်တဲဝဲ. ဟးက့ၤကၠီဝဲဒ်န့ၣ်နၤဧၢ, ဖးန့ၢ်နၤတဒုဒုနီၤ မ့ၢ်တၢ်ဖိညီတဲတဘၣ်ဘၣ်နၤ တဲဝဲပိၢ်န့ၣ်မ့ၢ်နီၤ. ဟးက့ၤကၠီဝဲဘူးဒီးဘူးဒီးတၢၢ်လီၤဝဲဖူနၤဧၢ, ပှၤဆ့ၣ်နီၤဝဲလီၤဒီးဝံၣ်ကသူၣ်သးဃဲ ဃဲဃဲဃဲနၤ, ဝံၣ်ကသူၣ်သးလီၤဒီး အိးထီၣ်ဖုဝါကၠံန့ၣ် အိးထီၣ်နမီၤကျိန့ၣ်နၤ တဲထီၣ်က့ၤဖိခွါဧၢ ပၢ်ဃုခးထီၣ်ဝံၤလံ နဃိက့ၤနကွၢ်က့ၤတဲဝဲ, ပကဖီတ့အီၣ်လီၤဒီး ပကလဲၤလီၤဖဲတဘိဒံးယံၤဒီး မီဝံနါတဘ့ၣ်န့ၣ်နၤ, ဘူးထီၣ်ဘူးလီၤလံမ့ၢ်နီၤ. ခဲန့ၣ်ဘျီဒုး တၢ်လၢကၠီၤမဲန့ၣ်နီၤ ပှၤဖီမ့ၤဖီထံမံဖဲဝဲဃိဝဲတၢ်ဖိညီဆၢကတီၢ်န့ၣ်မ့ၢ်နီၤ, အဝဲတဲဝဲပၢ်နၤဧၢ, ပၢ်တမ့ၢ်ဘၣ်ပၢ်, ဖဲမုၢ်ကီးဒီးနလဲၤဃုခးအီၣ်ဒၣ်နလဲၤကဒါလၢညါတပၤနီၤ လၢပှၢ်ယီၤပူၤန့ၣ်တဲဝဲ ဒီးနာ်သက့ဒီးနကျိပိၢ်ထီၣ်ဝဲတထံၣ်ခံထံၣ်ဆၢကတီၢ်န့ၣ် တၢ်အိၣ်မးဘှ့ၣ်ယုၢ်ဒၣ်ပၢ်တဲဝဲ သနာ်က့န့ၣ် သးကွၢ်က့ၤလၢပဟဲကျဲန့ၣ်ဘၣ်, ပှၤဟဲလီၤဝဲကစၢၢ်န့ၣ်နၤဧၢ, ဖျါဝဲဒ်သိးနၤဒီတဂၤန့ၣ် နသးဆိကမိၣ်သးလၢနၤနၤဧၢတဲဝဲ, နာ်သက့ဒီး ဘၣ်လၢသးဘိသ့ၣ်မ့ၤထံဆၢကတီၢ်န့ၣ် နသးကွၢ်က့ၤသးတထံၣ်လၢၤနၤတဲဝဲ ပှၤခဲန့ၣ် တၢ်လၢအဝဲဖုဆ့ပျိၢ်န့ၣ်သ့ၣ်ညါဝဲလံနီၤ, တၢ်ဝဲအံၤဒုးတၢ်တဂ့ၤတဝါဘၣ်, အစိအကမီၤဒုးဟဲတုၤအိၣ်ပှၤကယီကယီလံမုၢ်, ပှၤခဲန့ၣ် တၢ်လၢဖုဆ့ပျိၢ်န့ၣ်သ့ၣ်ညါဝဲလံမ့ၢ်နီၤ, သနာ်က့န့ၣ် တတဲပၠးဘၣ်ဖိခွါဘၣ်နီၤ, မ့ၢ်တဲပၠးဖိခွါန့ၣ် ဘၣ်ယိၣ်လၢဖိခွါန့ၣ်ပျံၤတၢ်ကဒိၣ်ထီၣ်, သနာ်က့န့ၣ် ကမၤလိဆိပာ်စၢၤဝဲကယီကယီကယီလီၤန့ၣ်, မ့ၢ်တဲတပှၢ်တၢၢ်နီၤ, မ့ၢ်တဲဘၣ်ဃးလၢတၢ်တဂ့ၤတဝါန့ၣ် အဖိခွါန့ၣ် ပှၤဘၣ်နီၤနီၤမ့ၢ်ပျံၤတၢ်ဒိၣ်လီၤအကၠိ, ပကတဲမးနီၤ, ဒ်သိးအယီၢ်ကၢ်လီၤန့ၣ်, ပကတဲမးနီၤ တၢ်သူၣ်ဒူသးဒူတအိၣ်လၢၤဘၣ်န့ၣ် အိၣ်တနီၤယံၤမ့ၢ်နီၤ, အဃိန့ၣ် ဖုဆ့ပျိၢ်န့ၣ်နၤဧၢ, သီၣ်သဲနီတမံၤဘၣ်, တဲနီၤဝဲဖိခွါန့ၣ်, တဘၣ်နီတမံၤအဖိခွါ တဘျီတခီၣ်ဒီးမ့ၢ်မဲာ်ဝါမတၤဝါလီၤမ့ၢ်နီၤ, ဒီးသးလဲၤမ့ၢ်ကီးသးဟးဃုမုာ်တၢ်ကပိာ်ကပၤခဲန့ၣ် မ့ၢ်နကထံၣ်လီၤသးညါလီၤမ့ၢ်နီၤ, တဲဝဲသ့သ့ဘၣ်ဘၣ်လီၤ ဖိခွါန့ၣ် တပာ်သူၣ်ပာ်သးယုၢ်ဘၣ်နီၤခဲန့ၣ်, ဃိဝဲတၢ်ဖိညီညၣ်တဒုန့ၣ်ဝံၤလီၤန့ၣ် နဒီၣ်လီၤဝဲဒီဖိပၢ်ခဲန့ၣ် ဖီထီၣ်ပှၢ်ဖၢလီၤန့ၣ် မိၢ်သၣ်တၢ်နၢမူနၢဆှီန့ၣ် တဲလၢတဂ့ၤ, နၢမူနၤတဲဝဲ ပှၢ်န့ၣ်မိၢ်သၣ်ဟဲဟဲန့ၣ်ကလၤလီၤန့ၣ်, ပှၢ်တၢ်ခိၣ်ထံလီၤနီၤ, ခဲန့ၣ်ဘျီန့ၣ် မံလၢာ်လီၤဒီဖိပၢ်ခဲန့ၣ်အီၣ်လံ, အီၣ်ဒီး အီၣ်ဒီးပှၢ်မံၤတပၢၤပျီ တၢ်ဖိညီညၣ်ပျီနၤတဲဝဲ, အီၣ်ဝံၤသဲဃၢၤဝဲတပၢၤမုၢ်ပူၤနီၢ်နီၢ်လီၤ ဝံၤဒီးဝဲလၢချၢဃံန့ၣ် ဝံၤဒီးထၢၣ်ဖိမီၤဖိနီၤ, ဒီးကျိဒီးဝၣ်န့ၣ် ထိလီၤဝဲလၢပှၢ်ယီၤပူၤယီၤထီၣ်န့ၣ်လီၤ. လဲၤတလဲၤ, လဲၤတလဲၤနၤဧၢ, ပှၢ်တုၤလၢမုၢ်ဃ့ၢ်လီၤ 2 နၣ်ရံၣ် 3 နၣ်ရံၣ်နၤဧၢ, ကွၢ်ကၠိဃီၤမီဝံနါတမီန့ၣ်ဖျါလံ, လဲၤဝဲဘူးဒီး ဘူးဒီးဘူးဒီးလီၤန့ၣ်, ကွၢ်ဝဲတဘူးတယံၤန့ၣ် သနာ်က့ဒီးမုၢ်ဆါခီန့ၣ် တၢ်အိၣ်မးဘှ့ၣ်ယုၢ် အဖိခွါကၠီၤမဲန့ၣ် တဲထီၣ်ဝဲပၢ်နၤဧၢ, ဒီးပၢ်တဲဝဲ နဟဲလီၤတၢ်တီၤအံၤဒုး တၢ်အိၣ်မးဘှ့ၣ်ယုၢ်နၤတဲဝဲ, လီၤဂာ်ဒ်သိးတၢ်သးသမူတၢ်ဖိတၢ်လံၤတအိၣ်လဲၣ် နပှၢ်တဘ့ၣ်အံၤတဲဝဲ ဃုခးအီၣ်တၢ်ဘၣ်ပၠးလီၤတဲဝဲ, တဲတဂ့ၤ တဲတဂ့ၤဖိခွါတဲဝဲ, အိၣ်ခိးပိာ်ပၢ်ခံန့ၣ်ပိာ်လီၤ. ခဲန့ၣ်တၢ်လၢဖုဆ့ပျိၢ်န့ၣ် လူၤစၢ်ကွၢ်တၢ်ကယီ ကယီကယီကယီနၤဧၢ, တထံၣ်တၢ်လီၤတူၢ်လီၤဆီနီတမံၤဘၣ်နၤ, ကွၢ်ဃီၤက့ၤဝဲလၢအဟဲန့ၣ်အသကိးလၢညါန့ၣ်တဲဝဲ, တ့ထီၣ်ဒဲဖိကၠီသ့ၣ်တဖၣ်န့ၣ် ကျးလၢာ်လံနီၤ, ကျးဝဲသုတၢ်လၢအဝဲ ဖုဆ့ပျိၢ်အညၣ်ဘီၣ်ခါလံမ့ၢ်နီၤ, ခဲန့ၣ်ဝဲဒုးနဲၣ်ဝဲဖိခွါမ့ၢ်နီၤ, သနာ်က့န့ၣ်တဲတၢ်ဝဲ ခွဲးတံၢ်ဝဲဖိခွါန့ၣ်မ့ၢ်နီၤ, ခွဲးတံၢ်ဝဲဖိခွါလီၤန့ၣ် တဲကသူဝဲအဖိခွါနၤဧၢ, နကွၢ်ကၠိယုၢ်နၢခိၣ်ထီၣ်လိၤလိၤန့ၣ်ဖိခွါတဲဝဲ, နထံၣ်ဧါန့ၣ်လၢသ့ၣ်ခံန့ၣ်မတၤလဲၣ် အဖိခွါန့ၣ်ကွၢ်ဝဲကယီ ကယီကယီနီၤ, ပှၤကွၢ်ကိၢ်ကွၢ်ဃၢၤနၤဧၢ, သနာ်က့န့ၣ်ပၢ်ဧၢ နတၢ်ခါအံၤလီၤဂာ်ဒ်သိးပှၤတ့ထီၣ်ဟံၣ်လၢသ့ၣ်ခံလဲၣ်တဲဝဲ, တၢ်ခါန့ၣ်ဧါ ဖိခွါတဲဝဲ တမ့ၢ်ဟံၣ်ဘၣ်နီၤ, တၢ်လၢမိၤဆိဃုခးအီၣ်တၢ်န့ၣ် နမ့ၢ်ဟးလၢသ့ၣ်ပူၤပှၢ်ပူၤနီၤ, နမ့ၢ်ထံၣ်တၢ်အိၣ်ယါန့ၣ်မ့ၢ်ဂ့ၤနီၤ, သ့ၣ်ဒ့ဝၣ်ဒ့မ့ၢ်ဂ့ၤနီၤ, မ့ၢ်အိၣ်ဒ်သိးပကတဲမးနီၤ, တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်မိၤဆိဃုခးအီၣ်တၢ်တ့ထီၣ်ဝဲအလီၢ်အကျဲလၢသ့ၣ်ခံန့ၣ်လီၤ ဖိခွါဧၢတဲဝဲ. ခဲန့ၣ်ဒီး အီ ကန့ၣ်ဧါပၢ်တဲဝဲ တၢ်တခါန့ၣ် သနာ်က့န့ၣ်ပိာ်ထီၣ်ဝဲပၢ်ခံလီၤနၤ လူၤစၢ်တရံးတၢ်နၤဧၢ တဖျဲးလီၤမုၢ်ဘၣ်အံၤနီၤ ပှၤမုၢ်ဘၣ်လီၤန့ၣ် တၢ်လၢ ဖုဆ့ပျိၢ်န့ၣ် ဘၣ်ကိၢ်ဘၣ်ဂီၤလံနီၤ ဘၣ်မနုၤဃိလဲၣ် ဘၣ်ကိၢ်ဘၣ်ဂီၤန့ၣ် မိၢ်တဘ့ၣ်လၢညါကသ့ၣ်ညါဘၣ်ဝဲအစိကမီၤမ့ၢ်နီၤ မိၢ်တဘ့ၣ်ဆူၣ်မး သနာ်က့န့ၣ် တၢ်ဖိတၢ်လံၤဒုး ပီဒီးပီယံၤနၤ ခဲန့ၣ်ဒုး အဝဲသ့ၣ်န့ၣ် တ့ထီၣ်ဝဲဒဲဖိကၠီန့ၣ် တ့ထီၣ်ဝဲဒဲဖိကၠီန့ၣ် ဝံၤလီၤနၤ ပှၤမုၢ်ဟါတုၤနၤ တ့ထီၣ်က့ၤဖိခွါနၤဧၢ ကဲဖိခွါဧၢ ထီၣ်လၢသ့ၣ်ခံန့ၣ်ပၢ်တဲ ထီၣ်သ့ၣ်ခံမ့ၢ်ဝံၤလီၤန့ၣ် ပၢ်ကထီၣ်က့ၤနီၤ သီၣ်သဲတဂ့ၤ လဲၤထီၣ်ဖဲသ့ၣ်ခံန့ၣ်နီၤ သနာ်က့န့ၣ် အိၣ်ကစီၤသီၣ်သဲတဂ့ၤ ကိးကၠိလီၤတၢ်တဂ့ၤအီၤ ဖိခွါဧၢတဲဝဲ လဲၤထီၣ်ဆူနၤ ခဲန့ၣ်ဒီး တၢ်လၢကၠီၤမဲန့ၣ် ဝံထီၣ်ဝဲထၢၣ်ဖိမီၤဖိဒီးကျိန့ၣ်နီၤ လဲၤထီၣ်ဝဲဖဲသ့ၣ်ခံန့ၣ်နၤဧၢ ဆ့ၣ်နီၤအိၣ်ခိးတၢ်ဃဲနၤ ကွၢ်ဝဲလၢတၢ်ဖီလာ်န့ၣ် အပၢ်တဂၤမ့ၢ်မၤမတၤလဲၣ် တဲတဘၣ်ဘၣ်နၤ ထုးထီၣ်လၢထၢၣ်ပူၤန့ၣ် ပဒိးပဒ့ၣ်တၢ်နၤဧၢတဲဝဲ သနာ်က့န့ၣ် ထုးထီၣ်ဝဲတၢ်မဲဖးဒိၣ်တဘ့ၣ်နၤဧၢ တၢ်မဲတဘ့ၣ်န့ၣ်ဒုး တၢ်ဒုးမ့ၢ်လဲၣ်တဲတဘၣ်ဘၣ်နၤတဲဝဲ, နာ်က့ဘူၣ်ခိၣ်တတီအီၤနၤဧၢနီၤ. ခဲန့ၣ်ဝဲ တိၢ်ကဝီၤလီၤဝဲသ့ၣ်ခီၣ်ထံးတဲဝဲ တၢ်မဲတဘ့ၣ်န့ၣ်, တိၢ်ကဝီၤလီၤဝဲကဝီၤကြီလီၤန့ၣ်, ဝဲကၠီၤထီၣ်ဟီၣ်ခိၣ်ကမူၣ်တမူၣ်, ဟီၣ်ခိၣ်ကမူၣ်တကဝီၤတဲဝဲ ဆူလီၤဝဲထၢၣ်ပူၤန့ၣ် ဟီၣ်ခိၣ်ကမူၣ်တကဝီၤန့ၣ်မ့ၢ်နီၤ, ထီၣ်ဝဲလၢသ့ၣ်ခံန့ၣ်ဒီး မုၢ်ဟါတုၤနီၤ. မုၢ်ဟါတုၤလီၤဒီးပှၤ ဒီးဖိပၢ်ခံဂၤန့ၣ် ကွၢ်စူၤလီၤတၢ်လၢမီပူၤန့ၣ်, ပှၤ တၢ်ဖိတၢ်လံၤဒုးစးထီၣ်ဟဲလံ, နၤတဲဝဲ, ဖဲမုၢ်ကီးန့ၣ် တၢ်ဖိတၢ်လံၤဒုးတအိၣ်နီတမံၤဘၣ်နၤဧၢ, အဝဲသ့ၣ်အိၣ်ဖဲသ့ၣ်ခီၣ်ထံးခါန့ၣ်မ့ၢ်နီၤ, ထီၣ်တုၤလၢသ့ၣ်ခီၣ်ထံး ထီၣ်တုၤလၢသ့ၣ်ခံလီၤန့ၣ် တၢ်ဖိတၢ်လံၤဒုး မ့ၢ်သံၣ်ဘိဧါ ဘါဘိဧါနၤဧၢ, တဲဝဲဟဲလီၤဝဲကယီ ကယီ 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 ကယီနၤဧၢ, ပှၤတကၠိဖိလၢအယံၤန့ၣ် နဟဲလၢကြဲၢ်တဒုနၤဧၢ, ကြဲၢ်မိၢ်ကနီပှၤ ဒိၣ်ထီၣ်သီဒီးဖံးဒီးညၣ်ထီၣ်ထီၣ်မီမီနၤတဲဝဲ ကြဲၢ်ဒုန့ၣ်တဲဝဲ, ဟဲလီၤဝဲကယီ ကယီ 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 မၤသးဆါဘှါဆါဘှါလူၤနၢတၢ်ယံၤ, နၢဘၣ်ပှၤကညီအကၠိမး မ့ၢ်တဲန့ၣ်မ့ၢ်နီၤ. ပှၤခဲန့ၣ်ဘျီန့ၣ် တၢ်လၢကၠီၤမဲန့ၣ် တဲထီၣ်ဝဲပၢ်နၤဧၢ, ဝ့ၢ်ပၢ်ဧၢ တဲဝဲ ကြဲၢ်တဒုတဆံးဘၣ်နၤတဲဝဲ, အိၣ်ခိးအိၣ်ခိးဖိခွါ တဲဝဲ ပၢ်ကခးနီၤ, သနာ်က့န့ၣ် သီၣ်သဲတဂ့ၤ, တၢ်ဒုးအီၣ်ပှၤတဲတဘၣ်ဘၣ်နီၤ, သနာ်က့မီတဘ့ၣ်လၢပူၤဝံၤဒုးမၤသးအမံၤအိၣ်ယဲနၤဖိခွါတဲဝဲ, ဒီးပၢ်အမံၤအိၣ်ယလဲၣ်တဲဝဲ, ဒီးမီနမီတမ့ၢ်အီၤ, ခိးကွၢ်ခိးကွၢ်တဲဝဲ, တဘၣ်နီတမံၤဘၣ်နီၤ ပၢ်ကခးဒံးဝဲ. ခဲန့ၣ်ဟဲလီၤဘူးထီၣ် ဘူးထီၣ်နၤဧၢ, တဲဝဲတၢ်လၢ တဝဲပကတဲမးနီၤ ကြဲၢ်မိၢ်ကနီဒုန့ၣ် ဟဲလီၤအီၣ်ဝဲမီန့ၣ်တဲဝဲ, ဟဲလီၤအီၣ်မီအဆၢကတီၢ်န့ၣ် တၢ်လၢဖုဆံပျိန့ၣ် ပညိၣ်လီၤဝဲကျိကယီ ကယီ ကယီ ကယီနၤဧၢ, တၢ်န့ၣ်ကခးဝဲနၤဧၢ, ခွဲးထီၣ်ဝဲဒ်န့ၣ် တၢ်တပိာ်ဒီး တၢ်သီၣ်မၤကျါနၤ တၢ်သီၣ်လၢမံၣ်ဖိနၤတဲဝဲ, ဝ့ၢ် တၢ်လၢအဝဲဖုဆံပျိန့ၣ် ပှၤမ့ၢ်တၢ်ချံကျိထီၣ်မၤယံာ်လီၤနၤဧၢ, ပှၤတၢ်သီၣ်ကျါလီၤဒုး ကြဲၢ်မိၢ်ကနီဒုန့ၣ် အိၣ်ဝဲလၢမီပူၤန့ၣ်နီၤ, ကွၢ်ထီၣ် ကွၢ်ဃီၤကၠိတၢ်လၢသ့ၣ်ခံန့ၣ်နၤဧၢတဲဝဲ, ကွၢ်ဃီၤကၠိတၢ်လၢသ့ၣ်ခံလီၤ တၢ်ဟဲဘူးလီၤတကုာ်နၤ ဟဲဘူးလီၤတကုာ်လီၤန့ၣ်, ခဲန့ၣ် တၢ်လၢဖုဆံပျိန့ၣ် တဲထီၣ်က့ၤဝဲဖိခွါနၤဧၢ, ကဲဖိခွါဧၢ တဲဝဲန့ၣ်ခးကွၢ်ဒံးဘၣ်န့ၣ်, အဖိခွါန့ၣ်ဂီၤလီၤဝဲဃဲနၤ တကၠိဖိန့ၣ်ခွဲးထီၣ်ဝဲဒ်သိးပၢ်န့ၣ်နၤဧၢ, ကျါ ပှၤသနာ်က့တပိာ်ဘၣ်နၤ, အ့ဟ့ၣ်တၢ်ယၤတဘၣ်လဲၣ်. ဝ့ၢ်ကဲလီၤဒုး ဒီဖိပၢ်ခံဂၤန့ၣ် ကွၢ်ထီၣ်သိးမဲာ်ယၢ်ခီ ယၢ်ခီ ယၢ်ခီနၤ, ပှ့ၢ်ကဲလီၤဒုး တၢ်လၢအဝဲ ကၠီၤမဲန့ၣ် တဲထီၣ်ဝဲပၢ်နၤဧၢ, ဝ့ၢ်ပၢ်တဲဝဲ နဘျါအ့ၣ်ခါအံၤဒုး မ့ၢ်ပကတဲမးနီၤ အဝဲသူတဂ့ၤဘၣ်ဟီဧါသု, အတမ့ၢ်ဘၣ်ဖိခွါဧၢ တဲဝဲ, နဘျါအ့ၣ်ခါန့ၣ် ဖဲပဟဲခါန့ၣ် နဆူလီၤဘျါအ့ၣ်န့ၣ် ဘျါအ့ၣ်ဖဲလဲၣ်ခါလဲၣ်နၤတဲဝဲ, ဒီးဘျါအ့ၣ်ဖဲသးဝံၤန့ၣ် နဝံၤန့ၣ်တပိာ်ဘၣ်နၤဖိခွါတဲဝဲ, ပၢ်ကထုးထီၣ်န့ၢ်နၤလၢပဆူဝဲခါန့ၣ်ဧါ လီၢ်ခံကတၢၢ်ခါန့ၣ်, ဖဲပလဲၤဃုဝဲဒၣ်ဖှ့ဘီၣ်ဘၣ်က့ၤတိၢ်ဝဲဘျါအ့ၣ်ခါန့ၣ်ဧါ, ဒိတကျိၤက့ၤနဘျါအ့ၣ်န့ၣ် ပကခးကွၢ်တၢ်ခါဒ်တဲဝဲ. ခဲန့ၣ်ဒီဖိပၢ်ခံဂၤန့ၣ်နီၤ တကျိၤလီၤက့ၤဝဲဘျါအ့ၣ်မူးမူးနီၢ်နီၢ်လီၤန့ၣ် သ့းလီၤက့ၤဝဲဘျါအ့ၣ်လၢပကတဲမးနီၤ, ဆူဝဲဒီးပီၤနီၤ ဆူဝဲဒီးတအ့ ဆူဝဲဒီးတၢ်ကံးညာ်တဘ့ၣ်န့ၣ်မးနီၤ. ခဲန့ၣ်ဝဲသ့ၣ်န့ၣ်တံၤလီၤဝဲဘျါအ့ၣ်မူးမူးနီၢ်နီၢ်လီၤန့ၣ် ဝ့ၢ်လၢကဂီၤလီၤန့ၣ် တြဲၤဒုန့ၣ် ကအံၣ်လီၤဘၣ်စၢၤနၤဧၢတဲဝဲ, ခဲန့ၣ်ဒုး တၢ်လၢဝဲဖုဆ့ပျိၢ်န့ၣ် နံၤလီၤဝဲကမူၣ် ကမူၣ်ကမူၣ်နၤဧၢ. ပှၢ်ကဲန့ၣ် အဖိခွါန့ၣ် ခးတၢ်တချုးဘၣ်လီၤဒုး ပှၢ် အဝဲသီၣ်ထီၣ်ဝဲပှၢ်ယါန့ၣ်မးနီၤ. သနာ်က့န့ၣ် တၢ်လၢဖုဆ့ပျိၢ်န့ၣ်နီၤ အဝဲထုးက့ၤကျိလီၤဝဲနံၤလီၤဝဲကမူၣ်ကမူၣ်လီၤန့ၣ် အဖိခွါန့ၣ် ကွၢ်ဃီၤမဲာ်နၤဧၢ. ဒုးကလီၤပၢ်တဲဝဲ တၢ်လၢကြဲၢ်မိၢ်ကနီဒံးဒီး ဖံးဒီးညၣ်နၤဧၢ လီၤကီသံနၤ ခးတချုးဒီးတဲဝဲ ဂီၤလီၤကျိဒီးကံနၤတနံၤကမူၣ်ကမူၣ်ဘၣ်လီၤတဲဝဲ. နတဘၣ်နီတမံၤဘၣ်ဖိခွါဧၢ အိၣ်ခိးဆိပာ်စၢၤနၤတဲဝဲ. ပှၢ်ဒီဖိပၢ်ခံဂၤန့ၣ် အိၣ်ခိး အိၣ်ခိး အိၣ်ခိးနၤဧၢ, တၢ်ဖိတၢ်လံၤဒုးလၢဆံးဆံးဒုး အီၣ်မီမတၤက့ၤထီၣ်လၢာ်လံနၤ. တကၠိဖိန့ၣ် အိၣ်မးဘှ့ၣ်ယုၢ်နၤ ဖဲအိၣ်ဘှ့ၣ်အိၣ်ဘှီၣ်အဆၢကတီၢ်န့ၣ် တဲဝဲ တၢ်ခီၣ်လီၢ်ဟဲသီၣ်န့ၣ်လီၤဂာ်ဒ်သိးပိာ်ထီၣ်သးခံဒုးတဘျုးဒုညါနၤဧၢတဲဝဲ. သနာ်က့န့ၣ် အဝဲလူၤဃီၤဝဲကဒါ လူၤဃီၤဝဲဒၣ်နီၤ ကျဲန့ၣ်လၢအဝဲသ့ၣ်ထီၣ်ဝဲသ့ၣ်တခိၣ်န့ၣ်တပၤန့ၣ်တဲဝဲ ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ် တဒုဒုတပြံဘၣ်နၤဧၢတဲဝဲ. မတၤလဲၣ်တဲတဘၣ်ဘၣ်နၤဧၢ သၢဒုန့ၣ်တဲဝဲ ဟဲဝံၤလီၤဝဲမီပူၤန့ၣ် အီၣ်လီၤညါသီၣ်ညါပြး ပြး ပြးနၤဧၢတဲဝဲ. ဝ့ၢ်နၢ်ဟူလၢအကလုၢ်န့ၣ် ခီၣ်လီၢ်သီၣ်ဒုးအမိၢ်ပှၢ်ကဖးဒိၣ်နၤ ဆိကမိၣ်ထီၣ်ဝဲယဲန့ၣ်မးနီၤ. သနာ်က့န့ၣ်နၤဧၢ တၢ်လၢနီၤ ဖုဆ့ပျိၢ်န့ၣ် ဖီၣ်ဝဲကျိန့ၣ်ကယီ ကယီကယီနၤဧၢ. ဖိခွါဧၢ, ခးလီၤတီတီဖဲအီၣ်နၢ်သီၣ်န့ၣ်အီၤဘၣ်တဲ, ပၢ်မ့ၢ်ကိးထီၣ်တၢခံသၢန့ၣ်နၤ ခးလီၤမၤစုမ့ၢ်ချံအီၤ, ဂီၤလီၤကျိအီၤနၤဖိခွါတဲဝဲ. ပှၢ်ဒီဖိပၢ်ခံဂၤန့ၣ် ဂီၤလီၤဝဲကျိဃဲနၤ, ဂီၤလီၤဝဲကျိလီၤန့ၣ် ပှၢ်တၢ်တခါန့ၣ် အိၣ်မးဘှ့ၣ်ယုၢ်နၤ တၢ်တအီၣ်နၢ်ဒုးသီၣ်တသဲလၢၤဘၣ်နၤဧၢတဲဝဲ. ပှၢ်တကၠိဖိလဲၣ်တဲဝဲ တၢ်န့ၣ်လီၤဂာ်ဒ်သိးသ့ၣ်ညါဝဲနၤဧၢနီၤ ဖုဆ့ပျိၢ်ဒီးဖိခွါကခးအီၤလၢဘျါအ့ၣ်ဆူၣ်ဘျါအ့ၣ်ကိာ်န့ၣ် သ့ၣ်ညါဝဲနၤဧၢ. ပှၤတကၠိဖိန့ၣ်နၤဧၢ, နက့ၤကအံၣ်ဝဲလိၤဖဲတြဲၤမိၢ်ကနီၤစံၣ်ဒုန့ၣ်တဲဝဲ, က့ၤကအံၣ်ဝဲဒ်န့ၣ် ဃီဃာ်ဃီဃာ်နၤဧၢ, ယီၢ်ဘၣ်သ့ၣ်လၣ်အူနီၤ, ယီၢ်ဘၣ်သ့ၣ်ဒ့ဝၣ်ဒ့ ထဲစုဒ့ကီး ထဲကီၢ်ခံဒုကၢ်ပြးပြးနၤဧၢတဲဝဲ, က့ၤကအံၣ်ဝဲဒ်န့ၣ် ကဲကဆီန့ၣ်, အ့ တၢ်လၢကၠီၤမဲတဂၤန့ၣ် မ့ၢ်တၢ်ဒ်ကျိဒီးမးယ့ၢ်လီၤနၤဧၢ, ဝ့ၢ်ပၢ်ဧၢ, တဲဝဲတပရံလၢၤမုၢ်ဒၣ်အံၤ ခးတချုးနီထံၣ်လဲၣ်နၤ ဘၣ်ဒီးဒုး တဒုဒုခံဂၤဒုးတွံၢ်တန့ၢ်ဘၣ်နၤဘၣ်တဲဝဲ, အိၣ်ခိးအိၣ်ခိးဘၣ်တဲ ခးဘၣ်လီၤ, ခးဘၣ်လီၤ ဘၣ်ကိၢ်ဘၣ်ဂီၤတဂ့ၤ. ဖဲန့ၣ်ဒီဖိပၢ်ခံဂၤန့ၣ် အိၣ်စဲးအိၣ်ခိးဝဲဒုးဖးယံာ်ဖိညါနၤဧၢတဲဝဲ, တၢ်တဟဲလီၤနီတမံၤလၢၤဘၣ်နီၤ. ခဲန့ၣ်ကၠီၤမဲအပၢ်န့ၣ်နီၤ တဲထီၣ်က့ၤဝဲနၤဧၢ, ပှၤန့ၣ်ဃုခးအီၣ်တၢ်တမံၤဂ့ၤတမံၤဂ့ၤနီၤ မ့ၢ်တန့ၢ်အီၣ်နီတမံၤဘၣ်န့ၣ်နီၤ, ဆၢဂ့ၤဆၢဝါဝဲပှၢ်ကစၢ်လီၤ အဆူၣ်မ့ၢ်ဂ့ၤ ကိၢ်မ့ၢ်ဂ့ၤန့ၣ်နီၤ, အဆူၣ်မ့ၢ်ဂ့ၤနီၤ ကၢ်မ့ၢ်ဂ့ၤ ဆၢဂ့ၤဆၢဝါဝဲလီၤ. တဲထီၣ်က့ၤဝဲနၤဧၢနီၤ ကဲဖုဧၢနီၤ ပှၤဘူးထီၣ်လၢမုၢ်ဒံးကဝါထီၣ်လံနၤ, သနာ်က့န့ၣ် ပဟဲဃုခးအီၣ်တၢ်တနံၤညါအံၤဒုးနီၤ, နမၤပံၤပိာ်ပှၤနီတမံၤဘၣ်နီၤ, နမၤစူးမၤစဲးပှၤနီတမံၤဘၣ်, သနာ်က့ဒီး ပတန့ၢ်အီၣ်တၢ်နီတမံၤဘၣ်သ့ၣ် ပသးမုာ်လီၤ ဖုဧၢ ပကမံလီၤနၤတဲဝဲ. ခဲန့ၣ်အမံလီၤနၤဧၢ တၢ်လၢကၠီၤမဲဒီးပၢ်န့ၣ် တဲဝဲ, သနာ်က့ဒုး ဖီဟူတံၢ်ဃာ်ဒီးအကျိဒုး မူးနီၢ်လီၤမးနီၤ. ဖဲအဝဲသ့ၣ်မံအဆၢကတီၢ်န့ၣ် ဝဲပိၢ်န့ၣ်နီၤ မံကမၣ်သးလံ ဒီဖိပၢ်ခံဂၤန့ၣ် တနီၣ်သးလၢၤဘၣ် တဲဝဲ. တဲဝဲဒၣ်လၢသ့ၣ်ခံန့ၣ် တၢ်ဟဲလီၤသီၣ်နၤဧၢ, ဟဲလီၤသီၣ်ကယီ ကယီ ကယီ ကယီနၤဧၢ တဲဝဲ. ဖဲဟဲလီၤသီၣ်ဆၢကတီၢ်န့ၣ်နီၤ ကၠီၤမဲန့ၣ်နၤဧၢ တဲဝဲပိၢ်န့ၣ် ဘၣ်ဒီးဘၣ်လီၤနီၣ်ထီၣ်သးနၤ. အဝဲနီၣ်ထီၣ်သး အဝဲကွၢ်ဃီၤဒ်ကစၢ်ဧၢ မတၤဒုဒုန့ၣ်လဲၣ် တဲဝဲလီၤဂာ်ဒ်သိးတၢ်အုးန့ၣ် တဲဝဲ. သနာ်က့န့ၣ် တၢ်ဟဲလံာ်မဲန့ၣ် တဲဝဲမ့ၢ်တၢ်ချံအိၣ်မးဂီၤအိၣ်နၤ တၢ်အုးဒုလီၤဂာ်ဒ်သိး တၢ်အုးဒုလီၤဂာ်ဒ်သိး တၢ်အုးဒုန့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်နီၤ လီၤဂာ်ဒ်သိးတအီၣ်ဘၣ်ဆူးတအီၣ်ဆၣ်ဘၣ်န့ၣ် တဲဝဲ. အိၣ်ဃဲၤပဲနၤ သနာ်က့ဒုတလီၤပျံၤဒုတလီၤပျံၤဒိၣ်ဒိၣ်ယံာ်ဘၣ်နီၤ လၢအမ့ၢ်တၢ်ချံခံတိၢ်န့ၣ်လီၤပျံၤမးနီၤ. ပှၢ်ကၠီၤမဲန့ၣ်ကွၢ်ထီၣ်ဝဲအံၤဒီးတၢ်အုးဒုကၢ်လီၤခီလီၤ နအုးအိၣ်မးဃဲၤပဲနၤ. ပှၢ်လီၤဂာ်ဒ်သိးတၢ်ဟဲလံာ်ထီၣ်မဲန့ၣ် တၢ်ဟဲလီၤကယီကယီန့ၣ် ပှၤပျံၤဝဲသုမ့ၢ်ဧါ. ကိးဂဲၤထၢၣ်ဝဲပၢ်န့ၣ်နၤ, အုဘၣ်, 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 ပှၤကိးဂဲၤထၢၣ်လီၤပၢ်န့ၣ် နီၣ်လီၤယံလီၤနၤဧၢ ဒီးဘၣ်လီၤဖိခွါ, ဒီးကွၢ်ထီၣ်လၢသ့ၣ်ခံန့ၣ်တဲဝဲ. ဝံၤဒီးပၢ်န့ၣ်ကွၢ်ထီၣ်သ့ၣ်ခံဒီး ဒီးမတၤလီၤ သ့ၣ်ခံအိၣ်ဝဲသ့ၣ်လၣ်အူသ့ၣ်ဒ့ဝၣ်ဒ့န့ၣ် ဒီးကၠီၤမဲန့ၣ်က့ၤကွၢ်ထီၣ်က့ၤဝဲကစၢ်ဧၢ ဒီးတၢ်ခဲအံၤတထံၣ်လၢၤလဲၤဖဲလဲၣ် မ့ၢ်ကီးတၢ်တဒုအိၣ်ဖဲအံၤဒီး အိၣ်ဖဲသ့ၣ်ခံဒီး ခဲန့ၣ်ကၠီၤမဲပၢ်န့ၣ်သ့ၣ်ညါဝဲတဘျီဃီလီၤနီၤ တၢ်ဝဲအံၤဒုးဂဲၤဝဲအယၤတန့ၢ်ဘၣ်နီၤ က့ၤဂဲၤဝဲလၢယဖိခွါမုၢ်နီၤ ခဲန့ၣ်တဲထီၣ်က့ၤဝဲဖိခွါနၤဧၢ ကဲဖိခွါဧၢ ဘၣ်ကိၢ်ဘၣ်ဂီၤတဂ့ၤဘၣ်တဲ ထံၣ်ကြီထံၣ်ကမီၣ်တၢ်လီၤနီၤ တဘျီတခီၣ်ဒီးမံဘၣ်တဘျဲဂ့ၤတဘျဲဒီး ပကထံၣ်ကြီတၢ်လီၤမးနီၤ. သနာ်က့န့ၣ် တၢ်လၢကၠီၤမဲန့ၣ် မၤသးပျံၤတၢ်ကယီကယီကယီနီၤ သနာ်က့န့ၣ်တဲဝဲပၢ်တဘူၣ်ဘၣ်နၤ လိၣ်ဘၣ်ဝဲအပၢ်တၢ်သ့တၢ်ဘၣ်ဒီးတူၢ်နးသးလီၤနၤဧၢ ပှၤတဂၤန့ၣ်နီၤ မ့ၢ်ဘၣ်ပှၤလၢပျံၤတၢ်သ့နၤဧၢဒုး ဘၣ်ဒီးဒုးကကၠီၣ်ထံသးကၠိဖိယံၤမးနီၤ. ခဲန့ၣ်ဒုး ကၠီၤမဲပၢ်န့ၣ်တမံလၢၤဘၣ်နီၤ တဲထီၣ်က့ၤဝဲဖိခွါနၤဧၢ ကဲဖိခွါဧၢ တဲဝဲဒၣ် က့ၤမံက့ၤနၤနီတစဲးဖိနီၤ သနာ်က့ပၢ်ကအိၣ်ခိးတၢ်နၤဧၢ တၢ်ဖိတၢ်လံၤဒုးဘၣ်ဒီးဘူးထီၣ်လၢမုၢ်ဝါထီၣ်ဒုးကဟဲတနီၤတၢ်ဟီနီၤ ပကအိၣ်ခိးခးဒီးကအီၣ်ဘၣ်တၢ်ဟီနၤ. ခဲန့ၣ်ကၠီၤမဲန့ၣ်နၤဧၢ ဟဲက့ၤသုးဘူးသးလၢပၢ်အိၣ်ဃဲနၤ ခဲန့ၣ်ဝဲမံလီၤနၤ အဝဲမံလီၤပၢ်န့ၣ် အိၣ်ခိး အိၣ်ခိးနၤတကၠိလီၤဒုးပှၤ မ့ၢ်ဘၣ်တဲလၢဖုၣ်န့ၣ်မးနီၤ ဒ်သိးကၠီၤမဲပၢ်ဆၢမုၢ်လၢ်ဝဲန့ၣ်ဟဲလံနၤ တဲဝဲဟဲလၢတၢ်ဟိဒုနၤဧၢ တၢ်ဟိဒုတမ့ၢ်လၢတၢ်ဟိဒိၣ်ဒိၣ်ထီထီတမ့ၢ်ယံၤဘၣ်နၤတဲဝဲ ခံဂၤဒုးမၤသးအီၣ်ဘျဲးယၤန့ၣ်ဧါ တၢ်ဟိဒ်သိးမိၢ်ကနီသီသီဖိယဲန့ၣ်မးနီၤ ဟဲအီၣ်ဝဲမီၢ်န့ၣ်နၤဧၢ တၢ်အိၣ်မးဘှ့ၣ်ယုၢ်နၤ ဟဲဝဲကယီ ကယီကယီနၤ ဘိအသံနၤဧၢ ကၠီၤမဲပၢ်န့ၣ်ထုးထီၣ်ဝဲကျိကယီကယီနၤ တၢ်အံၤဘၣ်ခးလီၤနၤဧၢနီၤ သနာ်က့တန့ၢ်အီၣ်တၢ်နီတမံၤဘၣ် မ့ၢ်န့ၢ်အီၣ်တမံၤဖိဒီးမၤသးကိးညါဖိမးနီၤ ဟဲဒၣ်ဖးယံၤဖိညါဒီး အဝဲဂီၤလီၤဝဲကျိန့ၣ်နၤဧၢ ကယီကယီနၤဧၢ ခးထီၣ်ဝဲဒ်န့ၣ် ပူၤထီၣ်ဝဲန့ၣ်နၤ ဘၣ်ဝဲဒၣ်ဖဲ တၢ်ဟိဒုန့ၣ် ခိၣ်ဒိပှၢ်ဒီး တကၠိခီၣ်တဲာ်တဲာ်နၤ တၢ်ဟိဒုန့ၣ်တဲဝဲ ခဲန့ၣ်အဖိခွါန့ၣ်နီၣ်ထီၣ်သးရီးနၤဧၢ ဒီးပၢ်ခးမတၤလဲၣ် အၢ တၢ်ဟိဝဲအဖိခွါတဲဝဲ အၢ တၢ်ဟိဝဲပၢ်တဲဝဲအိၣ်ဘျီန့ၣ် ကွၢ်ဖဲနၤ ပၢ်စုနၢခိၣ်ထီးလိၤလိၤန့ၣ် ဖိခွါဧၢ တဲဝဲအိၣ်ဖဲလီၤ. ခဲန့ၣ်ကၠီၤမဲန့ၣ်ကွၢ်လီၤဝဲကယီကယီ အၢ ဒီးပၢ်တဲဝဲ တၢ်ဟိဒုဘၣ်ပိာ်နၤ ပၢ်တဲဝဲဟဲဒၣ်ဒုးဖးယံၤညါနၤ တန့ၢ်အီၣ်တၢ်ဒုးန့ၢ်အီၣ်နီတမံၤဘၣ်နၤပၢ်ဧၢ န့ၢ်အီၣ်တဒုဒုးပှၤ ကဘၣ်စံးဘျုးစံးဖှိၣ်တၢ် ပှၤကစၢ်ဖးဒိၣ်ယါမးနီၤ တဲထီၣ်ဝဲ ခဲန့ၣ်ဒီဖိပၢ်ခံဂၤဒုးနီၤ ခဲန့ၣ်ကၠီၤမဲဒုးတက့ၤမံလၢၤဘၣ်နီၤ အိၣ်ခိး အိၣ်ခိးအိၣ်ခိးက့ၤတၢ်ဖိတၢ်လံၤဒုးတဟဲနီတမံၤလၢၤဘၣ်နၤဧၢ တဲဝဲလီၤဆီယံၤနီၤ. ခဲန့ၣ်လၢမုၢ်ဝါထီၣ်မိၢ်မိၢ်နီၢ်နီၢ်လီၤ တုၤလၢမုၢ်ဟဲထီၣ်လီၤကစၢၢ်ကျၢၤဘျီန့ၣ်နီၤ ကၠီၤမဲန့ၣ်အပၢ်န့ၣ်စံၣ်လီၤဝဲလံနီၤ သနာ်က့ဒုးကၠီၤမဲ အပၢ်န့ၣ်အဲၣ်ဒိးတဲဘၣ်ဃးလၢကၠီၤမဲမီတမ့ၢ်န့ၣ်အဂ့ၢ်အကျိၤဘျီန့ၣ်နီၤ တတဲဝဲဒံးဘၣ် ဆိကမိၣ်သးလၢကတလၢထီၣ်မးနီၤ ကတဲပျးဝဲဖိခွါမးနီၤ. ခဲန့ၣ်စံၣ်လီၤဝဲကယီ ကယီကယီနၤလဲၤ တွံၢ်ထီၣ်ဝဲတၢ်ဟိဒုန့ၣ်နၤတဲဝဲ သွံၣ်ထီၣ်ဝဲတၤဟိဒူၣ်န့ၣ် ဒီးဖိပၢ်ခံဂၤန့ၣ် သွံၣ်ထီၣ်က့ၤဝဲလၢမီတဘ့ၣ်န့ၣ်အချၢန့ၣ်လီၤ. ဟးထီၣ်က့ၤဝဲလၢမီတဘ့ၣ်န့ၣ်အချၢလီၤ အဝဲသ့ၣ်န့ၣ် က့ၤဃုက့ၤဝဲထံကျိထံကွၢ်ခဲန့ၣ် က့ၤဆ့ၣ်နီၤအိၣ်ဘှံးအိၣ်သါဒီး က့ၤဖီအီၣ်တ့ၤအီၣ်တၢ်မ့ၢ်နီၤ. ကိးလီၤကါလီၤဝဲဖီအီၣ်တ့ၤအီၣ်တၢ်မတၤဝံၤလၢာ်လီၤဒီး ခဲန့ၣ် ဝံထီၣ်ဝဲထၢၣ်ဖိမီၤဖိဒီး ကက့ၤဒၣ်လၢအကစၢ်တဝီလီၤတဲဝဲ. ကက့ၤက့ၤဝဲလၢအကစၢ်တဝီအဆၢကတီၢ်န့ၣ်နီၤ ပှၤကၠီၤမဲာ်ပၢ်န့ၣ် တဲထီၣ်ဝဲနၤဧၢ ကဲဖိခွါဧၢ တဲဝဲ သနာ်က့ပၢ်ကဘၣ်တဲပျးနၤလီၤနၤဧၢ. သနာ်က့လဲၤလၢမီပူၤပနၢ်ကမ့ၢ်ဂ့ၤနီၤ ဖဲပအိၣ်သ့ၣ်ခံမ့ၢ်ဂ့ၤ ပၢ်ဒုးတတဲပျးဘၣ်နၤဒံးဘၣ်နီၤ. တၢ်လၢမီတဘ့ၣ်န့ၣ် ဖိခွါဧၢ မ့ၢ်ဝဲဒၣ်မီဝံနါလီၤ. သနာ်က့နတၢ်သံတၢ်ဘၣ်နီၤ တၢ်လၢနတၢ်စိတၢ်ကမီၤမ့ၢ်တအိၣ်ဘၣ်ဒုး ပှၤဂဲၤနၤဒုးဖးန့ၣ်နၤ. နာ်သက့န့ၣ်နီၤ ပၢ်န့ၣ်လၢပူၤကွံာ်န့ၣ် တမူတကိးန့ၣ် တဲကျၢၤဘၣ်အီၤမးမးလီၤ. လဲၤတဂ့ၤ လဲၤတဂ့ၤ မီတဘ့ၣ်န့ၣ်ဆူၣ်မးနီၤ. သနာ်က့န့ၣ် သးသကိးသ့ၣ်တဖၣ်န့ၣ် တပာ်လံာ်ပာ်ကဲပှၢ်ယံၢ်ဘၣ် တပာ်လံာ်ပာ်ကဲတၢ်ဖိတၢ်လံၤယံၢ်ဘၣ်နီၤ. မိၢ်ဒံၣ်မိၢ်ဒၢဒီးခးပျီနီၤ တၢ်ဖိတၢ်လံၤအဒိၣ်အဆံးအတယွဲဘၣ်ခးပျီနၤတဲဝဲ. အီၣ်တပှၢ်တၢၢ်န့ၣ် အီၣ်လၢဃုာ်ဒီးတၢ်ဖိတၢ်လံၤလၢအဆံးဆံးသ့ၣ်တဖၣ်န့ၣ်မ့ၢ်နီၤ. သနာ်က့န့ၣ် မီတဘ့ၣ်တုၤလၢဂဲၤဝဲသ့ၣ်တပှၢ်တၢၢ်လီၤန့ၣ်နီၤ ပၢ်သကိးဒုးသံတ့ၢ်ကဲတစးဝဲ ဖိခွါဧၢ တဲဝဲ. ပှၢ်ခဲလီၤတုၤလၢအဝဲကၠီၤမဲာ်န့ၣ် နၢ်ဟူထီၣ်ဝဲပၢ်တဲဒၣ်ယၤဘျီနီၤ သ့ၣ်ညါဝဲလံနၤ ဘၣ်မနုၤဃိလဲၣ်. တၢ်အံၤဒုးဂ့ၤလၢသးပၢ်အိၣ်ယံာ်လီၤမ့ၢ်နီၤ. မနၤက မနၤကဖဲဝဲထံၣ်ဝဲတၢ်အုးတဒုန့ၣ်မ့ၢ်နီၤ. သနာ်က့န့ၣ် တၢ်န့ၣ်တၢ်ဂဲၤဝဲကၠီၤမဲာ်မ့ၢ် သနာ်က့အိၣ်ဒီးကၠီၤမဲာ်ပၢ်န့ၣ် ဂဲၤဝဲတန့ၢ်ဘၣ်. ကၠီၤမဲာ်ပၢ်ဒုးဖးန့ၢ်ပှၤနီၤ. သနာ်က့န့ၣ် အီၣ်ဒၣ်န့ၣ် ပကတဲမ့ၢ်နီၤ ကတီၤပှၢ်လီၤမ့ၢ်နီၤ. သနာ်က့န့ၣ် ပှၢ်ကစၢ်ဆူၣ်မ့ၢ်ဂ့ၤ ကိးမ့ၢ်ဂ့ၤန့ၣ် အဝဲတမၤဆိဝဲဘၣ်. သနာ်က့တၢ်မ့ၢ်ဂဲၤအီၤတပှၢ်တၢၢ်ဒုးနီၤ အဝဲမၤကျဲမ့ၢ်တအိၣ်နီတမံၤအီၤလီၤဒုး ကၠီၤမဲာ်ပၢ်ဂဲၤယံာ်လီၤ ကၠီၤမဲာ်ပၢ်န့ၣ်နီၤ. သနာ်က့န့ၣ် တမၤဆိတၢ်ဘၣ်မ့ၢ်ပှၤန့ၣ် ခဲန့ၣ်ဘျီဒီး ဟးက့ၤဝဲဒီဖိပၢ်က့ၤန့ၣ်နၤဧၢ, ထိလီၤဝဲခိၣ်လိၤလိၤ ဖဲတဝီပူၤန့ၣ်နၤ ပှၤဟဲက့ၤ ဟဲက့ၤနၤ, မံတ့ၢ်ဝဲလၢကျဲတနၤနီၤ ဘၣ်တဲန့ၣ်ဒီး မုၢ်ဝါလီၤဒုးတချုးမုၢ်ထူၣ်အလီၤဝဲသ့ၣ်န့ၣ် ဟဲက့ၤတုၤဖဲတဝီပူၤန့ၣ်နၤ တၢ်ဖံးတၢ်ညၣ်ပၢ်လံနၤဧၢ တၢ်ဟူညၣ် အိၣ်ဝဲဒီးလဲၤအီၣ်ဒီးဟုဘ့ၣ်ဟုသးနၤဧၢ, ဒီးမိၢ်ဂ့ၤဒီးအံသၣ်မတၤလဲၤအီၣ်ဝဲန့ၢ်အီၣ်ဝဲကန့ၣ်ဖးအါယံၤနၤ. တၢ်န့ၣ်ဘျးလီၤထၢၣ်ဖိမီၤဖိနီၤ ဆၢကတီၢ်ဒီးကအိၣ်ဘှံးအိၣ်သါယံာ်လီၤနၤဧၢ တဲဝဲ. မကၠီမကၠါဒီး တဲဝဲပအိၣ်န့ၣ် တဝီသးပှၢ်န့ၣ် ပၢထီၣ်လီၤလံနၤဧၢ. ဝ့ၢ်ဒိၣ်ဖုဧၢ, ဝ့ၢ်ဒိၣ်ဖု, ပှၤ ခဲန့ၣ် တၢ်လၢဖုဆံပျိၣ်န့ၣ် ကွၢ်လီၤဝဲဘျးနၤ ဖဲလီၤတဝီသးပှၢ် နၤတဂၤအံၤ တနံၤနံၤဒီးနဟဲကိးယၤ, ခံနံၤနံၤဒီးနဟဲကိးယၤနၤ တဲဝဲ. အ့ တမ့ၢ်ဘၣ်ဒိၣ်ဖုဧၢ, နပှၤတမှံၤအိၣ်လံခံဂၤသၢဂၤ, မၢနလဲၤမ့ၢ်ချ့ တဲဝဲ, သးအဲၣ်ဒိးထံၣ်နၤ ဖုဆံပျိၣ်, ဖုဆံပျိၣ်နၤ တဲဝဲ. အ့ဟ့ၣ်ဒီးမတၤဂၤဒီးအဲၣ်ဒိးထံၣ်ယၤဒီးလဲၣ်နၤ ပှၤဘၣ်ကျီ ယဖိခွါနီၤ အတံၤဒုးမ့ၢ်ဝဲလဲၣ်နၤ. အ့ နဖိခွါအတံၤဒုးမ့ၢ်ဘၣ်, မ့မ့ၢ်နဖိခွါအတံၤဒုးသးကွၢ်နီၣ်ဘၣ်လီၤ တဲဝဲ. သနာ်က့တၢ်လၢကၠီၤမဲအမိၢ်န့ၣ်နီၤ သနာ်က့န့ၣ် အဝဲ အဒီပုၢ်ဝဲၢ်ခွါန့ၣ် အိၣ်တဘျုးဂၤညါ, သနာ်က့န့ၣ် အိၣ်ဝဲတဝီအဂၤမ့ၢ်နီၤ. သနာ်က့န့ၣ် ကၠီၤမဲပၢ်န့ၣ် ဆိကမိၣ်သးလၢအယီၤဖးယဲန့ၣ်မ့ၢ်နီၤ. သနာ်က့တမ့ၢ်အယီၤဖးဘၣ်နၤ တဝီသးပှၢ်န့ၣ် တဲဝဲန့ၣ်လဲၤကွၢ်ကွၢ်တဘျီ ခဲန့ၣ် တၢ်လၢဖုဆံပျိၣ်န့ၣ် တဲထီၣ်ဝဲဖိခွါကၠီၤမဲန့ၣ် ကဲဖိခွါဧၢနီၤ, သနာ်က့ဒီး မုၢ်ဒုးဘၣ်လီၤလံ, ဖီမ့ၤဖီထံနီၤ ဘၣ်တဲမၤအီၣ်ဆူးဘၣ်စၢၤတၢ်နီၤ, ပၢ်ကလဲၤလၢတဝီသးပှၢ်ဟံၣ်တဘျီ အဝဲထိလီၤတဝီသးပှၢ်, ထိလီၤဝဲကျဲလိၤလိၤ ဖဲတဝီသးပှၢ်ဟံၣ်န့ၣ်လဲၤတုၤဝဲန့ၣ်, ခဲန့ၣ်ဒီး ပှၤတမှံၤတပျီၤခံဂၤသၢဂၤန့ၣ်နၤဧၢ, ကွၢ်ထံကွၢ်ဆးဝဲဒၣ်ဖု, ပကတဲမ့ၢ်နီၤ ဖုဆံပျိၣ်န့ၣ်နၤ, ဝ့ၢ်ဖုဆံပျိၣ်ဒီးကွၢ်ထီၣ်က့ၤဝဲဒီး ပှၤခံဂၤသၢဂၤကွၢ်ထံသးတဘၢ, ဘၢအံၤသးပာ်သူၣ်ပာ်သးတဘၣ်လဲၣ်, ကွၢ်ဒီးဖုဆံပျိၣ်န့ၣ် လဲၤထီၣ်ဝဲကယီ ကယီကယီလီၤန့ၣ်နၤ ဆၢဂ့ၤဆၢဝါဝဲနီၤ, ပှၤတမှံၤတပျီၤသ့ၣ်တဖၣ်န့ၣ် ခဲန့ၣ် ဖုဆံပျိၣ်န့ၣ် တဲထီၣ်က့ၤဝဲနီၤ ကဲဒိၣ်ဖု တဲဝဲဒၣ် သုမၢလီၤယၤ တဲဝဲ, သးမၢလီၤနၤ, နၤန့ၣ်ဖုဆံပျိၣ်တမ့ၢ်ယၤ တဲဝဲ, အ့ ဒိၣ်ဖု နခဲဒုးလိၣ်တၢ်မၤစၢၤဒုးကိၢ်ကိၢ်ဂီၤဂီၤလီၤ, ဒီးဘၣ်ဟဲဒၣ်အံၤဒုးခံသီကျဲညါ ဒိၣ်ဖု, ဖဲပတဝီဒုး ဒီးပဃုပှၤကညီဒုး ပှၤမၤတန့ၢ်နီတဂၤဘၣ်နၤ တဲဝဲ. အ့ ဖုဆံပျိၣ်န့ၣ် တဲထီၣ်ဝဲဘၣ်မတၤလဲၣ် သုမၤတန့ၢ်ဘၣ်မတၤဒုးတၢ်ဂ့ၢ်တၢ်ကျိၤလဲၣ်နၤ, အ့ တဲဝဲခ့ယုၢ်ခံဒုန့ၣ် ဒိၣ်ဖုဧၢ နပှၤဧၢ, ဟဲကညီၤဝဲဒၣ်လၢတဝီဃၢၤန့ၣ် ရူရူရူနၤ, ခ့ယုၢ်ဒုအ့ ဘၣ်မနုၤဃိလဲၣ်နီၤ အိၣ်ဝဲဒၣ်လၢပှၢ်ဒိၣ်ပှၢ်ထီ တထံၣ်ကြီကြီဘၣ်နၤဧၢ ဒိၣ်ဖု တဲဝဲ. သနာ်က့ဒုးတၢ်လၢခ့ယုၢ်ဒုး တၢ်ဆၢကတီၢ်ဒုးဖးယံာ်ဖိလံနီၤ မ့မ့ၢ်လၢဘီသိၣ်တၢ်ကဝဲၤ ဘီသိၣ်သူခ့မ့ၣ်ကျါလါသ့ၣ်တဖၣ်ဒုး ထံၣ်ညီညီနုၢ်န့ၣ်နၤ, တၢ်လၢခ့ယုၢ်န့ၣ်နီၤ တထံၣ်ကြီဘၣ်နီၤ တၢ်သ့ၣ်တဖၣ်အံၤဒုး မ့ၢ်ဝဲဒၣ်ခ့ယုၢ်ကျိၤကျဲဧါ တဲတဘၣ်ဘၣ်နၤဒိၣ်ဖုဧၢ တဲဝဲ. ပှၢ်ခဲန့ၣ်ဒုး ဖုဆံပျိၣ်န့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီနၤဧၢနီၤ, ခ့ယုၢ်ဒုး စးထီၣ်ဖဲသးပၢ်စိၤမ့ၢ်ဂ့ၤနီၤ, လီၤဖဲသးစိၤမ့ၢ်ဂ့ၤနၤဧၢ, သနာ်က့န့ၣ် မီၤဆိလၢပျၢၤသ့ၣ်တဖၣ်န့ၣ်နီၤ, ဘၣ်ဃးလၢကွံာ်ဘီခးချံခးပျၢ်သ့ၣ်တဖၣ်န့ၣ်နၤ, ဘၣ်ဃးလၢခ့ယုၢ်ကီၤကျဲမ့ၢ်ဂ့ၤနီၤ, ဘၣ်ဃးလၢပကတဲမးခ့ယုၢ်ဝံနါသ့ၣ်တဖၣ်န့ၣ်နီၤ မီၤဆိစံဝဲကွ့ၢ်ကွ့ၢ်လီၤနီၤ ဖဲစီၤပၤအစိၤန့ၣ်မ့ၢ်နီၤ. စီၤပၤကၠိလၢပျၢၤသ့ၣ်တဖၣ်န့ၣ်မ့ၢ်နီၤ ခ့ယုၢ်ကီၢ်ကျဲၣ်န့ၣ် ပကတဲအပှၤမၤသံလီၤတိၤလၢာ်လံ. သနာ်က့ဘီသိၣ်ဝံနါဒုး ပကတဲမး အိၣ်ပူၤဖျိလီၤကျီသဝီပူၤဖျၢၣ်ပူၤဖျၢၣ်ဒ်ယဲန့ၣ်မ့ၢ်နီၤ. သနာ်က့ဘီသိၣ်ဝံနါဒီးအါယံၤနၤ ဆၢကတီၢ်ဖဲန့ၣ်တဲဝဲ. သနာ်က့အတၢ်အံၤတမ့ၢ်ဘီသိၣ်ဝံနါဘၣ်နၤဧၢ တဲဝဲလၢခ့ယုၢ်ဒီးနၤ ဝ့ၢ် တၢ်လၢဖုဆ့ပျိၢ်န့ၣ် ကနၣ်ဖျါလီၤဒုး ပှၤတဲထီၣ်ဝဲဒိၣ်ဖု နတၢ်အံၤဒုး ပှၤဂဲၤတၢ်အူတၢ်ပီအိၣ်ဧါသုနၤ. ပှၤပှၤဒူဖိသဝီခံဂၤန့ၣ်နီၤ ပှၤနမှံၤခံဂၤသၢဂၤ တဲထီၣ်ဝဲပှၤတဲတဘၣ်ယံၢ်ဘၣ်ဒိၣ်ဖုတဲဝဲ. သနာ်က့န့ၣ်နၤ ခ့ယုၢ် ခ့ယုၢ်နၤ ခ့ယုၢ်ကီၢ်ကျဲၣ်ဒီးလၢပျၢၤလၢကစၢၤဒီး ခ့ယုၢ်ကီၢ်ကျဲၣ်လီၤကဒါလၢတီပျိၢ်ကၠိဒုးတယၤတဘၣ်လဲၣ်. ပှၤကဲလီၤဒုးမၤတဘၣ်နၤဧၢနီၤ ဖုဆ့ပျိၢ်န့ၣ်အဲၣ်ဒိးလဲၤနၤ တဲထီၣ်ဝဲကဲဒိၣ်ဖု မ့ၢ်ယံာ်တမံၤတမံၤဂ့ၤန့ၣ် တဟါညါအံၤမ့ၢ်တ့ၢ်ပာ်စၢၤဖဲတဝီသးပှၢ်ဟံၣ်အီၤနီၤ သးသးသူၣ်အိၣ်သးအိၣ်လၢကလဲၤမၤစၢၤသု ကလဲၤကွၢ်ကွၢ်တဘျီနီၤ. တၢ်ဖိတၢ်လံၤဘၣ်ဃးလၢ ဘီသိၣ်ဝံနါတၢ်ဒူတၢ်ကိးဂုၤဂၤဒုး သနာ်က့ဒုးတဘျဲၣ်ကၠူဘျဲၣ်ခီၣ်ဘၣ်နၤတဲဝဲ. သနာ်က့လၢခ့ယုၢ်ဂၤအံၤဒုးနီၤ သးကလဲၤကွၢ်ကွၢ်တဘျီနီၤ တၢ်အိၣ်သးမ့ၢ်ကမၤယဲလဲၣ်နၤ. ခဲန့ၣ်ဘျီဒီး တၢ်လၢဖုဆ့ပျိၢ်န့ၣ်နီၤ တဲထီၣ်ဝဲတဝီသးပှၢ်န့ၣ် ကဲတဝီသးပှၢ်ဧၢနီၤ ခဲဒုးတဟါညါဒုး ကနၣ်ဒုး ပလဲၤတၢ်က့ၤတၢ်နာ်က့သ့ၣ်န့ၣ် တမ့ၢ်လၢပျီယံၤလၢၤဘၣ်. တၢ်ဘၣ်ယိၣ်ဘၣ်ဘှီအိၣ်ယံၤနီၤ တၢ်တသီကျဲခံသီကျဲအံၤ. သနာ်က့န့ၣ် ပှၤတမှံၤတပျီခံဂၤသၢဂၤဒုးနီၤ တကၠီၤဝဲဒၣ်တီပျိၢ်ဘၣ်နီၤ ကၠီၤဝဲဒၣ်ဘီတဃဲၤနၤတဲဝဲ. သနာ်က့အဝဲသ့ၣ်ဟဲတၢ်ဒုးဖးယံၤယါမ့ၢ်နီၤ အတၢ်န့ၣ် န့ၢ်တၢ်န့ၣ် ဘူးထီၣ်လၢပကတဲမးနီၤ ပီၣ်လဲၣ်နံၤတကုာ်နၤဧၢ တၢ်လၢအဝဲ အဝဲသ့ၣ်ထံၣ်ဝဲခ့ယုၢ်သ့ၣ်တဖၣ်န့ၣ်မ့ၢ်နီၤ. ခဲန့ၣ်ဘျီဒီး တုၤလၢအဝဲဖုဆ့ပျိၢ်န့ၣ်နီၤ တဲဝဲယါဘျီဒီး အဝဲထိလီၤခိၣ်ဟးက့ၤလီၤနၤတဲဝဲ. အဝဲဟးက့ၤလီၤဒီး ပှၤတမှံၤတပျီသ့ၣ်တဖၣ်န့ၣ်မ့ၢ်နီၤ ဒီးတဝီသးပှၢ်န့ၣ် တဲလိာ်သးနၤဧၢ အ့ ဒိၣ်ဖုတဂၤဒုး တမ့ၢ်ပှၤကလီကလၤဘၣ်နၤ တဝီသးပှၢ်ဧၢတဲဝဲ. ခဲန့ၣ်တဝီသးပှၢ်န့ၣ် တဲထီၣ်ဝဲယံၤ အ့ တၢ်အံၤပအိၣ်ပတဝီတဖျၢၣ်ယဲ ဒိၣ်ဖုတဲဝဲလၢညါန့ၣ် တၢ်ဒူတၢ်ကိးနီၤ ဘၣ်ဃးလၢတၢ်အၢတၢ်သီဒုးအိၣ်အါတပှၢ်လီၤတဲဝဲ. သနာ်က့န့ၣ် ဆၢကတီၢ်ဖဲန့ၣ်နီၤ သနာ်က့အပၢ်နီၤ အပၢ်န့ၣ် ဒီးဖုဆ့ပျိၢ်န့ၣ်နီၤ လူၤစ့က့ၤဝဲ ဘၣ်ဃးလၢတၢ်တဂ့ၤတဝါဘၣ် တၢ်ဝံတၢ်နါတၢ်ယိးတၢ်ပျဲၤနီၤ ဘီသိၣ်ဝံနါသ့ၣ်တဖၣ်န့ၣ်နီၤ ဖုဆ့ပျိၢ်ဒီးအပၢ်ခံဂၤန့ၣ်နီၤ လူၤစ့ဝဲကွ့ၢ်ကွ့ၢ်လီၤ တဝီသးပှၢ်န့ၣ်တဲဝဲ. သနာ်က့ခဲလီၤကဒါလၢအစိၤဒုးကစၢ်ဒုးညၣ်ပှၢ်ထီၣ်ကယီကယီလံနီၤ ခဲအံၤအိၣ်တ့ၢ်က့ၤဝဲဒၣ်လၢအဖိခွါခံဂၤလီၤ အမါဒုး သံသဒၣ်အီၤဖးယံၤလံနီၤ အမါန့ၣ် တၢ်ဆိးက့ဆူယဲၢ်တဲဝဲပိၢ်ဒံးမ့ၢ်နီၤ သံသဒၣ်အီၤဘျီ ကစၢ်အိၣ်တ့ၢ်က့ၤဝဲဒီးအဖိခွါ ပကတဲမးကၠီၤမဲခံဂၤန့ၣ် လုၢ်ဒိၣ်ထီၣ်ဝဲကယီ ကယီကယီပှၤ တၢ်သံတၢ်ဘၣ်သ့ၣ်တဖၣ်န့ၣ် တဟ့ၣ်ကြီဝဲညီဘၣ် ဒိၣ်ဖုဧၢ တၢ်လၢဖုဆ့ပျိၢ်တဂၤအံၤတဲဝဲ. နာ်သက့ဒုး သးဆိကမိၣ်ဒုး မ့ၢ်တဟ့ၣ်လီၤဝဲညီဒုး မ့မ့ၢ်အဖိခွါကၠီၤမဲဒုး ကဘၣ်ဟ့ၣ်ဝဲဒၣ်ဟီနီၤ သးဆိကမိၣ်န့ၣ် အဖိခွါအိၣ်တဂၤလီၤဒုး မ့ၢ်တဟ့ၣ်ဝဲဒုးနီၤ ခါဆူညါဒီး ပကတဲမးနီၤ မ့ၢ်ကဲထီၣ်သးလၢ တၢ်သံတၢ်ပှၢ်တမံၤဂ့ၤတမံၤဂ့ၤဒုး ပှၤကဟံးထီၣ်ဖီၣ်ထီၣ်က့ၤမူဒါလၢအလီၢ်တအိၣ်ဘၣ်. သနာ်က့ယဆိကမိၣ်ဒုး ကဘၣ်ဟ့ၣ်အဖိခွါဒုးလီၤတံၢ်လံမ့ၢ်နီၤ. ခဲန့ၣ်ပှၤတမှံၤသၢဂၤန့ၣ် တဲထီၣ်က့ၤဝဲနၤဧၢ, ပှၤဘၣ်ဒီးကဘၣ်မ့ၢ်တၢ်ကန့ၣ်နၤ တဝီသးပှၢ်တဲဝဲ, သးတၢ်ဆိကမိၣ်မ့ၢ်ကမၣ်ဒုး ကဘၣ်မ့ၢ်ကဟ့ၣ်က့ၤဝဲအဖိခွါလီၤမ့ၢ်နီၤ. ခဲန့ၣ်ဘျီဒီး တၢ်လၢဖုဆ့ပျိၢ်န့ၣ် ဟးက့ၤဝဲကယီ ကယီ ကယီ ကယီနၤဧၢ, ပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် ကွၢ်လီၤဝဲန့ၣ် ဒီးဖဲလီၤဖုတဲဝဲ, ဟးက့ၤဒီးဆိကမိၣ်ဆိကမးတၢ်စိခိၣ်စိနၢ်နၤဧၢ, မ့ၢ်တဝီသးပှၢ်တဲနၤဘၣ်နၤတၢ်တမံၤမံၤဟီနၤတဲဝဲ. တမ့ၢ်ဒ်တၢ်အဂၤဘၣ်နၤဧၢ, ဖုလံၤသ့ၣ်ဧၢတဲဝဲ, တၢ်လၢတၢ်မံမီၢ်အံၤလၢဃၢၤဝဲနီၤ ကဲထီၣ်က့ၤအနီၢ်ကီၢ်သ့မုၢ်နၤ. ဝ့ၢ်ဒီးပှၤတမှံၤဝဲလဲၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကွၢ်လီၤက့ၤဝဲဖုဆ့ပျိၢ်န့ၣ်နၤဧၢ, ပာ်လီၤပၠးစုလၢလီၢ်ခံန့ၣ် ဟးက့ၤဝဲကယီ ကယီကယီနၤ. အတမ့ၢ်ဝဲအံၤဖုတဲဝဲ တၢ်မံမီၢ်ဒီးက့ၤကဲထီၣ်က့ၤလၢနီၢ်ကီၢ်ဒီးထံၣ်ယၤတဘၣ်လဲၣ်နၤ. ဖုလံၤဧၢ, ကတဲပၠးသုလီၢ်ခံဒီးတီၤဖိဒီးနၤဧၢ, ခဲန့ၣ်ဖုဆ့ပျိၢ်န့ၣ်က့ၤဝဲကယီ ကယီကယီလီၤန့ၣ်ဒၣ် က့ၤထီၣ်ဝဲလၢဟံၣ်ပူၤန့ၣ်ဃဲ, ဆ့ၣ်နီၤဆိကမိၣ်တၢ်တဖျၢၣ်ဝံၤလံ. ခဲန့ၣ်အဖိခွါန့ၣ်ဘၣ်လၢ ဖီအီၣ်တ့ၤအီၣ်တၢ်မတၤမံလၢာ်လီၤန့ၣ် တဲထီၣ်ဝဲပၢ်န့ၣ်, ဒီးဖဲလီၤပၢ်တဲဝဲ, ဟးက့ၤပာ်လီၤစုလၢလီၢ်ခံ ဟးက့ၤဆ့ၣ်နီၤကၠီၣ်ထံသးနၤ. တဲဝဲတၢ်ကတဲာ် တဲဝဲတၢ်ကတိၤလီၢ်လီၢ်တဖျၢၣ်လီၤနၤတဲဝဲ, တမ့ၢ်ဘၣ်ဖိခွါဧၢ တဲဝဲ, တၢ်လၢတၢ်မံမီၢ်အံၤန့ၣ် ကဲထီၣ်က့ၤနီၢ်ကီၢ်နၤတဲဝဲ. ပှၤတမ့ၢ်ဘၣ်ပၢ်တဲဝဲ, တဲဒၣ်ခဲသးတနၢ်ပၢၢ်လဲၣ်ပၢ်တဲဝဲ. ပှၤတၢ်အံၤဒုးကဘၣ်တဲပၠးဖိခွါလီၤနီၤ, သနာ်က့တတဲပၠးဝဲဒူဖိသဝီဖိဘၣ်, ပှၤန့ၣ် တဲပၠးဝဲဖိခွါတဂၤလီၤနီၤ. ပှၤအိၣ်တဘျီနၤဧၢ ဖိခွါဧၢ ဖးယံၤဖိလံနီၤ, ဆၢကတီၢ်ဖဲဒုးနကန့ၢ်ဖဲ 7 နံၣ် 8 နံၣ်လီၤဖိခွါတဲဝဲ. သးမံမီၢ်လၢခ့ယုၢ်ဖါခံဒုနီၤ, ခ့ယုၢ်ဖါခံဒုန့ၣ်ဒုး မ့ၢ်ခ့ယုၢ်လၢအဒူအကိၤ, မ့ၢ်ခ့ယုၢ်လၢအီၣ်သူအီၣ်ကလီၤတၢ်လီၤနီၤ. သနာ်က့န့ၣ် သးမံမီၢ်နၤဧၢ, သးတၢ်ဆိကမိၣ် သးတၢ်ဆိကမိၣ်လၢတၢ်မံမီၢ်ဒုနီၤ, တၢ်လၢခ့ယုၢ်ဒုးခ့ယုၢ်လီၤမ့ၢ်နီၤ, သနာ်က့သးမံမီၢ်ယါလီၤမ့ၢ် လၢဃၢၤဝဲတၢ်အံၤနီၤ, ပှၤတမှံၤလၢ သဝီယံၤဒုးသၢဂၤနၤဧၢ, ဟဲအိၣ်ဝဲတဝီသးပှၢ်ဟံၣ်န့ၣ်, သနာ်က့န့ၣ် တဲထီၣ်ဘၣ်သးလၢ ကဘၣ်လဲၤမၤစၢၤအီၤ နီၤ အသဝီန့ၣ် အိၣ်ဒီးဘီသိၣ်ဝဲလဲၣ်, အိၣ်ဒီးခ့ယုၢ်ဟဲကညီၤခံဒုနီၤ, ကဘၣ်မ့ၢ်ခ့ယုၢ်ဖးဖဲ ယမံမီၢ်ခံဒုန့ၣ်လီၤနၤ တဲဝဲ. ပှၢ်ဖိခွါန့ၣ်မၤသးကၠီၣ်ထံသးနၤဧၢ, လဲၤဘူးဧါပၢ်ဧၢ တဲဝဲ. သနာ်က့လဲၤဘူးဧါတဘူးဧါန့ၣ်နီၤ မူဒါလီၤဘၣ်ပှၤဒုး ပကဘၣ်လဲၤလီၤဖိခွါဧၢ, သနာ်က့န့ၣ် နၤဒုး နကဘၣ်ပိာ်ပိာ်ပၢ်ခံမဲဘၢနီၤ, တၢ်လၢပၢ်တၢ်ဟူးတၢ်ဂဲၤပၢ်မၤယါလဲၣ်, ပၢ်အိၣ်မူယါလဲၣ်, သနာ်က့န့ၣ် ပၢ်ကသိၣ်လိနၤတတီၤဘၣ်တတီၤ, တတီၤဘၣ်တတီၤနၤ. ခါအံၤဒုး တၢ်ဂ့ၢ်တၢ်ကျိၤဂၤဒုး တမ့ၢ်တၢ်နီတမံၤဒံးဘၣ်ဖိခွါဧၢ, သနာ်က့ခိးကွၢ်နီၤ မ့ၢ်တုၤအိၣ်နၤန့ၣ်နီၤ, သနာ်က့နကဘၣ်မၤယါလဲၣ်ယါလဲၣ်န့ၣ် ပၢ်တဲပျးနၤလီၤ တဲဝဲ. ခဲန့ၣ်မၤတဘၣ်ဘၣ်နၤဧၢနီၤ, ခဲန့ၣ် အဝဲဖုဆ့ပလိၣ်န့ၣ် ကွၢ်လီၤက့ၤအဖိခွါန့ၣ် နကဲဖိခွါဧၢ, မ့ၢ်ယတမံၤတမံၤဒုး ပကမံဆိဆိလီၤနီၤ, ပကအီၣ်မ့ၤအီထံတစဲးဖိဒီးနၤ တဲဝဲ. ခဲန့ၣ်ဒီဖိပၢ်ခံဂၤန့ၣ်နီၤ အီၣ်ဝဲမ့ၤအီၣ်ဝဲထံမတၤဝံၤလၢာ်လီၤန့ၣ်နီၤ, ခဲန့ၣ်ဘိၣ်ထီၣ်ဝဲတၢ်ဘိၣ်တၢ်စၢၤကဘၣ်စဲးလဲၤဒီးလီၤ နတဲဝဲမံနီၤ. တုၤလၢမုၢ်ဝါထီၣ်ဘျီန့ၣ် နပှၢ်ဖုဆ့ပလိၣ်န့ၣ် ဖိခွါခံဂၤန့ၣ်နီၤ ကတဲာ်ကတီၤထီၣ်ဝဲတၢ်ဘိၣ်တၢ်စၢၤနၤဧၢ, ထၢၣ်ဖိမီၤဖိနီၤ, ကတဲာ်ကတီၤဝဲတၢ်လၢအလိၣ်လိၣ်ရ့ဒိၣ်သ့ၣ်တဖၣ်န့ၣ် နပှၤတဂၤတပုၢ်ဖိယဲၢ်တဲဝဲ. ခဲန့ၣ်နီၤ ဘိးထီၣ်က့ၤဝဲဃီလၢဟံၣ်ပူၤန့ၣ် ခဲန့ၣ်လဲၤတုၤဝဲတဝီသးပှၢ်ဟံၣ်လီၤ, လဲၤထီၣ်အိၣ်ဘှံးဝဲတဝီသးပှၢ်ဟံၣ်ပူၤန့ၣ် ဖျါယံၤနၤတဲဝဲ. တဲသကိးတၢ်လၢပှၤတမှံၤတပျီၤနီၤ, ပှၤတမှံၤတပျီၤသ့ၣ်တဖၣ်န့ၣ် တဲဝဲဘၣ်ဃးလၢခ့ယုၢ်ဟဲကညီၤဝဲခံဒုအဂ့ၢ်န့ၣ်လီၤနီၤ. တဲဝဲယဲလီၤဒုးတၢ်လၢဖုဆ့ပလိၣ်န့ၣ် တဲထီၣ်က့ၤဝဲတဝီသးပှၢ်ယံၤ, နကဲတဝီသးပှၢ်ဧၢနီၤ, သနာ်က့ဒုး ပှၤလၢတဝီလၢအဂၤဒုးကဘၣ်လဲၤဖးယံၤဖိညါနီၤ လိၣ်ဘၣ်တၢ်မၤစၢၤနီၤ, သနာ်က့သးဒ်သးလိၣ်ဘၣ်တၢ်မၤစၢၤယဲၢ် တဝီသးပှၢ်ဧၢတဲဝဲ. ခဲန့ၣ် တၢ်လၢတဝီသးပှၢ်န့ၣ် ကွၢ်ထီၣ်က့ၤဝဲနီၤ အဝဲဖုဆ့ပလိၣ်မဲာ်သၣ်န့ၣ်နၤ, ဒီးဖျီၣ်ဖုဆ့ပလိၣ်တဲဝဲ, နၤဒီးနဖိခွါကၠီၤမဲခံဂၤဒီး လိၣ်ဘၣ်တၢ်မၤစၢၤယဲၢ်မနုၤလဲၣ်, နၤသုဒံၣ်ဆံးဖိဆံးနီၤ, ခဲအံၤနၤမးနဖိနမါတအိၣ်လီၤတဲဝဲ. အတမ့ၢ်ဘၣ်တဝီသးပှၢ်ဧၢ တဲဝဲ, သးလိၣ်ဘၣ်လၢနက့ၤထွဲကွၢ်ထွဲန့ၣ် သးထိၣ်ဖိဆီဖိနီၤ, သးဟံၣ်ခီၣ်ထံးဃီခီၣ်ထံးနီၤ, ဘၣ်ဃးလၢပကတဲမးထိၣ်ဖိဆီဖိနီၤ ကတဲာ်ကတီၤန့ၢ်သးယံၤ တဲဝဲ ဘုၣ်လီၤန့ၢ်အဆၣ်ယံၤမးနီၤ. တၢ်လၢတၢ်ဖိတၢ်လံၤနာ်က့သ့ၣ်န့ၣ် ပာ်ယၤတသ့ယီၤဧါ လဲၤအံးထွဲကွၢ်ထွဲန့ၢ်သးယါလီၤတဲဝဲ, တမ့ၢ်ဒ်တၢ်အဂၤဘၣ်နၤ. ပှၢ်ခဲန့ၣ်တဝီသးပှၢ်န့ၣ် ကွၢ်ဃီၤက့ၤဝဲဖုဆ့ပလိၣ်နၤဧၢနၤ, အါလၢဒိၣ်ဖု တၢ်ခါန့ၣ်ဒုး ပြဲးလဲၣ်ဒိၣ်ဖုတဲဝဲ, သၢမံးနံးန့ၣ် မွဲလဲၤဘၣ်ကိၢ်ဘၣ်ဂီၤတဂ့ၤ, သနာ်က့န့ၣ် လဲၤအီၤလၢနတၢ်လဲၤအီၤနီၤ, သနာ်က့န့ၣ် သးဘၣ်ကိၢ်ဘၣ်ဂီၤယဲၢ်ဒိၣ်ဖု, တၢ်ခ့ယုၢ်ခ့ယုၢ်ဒုးပှၤအံၤနၤ, ခ့ယုၢ်ကိးကျဲ, ခ့ယုၢ်ကိးကျဲဒုးပှၤအံၤဒိၣ်ဖု လီၤပျံၤဒိၣ်မးနၤတဲဝဲ. အတဘၣ်နီတမံၤဘၣ်ဒိၣ်ဖုတဲဝဲ. သနာ်က့န့ၣ် ပကလဲၤလီၤနီၤ, ဖုဆ့ပလိၣ်န့ၣ် တဲထီၣ်ဝဲပှၤတမှံၤသၢဂၤန့ၣ်နီၤ. ခဲန့ၣ်ဒီးပှၤတမှံၤသၢဂၤန့ၣ်ဒီး ကတဲာ်ကတီၤထီၣ်က့ၤဝဲထၢၣ်ဖိမီၤဖိဒီး ဖုလီၤဒီးက့ၤဝဲဒၣ်လၢ မုၢ်နုာ်ကလံၤစိးတက့ၢ်န့ၣ်လီၤနၤ. လဲၤလံနၤဧၢ, ဖုဆ့ပလိၣ်န့ၣ် ပိာ်ထီၣ်ဝဲပှၤတမှံၤသၢဂၤအခံန့ၣ်နၤ, ပှၢ်လဲၤတလဲၤ, လဲၤတလဲၤနၤဧၢ, ဒီဒီနံၤနၤ, ထီၣ်ကလူၢ်လီၤတကွၢ်နၤဧၢ, မုၢ်ဟါနီၤ မံတ့ၢ်ဝဲတသီနၤဧၢ, တၢ်တကဲထီၣ်သးနီတမံၤဘၣ်နၤ. ခဲန့ၣ်မုၢ်ဝါတနံၤဒီးနီၤ, ခဲန့ၣ်လဲၤနၤ လဲၤခးအီၣ်စီၤဝဲဒၣ်လၢကျဲခီခီ လဲၤတဲနံၤတဲအ့ဒီးကြးပှၢ်မုာ်မၠိယံၤနၤ, တဲဝဲနီၤ ပှၤတမှံၤသၢဂၤဒီးအဝဲ ဖုဆ့ပလိၣ်ဒီးအဖိခွါ ကၠီၤမဲန့ၣ်တဲဝဲ. ခဲန့ၣ်ဆၢကတီၢ်ဂၤဒုးကၠီၤမဲဒုးနီၤ မ့ၢ်ဝဲဒၣ်မိၤဆိယိယိလီၤမးနီၤ, ပိာ်ထီၣ်ဝဲပၢ်ခံလီၤနၤတဲဝဲ. ခဲန့ၣ်ဒီးမံတ့ၢ်ဝဲခံနၤတနၤလီၤန့ၣ်နီၤ, တုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ်နီၤ, ကွၢ်ကၠိတဝီဖျါလံနၤ, ပှၢ်တဝီဒုးပၢၤငီၤနၤတဲဝဲ, အ့ ကစၢၢ်အိၣ်မးတလူၢ်တလူၢ်ခိၣ်တဃၢၤန့ၣ်နၤ, တၢ်လီၢ်ဂ့ၤမးနၤဧၢတဲဝဲ. သနာ်က့န့ၣ်နၤ တဲဝဲနမ့ၢ်လဲၤဆူညါတကုာ်ဒုးနီၤ ဘူးထီၣ်လၢပီၣ်လဲၣ်နံၤန့ၣ်လီၤနီၤ. ပှၢ်တဘျီန့ၣ်ဒုးနီၤ တၢ်လၢကၠီၤမဲန့ၣ် ပိာ်ထီၣ်ဝဲပၢ်ခံဖုဆ့ပလိၣ်ခံန့ၣ်မးနီၤ. ပှၢ်ဒီးပှၤဒူဖိသဝီဖိသၢဂၤန့ၣ်ဒုး ကွၢ်ဃီၤဝဲဒၣ်တဝီန့ၣ်ဖျါထီၣ်လံနၤ တဘျီညါဒုး ခဲန့ၣ်ဒုး ပှၤတမှံၤသၢဂၤန့ၣ် တဲထီၣ်က့ၤဝဲသ့ၣ်နၤဧၢ, ကဲဒိၣ်ဖုဧၢ, နပှၤမၤချီၣ်မံချ့စဲးဖိနၤတဲဝဲ, တဝီဒုးဘူးထီၣ်လံနၤတဲဝဲ. အဝဲသ့ၣ်န့ၣ်နၤဧၢနီၤ, မၤချ့ထီၣ်ခီၣ်စဲးဖိဒီး မုၢ်ဘၣ်လီၤဖဲ 1 နၣ်ရံၣ် 2 နၣ်ရံၣ်ဘျဲၣ်ဘျဲၣ်န့ၣ် ပှၤက့ၤလီၤတုၤယံၤနၤဖဲတဝီကတီၢ်ထံးန့ၣ်နၤ က့ၤလီၤတုၤဖဲတဝီကတီၢ်ထံးလီၤန့ၣ် ကွၢ်ကၠိဝဲလၢတဝီခၢၣ်သးန့ၣ်နၤ, ပှၤဒူဖိသဝီဖိဒုးအိၣ်ဖှိၣ်ရိဖှိၣ်ဒီဒူၣ်လီၤနီၤ. သနာ်က့လၢတၢ်ခၢၣ်သးန့ၣ်နၤ, တဝီသးပှၢ်တဂၤဒုးနီၤ, လီၤဂာ်ဒ်သိးတဲဒၣ်န့ၣ် ပျးစုပျးခီၣ်, ဒ်သိးနဲၣ်စုနဲၣ်ခီၣ် ညိၣ်စုညိၣ်ခီၣ်နီၤ, လီၤဂာ်မးဒ်သိးတၢ်ကိၢ်တၢ်ဂီၤနီၤ, လီၤဂာ်ဒ်သိး ဘၣ်ကိၢ်ဘၣ်ဂီၤတၢ်လၢပှၤဒူဖိသဝီဖိအဂီၢ်တမံၤမံၤယဲနီၤ. ခဲန့ၣ်ဒုး ဒိၣ်ဖုသၢဂၤန့ၣ် တဲထီၣ်ဝဲဖုဆ့ပျိၣ်န့ၣ် နထံၣ်ဧါဒိၣ်ဖုတဲဝဲ, လၢတၢ်ခၢၣ်သးန့ၣ်နီၤ ပှၤဆၢထၢၣ်တဲတၢ်တဂၤန့ၣ် မ့ၢ်ဒၣ်တဝီသးပှၢ်လီၤ, ပျးစုပျးခီၣ် နဲၣ်စုနဲၣ်ခီၣ်တဲဝဲ. အီ တၢ်တဂၤန့ၣ်ဧါဒိၣ်ဖု, သးဆိကမိၣ်ဒုးကဘၣ်မ့ၢ်တၢ်တဂၤန့ၣ်တၢ်ဒိၣ်ဖုတဲဝဲ. သနာ်က့သးကွၢ်ဒုးဆၢထၢၣ်တဲတၢ်န့ၣ် ကဘၣ်မ့ၢ်တဝီသးပှၢ်နၤ. ပှၤတၢ်တုၤလီၤလၢတဝီခၢၣ်သးလံမ့ၢ်ဒိၣ်ဖု, တုၤလီၤတဝီခၢၣ်သးလံနၤ. ခဲန့ၣ် အဝဲသ့ၣ်က့ၤတုၤလၢတဝီသးပှၢ်အိၣ်လီၤန့ၣ်နၤ, တဝီသးပှၢ်န့ၣ်ဖဲ နဲၣ်စုနဲၣ်ခီၣ် ပျးစုပျးခီၣ်အဆၢကတီၢ်န့ၣ် ကွၢ်ဃီၤကၠိဒၣ်လီၤဖျါဝဲဒၣ်လၢ ဒိၣ်ဖုသၢဂၤလၢတဝီသးပှၢ်မၢလီၤန့ၣ်နီၤ လဲၤကိးဝဲမီၤဆိဖါကံတုၤလံနီၤ. ခဲန့ၣ်တဝီသးပှၢ်န့ၣ်နၤဧၢ, အမဲာ်ကွၢ်ဃီၤလီၤန့ၣ် ဝဲထံၣ်ဝဲလၢမီၤဆိဒီဖိပၢ်ခံဂၤဒီးအပှၤဒူဖိသဝီဖိသၢဂၤန့ၣ်ဒုး ကိာ်ပူၤအီၣ်မးယဲၢ်လီၤနီၤ. ဝ့ၢ်တဲဝဲအၢ ဖိသ့ၣ်လံၤသ့ၣ်ဧၢ, နသုကွၢ်ကွၢ်တဲဝဲ, ဒိၣ်ဖုသၢဂၤန့ၣ်ဒုးနီၤ မၢလီၤဒုး လဲၤထီၣ်ကၠိမီၤဆိဒုးဟဲက့ၤလံနၤတဲဝဲ. ပှၤဒူဖိသဝီဒီးကွၢ်ဃီၤတၢ်လၢတၢ်လီၢ်ခံန့ၣ်ထံၣ်ဝဲဒၣ်န့ၣ်နီၤ, အၢ ဟဲက့ၤတုၤလံနီၤ. ပှၤခဲလီၤတဝီသးပှၢ်န့ၣ် တဲထီၣ်က့ၤဝဲက့ၤက့ၤ ဖိသ့ၣ်လံၤသ့ၣ်ဧၢနီၤ, ဒ်သိးယတဲတ့ၢ်သုလီၤ. မ့ၢ်လဲၤလၢသံၣ်လဲၤလၢဃုာ်မ့ၢ်ဂ့ၤနီၤ, လဲၤလၢမုၢ်အိၣ်လါအိၣ် သနာ်က့န့ၣ် ပိာ်ထီၣ်သးခံဒီးအိၣ်ဒီးတၢ်တိစၢၤမၤစၢၤလိာ်သးနီၤ, သနာ်က့ဒီးလဲၤဒီးအိၣ်ဒီးတၢ်ပလီၢ်ပဒီမးနီၤ. သနာ်က့ဒီးအဂုၤအဂၤဒီးအိၣ်နီတမံၤဘၣ်, ခံမံၤမံၤဒီးန့ၣ် နသုမ့ၢ်မံလၢမုၢ်နၤခီန့ၣ် ကးဘၢဃာ်သုကြဲး ထုးက့ၤနသုဃီကိးဂၤဒဲးနၤ အိၣ်ဒၣ်ပှဲၤအံၤလီၤ. ခဲန့ၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တီပြါသးနီၤ, ဘၣ်နီၤနီၤဒုး တဲသကိးဒီးမီၤဆိဒီဖိပၢ်ခံဂၤန့ၣ် အိၣ်တနီၤနီၤ ပှၤဆၢဂ့ၤဆၢဝါဝဲနၤဧၢနၤ. ပှၤတၢ်လၢကၠီၤမဲဒုးနီၤ ပိာ်ထီၣ်ဝဲပၢ်ခံဒီးမၤတဘၣ်ဘၣ်, သနာ်က့ဒီးကွၢ်ဝဲလၢအပၢ်တၢ်ဖံးတၢ်မၤ ပၢ်တၢ်ရဲၣ်တၢ်ကျဲၤလီၤနၤ, အကစၢ်ဒုးမၤတၢ်တဘၣ်နီတကၠိၢ်ဘၣ်နီၤမနီၤ. ခဲန့ၣ်တဝီသးပှၢ်န့ၣ်နၤဧၢ, တဲထီၣ်ဝဲကဲကဲကဲဒိၣ်ဖုဧၢနီၤ, သုလဲၤထီၣ်ကၠိမီၤဆိဒုးဟဲက့ၤလံနၤ. ဒိၣ်ဖုသၢဂၤန့ၣ် တဲထီၣ်က့ၤဝဲနၤဧၢ, အံၤတၢ်တဂၤအံၤနီၤ မ့ၢ်ဝဲဒၣ်အပၢ်နီၤ, ဘၣ်တၢ်ကိးအမံၤလၢ ဖုဆ့ပျိၢ်, ဖုဆ့ပျိၢ်နၤ. အ့ ဖုဆ့ပျိၢ်န့ၣ် တၢ်တဂၤအံၤလၢတဲဝဲ, အၢ တၢ်တဂၤအံၤလီၤ, အ့ နၤဆၢဂ့ၤဆၢဝါဝဲနၤ, တဲဝဲတၢ်မုာ်မးနၤ. ခဲန့ၣ်ဒုး တဝီသၢဖိသၢဂၤန့ၣ်မနီၤ တဲထီၣ်က့ၤဝဲ အၢ တၢ်တဂၤအံၤမ့ၢ်ဒၣ်အဖိခွါလီၤနီၤ, ဘၣ်တၢ်ကိးမံၤလၢ ကၠီၤမဲ, ကၠီၤမဲနၤ. ပှၤအဖိခွါတဂၤအံၤ ဒီးဘၣ်ပိာ်ဒိၣ်ဖုဧၢဝဲဒုး, လဲၤထီၣ်ဟံၣ်ပူၤ လဲၤထီၣ်ဟံၣ်ပူၤနၤ. လဲၤထီၣ်တုၤဟံၣ်ပူၤလီၤ ဆ့ၣ်နီၤအိၣ်ဘှံးအိၣ်သါ ပာ်လီၤဝဲထၢ ပာ်လီၤဝဲမိၢ်လီၤန့ၣ်နၤ, တဝီသးပှၢ်န့ၣ် ကိးဃီၤဝဲကၠိနၤဧၢ, ကိးဃီၤကၠိဝဲအမါန့ၣ်မနီၤ. ဒီးပိာ်မုၣ်ပှၢ်ဧၢတဲဝဲ, ပှၤလဲၤကၠိဝဲဒၣ်နီၤ မီၤဆိဒုးဟဲတုၤလံ, သနာ်က့န့ၣ် ဒိထီၣ်မ့ၤဒိထီၣ်ထံနၤဧၢ, ဘၣ်ဒီးဒုးလီၤဘှံးလီၤတီၤယံၤနီၤ, အဃိန့ၣ်ဒီးဒိထီၣ်မ့ၤဒိထီၣ်ထံအီၤ မၤမ့ၢ်ချ့, လီၤဘဲလံဘၣ်နီၤ. ခဲန့ၣ်တဝီသးပှၢ်ဂၤအမါန့ၣ်နီၤ တဝံဒိၣ်ခံဃၢဘၣ်, ဒီးအဖိအလံၤဒီးဝၢ်လီၤဖးကပူၤဒီးဖီတ့အီၣ်တၢ်န့ၣ်လီၤနီၤ. ပှၤခဲန့ၣ်ဘျီန့ၣ်နၤ တုၤလၢတဝီသးပှၢ်ဂၤန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဆၢကတီၢ်န့ၣ်နီၤ တဲသကိးတၢ်ဒီးဖုဆ့ပျိၢ်န့ၣ်နၤ, ပှၤဒိၣ်ဖု နဟဲတုၤဒုးသူၣ်ခုသးခုလီၤနီၤ, ပတဝီဖျၢၣ်ပူၤဒုးတီၢ်ပျိၢ်ဒုးတအိၣ်ဘၣ် ဒိၣ်ဖု, သနာ်က့အါတက့ၢ်လၢပသူဝဲဒၣ်ချံၣ်သူဝဲဒၣ်ဘီလီၤနီၤ. ပှၤ တဝီသးပှၢ်န့ၣ် ကွၢ်ကၠိဃီၤတၢ်လၢဒိၣ်ဖုမၢလီၤဝဲသၢဂၤန့ၣ်နီၤ တဲထီၣ်ဝဲကဲဒိၣ်ဖုဧၢ သုသၢဂၤဒုး စံးဘျုးစံးဖှိၣ်ဘၣ်သုဒိၣ်မးနီၤ, သုလဲၤဘၣ်ဂ့ၤဂ့ၤ ဟဲက့ၤဘၣ်ဂ့ၤဂ့ၤ, ခဲအံၤဒီးမီၤဆိဒီးဟဲတုၤဝဲဒၣ်လၢပဒူပတဝီလံ. ခဲအံၤဒုး မၤသးဖဲသုလဲၤကၠိဝဲမီၤဆိအလီၢ်ခံန့ၣ်နီၤ, ခ့ယုၢ်န့ၣ်မၤသးက့ၤကိးယံၤထီၣ်တစဲးဖိနၤဧၢ တဲဝဲ အတဘိးဒီးတဝီကတီၢ်ထံးလၢၤဘၣ်နၤ ခ့ယုၢ်ခံဒုန့ၣ်တဲဝဲ ကညီမ့ၢ်သီၣ်ထီၣ်ထံထံန့ၣ်နၤ ဖိဒံဖိသၣ်န့ၣ်ပျံၤနၤဟီနၤ ပှၤတဲဝဲကလုၢ်ဒုးအကၠိဆူၣ်မး ခ့ယုၢ်ခံဒုအံၤနၤ. ခဲဘျီဒုးဖုဆ့ပျိၢ်န့ၣ် ကွၢ်ဃီၤက့ၤဝဲတဝီသးပှၢ်မဲာ်န့ၣ်ဃဲနၤ တမ့ၢ်ဘၣ်ဒိၣ်ဖုတဲဝဲ, နတၢ်န့ၣ်ဒုးအဝဲကိးတၢ်န့ၣ်နီၤ သီၣ်လိၤဖဲလဲၣ်တီၤလဲၣ်နၤ. အၢ ဒိၣ်ဖုဧၢ သီၣ်လိၤဖဲန့ၣ်ဖဲန့ၣ် သနာ်က့န့ၣ် ဖုဆ့ပျိၢ်န့ၣ် နဲၣ်ဖုဆ့ပျိၢ်ဝဲလဲၣ် တဝီသးပှၢ်န့ၣ် နဲၣ်ကၠိဝဲသ့ၣ်နီၤ, သနာ်က့န့ၣ် ထံၣ်ယၤတဘၣ်ဒံးဘၣ်နၤဧၢ, အဝဲ ဒိၣ်ဖုနၤတဲဝဲ, တမံၤမ့ၢ်ဒုးသးကဘၣ်လဲၤနဲၣ်ပျးနၤနီၤ အိၣ်ဝဲလၢတဝီကတီၢ်ထံးဒုးဘၢၣ်စၢၤဖးယံၤညါ ဒီးပဒူပတဝီန့ၣ်, သနာ်က့န့ၣ် အဝဲယံၤထီၣ်ဖးဒိၣ်ညါမးနီၤ. လၢပူၤကွံာ်တချုး ပလဲၤထီၣ်ကၠိနသုဒံးဘၣ်န့ၣ် ဒိၣ်ဖုနီၤ ဟဲလီၤကညီၤဝဲဒၣ်န့ၣ်န့ၣ် ဘိးဘိးဝဲဒၣ်ဒီး ပကတဲမးတဝီကတီၢ်ထံးန့ၣ်နၤဒိၣ်ဖုတဲဝဲ. ခဲန့ၣ်ဘျီန့ၣ် တၢ်လၢဖုဆ့ပျိၢ်န့ၣ် ကွၢ်ဃီၤဝဲဖိခွါနီၤ, ကၠီၤမဲန့ၣ် ယၢ်ခီ ယၢ်ခီ ယၢ်ခီနၤ ကဲကဲကဲဖိခွါဧၢ တဲဝဲခါဒုးမူဒါလီၤဘၣ်ပှၤလံ. ကဲ တဝီသးပှၢ်ဧၢ မ့ၢ်စ့တမံၤတမံၤန့ၣ်နီၤ ပကွၢ်ဒုးမုၢ်ဒုးလီၤနုာ်ထီၣ်ကယီယီလံ. သနာ်က့န့ၣ်နီၤ ကလဲၤကွၢ်ပျးနီၤ ဖဲ ခ့ယုၢ်ကညီၤဝဲတဘိးတယံၤဘၣ်ထံၣ်မ့ၢ်ကသ့ယၤတဲဝဲ. ခဲအံၤဒီးနမါသ့ၣ်ဖီမ့ၤဖီထံမတၤတမံၤန့ၣ်ဘၣ်နီၤ သနာ်က့ပလဲၤစၢ်ကွၢ်ဒုးချုးတစဲးဖိနၤ. ခဲဘျီတဝီသးပှၢ်န့ၣ် တဲဝဲချုးဝဲသု ဒိၣ်ဖုဧၢနီၤ နမ့ၢ်အဲၣ်ဒိးလဲၤကွၢ်ဒီး ပကလဲၤနဲၣ်ပျးနၤယဲမးနီၤ. ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်မးနီၤ တဝီသးပှၢ်ဒီးမီၤဆိဒီးကၠီၤမဲန့ၣ်မးနီၤ. ခဲန့ၣ်ဒုး ဒီးပှၤဒူဖိသဝီသၢဂၤန့ၣ် ပိာ်သးခံဒီးလဲၤဝဲန့ၣ်လီၤ. လဲၤဒုးဘၢၣ်စၢၤအိၣ်တစဲးဖိယံၤနီၤ ခဲန့ၣ်လဲၤတလၢထီၣ်တဝီလီၤဒီး ခီလီၤက့ၤဝဲလၢပှၢ်ယီၤပူၤန့ၣ်နၤ. ခဲန့ၣ်တဝီသးပှၢ်န့ၣ် တဲဝဲနၤဧၢ ဒိၣ်ဖုဧၢနီၤ သီၣ်လိၤဖဲကစၢၢ်တလူၢ်ခံလူၢ်န့ၣ်လီၤနီၤ. သနာ်က့လဲၤယီၤကဒါလၢပှၢ်ယီၤပူၤဒိၣ်ဖု သးလဲၤနဲၣ်နၤဒုးဘၣ်ဒီးတုၤဖဲလီၤနၤ. သးလဲၤတဘူၣ်ဘၣ် ဒိၣ်ဖုနၤ. ခဲန့ၣ်တၢ်လၢကၠီၤမဲပၢ်န့ၣ်နၤဧၢ ဒီးဖုဆ့ပျိၢ်န့ၣ် လူၤကွၢ်တၢ်ဖဲန့ၣ် ယၢ်ခီ ယၢ်ခီ ယၢ်ခီနၤ လူၤစၢ်ကွၢ်တၢ်ခဲန့ၣ် ပဲာ်ဖိယံၤ. သနာ်က့ကွၢ်ဝဲဒုးလီၤတူၢ်လီၤဆီတအိၣ်နီတမံၤဘၣ်နၤ. ခဲန့ၣ် အဝဲတဲထီၣ်က့ၤတဝီသးပှၢ်ဒီးပှၤဒူဖိသဝီလၢလဲၤကၠိအီၤသၢဂၤန့ၣ်နၤ, ပှၢ်သးကွၢ်ဒုးဘၣ်လီၤလီၤတူၢ်လီၤဆီတအိၣ်နီတမံၤဘၣ် ဒိၣ်ဖု တဲဝဲသနာ်က့ခိးကွၢ်ဝဲနီၢ်တနၤညါအံၤနီၤ, မ့ၢ်အဝဲကညီၤကသီၣ်ဒံးဧါနီၤ, အဃိန့ၣ်ခဲဒုးထံၣ်ယၤတဘၣ်ဒံးဘၣ်ကဲပက့ၤအီၤနၤ ခဲန့ၣ်အဝဲသ့ၣ်န့ၣ်နီၤ ဘျံးကဒါခိၣ်ထိးလီၤကဒါခိၣ်လၢသဝီပူၤန့ၣ် ဟးက့ၤဝဲန့ၣ်လီၤ. ဟးက့ၤဝဲတုၤလၢသဝီပူၤလီၤဒီး သဝီသးပှၢ်မါန့ၣ် ဖီမ့ၤဖီထံမတၤမံလီၤနၤ. ခဲန့ၣ်အဝဲသ့ၣ်န့ၣ် အီၣ်သကိးမ့ၤ အီၣ်သကိးထံနီၤ ခဲန့ၣ် တဲနံၤတဲအ့ကြးပၠးနၤဧၢ, သနာ်က့ဒုးတဲနံၤတဲအ့ဒုးကြးဒုးကြးတကၠိၢ်နီၤ, သနာ်က့သဝီသးပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး လၢသူၣ်သးတမုာ်ဘၣ်ဒုးနီၤ မၤသးဒုးမၤသး ပကတဲမးနီၤ, သူၣ်တဖှံသးတဖှံဒိၣ်မးမး ခဲန့ၣ်ဒီးအဝဲသ့ၣ်န့ၣ် တဲထွဲက့ၤသကိးတၢ်တကၠိၢ်ဒီးမုၢ်ဟါတုၤယံၤနီၤ, တုၤလၢမုၢ်ဟါတုၤလီၤန့ၣ်နၤ, ဒိၣ်ဖုသၢဂၤန့ၣ် တဲထီၣ်က့ၤဝဲသဝီသးပှၢ်ဒီး ဖုဆံပျိန့ၣ်နီၤ ဒီးဖိခွါန့ၣ်, ကဲဒိၣ်ဖုဧၢ ကဲတၢ်ဖိဒိၣ်တဲဝဲ တမံၤမံၤဒီးတံၤကက့ၤဆိပာ်စၢၤလၢဟံၣ်တပာ်ဒီးနၤ, စးထီၣ်ဖဲဟဲက့ၤတုၤအံၤဒုး အိၣ်ဝဲသဝီသးပှၢ်ဟံၣ်ဖျၢၣ်လဲၤလိၤလီၤနၤဧၢ, က့ၤလၢဟံၣ်ဒုးက့ၤလၢဃီတတုၤနီတံၢ်ဒံးဘၣ်နၤတဲဝဲ အဃိန့ၣ် က့ၤထီၣ်တပာ်ဒီးသဝီသးပှၢ်ဧၢတဲဝဲ, တၢ်ဘျုးတၢ်ဖှိၣ်လီၤဒိၣ်ဖုဧၢနၤ, ဒိၣ်ဖုသၢဂၤန့ၣ် ထိးလီၤဝဲခိၣ်န့ၣ် က့ၤဝဲန့ၣ်လီၤနီၤ, မုၢ်ဟါတုၤလံနၤ, က့ၤတက့ၢ်, က့ၤတက့ၢ်နၤ, က့ၤဘူးဒီးဘူးလီၤလၢအဟံၣ်န့ၣ်တဲဝဲ, ဘူးဒီးလၢကတီၢ်ပြါသးတဂၤလၢကစၢ်ဟံၣ်ကစၢ်ဃီန့ၣ်နၤ, တကၠိဖိန့ၣ် ထံၣ်ကၠိဝဲလၢအယံၤန့ၣ်တဲဝဲ, သနာ်က့ပှၤဟံၣ်ဖျၢၣ်န့ၣ်ဒီး တဲဝဲပိၢ်န့ၣ် ဘူးဒီးဘူးလီၤတဝီကတီၢ်ထံးစဲးဖိယံၤနၤ တဲဝဲပိၢ်န့ၣ်မးနီၤ တကၠိဖိန့ၣ် ကိးပသူလီၤလံနၤဧၢ, ဝ့ၢ် မၤစၢၤက့ၤ, မၤစၢၤက့ၤ သဝီသးပှၢ်ဧၢ, ခ့ယုၢ်စံၣ်တွံၢ်ယမါလံနၤဧၢ, ခ့ယုၢ်စံၣ်တွံၢ်ယမါလံနၤ, ကိးပသူထီၣ်ယီၤဒိၣ်ဖုသၢန့ၣ် ကွၢ်ဃီၤဒံးကစၢ်ဧၢနၤ, ပှၤတဂၤဟဲစံၣ်ဝဲန့ၣ်နၤ, ခီဖံးတပၢ်မတၤတပၢ်နၤဧၢ, ခးချ့ထီၣ်ပၠးနၤ, ဆ့ကၤမးတပၢ်ဘၣ်နၤတဲဝဲ ကၠီပၠးဝဲဒီးအဖိတဂၤ, ပုၢ်ပၠးဝဲဒီးအဖိတဂၤနၤ, လီၤဂာ်မးဒီးပျံၤတၢ်ကနီၤနီၤကစုကစုန့ၣ်နၤ, ဒိၣ်ဖုလၢက့ၤလၢကစၢ်ဟံၣ်သၢဂၤန့ၣ်နၤ, ကွၢ်ဃီၤအီၤနၤဖျီဒိၣ်ဖု, တၢ်ဒုးကဲထီၣ်သးနၤလဲၣ်, ဒီးနဖိဟီၣ်ဟီၣ် နကစၢ်ဒီးဟီၣ်ဟီၣ်နၤဧၢ တဲဝဲ, အ့ တမ့ၢ်ဘၣ် ဒိၣ်ဖုဧၢ, လဲၤဆိလၢသဝီသးပှၢ်ဟံၣ်တဘျီနၤ, လဲၤမ့ၢ်တုၤလၢသဝီသးပှၢ်ဟံၣ်မး သးကတဲပၠးသုနၤတဲဝဲ, ဒီးကၢ်လီၤဃီလီၤနၤအံၤ တဲပၠးခဲသ့ဝဲသု, တသ့ဘၣ်နၤ သးပျံၤတၢ်ဒိၣ်မးနၤ, ပှၤက့ၤထီၣ်ဝဲန့ၣ်နၤ, က့ၤတက့ၢ် က့ၤလၢသဝီသးပှၢ်ဟံၣ်လီၤန့ၣ်နၤ, ပှၤသၢဂၤနာ်က့သ့ၣ်ဒီး က့ၤတုၤလၢဟံၣ်လၢၤဘၣ်နၤတဲဝဲ, ဘၣ်လဲၤထီၣ်ဝဲသဝီသးပှၢ်ဟံၣ်လီၤနၤ ခဲန့ၣ်ဒီးပှၤသၢဂၤန့ၣ် ကိးကၠိသဝီသးပှၢ်နၤဧၢ, ပှၤသဝီသးပှၢ်ဒိၣ်ဖုဧၢ, လၢဒုးပှၤဒူဖိသဝီဖိတဂၤအံၤ ဒီးဟီၣ်ဒီးယၢၤဒီးဒ့ၣ်တဖိအံၤ, မ့ၢ်မတၤဒုးက့ကဲထီၣ်သးလဲၣ်, နတဲတဘၣ်ဘၣ် ဝဲတသ့ၣ်ညါထံၣ်ထွဲပိာ်အခံဘၣ်နၤတဲဝဲ, သဝီသးပှၢ်န့ၣ် ကွၢ်လီၤကၠိတၢ်လၢဟံၣ်န့ၣ် ခံခံကပီၤပီၤ, ကွၢ်ကၠိဝဲလၢဒိၣ်ဖုတဂၤန့ၣ် ခီဖံးတပၢ်ဘၣ်, နဟဲထီၣ်ဝဲဖဲအဃီလိၤန့ၣ်နၤ, ဒီးဖျီဒိၣ်ဖုတဲဝဲ, ပုၢ်ပၠးတဂၤ ကၠီပၠးတဂၤ ဒီးဟီၣ်ဒီးယၢၤန့ၣ် နမၤပာ်တ့ၢ်နၤဟီဧါ ဝ့ၢ်သဝီသးပှၢ်ဧၢ, မၤပာ်တ့ၢ်သးတမ့ၢ်ဘၣ်, နတၢ်ဂ့ၢ်ကဲထီၣ်သးယါအံၤတဲဝဲ, ဆိကမိၣ်သးဒီးဒ်သိးနအိၣ်ဖှိၣ်ရိဖှိၣ်အသိးန့ၣ် ဒီးမံဒီးဘီထီၣ်ဃီကးဘၢကြဲးနီၤ, သးဘၣ်န့ၣ်လဲၤထုးလီၤဃီနီၤ, ထုးထီၣ်ဃီကဘီထီၣ်ဝဲဃီလၢဟံၣ်ပူၤအဆၢကတီၢ်န့ၣ်, ခ့ယုၢ်တဒုန့ၣ် ဟဲန့ၣ်ဒ်သိးတၢ်ဘျၣ်အသိးလီၤ, နတသီၣ်တသဲဘၣ်သဝီသးပှၢ်ဧၢတဲဝဲ, ညိထီၣ်ဝဲဟံၣ်ပူၤန့ၣ်, နအ့ၣ်ဝဲကျးဝဲယမါကိာ်ဘိန့ၣ်, ယမါန့ၣ်ကိးပသူချုးတထံၣ်လီၤနၤဧၢ, ကၠီမၤစၢၤက့ၤ, ကၠီမၤစၢၤက့ၤဒီးကွၢ်လီၤဒ်ကစၢ်ဧၢ ခ့ယုၢ်ဒုတွံၢ်အီၤဖဲတဃာ်ကျါန့ၣ်, တသီၣ်တသဲဘၣ်နၤ, တဲဝဲက့ၤလၢပှၢ်ယိၤပူၤန့ၣ်, သီၣ်ကဒၢကဒၢလီၤမး သဝီသးပှၢ်ဧၢ သးက့ၤသးဟံၣ်တဘူၣ်လၢၤဘၣ်နၤတဲဝဲ ပှၢ်တုၤလၢ မိၤဆိဖုဆ့ပျိၢ်နီၤ ဒီးအဖိခွါကၠီၤမဲနၢ်ဟူထီၣ်လီၤန့ၣ်, ကဲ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 မ့ၢ်က့ၤနီၤ ကဲနသူလဲၤဒုးနဲၣ်ယၤ ကသ့တဂၤဂၤ ဖဲစံၣ်အလီၢ်န့ၣ်, ဝ့ၢ်ဝၤကွၢ်လီၤတဂၤ တဂၤတဂၤနၤ, ကွၢ်ဒီး မ့မ့ၢ်လၢအမါဖဲခ့ယုၢ်စံၣ်ကၠီၤဝဲဒုးတဲထီၣ်က့ၤ ဒိၣ်ဖု တဲဝဲဒၣ် ဖဲဖဲန့ၣ်လီၤ ဒုးနဲၣ်ဝဲဖဲန့ၣ်ဖဲန့ၣ် ကဲဖိခွါ ဖီထီၣ်တကျိနၤ ခဲန့ၣ် ဖုဆ့ပျိၢ်ဒီးအဖိခွါကၠီၤမဲန့ၣ်နီၤ ဖီထီၣ်ဝဲကျိ ဖီထီၣ်ဝဲဝါန့ၣ်နၤ ညိလီၤဒီးလဲၤဝဲန့ၣ်လီၤနၤ. လဲၤဝဲလၢ ခ့ယုၢ်အ့ၣ်စံၣ်ကၠီၤဝဲမါတဂၤဟံၣ်န့ၣ်နၤ လဲၤဝဲကိညီ ကိညီ ကိညီဘူးထီၣ်ဘူးလီၤလီၤန့ၣ် ကွၢ်ဝဲသၣ်လၢ်ပူၤဒုးနီၤ ကျွဲဘိကပီၤဒံး ပှၤဆှီလီၤဝဲကျွဲဘိန့ၣ်လၢတၢ်ဒူၣ်ကပၤန့ၣ် ဖုဒါကဆိၣ်န့ၣ်မ့ၢ်နီၤ. သနာ်က့ဒုးကပီၤဒုးကပီၤဖးဒိၣ်ညါနၤ. ခဲန့ၣ် ဖုဆ့ပျိၢ်န့ၣ် ကွၢ်ဃီၤဝဲန့ၣ်နၤ အ့ၣ်ဃီတဘိန့ၣ်နၤ ဖဲဃီခီၣ်ထံးခိၣ်န့ၣ် သွံၣ်ဂီၤပာ်န့ၣ်နၤ အ့ၣ် ကဘၣ်မ့ၢ်ဟံၣ်ဖျၢၣ်လီၤ ဖိခွါဧၢ တဲဝဲ. ကဲ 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 ပကွၢ်ဒံး ပှၢ်မုၢ်ဟါညါဒုး မ့ၢ်ခ့ယုၢ်လဲၤဖဲလဲၣ် က့ၤဖဲလဲၣ် က့ၤတွံၢ်တၢ်ဒုးကျဲလိာ်ဖဲလဲၣ်ထံၣ်ဘၣ်နၤ. ဖုဆ့ပျိၢ်န့ၣ် လဲၤညိထီၣ်ဝဲဖဲပှၤတဂၤဟံၣ်န့ၣ်နၤ ထုးထီၣ်ကျွဲဘိတဘိနၤ ခဲန့ၣ် ဖီထီၣ်ဝဲကျိဘုးဘုးလီၤ. တဲထီၣ်ဝဲဖိခွါနၤဧၢ, ကဲဖိခွါဧၢ, ပိာ်ထီၣ်ယခံမဲာ်ဘုးအီၤ တၢ်မဲာ်တူၢ်လီၤဆီဒုး ကဘၣ်ခးလီၤ တဲဝဲ. အဝဲသ့ၣ်န့ၣ် ဖုလီၤဝဲဒီးကျွဲဘိတဘိန့ၣ်နၤ လူၤလ့တၢ်ဖဲန့ၣ်နၤ တကၠိဘိန့ၣ် ထံၣ်ဝဲဒၣ်လၢတၢ်သွံၣ်ကျိၤတကျိၤနၤ. ထံၣ်ဝဲတၢ်သွံၣ်ကျိၤတကျိၤန့ၣ်ဒုးနီၤ ဆိကမိၣ်ထီၣ်ဝဲတဲထီၣ်ဖိခွါဧၢ တၢ်ခါဒုးကဘၣ်မ့ၢ်တၢ်ခါအံၤလီၤနီၤ ဃၣ်ဃၢၤဒုးအိၣ်နီတမံၤဘၣ်နၤ တဲဝဲ. ပိာ်ထီၣ်ပာ်ခံအီၤ ပိာ်ထီၣ်ဝဲပာ်ခံန့ၣ်နၤဧၢနီၤ လဲၤဝဲယီၤထီၣ် ယီၤထီၣ် ယီၤထီၣ်တလၢထီၣ်တဝီလီၤန့ၣ်နၤ. ခ့ယုၢ်ဒုန့ၣ်နၤဧၢ လၢတၢ်သူၣ်ဒိၣ်သးဖျိးပူၤန့ၣ်နီၤ, က့ၤကညီၤက့ၤဝဲလၢ ကစၢၢ်ဖျါတလူၢ်တလူၢ်နီၤ, ဒ်သိးသဝီသးပှၢ်တဲအသိးန့ၣ်နၤ အ့ၣ်လၢပှၢ်ယီၤပူၤ ဖးယံာ်ယါဘၢၣ်စၢၤန့ၣ်မ့ၢ်နီၤ, ပှၢ်ဖုဆံပျိန့ၣ်ဂ့ၤဂုာ်မၤခိၣ်ယဲလီၤနၤ, တ့ထီၣ်က့ၤဝဲဖိခွါနၤဧၢ, ကဲဖိခွါဧၢ တၢ်ခဲဒုတညီလၢၤဘၣ် ဖါတဲ, မုၢ်နၤယီၤလံနီၤ, ပကလဲၤဆူညါလိၤလိၤဒုတညီဘၣ်, ခ့ယုၢ်ဒုက့ၤကညီၤတၢ်လၢန့ၣ်နၤ, တွံၢ်တၢ်သွံၣ်ဒီးအကျိၤလံနၤ, က့ၤကညီၤသီၣ်လၢန့ၣ်နၤ ပှၤဖးချ့ညါနၤဧၢ ဖိခွါတဲဝဲ ကဲကဲကဲ မ့ၢ်က့ၤ ပတမၤယံာ်မၤနီၢ်လၢၤဘၣ် ဖိခွါဧၢ တဲဝဲ ပက့ၤနၤလၢသဝီသးပှၢ်ဟံၣ်အီၤနၤ, ခဲန့ၣ် အဝဲသ့ၣ်ဘျံးခိၣ်နၤ ဟးက့ၤဝဲလီၤနီၤ, ဟးက့ၤတုၤဖဲဒၣ်ဖဲဒိၣ်မုၢ်ပှၢ်ဒီးဟံၣ်န့ၣ်နီၤ, ဖဲဘီသိၣ်အံၣ်ကံၣ်ကၠီၤဂၤန့ၣ်နၤ, သနာ်က့ဒုတထံၣ်ပှၤညီနီတဂၤဘၣ်နီၤ, တၢ်ပှၤကညီအိၣ်ဝဲလၢအိၣ်တဘူၣ်လၢၤဘၣ်နၤတဲဝဲ, ခဲန့ၣ် အဝဲသ့ၣ်န့ၣ် စဲးက့ၤဒၣ်လၢသဝီခၢၣ်သးဘူးဒီဘူးလီၤလီၤန့ၣ်နၤ, ပှၤဒူဖိသဝီဒီဒူၣ်ဒီထၢနၤဧၢ တဲဝဲ ကၠီၤကဒီးဒီးဃဲၤအိၣ်ဒီးကွၢ်အိၣ်ဒီးဘီအိၣ်နၤဧၢ, ဒီးကွဲဘိဒုကပီၤကပြုၢ်ပာ်နၤ ပၢလၢပၢ်လါ ပၢလၢပၢ်လါနၤဧၢ တဲဝဲ, ဟဲဃီၤဝဲလိၤလိၤအဝဲသ့ၣ်အိၣ်န့ၣ်နၤ, အဝဲသ့ၣ်န့ၣ်က့ၤလီၤကဒါဘူးဒီး ဘူးဒီးဘူးဒီးလီၤန့ၣ်နၤ, တိၢ်ထီၣ်သဝီသးပှၢ်နၤ, ဝ့ၢ်ဖျီၣ်ဒိၣ်ဖုတဲဝဲထံၣ်ဧါ, ထံၣ်ဘၣ်ဒိၣ်ဖု တဲဝဲလူၤတချုးလၢၤဘၣ်နၤ, ခ့ယုၢ်ဒုဖးချ့ယါယလဲၣ်နၤ, သးလဲၤလူၤတၢ်ပိာ်ဝဲဒၣ်တၢ်သွံၣ်ကျိၤန့ၣ်ဒီး သးနၢ်ဟူဒီးက့ၤကညီၤသီၣ်က့ၤလၢကစၢၢ်တလူၢ်ခံလူၢ်န့ၣ် ဒိၣ်ဖုဧၢ တဲဝဲ အဘၢၣ်စၢၤဒုဖးယံာ်ညါနၤ တဲဝဲ, လဲၤလူၤတဘူၣ်ဘၣ်ဒိၣ်ဖု သနာ်က့ဒုမုၢ်မ့ၢ်အိၣ်လါမ့ၢ်အိၣ်အါမး, သနာ်က့ဒုတမံၤလၢပပျံၤဒုတမ့ၢ်ဘၣ်, သနာ်က့မုၢ်နၤတၢ်က့ၤတထံၣ်ပူၤနၢကျဲဘၣ်ဒိၣ်ဖု, သနာ်က့ပကမၤခဲမုၢ်ဆ့ၣ်နၤ, ပှၢ်ပှၤဒူဖိသဝီဒီးကနၣ်ဝဲယၢ်ခီ ယၢ်ခီလီၤတၢ်ဘၣ်ယံၤနၤ, ခဲန့ၣ်တဲထီၣ်က့ၤသဝီသးပှၢ်နၤဧၢ, ကဲသဝီသးပှၢ်ဧၢနီၤ ဒ်သိးမိၤဆိတဲဝဲလီၤဒီး မုၢ်နၤတၢ်က့ၤထံၣ်ပူၤနၢကျဲဘၣ်, ပလဲၤနာ်က့သ့ၣ်ဒုတလီၤဆီဒီး ပလဲၤဒိးသံလီၤပသးဘၣ်နၤ တဲဝဲ, ခဲန့ၣ်သဝီသးပှၢ်န့ၣ် ကနၣ်တၢ်တဖျၢၣ်ဘျီတဲထီၣ်အၢဒီး တမံၤတမံၤဂ့ၤဒ်နီၤ မ့ၢ်ဘၣ်လဲၤခဲမုၢ်ဆ့ၣ်လီၤ လဲၤခဲမုၢ်ဆ့ၣ်ယါ, တဲထီၣ်ဝဲမိၤဆိန့ၣ်မးနီၤ, ခဲန့ၣ်အဝဲသ့ၣ်န့ၣ်က့ၤနီၤ သဝီသးပှၢ်န့ၣ်က့ၤလီၤ ပှၤဒူဖိသဝီဒုတီၢ်ပြၢသး လၢတီၢ်ပြၢနီၤဒုတီၢ်ပြၢသး လၢတဲသကိးထွဲက့ၤတၢ်သဝီသးပှၢ်ဒီးမိၤဆိဒုအိၣ်တနီၤလီၤနီၤ, သနာ်က့လၢဒိၣ်ဖုနီၤ အမါအသံဖဲခ့ယုၢ်အ့ၣ်ကံၣ်ကၠီၤဂၤန့ၣ်နီၤ ပိာ်ဟုတံၢ်လိာ်သးဒီးဖိခံဂၤန့ၣ် ဒီဖိပၢ်သၢဂၤန့ၣ်နီၤ တသီၣ်တသဲနၤဧၢ သူၣ်တဖှံသးတဖှံနီၤ, ပှၤခဲန့ၣ် ကစၢ်တဲထီၣ်က့ၤဝဲနၤဧၢနီၤ ပှၤသးမါဒုနီၤ ကဲထီၣ်က့ၤခ့ယုၢ်ဆၣ်လၢာ်လံဧါသုနီၤ, ပှၤတဆံးဘၣ် သဝီသးပှၢ်ဧၢ နမၤတဘၣ်ဘၣ်နီၤ, သနာ်က့ဒု သဝီဖျၢၣ်ဒု ခ့ယုၢ်ခံဒုမ့ၢ်တသံဘၣ်ဒုနီၤ သးအိၣ်တဘူၣ်လၢၤဘၣ် သဝီသးပှၢ်ဧၢ တဲဝဲ, သးကပျီလၢသဝီအဂၤလီၤနၤ ခဲန့ၣ်ဖုဆ့ပျိၢ်န့ၣ် ကွၢ်ဃီၤကယီကယီကယီလီၤန့ၣ်နီၤ တဲထီၣ်က့ၤဝဲ ကဲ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  ဒိၣ်ဖုဧၢနီၤ, တလိၣ်ဘၣ်ကိၢ်ဘၣ်ဂီၤ တလိၣ်သူၣ်ကိၢ်သးဂီၤဘၣ်နီၤ ပကမၤစၢၤလၢအဂ့ၤကတၢၢ်, သနာ်က့သးဆိကမိၣ်ဒု တယံာ်ဘၣ်ဒုနီၤ ကပီၢ်ထီၣ်ဒီးဟီ, ခ့ယုၢ်အံၤမ့ၢ်ခ့ယုၢ်ဒ်လဲၣ်တကလုာ်လဲၣ်နီၤ ဟဲလီၤအီၣ်လၢသဝီပူၤဒု အဆၢကဖျါလီၤဟီ တဘၣ်နီတမံၤဘၣ်. ခဲန့ၣ် အဝဲသ့ၣ်န့ၣ် တဲတဲတၢ်ဆၢကတီၢ်ဘူးဒီးလၢ ပဖီမုၢ်လီၤန့ၣ် နၤမံယၤမံ နၤတဲဝဲ မံတုၤလၢမုၢ်ဝါလီၤန့ၣ် နဖုဆ့ပျိၢ်ဒီးဖိခွါဒုဂဲၤထၢၣ်ဂီၤမး နဂဲၤထၢၣ်ကျိကျိကျါကျါ ပှၤပှၤဒူဖိသဝီဖိဒုပှၢ် ပၢထီၣ်လံနၤဧၢ ဒီဒူၣ်ဒီထၢ နပှၢ်တကၠိကွၢ်ဃီၤကၠိလၢသဝီသးပှၢ်ဟံၣ်ပူၤန့ၣ်နၤ, ကဲသဝီသးပှၢ်ဧၢ နတဲဝဲ ကဲကဲကဲ ပလဲၤလီၤယၤတဲဝဲ တၢ်ဆၢကတီၢ်ဒု လဲၤမ့ၢ်ဂီၤဒု လဲၤဘၣ်တၢ်ခုစဲးဖိနၤ ခဲန့ၣ်မိၤဆိ အဝဲပကတဲမးနီၤ ဖုဆ့ပျိၢ်န့ၣ် တဲထီၣ်က့ၤဝဲနၤဧၢ အိၣ်ခိးဆိဘၣ်စၢၤ အိၣ်ခိးဆိဘၣ်စၢၤ ဒိၣ်ဖုတဲဝဲဒၣ်, တမံၤတမံၤအံၤန့ၣ်နီၤ ခိးကွၢ်သဝီသးပှၢ်န့ၣ်နၤဧၢ တဲဝဲ သဝီသးပှၢ်ကတဲဝဲဒ်လဲၣ်နၤ, ခဲန့ၣ်သဝီသးပှၢ်န့ၣ် တဲထီၣ်က့ၤဝဲနၤဧၢ နပှၢ်ဒိၣ်ဖုဧၢ သးဒုးသးမၤတၢ်တဘၣ်လီၤကၠိဘၣ်နၤ, သးဒုးသးကွၢ်လီၤသုလီၤနၤတဲဝဲ, ကဲမ့ၢ်ယံာ် ဖုဆ့ပျိၢ်န့ၣ် တဲထီၣ်ဝဲ နမ့ၢ်ကွၢ်လၢယၤန့ၣ် သဝီသးပှၢ်ဧၢ ဒ်သိးပှၤဒူဖိသဝီတဲဝဲအသိးဒု သးကလဲၤလီၤနၤတဲဝဲ ကိးထီၣ်သးဒီးဖိခွါခံဂၤဒီးပှၤဒူဖိသဝီဖိန့ၣ် သဝီသးပှၢ်ဒုနီၤ လဲၤတဘူၣ်ဘၣ်နၤ ကဘၣ်ခိးထ့ဒူသဝီမးနီၤ, ဖုလီၤလီၤလဲၤ ပိာ်ထီၣ်သးကံၢ်ပှၤဒူဖိသဝီဒု အိၣ်တစှၤဘၣ်နၤဧၢတဲဝဲ, အိၣ်ဂၤဆံဘျဲၣ်ဘျဲၣ်အံၤနီၤ, ခဲန့ၣ်ဒီး ဖုဆ့ပျိၢ်ဒီးဖိခွါန့ၣ်နီၤ ပိာ်ထီၣ်ဝဲပှၤဒူဖိသဝီသ့ၣ်တဖၣ်န့ၣ်ခံန့ၣ်လီၤ. လဲၤတလဲၤ လဲၤတလဲၤနၤဧၢ တလၢထီၣ်သဝီကတီၢ်ထံးလီၤ ထီၣ်ဝဲလၢပှၢ်ယီၤပူၤ ပိာ်ထီၣ်ဝဲတၢ်သွံၣ်အကျိၤန့ၣ်လီၤ. ပှၢ်ပိာ်ထီၣ်ဝဲတၢ်သွံၣ်ကျိၤန့ၣ် ကယီ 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 ကယီလီၤန့ၣ်နၤ ပှၢ်ကဲလၢပှၤဒူဖိသဝီဖိန့ၣ်ဒု ကွၢ်ခိၣ်ကွၢ်ဃၢၤကယီ ကယီကယီနၤ ပှၤတၢ်တကွဲးဒု ဘၣ်ပျၢ်လီၤဆိ မိၤဆိဒီဖိပၢ်ခံဂၤတၢ်မဲာ်ညါဝဲသုနီၤ, အဝဲသ့ၣ်ဒီးအိၣ်ဒီးကျိဒီးဝၣ်နၤဧၢ တၢ်မ့ၢ်ကဲထီၣ်သးတမံၤတမံၤဒု မၤသးကိးညါစဲးဖိနၤ, ပဝဲပကျိပဝၣ်တပၣ်ဒု ဘၣ်ဒီးတလိာ်ညါဒိၣ်ဒိၣ်ဘၣ်. ခဲန့ၣ်တဲထီၣ်က့ၤဝဲ ကဲဒိၣ်ဖု နၤဒုဒီးနဖိခွါခံဂၤအံၤန့ၣ် နသုဒုသူၣ်ဒီးသုကျိဒီး သနာ်က့ဒီးပအါကိးအါထါသုလီၤ. ခဲအံၤန့ၣ်ဒီးလဲၤဆိလၢတၢ်မဲာ်ညါန့ၣ်နီၤ ပကပိာ်ထီၣ်သုခံနၤ, တၢ်သွံၣ်ကျိၤဒုတကတၢၢ်ဒံးဘၣ်နၤ, ဒီးဒိၣ်ဖု ဒ်သိးတဲအသိးလီၤ. ကဲဖိခွါ ပိာ်ပၢ်ခံမဲာ်ဘၣ်နၤ. ခ ခဲန့ၣ်ဖုဆ့ပျိၢ်ဒီးနီၤ မိၤဆိကၠီၤမဲန့ၣ် ဒီဖိပၢ်ခံဂၤန့ၣ် လဲၤဝဲတၢ်မဲာ်ညါပိာ်ထီၣ်ဝဲတၢ်သွံၣ်ကျိၤန့ၣ်လီၤ. ပိာ်ထီၣ်ပိာ်, ပိာ်ထီၣ်ပိာ်နၤဧၢ, နပှၤပိာ်ထီၣ်ဝဲတၢ်သွံၣ်ကျိၤလီၤန့ၣ် တဘိတယံၤန့ၣ်နီၤ နၢ်ဟူထီၣ်ဝဲလၢခ့ယုၢ်ကညီၤသီၣ်တဒုလီၤလံနၤဧၢ. ဝ့ၢ်န့ၢ်ကဒါလၢကစၢၢ်ဖးဒိၣ်ခံလူၢ်အကွၢ်ပူၤန့ၣ်တဲဝဲ, ဝ့ၢ်ကၠီၤမဲနီၤ ဒီးပၢ်န့ၣ်ကနၣ်ထံတၢ်ယၢ်ခီယၢ်ခီနီၤ, ကညီၤသီၣ်ဝဲမ့ၢ်ခံထံၣ်ဧါ သၢထံၣ်ဧါနၤ ပှၤဒူဖိသဝီသ့ၣ်တဖၣ်န့ၣ် လဲၤတဘူၣ်တဘၣ်နၤ, တဲထီၣ်ဝဲမိၤဆိဒီဖိပၢ်ခံဂၤန့ၣ်, ဝ့ၢ်ဒိၣ်ဖုဧၢ, မ့ၢ်ပှၤဒုးပလဲၤတဘူၣ်တဘၣ်, ဒိၣ်ဖုဧၢ, လဲၤက့ၤသုခံဂၤန့ၣ် ပကိးခိးသုခဲလီၤတဲဝဲ. ခဲန့ၣ်ကၠီၤမဲန့ၣ် ကွၢ်လီၤဝဲသ့ၣ်ဘျးဒီး ဖုဆ့ပျိၢ်န့ၣ် ကွၢ်လီၤဝဲသ့ၣ်လီၤ တဲထီၣ်ကဒါကဲမ့ၢ်က့ၤန့ၣ်, ဟးပ့ၤပိာ်ဟးစံၣ်စိၤနီၢ်ကၠိၣ်တဂ့ၤနီၤ, ခဲအံၤဒုး စီၤသူဧါ စီၤဝါဒုး ပခွဲးဆါသးတဘၣ်ဝဲပှၢ်ပူၤ, သနာ်က့ဘီသိၣ်ခံဒုဒုး သးတၢ်ဆိကမိၣ်ဒုး တမ့ၢ်, sorry, ခ့ယုၢ်ခံဒုအံၤနီၤ သးတၢ်ဆိကမိၣ်မဲာ်တကမၣ်ဘၣ်ဒံး, တဘၣ် တမ့ၢ်ခ့ယုၢ်ကလီၤကလၤဘၣ်မ့ၢ်နီၤ, သနာ်က့န့ၣ်အိၣ်ဃိဒိၣ်အီၤ ကနၣ်ထံတၢ်ဘျး, သုမ့ၢ်နၢ်ဟူလၢယကလုၢ်သီၣ်ထီၣ်ကိးကၠိသုမး သုမ့ၢ်လဲၤလဲၤ, မၤန့ၢ်လီၤမ့ၢ်ဧါ, မၤန့ၢ်လီၤ မိၤဆိဧၢတဲဝဲ. ခဲန့ၣ်ဖုဆ့ပျိၢ်ဒီးအဖိခွါန့ၣ် ဖီၣ်ထီၣ်ဝဲကျိဘၣ်ဘၣ်န့ၣ်နီၤ ညိလီၤဝဲဒၣ်ဖဲကစၢၢ်ခိၣ်ဘျီန့ၣ်နီၤ, ထီၣ်ဝဲကစၢၢ်ခံလူၢ်န့ၣ် လၢအဝၢ်တပၤန့ၣ်နီၤ အဘၢၣ်စၢၤဒီးပှၤဒူဖိသဝီဒုးဖးယံာ်ညါ, လီၤဝဲကစၢၢ်န့ၣ်လီၤ. လီၤတလီၤ, လီၤတလီၤ ပှၤဘူးထီၣ်ဘူးလီၤလီၤန့ၣ်နီၤ တၢ်အိၣ်မးဘှ့ၣ်ယုၢ်နီၤ, ဖဲတၢ်ခၢၣ်သးန့ၣ် အိၣ်ဝဲဒၣ်ဒီးပှၢ်တီၢ်တံၢ်တဘ့ၣ်နၤတဲဝဲ, ပှၢ်တီၢ်တံၢ်တဘ့ၣ်န့ၣ် ဘၣ်ဃးလၢသ့ၣ်ဒိၣ်ကျိၤသွါဒီးအိၣ်ဝဲတကြူ တကြူတကြူနီၤ, သနာ်က့တၢ်လီၢ်လီၤကဟုကညီၢ်တီၤန့ၣ်နီၤ, မုၢ်ဒုးဆဲးလီၤဒုး တဲဝဲပအိၣ်န့ၣ် တတုၤလီၤလၢကီးလးဒ့ဘၣ်နၤဧၢ, သ့ၣ်လၣ်တီၢ် သ့ၣ်ဒိၣ်ကျိၤသွါအိၣ်ဖှိၣ်အလီၢ်ညါန့ၣ်မ့ၢ်နီၤ. ခဲန့ၣ်ဖုဆ့ပျိၢ်န့ၣ် သ့ၣ်ညါဝဲလံနီၤ တၢ်သ့ၣ်တဖၣ်အံၤဒုး အလီၢ်ဒုးတအိၣ်နီတပူၤဘၣ်, တၢ်လၢတၢ်တဂ့ၤတဝါန့ၣ်နီၤ ကဘၣ်မ့ၢ်အိၣ်အလီၢ်တၢ်လီၤ. ပှၤသ့ၣ်တဖၣ်အံၤဒုး ကအီၣ်ဘၣ်ပှၤကညီဒုးဘၣ်နီၤလၢပူၤကွံာ်ဒ်ကလၢာ်တဘျုးဂၤလံနီၤ. ခဲန့ၣ်ဖုဆ့ပျိၢ်န့ၣ် တဲထီၣ်ဝဲဖိခွါနၤဧၢ, ကဲဖိခွါဧၢ, ဒိတကျိၤက့ၤကျိဘျါအ့ၣ်ယိယိဟီ, ပကတံၤလီၤက့ၤကျိဘျါအ့ၣ်လၢပဆူဝဲန့ၣ် တၢ်ကံးညာ်တဘ့ၣ်န့ၣ်တနီၤန့ၣ်မ့ၢ်ဧါ, ထုးထီၣ်ဒိတကျိၤလီၤ ပကဆူလီၤက့ၤ ပတကလဲၤ ပကဆီတလဲက့ၤဘျါအ့ၣ်လီၤတဲဝဲ. ခဲန့ၣ်ဒီဖိပၢ်ခံဂၤဒိတကျိၤက့ၤဝဲကျိမူးမူးနီၢ်နီၢ်လီၤန့ၣ်နီၤ ဆူလီၤက့ၤဝဲဘျါအ့ၣ်ဃဲနီၤ, ပှၢ်တအံၤလီၤက့ၤဝဲလိၤချံလၢလၢန့ၣ် ထဲစုမုၢ်န့ၣ်နၤတဲဝဲ အါယၤသံနၤ, ပှၢ်ကျိတီၢ်ပျိၢ်လၢညါဘၣ်ဒီးပျီဒိၣ်အံၤနၤတဲဝဲပအိၣ်န့ၣ်မ့ၢ်နီၤ. ခဲန့ၣ်တံၤလီၤဝဲမတၤဝံၤလၢာ်လီၤန့ၣ် လဲၤပကၠီဝဲကယီ ကယီ ကယီနၤဧၢ, ဘူးထီၣ်ဘူးလီၤဝဲဒၣ်လၢပှၢ်တဘ့ၣ်န့ၣ်မ့ၢ်နီၤ, တမံၤလၢလဲၤထဲန့ၣ်တၢ်ဘၣ်နၤဧၢ တဲဝဲ, ပှၢ်တဘ့ၣ်န့ၣ်မ့ၢ်နီၤ. အဝဲသ့ၣ်လဲၤဘူးထီၣ် ဒ်ယံာ်ဒ်တၢ်ဘှ့ၣ်ထီၣ် လဲၤဘူးထီၣ် ဒ်ယံာ်ဒ်ဘှ့ၣ်ထီၣ်နၤဧၢတဲဝဲ, လဲၤတအုးဖဲတၢ်ကတီၢ်ထံးလီၤန့ၣ်နီၤ ကွၢ်ကၠိဃီၤဝဲလၢသ့ၣ်ခံန့ၣ်တဲဝဲ ပှၢ်ခ့ယုၢ်တဒုန့ၣ် တဲဝဲအပိၢ်န့ၣ်မ့ၢ်နီၤ သနာ်က့န့ၣ်နၤ အခိၣ်တကုာ်န့ၣ်ခ့ယုၢ်, အခံတကုာ်န့ၣ်ပှၤကညီနၤ ပှၢ် မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ, ဖုဆ့ပျိၢ်ဒုးတဲထီၣ်ဝဲဖိခွါနၤဧၢ, နကဲဖိခွါဧၢ နကွၢ်လၢသ့ၣ်ခံန့ၣ်နီၤ သ့ၣ်ဒိၣ်ကျိၤသးအိၣ်ဖှိၣ်အလီၢ်န့ၣ် နကွၢ်စုကွၢ်လၢသ့ၣ်ခံန့ၣ် ပှၢ်ဒီး ကၠီၤမဲန့ၣ်ကွၢ်ဝဲဒ်ကစၢ်ဧၢဖု မၤဆၢဖုနီၤ အိၣ်တဒုလီၤနၤဧၢတဲဝဲ, သနာ်က့န့ၣ်နီၤ အဝဲဂၤထီၣ်ဝဲသ့ၣ်ဒ်သိးသ့ၣ်က့ၣ်ဒ်သိးတိၤစတဲန့ၣ်ဧါ, သနာ်က့တမ့ၢ်လၢကၢ်ဘၣ်မ့ၢ်နီၤ, ဘျီဒုးဝဲက့ၤထီၣ်တံၤန့ၣ်အလီၢ်န့ၣ် လၢသ့ၣ်ခံန့ၣ် မူးမူးနီၢ်နီၢ်နၤဧၢ ခ့ယုၢ်ဒုန့ၣ်တဲဝဲ, အဝဲအီၣ်နီၢ်နၤဧၢ, တဲဝဲအီၣ်ဒၣ်န့ၣ်လီၤဂာ်ဒီးတၢ်ဝံတၢ်ဘဲအီၤ အ့ၣ်ထုးဝဲဒ်န့ၣ် တထံၣ်တမီမီန့ၣ် အါယၤက့ၤမးနၤ, ခဲန့ၣ်ဖုဆ့ပျိၢ်န့ၣ်တဲထီၣ်ဝဲကဲဖိခွါဧၢ, တၢ်တဒုအံၤလီၤနီၤ. ခဲန့ၣ်အဝဲသ့ၣ်န့ၣ်လဲၤဝဲဘူးထီၣ်ဘူးထီၣ်ဖဲပှၢ်ယီၤပူၤလီၤန့ၣ်နၤ ခဲန့ၣ် ကွၢ်ခိၣ်ကွၢ်ဃၢၤနၤ, တကၠိဖိတၢ်လၢကၠီၤမဲတဂၤန့ၣ်နၤ ဘၣ်ဒီးဟးဒုးဘၣ်ဒီး မၤသးပျံၤတၢ်မ့ၢ်စီၤဧါတဲတဘၣ်ဘၣ်နီၤ သနာ်က့န့ၣ် အခီၣ်ဒ့တနီၤနီၤ အဝဲထ့အခီၣ်ဒ့မ့ၢ်နီၤ, ထ့ဝဲခီၣ်ဒ့လီၤတၢ်န့ၣ် လဲၤယီၢ်ဘၣ်ဝဲသ့ၣ်ဒ့တဒ့နီၤ တၢ်သီၣ်မၤပြးကလၤလီၤန့ၣ်, ဝ့ၢ်ခ့ယုၢ်ဒုးလံာ်ထီၣ်မဲကညီၤဝဲကွၢ်လီၤကၠိတၢ်လၢတၢ်ဖီလာ်န့ၣ် ထံၣ်ဝဲလၢကၠီၤမဲနၤဧၢ, ထံၣ်ဝဲလၢကၠီၤမဲလီၤန့ၣ် လူၤတဖိနီၤ ဟဲတဖိဝဲမ့ၢ်နီၤ, လၢဟဲတဖိဝဲအဆၢကတီၢ်န့ၣ်နၤ ပှၢ်ကၠီၤမဲန့ၣ်တဲထီၣ်ဝဲနၤဧၢ ပၢ်ဧၢ ခ့ယုၢ်တဖိတၢ်အံၤလိၤလၢအအိၣ်လံနီၤ, ပှၢ်ကၠီၤမဲန့ၣ်ကျိပာ်အိၣ်ထီၣ်လံနၤဧၢ, ပှၢ်တုၤလၢကၠီၤမဲကျိပာ်အိၣ်ထီၣ်လီၤ ပှၢ် ခ့ယုၢ်ဒုးဟဲဘိကတုၤယံလီၤနၤဧၢ, ပှၢ်ဟဲဘိကတုၤလီၤလၢကပှီၤလီၤကၠီၤမဲန့ၣ်နၤ, ကၠိဖုဆ့ပျိၢ်ဒုးဘိးဘိးလီၤနၤဧၢ, ခ့ယုၢ်နၢ်ပာ်ထံးဒီးနၢ်ပာ်ထံးန့ၣ်နၤ ပာ်အိၣ်ထီၣ်ဝဲဒ်န့ၣ်, ခ့ယုၢ်ဒုးဘျံးနၤပရူၤလၢ်နၤဧၢ, တဲဝဲ ပှၢ်ဘရူၤန့ၣ်နီၤ ခးမတ့နၤဧၢ, ပှၢ်လူၤက့အ့ၣ်တမူအံၤနၤ, တ တကၠိလီၤဖုဆ့ပျိၢ်န့ၣ် တဲဝဲဖိခွါဧၢ, တံၢ်လီၤကျိ, တံၢ်လီၤကျိနၤ. ပှၤဒီဖိပၢ်ခံဂၤန့ၣ် ကရီတံၢ်လီၤကျိတံၢ်လီၤဝးဝံၤလီၤန့ၣ် ပှၤတချုးဒီး ခ့ယုၢ်ဒုန့ၣ်ဟဲလံနၤ. ခ့ယုၢ်ဒုန့ၣ်နၤဧၢ, သံဒုသံတဂ့ၤဘၣ်, သနာ်က့ဒုဘၣ်ဒီးဒု တသံဘၣ်ဒုဘၣ်ဒီး ကအဲၣ်ဒိးဂဲၤဝဲဖုဆ့ပျိၢ်ဒီးဖိခွါဒု တုၤလၢသံတဂၤယဲၢ်ယဲၢ်န့ၣ်မ့ၢ်နီၤ. ဖုဆ့ပျိၢ်ဒုတံၢ်လီၤကျိတဝံၤဒီး ကနၣ်ဝဲတလိၤညါလၢၤဘၣ်, ဝဲအံၤဒုဒုနီၤ ဘိးဘိးလီၤနၤ, တံၢ်လီၤကျိတချုးလီၤဘၣ်နၤ. ဖုဆ့ပျိၢ်န့ၣ် ထုးထီၣ်ဝဲဃဲၤတဘ့ၣ်နၤ, ပှၤဘၣ်ဃးလၢကွံာ်ဃဲၤဒုမူၤနီၢ်လီၤဘၣ်န့ၣ် ခ့ယုၢ်ဒုန့ၣ် ကဟဲတဖိကဒါကၠီၤမဲတဝီလီၤန့ၣ်နၤ, ပှၤဖုဆ့ပျိၢ်န့ၣ် တဲထီၣ်ဝဲဖိခွါဧၢ, ကြၢးလီၤနၤ. ခ့ယုၢ်ပှီၤဝဲန့ၣ်နၤ ဖိခွါကြၢးလီၤဘျီန့ၣ်နၤ, ဖုဆ့ပျိၢ်န့ၣ် ကွံာ်ဝဲပၢပၢဒီးပၢပၢန့ၣ်နၤ စွံနၤ, တီတီဖဲဘီသိၣ်ကံၢ်လၤပူၤဒီးကံၢ်လၤပူၤန့ၣ် ကၠီးကလၤန့ၣ်, ဘီသိၣ်ဝဲလဲၣ်နီၤ ခ့ယုၢ် sorry, ခ့ယုၢ်ကျီၢ်ကျဲဒုန့ၣ် လီၤဃံၤဝဲပၢးန့ၣ်လီၤ. ခ့ယုၢ်ကျီၢ်ကျဲဒုန့ၣ် တုၤလၢလီၤဃံၤသံမူၤသံနီၢ်လီၤန့ၣ် ကသါက့ၤဝဲခံထံၣ်သၢထံၣ်လီၤန့ၣ်, ကကၠိဝဲန့ၣ် အဆူၣ်သ့ၣ်တဖၣ်န့ၣ် လၢအခိၣ်တကူာ်ကဲခ့ယုၢ်န့ၣ်မ့ၢ်နီၤ, အဆူၣ်လီၤထဲးဝဲကယီကယီကယီလီၤန့ၣ် ပှၤက့ၤကဲထီၣ်က့ၤလၢ ပှၤကညီတဂၤ, သနာ်က့တယွဲၢ်ဃီဒီးဖုဆ့ပျိၢ်လီၤ. အဆ့ကူဆ့ကၤဒုညါ ထဲကူမနၤညါလၢာ်လံနၤ, သနာ်က့ဒုဘၣ်ဝဲဒီးကျိအလီၢ်အိၣ် ဘၣ်ဝဲဒီးဃဲၤအလီၢ်အိၣ်နၤဧၢ, အချၢဃံမတၤ ကွ့လ့ပာ်ကၠါပာ်နၤဧၢ ခ့ယုၢ်ဒုန့ၣ်ဝဲ ပှၤတကၠိဘျီဒီး ဖုဆ့ပျိၢ်န့ၣ် တဲထီၣ်ဖိခွါနၤဧၢ, ကရီတံၢ်လီၤကျိဒီးဖိခွါ, တံၢ်လီၤကျိတံၢ်လီၤဝးလီၤန့ၣ်နၤ ပှၤကၠီၤမဲဒုလဲၤတဘူၣ်ဘၣ်နၤဧၢ, ဝံၤလဲၤဘူၣ်ဘၣ်ပၢ်ဧၢ, ဒီးပှၤကညီဒီးကဲလၢခ့ယုၢ်ဒီးထံယၤတဘၣ်လဲၣ်, ခ့ယုၢ်နၤနၤဖိခွါဧၢ တဲဝဲ ဖဲန့ၣ်ဒု တုၤလၢကၠီၤမဲန့ၣ်ဒီး အပၢ်ဟဲဟ့ၣ်ဆူၣ်တဲဆူၣ်ထီၣ်အဂံၢ်အဘါလီၤ ကစၢ်လဲၤဘူးထီၣ်ယံာ်လီၤနၤဧၢ, လဲၤဝဲဘူးထီၣ် ဘူးထီၣ်ဘူးထီၣ်ကွၢ်လီၤဝဲဒ်ကစၢ်ဧၢ, ပှၤကညီသနာ်က့န့ၣ်နီၤ ကဲထီၣ်ခ့ယုၢ်ဒုလၢဒ်လဲၣ်တီလဲၣ်တဲတဘၣ်ဘၣ်နၤ, ဖဲန့ၣ်ဒု ဖုဆ့ပျိၢ်န့ၣ် တဲထီၣ်ဝဲအိၣ်ခိးဆိဘၣ်စၢၤဖိခွါဧၢ တဲဝဲ ပကလဲၤထီၣ်ကွၢ်ကဒါလၢသ့ၣ်ခံတဘျီ တၢ်ဆိကမိၣ်မ့ၢ်တကမၣ်ဘၣ်ဒုနီၤ တၢ်လၢခ့ယုၢ်မီၢ်ကီးဒုန့ၣ် အီၣ်တၢ်န့ၣ်နီၤ ကဘၣ်အီၣ်ဝဲတၢ်မုၢ်ပှၢ်ပနၢ်ကတဂၤန့ၣ်လီၤတံၢ်လံ, ဟဲလဲၤအ့ၣ်စံၣ်ကၠီၤဝဲဒၣ်သဝီပူၤတဂၤန့ၣ်မ့ၢ်နီၤ. ခဲန့ၣ် ပှၤဟီၣ်သးခံဒီးဖိခွါန့ၣ် လဲၤထီၣ်ဝဲကယီကယီ လဲၤထီၣ်ဂာ်ဝဲသ့ၣ်ပျိၢ်န့ၣ်တဲဝဲ, သ့ၣ်ပျိၢ်က့ၣ်လီၤဝဲဒ်သိးတိၤန့ၣ်မ့ၢ်နီၤ. လဲၤထီၣ်ဂာ်ဝဲကယီကယီကယီလီၤန့ၣ် ပှၤလဲၤထီၣ်တုၤလၢ သ့ၣ်နီၤ ခဲခ့ယုၢ်အလီၢ်န့ၣ် ကွၢ်လီၤဝဲဒ် အ့ ပှၤကၠိအိၣ်ဝဲခံကျီၢ်န့ၣ် တဲဝဲသနာ်က့န့ၣ် ပှၤကၠိလီၤဝဲတကျီၢ်န့ၣ် နလီၢ်လံၤဖီဃးလၢာ်လံ, တဲဝဲနီၤ သနာ်က့န့ၣ် နအုၣ်ထီၣ်ကယီကယီလံနၤ. မ့မ့ၢ်လၢဝဲတကျီၢ်န့ၣ် ကွၢ်နီၣ်ဘၣ်နီၤ တၢ်မုၢ်ပှၢ်တဂၤအံၤ နမနၤကလီၤနီၤ သနာ်က့အီၣ်ဝဲဒုအသူၣ်အပှ့ၤမတၤအီၣ်ဝဲလၢာ်လံ, အိၣ်တ့ၢ်က့ၤဝဲ ပကတဲမးအဘ့ၣ်အကူဒု မဲာ်သၣ်ဒုမတၤနကွၢ်နီၣ်ဘၣ်ကယီကယီဒံးနီၤ သနာ်က့ကအီၣ်လၢာ်က့ၤဝဲလီၤတၢ်န့ၣ် ဖဲန့ၣ်ဘျီဒုပှၤမၤတဘၣ်နီၤ တကၠိဖုဆ့ပျိၢ်န့ၣ်နၤဧၢနီၤ ကိးဃီၤကၠိဒၣ်လၢအဝဲ ပှၤဒူဖိသဝီဖိအိၣ်ခိးတၢ်သ့ၣ်တဖၣ်န့ၣ်, ခဲန့ၣ်ကိးကၠိဝဲမ့ၢ်ခံထံၣ်ဧါ သၢထံၣ်ဧါ ခဲန့ၣ်ဘျီန့ၣ်နီၤ တနၢ်ဟူတၢ်ကိးဆၢဝဲ တၢ်သီၣ်သဲဒီမံၤလီၤန့ၣ်နီၤ တဲထီၣ်က့ၤအဖိခွါနၤဧၢ, ကဲဖိခွါဧၢ ဒီးပအိၣ်ဒၣ်အံၤလၢကစၢၢ်ကွၢ်လံတပၤ သနာ်က့ကိးထီၣ်ကၠိဒၣ်ဒုတဃိဘၣ်, အိၣ်တိဒီးကစၢၢ်ဖးဒိၣ်တလူၢ်ဟံၣ်လူၢ်အံၤ, နက့ၤထီၣ်စံၣ်လိၤလိၤဖဲန့ၣ် သနာ်က့ဖဲပဟဲလီၢ်န့ၣ် နကိးပသူထီၣ်လၢကလုၢ်ဖးဒိၣ်န့ၣ်နီၤ သနာ်က့ဒုမ့ၢ်နၢ်ဟူဒုကဟဲဝဲလီၤတဲဝဲ, ကဲမၤယံာ်မၤနီၢ်သးတဂ့ၤဖိခွါဧၢတဲဝဲ, ခဲန့ၣ်ဖိခွါန့ၣ်ဝံထီၣ်ဝဲကျိန့ၣ်နီၤ က့ၤထီၣ်စံၣ်ဝဲလၢကစၢၢ်ကပၤလိၤန့ၣ် ကၠီၤမဲန့ၣ်နီၤ, စံၣ်တစံၣ် စံၣ်တစံၣ်နၤဧၢ ပှၤကၠီၤမဲန့ၣ်က့ၤထီၣ်စံၣ်တအုးဖဲတၢ်လူၢ်ဒီခိၣ်လီၤ ကိးပသူထီၣ်လံနၤဧၢ, အၢတံၢ်ဧၢ အၢတံၢ်, နဟဲကွၢ်ကွၢ်တဘျီနၤဧၢ တဲဝဲ ခးခ့ယုၢ်ဒုသံလံတဲဝဲ, ထံၣ်က့ၤဝဲမနၤကနီၤ, ဖဲခ့ယုၢ်အ့ၣ်စံၣ်ကၠီၤဝဲပှၤဒူဖိသဝီဖိတၢ်မုၢ်ပှၢ်တဂၤဒု ထံၣ်က့ၤကၠိလံ ကိးပသူထီၣ်ဝဲမ့ၢ်ခံထံၣ်သၢထံၣ်လီၤနၤ ပှၤတဟူဘၣ် စဲးကိးလီၤတကၠိနၢ်ဟူလီၤနၤဧၢ လၢအကျါတဂၤန့ၣ် နပှၤဒိးထံဒိးဆးဝဲနၢ်ကယီကယီလီၤန့ၣ်နီၤ တဲထီၣ်ဝဲသကိးနၤဧၢ, ဟ့ နသုကနၣ်ထံဝဲ သုကနၣ်ထံဝဲတဲဝဲ, တၢ်သီၣ်တၢ်ခဲလီၤဂာ်ကၠီၤမဲကလုၢ်န့ၣ်မ့ၢ်ယါတဲဝဲ, မိၤဆိအဖိခွါတဂၤကလုၢ်န့ၣ်တဲဝဲ, အိၣ်ခိးကိးသဲတဂ့ၤတဲဝဲ, အဝဲသ့ၣ်န့ၣ်ဒိးဝဲနၢ်ကယီကယီလီၤန့ၣ်နီၤ, တဲထီၣ်ဝဲန့ၣ် အၢဒီးတဲဝဲဒိၣ်ဖုဧၢ တဲဝဲဒၣ်ကဘၣ်မ့ၢ်ဖဲ မိၤဆိဖိခွါတဂၤန့ၣ်လီၤ တဲဝဲ, ပှၤခဲလီၤန့ၣ် ပှၤတဲဝဲဒၣ်ဝဲလဲၤအီၤလဲၤအီၤတဲဝဲ, မၤယံာ်မၤနီၢ်ဒီးတသ့လၢၤဘၣ်နၤ တၢ်မၤတခိၣ်အံၤဒုတဲဝဲ, ဘၣ်ဒီးဒုခးဝဲခ့ယုၢ်ဒုန့ၣ်သံလံနၤ, ပှၤခဲလီၤဂဲၤထၢၣ်ဝဲကျီကျါကျီကျါနၤဧၢ, ကၠီထီၣ်ဝဲဒဲးဃဲးဒဲးဘီနၤဧၢတဲဝဲ, ခဲလီၤဒုပိာ်ထီၣ်ဝဲဖဲတၢ်ကလုၢ်သီၣ်လိၤလိၤန့ၣ်လီၤ. ပှၤလဲၤစံၣ်ဒီးလဲၤစံၣ် လဲၤစံၣ်ဒီးလဲၤစံၣ်နၤဧၢ, လဲၤစံၣ်ဝဲတကုာ်လီၤန့ၣ်နၤ တဲထီၣ်က့ၤဝဲနၤ, ခဲန့ၣ်လၢကျါတဂၤန့ၣ် တဲဒိၣ်ဖုဧၢတဲဝဲ ပလဲၤစံၣ်တၢ်မ့ၢ်ဘၣ်ယၤ ခဲကီးတၢ်လံၣ်တၢ်လီန့ၣ်ဘၣ်ဒီး, ခဲလီၤလၢကျါတဂၤကိးပသူထီၣ်လံနၤဧၢ, လၢအနၢ်ဟူဆိတၢ်တၢတၢတဂၤန့ၣ်ဒီး ကိးပသူထီၣ်လံနၤဧၢ, အၢ ဒိၣ်ဖု ဒိၣ်ဖု, ပှၤကၠီကၠီမဲာ်ကလုၢ်န့ၣ်သီၣ်လံ, ဒ်ဧၢ, သးအိၣ်ခိးသုဖဲအံၤလီၤနၤ, သုဟဲထီၣ်တၢ်အံၤဘူးကတုၤလံတဲဝဲ, တကုာ်ဒီးတုၤလီၤနၤ, ပှၤခဲန့ၣ်လဲၤထီၣ်တဖိဝဲန့ၣ်နၤ, လဲၤထီၣ်တဖိဝဲလီၤကွၢ်စူၤလီၤတထံၣ်ဝဲကၠီမဲန့ၣ် ဒီးဖီလီၤဖိဒိၣ်တဲဝဲ, နကိးပသူမ့ၢ်ကီးခ့ယုၢ်ဒုးသံဧါ, ခ့ယုၢ်ဒုးသံလံနၤဧၢ ဒ်တဲဝဲ ကဲကဲ ပိာ်လီၤခံ ပိာ်လီၤခံနၤ, ပှၤပိာ်ထီၣ်ဝဲကၠီမဲခံန့ၣ်နၤ, ကၠီမဲန့ၣ်လဲၤထီၣ်တုၤဝဲကစၢၢ်ခိၣ်ကယီ ကယီကယီလီၤန့ၣ်နၤ, ပှၤခဲလီၤဒုးလီၤဝဲကစၢၢ်န့ၣ်နီၤ, လီၤဝဲကစၢၢ်တကုာ်လးလီၤန့ၣ် ကွၢ်ကၠိဝဲလၢပှၢ်ဖးယီၤတဘ့ၣ်န့ၣ်, ကွၢ်ကၠိဝဲဒၣ်ဖုဆ့ပျိၢ်န့ၣ်နီၤ, ဂဲၤထၢၣ်ဝဲန့ၣ်ဖျါကယီ ကယီကယီကယီနီၤ, အတၢ်န့ၣ်လီၤဂာ်ဒ်သိးလူၤကွၢ်ခိၣ်ကွၢ်ဃၢၤကွၢ်ဝဲခ့ယုၢ်အလီၢ်န့ၣ်မးနီၤ, ခဲန့ၣ်ဘျီန့ၣ် အဝဲဖုဆ့ပျိၢ်န့ၣ် ကွၢ်ကၠိက့ၤဝဲလၢသ့ၣ်ခိၣ်ကၠီၤန့ၣ် ထံၣ်တၢ်တမံၤနၤ, ပှၢ်ဒီး ခဲန့ၣ်ပှၤဒူဖိသဝီဖိဒီးအဖိခွါန့ၣ်ကွၢ်ဝဲနၤ, ခဲန့ၣ်အဖိခွါန့ၣ်စံးအီၤက့ၤနၤ, ဒီးပၢ်ဖျီၣ်တဲဝဲ နအိၣ်ခိးတၢ်ခဲန့ၣ်လဲၤထီၣ်သ့ၣ်ခံဒီး, ပှၢ်တမ့ၢ်ဘၣ်ဖိခွါဧၢ တဲဝဲဒၣ် ပၢ်ထံၣ်ဝဲမတၤဒုတပျံၤလဲၣ် တဲတဘၣ်ဘၣ်, တဖုဘၣ်နၤဧၢ တဲဝဲတၢ်ပျံၤတဘိအံၤနီၤ, ပှၤမၤဂၤဒ်သိးဖဲအသိးန့ၣ်နၤတဲဝဲ, ဒီးပၢ်တဲဝဲ နလဲၤထီၣ်ဟံးန့ၢ်ကွၢ် ခဲဒုး ဖါတံၢ်သ့ၣ်တဖၣ်ဟဲတုၤလံနၤတဲဝဲ, အိၣ်ခိးကၠီၤပၤစၢၤဖဲသ့ၣ်ခီၣ်ထံးနီၤတဲဝဲ, သးစံၣ်လီၤမ့ၢ်တုၤမးနီၤ သးကကျံၣ်လီၤက့ၤဝဲတၢ်ကၠိၣ်တကျၢၤအံၤတဲဝဲ, ခဲန့ၣ်ဒီး ဖုဆ့ပျိၢ်လဲၤထီၣ်ဝဲလၢသ့ၣ်ခံန့ၣ်နီၤ ဟံးန့ၢ်က့ၤဝဲဒ်သိးဖဲတပျံၤတဲဝဲ, ဟံးန့ၢ်လီၤဝဲစၢၤလီၤဝဲဃဲနၤ, စၢၤလီၤဝဲလီၤဒီး အဖိခွါလဲၤထၢဝဲန့ၣ်, ခဲန့ၣ်ဝဲစံၣ်လီၤဝဲကယီကယီနီၤ တုၤဖဲပှၤကၠိၣ်ဃၢၤလီၤန့ၣ်နီၤ ပှၤကၠိၣ်ခံကျီၢ်န့ၣ်, ဖုဆ့ပျိၢ်န့ၣ် ကျံၣ်လီၤက့ၤဝဲဖဲသ့ၣ်ခီၣ်ထံးန့ၣ်လီၤ. ကျံၣ်လီၤဝဲသ့ၣ်ခီၣ်ထံးလီၤ ပှၤတၢ်ပှၤကၠိၣ်ခံကျီၢ်ဒုးလိၣ်ဝဲကျီၢ်ဒုးအုၣ်လံ, လီၤတဲာ်ဝဲဒ်န့ၣ် ပှၤညါပြူညါပြဲး ကၢ်ကူးကၢ်ကျီဖျိးဝဲပူၤက့ၤပူၤက့ၤန့ၣ်နၤ, တၢ်အဃံမတၤအုၣ်ထီၣ်လၢာ်လံဒီး, မ့မ့ၢ်လၢဝဲတၢ်မုၣ်ပှၢ်ကၠိၣ်တကျီၢ်န့ၣ်ဒုး မ့ၢ်ဘၣ်တဲန့ၣ်နီၤ တနၢအုၣ်ဒံးဘၣ်နၤ, တၢ်မနၤကလီၢ်ဒီး ပှၤဝၤဒူဖိသဝီသ့ၣ်တဖၣ်န့ၣ် ကွၢ်လီၤဝဲတဂၤ တဂၤကိးပူၤအီၤနၤ လဲၤဘူၣ်ဝဲလံ, ဖီမးတဘူၣ်နီတဂၤဘၣ်နၤ. ခဲန့ၣ်ကၠီၤမဲန့ၣ် တဲထီၣ်က့ၤဝဲနၤဧၢ ကဲဒိၣ်ဖုဧၢတဲဝဲ, ကၠီၤမဲန့ၣ် တဲထီၣ်က့ၤဝဲကဲတံၤဧၢတဲဝဲ, တမံၤတမံၤအံၤန့ၣ်နီၤ ဘိၣ်ထီၣ်က့ၤမုၢ်ဂၤကၠိၣ်တကုာ်ဘၣ်လဲၣ်နီၤ, က့ၤလီၤကၠီၤလီၤသဝီပူၤန့ၣ်နီၤ သနာ်က့က့ၤပၠးအဝၤ, အဝၤနာ်က့သူၣ်ကမုာ်သးကမုာ်လီၤမးနီၤ မ့ၢ်ထံၣ်ထီၣ်က့ၤဝဲမၤကၠိၣ်ယၤအံၤ ပှၤဖီၣ်ဘူးဧါဖိဒိၣ်ဧၢ, လီၤပျံၤလီၤဖုးတဘၢဘၢအံၤနၤ, ခံလီၤဒုး တၢ်လၢဖုဆ့ပျိၢ်န့ၣ်နီၤ ဟးက့ၤဂၤလီၤက့ၤဝဲ, အဝဲပကတဲမးသ့ၣ်ဖုတဖုန့ၣ်မးနီၤ, သ့ၣ်ဖုတမ့ၢ်ဘၣ်တၢ်န့ၣ်ဒ်သိးသ့ၣ်ကၢ်လီၤပိၢ်စၢ်ယဲန့ၣ်မးနီၤ, ဟးက့ၤဂၤလီၤဝဲကယီကယီကွၢ်ကၠိလီၤဒီးဖျီၣ်ဒိၣ်ဖုတဲဝဲ, ဘိၣ်ထီၣ်က့ၤဝဲတၢ်မုၣ်ပှၢ်ကၠိၣ်ဒ်သိးနၤ, ဝ့ၢ် ဘူးလီၤဘူး ဘူးဝဲလဲၣ်ဒိၣ်ဖုဧၢ, ဖီၣ်ဘူးဧါ ဖီၣ်ဘူး ဖီၣ်ဘူး တဘၣ်နီတမံၤဘၣ်. ခဲန့ၣ်ဖုဆ့ပျိၢ်န့ၣ် ကွၢ်ဝဲပှၤခံဂၤသၢဂၤန့ၣ် နလူၤတရံးဝဲဒီးပှၤကၠိၣ်တကုာ်န့ၣ်နၤ ဖီၣ်ဖီၣ်တဘူးယံၤဘၣ်, ဒီးနသုအိၣ်ဂၤဒီဒူၣ်ညါဒီးနသုပျံၤနၤယထံၣ်ယၤတဘၣ်လဲၣ်, ပှၤဖုဆ့ပျိၢ်န့ၣ် မၤချ့လီၤဝဲခီၣ်တစဲးဖိတဲဝဲ မၤချ့လီၤဝဲခီၣ်တစဲးဖိဘျီန့ၣ် နခဲန့ၣ်ဒုး တ့ထီၣ်ဝဲပှၤဒူဖိသဝီလၢအကျါသ့ၣ်တဖၣ်န့ၣ်နၤ, ကဲ နသုဟဲကူထဲကူသ့ၣ်တဖၣ်အံၤနီၤ သနာ်က့ဒီးနသုကဘၣ်ဘိၣ်ထီၣ်လီၤတဲဝဲ, သးနာ်က့သ့ၣ်ဒီးမၤတဘၣ်ဘၣ်နီၤ ထဲကူဒုးအိၣ်ဒၣ်တဘ့ၣ်လိၤယံၤလီၤ, သးဖိခွါနာ်က့သ့ၣ်အိၣ်ဒၣ်တဘ့ၣ်လိၤယံၤလီၤတဲဝဲ, နဲပဟဲမၤစၢၤသုနီၤ မ့ၢ်ဒၣ်သုဒူဖိသဝီဖိလၢသုကြၢးလၢသုဘိၣ်ထီၣ်လီၤမးနီၤ. ခဲန့ၣ်ဒီးပှၤဒူဖိသဝီခံဂၤသၢဂၤန့ၣ်နီၤ ခဲန့ၣ် သနာ်က့လၢဃၣ်ဃၢၤဒူၣ်ဒုးပျံၤနၤအံၤကတ့လီၤနၤတဲဝဲ, ဘိၣ်ထီၣ်ဝဲပှၤကၠိၣ်တကုာ်န့ၣ်ဒီးထဲကူန့ၣ်နီၤ ကးထီၣ်ဝဲဒီးသ့ၣ်ဃံဝၣ်ဃံမူးမူးနီၢ်နီၢ်လီၤတဲဝဲ, ခဲန့ၣ်ဝဲသ့ၣ်န့ၣ်ယီၤထီၣ်လီၤန့ၣ်နီၤ, ထိလီၤကဒါခိၣ်လၢသဝီပူၤဆၢကတီၢ်န့ၣ်နၤ တၢ်လၢကၠီၤမဲဒီးပၢ်န့ၣ်နီၤ, ကၠီၤမဲပၢ်ဖုဆ့ပျိၢ်န့ၣ် တဲထီၣ်ဝဲကဲ က့ၤလီၤယီၤပၢ်စၢၤအီၤဒိၣ်ဖုဧၢတဲဝဲ, သနာ်က့န့ၣ်နၤ ကဘၣ်အိၣ်တဒုန့ၣ်နီၤ, သနာ်က့တၢ်တဒုအံၤဒုး ပကခူၣ်လီၤဖဲအံၤလီၤ, သနာ်က့န့ၣ်နီၤ ခဲအံၤဒုးနကွၢ်ဒုးမ့ၢ်ဒၣ်ပှၤကညီလီၤ, ဖဲမုၢ်ကီၢ်ခါန့ၣ်မ့ၢ်ဒၣ်ခ့ယုၢ်လီၤနီၤ. သနာ်က့န့ၣ်ဒုး ပှၤဒူဖိသဝီဖိန့ၣ် ကွၢ်ဝဲနီၤ ဖဲခ့ယုၢ်သံနီၤ က့ၤထီၣ်က့ၤပှၤကညီဂၤန့ၣ် အတၢ်လီၤဆီယံၤ အစုမ့ၣ်ခီၣ်မ့ၣ်န့ၣ်တဲဝဲ အတလီၤဂာ်ပှၤကညီဘၣ်နၤတဲဝဲ ခ့ယုၢ်ကီၢ်ကျဲဒုးန့ၣ်မးနီၤ. ခဲဒီးပှၤဒူဖိသဝီသ့ၣ်တဖၣ်ယီၤထီၣ်ဝဲတၢ်ကၠိၣ်ကုာ်န့ၣ်ဒီး က့ၤလီၤဝဲသဝီပူၤန့ၣ်လီၤနီၤ. ဖဲက့ၤလီၤသဝီပူၤဆၢကတီၢ်န့ၣ် ကၠီၤမဲဒီးပၢ်န့ၣ် ခူၣ်ဘံၣ်ခူၣ်ဘၢလီၤက့ၤဝဲ ခ့ယုၢ်ဝံနါဒုးန့ၣ်မးနီၤ. ခ့ယုၢ်ကီၢ်ကျဲဒုးန့ၣ်နၤဧၢ တဲဝဲလဲၤထီၣ်အိၣ်က့ၤဝဲလၢသ့ၣ်ခိၣ်ကၠီၤန့ၣ်နီၤ သနာ်က့အိၣ်ခိးက့ၤဝဲတဒုဒံး တၢ်တဒုအံၤဒုး သးတၢ်ဆိကမိၣ်မဲာ်တကမၣ်ဘၣ်ဒုး တနၤညါအံၤဒုးနီၤ ကဘၣ်ဟဲက့ၤအိၣ်ဝဲ ဟဲက့ၤကွၢ်က့ၤအလီၢ်ဒုးလီၤတံၢ်လံညါန့ၣ်မးနီၤ. အိၣ်ခိးဝဲဃဲနီၤ အိၣ်ခိး အိၣ်ခိးနၤမုၢ်ဘၣ် မုၢ်ဘၣ်လီၤယၢၤဘီ ဘီဘီဘီနၤဆၢကတီၢ်န့ၣ်ဒီး နၢ်ဟူထီၣ်ဝဲလၢကစၢၢ်ပျိၢ်ခိၣ်န့ၣ်တဲဝဲ တၢ်ဟဲက့ၤလီၤသီၣ်လံနီၤ ဖိခွါဧၢ, တၢ်ခီၣ်လီၢ်သီၣ်လီၤလံ ပလီၢ်သးအီၤ, ပှၤတဲတဘၣ်ဝဲပၢ်ဧၢတဲဝဲ ဟဲမ့ၢ်ထံၣ်ဒုးခးအံၤလဲၣ်နၤတဲဝဲ, ဒီးဖိပၢ်ခံဂၤန့ၣ် အိၣ်ခိး အိၣ်ခိးနၤ ပှၤတၢ်ခီၣ်လီၢ်န့ၣ် ဟဲက့ၤဘူးထီၣ်ဘူးထီၣ်နီၤ, ကွၢ်ကၠိဝဲလၢအယံၤန့ၣ်နီၤ ထံၣ်ဝဲဒၣ်ဒိၣ်ဖုတဂၤနီၤ, သနာ်က့ဒုး အညၣ်န့ၣ် ကပှၤန့ၢ်ဝဲဒၣ်ဖုဆ့ပျိၢ်တစဲးဖိတဲဝဲ ခဲန့ၣ်ဘျီန့ၣ်နီၤ ဟဲလူၤကွၢ်တၢ်ယၢ်ကီ ယၢ်ကီ ယၢ်ကီနီၤ ဟဲလူၤစၢ်ကွၢ်တၢ်န့ၣ်လီၤဂာ်ဒ်သိး ပှၤဟးဃုအီၣ်တၢ်ဒိးတၢ်လၢ်ယဲၢ်လီၤ တဲဝဲပိၢ်န့ၣ် အဝဲဟဲဘူးထီၣ် ဘူးထီၣ်လီၤန့ၣ် အဝဲဟဲကွၢ်ဝဲန့ၣ်နီၤ ကွၢ်ကၠိတၢ်လၢသ့ၣ်ခံန့ၣ် ဖဲခ့ယုၢ်ကိးကျဲ အီၣ်ဝဲတၢ်ကၠိအလီၢ်န့ၣ် တဲဝဲ သနာ်က့တထံၣ်တၢ်နီတမံၤဘၣ်နၤ ပှၢ်ခဲလီၤဒုးလီၤဂာ်ဝဲကၠီၣ်ထံသးနၤဧၢ တဲဝဲ အဝဲကၠီၣ်ထံသးကယီကယီအဆၢကတီၢ်န့ၣ်နီၤ ဖုဆ့ပျိၢ်န့ၣ်ကွၢ်ဝဲဘျးလီၤ တၢ်ဝဲအံၤဒုး ကဘၣ်မ့ၢ်နီၤ တၢ်လိၣ်ထီၣ်သးလီၤ သဝီသးပှၢ်ပှၤဒူသဝီဒုးတမ့ၢ်ဘၣ်နီၤ ပှၤဝဲဒုးယကွၢ်အပိၢ်အပၢ်ဒုးစးထီၣ်ဖဲယဟဲဝဲလီၤသဝီပူၤသီ သဝီသးပှၢ်ကိးအိၣ်ဖှိၣ်ရိဖှိၣ်အညီမ့ၢ်ဂ့ၤ ပှၤမဲာ်ပှၤနါဝဲဒုးယထံၣ်ဘၣ်နီတဘျီဘၣ်နီၤ ခဲန့ၣ်ဒီးအဝဲဟးစၢ်ကွၢ်ထီၣ်က့ၤဖၠါဖးယံာ်ညါတဲဝဲ ဟးစၢ်ကွၢ်ထီၣ်ဖးယံာ်အဆၢကတီၢ်န့ၣ်နီၤ ဟဲထီၣ်ဝဲဒၣ်လၢခ့ယုၢ်အလီၢ်န့ၣ်တဲဝဲ ပှၤကညီတဂၤန့ၣ်မ့ၢ်နီၤ ဟဲထီၣ်ဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် ပှၤတုၤဝဲဒၣ်ဖဲ ခ့ယုၢ်အလီၢ်လီၤန့ၣ် လီၤဂာ်ဆ့ၣ်နီၤကဒွဲၣ်ထီၣ်မီၤထူမ့ၢ်နီၤ ဆ့ၣ်နီၤဒွဲၣ်ထီၣ်မီၤထူလၢကအီထီၣ်မီၤထူန့ၣ် ပှၤဖုဆ့ပျိၢ်န့ၣ်ဂီၤလီၤဝဲကျိကယီ ကယီကယီနၤဧၢ ဖဲဖုဆ့ပျိၢ်ဂီၤလီၤဝဲကျိကယီကယီအဆၢကတီၢ်န့ၣ် ပှၤအဖိခွါန့ၣ်တဲထီၣ်ဝဲယံၤနၤ ပၢ်ဧၢတဲဝဲ ဘၣ်ကျီပှၤကညီဧါ တဲတဘၣ်ဘၣ် ပှၤအဖိခွါဧၢတဲဝဲ တမ့ၢ်ပှၤကညီဘၣ် တၢ်ဂ့ၢ်ဝဲအံၤန့ၣ် တသ့ၣ်ညါလီၤတမ့ၢ်ဧါ တၢ်လၢပၢ်န့ၣ်နီၤ ဒိၣ်ထီၣ်လၢမဲာ်ညါ ခီဖျိဝဲတၢ်လၢနမဲာ်ညါဒံးနၤ ပှၤခဲန့ၣ်လၢဖုဆ့ပျိၢ်န့ၣ် ကခးဝဲဆၢကတီၢ်န့ၣ်နီၤ ပှၤလီၤဂာ်ဒီးသ့ၣ်ညါနၤနၤဧၢ ကွၢ်ထီၣ်ဝဲဖုဆ့ပျိၢ်မဲာ်တဃဲ နဒိၣ်ဖုဧၢ ယၤန့ၣ်ပှၤကညီလဲၣ်တဲဝဲ လၢယၤန့ၣ်ပှၤကညီန့ၣ် နကျိပၢ်အိၣ်ထီၣ်လံတဲဝဲ ဖဲကျိပၢ်အိၣ်ထီၣ်ဆၢကတီၢ်န့ၣ် အဝဲဂဲၤထၢၣ်ဝဲဒ်န့ၣ် ဆ့ညါထဲကူညါနၤဧၢတဲဝဲ ဝံဝဲတဘျုးထၢၣ်သဲးသၣ်ထၢၣ်နၤဧၢနီၤ ဖဲဝဲဝံထၢၣ်လၢန့ၣ် ပှ့ၢ်ပျံၤတဲာ်ကၠီနၤတဲဝဲ က့ၤထီၣ်က့ၤဝဲခ့ယုၢ်တဒုနၤဒိၣ်န့ၣ် ခးသံဝဲတၢတၢဒုန့ၣ်ဒၣ် ပှၤတဖိဝဲန့ၣ်တဲဝဲ လၢတဖိဝဲဒၣ်လီၤဖုဆ့ပျိၢ်ဒုးဟးဝဲဒၣ်တဘၣ်ဒီးတဲဝဲနီၤ သနာ်က့ဒီးဒၣ် အဝဲသ့ၣ်အိၣ်ဒၣ်န့ၣ်မၤသးဘၢၣ်စၢၤဖုတစဲးဖိ သနာ်က့န့ၣ် တၢ်လၢကၠီၤမဲန့ၣ် ခးဝဲချုးထံၣ်ဒံးနီၤ ပၢ်အိၣ်ထီၣ်ဝဲဒ်န့ၣ် တၢ်တဖိဝဲသ့ၣ်နၤ ဖိခွါဧၢ ပှၤပလဲၤလီၤ ဖိခွါပလဲၤလီၤန့ၣ် တၢ်န့ၣ်ကညိဝဲသ့ၣ်လၢဃၣ်ဃၢၤတခိၣ်လီၤန့ၣ် ကၠီၤမဲန့ၣ်စုတပျၢ်နၤဧၢတဲဝဲ လီၤတဲာ်ဝဲဒ်န့ၣ် တလၢကတုၤဟီၣ်ခိၣ်န့ၣ်န့ၣ် တၢ်သ့ၣ်ဒိၣ်ကျိၤသွါတီၢ်နီၤ သ့ၣ်ဒ့အါအံၤမ့ၢ်နီၤ လီၤတဲာ်ဝဲတတီၤတတီၤတတီၤဘၣ်ဒီးသ့ၣ်ဒ့ဝၣ်ဒ့လီၤတဲာ်တုၤဝဲ တၢ်ခီၣ်ထံးလီၤ ကၠီၤမဲန့ၣ်မူလီၤတဲဝဲ တၢ်လၢဖုဆ့ပျိၢ်တဂၤန့ၣ် တဲဝဲလီၤတဲာ်န့ၣ် လူၤပျ့ၢ်သ့ၣ်ဒ့ဝၣ်ဒ့နၤဧၢ ဒီးကျိဒီးဝၣ်ဒီးတနီၣ်သးလီၤဘၣ်တဲဝဲ လီၤတဲာ်တုၤဝဲသ့ၣ်ခီၣ်ထံးလီၤ ဘီသိၣ်နာ်က့သ့ၣ် ပှၤစံၣ်လီၤညိလီၤဖဲသ့ၣ်ခီၣ်ထံးလီၤနၤ လၢညိလီၤသ့ၣ်ခီၣ်ထံးလီၤန့ၣ် ပှၤခဲန့ၣ် ဖုဆ့ပျိၢ်န့ၣ် ထုးထီၣ်ဝဲဒီတဘ့ၣ်နၤ တၢ်ကျိအိၣ်ဒီး ဘၣ်ထုးထီၣ်ဝဲဒီလၢယီၢ်ဒ့လိၤဘ့ၣ်န့ၣ်တဲဝဲ ခ့ယုၢ်တပှီၤလီၤန့ၣ် တအုဝဲဖဲခ့ယုၢ်ကိာ်ဘိန့ၣ် ခ့ယုၢ်အ့ၣ်ဝဲဘံဘၣ်ခိၣ်န့ၣ် ခ့ယုၢ်အ့ၣ်ဆ့ဆိဒီးဆ့ဆိ ပှၤတၢ်လၢ ပကတဲမးနီၤ ဖုဆ့ပျိၢ်တဂၤဒုး မ့ၢ်ကသံၣ်ပံကသံၣ်ကျၢၤအိၣ်ဧါ ယလဲၤခီလဲၣ်တဲတဘၣ်အီၤနၤ ခ့ယုၢ်အ့ၣ်ဆ့ဆိတဘၢဘၢန့ၣ်လံန့ၣ် ဆဲးဝဲခ့ယုၢ်န့ၣ် ပှၤဂ့ၢ်ပှဲၤပှဲၤလီၤနၤဧၢ ဆဲးတဆဲး ခ့ယုၢ်ဒီးအ့ၣ်တအ့ၣ် ဆဲးတဆဲး အ့ၣ်တအ့ၣ်နၤ ပှၤတကၠိဘိနၤ တၢ်လၢဖုဆ့ပျိၢ်န့ၣ် ကိးပသူထီၣ်လံနၤဧၢ ဖိခွါဧၢ တိ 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 မၤစၢၤ မၤစၢၤ တိ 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 ပှၤဒီးလၢန့ၣ်ဝဲမူနၤဧၢ ဒီးတၢ်လၢကၠီၤမဲန့ၣ် ဝဲမူလီၤက့ၤနီၣ်က့ၤသးကယီ ကယီကယီနၤ အဝဲဒိးထံဒိးဆးနၢ်လီၤနၢ်ဟူက့ၤလၢပၢ်ကလုၢ်နၤဧၢ ကဒၢ ကဒၢကဒၢနၤဧၢ ဖိခွါဧၢ တိ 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 မၤစၢၤ မၤစၢၤနၤ အ့ၣ်ဟံးနၤ တၢ်ခဲဒုးတၢ်အ့ၣ်ပၢ်လံဧါသူနၤ အဝဲဂဲၤထၢၣ်ဝဲနီၤ တ့ၢ်ဆူၣ်ထီၣ်အဂံၢ်အဘါလီၤန့ၣ် ဂဲၤထၢၣ်ဝဲရီၤနၤဧၢ ကၠီၤမဲန့ၣ် လၢဂဲၤထၢၣ်လီၤန့ၣ် ဃုကွၢ်ဝဲကျိကဒံကဒါ ဃုကွၢ်တဖျၢၣ်ယံၤနီၤ ကွၢ်စုၣ်ဃီဒ်ကစၢ်ဧၢနၤ ခ့ယုၢ်ဒုးနၤဧၢ အပၢ်န့ၣ်ဘုးတၢ်ဝဲလၢခ့ယုၢ်ကိာ်ပူၤန့ၣ်တဲဝဲ သနာ်က့ဆဲးဝဲခ့ယုၢ်န့ၣ် ဆဲးတဆဲးလီၤတဲဝဲ ပှၤကၠီၤမဲန့ၣ်နၤဧၢ လူၤကွၢ်ဝဲကျိတခိၣ်န့ၣ် ဝးဝးန့ၣ် ပှၢ်ဒီးသးလၢနၤ ကျိတခိၣ်အိၣ်ဖဲလဲၣ်ပၢ်ဧၢတဲဝဲ ဒီးပှၢ်ဒီးကွၢ်ဒံကွၢ်ကဒါဒီး ကျိတခိၣ်ဒီးယီၢ်ဘၣ်ဖဲအခီၣ်ထံးလီၤမုၢ် ပၢ်ဝဲထံၣ်ထီၣ်ကျိလီၤဒီး ဝဲထုးထီၣ်ကျိန့ၣ် လဲၤစံၣ်ဝဲဖဲပၢ်အိၣ်န့ၣ် တကၠိဝဲနၤ ပှၤပၢ်န့ၣ်ဆဲးဆဲးဝဲလီၤ ပၢ်န့ၣ်ဂံၢ်လီၤစၢ်ထီၣ်ကယီကယီယံၤ ခ့ယုၢ်ဒုးဆိတ့မးမးလီၤနၤဧၢ တဲဝဲ ခဲန့ၣ်လၢပကတဲမးနီၤ ခ့ယုၢ်ဒုးန့ၣ်နၤဧၢ တဲဝဲကခးလီၤဘျီ ကအံၣ်က့ၤအပၢ်လီၤ ကအံၣ်ဝဲကိာ်ဘိမးနီၤ လၢကကျးဝဲကိာ်ဘိလီၤန့ၣ် ကၠီၤမဲန့ၣ်ကျိပာ်အူထီၣ်ဝဲဒ်တီတီဖဲ ခ့ယုၢ်ဒုးန့ၣ် နၢ်ပာ်ထံးဒီးနၢ်ပာ်ထံးန့ၣ် ဘၣ်ဝဲဘိးဘိးယါန့ၣ်နၤ တကၠိဘိန့ၣ်နၤဧၢ ခီၣ်တဲာ်တဲာ်နၤ ကဲဝဲစံၣ်ခးမတ့ ဟးအ့ၣ်ကဒံဟးအ့ၣ်ကဒါဒၣ်နၤဧၢ တဲဝဲသ့ၣ်ထဲစုဒ့ကီး ကီၢ်ကဒ့ကီး ပှၤအ့ၣ်ဆ့ဆိတဘှံးပရးနၤဧၢ တဲဝဲ ပှၤခ့ယုၢ်ဒုးကၠိဝဲဒီးမွဲယလီၤနၤဧၢ, ပှၤလၢဖုဆံပျိၢ်န့ၣ် တဲဝဲ, အပံပၢ်ခိၣ်န့ၣ် အိၣ်ဝဲဒၣ်ဒီးခ့ယုၢ်မဲလီၢ်န့ၣ် လီၤလးတဲဝဲအံၤ, သွံၣ်လီၤပီၤယူၤ, သွံၣ်လီၤလးဒ်န့ၣ်, အဘ့ၣ်မတၤဆ့ကၤညါတဲဝဲ ပံပၢ်ခိၣ်ဖျါသုးလၢအဃံန့ၣ်တဲဝဲ ပှၤခဲန့ၣ် အဝဲက့ၤသုးက့ၤဝဲကယီကယီကယီလီၤန့ၣ်, အဝဲဘီတနံၤလီၤအသးန့ၣ်မ့ၢ်နီၤ, ဒီးသ့ၣ်ထူၣ်န့ၣ်ဃဲနၤ တကၠိဝဲဖီၣ်လီၤပံပၢ်ခိၣ်န့ၣ် အဝဲဘံၣ်လီၤမဲာ်ကွံာ်နၤ, ပှၤတကၠိလီၤဒီး တၢ်လၢကၠီၤကမဲန့ၣ်နၤ က့ၤစံၣ်ဃီၤဖဲပၢ်အိၣ်န့ၣ်နၤ က့ၤနီၤကျိဖိဝၣ်ဝံၤလီၤန့ၣ်, ပှၤဘီသိၣ်ဝဲလဲၣ်နီၤ ခ့ယုၢ်ဒုးဒုးကီၢ်ဝဲဒုးနီၤ ပှၤသံလံ သနာ်က့ဒုးသးကဘၣ်လဲၤခးထံၣ်န့ၣ်နၤ, အဝဲလဲၤဝဲဘူးထီၣ်ဘူးထီၣ်န့ၣ် ပညိၣ်လီၤတီတီဖဲဘီသိၣ်န့ၣ် ခိၣ်ထံန့ၣ် ပာ်အိၣ်ထီၣ်ဝဲဒၣ်ထံၣ်န့ၣ်, ဘီသိၣ်နၤအိၣ်မးဘှ့ၣ်ယုၢ်တဲဝဲ, ဖဲဘီသိၣ်အိၣ်ဘှ့ၣ် ဘီသိၣ်ဝဲလဲၣ်နီၤ ခ့ယုၢ်အိၣ်ဘှ့ၣ်ဆၢကတီၢ်န့ၣ် ကၠီၤမဲန့ၣ် ကရီတံၤလီၤဝဲကျိမတၤဝံၤဒီးထံၣ်နၤချ့မးနီၤပှၤန့ၣ်, က့ၤကဒါလၢအပၢ်ဖုဆံပျိၢ်န့ၣ်နၤ ပၢ်ဧၢ ဘၣ်မံၤမံၤဧါ, ပှၤခ့ယုၢ်စုၣ်ထီၣ်လံ ဖိခွါဧၢ, ဘံန့ၢ်ပၢ်နၤဧၢ, ပၢ်သွံၣ်လီၤအါလၢပှၤပၢ်ထံၣ်အါလီၤဘၣ်တဲဝဲ, ဘံထီၣ်န့ၢ်ပၢ်လီၤန့ၣ် ပကက့ၤကရီလီၤတဲဝဲ, ကဘၣ်ပဲလီၤဒီးကသံၣ်ကသီလီၤနၤတဲဝဲ, ခါအံၤဒုးကသံၣ်ကသီဒုးဃုတဘၣ်ဘၣ်တဲဝဲ, က့ၤကးကွၢ်လၢသဝီသးပှၢ်ဒ်နီၤ ဘၣ်သ့ၣ်ကသူၣ်ဝဲမတၤဒုးတၢ်ဖိတၢ်လံၤဘၣ်ဃးလၢကသံၣ်ကသီ, သ့ၣ်ခံဝၣ်ကဲဒုးကသူၣ်ဝဲကအိၣ်လီၤဆိကမိၣ်, တယီခါတယီကဒံကဒါမ့ၢ်နီၤ ပှၤက့ၤလီၤဒုး ဖုဆံပျိၢ်န့ၣ် ဟးဃုကဒံဟးဃုကဒါဒီးကျိခိၣ်န့ၣ်ထံၣ်ဝဲဒီးနီၤခဲန့ၣ်, ဒီဖိပၢ်ခံဂၤန့ၣ် တုၤလၢခ့ယုၢ်ဒုးန့ၣ် သံလီၤန့ၣ် ကွၢ်လီၤဒုး တၢ်န့ၣ်တကဲထီၣ်ပှၤကညီလီၤဘၣ်နၤဧၢတဲဝဲ, သနာ်က့န့ၣ် အဝဲသံကဲထီၣ်ခ့ယုၢ်ဒီဒူၣ်ညါနီၤ အဝဲသ့ၣ်တမၤဝဲလၢၤဘၣ်, ခဲန့ၣ် အဝဲသ့ၣ်န့ၣ် ဟးက့ၤလီၤဒီဖိပၢ်ခံဂၤန့ၣ်, ဟးက့ၤဝဲအဆၢကတီၢ်န့ၣ် တုၤဝဲဒၣ်လၢသဝီကတီၢ်ထံးဘူးလီၤလၢဖီဖီမုၢ်န့ၣ်တဲဝဲ, ပှၤဟးက့ၤဝဲ ဖျါဝဲကဒၢ ကဒၢ ကဒၢ ကဒၢနၤဧၢ, ပှၤဆိကမိၣ်သးလၢခ့ယုၢ်နၤဧၢ ပှၤဒူဖိသဝီဖိသ့ၣ်တဖၣ်န့ၣ်, ထုးထီၣ်ဝဲဒီးဃဲၤဒီးကွၢ်နၤဧၢ, အိၣ်ခိးကွၢ်လၢ်ဝဲ ဖုဆံပျိၢ်ဒီးဖိခွါခိးအံၤလီၤတၢ်န့ၣ်, အိၣ်ခိးပၠးဝဲဒီးခ့ယုၢ်ဒုးန့ၣ်မ့ၢ်နီၤ ခ့လီၤဝဲသ့ၣ်န့ၣ်နၤဧၢ, ဟ့ၣ် ပှၤ ခ့ယုၢ် ခ့ယုၢ်နၤလၢခ့ယုၢ်ဘျီန့ၣ် ကၠီၤမဲန့ၣ်ကိးပသူလီၤလံနၤဧၢ, ခ့ယုၢ်တမ့ၢ်ဘၣ်တံၤဧၢ, ယၤန့ၣ်ယပၢ်လီၤနၤတဲဝဲ, နၤန့ၣ်နပၢ်အီၤ, ဒီးကၢလီၤကလီၤဖိဒိၣ်တဲဝဲ နပၢ်တဂၤနာ်က့ၤမူၤအီၤ, ဝ့ၢ်သးပၢ်တဂၤ ပံပၢ်ခိၣ်တဂၤဒုးတဲတဘၣ်လီၤဘၣ်တံၤဧၢနၤ, ပှၤပှၤဒူဖိသဝီသ့ၣ်တဖိဝဲန့ၣ် တဖိလီၤဒုး ပှၤကွၢ်လီၤဝဲဖုဆံပျိၢ်နၤ ပံပၢ်ခိၣ်ဒုးညါသွံၣ်လီၤပီၤယုၢ်နၤ ကဲ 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 က့ၤအိၣ်ဘှံးလၢသးဟံၣ် က့ၤအိၣ်ဘှံးလၢသးဟံၣ်နၤ, ဖုဆံပျိၢ်န့ၣ်တဲဝဲဒၣ်တမ့ၢ်ဘၣ် ဒိၣ်ဖုတဘၣ်နီတမံၤဘၣ်, ကက့ၤအိၣ်ဘှံးလၢသဝီသးပှၢ်ဟံၣ်လီၤတဲဝဲ, ခဲန့ၣ်ဒီးဝဲ မၤတဘၣ်နီၤ ပှၤဒူဖိသဝီဝဲဒၣ်ကၠီၤထီၣ်ဝဲဂၤစဲးဂၤစဲးဒီးက့ၤကၠီၤဝဲဒၣ်ကၠီၤမဲတဂၤန့ၣ် ကၠီၤမဲဝဲလဲၣ်, ဖုဆံပျိၢ်န့ၣ်လၢသဝီသးပှၢ်ဟံၣ်န့ၣ်လီၤ. ပှၤက့ၤကၠီၤဝဲဒၣ်ကၠီၤမဲန့ၣ် ကၠီၤမဲဝဲလဲၣ်နီၤ ထးခိၣ်ယီၢ်မၤမၢ်ဒ်တဲတၢ်နံၤညါ ပှၤက့ၤကၠီၤဝဲဖုဆံပျိၢ်န့ၣ် တုၤဝဲဒၣ်ဖဲ သဝီသးပှၢ်ဟံၣ်လီၤန့ၣ် သဝီသးပှၢ်န့ၣ် နီၣ်လီၤဟံၣ်လီၤနၤဧၢ, ကွၢ်လီၤဝဲဖုဆံပျိၢ်န့ၣ် ဖျီဒိၣ်ဖုတဲဝဲ, ပှၤတဲလၢဂ့ၤဒိၣ်ဖုဧၢ, ပှၤဂ့ၤလၢတၢ်သံတၢ်ဘၣ်အိၣ်တစဲးန့ၣ်မ့ၢ်လီၤဒိၣ်ဖု, တမ့ၢ်လၢတဲဂ့ၤလိာ်သးတမ့ၢ်ယဲၢ်ဝဲ တၢ်သံတၢ်ဘၣ်ပှၤမ့ၢ်တအိၣ်ဘၣ်ဒုးဒိၣ်ဖုဧၢ, ပှၤတဒိၣ်ဖုတဘၣ်နီၤ ဟဲက့ၤလုလဲၣ်ဒုးတတုၤနီတလီၤဘၣ်တဲဝဲ, ပှၤအ့ၣ်ဆ့ဆိပသံးသးဒ်အံၤဒိၣ်ဖုဧၢ တဲဝဲ သးဆဲးတဒီန့ၣ်နၤ, ခ့ယုၢ်ဒုးအဆဲးတဒီတဘၣ်နီတမံၤဘၣ်ဒီး အဆူၣ်တီၣ်ပၠးနၤတဲဝဲ ပှၤဂ့ၤလၢသးဖိခွါပၢ်အံၤလီၤ တဲဝဲ, သးဖိခွါခးတအံၤဝဲတထံၣ်ဒီး ဖဲနၢ်ပၤထံးန့ၣ် ပှၤမၤသးဒုး မွဲယီၤနၤ, တမွဲနာ်က့သ့ၣ် သးဖိခွါလဲၤခးတအံၤကဒါတထံၣ်လီၤဒ်မွဲနၤတဲဝဲ, သံလၢာ်လံနၤ ခ့ယုၢ်ခံဒုန့ၣ်နၤ, ခ့န့ၣ် ဖုဆံပျိၢ်န့ၣ် တဲလီၤဝဲကဲ သဝီသးပှၢ်ဧၢ တဲဝဲ, နသူၣ်ဝဲဘၣ်ဃးလၢတယီခၣ်တယီသ့ၣ်မတၤအိၣ်ယၤတဲဝဲ, အိၣ်အိၣ် က့ၤလီၤခူၣ်န့ၣ်ထံၣ်တဲဝဲ သးလံ ကိၢ်အူကိၢ်ဖးလၢာ်လံနၤ သးကပဲလီၤသးပံပၢ်ခိၣ်ဒ်တဲဝဲ ဖျါသုလၢအဃံန့ၣ်, ခဲန့ၣ် သဝီသးပှၢ်န့ၣ် ဝၢ်လီၤခူၣ်ဒဲးက့ၤဝဲနီၤ တယီတယီခၣ်န့ၣ်နၤတဲဝဲ, ကသံၣ်ကသီဘၣ်ဃးလၢသ့ၣ်ခံဝၣ်ကဲဒုး သဝီသးပှၢ်ဒုးနၢၤဝဲကယီကယီယံၤနၤ, ဟးလူၤဘ့ၣ်န့ၢ်ဝဲတၢ်လူၤတၢ်လၢ်က့ၤန့ၣ်နၤဧၢ ဟးက့ၤဃီပြံလီၤတိၢ်ဝဲတဲဝဲ, တိၢ်တတိၢ် တိၢ်တတိၢ်နၤ တိၢ်ဝဲဒုးန့ၣ်တလိၣ်ဖိနၤ ထဲစုခိၣ်သၣ်န့ၣ်နၤ ပဲလီၤဝဲဖဲ အပံပၢ်ခိၣ်န့ၣ်ဝးဝးန့ၣ်နီၤ တကၠိဖိန့ၣ်နၤ ခဲန့ၣ် ဘံၣ်တအံၤဃာ်ဝဲဒီး ဆ့ကၤက့ဒီးထဲကူက့နီၤ ဃ့ၢ်ဃ့ၢ်လီၤန့ၣ် ဖုဆံပျိၢ်န့ၣ် တဲလီၤက့ၤဝဲနၤဧၢ, ကဲသဝီသးပှၢ်ဧၢနီၤ ခဲအံၤဒုးမၤန့ၢ်သးထံချီနီတကပၤဟ့နီၤ သးကီကိၢ်လီၤသးတစဲးဖိနၤ, သဝီသးပှၢ်န့ၣ်မၤန့ၢ်ဝဲထံချီကိၢ်မတၤဝံၤလီၤန့ၣ် ဖုဆံပျိၢ်န့ၣ် အီၣ်ဝဲထံချီကိၢ်န့ၣ်နၤ, ပှၤမ့မ့ၢ်လၢကၠီၤမဲန့ၣ်နီၤ ကွၢ်လီၤဝဲပၢ်ဒုးသူၣ်ဘၣ်ဖှီၣ်သးဘၣ်ဖှီၣ်မဲာ်တမုာ်နါတမုာ်ဘၣ် ခဲန့ၣ် ဖုဆံပျိၢ်န့ၣ် တဲထီၣ်ဝဲဖိခွါနၤဧၢ ကဲဖိခွါဧၢနီၤ ဆိကမိၣ်ဆိကမးတၢ်နီတမံၤတဂ့ၤဘၣ်တဲ, နီၢ်တသီခံသီန့ၣ် အဘျါလီၤနီၤ သနာ်က့န့ၣ် ပၢ်ဒုး ကစၢ်မၤဘျါန့ၣ် ဘျါချ့လီၤဖိခွါ တဲဝဲတဘၣ်နီတမံၤဘၣ် ဘၣ်ယိၣ်ဘၣ်ဘှီတဂ့ၤ ပာ်နသးဖှံဖှံနီၤ, နကွၢ်နပၢ်ဒုးနသူၣ်တမုာ်သးတမုာ်ဒုး ပၢ်သ့ၣ်ညါလီၤမ့ၢ်နီၤ တဘၣ်နီတမံၤဘၣ် ပှၤတကၠိဝဲဒူဖိသဝီဖိသ့ၣ်တဖၣ်န့ၣ် ပၢထီၣ်လံနၤဧၢ, ဖဲသဝီသးပှၢ်ဟံၣ်န့ၣ် လၢဃုာ်ဒံးဖိဒံးဖိသၣ်မုၢ်လံၤမုၢ်ပှၢ်နၤဧၢ, နၢ်ဟူထီၣ်လၢခ့ယုၢ်ခံဒုန့ၣ်သံလီၤန့ၣ်နၤ, ပၢလူပၢ်လၢ် ပၢလူပၢ်လၢ် ဒီဒူၣ်ဒီသၢနၤဧၢ, ဒီးဒံၣ်ဒီးဖိလီၤကၠူလီၤကဲနၤ, ဝံတဝီသးပှၢ်ဧၢ, ဝံမိၤဆိတဲဝဲ သးနၢ်ဟူခ့ယုၢ်ခံဒုန့ၣ်သံလံမ့ၢ်ဧါ. သံလံ တဝီသးပှၢ်တဲထီၣ်ဝဲ နကးထံကးကိၢ်တၢ်တဂ့ၤလံအံၤ, မိၤဆိလံ ခ့ယုၢ်အ့ၣ်ဝဲဖံဘၣ်ခိၣ်န့ၣ်နၤ ကိၢ်ဂူကိၢ်ဖးလံ သုကလၢကမၢပလၢပၢ်လၢ်လီၤယဲလဲၣ်, ပကတဲသကိးလံတနၢ်ဟူတၢ်ဒီးတဲဝဲ ပှၤခဲဘျီဒုး ဖုဆံပျိန့ၣ်နၤဧၢ, တဲထီၣ်ဝဲတဝီသးပှၢ်ကဲ တဝီသးပှၢ်ဧၢ, တမံၤတမံၤဒုးကဘၣ်တဲသကိးတၢ်ခဲမုၢ်ဆ့ၣ်လီၤနၤဧၢတဲဝဲ, သးကတဲသကိးက့ၤတၢ်ခဲမုၢ်ဆ့ၣ်လီၤ, တၢ်ညါဒုးသးမၤတပ့ၢ်လၢၤဘၣ် နၤတဲဝဲ. ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ တၢ်လၢဖုဆံပျိဒီးအဖိခွါခံဂၤန့ၣ်တဲဝဲ, တၢ်တနၤန့ၣ်ဒီး တဝီသးပှၢ်န့ၣ် ဘုးလီၤန့ၢ်အဝဲသ့ၣ်မ့ၤထံမတၤဝံၤလၢာ်လီၤန့ၣ် ခဲန့ၣ် အဝဲသ့ၣ်အီၣ်မ့ၤအီထံလီၤ. ခဲတဝီသးပှၢ်န့ၣ်နီၤ ပာ်မံနီၤအဝဲသ့ၣ်မူးမူးနီၢ်နီၢ်နၤဧၢ, ဖုဆံပျိတဂၤန့ၣ်နၤ ခဲန့ၣ် လီၢ်ကပၢၤဖိဒါလီၤဝဲ, ဒီးယၣ်ထါဘဲသ့ၣ်တဖၣ်န့ၣ် ခံဘ့ၣ်သၢဘ့ၣ်, မၤသးမ့ၢ်ကပၢၤဒုးမၤသးတပာ်, ဖံဘၣ်ခိၣ်အ့ၣ်ကိးကဒံကဒါကိးညါလီၤမ့ၢ်နီၤ. ခဲန့ၣ်ဒီးမ့ၢ်ဘၣ်တဲလၢဖုၣ်န့ၣ်နၤဧၢ, ဖုဆံပျိဒီးအဖိခွါခံဂၤန့ၣ်မံလီၤ, ပှၤဒူဖိသဝီသ့ၣ်တဖၣ်န့ၣ်ဒီး ကနၣ်ဒီးလီၤတူၢ်လီၤဆီအိၣ်နီတမံၤဘၣ်နီၤ, ခဲန့ၣ် အဝဲသ့ၣ်က့ၤယံာ်လီၤနၤ. လၢဘူးထီၣ်မုၢ်ဝါထီၣ် 1 နၣ်ရံၣ် 2 နၣ်ရံၣ် တၢ်ဘှ့ၣ်အဆၢကတီၢ်န့ၣ်, ဖုဆံပျိန့ၣ်ကအုလံနၤဧၢ, ဖုဆံပျိန့ၣ်ကအုဝဲခံထံၣ်သၢထံၣ်လီၤနၤဧၢ, ခဲန့ၣ်အဖိခွါန့ၣ်နီၣ်သးကယီကယီကယီနၤ, ဧၢဘၣ်, ဧၢဘၣ်, ဝ့ၢ်ဖီၣ်ဝဲပၢ်ဒံၣ်ကစၢ်ဧၢ, တၢ်ကိၢ်ထီၣ်နၤဧၢတဲဝဲ, တနီၤနီၤ တၢ်ကိၢ်ထီၣ်တနီၤလီၤဂာ်ဒ်သိးပကတဲမးနီၤ, တၢ်ဆူးတၢ်ဆါဒိၣ်တလၢလီၤဒီး ပကတဲမးနီၤ တၢ်ကိၢ်ထီၣ်အိၣ်အံၤန့ၣ်, ပှၤတကၠိလီၤဝဲပှီၤဝဲတၢ်ဒူၣ်ကပၤဖဲ တဝီသးပှၢ်မံဒၢးခါန့ၣ်နၤဧၢ, ပှီၤဝဲဖုဒါကပၤန့ၣ်, ပၢ် ပၢ် ပၢ်, ဟံး ဒ် ဒ်, နက့ၤထၢကွၢ်သးပၢ်တဘျီဝဲ တၢ်ကိၢ်ထီၣ်နနီၢ်သူၣ်နီၢ်သးလီၤဝဲ ကအုလဲၤလိၤနၤတဲဝဲ, ပှၤတဝီသးပှၢ်န့ၣ်နီၣ်သးယံလီၤနၤဧၢ, ဒွဲၣ်ထီၣ်ဝဲနၤအူဆီကြီဝဲဟဲလ့လီၤဝဲဒံးဘၣ်လီၤဖိဒိၣ်တဲဝဲ, အံၤ သးပၢ်တၢ်ကိၢ်ထီၣ်အံၤတံၤဧၢ တဲဝဲလံ နဖီၣ်လီၤကွၢ်ဒံး ပှၤတဝီသးပှၢ်န့ၣ် ဖီၣ်လီၤဝဲကယီကယီအံၤ ဒီးတၢ်ကိၢ်ထီၣ်ဂၤထံဂၤတဘၣ်လဲၣ်, ပှၤနကွၢ်ကွၢ်ဖံဘၣ်ခိၣ်တဘျီတဲဝဲ သွံၣ်ဒံးဧါနၤ, ခဲန့ၣ်အဖိခွါန့ၣ် ကွၢ်လီၤဝဲဖံဘၣ်ခိၣ်ကယီကယီကယီနၤဧၢ, သနာ်က့ဒီးတၢ်တဘၣ်နီတမံၤဘၣ်, သွံၣ်တသွံၣ်လၢၤဘၣ်နၤ, သနာ်က့ဒီးတၢ်ပူၤလီၢ်ဒုးအိၣ်ဝဲခ့ယုၢ်အ့ၣ်ဝဲအလီၢ်န့ၣ်နီၤ, သနာ်က့ဒုးပဲဘၢက့ၤဝဲတယီခၣ်မတၤ, ဒီးသ့ၣ်ဂံၢ်ဝၣ်ကဲဒုးမၤသးဒုးမၤသးနကွၢ်ဒုးဖျါတလီၤပျံၤတဒိၣ်ဘၣ်မ့ၢ်နီၤ, သနာ်က့သ့ၣ်ဂံၢ်ဝၣ်ကဲမ့ၢ်တပဲဒီးတယီခိၣ်တယီခၣ်ဘၣ်ဒုးနကွၢ်ဒုးဖျါတလၢဃံဒုးလီၤပျံၤယဲဒၣ်န့ၣ် ခဲတဝီသးပှၢ်န့ၣ်မၤတဘၣ်နၤဧၢ, ဒီးပှၤခဲန့ၣ်ကိးဝဲမါန့ၣ်, ကဲပိာ်မုၣ်ပှၢ်ဧၢတဲဝဲ, နပာ်ဝဲကသံၣ်ကပၢၤခါန့ၣ်ဖဲလဲၣ်တဲဝဲ, ကသံၣ်ကပၢၤဖဲပကတဲမးနီၤ သ့ၣ်လၣ်နီၤ, သနာ်က့အဝဲသ့ၣ်ကိးလၢကသံၣ်ကပၢၤမ့ၢ်နီၤ, သ့ၣ်လၣ်ခါန့ၣ်တဲဝဲသ့ၣ်ဂုၢ်သီနီၤ, သ့ၣ်ဂုၢ်သီမိၢ် သ့ၣ်ဂုၢ်သီဖးန့ၣ် တၢ်သ့ၣ်တဖၣ်န့ၣ်, ဘၣ်ဃးလၢနအီနကပၢၤထီယံာ်တၢ်သ့ၣ်တဖၣ်န့ၣ်, ခဲဘျီဒုးအမါန့ၣ်တဲထီၣ်ဝဲနၤဧၢ, ဒီးပှၤဖုပှၢ်တဲဝဲသးပာ်ဖဲဃ့ခိၣ်န့ၣ် သးမၤဃ့အီၤန့ၣ်တဲဝဲ, ပှၤတဝီသးပှၢ်န့ၣ် ဖဲဖးကပူၤတဂၤန့ၣ်နၤ ဘၣ်ကိၢ်ဘၣ်ဂီၤတၢ်နၤ, ဃိကဒံဃိကဒါတၢ်ကျီကျီကျီကျါလီၤထံဝဲနၤဧၢ, ပှၤခဲန့ၣ်ချီထီၣ်န့ၢ်ဝဲနီၤ ဖုဆံပျိန့ၣ်လီၤနၤ, ချီတချီ, ချီတချီနၤ ပှၤတကၠိကလၤထီၣ်မံၤလီၤနၤဧၢ, ခဲန့ၣ်ဒုး ဘျၢန့ၢ်ဝဲဖုဆံပျိန့ၣ်နီၤ ပာ်ခုၣ်လီၤဝဲမူးမူးနီၢ်လီၤန့ၣ်နီၤ တဲထီၣ်က့ၤဝဲနၤ ကဲဖိဒိၣ်တဲဝဲ ကိးက့ၤထၢၣ်နပၢ်တစဲးဖိနၤ, နပၢ်တဂၤဒုးအနီၢ်က့ၤသးဧၢ, မ့ၢ်နီၢ်သူၣ်နီၢ်သးတဲတဘၣ်ဘၣ်တံၤဧၢနၤ ကိးဝဲန့ၣ်, ဟုဘၣ်, ဟုဘၣ်, ပှၤကၠိဖုဆံပျိန့ၣ်နီၢ်လီၤနၤဧၢ, ဘၣ်လဲၤဖိခွါဧၢ, ပှၤပၢ်မၤတပ့ၢ်ဘၣ်, တၢ်ပူၤလီၢ်အ့ၣ်ကိၤဒီးတၢ်ညၣ်ဂိၢ်ထီၣ်နၤ, ပာ်ဃိသၣ်ဃံဒုးနီၤ ဆါအ့ၣ်ကိၤ တ့ၢ်တၢၤဝဲဒီတဖျၢၣ်န့ၣ် ဖိခွါဧၢနၤ, ဃိသၣ်ဃံဖျၢၣ်န့ၣ် အိၣ်မးဃၢယူၤန့ၣ်တဲဝဲ ကဲကဲပၢ်ဧၢ တဲဝဲသးကဘီးနီၤ ပာ်ဆူၣ်ထီၣ်တစဲးဖိ, သးကဘီးကဲထၢၣ်နၤ နအီန့ၣ်ထံချီကလၢာ်ကလၢာ်ခါအံၤနီၤ, အဝဲဒၣ်တဝီသးပှၢ်ချီဝဲဒၣ်သ့ၣ်လၣ်န့ၣ် တဲဝဲကသံၣ်ကပၢၤတဲဝဲနအီလီၤတစဲးဖိ, ပှၤကၠိလီၤဒီး ဖုဆံပျိန့ၣ်မ့ၢ်နီၤ ခဲန့ၣ် အဖိခွါကၠီၤမဲန့ၣ်ဝံၣ် ဂဲၤထၢၣ်အီၤကယီကယီကယီလီၤန့ၣ် နဒုးအီလီၤအီၤ ပကတဲမးနီၤ သ့ၣ်ဂုၢ်သီထံဂၤန့ၣ် အလၣ်လီၤန့ၣ် ခဲန့ၣ်အီဝဲမ့ၢ်ခံခွးသၢခွးနၤဧၢ, ပှၤတကၠိန့ၣ် ဝဲတူၢ်ဝဲဒၣ်ဒ်သိးတၢ်ညၣ်ဂိၢ်ထီၣ်နီၤ ဒ်သိးပကတဲမး တၢ်ကိၢ်ထီၣ်ဝဲန့ၣ် မၤသးလီၤကယီကယီနၤ, မၤသးအမဲာ်သၣ်န့ၣ် ကၠူၣ်ကၠီၣ်ကၠူၣ်ကၠီၣ်နီၤ အကပၢၤမၤသးထီၣ်ကယီကယီနၤ, ပှၤကစၢ်တဲဝဲအံၤ ဒိၣ်ဖုနၤ ပှၤအိၣ်မုာ်အီၣ်တဆံးဘၣ်, ပှၤတၢ်အံၤဒုးခ့ယုၢ်အကၠူၣ်ထီၣ်ဝဲ ဒိၣ်ဖု တမ့ၢ်ဒံးတၢ်အဂၤဘၣ်နၤ, ဝဲဒုးကဘၣ်တဘျုးသီ ဒိၣ်ဖု လဲၤတကဲဟးတကဲဘၣ်နၤ, အိၣ်မဲာ်ဆူၣ်လဲၤမဲာ်ကဲဟးမဲာ်ကဲမးဘၣ်ဒီးဒိၣ်ဖုနီၤ ပှၤသးက့ၤထီၣ်က့ၤလၢသးတဝီ, သးကအိၣ်ဘှံးဘၣ်စၢၤဖဲနီၢ်သီခံသီဘၣ်ဒီး ခ့ယုၢ်အကၠူၣ်ဝဲတလီၤမၢ်ဒံးဘၣ်နၤ ခဲန့ၣ်တဝီသးပှၢ်န့ၣ် တဲထီၣ်က့ၤဝဲတဘၣ်နီတမံၤဝဲလဲၣ် ဒိၣ်ဖုနၤ အိၣ်ကွၢ်နီၤ တသီခံသီတလါ အတဘၣ်နီတမံၤဘၣ်, ပာ်ဒ်သိးနကစၢ်ဒူ နကစၢ်တဝီန့ၣ်အဝံၤလီၤ, တၢ်အံၤန့ၣ်ဟဲမၤစၢၤပဒူဖိတဝီပူၤတဘျီညါအံၤ ဒိၣ်ဖု စံးဘျုးစံးဖှိၣ်နၤဒိၣ်မးနၤတဲဝဲ, ခဲန့ၣ်တဝီသးပှၢ်န့ၣ် တဲထီၣ်က့ၤဝဲကဲဒိၣ်ဖု မ့ၢ်စ့တမံၤတမံၤဒီး က့ၤအိၣ်မံနီၤအိၣ်ဘှံးဆိပာ်စၢၤနီၤ ခဲအံၤနအီထံအီနိမတၤဝံၤလံ, နီၢ်တကၠိဒီးကသံၣ်နီၤ ဘၣ်ဃးလၢသ့ၣ်ဂံၢ်ဝၣ်စဲပချီသ့ၣ်တဖၣ်အံၤဒီး အကၠူၣ်ဒီးနီၤ ကမၤလီၤမၢ်က့ၤဝဲဘၣ်ဃးလၢနတၢ်ကိၢ်ထီၣ်န့ၣ်ကယီကယီ, သးဆိကမိၣ်ဒုးကလီၤမၢ်လီၤမးနီၤ. ခံနံၤဘျီန့ၣ် တၢ်လၢအဝဲဒၣ်ကၠီၤမဲန့ၣ်နီၤ က့ၤပၢမံနီၤတက့ၢ် အဝဲပၢ်ကယီကယီကယီနၤ, တ့ထီၣ်က့ၤကဲပၢ်ဧၢ, မံနီၤအိၣ်ဘှံးသးဟိနီတစဲးတဂ့ၤနီၤ, တၢ်ဆူးတၢ်ဆါမ့ၢ်အ့ၣ်ကၠိဒီးတဲယၤယ့ၣ်တဲဝဲ, ပှၢ်ဘၣ်ကိၢ်ဘၣ်ဂီၤန့ၣ်ဒၣ်လၢပၢ်ဂီၢ်ယ့ၣ်နီၤ တၢ်လၢကၠီၤမဲန့ၣ်, ခဲန့ၣ်က့ၤပၢမံနီၤပၢ်လီၤ ပၢ်လၢမံနီၤန့ၣ် ဒုးလုာ်ထီၣ်ဒီးယၣ်န့ၣ်အိၣ်ဃဲနီၤ, ကၠီၤမဲဒီးတဝီသးပှၢ်ဒုးတမံလၢၤဘၣ်နီၤ, တဲသကိးက့ၤတၢ်နၤ ဒီပုၢ်ဒိၣ်ဖါတံၢ်ခံဂၤန့ၣ်တဲဝဲ တဲတဲတဲ တဲတဲတဲ ပှၢ်တကၠိဖိဒိၣ်ဖိလၢအကျါသၢဂၤန့ၣ် ပၢထီၣ်လံနၤ ပှၢ် ဒဲးအိၣ်ဆီကြီတဂၤတဖျၢၣ်နၤဧၢ ဟဲဝဲဘူးထီၣ် ဘူးထီၣ်ဘူးထီၣ်နၤ, ခဲန့ၣ်ဘျီကၠီၤမဲန့ၣ် ခွဲးတံၢ်ဝဲတဝီသးပှၢ်နၤဧၢ, ကဲတံၢ်ဧၢ နထံၣ်ဧါဒ် လၢကျဲပူၤန့ၣ်နၤ လီၤဂာ်ဒ်သိးပှၤဟဲဒီးမ့ၣ်အူဒၢသၢဂၤတဲဝဲ ခဲန့ၣ်ဟဲဘူးထီၣ်ဘူးထီၣ်ဒ်ဒီး တဝီသးပှၢ်န့ၣ် ကွၢ်လီၤထံၣ်ဘၣ်လၢဒိၣ်ဖုသၢဂၤန့ၣ်နၤ, ဒီးဖျီၣ်ဒိၣ်ဖုတဲဝဲ, မုၢ်တဝါလါတဝါ သုပၢထီၣ်လၢယအိၣ်ဂီၤန့ၣ်နၤ, အၢ တမ့ၢ်ဘၣ်ဒိၣ်ဖုတဲဝဲ သးကွၢ်စူၣ်ဝဲလၢနဟံၣ်ပူၤအံၤနီၤ မၤသးဖျါကဒၢကဒၢကဒၢနၤ, သနာ်က့ဒုးသးဆိကမိၣ်ဒုးကဘၣ်မ့ၢ်နီၤ, မ်ဆိဖုဆ့ပျိဒုး တၢ်ဘၣ်အီၤတမုာ်အကၠူၣ်ကၠူၣ်အသးနၤ, အၢ သီသီသဲဒိၣ်တဂ့ၤနၤ ဖုဆ့ပျိဒုးမ့ၢ်နီၤ အိၣ်ဘှံးအိၣ်သါမ့ၢ်ကီးလီၤတဲဝဲ, ခဲန့ၣ်ဒီးပမၤန့ၢ်အီၤကသံၣ်ဖိကသီဖိမတၤဝံၤလၢာ်လံဒိၣ်ဖုဧၢတဲဝဲ, ကစၢ်မံအိၣ်ဘှံးအိၣ်သါတၢ်ဝဲတစဲးဖိ တၢ်လိၣ်မံၤမံၤဧါနၤတဲဝဲ, အၢ တၢ်လိၣ်ဒုးတၢ်လိၣ်နီတမံၤဘၣ်နၤ, တဝီသးပှၢ်ဧၢတဲဝဲ, သနာ်က့ဒီးပဟဲအိၣ်သကိးဝဲဒၣ်ဖုဆ့ပျိဒီးဖိခွါကၠီၤမဲလဲၣ်, အၢဒီး ခဲန့ၣ်ဒီးအဝဲသ့ၣ်န့ၣ်တဲသကိးတၢ်နီၤ, တဲနၤက့ၤတဲနၤသီၣ်ဒိၣ်ဒိၣ်ဘၣ်နၤ, ဘူးထီၣ်လၢမုၢ်ကဝါထီၣ်လီၤနီၤ, ပှၤဒူဖိသဝီဖိခံဂၤသၢဂၤဒီးက့ၤဝဲလၢဟံၣ်န့ၣ်နၤ, ခဲန့ၣ်ဒုး ကၠီၤမဲဒုးမၤတဘၣ်လၢၤဘၣ်နီၤ, အပၢ်ဒုးအိၣ်ဆူၣ်ထီၣ်ဒံးဘၣ်နၤဧၢ, ဆိက့ဒုးကိညၢ်လီၤကယီကယီကယီနီၤ, ခဲန့ၣ်မ့ၢ်ဘၣ်တဲလၢာ်လၢအဖုၣ်န့ၣ်မးနီၤ ကၠီၤမဲန့ၣ်ကွၢ်ဝဲပၢ်န့ၣ်နၤ, အိၣ်ဝဲဖဲတဝီသးပှၢ်ဟံၣ်န့ၣ်နီၤ, ပှၤဒူဖိသဝီဖိဒုး ဟဲတိစၢၤမၤစၢၤဝဲသ့ၣ်ဒုးလဲၤလိာ်အံၤလီၤ, ဘၣ်ဃးလၢကသံၣ်ကသီစံၣ်ဝဲဘ့ၣ်ဝဲနၤဧၢနီၤ, ဟဲတဲသကိးအိၣ်ဖှိၣ်တၢ်အဲၣ်ဘၣ်ဝဲသ့ၣ်ဒီတဝီနၤဧၢ, ဒီဖိပၢ်ခံဂၤန့ၣ်မးနီၤ, ခဲန့ၣ်အိၣ်ဝဲပှဲၤနီၣ်ခံသီလီၤပှၤ အပၢ်တၢ်ပူၤလီၢ်န့ၣ် မၤသးကိညၢ်ဒုးကိညၢ်န့ၣ်ဘၣ်နီၤ, ကၠီၤမဲန့ၣ်ကွၢ်ဝဲ ပှၤကိၢ်ပှၤဃၢၤတၢ်တကွ့ၢ်ကွီၢ်ဒုး တၢ်ဖိတၢ်လံၤဒုးအိၣ်တၢ်တၢ်လီၤသုနီၤ, ဘၣ်ဃုခးအီၣ်တၢ်တကၠိဝဲသု, အိၣ်ယၤဒုးဘၣ်ဒီးကနၣ်တလိၤညါဘၣ်နၤ, ခဲန့ၣ်တဲထီၣ်က့ၤဝဲအပၢ်တဝီသးပှၢ်န့ၣ်နၤ, ကဲပၢ်ဧၢ ခဲဒုးဒီး နတၢ်ကိၢ်ထီၣ်ဒုးကိညၢ်လီၤလံ, သနာ်က့ဒုးခ့ယုၢ်အ့ၣ်နၤလီၢ်လိၣ်ဒုးနီၤ တကိညၢ်န့ၣ်ဘၣ် နာ်က့သ့ၣ်ဒုးသးဆိကမိၣ်ဒုး သးဃုခးအီၣ်ဆူၣ်တၢ်ဖဲပှၢ် တဘူးတယံၤနီၢ်ကၠိမးနီၤ, သနာ်က့ဒီး ကန့ၢ်အီၣ်ကျီတၢ်ဖိတၢ်လံၤတမံၤမံၤ, သးကကၢ်ဃ့န့ၢ်နၤဒီး ပှၢ်ခဲန့ၣ် ဖုဆ့ပျိန့ၣ် ကနၣ်တၢ်ယၤကီ ယၤကီတၢ်ဘၣ်ယဲၢ်, ကဲတဝီသးပှၢ်ဧၢတဲဝဲ အံးထွဲကွၢ်ထွဲဆိပာ်စၢၤသးပၢ်တကၠိဘီ, သးကဝံထီၣ်ကျိဒီးသးကဃုခးတၢ်ကၠိဘီ, အၢ ဖိဒိၣ်လဲၤဝဲတဲဝဲ အဘၣ်နီတမံၤဘၣ်နၤ ခဲန့ၣ်တၢ်လၢကၠီၤမဲန့ၣ်နီၤ ဝံထီၣ်ဝဲဒီးကျိန့ၣ် ထိးလီၤဝဲခိၣ်လၢသဝီလၤခီန့ၣ်တဲဝဲ, လဲၤတလဲၤ လဲၤတလဲၤနၤဧၢ, ပှၢ် သနာ်က့ဒုး ပှၤဃုဒ့အီၣ်တၢ်ဒိးတၢ်လၣ် ပှၤလီၢ်ပှၤကျဲဒုးအိၣ်လီၤ, ပှၤဖဲးအီၣ်ကုာ်ဖဲးအီၣ်သံၣ်လီၢ်လံၤလၢညါအိၣ်လီၤနီၤ, လဲၤခးအီၣ်စီၤဝဲတၢ်တကွ့ၢ်တကွီၢ်ဒုး န့ၢ်အီၣ်ဒုးန့ၢ်အီၣ်ဖးအါယံၤနၤဧၢ, ထီၣ်ဝဲဒၣ်လၢကစၢၢ်တလူၢ်ဒီခိၣ်န့ၣ်နီၤ ကွၢ်ကၠိလီၤဝဲန့ၣ် ထံၣ်ဝဲဒၣ်လၢပီၣ်လဲၣ်နံၤန့ၣ်လီၤနီၤ, အ့ၣ် ကွၢ်ဒုးဆူခ့စ့တံၢ်နီၤ, ကၠီၤမဲန့ၣ်ဖုးဘၣ်ဆၢဖုးနၤဧၢ, ခဲန့ၣ်ဝဲလဲၤတရံးတၢ်ဘူးထီၣ် ဘူးထီၣ်ဘူးထီၣ်လီၤန့ၣ်နီၤ, ကွၢ်ဝဲဒၣ်လၢကစၢၢ်ခံဖျၢၣ်ကဆိးန့ၣ် အိၣ်ဒီးတဝီဖိတဖျၢၣ်က့ၤ သနာ်က့တဘူးတယံၤဒီး ပီၣ်လဲၣ်နံၤယံၤဘၣ်နၤတဲဝဲ ခဲန့ၣ်ကၠီၤမဲန့ၣ် တဲထီၣ်ဝဲဘၣ်ပိာ်နၤဧၢ, သဝီဖျၢၣ်အံၤဘၣ်သး ဟဲန့ၢ်တသီကျဲလီၤသု သးဆိကမိၣ်န့ၣ်မးနီၤ, အဝဲလဲၤန့ၣ်ဒုးမုၢ်ဒုးဘူးထီၣ်ထူထီၣ်လံ, သနာ်က့န့ၣ် ကွၢ်ကၠိဝဲသဝီဖိဖျၢၣ်န့ၣ် လဲၤမ့ၢ်တုၤဒုး သးတၢ်ဆိကမိၣ်မဲာ်ကမၣ်ဒုး ကဘၣ်မ့ၢ်ပကတဲမးနီၤ မုၢ်ဃ့ၢ်ထီၣ် 2 နၣ်ရံၣ် 3 နၣ်ရံၣ်ဒုးဆူၣ်ကတၢၢ်လီၤ. ပှၢ်ခဲလီၤဒုး မ့ၢ်ဘၣ်က့ၤတဲကျၢၤဘၣ်သးပၢ် မ့ၢ်ဘၣ်လဲၤဧါ, အ့ တဘၣ်နီတမံၤဘၣ်ဧါ, ဝဲဝံထီၣ်ဝဲကျိလီၤဝဲလဲၤလီၤတဲဝဲ, သနာ်က့န့ၣ် ဝဲကၠီၤဝဲတၢ်ဖိတၢ်လံၤဘၣ်ဃးလၢဆီမံၤထိၣ်မနၤဒုးဒီဒူၣ်လီၤတဲဝဲ, အဝဲလဲၤတလဲၤ လဲၤတလဲၤနၤဧၢ, ပှၢ်ဘူးထီၣ်လၢမုၢ်ဃ့ၢ်လီၤ 3 နၣ်ရံၣ်န့ၣ် တၢ်တုၤလီၤတဲဝဲ လဲၤယီၢ်လီၤဖဲသဝီဖိဖျၢၣ်န့ၣ် ဟံၣ်ဒုးကအိၣ်ဖဲအဖျၢၣ် 10 ဘျဲၣ်ဘျဲၣ်လီၤ တဲဝဲ, ပှၤသ့ၣ်တဖၣ်န့ၣ် အိၣ်ဘူးလၢပီၣ်လဲၣ်နံၤတက့ၢ်နၤတဲဝဲ. ကၠီၤမဲန့ၣ်လဲၤတုၤဝဲဖျီန့ၣ် အ့ၣ် ဖိဒံဖိသၣ်လိာ်ကွဲဝဲလၢတၢ်ခၢၣ်သးန့ၣ်တဲဝဲ, အိၣ်ခံဂၤသၢဂၤယ့ၣ်နၤတဲဝဲ, လၢအကျါတဂၤန့ၣ် တဲဝဲမၤသးနီၢ်ဒိၣ်ကတၢၢ်လီၤ. ကအိၣ်ဖဲအနံၣ် 10, 12 နံၣ်ယါန့ၣ်တဲဝဲ. ခဲန့ၣ်ဟဲဝဲဒၣ်လၢကၠီၤမဲအိၣ်န့ၣ်နၤ, ကယီကယီကယီနၤ, တဲထီၣ်ဝဲနၤဧၢ ကၠီတဲဝဲ, ဒီးနခးန့ၢ်ထိၣ်ဧါတဲ, ဆီမံၤသ့ၣ်ဒုးနခးန့ၢ်ဟီတဲဝဲ လံၣ်ဖိဃဲဖိဒုး, အၢ ပုၢ်ဒ့သးခးန့ၢ်မုာ်, ဒီးနသဝီဖျၢၣ်အံၤဒီး ပှၤအိၣ်ညီတစဲးဖိလၢမုာ်တဲဝဲ, ပုၢ်ဒ့, အၢ ပှၤအိၣ်တစဲးဖိလီၤနီၤ. သနာ်က့ဒုးဟံၣ်ကိးဖျၢၣ်ဒဲးဒုး ခဲအံၤဒုး ပှၤတအိၣ်ကိးဂၤဒဲးဘၣ်ကၠီ, ပှၤလဲၤမၤအီၣ်ဃုာ်မၤအီၣ်စ့တနီၤမးနီၤ. သနာ်က့န့ၣ် သုစ့ဒုးန့ၣ် သုလဲၤမၤယါလဲၣ်တဲဝဲ ဘၣ်ထံၣ်စ့ဘၣ်ထံၣ်ဃုာ်လဲၣ်. အၢ တဲဝဲ ပတဝီအံၤနလဲၤလၢညါတကုာ်နကွၢ်စုၣ်လီၤန့ၣ် စ့ဖးလဲၢ်လီၤကၠီ. ကလဲၤကွၢ်စုၣ်ဘၣ်တဘျီ ပုၢ်ဒ့တဝဲလဲၤဒုးနဲၣ်ဝဲတကၠီဒ့ ခဲန့ၣ်ဒီး ဖိသၣ်ခံဂၤသၢဂၤန့ၣ်ဒီး လူၤလဲၤဒုးနဲၣ်ဝဲဒၣ်ကၠီၤမဲန့ၣ်မး, လဲၤဝဲဘူးထီၣ် ဘူးထီၣ်နၤ ကွၢ်ကၠိလီၤလၢတၢ်ကွၢ်ပူၤန့ၣ် နတဲဝဲ အ့ စံးလီၤတက့ၢ်က့ၤဖးလဲၢ်ဒံးတဲဝဲ, နမ့ၢ်အိၣ်လၢကစၢၢ်ခိၣ် နကွၢ်ကၠိဒုးဝဲနီၢ်တကစၢၢ်တဖျါဘၣ်တဲဝဲ, အ့ ဃိးထူၣ်ဒီးအိၣ်ယံၤ, သဲထူၣ်ဒီးအိၣ်ယံၤနၤဧၢ တဲဝဲ, လၢပှၤစံးလီၤဃၢၤနီၤ သနာ်က့ပှၤသူၣ်အီၣ်ဖျးအီၣ်တၢ်ဃၢၤန့ၣ်နၤတဲဝဲ ပှၤမ့ၢ်ဃိးဧါမ့ၢ်သဲဧါဒုးပှၤဒီဒူၣ်ဒီထၢလီၤနၤ, ခဲန့ၣ်ဘျီန့ၣ် ကၠီၤမဲလီၤကမၢကမၣ်ဘၣ်ယံၤလီၤနၤ, အ့ ဒီးသဝီဖျၢၣ်အံၤဒုး ပှၤတၢ်န့ၣ်ဟဲကပျးက့ၤဧါနီၤ နပာ်သူၣ်ပာ်သးဝဲဒုး နဆိကမိၣ်လၢ သဝီဖိလီၤမးနီၤ, သနာ်က့ဒၣ်သဝီဖးဒိၣ်ညါနၤဧၢ, တဲဝဲပိၢ်န့ၣ်မးနီၤ လၢပှၤမၤအီၣ်စံးခံက့သၢက့အဝၢ်ခီတပၤန့ၣ် ပှၤဟံၣ်ဒီးအိၣ်တနီၤလီၤယံၤနၤတဲဝဲ ပှၤကၠီၤမဲန့ၣ်ဆ့ၣ်နီၤအိၣ်ဘူးအိၣ်သါဝဲဃဲနၤ, ပှၤသဝီဖျၢၣ်မုာ်န့ၣ် ဖဲသးပၢ်အိၣ်တ့ၢ်သဝီဖျၢၣ်န့ၣ်မုာ်နၤ, ဘူးပၠးဒီးပီၣ်လဲၣ်နံၤနၤဧၢတဲဝဲ, ပှၤသ့ၣ်တဖၣ်အံၤဘၣ်ဒီးကဃုအီၣ်ဃးအီၣ်တၢ်ဖိတၢ်လံၤဘၣ်ဃးလၢထံနီၤ, ညၣ်ဒုးဘၣ်ဒီးကဃုအီၣ်ဃးအီၣ်ဃးဃ့ယံၤနၤ, ခဲန့ၣ်ဘျီလၢကၠီၤမဲန့ၣ်နီၤ ကွၢ်ဃီၤဝဲဖိသၣ်ခံဂၤသၢဂၤဒုးအတၢ်လီၤမၢ်လံနၤဧၢ, လၢဆံးခံဂၤန့ၣ် အိၣ်တ့ၢ်ကလၢဒိၣ်တဂၤန့ၣ်, အိၣ်တ့ၢ်လၢဒိၣ်န့ၣ်ဂ့ၤ ဝဲကွၢ်ထံဝဲကၠီၤမဲထဲးတၢ်ဆူၣ်သ့ၣ်တဖၣ်န့ၣ်မးနီၤ, ထဲးဝဲထိၣ်ဖိလံၣ်ဖိန့ၣ်လီၤ. ခဲန့ၣ်ဘျီန့ၣ် အဝဲတဲဝဲကၠီၤမဲနၤဧၢ, ကၠီတဲဝဲ တၢ်အံၤဟ့ၣ်အီၣ်ကွၢ်ယၤနီတဒု မ့တမ့ၢ်အဆီမံၤနီတဘ့ၣ်ဘၣ်လဲၣ်နၤ, သးက့ၤဖီဒံးနၤ. ခဲလီၤကၠီၤမဲန့ၣ် ကွၢ်ဃီၤန့ၢ်အီၣ်ဝဲမိၢ်လံၤ မိၢ်လံၤ မိၢ်လံၤနၤ, တဲဝဲပုၢ်ဒ့ တဲဝဲ မုၢ်သးအီၣ်အီၣ်သ့ ကၠီတဲ ဘၣ်နီတမံၤဝဲလဲၣ်, အံၤ က့ၤကၠီတၢ်တဘ့ၣ်နၤ. အဝဲစံးဘျုးစံးဖှိၣ်ဝဲကၠီၤမဲန့ၣ်နၤဧၢ, ခဲန့ၣ်ဘျီန့ၣ် တဲထီၣ်က့ၤကၠီၤမဲ ကဲကၠီဧၢတဲဝဲ, နဟ့ၣ်အီၣ်သးဒုးစါစံးဘျုးစံးဖှိၣ်ဘၣ်နၤဒိၣ်မးလီၤနီၤ, သနာ်က့က့ၤအိၣ်ဘှံးအိၣ်သါလၢသးဟံၣ်ကၠီတဲဝဲ, သးမိၢ်န့ၣ်သးပၢ်န့ၣ်တအိၣ်ဘၣ်တဲဝဲ, သးဒီပုၢ်ဝဲၢ်အိၣ်တဂၤလီၤ, က့ၤက့ၤပှၤခံခါအံၤ, ပှၤဒီး ဝဲတူၢ်အံၣ်ထီၣ်ဝဲကၠီၤမဲစုဒီးက့ၤဝဲလၢဟံၣ်န့ၣ်တဲဝဲ က့ၤတုၤဝဲဟံၣ်လီၤဒီး ကၠီၤမဲအိၣ်ဘှံးအိၣ်သါတကၠိၢ်ဝဲဒီး အမိၢ်အပၢ်န့ၣ် ဟဲက့ၤတုၤယံၤလီၤနၤဧၢ, ဖဲမုၢ်ဃ့လီၤ 4 နၣ်ရံၣ်ဘျဲၣ်ဘျဲၣ်နၤ ဟဲက့ၤဆိယံၤတဲဝဲ, ဟဲက့ၤဝံဝဲဒီးကုဒီးမတၤလဲၣ် တၢ်ဒိးတၢ်လၣ်ပှဲၤပှဲၤနၤတဲဝဲ ဖဲကုန့ၣ်, ဟဲက့ၤဝဲဘူးထီၣ် ဘူးထီၣ်ဘူးထီၣ်န့ၣ် ကွၢ်ကၠိတၢ်လၢဟံၣ်ပူၤန့ၣ်နၤ, ဖျီၣ်ဖိခွါတဲဝဲ, နကိးဒီးလၢနကၠီဒိၣ်တဂၤဒီးလဲၤန့ၢ်ဖျီၣ်တဲဝဲ တမ့ၢ်ဘၣ်ပၢ်ဧၢ တဲဝဲ မိၤဆိနၤ, သနာ်က့န့ၣ် ဃုခးအီၣ်တၢ်နၤဧၢ, ဟဲလီၤကျဲန့ၣ် ဘၣ်ဝဲဒၣ်ဖဲပတဝီကျဲနၤပၢ်တဲဝဲ, သနာ်က့ဒီးသးကိးထီၣ်လိာ်ဖဲဟံၣ်ပူၤအံၤတဲဝဲ, အီ မ့ၢ်ဧါနၤ ပၢ်တဲဝဲ, ဖိဒိၣ် ဆ့ၣ်နီၤအိၣ်ဘှံးအိၣ်သါဆိပာ်စၢၤနီၤ, ဒ်အတဘၣ်နီတမံၤဘၣ်, ကွၢ်လီၤက့ၤဝဲဒုး မုၢ်ဂၤတဲဝဲ ဘၣ်မၤစၢၤသုတၢ်မံၤမံၤယါနၤ, သုဟဲက့ၤဝံတၢ်ဒိးတၢ်လၣ်ဘၣ်ဃးလၢတၢ်အီၣ်တၢ်အီဒုးဒီဒူၣ်လီၤတဲဝဲ, တလိၣ်ဘၣ်တဲဝဲ ခဲန့ၣ်ကၠီၤမဲန့ၣ်မၤတဘၣ်နီၤ, ခဲန့ၣ် ဝဲဃိဝဲဆူၣ် ထဲးဝဲတၢ်ဖိတၢ်လံၤဆူၣ်သ့ၣ်တဖၣ်န့ၣ်နီၤ, ဒီးဖိသၣ်တဂၤန့ၣ်တဲဝဲ, ခဲန့ၣ်မၤဝဲတကၠိၢ်ဝဲဒီးဝံၤယလီၤနၤဧၢ, ဝံၤလီၤဒီးမုၢ်ဂၤတဖၣ်တံၢ်ဂၤဟဲထီၣ်ဝဲကယီကယီကယီနၤ, ခဲန့ၣ် တၢ်တနံၤဃီဃီန့ၣ် ကၠီၤမဲမၤတဘၣ်လီၤနီၤ, ခးန့ၢ်ဝဲတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ, ကိးလီၤကါလီၤကါအီၣ်ဝဲ မ့ၢ်ဘၣ်တဲန့ၣ်နီၤ အီၣ်ဝဲဒၣ်ဒီး တၢ်ဖိသၣ်ဒီးအမိၢ်အပၢ်ဒီးကၠီၤမဲန့ၣ်လီၤ, လွံၢ်ဂၤဒုးအီၣ်ပျီအံၤလီၤဧၢ, ဖီအီၣ်ဝဲတကပၤပှၢ်သံနၤတဲဝဲ, ခဲန့ၣ်ဘျီဒုးဘူးထီၣ်လၢမုၢ်ဟါလီၤဘျီန့ၣ် ကၠီၤမဲန့ၣ်တဲပၠးဝဲအဂ့ၢ်အကျိၤန့ၣ်နီၤ, ဖါတံၢ်ဒီးမုၢ်ဂၤစးထီၣ်ဝဲ ဒီးအဒ့ဖိဂၤန့ၣ်မ့ၢ်နီၤ, ကၠီၤမဲန့ၣ်တဲထီၣ်ဝဲယ့ၤနၤဧၢ, မုၢ်ဂၤဖါတံၢ်ဧၢနီၤ, သးဒုးသးမိၢ်တအိၣ်လၢၤဘၣ်နၤ, သးမိၢ်ဒုးသံသဒၣ်သးနီၢ်ဆံးခါလံမ့ၢ်နီၤ, သးဒုးသးဒိၣ်အီၤလၢသးပာ်စုပူၤလီၤတဲဝဲ, သနာ်က့ဒုးပှၤဒူဖိသဝီဖိဒုးလိၣ်ဘၣ်တၢ်မၤစၢၤဒီး သနာ်က့ပဟဲမၤစၢၤတၢ်ဖဲသဝီဖျၢၣ်န့ၣ် အိၣ်ဝဲဒၣ်ဒီး ဘီခ့ယုၢ်ခိးကျဲဝံနါခံဒုနၤဧၢ မုၢ်ဂၤဧၢတဲဝဲ, သနာ်က့ဒုးသးဒီးသးပၢ်ဒီးသးဒုး ပမၤသံက့ၤလံမ့ၢ်နီၤ, သနာ်က့ခဲအံၤဒုးပှၤဒူဖိသဝီဒုးဘၣ်ဃးလၢတၢ်ပျံၤတၢ်ဖုး ဘၣ်ဃးလၢတၢ်သူၣ်ကိၢ်သးဂီၤဒုးတအိၣ်လၢၤဘၣ်နၤ မုၢ်ဂၤဖါတံၢ်ဧၢတဲဝဲ, အီ မ့ၢ်ဧါနၤ မုၢ်ဂၤဒီးဖါတံၢ်ခံဂၤန့ၣ် တဲဝဲဖီၣ်လီၤဝဲသးနါပှၢ်န့ၣ်နၤ, အ့ ဖိဒိၣ်ဧၢ နတၢ်အံၤဒုးအဘၢၣ်စၢၤဒီးပတဝီဒုးတသီကျဲလီၤ, သနာ်က့ဒုးတဝီအိၣ်န့ၣ်ဖျၢၣ်ဒုးဘၣ်ဘျီဘျီဒုးပလဲၤထီၣ်ဟးတုၤပူၤဘျီပူၤဘျီ, ပလဲၤပှ့ၤအီၣ်နီၤ, ပကတဲမးပလဲၤဟံးအီၣ်ညါသိးမတၤ ပလဲၤလဲၤအီၣ်တၢ်သ့ၣ်မ့ၢ်နီၤ, ပမ့ၢ်လဲၤန့ၣ် ဖိဒိၣ်ဧၢတဲဝဲ ပလဲၤထီၣ်ဝဲပှၤဒူဖိသဝီဖိန့ၣ် ဒီဖှဲးဒီဖှဲးနၤ, မုၢ်လံၤမုၢ်ပှၢ်ဖိဒံဖိသၣ်န့ၣ် ပလဲၤထီၣ်ဒီဒူၣ်ဒီထၢလီၤ, ပကၠီဒီဃဲၤဒီးဃဲၤဒီးကွၢ်ဒီးဘီယါလီၤတဲဝဲ, ပှၤနသုဒီဖိပၢ်ခံဂၤဒုးဘၣ်နီၤ ခးသံက့ၤဝဲ ခ့ယုၢ်ကိးကျဲဝံနါခံဒုန့ၣ်ဒုး ပှၤဒူဖိသဝီဒုးဘၣ်ဒီး ကစံးဘျုးစံးဖှိၣ်သုဃးဃ့နၤဖိဒိၣ်ဧၢတဲဝဲ, မၤတဘၣ်ဘၣ်ယၤဧၢ တဲဝဲဘၣ်မၤစၢၤတၢ်ယၢ်ခီယၢ်ခီလီၤနီၤ, ခဲဒုးဒီးကိးလီၤဝဲမံၤန့ၣ်နီၤ မဲာ်ဆဲးဒီးသးဝံၤဘျီန့ၣ်နီၤ ပှၤတၢ်လၢအဝဲ ပကတဲမးတၢ်ဖိသၣ်န့ၣ်နီၤ, အမံၤလၢဆံပိလိ ဆံပိလိနာ်က့န့ၣ် ဆံပိလိန့ၣ်နီၤ သနာ်က့တၢ်ဖိသၣ်န့ၣ် အိၣ် 12 နံၣ်မ့ၢ်နီၤ, မ့ၢ်ဘၣ်တဲလၢဖုၣ်န့ၣ်နီၤ မ့ၢ်ဝဲဒၣ်ကီၢ်သးဝးလီၤနီၤ သနာ်က့န့ၣ် အဝဲဒၣ်ကၠီၤမဲန့ၣ်နီၤ သနာ်က့န့ၣ် အဝဲအဲၣ်ဒိးပိာ်ဝဲကၠီၤမဲခံ ဃ့ဝဲတၢ်ခွဲးတၢ်ယာ်ဒီးအမိၢ်မ့ၢ်နီၤ, နာ်သက့သ့ၣ်န့ၣ်နၤဧၢနီၤ သနာ်က့တၢ်လၢကီၢ်သးဝးန့ၣ်နီၤ သနာ်က့န့ၣ် အဝဲ ကၠီ ကၠီၤမဲကိးန့ၢ်ဝဲအမံၤလီၤမး သနာ်က့ခဲဒုး ကၠီၤမဲကိးဘၣ်မံၤန့ၣ်ဘၣ်မးနီၤ ကၠီၤမဲန့ၣ်ကိးအဝဲကိးဝဲလၢကစၢ်မံၤန့ၣ် ဆံၣ်ဖိလိ ဆံၣ်ဖိလိတဲဝဲ ခဲန့ၣ်ဘျီန့ၣ် ဆံၣ်ဖိလိတဂၤန့ၣ်နီၤ ဃ့ဝဲတၢ်ခွဲးတၢ်ယာ်ဒီးအမိၢ်လီၤဒီး အမိၢ်ပၢ်န့ၣ်တဲအီၤ ဖိခွါဧၢ နနီၢ်ဆံးဒံးနီၤ နကလဲၤပိာ်လၢပှၤနီၢ်ဒိၣ်ခံ တၢ်ယလိၤလၢနကၠီဒုး လိၤလၢနကၠီဒုး နံၣ်ဒုးဘီၣ်ပှၢ်န့ၣ်နၤဒုး ဖးအါညါမးနီၤ သနာ်က့လၢသံၣ်ပူၤပှၢ်ပူၤ နကဝံထီၣ်ကျိ နကဝံထီၣ်ဝၣ်ဒ်သိးအဝဲဒုး နဟးတပ့ၢ်တဒိၣ်ဘၣ်နၤ ဖိခွါတဲဝဲ အတဘၣ်နီတမံၤဘၣ်မိၢ် တဲဝဲ ပှၤယသူၣ်အိၣ်သးအိၣ်ဒုးကဲနမီၤဆိနၤ အဝဲဃ့ဝဲခွဲးဒီးအမိၢ်အပၢ်လဲၤလိာ်နၤဧၢ ပှၤအမိၢ်ပၢ်ဒုးမ့ၢ်တဲလၢဘၣ်ဖုၣ်န့ၣ်မးနီၤ တဟ့ၣ်အီၤခွဲးဘၣ်နၤ ပှၤ ခဲန့ၣ် တၢ်လၢကၠီၤမဲတဂၤတဲဒီးဝဲမုၢ်ဂၤဖါတံၢ်က့ၤနီၤ ကဲမုၢ်ဂၤဖါတံၢ်ဧၢနီၤ ပှၤသးဒ့ဖိဝဲဒုးအဲၣ်ဒိးပိာ်သးခံလဲၤလိၤနၤ မ့ၢ်အိၣ်ဘၣ်တဝီတဖျၢၣ်ဃီဒီးသးဒုးဘၣ်နီတမံၤ သနာ်က့န့ၣ် အိၣ်တဝီတဖျၢၣ်ဃီတမ့ၢ်ဘၣ်ဒုးဘၣ်နီတမံၤဘၣ် လၢခံဒုးသးဟဲလီၤဟးတုၤဒၣ်တၢ်လီၤမးနီၤ အတဘၣ်နီတမံၤဘၣ် ခဲန့ၣ်ဘၣ်တဲလၢအဖုၣ်န့ၣ်မးနီၤ တုၤလၢမုၢ်နၤယီလီၤအဝဲသ့ၣ်န့ၣ်မံလီၤ အဝဲသ့ၣ်တဲသကိးတၢ်က့ၤမံလၢတဂၤကစၢ်လီၢ်ကစၢ်ကျဲအဆၢကတီၢ်န့ၣ်နီၤ တၢ်ဖိသၣ်ဒုးတမံဘၣ်နၤ တၢ်ဖိသၣ်အံၤဒုး ဟဲဝဲလၢကၠီၤမဲခီၣ်ထံးန့ၣ် ကယီကယီကယီနၤ ခဲန့ၣ်တဲထီၣ်ဝဲကၠီၤမဲနၤဧၢ ကၠီဧၢတဲဝဲ ကဲ တမံၤတမံၤအံၤန့ၣ် မုၢ်မ့ၢ်ဝါထီၣ်ပံလံပံလံ ထံၣ်လီၤခီၣ်ထံးကယီကယီ သနာ်က့မုၢ်ဝါထီၣ်တဂ့ၤတဘၣ်ကၠီတဲဝဲ သနာ်က့နက့ၤထီၣ်လၢနကစၢ်တဝီနီၤ လၢနပၢ်အိၣ်တ့ၢ်ဝဲဖျၢၣ်န့ၣ်မးတဲဝဲ သနာ်က့န့ၣ်သးက့ၤပိာ်ထီၣ်နခံယီဧၢတဲဝဲ သနာ်က့သး သူၣ်အိၣ်သးအိၣ်ကဲမီၤဆိနၤကၠီတဲဝဲ ပှၤဒီး ကၠီၤမဲန့ၣ်ကွၢ်လီၤဝဲဘျါ ပှၤဖုဒ့ဧၢ ကဲကီးနမိၢ်နပၢ်က့ၤန့ၢ်ဘၣ်ဒီး ဖုဒ့ဧၢနီၤ ဖဲအိၣ်ဒၣ်အံၤဒီးကၠီကဲပှၤတမှံၤလီၤနီၤ သနာ်က့က့ၤမံက့ၤဘၣ်လဲၣ် နကဲကီးဒီးတဲသကိးတၢ်ကီး နမိၢ်နပၢ်မ့ၢ်နၢ်ဟူဒီး နမိၢ်နပၢ်မ့ၢ်သ့ၣ်ညါလၢနဟဲတဲပၠးတၢ်ဂ့ၢ်တၢ်ကျိၤယါဒုး ကဲကီးပှၤကအ့န့ၢ်သးနီၤ က့ၤထီၣ်က့ၤလၢသးတၢ်ကမၣ်ဒီးဖုဒ့ဧၢ အတဘၣ်နီတမံၤဘၣ်ကၠီတဲဝဲ ခဲန့ၣ်ဒီးကၠီၤမဲတဲကဒံတဲကဒါနၤဧၢ ဒီးအနၢ်ပူၤလီၤလီၤဝဲက့ၤမံယဲလီၤတဲဝဲ ပှၤတုၤလၢမုၢ်ဝါဘျီန့ၣ်ဒီး အမိၢ်ဒီးပၢ်န့ၣ်မၢလီၤထွဲအီၤဒံး ဖိခွါဧၢ ဟးနီၢ်ကၠီတဂ့ၤအိၣ်ဟံၣ်နီၤ မိၢ်မိၢ်ပၢ်ဒီးကဘၣ်လဲၤတၢ်ဖံးတၢ်မၤ ကဘၣ်အံးထွဲကွၢ်ထွဲတၢ်လၢဃုာ်ပူၤသံၣ်ပူၤစ့ပူၤဒံးတဲဝဲ မိၢ်တဲဝဲသးတလဲၤနီၢ်ကၠိဘၣ်နၤ ခဲန့ၣ်အမိၢ်ပၢ်န့ၣ်နီၤ ဖီတၢ်မတၤမံလၢာ်လီၤဒီး အီၣ်သကိးဝဲမံၤဒီးကၠီၤမဲန့ၣ်နီၤ အမိၢ်န့ၣ်ဝံထီၣ်ဝဲတၢ်ဖိတၢ်လံၤဒီးအပၢ်န့ၣ်နီၤ လဲၤလီၤဝဲလၢဃုာ်ပူၤသံၣ်ပူၤလီၤတဲဝဲ ခဲန့ၣ်ဘျီန့ၣ် တၢ်လၢကၠီၤမဲန့ၣ်နီၤ ခဲန့ၣ်ဖုလီၤဘျီန့ၣ်နီၤ တဲထီၣ်ဝဲဒ့ဖိ ဒ်သိးနမိၢ်နပၢ်တဲနၤန့ၣ် ဟးနီၢ်ကၠိတဂ့ၤအီၤ ကၠီဒုးကၠီကဘၣ်က့ၤထီၣ်လီၤနီၤ သနာ်က့ဒုးပှၤဘၣ်ကိၢ်ဘၣ်ဂီၤတၢ်ကၠီ ဂီၢ်ယၤတဲဘၣ်ဝဲလီၢ်ခံန့ၣ် ကၠီၤမဲန့ၣ်ဝံထီၣ်ကျိထီၣ်ဝၣ်ဖိန့ၣ်က့ၤလီၤတဲဝဲ ကၠီၤမဲန့ၣ်က့ၤတလၢတဘိးလံဘၣ်နၤ ပှၤတၢ်လၢဖိသၣ်တဂၤန့ၣ် သူၣ်အိၣ်သးအိၣ်ကဲဝဲဒၣ်လၢမီၤဆိဒီးမီၤဆိလီၤနီၤ ဘၣ်လီၤစုတိာ်ခီၣ်တိာ်ဟဲန့ၢ် ပၣ်ရမံၤဟဲန့ၢ်ဘၣ်တနီၤယံၤနီၤ တၢ်လၢကီၢ်သးဝးန့ၣ် ဘၣ်လီၤလၢနီၢ်ဆံးကါလံပၣ်ရမံၤဟဲန့ၢ်မးနီၤ ခဲန့ၣ်ပှၤဝဲလူၤပိာ်ထီၣ်ဝဲကၠီၤမဲခံန့ၣ်လီၤနီၤ ပှၤဝဲစံၣ်တစံၣ် စံၣ်တစံၣ်နၤဧၢ တလၢထီၣ်တဝီကတီၢ်ထံးလီၤန့ၣ် ဝဲမၤခီၣ်ချ့မး ပျံၤတၢ်ယံၤ ဖိဒံဖိသၣ်နီၤ လၢသံၣ်ပူၤပှၢ်ပူၤနၤ ဝဲက့ၤထီၣ်က့ၤ မ့ၢ်ကၠီၤမဲနီၤ က့ၤထီၣ်က့ၤ ကၠီၤမဲန့ၣ်တဃုခးအီၣ်တၢ်လၢၤဘၣ်နၤ က့ၤထီၣ်လိၤလိၤဖဲဟဲဝဲအလီၢ်န့ၣ် ပှၤကၠိဖိန့ၣ် ကၠီၤမဲန့ၣ် ထီၣ်ဝဲဒၣ်လၢကစၢၢ်ဖးဒိၣ်ခိၣ်န့ၣ်ဒီး ကွၢ်ကၠိဖျါက့ၤဝဲတဝီဖျၢၣ်န့ၣ်တဲဝဲ အဝဲဘၢဒီးကစၢၢ်ဖးဒိၣ်ပှၤစံးလီၢ်မတၤလီၢ်တဖျါဘၣ်နီၤ ခဲန့ၣ် ကွၢ်ကၠိလီၤက့ၤဖျါက့ၤလၢပီၣ်လဲၣ်နံၤန့ၣ် မုၢ်တပှၢ်လီၤနၤတဲဝဲ ကလံၤဖိဟဲထီၣ်ဘၣ်ကဘၢ ကဘၢကဘၢနၤ တကၠိဖိလၢအယံၤန့ၣ် တၢ်ကလုၢ်သီၣ်ထီၣ်တခါနၤ ကၠီဧၢ ကၠီ အူခီက့ၤ အူခီက့ၤ ကၠီဧၢ အူခီက့ၤ တၢ်ကလုၢ်သီၣ်ထီၣ်ကလီၤ အိ ကၠီမဲန့ၣ် ဆဲးထီၣ်နၢ်ကုရီးနၤဧၢ တၢ်န့ၣ်နီၣ်ဘၣ်ပၢ်တၢ်ကတိၤနီၤ ဘၣ်ဃးလၢသံၣ်ပူၤပှၢ်ပူၤ နမ့ၢ်ဟးတဂၤ တၢ်မ့ၢ်လီၤတူၢ်လီၤဆီန့ၣ်နီၤ ဖီဃးနကျိလၢစုလိၤဒုးမဲဘၢနီၤ နီၣ်ဘၣ်ပၢ်တၢ်ကတိၤလီၤန့ၣ် ကၠီမဲန့ၣ်ထုးထီၣ်ဝဲကျိဃဲနၤ ထုးထီၣ်ဝဲကျိလီၤဂီၤလီၤဝဲကျိနၤဧၢ ပှၤဖိသၣ်န့ၣ် ကိးပသူဟဲဘူးထီၣ် ဘူးထီၣ်ဘူးထီၣ်လီၤန့ၣ် ဟးဃုပိာ်ဝဲကၠီမဲခီၣ်လီၢ်န့ၣ်ဝဲ ဟဲဒၣ်န့ၣ် ထီၣ်ဝဲလိၤလိၤဖဲကၠီမဲအိၣ်ဝဲကစၢၢ်ဖးဒိၣ်ဖျၢၣ်န့ၣ်ဝဲ ဝဲထီၣ်ဝဲဘူးထီၣ်ဘူးထီၣ်ဘၣ်ဒီးလီၤဘှံးယဲနၤဧၢ ဆ့ၣ်နီၤအိၣ်ဘှံးဝဲဃဲနၤ ဆ့ၣ်နီၤအိၣ်ဘှံးဝဲတုၤလၢအိၣ်ဘှံးအိၣ်သးဝံၤလီၤန့ၣ် ကိးပသူဝဲဒၣ်ဒီးလံနၤဧၢ ကၠီဧၢ ယၤန့ၣ်ဆံၣ်ဖိလိၤလီၤကၠီဧၢ ဒီးပှၤအံၤ သးမိၢ်သးပၢ်တသ့ၣ်ညါဝဲကၠီဧၢ ဒ်သိးသးတဲတ့ၢ်နၤအသိးလီၤ သးအဲၣ်ဒိးပိာ်နခံနၤကၠီဧၢ တဲဝဲ သးအဲၣ်ဒိးကဲမီၤဆိတဲဝဲ ပှၤဝဲဟဲထီၣ်ဝဲန့ၣ်ကယီကယီနၤပှၤ ကၠီမဲန့ၣ်နၤဧၢ တဲဝဲပိၢ်န့ၣ်နီၤ ဖိသၣ်န့ၣ်ဟဲထီၣ်ဘူးထီၣ်ကတုၤအိၣ်န့ၣ် ဂီၤလီၤဝဲဒီးကျိဃဲ တၢ်န့ၣ်ကခးဝဲနီၢ်ဆိ အိၣ်ဝဲဂီၤလီၤဝဲလီၤဒုးပှၤ ဖိသၣ်တဂၤဒုး ဘၣ်ဒီးလီၤဂာ်ဒ်သိးတၢ်သူၣ်ဘၣ်ဒိသးဘၣ်ဒိ ဃုဝဲကၠီမဲတဘၣ်ဘၣ်န့ၣ်နီၤ ကၠီမဲန့ၣ်ခွဲးထီၣ်ဝဲကျိန့ၣ်လိၤလိၤနီၤ သနာ်က့တအဲၣ်ဒိးဒုးဘၣ်အီၤဘၣ်နီၤ ခးတပျးဝဲဒံးနီၤ မ့ၢ်ကပိာ်ယၤနီၤ မဲတပိာ်ဝဲဒုးဘၣ်သ့ၣ်ညါ ပှၤကစူၤပှၤကစၢ်လၢအဆူၣ်ကိးဂဲၤယၤလီၤနီၤ အဝဲဂီၤလီၤဝဲခွဲးဝဲပာ်အိၣ်ထီၣ်ဝဲဒံးဝံၤ ဖိသၣ်န့ၣ်ဖုးဆၢပူၤဒီး ဝံကၠီခးလိာ်သးတဂ့ၤသုနၤတဲဝဲ ယၤယဆံၣ်ပိလိနၤကၠီဧၢတဲဝဲ, ယဟဲဃုနၤနၤ, ပှၤကၠီၤမဲန့ၣ်သ့ၣ်ညါဝဲလံ, နာ်က့န့ၣ် ကၠီၤမဲန့ၣ်မၤဖျါသးကယီကယီကယီနၤ, ကဲပုၢ်ဒ့ဧၢတဲဝဲ, ကၠီအိၣ်ဖဲလဲၣ်နၤ, အၢ နအိၣ်ဖဲလဲၣ်ကၠီ, ပှၤဝဲလဲၤထီၣ်စံၣ်လံနၤဧၢတဲဝဲ, လဲၤထီၣ်စံၣ်ဝဲတိတိတိနၤ, လဲၤထီၣ်စံၣ်ဝဲတုၤဖဲကၠီၤမဲလီၤန့ၣ် ကသါဃူကသါဃဲနၤ လီၤဘှံးလီၤတီၤနၤ ခဲန့ၣ်တဲထီၣ်ဝဲကၠီဧၢ, ကဲ, အိၣ်ဘှံးအိၣ်သါမ့ၢ်ဒုး ပကပိာ်နီၣ်တခံလီၤကၠီဧၢ, သးမိၢ်သးပၢ်ဒုးသ့ၣ်ညါဘၣ်တဲဝဲ, သနာ်က့န့ၣ်နီၤ တဘၣ်နီတမံၤဘၣ်, သးဒုးတၢ်ခါဆူညါဒုး သးကဒိးထီၣ်ကွံာ်ကွံာ်လီၤမးကၠီတဲဝဲ, တမ့ၢ်လၢသးနီၢ်ဆံးလၢၤဘၣ်နၤ, ကၠီၤမဲန့ၣ်ကွၢ်လီၤဝဲဖိသၣ်တဂၤအစုအခီၣ်န့ၣ်နၤ, ပှၤဒိၣ်ပိာ်ခွါဒုးဖျၢၣ်ဂ့ၤမး ဖိသၣ်တဂၤတဲဝဲ, ပှၤအံၤဒုးဘၣ်ဒီးကဲထီၣ်မိၤဆိဒုးဘၣ်ဃးလၢ ထီၣ်ကစၢၢ်လီၤကလိဒုးပှၤဒုးဖးန့ၢ်နၤဧၢ, ကၠီၤမဲန့ၣ်ကွၢ်လီၤဝဲသ့ၣ်ညါတဘျီဃီလီၤနီၤ, ခဲန့ၣ်တဲထီၣ်ကဲပုၢ်ဒ့ တမံၤတမံၤဝဲဒီး အိၣ်ဘှံးထံကထံၣ်ဒီးပိာ်ထီၣ်ကၠီခံ သနာ်က့ဒုး ပှၤမ့ၢ်ဃုနၤလၢခံတမံၤဂ့ၤတမံၤဒုး တဲကၠီတၢ်ကမၣ်တဂ့ၤတဲဝဲ, အၢ တဘၣ်နီတမံၤဘၣ်ကၠီဧၢတဲဝဲ, ခဲန့ၣ်အိၣ်ဘှံးအိၣ်သါဝံၤတဖျၢၣ်လီၤန့ၣ်နီၤ, ဒီပုၢ်ဝဲၢ်ခံဂၤန့ၣ် က့ၤထီၣ်ဝဲဒၣ်လၢအပၢ်အိၣ်တ့ၢ်ဝဲတဝီန့ၣ်လီၤ, က့ၤထီၣ်တုၤလၢမုၢ်ဟါမၢ်တုၤနၤဧၢတၢ်န့ၣ်, က့ၤခးအီၣ်စီၤဒၣ်လၢတဝီခိၣ်ထီၣ်န့ၣ် န့ၢ်အီၣ်ယဲၢ် သးဖိတၢ်လံၤကဲနမှဲးဖိနီၤ လၢဆံးသ့ၣ်တဖၣ်န့ၣ်, က့ၤထီၣ်တုၤလီၤပှၤခဲန့ၣ် တဝီသးပှၢ်န့ၣ် ကွၢ်လီၤဝဲဒီးဖျီ, ဖိဒိၣ်, ဟဲက့ၤကိးလီၤလၢဖိသၣ်တဂၤလဲၤန့ၢ်ဖဲလဲၣ်, အၢ တမ့ၢ်ဘၣ် တဲတဂ့ၤနီၤ, ခဲန့ၣ်ကၠီၤမဲန့ၣ်နီၤ တဲပျးဝဲတၢ်ဂ့ၢ်တၢ်ကျိၤတတီၤဘၣ်တတီၤ, တတီၤဘၣ်တတီၤနီၤ, လၢဖိသၣ်တဂၤဃ့ပိာ်အခံ ဃ့ဃ့အိၣ်ဒီးန့ၣ်မးနီၤ, တဲပျးဝဲဝံၤလၢာ်လီၤပှၤ ဖုဆံပျိၢ်န့ၣ် ဂဲၤထၢၣ်မးကယီကယီနၤ ကွၢ်လီၤဝဲဖဲလဲၣ်ဖုလံၤ သးအဲၣ်နအဲၣ်ဒိးကဲမိၤဆိဖးဒိၣ်ညါဖုလံၤ, အၢ ဖုတဲဝဲဒၣ် သးအဲၣ်ဒိးကဲမိၤဆိနၤ, အၢ နမ့ၢ်အဲၣ်ဒိးကဲမိၤဆိန့ၣ် ဖုကျိတခိၣ်နၤဧၢန့ၣ် ဖဲတၢ်ကပၤလိၤန့ၣ် လဲၤဖီၣ်ထီၣ်ဝဲဒံး, ပှၢ်ဖိသၣ်တဂၤန့ၣ် တုၤလၢဖုဆံပျိၢ်န့ၣ် တဲထီၣ်ဝဲဒ်န့ၣ်တဘျီန့ၣ်နၤ သူၣ်ခုသးခုဝဲနၤဧၢ ဖီၣ်ထီၣ်ဝဲကျိန့ၣ်နၤ, အၢ ဖုတဲဝဲ, နမ့ၢ်ဟ့ၣ်လီၤယၤန့ၣ်ဖု အ့ တကပီၤကၠီခံဒံးဘၣ်နီၤ, ဟးဃုခးအီၤဒီးကၠီခံတဘၣ်နီတမုာ်နၤ ပှၢ်ဖုဆံပျိၢ်န့ၣ်ဘၣ်ဒီးဒုး အပံပၢ်ကိၣ်ဆါဘၣ်ဃးလၢခံယုၢ်အ့ၣ်အီၤသ့ၣ်တဖၣ်န့ၣ် ပှ့ၤ, တုၤလၢနၢ်ဟူလီၤဖိသၣ်တဂၤတဲလၢယၤလီၤန့ၣ် အပံပၢ်ကိၣ်န့ၣ်ဘၣ်ဒီး ဆါတတဝးန့ၣ် လီၤမၢ်က့ၤဘူးကဘျါအီၤနၤတဲဝဲ, ခဲလီၤဒီး ဖုဆံပျိၢ်တဲဝဲ ကဲကဲကဲ မ့ၢ်ယံာ်န့ၣ် တၢ်လံၤ, ဘၣ်ကိၢ်ဘၣ်ဂီၤတကဒီးဖုတဲ, ပာ်ဒ်သိးနကစၢ် ပကတဲနကစၢ်ဖု တၢ်ဂၤအံၤန့ၣ် ပာ်ဒ်သိးနကစၢ်ကၠီတဲဝဲ အတဘၣ်နီတမံၤဘၣ်, အၢဒီးဖုတဲဝဲ, ခဲန့ၣ်ဘျီန့ၣ် အဝဲသ့ၣ်န့ၣ်နီၤ, မ့ၢ်ဘၣ်တဲလၢဖုန့ၣ် မံအိၣ်သကိးက့ၤဝဲတဝီသးပှၢ်န့ၣ် တဘျုးနၤယါ တဲဝဲနီၤ, ကၠီၤမဲဒီးတဝီသးပှၢ်ဒီး ဖုဆံပျိၢ်န့ၣ်နီၤ ခဲန့ၣ်ဒီးပှၤဒူသဝီသ့ၣ်ခိးဝဲ ဖိသၣ်တဂၤတမ့ၢ်ဘၣ်ကဲထီၣ်ဃုအီၤဧါ, တၢ်ခံသီတုၤလၢပှၤတကဲထီၣ်ဃုအီၤလီၤဝဲဘျီန့ၣ်နီၤ, ကၠီၤမဲဒီးပၢ်နီၤ ဒီးအဝဲပကတဲမးဖိသၣ်ဆံၣ်ဖိလိန့ၣ်နီၤ, ခဲန့ၣ်ကၠီၤမဲကဘၣ်ကိးန့ၢ်ဝဲအမံၤလၢကီၢ်သးဝးန့ၣ်မးနီၤ, တၢ်လၢကီၢ်သးဝးဘျီန့ၣ် ကၠီၤမဲကဘၣ်ကိးန့ၢ်လီၤမးနီၤ, ခဲန့ၣ်ဘျီန့ၣ် က့ၤထီၣ်ဝဲလၢအကစၢ်တဝီန့ၣ်လီၤနီၤ. ပှၤတဘျီန့ၣ်ဒုးနီၤ တၢ်လၢကၠီၤမဲဒီးဖုဆ့ပျိၢ်န့ၣ်နီၤ, ဒီးအဝဲဒၣ်ဆံၣ်ဖိလိန့ၣ် ပိာ်လိာ်သးခံဒီးက့ၤထီၣ်ဝဲလၢအတဝီန့ၣ်လီၤ. က့ၤတက့ၢ်, က့ၤတက့ၢ်ဒၣ်ဧၢနၤ ပှၤဒီဒီနံၤနီၤ က့ၤအိၣ်ဘှံးလၢကျဲန့ၣ် က့ၤခးစီၤဒၣ်နၤဧၢ, ခဲန့ၣ်တၢ်လၢဆံၣ်ဖိလိန့ၣ်နီၤ တဲထီၣ်ဝဲနၤ ကဲဖုတဲဝဲ နအိၣ်ဘှံးအိၣ်သါယဲအံၤန့ၣ်နီၤ သနာ်က့န့ၣ် ဟ့ၣ်လီၤကွၢ်ယၤနကျိဒ်ယဲတဲဝဲ, သနာ်က့န့ၣ် သးကလဲၤဃုခးအီၣ်ဒီးသးကၠီဒ်တဲဝဲ, မ့ၢ်သးကၠီလဲၤဃုခးအီၣ်ဂုာ်ဒၣ်ဝဲ ပှၤကတီၢ်ထံးတစဲးဖိနၤတဲဝဲ, ပှၤသးဒုးဘူၣ်သးခးဝဲကျိန့ၣ် အိၣ်တသ့ဘၣ်နၤဖုတဲဝဲ. ခဲန့ၣ်ဘျီန့ၣ် ပှၤကၠီၤမဲန့ၣ် ကွၢ်အီၤဘျါနံၤဒီးကမူၣ်ကမူၣ်ကမူၣ် ကဲဖုဒ်မ့ၢ် တမံၤတမံၤလိၣ်ဃ့ဒီးဖုဘၣ်, နဖုန့ၣ် နဃ့ညါဒုးနဟ့ၣ်နၤဘၣ် နဘၣ်လဲၤဟံးန့ၢ်လီၤ အန့ၣ်လီၤလဲၤဟံးန့ၢ်ကွၢ်ကၠီတဲ. ဆံၣ်ဖိလိန့ၣ် လဲၤဃီၤဝဲဒၣ်လၢ ကၠီၤမဲအပၢ်အိၣ်န့ၣ် ကယီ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 လီၤန့ၣ်, ခဲန့ၣ်တဲထီၣ်ဝဲနၤဧၢ ကဲဖုတဲဝဲဒၣ်, ဒ်သိးသီကၠီတဲနၤဒုး ဒ်သိးသီကၠီတဲန့ၣ်မ့ၢ်နီၤ မ့ၢ်ကမ့ၢ်ယၤဝံသးစူၤနီၤ သးကမၤကၠိနကျိတကၠိနၤ. ခဲန့ၣ်ဖုဆ့ပျိၢ်န့ၣ် နဲၣ်ဃီၤဝဲအီၤကယီကယီကယီလီၤန့ၣ်, အဝဲဟံးန့ၢ်ဝဲဃဲ, ပှၤကၠီဧၢ တဲဝဲဒၣ်, န့ၢ်လံနၤ ကဲဖုဧၢ တၢ်ဘျုးနီၤ, ဘၣ်နီတမံၤဘၣ်လံကွၢ်တဲဝဲ. ခဲန့ၣ်ဒီးတၢ်လၢဆံၣ်ဖိလိဒီးအဝဲကၠီၤမဲခံဂၤန့ၣ်နီၤ ပိာ်လိာ်သးခံလၢ ပှၤကတီၢ်ထံးတဘိတယံၤဒီး အဝဲဒၣ်ဖုဆ့ပျိၢ်အိၣ်ဘှံးအလီၢ်ဘၣ်န့ၣ်တဲဝဲ လဲၤဝဲကယီကယီကယီလီၤန့ၣ်နၤ ပှၤတၢ်လၢကၠီၤမဲန့ၣ်နၤဧၢနီၤ ဖီၣ်ထီၣ်ကျိသီသီ, တၢ်ဖိသၣ်တကျၢၤဒံးဝဲ ဒၣ်န့ၣ် 12 နံၣ်န့ၣ်ဒီး လဲၤဝဲလၢညါတကုာ်န့ၣ်နၤ တဲဝဲအ့ၣ်ဒီးဂုၢ်သီဝါတဘိနၤ ကစီၤထီၣ်ခိၣ်န့ၣ် ခိးလီၤပာ်တၢ်ဃဲနၤ. ပှၤလၢအဝဲ ပကတဲမးနီၤ ဆံၣ်ဖိလိန့ၣ် လဲၤဝဲအဆၢကတီၢ်န့ၣ် တၢ်န့ၣ် ကလဲၤဃီၤဝဲဒၣ်လၢတၢ်လူၢ်ကပၤနီၤန့ၣ်နီၤ ကခီဂာ်ဝဲန့ၣ်. ခဲန့ၣ်ကၠီၤမဲန့ၣ် ဖီၣ်ဃာ်ဆံးကၤခရး ဖီၣ်ဃာ်ဆံးကၤမးနီၤ လဲၤတဂ့ၤပုၢ်ဒ့ဧၢတဲဝဲ, လၢနမဲာ်ညါန့ၣ် ကွၢ်ကွၢ်လိၤလိၤန့ၣ်ဒံးဧါ, တၢ်ခီၣ်လီၢ်လၢတသီၣ်ဘၣ်နီၤ သနာ်က့န့ၣ် နဘၣ်ပလီၢ်သး တၢ်လၢသံၣ်ဘိးဘၣ်ပူၤတဲဝဲ နကွၢ်ကွၢ်နမဲာ်ညါလိၤလိၤန့ၣ်တဲဝဲ. ဆံၣ်ဖိလိကွၢ်ဝဲအမဲာ်ညါလိၤလံ ကစၢ်ဧၢ ဝဲဖုးမၤဆၢဖုးနၤဧၢ ဝဲဆိးမၤလီၢ်ခံရီၤနၤ, ဝ့ၢ်ကၠီဧၢ တဲဝဲ, နဂုၢ်ဘိဒုးဂ့ၤလၢအ့ၣ်သးယံၤဘၣ် တဲဝဲ, မ့ၢ်အ့ၣ်သးဒုး မ့ၢ်သးဒုးမွဲနၤ, ဆိးလီၢ်ခံကယီကယီကယီတၢ်, ပှၢ်ဂုၢ်သီဝါတဘိန့ၣ်နၤဧၢ တဲဝဲ, အ့ၣ်သးဒိၣ်မးနၤ ကကၠီၤထီၣ်ခိၣ်န့ၣ်ဒၣ်, သနာ်က့ဘၢၣ်စၢၤဒီး အဝဲသ့ၣ်အိၣ်န့ၣ် အိၣ်တစဲးဖိဒီး ဟဲလူၤဝဲသ့ၣ်ဘိးဘိးဒီး ဟဲလူၤဝဲတဘိယံၤဘၣ်. ခဲန့ၣ် ကၠီၤမဲန့ၣ် ဂီၤဝဲတီတီ ဖဲဂုၢ်သီဝါတဘိန့ၣ် တၢ်န့ၣ် အဝဲကစံးယံာ်လီၤနၤဧၢ, တၢ်လၢကၠီၤမဲတဂၤဒုးနီၤ စုဘျၢတဘျၢန့ၣ်နၤ, ဂုၢ်သီဝါတဘိန့ၣ် တရံးအီၤခိၣ်လၢ တပှီၤလၢ်န့ၣ်လၢကစံၣ်န့ၣ် ကျိပၣ်အူထီၣ်လံနၤဧၢ. ပှၢ်တုၤလၢကျိပၣ်အူထီၣ်လီၤ ပှၢ်ဂုၢ်သီဘိ ဂုၢ်သီဝါဘိန့ၣ် တၢ်တဲဝဲခးမတ့ဝ့ပက့ၤအံၤလီၤဖဲန့ၣ် ခံထံၣ်သၢထံၣ်နၤ, ပှၢ်တကၠိၢ်ဖိမွဲနၤ, တုၤလၢမွဲလီၤန့ၣ်နၤ ဖုဆ့ပျိၢ်န့ၣ်အ့ၣ်ဟံးနၤ, ဖိသၣ်ခံဂၤဒီး တလၢထီၣ်မဲာ်ညါကဲဒီး ကျိပၣ်အူထီၣ်လံဒီး တၢ်ဖိတၢ်လံၤဒုးအိၣ်ဘူးဂၤလီၤတဲဝဲ, တနၢၤပှၤကညီအကၠိလဲၣ်နၤ. ဖုဆ့ပျိၢ်န့ၣ် လဲၤဃီၤဝဲကယီကယီကယီလီၤန့ၣ်နၤ ကိးဃီၤဝဲနၤဧၢ, ဖိခွါ, ဖိခွါ, ပှၤကဲလီၤန့ၣ်, အဝဲဒၣ်ဆံၣ်ဖိလိန့ၣ် ကွၢ်လီၤတၢ်ဘျးဒီး ဘၣ်လီၤဖုတဲဝဲ, အ့ တမ့ၢ်ဘၣ် သုခးကျိခးဝါဒီးဘူးဒီးသးဂၤလဲၣ်နၤ, တၢ်ဖိတၢ်လံၤဒုးအိၣ်ဘူးဂၤလဲၣ်တဲဝဲ, အီၤဖုတမ့ၢ်ဘၣ်တဲဝဲ ဂုၢ်သီဝါတဘိနၤဧၢ ဖုတဲဝဲ ထဲစုဒ့ကီးန့ၣ်, သးကၠီခးဒံးနၤ. ခဲန့ၣ် ဖုဆ့ပျိၢ်န့ၣ် လဲၤထီၣ်ဝဲကယီကယီကယီ မ့ၢ်ဧါဖိခွါတဲဝဲ နဒ့ဖိတဲတၢ်န့ၣ်, ဒီးမ့ၢ်အဘၣ်သံလဲၣ် သးတံၢ်လီၤကျိဒံးတဲဝဲ, သနာ်က့ဒီး နကိးသးမကိးသးနၢ်ဟူလီၤဝံသးစူၤလီၤ ဘၣ်ကိးဆၢနၤတချုးဘၣ်, ဘၣ်လၢသးတံၢ်လီၤဘျါအ့ၣ်နၤဧၢတဲဝဲ ဘျါအ့ၣ်လီၤဆံၣ်ဘျါစဲးဖိလံ, ဘၣ်နီတမံၤဘၣ် ဘၣ်နီတမံၤဘၣ်. သနာ်က့န့ၣ်နီၤ ပကဖီတံၢ်အီၣ်ပာ်စၢၤလီၤတဲဝဲ သနာ်က့န့ၣ် နသုခံဂၤလဲၤဃုခးအီၣ်လီၤနီၤ သးကဖီဆိပာ်စၢၤတၢ်ဒ်ဝဲ, လဲၤခးအီၣ်ဂုာ်နပုၢ်ဒ့တၢ်န့ၣ်. ခဲန့ၣ် အဝဲသ့ၣ်န့ၣ်နီၤ သနာ်က့တမၤလၢကျဲဖဲဂုၢ်သီဝါဘိန့ၣ်အိၣ်လၢၤဘၣ်, အဝဲသ့ၣ်န့ၣ်ထီၣ်ဝဲဒၣ်လၢတၢ်ပျိၢ်ခိၣ်န့ၣ်, လဲၤထီၣ်ဝဲကယီကယီကယီနၤဧၢ, သနာ်က့ဒုးဘၣ်လၢတၢ်ကိၢ်ဂၤဆၢကတီၢ်နၤ, ချၢသၣ်မံတခိၣ်ယံၤနၤ နၢမူထီၣ်ကယီကယီကယီနၤ. ပှၢ်တၢ်လၢကၠီၤမဲန့ၣ်နၤဧၢ ဝဲလူၤနၢတၢ်နီၤ ပှၢ်တၢ်လၢမိၤဆိဖးဒိၣ်မ့ၢ်နၢတၢ်လီၤ. သနာ်က့တၢ်သ့တၢ်ဘၣ်ဒီးအိၣ်ဒီဒူၣ်ညါ, အပၢ်န့ၣ်ကဘၣ်မၤလိန့ၣ်မ့ၢ်နီၤ သနာ်က့န့ၣ် စးထီၣ်သးသီသီလီၤနီၤ. ခဲန့ၣ်ဒီး အဝဲနၢတၢ်ကဒံကဒါ တဲထီၣ်ဝဲ ဆံၣ်ဖိလိနၤ ကဲပုၢ်ဒ့ဧၢ ယလဲၣ်တမံၤတမံၤဂ့ၤန့ၣ် ခိးကနၣ်ဆိပာ်စၢၤနီၤ. သနာ်က့န့ၣ် ကၠီကျဲၤထီၣ်ကွၢ်ကလၢတၢ်ပျိၢ်ခိၣ်တဘျီနီၤ မ့ၢ်ချၢအိၣ်တခိၣ်ခိၣ်ဟးတဲတဘၣ်မးနၤ. အိၣ်ခိးဖဲယီၤ ဖီၣ်ဃာ်ကျိမဲာ်ဘုးနီၤ ကၠီတံၢ်လီၤပာ်နၤကျိဝံၤလံ. နမ့ၢ်ထံၣ်တၢ်ဖိတၢ်လံၤထိၣ်အမတၤလဲၣ်နီၤ, ဒီးကွၢ်လၢနဘူၣ်သးခးန့ၣ် ခးအီၣ်ကၠီဒဲး ကၠီကျဲၤထီၣ်ဖဲန့ၣ်တပျးပူၤလီၤ. ခဲန့ၣ်ဒီး ကၠီမဲန့ၣ် ဝံထီၣ်ဝဲကျိလၢဖံပၢ်ခိၣ်န့ၣ်နီၤ လဲၤထီၣ်ပဃာ်ဝဲတၢ်လူၢ်ကပၤန့ၣ် ကယီကယီကယီ, ကွၢ်ဃီၤကၠိဝဲလၢအယံၤန့ၣ်နၤ အ့ၣ် ချၢတခိၣ်ဒုးတမံၤလၢထီယံၤဘၣ်နၤ. အ့ၣ် တၢ်ဖိတၢ်လံၤတၢ်အုးတၢ်သီၣ်နၤဧၢ, ကွံကွံကွၢ်ကွၢ် ကွံကွံကွၢ်ကွၢ်, ဝဲသးခုထီၣ်လံနၤဧၢ ကၠီမဲန့ၣ်, ဝဲကိးပသူထီၣ်လၢကလုၢ်ကဖီလီၤဝဲန့ၣ်နီၤ. ပုၢ်ဒ့ဧၢ, ပုၢ်ဒ့, ပှၢ်က့န့ၣ် ဆံၣ်ဖိလိန့ၣ် ကွၢ်ကၠိတၢ်ဘျးနၤ ဒီးဘၣ်လီၤကၠီတဲဝဲ, အ့ၣ် ဟဲထီၣ်ဟဲထီၣ် သီၣ်ဒိၣ်ဒိၣ်တဂ့ၤနၤလံ နီၤ ကွၢ်ဒံး ဟဲထီၣ်မ့ၢ်ချ့, ဆံၣ်ဖိလိန့ၣ် လဲၤထီၣ်ဝဲကယီကယီကယီကွၢ်ဒံး အ့ၣ် ဒီးတၢ်ဖိတၢ်လံၤလဲၤလဲၤနၤ ချၢခံန့ၣ်တဲဝဲ, တၢ်အုးအတၢ်သီၣ်အနီၤ ထိၣ်ဒိၣ်အထိၣ်ဆံးအနၤဧၢ, တဲဝဲပံပံပၢ်ပၢ်ကယၢ်န့ၣ်နၤဧၢ. ပှၢ်ကၠီဧၢ လဲၤလီၤယၤ လဲၤလီၤ လဲၤပကၠီကယီကယီနီၤ ချၢတခိၣ်ဒုး တမ့ၢ်လၢထီပသ့ၣ်ယဲၢ်ဘၣ်ဖုဒ့ဧၢတဲဝဲ, တၢ်သ့ၣ်တဖၣ်မ့ၢ်ထံၣ်ဘၣ်ဒုးကစံၣ်ကရီဟးတဲတဘၣ်မးနီၤ. ဒီပုၢ်ဝဲၢ်ခဲအံၤလဲၤထီၣ်ဝဲကယီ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 နၤဧၢ, ဘူးထီၣ်ဘူးလီၤဝဲဒၣ်ဖဲ ပကတဲမးနီၤ ချၢတခိၣ်န့ၣ် ခီၣ်ထံးလီၤန့ၣ်နၤ ပှၢ်တၢ်ဖိတၢ်လံၤဒုးနီၤ, ဂုာ်အီၣ်ဝဲချၢသၣ်မံ ဂုာ်အီၣ်ဝဲချၢသၣ်မံနီၤ, ဒီးထိၣ်လံၣ်သ့ၣ်တဖၣ်န့ၣ်နီၤ, ဖဲဂုာ်အီၣ်ဂုာ်အီတၢ်ဆၢကတီၢ်ခါန့ၣ်နၤ တဲဝဲတပာ်သူၣ်ပာ်သးဘၣ်နီၤ, ကၠီမဲဒီးဆံၣ်ဖိလိန့ၣ် လဲၤတုၤလၢချၢခီၣ်ထံးလံနၤ, ဂီၤထီၣ်ကၠိဝဲဃဲ, ကျိန့ၣ်ကဲပုၢ်ဒ့ဧၢ နကခးဖဲလဲၣ်ဂၤလဲၣ်, ပှၢ်ကၠီဧၢ တဲဝဲတၢ်အုးညၣ်ဒုးအီၣ်ဘူၣ်ဝဲလဲၣ်နၤ, ကွၢ်လၢအစုအခီၣ်န့ၣ်နီၤ, လီၤဂာ်ဒ်သိးပှၤကညီန့ၣ် ယီၤအီၣ်ဘူၣ်ဘၣ်တဲဝဲ, အ့ၣ် ခွံတလၢ်ပုၢ်ဒ့, ပှၤတဲတၢ်ယဲအံၤဘၣ်နီၤ ပှၤဃုခးအီၣ်တၢ်န့ၣ်တဲဝဲ ပှၢ်တကၠီဘိန့ၣ်နၤဧၢတဲဝဲ, ကၠီမဲန့ၣ်ဂီၤထီၣ်ဝဲတီတီ ဖဲထိၣ်တဘ့ၣ်နၤ တရံဘၣ်ထိၣ်မနုၤလဲၣ် တဲတဘၣ်မးနၤ တဲဝဲဒၣ်, လူၤကၠီဝဲထိၣ်ဖိသ့ၣ်တဖၣ်န့ၣ်နၤ, ချၢသၣ်ဒုးအိၣ်ဒီဒူၣ်ညါတဲဝဲ, ထိၣ်ဒိၣ်တဘ့ၣ်န့ၣ် လူၤဘၣ်နၢၤဝဲထိၣ်ဖိန့ၣ်, ကၠီမဲကွၢ်တမုာ်မးနၤဧၢ, အဝဲတဲထီၣ်ဝဲပကတဲမးနီၤ အဝဲဒၣ်ဆံၣ်ဖိလိန့ၣ်, ကဲပုၢ်ဒ့ဧၢ ကၠီမဲခးမ့ၢ်ဝံၤမးနီၤ ခးက့ၤနၤနီၤ ကၠီခးဝဲထိၣ်ဒိၣ်ဘ့ၣ်ဒံးဧါ, အဝဲလူၤတရံးဝဲချၢခိၣ်န့ၣ် ကယီကယီနၤ ထိၣ်တဘ့ၣ်န့ၣ် အိၣ်ဃိဒိတသ့ဘၣ်နၤဧၢ တဲဝဲ လူၤဖုစဲးလၢန့ၣ် ထံၣ်လၢန့ၣ်ထံၣ်နၤ, ဆံၣ်ဖိလိန့ၣ် တဲထီၣ်ဝဲနၤဧၢ ကၠီခးဟီတဲဝဲ နခးဖုးခးပျီၢ်ညါဒုးဘၣ်ကရီတဲဘၣ်ဝဲ, နလူၤပကၠီလဲၤလိာ်ဒုး တၢ်တဘ့ၣ်ဒုးအိၣ်ဃိဒိတသ့ဘၣ်တဲဝဲ, တၢ်ဆိကမိၣ်ဒုးတၢ်ကွဲးလၢပုၢ်ဒ့ ပှၢ်တၢ်လၢကၠီမဲန့ၣ်နၤဧၢ ပညိၣ်ဝဲလိၤလိၤန့ၣ် ထိၣ်တဘ့ၣ်န့ၣ် အိၣ်ဃိဒိသ့ဘၣ်န့ၣ်နၤ လၢပၣ်အူထီၣ်ဝဲဒ်န့ၣ် ဘၣ်ဖဲကိးကနံၤတၢ် ကိးဘိခီၣ်ထံးန့ၣ်နၤဧၢ, ပှၢ်ကိးပသူထီၣ်ဝဲလၢကလုၢ်ဖးဒိၣ်န့ၣ်နၤ, သနာ်က့ဘၣ်ဝဲဒီးကျိဒုးဖးန့ၣ်တထံၣ်န့ၣ်နၤ ဝဲယူၤန့ၣ်နၤဧၢ ထိၣ်တဘ့ၣ်န့ၣ်တဲဝဲ, ယူၤဝဲတကုာ်လီၤန့ၣ်နၤ ပှၤတၢ်န့ၣ် ကလဲၤယူၤကၠီၤဝဲသံလၢဃၣ်ဃၢၤတခိၣ်ဒီးတုၤမးနၤ လၢတၢ်ဘၢၣ်စၢၤန့ၣ်လီၤတဲာ်ဝဲ, ပာ်အူသီၣ်တပရံမး ထိၣ်ဘ့ၣ်န့ၣ် ပှၤတၢ်အုးတၢ်သီၣ်ဘၣ်ဃးလၢတၢ်ဖိတၢ်လံၤအိၣ်လၢချၢၣ်ခံသ့ၣ်တဖၣ်န့ၣ်နၤဧၢ တဲဝဲ, ကနၣ်ထံတၢ်နၤဧၢ, ဘၣ်ဒီးဒုးအိၣ်ဘှံးညီနၤဧၢ, တလူၤအီၣ်တလူၤအ့ၣ်လိာ်သးလၢၤဘၣ်တဲဝဲ, ပှၤတကၠိဝဲတၢ်လၢဝဲ ပကတဲမးနီၤ အဝဲဆံၣ်ပိလိန့ၣ်နၤဧၢ, ကိးသူၣ်ကိးသးတကဲလၢၤဘၣ်နၤ, ဂီၤထီၣ်ဝဲထိၣ်တဘ့ၣ်န့ၣ်နၤဧၢ, တၢ်တဘၣ်လၢထိၣ်နၤ ဘၣ်တီတီဝဲတၢ်အုးဒုန့ၣ် တဲဝဲ, ဟၢဖၢဟၢဖၢန့ၣ် ပာ်အူထီၣ်ဝဲဒ်န့ၣ်နၤ, တၢ်အုးဒုကွံာ်နၤဒ်ဝံၤ ပာ်အူနၤဧၢ, ကၠီၤမဲကွၢ်ဒ်ကိးပူၤအီၤနၤ, ဝံၤဒီးဖိသၣ်တဂၤဒီး ချၢၣ်ခိၣ်ကၠီၤတၢ်အုးဒုဖးယံၤဝဲညါနၤ အစုဖးဘျၢညါနၤ တခးဝဲကျိနီတဘျီဒီး, ပှၤအံၤဒုးဘၣ်ဒီးဒုး စုတိာ်ခီၣ်တိာ်ကဟဲန့ၢ်ဘၣ်နီၤနီၤယၤသုနီၤ, ဖိသၣ်ယၤဒုးထံၣ်ဘၣ်နီတဘျီဘၣ်နၤ, စးထီၣ်လၢသးကဲထီၣ်မီၤဆိအံၤဒုး သးပာ်ဒုးသိၣ်လိသးဒုးဘၣ်ဃးလၢတၢ်ဆံးတၢ်ဒိၣ်တၢ်ယံၤတၢ်ဘိးနီၤ, ခးဒုးခးဘၣ်ယဲၢ်, ဝံၤဒီးပှၤတဂၤစုဘျၢဂၤလံ ကဲဖုဒံးဧၢ မ့ၢ်က့ တမံၤတမံၤအံၤဒုးနီၤ ပအီၣ်ပှၢ်ကတီၤပှၢ်လီၤနီၤ, တၢ်ဖိတၢ်လံၤသ့ၣ်တဖၣ် ပအီၣ်နီၤဘၣ်ကတီၤလီၤ, ကဲ တမံၤတမံၤအံၤန့ၣ် နထၢထီၣ်က့ၤနတၢ်အုးဒုန့ၣ် ပက့ၤယီၢ်ကၠီဒဲး, ဝဲလဲၤထၢန့ၢ်အတၢ်အုးဒုန့ၣ်ဃဲနၤ, တၢ်အုးဒုန့ၣ်ဒုး ပျံၤလ့ၣ်မ့ၢ်သးအိၣ်မးလံဟဲနၤ, သနာ်က့တၢ်အုးတမ့ၢ်လၢဒိၣ်ပသ့ၣ်ယိၣ်ဘၣ်, တၢ်အုးမူကနီၤဖးကနီၤသ့ၣ်တဖၣ်န့ၣ်မ့ၢ်နီၤ မ့ၢ်တဘၣ်တဲန့ၣ်, ခဲန့ၣ်ဒီးတၢ်လၢကၠီၤမဲတဂၤလဲၤထၢန့ၢ်က့ၤဝဲထိၣ်တဘ့ၣ်န့ၣ်နၤ, ဝဲတပရံတဘ့ၣ်ဘၣ်နၤဧၢ ထိၣ်ဘ့ၣ်န့ၣ် ဟးက့ၤကၠီၤဝဲဒီပုၢ်ဝဲၢ်ခံဂၤန့ၣ်နီၤ, ဟးက့ၤလီၤဝဲကယီ ကယီ ကယီ ကယီနီၤ, ပှၤတုၤဝဲအပၢ်အိၣ်န့ၣ်, အပၢ်ဒုးဖီမ့ၤဖီထံမံၤနီၤ, ဆ့ၣ်နီၤအီမီၤထူမီၤကွၢ်ဃဲ ဃဲ ဃဲ ဃဲနၤ, ပှၤတကၠိဖိဖုဆ့ပျိန့ၣ် ကွၢ်ဃီၤဝဲဒၣ်လၢကၠီၤမဲန့ၣ်နၤ ဘျး, ကွၢ်ဃီၤက့ၤဝဲလၢအဝဲဆံၣ်ပိလိန့ၣ်နၤ, ပှၤ ဖုဆ့ပျိန့ၣ်ဒဲစုလံနၤ ဖုဆ့ပျိန့ၣ်ဒဲစုဝဲပာ်ပာ်ပာ်နၤဧၢ, နံၤနီၤဝဲ, ဝဲန့ၣ်မးန့ၣ်ဖုလံၤနၤဧၢ, ဝဲန့ၣ်ဖုလံၤကဲကဲနၤ ဖုလံၤတဲဝဲ, ဒီးနၤတဂၤဒီးနပိာ်သးခံဒီးနကၠီခံဂၤဒီး နကၠီခးန့ၢ်ထိၣ်တဘ့ၣ်လီၤနၤ, န့ၢ်လၢတၢ်အုးဒီဒုညါနၤဖုလံၤ, ပှၤဖုကဲလံနၤ, တမ့ၢ်ဒံးတၢ်ဂၤဘၣ်ပၢ်တဲဝဲ, သနာ်က့အိၣ်ဒီဒူၣ်ဝဲပၢ်တဲဝဲ, သနာ်က့ဒီးပခးအီၣ်နာ်က့သ့ၣ်ပကွၢ်ဝဲ အီၣ်လၢာ်အီၣ်လၢာ်လီၤမး, အတဘၣ်နီတမံၤဘၣ်ဟဲက့ၤအီၤ, ကဘၣ်ဟ့ၣ်ဆူၣ်ထီၣ်နဒ့ဖိအဂံၢ်အဘါယံၤနၤ ဖိခွါဧၢတဲဝဲ, ကဲထီၣ်မီၤဆိပိာ်ပခံယါအံၤနီၤ, ဘၣ်သ့ၣ်ညါဒီး ပကတဲမးနီၤ တၢ်ဘူၣ်ချံဟဲလီၤဃုာ်လီၤနီၤ, သနာ်က့နကွၢ်ဒ်အဝဲအိၣ်တဝီဒီးပတဝီဒီးဘၢၣ်စၢၤဖးယံၤညါ, ထံၣ်လိာ်သးပိာ်သးခံတဘျီဃီ နကွၢ်သူၣ်အိၣ်သးအိၣ်ဘၣ်အံၤ, ကဘၣ်ဟ့ၣ်ဂံၢ်ဘါစၢၤအီၤ ဖိခွါဧၢနီၤ, ကဘၣ်မၤလိအခါဆူညါအိၣ်ဒီဒူၣ်ဒီး ဖိသၣ်ဝဲဒုး တၢ်သ့တၢ်လၢ်အိၣ်လီၤနၤ, ပှၤကဲဒုး ဖုဆ့ပျိန့ၣ်နံၤထီၣ်ဝဲကမူၣ် ကမူၣ်ကမူၣ်နၤ, ကဲကဲကဲဖုလံၤဧၢတဲဝဲ, တမံၤတမံၤန့ၣ်နီၤ ဖုကမၤကဲနၤမ့ၣ်အူနဃိနီၤ, ဃိကွၢ်ကၠီကၠီန့ၣ် ကွၢ်တုၤလၢအဆူၣ်ဘီကံန့ၣ်န့ၣ်နီၤ ပကဖီဖုကဖီပယၤနၤ မူနီၢ်နီၢ်တကပၤ အီၣ်ဝံၤလီၤဖုလံၤတဲဝဲ, ပှၤခဲန့ၣ် ဒီဖုလံၤဒီဖိပၢ်သၢဂၤန့ၣ်နီၤ ကုၢ်ဒိၣ်ထီၣ်မ့ၣ်အူလီၤန့ၣ်နၤ, ခဲန့ၣ်ဃိလံနၤ, ဃိတဃိ ကွၢ်တကွၢ်နၤ ဃိဝဲကွၢ်ဝဲမတၤဝံၤလၢာ်လီၤ ဒီၣ်လီၤဖီထီၣ်မတၤဝံၤလၢာ်လီၤန့ၣ်နၤ, ပှၤတကပၤပှၢ်သံနၤဧၢ တၢ်အုးဒုန့ၣ်တဲဝဲ, ဒီးလီၤဘဲပယၤစ့ၣ်န့ၣ်နၤဧၢ, ထိၣ်ဘ့ၣ်ဒုးဝဲသ့ၣ်တဖီဘၣ်နီၤ ကၢ်ဝဲဒ်န့ၣ် ဘီကံနၤဧၢ တဲဝဲ, စၢပယၤဒီးအံသၣ်ဒီးတယီန့ၣ်နီၤ တၢ်လၢမီၤဆိမံၤန့ၣ်နီၤ ဟးန့ၣ် တၢ်ဖိတၢ်လံၤဘၣ်ဃးလၢအံသၣ်ဒီးတယီဒုး မိၢ်ဂ့ၤဒုးတလီၤတူာ်နီတဘျီဘၣ်နၤ, ဟးဝံဝဲစဘၢၣ်စၢၤလီၤမးနီၤ, ခဲန့ၣ်အဝဲသ့ၣ်န့ၣ် အီၣ်ဒီးအီၣ် အီၣ်ဒီးအီၣ်ဒၣ်ဧၢ, ဒီဖုလံၤဒီဖိပၢ်သၢဂၤန့ၣ် အီၣ်ဝဲထိၣ်တဘ့ၣ်န့ၣ် ပျီတၢ်အုးညၣ်တကပၤန့ၣ် ပျီနၤတဲဝဲ, ဖုဖၢဒုးကးပျံၤနၤဧၢ သၢဂၤန့ၣ်တဲဝဲ, ပှၤကၠိဘျီန့ၣ်နၤ ကွၢ်ဒုးမုၢ်ဒုးဘၣ်ထီၣ်လံနီၤ ဖဲ 4 နၣ်ရံၣ် 5 နၣ်ရံၣ်နၤ, ဖုဆ့ပျိန့ၣ် ကွၢ်ဃီၤဝဲဒုး ခဲမုၢ်ဆ့ၣ်တနံၤဒုးကတုၤယဲၢ်လီၤနၤ, ခဲန့ၣ်တဲထီၣ်ဝဲနၤဧၢ, အလံၤခွါဒီး အဖိခွါကၠီၤမဲန့ၣ် ကဲ ပကထိလီၤခိၣ်ဖဲ ကစၢၢ်လၤကီလိၤလိၤအံၤနီၤ, သနာ်က့တနၤညါဒုး ပက့ၤမံဝဲတၢ်ပၢၢ်ဒီးန့ၣ်တဲဝဲ, တၢ်ဝဲဒုး သနာ်က့န့ၣ် ဟဲတုၤဟဲတုၤလီၤနီၤ, သနာ်က့တၢ်လၢပှၢ်ဒုးနီၤ, မ့ၢ်သ့ၣ်ညါပှၤဒုး ပသ့ၣ်ညါပှၢ်လီၤ, ပှၢ်မ့ၢ်တသ့ၣ်ညါပှၤဒုး ပကဘၣ်မံလၢဒဲးဖိကၠီလီၤနၤ, တဲထီၣ်ဝဲပှၢ် ကၠီၤမဲန့ၣ်ကနၣ်တၢ်ဘျးနၤ, ခဲန့ၣ်ဆံၣ်ဘိလိန့ၣ် ကွၢ်ထီၣ်ကၠီၤမဲန့ၣ်နၤ ပှၢ်ဒီးဘျီ ကၠီတဲဝဲ, ဒီးဖုတဲမတၤလဲၣ်တဲဝဲ တၢ်ခဲအံၤဒီး ပှၢ်ဒီးပှၢ်ဒီး လၢပှၢ်တသ့ၣ်ညါဝဲယဲလဲၣ်, ဒီးနဖုမၤဘၣ်လီၤဖုဒ့ ကးထံကးကိၣ်တၢ်တဂ့ၤ, ခါဆူညါတပီၤနဖုခံမ့ၢ်ယံာ်အီၤနကသ့ၣ်ညါဘၣ်လီၤတဲဝဲ, ခဲန့ၣ်အဝဲသ့ၣ်န့ၣ်က့ၤလီၤဝဲဒၣ်လၢတၢ်ပၢၢ်လၢ်န့ၣ်လီၤ, ဒီးက့ၤလီၤတုၤဝဲတၢ်ပၢၢ်လၢ်လီၤပှၢ်, ပှၢ်တဘ့ၣ်န့ၣ်ဒိၣ်ဒီးဒိၣ်ယံၤနီၤ သနာ်က့န့ၣ် တၢ်ဖိတၢ်လံၤဒုးအိၣ်အါယံၤနၤဧၢ ဘၣ်ဃးလၢလံၣ်ဖိဃဲဖိန့ၣ်တဲဝဲ, သနာ်က့န့ၣ် ခံမံၤတမံၤနီၤန့ၣ်နီၤ ပှၢ်တၢ်ဘှ့ၣ်ဒီးဘှ့ၣ်ယံၤနၤဧၢတဲဝဲ, တၢ်လၢပှၢ်တဘ့ၣ်န့ၣ် က့ၤဝဲဘူးထီၣ် ဘူးထီၣ်တုၤဝဲပှၢ်ခၢၣ်သးလီၤန့ၣ်နၤ မုၢ်ဒုးလီၤနုာ်န့ၢ်ဝဲသ့ၣ်လံနီၤ, ဖဲမုၢ်လီၤနုာ်အဆၢကတီၢ်န့ၣ်နီၤ ကလံၤန့ၣ်အူထီၣ်ဝဲကဖီ ကဖီကဖီဒၣ်, ပှၢ်ဖုဆံးပျိၣ်န့ၣ်တဲထီၣ်ဝဲကဲ တနၤညါအံၤဒုးနီၤ ဖုလံၤသ့ၣ်ဧၢ, သနာ်က့ဖိခွါနီၤ ပလီၢ်ဘၣ်စၢၤနသး, နပိာ်ဘၣ်ပၢ်ခံဒုလၢအမဲာ်ညါဒံးနီၤ, သနာ်က့န့ၣ် ဖုလံၤဧၢ ဖုကတဲနၤနီၤ တၢ်မ့ၢ်ကိးတၢ်တမံၤဂ့ၤတမံၤဂ့ၤ, တၢ်မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ်နီၤ သနာ်က့န့ၣ် ကိးဆၢအီၤတဂ့ၤနီၤ, တၢ်ဝဲအံၤဒုးသံၣ်ပူၤပှၢ်ပူၤနီၤ တၢ်လံၣ်တၢ်လီန့ၢ်ပှၤညီမး ဖုလံၤတဲဝဲ, အဃိန့ၣ် ဖုတဲပလီၢ်ဘၣ်စၢၤနၤယဲအံၤလီၤ, တၢ်မ့ၢ်လီၤတူၢ်လီၤဆီတမံၤမံၤန့ၣ်နီၤ, သနာ်က့န့ၣ် ပကဟံးမူဒါမးနီၤ သနာ်က့နၤဒုးနညၣ်ဘီၣ်ဒံးဖုလံၤ, အဃိန့ၣ် ကနၣ်ပှၤယံၤနီၤ, ပှၢ်က့န့ၣ် ဆံၣ်ဖိလိန့ၣ် တဲထီၣ်က့ၤဝဲနၤဧၢ ဖုဧၢ တဲဝဲသးဒုးသးအးလီၤသး သုစုပူၤလီၤမးနီၤ, နသုတဲတမံၤဂ့ၤတမံၤဂ့ၤနာ်က့သ့ၣ်န့ၣ် သးဒုးသးကဒိကနၣ်နသုလီၤ, ဖုလံၤနီၤ မ့ၢ်အိၣ်ယဲန့ၣ်ဒုးဂ့ၤလံနၤဧၢ ဖုလံၤတဲဝဲ ခဲန့ၣ်တုၤလၢကၠီၤမဲန့ၣ်နီၤ, အဝဲဒၣ်ကွၢ်လီၤက့ၤဝဲဆံၣ်ဖိလိန့ၣ်ဘျါနၤ, ဖိသၣ်ဝဲဒုးနၢ်လိၤယလီၤမုၢ်နီၤ, သနာ်က့ဒုးသိၣ်အီၤသီနာ်က့သ့ၣ်န့ၣ်လီၤနီၤ, ခဲန့ၣ်ဒုး ဒီပုၢ်လံၤဒီဖိပၢ်သၢဂၤန့ၣ်ဒုး တ့ထီၣ်ဝဲဒဲဖိကၠီလံနီၤ, ကျီန့ၢ်ဝဲသ့ၣ် ကျီန့ၢ်ဝဲဝၣ်နၤဧၢနီၤ, ခဲန့ၣ် ဘျၣ်န့ၢ်ဝဲဆူး ဘျၣ်န့ၢ်ဝဲဆါလီၤန့ၣ်နီၤ စးထီၣ်တ့ထီၣ်ဒဲဖိကၠီလံနီၤ, တ့တ့, တ့တ့နၤဧၢနီၤ, ပှၢ်မုၢ်ဟါတုၤဒီးတ့ဝံၤလီၤနၤဧၢနီၤ, ခဲန့ၣ် ဖုဆ့ပျိန့ၣ် တဲထီၣ်ဝဲကဲ ကရီထီၣ်သ့ ကရီခီၣ်ထီၣ်သ့နၤ, ပှၢ်ဝဲဒုး ပှၢ်တဘ့ၣ်ဒုးသ့ၣ်ညါလံနီၤ, သနာ်က့ဒုးဘၣ်ဒီးဒုးသ့ၣ်ညါပှၤဒိၣ်ဒိၣ်ဘၣ်နၤတဲဝဲ, ကဲထီၣ်ဖုလံၤထီၣ်ကၠိနၤ, ပှၢ်ခဲန့ၣ် ဆံၣ်ဖိလိန့ၣ် ထီၣ်ချ့မးနၤဧၢ, ခံက့ၤထီၣ်ကယီယီယံၤနၤဧၢ, နၢ်ဟူထီၣ်ဝဲဖုဆ့ပျိတဲနၤယၤန့ၣ်တဲဝဲ ထီၣ်ကရီဝဲသ့ၣ်န့ၣ် တုၤလၢဒဲဖိကၠီန့ၣ်ဃဲနၤ, ခဲန့ၣ် ဖုဆ့ပျိဒီးဖိခွါန့ၣ် ထီၣ်က့ၤဝဲကယီကယီနၤဧၢ, တုၤဒီးမုၢ်ဟါတုၤနၤ, ပှၢ်တကံၤသ့ၣ်တဖၣ်န့ၣ် ကိးထီၣ်လီၤဆီရၤမးနၤဧၢတဲဝဲ, အဝဲသ့ၣ်သၢဂၤန့ၣ် ဒိးဝဲနၢ်ကယီ ကယီကယီကယီနၤဧၢ, နပှၢ်သနာ်က့ဒုးမံတန့ၢ်ဘၣ်နီၤ, တကံၤသ့ၣ်တဖၣ်အံၤမ့ၢ်ကိးဒီးကိး ရံၣ်ရံၣ်ရံၣ်နီၤ, တကံၤခါဝဲကိးပယိၤသးနၤဧၢတဲဝဲ, ပှၢ်ဖုဆ့ပျိန့ၣ်သ့ၣ်ညါလံ, တနၤညါဒုးကဲထီၣ်သးကျီသးမံၤမံၤဧါ တဲတဘၣ်မးနၤ ပှၢ်ဖုဆ့ပျိန့ၣ် တဲတၢ်ကတၢၢ်လီၤနၤဧၢနီၤ, တကၠိဖိန့ၣ် တဲဝဲဒၣ်လၢအဝဲသ့ၣ်ဟးက့ၤဝဲတဝီနီၤ, အဝဲသ့ၣ်လီၢ်ခံကျဲန့ၣ်နီၤ, တၢ်ကလုၢ်သီၣ်ထီၣ်ဝဲ ပိာ်မုၣ်တဂၤဒီးပိာ်ခွါတဂၤနီၤ, အၢ ဖိခွါဧၢ, အၢ ဖိခွါဆံၣ်ဖိလိၤ, ဝဲ ဟဲကၠိနသုလံ, ဟဲကၠိနၤလံဧါဧၢ, နလဲၤပိာ်ဝဲခံဒီးယလဲၣ်နၤ ဖိခွါဧၢတဲဝဲ, ဟးဃုနၤဧၢ တဘျုးသီလံနီၤ, မ့ၢ်နလဲၤဖဲလဲၣ် က့ၤဖဲလဲၣ် ထံၣ်ပူၤနၢကျဲဘၣ် ဖိခွါဧၢတဲဝဲ, ဟးဃုနၤအံၤဒုးအ့ၣ် ဒီးမ့ၢ်နအိၣ်ဖဲလဲၣ် မ့ၢ်အိၣ်ဒီးကိးဆၢမိၢ်ကိးဆၢပၢ်ယံၤဒီးနၤ ဝ့ၢ်ဆံၣ်ဖိလိန့ၣ် ကစီၤထီၣ်ခိၣ်န့ၣ်နၤ ခိၣ်ထံးကဖီထီၣ်ဝဲရၤ ရၤရၤရၤနၤ, ဝ့ၢ်ဖုဧၢနၤ ဝဲကွၢ်ကၠိက့ၤလၢကၠီၤမဲန့ၣ်ကၠီၤတဲဝဲ, သးမိၢ်ဒီးသးပၢ်ဟဲဃုသးသုနၤတဲဝဲ, ပှၢ်ခဲန့ၣ် ဖုဆ့ပျိန့ၣ် ကွၢ်လီၤဘျါနၤ ဖုလံၤ, လၢမုၢ်အိၣ်လါအိၣ်ဒံးခါန့ၣ်နၤ ဖုတဲနၤလံမ့ၢ်ဧါ, နၤအီၣ်ကရီတဂ့ၤနၤ, နၤတဂၤဒီး ဖုတဲက့ၤနၤလီၢ်ခံကတၢၢ်ထံလီၤနီၤ နၤအီၣ်တဂ့ၤ ဖုလံၤတဲဝဲ, ပှၢ်ခဲလီၤဒုး ဆံၣ်ဖိလိန့ၣ်အိၣ်ဝဲဃဲနၤ, ပှၢ်တကၠိဝဲဟဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နၤ ခီၣ်လီၢ်သီၣ်လီၤလံနီၤ, ဖဲခီၣ်လီၢ်သီၣ်လီၤန့ၣ်နၤ, အ့ၣ် တကၠိဖိလဲၣ်တဲဝဲဒၣ်, ကၠွဲဘိန့ၣ်ကပိာ်ဝဲဒၣ်ခံဘိန့ၣ်တဲဝဲ, ပှၢ်ကၠွဲဘိကပိာ်ထီၣ်ခံဘိလီၤ ဟဲဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နၤ တဘူးတယံၤဒီး အဝဲသ့ၣ်အိၣ်ဝဲသ့ၣ်တခိၣ်လီၤန့ၣ်နီၤ ဝ့ၢ်ဖိခွါဧၢ, ဒီးသးဆိကမိၣ်ဒုးနအိၣ်တၢ်တကွ့ၢ်တကွီၢ်လီၤသုနီၤ, ဟဲပိာ်ဝဲဒၣ်နခီၣ်လီၢ်ဒီးအိၣ်ဝဲဒၣ်တုၤက့ၤလီၤဖိခွါဧၢတဲဝဲ, သနာ်က့ဒီးနအိၣ်ဖဲလဲၣ်အိၣ်ဖဲလဲၣ်ဒီးကိးဆၢမိၢ်ကိးဆၢပၢ်အံၤသုနီၤ, ဘၣ်ကိၢ်ဘၣ်ဂီၤတၢ်လၢနဂီၢ်အံၤဒုးနီၤ တဘျုးသီလံဖိခွါဧၢ, သနာ်က့န့ၣ်နၤ, က့ၤအိၣ်က့ၤဒီးမိၢ်က့ၤအိၣ်ဒီးတပၢ်, နအိၣ်လၢပှၤသီန့ၣ်နီၤ သနာ်က့ခဲကီးန့ၣ် ဘၣ်ယိၣ်လၢပှၤကအ့န့နၤပှၤကတီနၤ, သနာ်က့ပှၤတအဲၣ်ပှၤတကွံနၤ ဒ်သိးနကစၢ်မိၢ်ကစၢ်ပၢ်ဘၣ်နၤ, ပှၢ်က့ၤလီၤမၤသးဒ်သိးအသးဒ့ဒီကယီကယီနၤဧၢ, တၢ်လၢဆံၣ်ဖိလိတဂၤန့ၣ် ခဲန့ၣ်ကၠီၤမဲန့ၣ်နၤဧၢနီၤ ဖီၣ်ဝဲစုဃဲဖုဒံး, တၢ်သ့ၣ်တဖၣ်အံၤသ့ၣ်ညါ, မုၢ်နၤတၢ်ခံးတဘၢဘၢအံၤ နဆိကမိၣ်ကွၢ်ကၠီတဲ, ကဲဃုနၤလံဒုးဃုနၤတဘၣ်ဝဲလဲၣ်မ့ၢ်ဧါ, တမ့ၢ်နမိၢ်ပၢ်ဘၣ်, တၢ်ဝဲဒုးကဘၣ်မ့ၢ်ဘီသိၣ်ဝံနၤ, ကဘၣ်မ့ၢ်တၢ်ယိၤတၢ်ပျဲၤဧါနီၤ, ကဘၣ်မ့ၢ်ပှၤကစူၤပှၤကစၢ်လၢအၢသီဧါနၤ, မ့ၢ်ဝဲဒၣ်တမံၤမံၤလီၤ သဲတဂ့ၤနီၤ, တဲကသွံဝဲဒၣ်ဆံၣ်ဖိလိယါန့ၣ် ဆံၣ်ဖိလိန့ၣ်တသဲဘၣ်အိၣ်ဃဲနၤ, ကနၣ်ဝဲအဝဲသ့ၣ်ကလုၢ်လီၤမးနီၤ တကၠိဖိန့ၣ်နၤဧၢ, တၢ်လၢဖုဆ့ပျိန့ၣ်နီၤ တဲထီၣ်ဝဲဖိခွါနၤဧၢ, ကဲဖိခွါဧၢနီၤ ထုးထီၣ်ပာ်နကျိကယီကယီကယီနီၤ ဘၣ်တဲ, ခဲန့ၣ် ကၠီၤမဲန့ၣ်ထုးထီၣ်ဝဲကယီကယီဂီၤလီၤဝဲတီတီ ဖဲပှၤဒီမါဝၤခံဂၤန့ၣ်ဟဲကိးနၤန့ၣ်နၤ, ဖုဆ့ပျိနာ်က့သ့ၣ်ဂီၤလီၤဝဲကျိဃဲနၤ, ဟဲဝဲဘူးထီၣ် ဘူးထီၣ်ဘူးထီၣ်န့ၣ်နၤ လူလ့ကွၢ်တၢ်န့ၣ်နၤ, ဒီးကၠွဲဘိဖးထီတဂၤတဘိန့ၣ်တဲဝဲ လူၤတရံးတၢ်ဖဲန့ၣ် ယၢ်ခီ ယၢ်ခီ ယၢ်ခီနၤဧၢနီၤ, ကိးဝဲန့ၣ်ဖိခွါနၤဧၢ, ဃုနၤတဘၣ်ဘၣ်, သးဆိကမိၣ်နအိၣ်ဖဲအံၤလီၤနၤ, ပှၢ်တကၠိၢ်န့ၣ် အဝဲလဲၤယီၤလီၤလၢပှၢ်ပူၤန့ၣ် တဲဝဲကဒၢ ကဒၢ ကဒၢ ကဒၢလီၤမၢ်နၤတဲဝဲ ပှၢ်ဖဲလီၤမၢ်ဆၢကတီၢ်န့ၣ်နီၤ သနာ်က့န့ၣ်နၤ ကၠီၣ်မဲန့ၣ်တဲထီၣ်ဝဲနၤဧၢနီၤ ကဲပုၢ်ဒ့ တဲဝဲ နထံၣ်ဘၣ်လံမ့ၢ်ဧါ ကၠီၣ်တဲ သနာ်က့နမ့ၢ်နမိၢ်တပၢ်ဘၣ်နီၤ သနာ်က့နမ့မ့ၢ်နမိၢ်နပၢ်ဒုးကဟဲဃုနၤ ယလ့ၣ်ဒုးတဘၣ်ဘၣ် ကၠီၣ်တဲ သနာ်က့ဒီးဟဲတုၤဝဲ ပလဲၤမၤစၢၤဝဲဒၣ်ပှၤဒူဖိသဝီဖိသဝီဖျၢၣ်ဒုးကဘၣ်မံတ့ၢ်ဒီး ကဘၣ်စးဝဲသဝီသးပှၢ်က့ဒုးကဘၣ်မံတ့ၢ်လီၤ အတၢ်အံၤကဟဲတဘျီဃီတုၤလ့ၣ်ဒုးတမ့ၢ်ဘၣ်နၤ ဘၣ်ဒီးဒုးဒ်သိးသုတဲလီၤ ကၠီၣ်တဲဝဲ ခဲန့ၣ်ဒီးတၢ်လၢဆံးဖိလိန့ၣ်နီၤ မ့ၢ်ဖိသၣ်တဂၤလၢ နၢ်လိၤသူၣ်ဒူသးဒူလီၤပှၤန့ၣ် ခဲန့ၣ်အိၣ်ခိး အိၣ်ခိးဖးယံာ်ဖိညါနၤဧၢ တဲဝဲ သနာ်က့န့ၣ် ပၢၢ်ထီၣ်လီၤလံနၤဧၢနၤ တၢ်ဒီမါဝၤခံဂၤန့ၣ်နၤ သနာ်က့န့ၣ် အအိၣ်ထီၣ်အိၣ်လီၤန့ၣ်နီၤ လီၤဂာ်ဒ်သိးဆံးဖိလိအမိၢ်ဒီးပၢ်န့ၣ်တဲဝဲ ထိလီၤခိၣ်ဒီးဟးက့ၤလီၤလံနၤဧၢ ဘူးထီၣ် ဘူးထီၣ်ဘူးထီၣ်နၤ ကိးတၢ်ဒ်သိးလီၢ်လီၢ်န့ၣ် ဖိခွါဧၢ ဟးဃုနၤတဘၣ်လၢၤဘၣ် နမိၢ်ကက့ၤလီၤ အဝဲဟးက့ၤအိၣ်ဘှံးတၢ်န့ၣ်နၤဧၢ သ့ၣ်အဂုၤအဂၤဒုးအိၣ်ဒီဒူၣ်တဲဝဲ အဝဲဟဲက့ၤအိၣ်ဘှံးတၢ်န့ၣ် အိၣ်ဘှံးဝဲဘၣ်ဖဲ ပှၤဒီ ဖိပၢ်ဒီဖုလံၤသၢဂၤန့ၣ် တ့ထီၣ်ဝဲဒဲဖိကၠီၣ်န့ၣ်တဲဝဲ ဟးက့ၤဆ့ၣ်နီၤဝဲဃဲနၤ ဟးက့ၤဆ့ၣ်နီၤဝဲဆၢကတီၢ်န့ၣ်နၤဧၢ သနာ်က့န့ၣ်နၤ တၢ်လၢဆံးဖိလိန့ၣ် ကွၢ်လီၤဝဲန့ၣ် သနာ်က့ဒုး အိၣ်အက့ၢ်အဂီၤအပိၢ်အပၢ်န့ၣ် အမိၢ်တဂၤဃီ အပၢ်တဂၤဃီနၤ အ့ၣ် တၢ်ယမိၢ်ယပၢ်လီၤတံၢ်လံမးဒီး ပှၢ်ဖုဧၢတဲဝဲ အၢကၠီတဲဝဲ သးကကိးဆၢကွၢ်ဒ်တဲဝဲ အ့ၣ် ကိးဆၢတဂ့ၤ ဖုလံၤဧၢ ဖုတဲနၤလံ နမ့ၢ်ကိးဆၢဒုးနီၤ ခါဆူညါဒုးနကဲထီၣ်မိၤဆိဒုးတညီလၢၤဘၣ်ဖုလံၤတဲဝဲ နသးအိၣ်ကဲမိၤဆိမ့ၢ်ဧါ အၢ ဖု အၢ နသးမ့ၢ်အိၣ်ကဲမိၤဆိန့ၣ် ခိးကွၢ်ကွၢ်ဖုလံၤ ကိးဆၢတဂ့ၤ ဖုတဲနၤ ပှၢ်ဖုတဲနၤယံာ်ယံာ်တလၢလီၤယံာ်ယံာ်လီၤ ပှၢ်ဖုနာ်က့သ့ၣ်ဘၣ်ဒီး ထးခိၣ်ဘှံးညါယံာ်နၤဖုလံၤ ပှၢ်က့လီၤဒုးတုၤလၢဖုဆ့ပျိၣ်န့ၣ် တဲထီၣ်က့ၤဝဲလီၢ်ခံကတၢၢ်တထံၣ်လီၤန့ၣ် ဆံးဖိလိန့ၣ်သီၣ်လီၤဘၣ်နၤ အိၣ်ကစုဒုနၤ ပှၢ်တကၠိလီၤဒုးနၤဧၢ ပှၢ်ဘၣ်ဒီးဒ်သိးဆံးဖိလိန့ၣ်နီၤ စးဝဲအမိၢ်အပၢ် ဒီးဖုဆ့ပျိၣ်တဲပျးလီၤန့ၣ်နီၤ ဒီမါဝၤခံဂၤန့ၣ်နၤ လီၤဂာ်ဝဲဆံးဖိလိမိၢ် ဆံးဖိလိပၢ်န့ၣ်နၤ ကွၢ်ထီၣ်ကၠိတၢ်လၢသ့ၣ်ခံန့ၣ် အ့ၣ် ဆံးဖိလိဖုမၤဆၢဖုနၤ သးမိၢ်ဒီးသးပၢ်ဒုး မဲာ်တကွီၤပူၤဒုး ကဂီၤယၤဒုးတအိၣ်နီတဘျီဘၣ်, တဂီၤယၤအိၣ်နီတဘျီဘၣ် သနာ်က့လီၤဂာ်သးမိၢ်သးပၢ်လီၤနီၤ. ပှၢ်ဆံးဖိလိတၢ်လီၤဆီဘၣ်လၢမဲာ်တကွီၤဂီၤနၤဧၢ, ပှၢ်တကၠိ တၢ်လၢကၠီၣ်မဲန့ၣ် ပှၢ်အဝဲကကၠီၤထီၣ်ခိၣ်နၤဧၢ, အ့ဟ့နၤ ပှၤကွၢ်လၢသ့ၣ်ခံနၤ, ဝံပၢ်ဧၢတဲဝဲ ပှၤခံဂၤကွၢ်ထီၣ်ကၠိတၢ်လၢသ့ၣ်ခံလံ, တဲတက့ၤတဲတက့ၤဖိခွါ, လၢဂီၤလီၤဝဲကျိန့ၣ် နၤ ကၠိဝဲဆံးဖိလိမိၢ်ဆံးဖိလိပၢ်န့ၣ် တဲထီၣ်တၢ်ယဲန့ၣ် ဝံဖိခွါဧၢ, နၤအံၤ တၢ်ဘူၣ်တၢ်ကၢ်ဂ့ၤလၢဃုနၤ နအိၣ်ဝဲသ့ၣ်တခိၣ်လီၤမုၢ်လၢဃုာ်ဝဲတဲဝဲ, အ့ ကံၣ်လီၤ ဖိခွါကံၣ်လီၤ နပိာ်ဝဲခံဂၤခံအံၤနီၤ, တမ့ၢ်ပှၤဂ့ၤပှၤဝါဘၣ်နီၤ မ့ၢ်ဝဲဒၣ်ပှၤအၢပှၤသီလီၤ ဖိခွါဧၢ, တဲဝဲကံၣ်လီၤ ကံၣ်လီၤနၤ, ပှၢ်ဆံးဖိလိဒုးတကံၣ်လီၤဘၣ်နၤဧၢ, နီၤ ပှၢ်ဒ်သိးဝဲ ပကတဲမးနီၤ ဖုဆ့ပျိၣ်တဲအီၤဒုးကံၣ်လီၤဘၣ်နၤ, ပှၢ်တကၠိဝဲဆံးဖိလိန့ၣ်နီၤ လၢတကံၣ်လီၤဘၣ်ဆၢကတီၢ်န့ၣ်နီၤ, ဖုဆ့ပျိၣ်န့ၣ် ခွဲးတံၢ်ဝဲဖိခွါန့ၣ် လၢကသွံဒံဖိန့ၣ် ဖိခွါဧၢ ခး လၢခးန့ၣ်နၤ ပာ်အူထီၣ်လံနၤဧၢ, တဲဝဲ, အ့ လၢပာ်အူထီၣ်လီၤန့ၣ် ပှၢ်ကဲထီၣ်က့ၤဝဲလၢ ပကတဲမးနီၤ ပှၤဃၣ်ဃၢၤခံဂၤနၤဧၢ တဲဝဲ ကဲထီၣ်က့ၤဝဲလၢပှၤဃၣ်ဃၢၤခံဂၤဘျီန့ၣ် နၤ အ့ တမ့ၢ်လၢဆံးဖိလိအမိၢ်အပၢ်လၢၤဘၣ်, တဲဝဲ အ့ တကၠိဖိန့ၣ် မဲလီၤကဲ ကူလီၤကဲနၤဧၢ တဲဝဲ, ဆ့ကၤညါနၤဧၢ, တဲဝဲ နံၣ်ညါထဲကူညါ အ့ တကၠိဖိန့ၣ် ကဲထီၣ်က့ၤလၢဘီသိၣ်ခံဒု တဲဝဲ, ကဲထီၣ်က့ၤဝဲလၢဘီသိၣ်ခံဒုကညီၤရူၢ်ရူၢ်အဆၢကတီၢ်န့ၣ် နၤ ပှၤတဖိးထီၣ်လၢသ့ၣ်ခံလံနၤဧၢ, တကၠိဖိန့ၣ်နၤ ပှၤ တၢ်လၢဆံးဖိလိတဂၤန့ၣ် နၤ က့ၤဆိးက့ၤဝဲလီၢ်ခံလၢ ကၠီၣ်မဲဒီးပၢ်ဘၢၣ်စၢၤန့ၣ် ရီနၤဧၢ ဖုဧၢ ယနာ်အီၣ်နၤလံ, ဖုဝံသးစူၤ နၤ ပှၤဝဲပျံၤတၢ်ကနီၤနီၤကယုၢ်ယုၢ်နၤဧၢ, တကၠိလီၤန့ၣ်နၤ ပှၤဖုဆ့ပျိၣ်န့ၣ်တဲဝဲ ဖုလံ ပာ်သးမ့ၢ်ဒူပျံၤတၢ်တဂ့ၤ, တၢ်လၢပကဲထီၣ်မီၤဆိအံၤကဘၣ်နၢၤပှၢ်လီၤ, တၢ်သ့ၣ်တဖၣ်အံၤ တၢ်ဝံတၢ်နါ သနာ်က့န့ၣ် မ့ၢ်ဒၣ်တၢ်ဖိတၢ်လံၤလီၤနီၤ, အိၣ်ဝဲဒၣ်လၢပှၤကညီအခီၣ်ညါသးဖၢလာ်လီၤ ဘၣ်ယိၣ်တဂ့ၤဖုလံ ပှၤတကၠိလီၤန့ၣ်နီၤ ပှၤတၢ်လၢဝဲဖုဆ့ပျိၣ်န့ၣ်နီၤ တအံၤလီၤဝဲကျိဒီးဖိခွါကၠီၣ်မဲခံန့ၣ်ဝံၤလီၤန့ၣ်နၤ, ဂီၤလီၤဝဲဒၣ်ကျိဝဲသ့ၣ်ခီၣ်ထံးန့ၣ်နၤ, ပာ်အူထီၣ်ဝဲဒၣ်ခံထံၣ်န့ၣ်နၤ ဘၣ်နီတမံၤဘၣ်နၤ, ပှၤဟဲထီၣ်ဝဲဘူးကတုၤလံနၤ ဆံးဖိလိန့ၣ် တဲထီၣ်လၢ ဖုဧၢ ကတုၤလီၤ ဖုဧၢ ဘၣ်ယိၣ်တဂ့ၤနၤ, ပှၤကရီတအံၤလီၤကျိမတၤဝံၤလၢာ်လီၤန့ၣ်နၤ, ပှၤတၢ်လၢဖုဆ့ပျိၣ်န့ၣ် သ့ၣ်ညါဝဲလံနၤဧၢ, တၢ်တဒုဒုဟဲထီၣ်မ့ၢ်တုၤဒုနီၤ ခးတချုးလၢၤဘၣ်နၤ, အဝဲထုးထီၣ်ဝဲအဒီလၢယီၢ်ဒ့တဘ့ၣ်ဃဲနၤ တကၠိန့ၣ် အဝဲထိကဖၣ်သၣ်ကမဲာ်လီၤနၤ, အဝဲဆၢထၢၣ်မးရီနၤဧၢ, အ့ဟ့နၤ မ့ၢ်နဃဃဃဃ့နၤ, ဖုဆ့ပျိၣ်န့ၣ် ပညိၣ်လီၤဝဲနၤဧၢ, လိၤလိၤဝဲခိၣ်ထံဒီးခိၣ်ထံန့ၣ်နၤ ဒီတဘ့ၣ်န့ၣ် ဖီၣ်ဝဲလၢခိၣ်ကၠီၣ်န့ၣ်တဲဝဲ, ကွံာ်လီၤဝဲပၢပၢ ကွံာ်လီၤဝဲန့ၣ်နၤ ဘၣ်ဝဲဒၣ်တီတီ ဖဲဘီသိၣ်ဝံနါဟဲထီၣ်ဝဲဘူးကတုၤသ့ၣ်ခံန့ၣ်နၤတဲဝဲ, ခိၣ်ထံဒီးခိၣ်ထံန့ၣ် ကၠီကလါန့ၣ် ကိးပသူထီၣ်ဝဲဒ်န့ၣ်အ့ၣ်, လၢဝဲတဒုန့ၣ်နၤဧၢ တနီၣ်လီၤထီၣ်လီၤသ့ၣ်လၢၤဘၣ်တဲဝဲ, ဝ့ၢ် တဲဝဲဒၣ်ဆိးမးလီၢ်ခံရီးနၤဧၢ, လီၤတဲာ်ဝဲဖဲသ့ၣ်ခီၣ်ထံးန့ၣ် ဘၣ်အူနၤဧၢ, တဲဝဲ သနာ်က့ဖုဆ့ပျိၢ်အဒီတဘ့ၣ်န့ၣ်နီၤ ဘၣ်ဝဲခိၣ်ထံးန့ၣ် ဖျိပျီနၤဧၢ တဲဝဲ အိၣ်တ့ၢ်လၢအတိၢ်လီၤနၤ အကနၣ်လီၤဖျါလီၤဘၣ်တဲဝဲ ပှၢ်တုၤလၢသံတဒုလီၤန့ၣ် တဲဝဲပိၢ်န့ၣ်မး ပှၢ်တၢ်ဒုန့ၣ် ဘၣ်နီၣ်မၤသး အဝဲစုကၠီစုကၠီထီၣ်ကယီကယီနၤဧၢ တဲဝဲ, တကၠိလီၤဒုးပှၢ်တၢ်န့ၣ်ဒုး ဝဲကနၣ်ဝဲတလိၤညါလၢၤဘၣ်နီၤ, ခဲန့ၣ်ဒုး ဝဲဆိးဝဲလီၢ်ခံလီၤ, ဝဲဆိးလီၢ်ခံလီၤ ဖုဆ့ပျိၢ်န့ၣ် ကိးပသူထီၣ်နၤဧၢ, ကံတဂ့ၤ ကံတဂ့ၤ ဟဲ ဟဲထီၣ်သ့ၣ် ဟဲထီၣ်သ့ၣ်, ပှၢ်ဖုဆ့ပျိၢ်န့ၣ် ကိးပသူထီၣ်ယါလီၤနၤ ပှၢ်ကၠီမဲန့ၣ်တံၤလီၤကျိဝံၤလီၤနၤဧၢ တဲဝဲ, ကၠီမဲန့ၣ်ဂီၤလီၤဝဲကျိလီၤန့ၣ် ဖိခွါဧၢ, အိၣ်ခိးနၤ, ဝဲဖံးန့ၢ်ဝဲအဖိခွါကျိန့ၣ်နၤဧၢ တဲဝဲ, အဝဲရိးထီၣ်ဝဲတၢ်အူတၢ်ပီတကၠိလီၤန့ၣ် ပညိၣ်ဝဲလိၤလိၤဝဲဘီသိၣ်န့ၣ် က့ၤစံၣ်ဝဲန့ၣ် အ့ၣ် သနာ်က့မုၢ်နၤတၢ်ခံးနၤ, တၢ်လၢဖုဆ့ပျိၢ်တဂၤန့ၣ် မဲာ်ချံဒီးထံတဲဝဲ, ကနၣ်ဝဲနီၤ တၢ်က့ၤစံၣ်န့ၣ်လိၤဖဲန့ၣ် လိၤဖဲန့ၣ် သနာ်က့မုၢ်ဟါတၢ်ခံးဒုး နၢ်ဟူဝဲလၢအခီၣ်လီၢ်လီၤ, တကၠိဝဲန့ၣ် ပာ်အူထီၣ်လံနၤဧၢ, တဲဝဲတုၤလၢပာ်အူထီၣ်လီၤန့ၣ် တဲဝဲအ့ၣ် ဘီသိၣ်ဖဲက့ၤစံၣ်ဒုန့ၣ် ကိးပသူဝဲဒ်န့ၣ် ပှၢ်က့ၤဝဲကဒၢ ကဒၢ ကဒၢ ကဒၢလီၤမၢ်နၤတဲဝဲ ပှၢ်ဖဲလီၤမၢ်ဆၢကတီၢ်န့ၣ်နၤ, ဒီးဖိပၢ်ကဲန့ၣ် ကရီတံၤလီၤဝဲကျိမူးမူးနီၢ်နီၢ်လီၤန့ၣ်, စံၣ်နီၤအိၣ်ခိးတၢ်ဃဲနၤ, ပှၢ်ခဲန့ၣ် ကၠီမဲန့ၣ်နၤဧၢ, ဖီၣ်ဃုထီၣ်ဝဲ ပကတဲမၤဆံၣ်ပိလိန့ၣ်, က့ၤပဒ့တဲဝဲ, ဘၣ်ယိၣ်ဘၣ်ဘှီတဂ့ၤနီၤ ပျံၤတၢ်တဂ့ၤနီၤ, ခဲကိးနၤနသွံၣ်နထံမဲာ်ကမၣ်န့ၢ်နၤဒုး တညီဘၣ်ဖုဒ့ဧၢတဲဝဲ, သနာ်က့နဖုအိၣ်နီၤ လၢကၠီအိၣ်လီၤ တဘၣ်နီတမံၤဘၣ်, တၢ်ဝဲအံၤမ့ၢ်ဒၣ်တၢ်ဖိတၢ်လံၤလီၤ, ခီဖျိလၢအအီၣ်ဘၣ်ပှၤကူပှၤကညီအဃိန့ၣ် ပှၤအိၣ်လၢအလိၤလဲၤတဘၣ်က့ၤတဘၣ်ထံၣ်ပူၤနၢကျဲဘၣ်နီၤ, သနာ်က့န့ၣ် က့ၤထီၣ်က့ၤလၢတၢ်တဂ့ၤတဝါဘၣ် တၢ်သ့ၣ်တဖၣ်အံၤ ပှၤကိးဝဲလၢ ဘီသိၣ်နၤ ဘီသိၣ်နၤလီၤ. အ့ၣ်ကၠီဧၢ တဲဝဲထံၣ်ဘၣ်နီတဘျီဘၣ်ခွံတလၢ်နၤ, အ့ၣ်တၢ်အံၤဒုး တၢ်အံၤတၢ်သ့တၢ်ဘၣ်မတၤမ့ၢ်တအိၣ်ဘၣ်ဒုးကၠီဧၢ တဲဝဲဒၣ်ဟဲထီၣ်လၢ သ့ၣ်ခံမဲာ်တုၤအီၣ်ဝဲဝဲသုး အအီၣ်ဝဲသုးဖုဒ့, တၢ်သ့ၣ်တဖၣ်အံၤအီၣ်ဝဲအဃိန့ၣ် လူၤနၢဝဲပခီၣ်လီၢ်မဆါကန့ၣ်တဲဝဲ နာ်သက့န့ၣ် ကအိၣ်ဝဲဒုးတမ့ၢ်ဖဲပှၢ်တဘ့ၣ်အံၤဘၣ် သနာ်က့န့ၣ် ဃုအီၣ်ဆူးဃုအီၣ်ဆၣ်ကဒံကဒါန့ၣ်နီၤ, ကဖျးဘၣ်ဝဲပခီၣ်လီၢ်နၢဘၣ်ဝဲပကၠိအဃိန့ၣ် ကဟဲလူၤပိာ်ဝဲပခီၣ်လီၢ်လီၤမ့ၢ်နီၤ, သနာ်က့တၢ်သ့ၣ်တဖၣ်အံၤ လိၣ်ထီၣ်သးလီန့ၢ်တၢ်သ့မးနီၤ, ပှၤလၢတနာ်အီၣ်တၢ်ဘၣ် ပှၤကညီလၢပကတဲဘၣ်နီၤ တကျၢၤဘၣ်သ့ၣ်တဖၣ်န့ၣ်ဒုး အါတက့ၢ်လၢကဲထီၣ်ဘီသိၣ်နၤဆၣ်လီၤဖုဒ့ အီၣ်မ့ၢ်ဧါ ကၠီအ့ၣ် ဒီးတၢ်သ့ၣ်တဖၣ်အံၤဒုး တၢ်အံၤဒုးလၢသး ပကတဲဘၣ်နီၤ သုမ့ၢ်တပာ်ဘၣ်ဒုးဒၣ် သးဆိကမိၣ်လၢသးမိၢ်သးပၢ်လၢသးကစံၣ်လီၤကၢ်မုာ်နၤတဲဝဲ, တၢ်ဂ့ၢ်ဝဲအံၤ ဖုဒ့ပလီၢ်သး နဖုန့ၣ်တဲနၤလံနီၤ နဖုန့ၣ်ဒုး တမ့ၢ်ပှၤကလီကလီဘၣ်ဖုဒ့တဲဝဲ, ဒီးကၠီဧၢ တဲဝဲပှၤဃ့ဝံသးစူၤက့ၤဝဲဒၣ်ဖုဆ့ပျိၢ်န့ၣ်နၤဧၢ တၢ်လၢဆံၣ်ပိလိန့ၣ်, ဖုဆ့ပျိၢ်န့ၣ် တဲထီၣ်ဝဲဒၣ်တဘၣ်နီတမံၤဘၣ် ဖုလံၤဧၢနီၤ တၢ်သ့ၣ်တဖၣ်အံၤခီဖျိလၢနတထံၣ်ဘၣ်နီတဘျီဘၣ်, ခီဖျိလၢပကတဲမးနီၤ နတဘၣ်သဂၢၢ်ဘၣ်နီတဘျီဘၣ်အဃိန့ၣ်နီၤ တၢ်သ့ၣ်တဖၣ်အံၤနတနာ်ဘၣ်နီၤ, ခဲအံၤဒုးနနာ်အီၤဖုလံနမ့ၢ်ယၤ ဖုလံၤတဲဝဲ နထံၣ်ဘၣ်လၢနမဲာ်ညါအံၤ, ဝ့ၢ်ခွံတလၢ်လီၤဖု လီၤပျံၤဒိၣ်မး ထံၣ်ဘၣ်လံ ထံၣ်ဘၣ်လံနၤ, ပှၤပမ့ၢ်ဘၣ်တဲလၢဖုန့ၣ်မးနီၤ ခဲန့ၣ်ဒီဖိပၢ်နီၤ ဒီပုၢ်လံၤသၢဂၤန့ၣ် အိၣ်ခိး အိၣ်ခိး အိၣ်ခိးနၤပှၤ တကၠိဒ်န့ၣ် မုၢ်န့ၣ်ဟဲထီၣ်ဝဲဒၣ်လၢကစၢၢ်ချၢန့ၣ်နီၤ, သနာ်က့ဒီးမုၢ်ဒုးတဝါဒံးဘၣ် သနာ်က့န့ၣ်နီၤ အရွဲၣ်န့ၣ်ဖျါဝဲဘီ ဘီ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 နၤ, ခဲန့ၣ်အဝဲသ့ၣ်န့ၣ်နၤဧၢ ဘူၣ်သးမံထီၣ်နၤ, ဘူၣ်သးမံထီၣ်လီၤတၢ်လၢဖုဆ့ပျိၢ်န့ၣ် နဘူၣ်သးမံဘၣ်နီၤ, ခဲန့ၣ်တဲထီၣ်က့ၤဝဲဒၣ်အဝဲ ပကတဲဘၣ် ကၠီၤမဲဒီးအဖိခွါ လံၤခွါဆံၣ်ပိလိန့ၣ်မ့ၢ်နီၤ, ကဲ နသုဒုသုညၣ်ဘီၣ်အသ့ၣ်ညါလံနီၤ, နသုမံမုာ်အီၣ်ဝံၣ် ဖုဒုဖုမံတန့ၢ်ဘၣ်, ကဲဖိခွါဧၢနီၤ နမ့ၢ်မံဒီးမံနပုၢ်ဒ့ဒ်သိးန့ၣ် ပၢ်ကအိၣ်ခိးက့ၤတၢ်နၤ, ခဲန့ၣ်ဒီးတၢ်လၢပကတဲမးနီၤ ကၠီၤမဲဒီးဆံၣ်ပိလိန့ၣ် တီလီၤဒီးပိာ်ဟုတံၢ်လိာ်သးတနၢ်ကုတဒၢအံၤလီၤနၤဧၢ မံလီၤ မံတမံ မံတမံနၤဧၢ, ဖုဆ့ပျိၢ်န့ၣ် အိၣ်ခိး အိၣ်ခိး အိၣ်ခိးနၤတုၤလၢမုၢ်ဟဲထီၣ်ဝဲနၤ ဘူးထီၣ်လၢ8 နၣ်ရံၣ် 9 နၣ်ရံၣ်န့ၣ်နီၤ, ခဲန့ၣ်ကိးက့ၤထၢၣ်လံနၤဧၢ, ကဲဖုလံၤ ဖုလံၤ ဖိခွါ ဖိခွါ ဂဲၤထၢၣ်ဂဲၤထၢၣ် မုၢ်ဝါထီၣ်လံ, ကဲ ပကဘၣ်က့ၤဒ်တဲဝဲ, ပှၤခဲန့ၣ်ဆံၣ်ပိလိဒီး ကၠီၤမဲန့ၣ်ဂဲၤထၢၣ်ဝဲကြီကြီကြီမတၤဝံၤလီၤန့ၣ် ကွၢ်လီၤဒ်အ့ၣ်အ့ၣ် မုၢ်ထီၣ်ဖးထီလံမုၢ်ဘၣ်တဲဝဲ, မုၢ်ထီၣ်ဖးထီလံကံၣ်လီၤ, ဝ့ၢ် ကၠီၤမဲဒီးပကတဲမးနီၤ ဆံၣ်ပိလိန့ၣ် ကွၢ်လီၤက့ၤဝဲလၢသ့ၣ်ခီၣ်ထံးန့ၣ် ကစၢ်ဧၢ, ဘီသိၣ်ဒုန့ၣ် အိၣ်မ့ၢ်နွံပျၢ်န့ၣ် တဲဝဲ, သနာ်က့ဒုးသွံၣ်လီၤပီၤယုၢ်နၤ, ပျံၤလံၣ်ဒုးဘၣ်တပျၢ်နၤတဲဝဲ, ဒီတဘ့ၣ်န့ၣ် ဆဲးဖျိဝဲန့ၣ်နၤဧၢ, အခိၣ်ထံန့ၣ်ပျီန့ၣ်တဲဝဲ, သနာ်က့န့ၣ် ဖျါက့ၤဝဲဒီတိၢ်လီၤနီၤ, သနာ်က့ဒီကနၣ်ဒုးတအိၣ်လၢၤဘၣ်တဲဝဲ, ခဲန့ၣ်ဒုးပှၤဆံၣ်ပိလိန့ၣ် တဲထီၣ်ဝဲဖုစံၣ်လီၤဘူးဧါတဲဝဲ, ဒီးစံၣ်လီၤဘူးဝဲသံဒံးဒီးတဲဝဲ ခဲန့ၣ် အဝဲသ့ၣ်စံၣ်လီၤဝဲနီၤ, စံၣ်လီၤဝဲကယီကယီကယီနၤဧၢနီၤ, တုၤဝဲသ့ၣ်ခီၣ်ထံးလီၤနၤ, ဖုဆ့ပျိၢ်န့ၣ် ယိထီၣ်က့ၤဝဲ ပကတဲမးနီၤ, အဝဲဒၣ်ဒီတဘ့ၣ်န့ၣ်ဒုး ပှၤယိထီၣ်ဝဲတန့ၢ်ဘၣ်နၤဧၢနီၤ, ခဲန့ၣ်ဒုးကိးထီၣ်ဝဲဖိခွါကၠီၤမဲန့ၣ်နၤ, ကဲဖိခွါဧၢ တဲဝဲ မၤစၢၤပၢ်တထံၣ်နၤဧၢ, ပၢ်ယိတန့ၢ်ဘၣ်နၤ တဲဝဲတၢ်တခါအံၤ, ပှၤခဲန့ၣ် ဒီဖိပၢ်သၢဂၤန့ၣ်နီၤ, ဒီဖိလံၤသၢဂၤန့ၣ် ယိလံနၤဧၢ တဲဝဲ ယိတယိ, ယိတယိနၤဧၢ, ပှၤယိထီၣ်ပှၤတန့ၢ်ဘၣ်နၤဧၢ တဲဝဲဒၣ်, တၢ်န့ၣ်ဘၣ်ဝဲဒၣ်န့ၣ်လၢဃံန့ၣ်ဘၣ်နီၤနီၤ, သနာ်က့န့ၣ် ကဆှီဘုးတၢ်လီၤဖဲအဃံန့ၣ်တဲဝဲ, ပှၤမၤတဘၣ်ဘၣ် ပၢ်တဲ, တီၢ်ဟးတီၢ်သဘှံးက့ၤဘီသူၣ်ဒံး ဃိသၣ်ဃံမဲမး, ဒီတဘ့ၣ်ဒုးပထုးထီၣ်တန့ၢ်လီၤနၤ တဲဝဲ, ပှၤဝဲသ့ၣ်န့ၣ်နၤဧၢ, လူၤဃုန့ၢ်ဝဲ ပကတဲမးနီၤ, သ့ၣ်ကူးလၢအဒိၣ်ဒိၣ်န့ၣ်နၤဧၢ တဲဝဲ တီၢ်တဘှံးဝဲဒၣ်ဘီသူၣ်ဝံနါ ဃိသၣ်ဃံဒုန့ၣ်, တီၢ်တတီၢ်နၤ တီၢ်ယၤတီၢ်နၤဧၢ, ဖုလံၤတတီၢ် ဖုတတီၢ် ကၠီၤမဲတတီၢ်နၤဧၢ, တီၢ်ဝဲန့ၣ် အ့ၣ် တၢ်ဘီသူၣ်ဃိသၣ်ဃံမး တလၢကတဘှံးန့ၣ် တဲဝဲ အ့ၣ် တကၠိဖိဒီး ထုးထီၣ်ဃဲၤန့ၣ်လီၤ တဲဝဲ, အဝဲသ့ၣ်န့ၣ် ထုးထီၣ်ဝဲဃဲၤမတၤဝံၤလၢာ်လီၤန့ၣ် ဖုဆ့ပျိၢ်န့ၣ် တဲဝဲ ကဲ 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 တမံၤတမံၤဝံၤန့ၣ်နီၤ ပတလီၤကီဘၣ်ဖိခွါ တၢ်လၢတၢ်ဝံတၢ်နါဘ့ၣ်န့ၣ်နီၤ ပမ့ၢ်က့ၤလီၤကၠီၤထီၣ်သဝီပူၤန့ၣ် ဖိသၣ်လၢအကလၤကၢ်အကၠိကၢ်အသွံၣ်ကၢ်အထံကၢ်သ့ၣ်တဖၣ်န့ၣ်နီၤ ပျံၤတၢ်ဖုးတၢ်နီၤ ကဲထီၣ်က့ၤလၢကလူးကလၤဟးဆိက့ဆါဘီသ့လီၤ တဲဝဲ, ကဲ ပကလူၤပိာ်ကွၢ်တၢ်ဘၣ်က့တဒုဒံး, သနာ်က့န့ၣ်ဒုး ပှၤအံၤဒုး သးဆိကမိၣ်ဒုး မ့ၢ်တဘၣ်က့ၤဘၣ်ဒုး ကဘၣ်မွဲဒုးလီၤတံၢ်လံနၤ, ဝ့ၢ်ပၢ် ဒီးလူၤ မ့ၢ်ကထံၣ်ဧါနၤ တဲဝဲ, ထံၣ်လီၤထံၣ်လီၤ ပိာ်ပၢ်ခံနၤ, ခဲန့ၣ် ဖုဆ့ပျိၢ်န့ၣ်နၤဧၢ, နီၤပှၤ ခဲန့ၣ် ဝဲဆ့ၣ်နီၤချ့လီၤဝဲခီၣ်ဃဲၤနၤ ဝဲထုးထီၣ်ဝဲလၢအထၢၣ်ပူၤန့ၣ်နၤ, ပှၤန့ၣ် အရ့မဲဒိၣ်နီၤ တၢ်လၢအရ့ဒိၣ်မဒိၣ်န့ၣ်နီၤ ထုးထီၣ်ဝဲဆီဃံနၤဧၢ တဲဝဲ, ဖုဆ့ပျိၢ်န့ၣ် ထုးထီၣ်ဝဲဆီဃံကယီ ကယီကယီလီၤန့ၣ်နၤ အ့ၣ် ကၠီၤမဲန့ၣ်ကွၢ်လီၤဝဲဘျါနၤ, ဒီးပၢ်တဲဝဲ နမၤသးလဲၣ် လၢဆီဃံနီၤနၤ, သးပိာ်ဘၣ်နခံဒုးအနံၣ်လါဘၢဘၢအံၤလံဒီး တဲဝဲဒၣ်, သနာ်က့ဒီး နတပျးလီၤဘျီလဲၣ်တခါအံၤ အ့ၣ် သဲတဂ့ၤ အိၣ်ခိးဆိပာ်စၢၤ နီၤ တၢ်သ့ၣ်တဖၣ်အံၤဒီး ပၢ်ကကွၢ်ပၠးဒံး သနာ်က့နသီၣ်သဲနီတဂၤတဂ့ၤ ဆ့ၣ်နီၤအိၣ်ခိးပာ်စၢၤတၢ်ဃဲး, ဖုဆ့ပျိၢ်န့ၣ်နၤဧၢ, တဲဝဲကွၢ်ဝဲဒၣ်လၢမူခိၣ်န့ၣ်နီၤ သူၣ်ကဖၣ်သးကမဲာ်ဝဲဒၣ်ကၠိလီၤန့ၣ် ကွၢ်လီၤဝဲဆီဃံလံနီၤ, ပှၤကွၢ်တကွၢ် ကွၢ်တကွၢ်နၤဧၢ, ပှၤဂ့ၤဂ့ၤမၤဃိသၣ်ဃံလီၤနၤဧၢ, ဝဲတၢၤက့ၤဝဲပူၤ တဲဝဲတၢ်တကၠိၢ်န့ၣ် ဝဲထုးထီၣ်က့ၤဝဲလၢထၢၣ်ပူၤဒီး ထုးထီၣ်ဝဲခံကျီၢ်နၤဧၢနီၤ ကွၢ်က့ၤတၢ်လၢမူခိၣ်န့ၣ်နီၤ, ခဲန့ၣ်ကွၢ်တကွၢ် ကွၢ်တကွၢ်နၤဧၢ, ကွၢ်ဝဲတဖျၢၣ်လီၤဒီးပှၤဂ့ၤဂ့ၤမၤခိၣ်ယံလီၤနၤ, ပှၤက့ၤလီၤဒီး အ့ၣ်ဒီးဆီဃံဒီးကွၢ်ဒီးခံစိလံဒီးတဂ့ၤလံနၤ ဆိကမိၣ်ဒီးလၢအသးပူၤန့ၣ်မး, သနာ်က့တတဲပၠးဝဲနၤဧၢ, ခဲန့ၣ်ဒီးဝဲထုးထီၣ်ဝဲဆီဃံတစိၢ်လီၤနၤဧၢ တဲဝဲ, ထုးထီၣ်ဝဲဆီဃံတစိၢ်ဒီး ကွၢ်တကွၢ် ကွၢ်တကွၢ်နၤ ပှ့ၤကွၢ်လီၤဒုးအ့ၣ် တၢ်လၢဖုဆ့ပျိၢ်တဂၤန့ၣ်ဧၢ တဲဝဲပိၢ်န့ၣ်မးနီၤ, အ့ၣ် မဲာ်သၣ်ကျိနီၣ်မးယံလီၤနၤဧၢ, ပှၤတၢ်တစိၢ်အံၤလီၤကဘၣ်ကၠီၤဖိခွါတဲဝဲ ဆူလီၤထၢၣ်ပူၤဃဲကဲ, ပိာ်ထီၣ်ယခံလိၤလိၤနီၤ သနာ်က့ဒ်နၤ, တၢ်အံၤဒုးအဝံအနါယိယိမးတကးဘၣ်နၤဧၢ တဲဝဲ သနာ်က့အိၣ်ဒီးကစၢ်ဒ်နၤတဲဝဲ, ဝ့ၢ်ပၢ်တဲဝဲ လဲၤဘူးဧါ ဘူးတဘၣ်နီတမံၤဘၣ် ပိာ်ထီၣ်ယခံအီၤ ပိာ်ထီၣ်ယခံမဲာ်ဘုး, ပှၤခဲန့ၣ် အဝဲသ့ၣ်န့ၣ် သမံသမိးဝဲကျိနၤ တံၢ်လီၤဝဲကျိ ဝံၤလံမုၢ်နီၤ ခဲန့ၣ်, မ့မ့ၢ်လၢအဝဲဒၣ်ဆံၣ်ပိလိၤန့ၣ်နီၤ ပာ်ဝဲလၢတၢ်ခၢၣ်သးန့ၣ် နဖုလံၤဧၢ ပိာ်ဖုခံမဲာ်ဘုး, အလီၢ်ခံန့ၣ် နကၠီအိၣ်လံနီၤ သနာ်က့ဒုးကျိဒုးနကျိတအိၣ်ဒံးဘၣ်မးနီၤ, ပိာ်ထီၣ်ဝဲဒီဖိလံၤဒီဖိပၢ်သၢဂၤန့ၣ် ပိာ်ထီၣ်ဝဲဖဲဘီသိၣ်ဝံနါကျိၤန့ၣ်လီၤ. ပှၤပှၢ်ပူၤ ဘၣ်ကိးကျဲဘၣ်ကိးကကုာ်န့ၣ် သနာ်က့ကျဲတအိၣ်ဘၣ်နီၤ, ဟီၣ်ခိၣ်ဘၣ်ကိးကကွဲးမၤသး စုၣ်ကၠီၣ်စုၣ်ကၠီၣ်ဒၣ်ဧါ သနာ်က့န့ၣ် အဝဲသ့ၣ်န့ၣ်ထံၣ်ဝဲလီၤ ဘီသိၣ်နါဒုန့ၣ် ခီၣ်လီၢ်န့ၣ်မးနီၤ, လဲၤလူၤပိာ်ဝဲဘီသိၣ်နါခီၣ်လီၢ်ဒုန့ၣ် ကယီ ကယီ ကယီလီၤန့ၣ် တၢ်ပှၤကွၢ်ကၠိဝဲလၢအယံၤန့ၣ်နၤတဲဝဲ သနာ်က့ဒ်န့ၣ်လၢတၢ်ကပၤလိၤတစဲးဖိနၤတဲဝဲ, အိၣ်ဒီးဒဲဃးတဖျၢၣ်နၤ, ဒဲဃးတဖျၢၣ်န့ၣ်နၤဧၢ တဲဝဲ သူၣ်ထီၣ်ဝဲန့ၣ် အိၣ်ခံကထၢ, အဖီခိၣ်တကထၢန့ၣ်နၤဧၢ ဒူၣ်ဝဲဒုးတီၢ်ဂ့ၤမး သနာ်က့န့ၣ် အဖီလာ်တကထၢန့ၣ် လီၤဂာ်ဒ်သိးပှၤဘုၣ်တၢ်ဖိတၢ်လံၤအလီၢ်နၤတဲဝဲ, ပှၤဖုဆ့ပျိၢ်န့ၣ် ကွၢ်ဃီၤဘျါနၤ ကဲဖိခွါဟံၣ်တဖျၢၣ်န့ၣ်ဒံးဧါ, ဟံၣ်တဖျၢၣ်န့ၣ်လီၤ, သနာ်က့န့ၣ် ပကလဲၤဖဲကတီၢ်ထံးလီၤန့ၣ်နီၤ တၢ်လီၤတူၢ်လီၤဆီသးဒုးကကဲထီၣ်သးမံၤမံၤဧါ တဲတဘၣ်ဘၣ်နၤ, ကဲ ပကလဲၤပကၠီကယီကယီနၤ, ပှၤဒီဖုလံၤဒီဖိပၢ်သၢဂၤန့ၣ် ပိာ်သးခံန့ၣ် လဲၤပကၠီဝဲကိညီ ကိညီ ဘူးထီၣ် ဘူးထီၣ်လီၤန့ၣ်နၤ ပှၤကၠီၤမဲန့ၣ်လီၤကမၢကမၣ်မးယံလီၤနၤ ပှၤတဲထီၣ်ဝဲပၢ်နၤဧၢ ပၢ်အ့ၣ် ဒီးတၢ်တီၤအံၤဒုးဘူးထီၣ်ဘူးလီၤဒီးပတဝီလံဧဲတဲဝဲ, သနာ်က့န့ၣ် တၢ်လီၢ်တီၤအံၤဒုးသးတဟဲဘၣ်နီတဘျီလဲၣ်နၤ, ပှၤတၢ်လၢတၢ်တဂ့ၤတဝါဘၣ်သ့ၣ်တဖၣ်အံၤ ဖိခွါဧၢ, နကၠိမဲတနၢၤဘၣ်န့ၣ် နတထံၣ်ဘၣ်, သနာ်က့န့ၣ် အဝဲသ့ၣ်တဖၣ်အံၤ ခီဖျိလၢပကၠိနၢၤအဃိန့ၣ် ဖျါထီၣ်လံ, မုၢ်နံၤမုၢ်သီလီၤ အဝဲသ့ၣ်န့ၣ် ကဘၣ်က့ၤကဘၣ်သံလံမ့ၢ် မ့ၢ်တဲန့ၣ်မ့ၢ်နီၤ မၤတၢ်အၢတၢ်သီအါတလၢမ့ၢ်နီၤ. ခဲန့ၣ်ဒီးဖုဆ့ပျိၣ်န့ၣ် တဲဝဲဒၣ် တဲအါတၢ်တဂ့ၤ ပိာ်ထီၣ်ယခံ ပှဲၤဘၣ်လံနၤတဲဒၣ် ခဲကီးတၢ်သီၣ်နီၤ ကလံၤမ့ၢ်အူထီၣ်န့ၣ် သနာ်က့ပကဘၣ်အိၣ်ဃိဒိၣ်ထီၣ်, ကလံၤမ့ၢ်အူထီၣ် ပမ့ၢ်လဲၤတကုာ်လီၤန့ၣ် နာ်က့ကီးန့ၣ် ပကၠိမ့ၢ်နၢန့ၣ်နီၤ အဝဲသ့ၣ်တဖၣ်န့ၣ် စံၣ်ပူၤဖျဲးအသးညီကၣ်က့ၤလီၤ. လဲၤဝဲကယီကယီကယီလီၤန့ၣ်နၤ ပှၤတကၠိဘိန့ၣ်နၤ ပှၤတၢ်ကအုနၤဧၢ တဲဝဲ ဖဲဟံၣ်ဖဲလာ်န့ၣ်ဧါ တၢ်ကအုညါရူၤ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 နၤဧၢ, တကၠိန့ၣ် ဝဲကညီၤန့ၣ်န့ၣ် သီၣ်လၢဘီသိၣ်နၤဧၢ, ဝ့ၢ်ကၠီၤမဲဒီးဆံၣ်ဖိလိန့ၣ်နၤဧၢ, မဲာ်သၣ်ချံကျိထီၣ်မးယံာ်လီၤနၤ. ဖုဆ့ပျိၣ်န့ၣ် တဲထီၣ်ဝဲနၤ ပျံၤတၢ်တဂ့ၤနၤ ဘီသိၣ်ဝံနါဒုဒုနီၤ ဟဲက့ၤအိၣ်က့ၤလီၤ. သနာ်က့န့ၣ် လီၤဂာ်ဝဲပံးတကါနၤဧၢ တဲဝဲ ပှၤဝဲကအုဝဲယံာ်တလၢလီၤန့ၣ် ပှၤတကၠိဝဲလၢဟံၣ်ဖီခိၣ်တကထၢန့ၣ်နၤ ပှၤတကၠိဝဲကလူၢ်သီၣ်လီၤလံနၤဧၢ. အံၤ မံနမံ ကအုဒီးယလဲၣ် တဲနသုနီၤ လဲၤတဂ့ၤ, တၢ်လီၢ်တီၤန့ၣ်လဲၤတဂ့ၤ, မီၤဆိဒိၣ်မီၤဆိထီလံလိၤဘၣ်ကျဲ သဝီခံဖျၢၣ်ဘၢၣ်စၢၤန့ၣ်နီၤ ပှၤကညီလၢသံန့ၢ်ပှၤလဲၣ်န့ၢ်ပှၤအိၣ်လီၤ. သနာ်က့န့ၣ် ယတဲသုလံမ့ၢ်ဧါ လဲၤတဂ့ၤ, လဲၤတဂ့ၤ. ခဲအံၤဒုးယမၤစၢၤသုသ့လၢၤဘၣ်, နသုဘၣ်ဝဲဒီးတၢ်အူတၢ်ပီကၠိလံနၤ. သနာ်က့ဒီးကွၢ်လၢသုတၢ်ဘူၣ်တၢ်ကၢ်လီၤ, မ့ၢ်သံဒီးဝံၤလီၤ, မ့ၢ်အိၣ်မူဒီးဂ့ၤလီၤမ့ၢ်နီၤ. ပှၤကၠိလီၤန့ၣ် ပှၤအကလုၢ်န့ၣ်နီၤ ပှၤတဂၤန့ၣ် တဲအီၤန့ၣ် အကလုၢ်န့ၣ် သီၣ်သၢကထၢသၢကထၢနၤ. ပှၤဖုဆ့ပျိၣ်န့ၣ်သ့ၣ်ညါဝဲလံနီၤ တၢ်သ့ၣ်တဖၣ်အံၤဒုးနီၤ မ့ၢ်ဝဲနီၤ တၢ်လၢတဂ့ၤတဝါဘၣ်, တၢ်အၢတၢ်သီကၠိအစိကမီၤလဲၣ်လဲၣ်လီၤမုၢ်နီၤ. က့ ဖိခွါဧၢ, တမံၤတမံၤဂ့ၤန့ၣ်နီၤ ပၢ်မ့ၢ်တဲခးန့ၣ်ခးလီၤနီၤ. ပှၤကၠိဝဲသ့ၣ်န့ၣ် လဲၤဘူးထီၣ်ဘူးထီၣ်, တဲထီၣ်ဝဲဆံၣ်ဖိလိနၤဧၢ ဖုလံၤ ထီၣ်နၤလၢသ့ၣ်ခံန့ၣ်ဒံးဧါ. အံၤသ့ၣ်တခိၣ်အံၤ နစံၣ်လီၤဘၣ်ညီ, နထီၣ်ဘၣ်ညီလီၤ. သနာ်က့န့ၣ် နၤဒုးနကျိတပၣ်ဘၣ်ဖုလံၤ, သနာ်က့န့ၣ် နညၣ်ဘီၣ်ဒံးနီၤ, ထီၣ်ဖုဒဲး မ့ၢ်ထီၣ်န့ၣ်ထီၣ်. ပှၤဆံၣ်ဖိလိန့ၣ် ကနီၤနီၤကစုစုနၤဧၢနီၤ, ပှၤထီၣ်ဝဲသ့ၣ်ခံန့ၣ်တဲဝဲ, ထီၣ်ဒီးထီၣ်, ထီၣ်ဒီးထီၣ်နၤ, ထီၣ်ဒုးသ့ၣ်ခိၣ်ကၠီၤလီၤဃဲနၤ, အၢ ဖုလံၤအိၣ်ဃိဒိနီၤ သီၣ်သဲတဂ့ၤ. ပှၤဖိခွါပိာ်ထီၣ်ပၢ်ခံနၤ, ပှၤပိာ်ထီၣ်ဝဲပၢ်ခံဒီးနၤဧၢ, လဲၤဝဲဘူးထီၣ်ဘူးထီၣ်ပှၤလီၤဂာ်ဒ်သိး ပှၤဘီသိၣ်ဒုန့ၣ်ဒုး ဘၣ်ဒီးပှၤလဲၤတရီးတုၤဝဲ အဝဲဒဲဃာ်ဘျီန့ၣ် ခီၣ်ထံးလီၤဒုး ပှၤမၤသးဝဲသ့ၣ်ညါနၤဧၢ, အဝဲတကအုလၢၤဘၣ်နၤဧၢ, အိၣ်မးဘှ့ၣ်ယုၢ်နၤ. ပှၤလၢအိၣ်ဘှ့ၣ်ယုၢ်အဆၢကတီၢ်န့ၣ်နၤ ဟံၣ်လၢအဖီခိၣ်တကထၢန့ၣ်နၤ, တကါန့ၣ်ဒုး ပှၤတအုၣ်နီၢ်နီတဂၤဘၣ်နၤဧၢ တဲဝဲ. တကါန့ၣ် အကစၢ်အုၣ်ထီၣ်သးလီၤမ့ၢ်နီၤ, တကါန့ၣ်အုၣ်ထီၣ်သးကွဲး, တကါန့ၣ်လၢအုၣ်ထီၣ်သးကွဲးလီၤန့ၣ်နၤ ပှၤဟဲထီၣ်ဝဲလၢဖုသးပှၢ်တဂၤနၤ, သနာ်က့အယွဲၢ်ဒီး ကၠီၤမဲပၢ်ဖုဆ့ပျိၣ်ဒုး တယွဲၢ်ဃီလီၤ. မ့ၢ်ဘၣ်တဲဒုးကပှၢ်န့ၣ် ကၠီၤမဲပၢ်တစဲးဖိလီၤ, တုၢ်တဂၤန့ၣ် ကၠီတဂၤလီၤမ့ၢ်နီၤ, ကွၢ်သးထဲထဲန့ၣ်လီၤ. ပှၤတကၠိဝဲန့ၣ်နၤဧၢ, နံၤထီၣ်ဝဲနၤ, အံၤ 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 ဖျီဒိဖုတဲဝဲ, နတၢ်အံၤဒီး အ့ မ့ၢ်သုအိၣ်ဖဲလဲၣ် က့ၤဖဲလဲၣ်နၤ, မ့ၢ်သုကလဲၤတၢ်ဖးယံာ်ညါနၤဧၢ. ပှၤလၢတဲအီၤလီၤန့ၣ်နၤ ဖုဆ့ပျိၣ်သ့ၣ်ညါဝဲလံနၤ, တၢ်ဝဲဒၣ်တမ့ၢ်တၢ်ဂုၤတၢ်ဂၤနီတမံၤနီၤ, မ့ၢ်ဝဲဒၣ်နီၤ ပှၤကညီလၢဂ့ၤတၢ်အူတၢ်ပီသူန့ၣ်ညါအါမးနီၤ, တၢ်သ့ၣ်တဖၣ်န့ၣ် အိၣ်လၢသံၣ်ပူၤပှၢ်ပူၤလီၤနီၤ, အီၣ်သူအီၣ်ကလီၤလၢရးမးဒ်ဧါ. တၢ်ကၠိဝဲန့ၣ် ဖုဆ့ပျိၣ်န့ၣ် ပညိၣ်ဝဲကျိန့ၣ်နၤ အဝဲကးဘၢကျဲတချုးဒီး လၢပအူထီၣ်ဝဲဒ်န့ၣ်နၤ, ဝ့ၢ်အဝဲကိးပသူလံနၤဧၢနၤ, ဝ့ၢ် ဖုလံၤဧၢ မၤစၢၤယ့ၤနၤ, လၢဖုလံၤမၤစၢၤလီၤန့ၣ်နၤ ဘီသိၣ်ဝံနါဒုန့ၣ် အိၣ်ဝဲဒၣ်လၢဟံၣ်ဖီလာ်တကထၢန့ၣ်နၤ, ပှၤတဖိဝဲဖုဆ့ပျိၣ်န့ၣ်နၤဧၢ, တဲဝဲတတုၤဒံးမးန့ၣ်နၤ ကၠီၤမဲန့ၣ်ကျိပအူထီၣ်လံနၤဧၢ, ကၠီၤမဲန့ၣ်တုၤလၢကျိပအူထီၣ်ဘျီန့ၣ်နၤ ဘီသိၣ်န့ၣ်ဒုနၤ ဟဲတဖိဒၣ်လီၤတၢ်, ပှၤဖုဆ့ပျိၣ်ဒုသ့ၣ်ညါဝဲလံနၤ, ဖိခွါဧၢ ပလဲၢ်သးတံၤနီၤတကျိနီၤ, ဖိခွါဧၢ လၢပလဲၢ်သးတံၤနီၤတကျိလီၤန့ၣ်နၤ ပှၤဖုဆ့ပျိၣ်န့ၣ် ထုးထီၣ်ဝဲဒီတဘ့ၣ်န့ၣ်နၤ, လၢဘီသိၣ်န့ၣ်တဖိဒၣ်လီၤန့ၣ်နၤ ဖုဆ့ပျိၣ်န့ၣ်နၤ ကျီဝံၤကျီဝီၤဒ် ပှၤဟဲတဖိဝဲဘၣ်ဝဲနၤဒ့ခံန့ၣ် ကိးပသူလီၤလံနၤဧၢ တဲဝဲ. ပှၤကၠီၤမဲန့ၣ်တံၤနီၤကျိဝံၤလီၤနၤဧၢနီၤ, မီၤဆိဒိၣ်မ့ၢ်ပှၤ ပကတဲမးနီၤ ချ့မးနီၤ တအံၤလီၤကျိလီၤ ပညိၣ်ဝဲတီတီ မ့ၢ်ဘီသိၣ်ဒုန့ၣ် ခိၣ်ထံဒီးခိၣ်ထံန့ၣ် ပအူထီၣ်လံနၤဧၢ, ပအူထီၣ်ဝဲခံဆဲးတဲာ်ခံထံၣ်န့ၣ်နၤ, ပှၤဝံၤလီၤမးပရူၤနၤဧၢ, ဖုသးပှၢ်ညိလီၤပှီၤဝဲဖုဆ့ပျိၣ်န့ၣ်နၤ, ဒီးဖုဆ့ပျိၣ်ကဲန့ၣ် ကနိလံနၤဧၢ, နၤထိယၤထိ နၤထိယၤထိနၤ, ပှၤကၠိဝဲန့ၣ်နၤဧၢ, ဖုဆ့ပျိၣ်န့ၣ်သ့ၣ်ညါဝဲလံနီၤ, ပှၤတဂၤဒု တၢ်အၢတၢ်သီစိကမီၤဒုဆူၣ်လီၤနီၤ, သနာ်က့န့ၣ် ဖုဆ့ပျိၣ်န့ၣ်တဲထီၣ်ဝဲနၤဧၢ, ဖိခွါဧၢ, တိ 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 တိနၤ, လၢဖိခွါတိလီၤန့ၣ်နၤဧၢ, ဝ့ၢ်ဒီးဆံၣ်ဖိလိန့ၣ် အိၣ်လၢသ့ၣ်ခံန့ၣ် ကွၢ်လီၤအံၤ ဘီသိၣ်ဒုသံလံမုၢ်, ဝ့ၢ်သးဖုတဲလၢတိတိဒု အိၣ်တ့ၢ်ကတၢ်သးပှၢ်တဂၤဒု သးကွၢ်လီၤမၤစၢၤသးဖုဒ် ပှ့ၢ်အတၢ်သူၣ်ဒူသးဒူဒုအိၣ်ဖဲလဲၣ် တဲဘၣ်ဝဲ တၢ်လၢဆံၣ်ဖိလိတဂၤန့ၣ်နၤ, ဝဲဖှိးလီၤဝဲသ့ၣ်န့ၣ်နၤဧၢ, ဝဲဖှိးလီၤသးနၤဧၢ, ဖှိးလီၤ ဖှိးလီၤ တဝံသ့ၣ်ကီၢ်ထံလီၤနၤ, ဝဲဃုကွၢ်ဝဲအခိၣ်အဃၢၤန့ၣ် တထံၣ်တၢ်နီတမံၤနၤဧၢ, နပှၢ်, ဟးဃုဝဲတထံၣ်လၢလၢၢ်လၢနၤဧၢ, လၢၢ်လၢၢ်ဒုး ကၠီၤထီၣ်ဝဲစုခံကပၤန့ၣ်နၤ, တယၢၢ်ဂ့ၤမးတဲဝဲ လဲၤဃီၤဝဲလၢဖုအိၣ်န့ၣ် ကယီ ကယီ ကယီလီၤန့ၣ်နၤ, ပှၢ်တၢ်တဒုန့ၣ် ကနိးဝဲဒီးဖုစ့ပျိၢ်န့ၣ်တဲဝဲ, ဖုစ့ပျိၢ်န့ၣ် လီၤဝဲလၢဖၢလာ်ထံထံ, လၢဖီခိၣ်ထံထံ, ဖီခိၣ်ထံထံ, ဖၢလာ်ထံထံနၤဧၢတဲဝဲ, ပှၢ်တကၠိန့ၣ်နၤ, ဝဲယါဖုစ့ပျိၢ်န့ၣ်နၤဧၢ, ပှၢ်မဲာ်သၣ်ဒီးမဲာ်သၣ်န့ၣ် ပာ် ပာ် ပာ်လီၤ, ပှၢ်တကၠိဝဲကၠီၤမဲန့ၣ်နၤဧၢ, တၢ်ကခးဒီးမ့ၢ်ဘၣ်သးပာ်ဒုးတညီမးနၤ, ဝဲလဲၤဖြီဖြီဖြီနၤဧၢ, သံတ့ၢ်ဝဲဖုသးပှၢ်န့ၣ် ကိာ်ဘိန့ၣ်ဃ့ဃ့န့ၣ်နၤ, ဖုသးပှၢ်န့ၣ် အ့ၣ်ဝဲစုဒ်နၤဧၢ, ကၠီၤမဲန့ၣ်ကိးပသူလံနၤဧၢ, ဝ့ၢ်ဘၣ်ဧၢ, တၢ်အ့ၣ်ယၤလံနၤ, လၢအ့ၣ်ယၤလံပှၢ်, ဖုစ့ပျိၢ်န့ၣ်နၤဧၢ, ပှၢ်မၤတၢ်တဘၣ်လီၤဘၣ်နၤဧၢတဲဝဲ, လၢကၠီၤမဲတဂၤနီၤနၤ, ဟဲဝဲဖြီ ဖြီ ကၠီၤမဲဝဲလဲၣ်နီၤ sorry, ဆံးဖိလိတဂၤမ့ၢ်ဖဲလဲၣ်ဖီလီၤတဲတဘၣ်ဘၣ်နၤဧၢတဲဝဲ, တယၢ်ထီၣ်ဝဲနၤလၢာ်လၢာ်န့ၣ်နၤ, တီတီဝဲဖုသးပှၢ်န့ၣ် ဃိၣ်သၣ်ဃံဒီးဃိၣ်သၣ်ဃံန့ၣ် ထးကလၤဒ်အံၤ ဖုသးပှၢ်မူတ့ၢ်နၤတဲဝဲ, ဖုသးပှၢ်တုၤလၢမူလီၤန့ၣ် တနီၣ်သူၣ်နီၣ်သးလၢၤဘၣ်နၤ, အ့ ကၠီၤမဲဒီးဖုစ့ပျိၢ်ကွၢ်ဒ်ဒီးဖျီၣ်ဖုလံတဲဝဲ, တဲဘၣ်ဖုတဲဝဲ, တနာ်က့ဒ်မ့ၢ်ကီးသးပျံၤတၢ်ယဲၢ် လၢဘီသိၣ်ဒ်တသံတဘၣ်တဲဝဲ, ခါအံၤဘီသိၣ်ဒ်သံလံနီၤ သးထံၣ်က့ၤလၢဖုသးပှၢ်ဒီးမ့ၢ်ဂံၢ်ဆူၣ်တဘၢဘၢအံၤ, သးဟဲထံးမုာ်ဒ်မူလီၤမုၢ်, ပှၢ်က့ၤလီၤဖုစ့ပျိၢ်န့ၣ်နၤဧၢ, နီၤက့ၤကလၢာ်က့ၤဝဲအဒီနၤ, က့ၤကလၢာ်ဃးဃုက့ၤဝဲဒီလီၤန့ၣ်နၤ ဖုသးပှၢ်ဒုးမူလံ တနီၣ်သူၣ်နီၣ်သးလၢၤဘၣ်နၤ, သံဒုးသံတဂ့ၤယဲၢ်မးနၤဧၢ တကၠိဖုစ့ပျိၢ်န့ၣ်နၤဧၢ, နီၤဖီၣ်ထီၣ်ဝဲဒီတိၢ်န့ၣ် ရိးထီၣ်ဝဲတၢ်အူတၢ်ပီလံနၤ, ရိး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 နၤ, ရိးဝဲတၢ်အူတၢ်ပီတဖျၢၣ်လီၤန့ၣ်နၤ ဆဲးလီၤဝဲတီတီဝဲဖုသးပှၢ်န့ၣ် အသးဒီးသးန့ၣ် ကၠိလီၤန့ၣ်နၤ, အ့ တကၠိဖိန့ၣ်နၤဧၢ, တဲဝဲကလံၤဟဲဖဲလဲၣ်ဖဲလဲၣ်တဲတဘၣ်ဘၣ်နၤ, တဲဝဲ လၢမူခိၣ်န့ၣ်တၢ်အၢၣ်ထီၣ်လံနၤ, ပှၢ်လၢမူခိၣ်တၢ်အၢၣ်ထီၣ်ဆၢကတီၢ်န့ၣ်နီၤ ပှၢ် ဖဲဖုသးပှၢ်န့ၣ်အလိၤန့ၣ်တဲဝဲ တၢ်ကသွံသူသူဝဲန့ၣ် ဒ်သိးပယိၤန့ၣ် ဟးထီၣ်ဝဲကယီ ကယီကယီဆၢကတီၢ်န့ၣ် ဖဲဖုသးပှၢ်အိၣ်ဝဲဒဲကစၢၢ်ကပၤလိၤန့ၣ်နီၤ ပှ့ၢ်ကစၢၢ်ဟးဝဲဒီလူၢ်န့ၣ်တဲဝဲ ဝ့ၢ် ဒ်သိးဟီၣ်ခိၣ်လီၤပှီၢ်န့ၣ်မ့ၢ်နီၤ ဝ့ၢ်ဖုစ့ပျိၢ်န့ၣ် ကရီထုးထီၣ်ဝဲအဒီလီၤန့ၣ်နီၤ တဲထီၣ်ဝဲဖိခွါနၤ ဒီးဖုလံၤနၤဧၢ, ကဲကဲကဲ ဖိခွါဧၢ, ပျ့ၢ်ထီၣ်လၢယကျိနၤ ဝံၤထီၣ်ထၢဖီမီၤဘိကံၣ်အီၤ, ပကထိလီၤကျဲလိၤလိၤဝဲမုၢ်ထီၣ်လီၤ. တၢ်အံၤဒုးနီၤ တၢ်အၢတၢ်သီကၠိနီၤ ဟးထီၣ်ယၤအံၤန့ၣ်နီၤ ဘၣ်သ့ၣ်ကစၢၢ်နီၤ တၢ်လီၢ်တၢ်ကျဲတီၤဒုးကဟးဂီၤက့ၤလီၤနၤတဲဝဲ ပိာ်ယခံမဲာ်ဘုးခးချံထီၣ်နၤ, လၢပိာ်ယခံမဲာ်ဘုးခးချံလီၤန့ၣ်နၤ ဒီဖုလံၤဒီဖိပၢ်သၢဂၤန့ၣ်ဒုး ကံၣ်လံနၤတဲဝဲ, ကံၣ်တကံၣ်, ကံၣ်တကံၣ်, ကံၣ်တကံၣ်နၤဧၢ, နၤပှၢ်ကံၣ်တကံၣ်တဲသးနၤဧၢ, တဲဝဲသနာ်က့က့ၤထီၣ်လိၤလိၤမုၢ်ထီၣ်လီၤ, နီၤတဝီဒုးတုၤတဘၣ်နၤတဲဝဲ, က့ၤထီၣ်ကံၣ်ဝဲနၤဧၢ, တဲဝဲတကၠိဖိလဲၣ်တဲဝဲဖီပူၤယဲလီၤ, ကွၢ်က့ၤဝဲလၢလီၢ်ခံန့ၣ်နၤ, ဖဲနီၤဘီသိၣ်ဝံနါဒီးဖုသးပှၢ်ဂဲၤဝဲတၢ်အူတၢ်ပီအသူတဂၤန့ၣ်တဲဝဲ အ့ ဟီၣ်ခိၣ်လီၤပှီၢ်ဝဲဒ်န့ၣ်, တဲဝဲဖဲအဝဲသ့ၣ်အိၣ်ဒီးန့ၣ်နၤ, က့ၤထီၣ်က့ၤလၢဟီၣ်ခိၣ်လီၤဖျိတဆူတအံၣ်ဘၣ်တဲဝဲ, နသူၣ်ဟံၣ်ဒုးကြီမးလၢအဖျၢၣ် 10 20 န့ၣ်တဲဝဲ, အ့ တကၠိဝဲန့ၣ်နၤ လၢာ်ဧါ မ့ၢ်လ့ဧါ တဲဘၣ်ဝဲလီၤဖှိၣ်ဝဲတၢ်ပူၤန့ၣ်တဲဝဲ, ခုထီၣ်ဝဲဒ်န့ၣ် ဒ်သိးမ့ၣ်အူအီၣ်တၢ်န့ၣ်နၤ တဲဝဲ အ့ ဖုစ့ပျိၢ်န့ၣ် ကွၢ်ဝဲဒ်န့ၣ် ကစၢ်ဧၢ တၢ်အံၤဒုးနီၤလီၤကမၢကမၣ်ဂၤလဲၣ်နၤ, စးထီၣ်လၢသးကဲထီၣ်မိၤဆိဟးအီၣ်ပှၢ်ဒုး ပှၤနါဒုးခးဘၣ်ယံၤ, တၢ်ဝံတၢ်နါဘၣ်ဃးလၢတဂ့ၤတဝါဒုးခးဘၣ်ဒုးခးဘၣ်ဖးအါယါမုၢ်, တၢ်ကါအံၤဒုးနီၤ တထံၣ်ဘၣ်နီတဘျီဘၣ်နၤ, ဖုစ့ပျိၢ်န့ၣ်ဂ့ၤဂုာ်မးခိၣ်သၣ်ဃံယဲလီၤနၤ ဖဲဖုစ့ပျိၢ်ဂ့ၤဂုာ်ဝဲခိၣ်သၣ်ဃံအဆၢကတီၢ်န့ၣ်နီၤ, ခဲန့ၣ်ဒီး အဖိခွါကၠီၤမဲနီၤ ဒီးအလံၤခွါဆံၣ်ဖိလိန့ၣ် ကးထီၣ်ဝဲယဲလီၤနၤ, ဝ့ၢ်ပၢ်, ဆံၣ်ဖိလိန့ၣ် ကးထီၣ်ယဲနၤဖုလီၤ အဖျီၣ်နၤအံၤ, တမ့ၢ်ဘၣ်နီၤ, ပှၤဒီး တၢ်ဒဲးဘးဖးဒိၣ်ညါမုၢ်နီၤ, တုၤလၢဟီၣ်ခိၣ်ကဘၣ်ရၣ်ဘၢကဘၣ်လီၤပှီၢ် ဟီၣ်ခိၣ်ကဘၣ်ယုၢ်ယါဒုး, အဝဲသ့ၣ်သူဝဲနီၤ တၢ်ဒဲးဒူၣ်ဒဲးဘးပိာ်အဝဲသ့ၣ်ခံဒုးဖးအါညါနီၤ ပှၤတကၠိန့ၣ် အဝဲသ့ၣ်န့ၣ် ထီၣ်က့ၤဝဲကစၢၢ်ပျိၢ်ခိၣ်န့ၣ်လီၤနီၤ, ထီၣ်ထီၣ်ထီၣ်နၤဧၢ တဲဝဲ, ထီၣ်ဝဲတကၠိလီၤန့ၣ်နၤဧၢ, ကွၢ်ကၠိဝဲလၢအအံၤန့ၣ် အ့ ကဘၣ်က့ၤက့ၤဝဲန့ၣ် ဒီဒီဒံးန့ၣ်နၤ, ကွၢ်ကၠိဝဲကစၢၢ်လၢအဝဲသ့ၣ်တဝီန့ၣ်ဖျါလံ, သနာ်က့န့ၣ်တဘိးဝဲနၤဧၢ, အ့ ဖုစ့ပျိၢ်န့ၣ် ကွၢ်ခိၣ်ကွၢ်ဃၢၤနၤ ဝ့ၢ် ပဟးက့ၤဂၤအံၤလၢဃၢၤဝဲ ပမဲာ်ကဒါဟဲဖိခွါတဲဝဲ, အ့ ကဲထီၣ်မိၤဆိအနံၣ်အလါပှဲၤအံၤဒီး ဟးလၢသံၣ်ပူၤပှၢ်ပူၤဒုး တၢ်မၤနီၣ်မၤဃါဒုးအိၣ်ယဲ, ဟဲဟးဖျိးဒီးလၢတၢ်လီၢ်တီၤအံၤဒၣ် လၢဃၢၤဝဲတမ့ၢ် ပကစၢ်တၢ်လီၢ်တၢ်ကျဲဒၣ်အံၤ, လၢဃၢၤဝဲဘၣ်လၢနီၤ ပှၤတၢ်အၢတၢ်သီတၢ်လၢတၢ်တဂ့ၤတဝါဝဲလီၢ်အကျဲနၤ, သနာ်က့န့ၣ် နီၢ်ကီၢ်န့ၣ် ပကဘၣ်ထိကျဲလၢန့ၣ်ဟီတဲဝဲ, သနာ်က့တၢ်အံၤဒုး တၢ်အၢတၢ်သီစိကမီၤခဲဖးဆူညါနီၤ, တုၤလၢမၤကဒါပမဲာ်န့ၢ်ယၤအံၤ, သနာ်က့ဒီးပကွၢ်ကျဲဒုးစ့လၢာ်လံ, အတဘၣ်နီတမံၤလၢၤဘၣ်နၤ အဝဲသ့ၣ်န့ၣ် ထီၣ်ဝဲကစၢၢ်လီၤန့ၣ် နမ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ, မုၢ်ဒုးဟဲထူၣ်ထီၣ်လံ, နပှၤတၢ်လၢဆံပိလိဂၤန့ၣ်နီၤ, ကွၢ်ထီၣ်က့ၤဝဲကၠီၤမဲဒီးပၢ်န့ၣ်နၤဧၢ, နပှၤဖုဧၢ, ကဲကၠီဧၢ လီၤဘဲလံနၤ, ဝဲဒုးမ့ၢ်တအီၣ်မ့ၤဘၣ်ဒုး ဟးတကဲလၢၤဘၣ်နၤ, ကဲကဲကဲ, တိၢ်စိသးတစဲးဘိနၤဖုလံၤဧၢတဲဝဲ, ကလီၤဝဲကစၢၢ်လွဲၢ်အံၤလိၤလိၤန့ၣ်, ပှၤဘၣ်တဖၢမီၤယံၤနၤ, သနာ်က့ဒုးကထံၣ်ထံၣ်ကျိဘိဘိ, ကိးဘှံးအိၣ်သါဒီးကဖီအီၣ်တံၤအီၣ်ဂုာ်သုဖဲလီၤ အဝဲသ့ၣ်န့ၣ်တမၤယံာ်မၤနီၢ်သးဘၣ်နီၤ, လီၤဝဲကစၢၢ်န့ၣ်တဲဝဲ, လီၤဝဲကစၢၢ်ကယီ, ကယီကယီဆၢကတီၢ်ခါန့ၣ်, နပှၤထံၣ်ထီၣ်ဝဲဒၣ်လၢကစၢၢ်နီၤ အခီၣ်ထံးန့ၣ်, ထံလီၤယွၤသီၣ်ရဲၣ်ရဲၣ်ရဲၣ်နၤဧၢ, ဖဲထံလီၤယွၤသီၣ်အဆၢကတီၢ်န့ၣ်မ့ၢ်နီၤ, သနာ်က့န့ၣ်နၢ်ဟူလၢပှၤကလုၢ်, ပှၤတ့တၢ်ကသွံဒံဘိနီၤ သီၣ်ခံဂၤ, နတဲဝဲ, တ့တၢ်န့ၣ်ကသွံဒံဘိလီၤနၤဧၢ, နပှ့ၢ်ဖုဆံပျိန့ၣ်နီၤ ပဒီဝဲစုနၤဧၢ, တ့ထီၣ်ဝဲဖိခွါဒီး အလံၤခွါဆံပိလိန့ၣ် အိၣ်ခိးအိၣ်ခိးပာ်စၢၤဖဲအံၤနီၤ, ဖုကလဲၤကွၢ်ကွၢ်တဘျီဖိနၤ, တၢ်ကလုၢ်ကါဒုးမ့ၢ်ပှၤကညီဧါ, မ့ၢ်မတၤဒုးကလုၢ်လဲၣ်တဲတဘၣ်ဘၣ်နၤ. အဝဲသ့ၣ်န့ၣ်လဲၤလီၤဝဲကယီ အဝဲသ့ၣ်ဝဲလဲၣ်နီၤ ဖုဆံပျိန့ၣ်လဲၤလီၤဝဲကယီ, ကယီ, ကယီကယီလီၤန့ၣ် နကွၢ်ဃီၤကၠိဒၣ်လၢန့ၣ် အါထံၣ်ဝဲလၢမိၤဆိခံဂၤဒီးနၤ, ဖီၣ်ထီၣ်ဒီးကျိန့ၣ် မူးမူးနီၢ်နီၢ်ယံာ်လီၤ, သနာ်က့န့ၣ်လၢဝဲတဂၤန့ၣ် နတဲဝဲ, စးထီၣ်ဝဲအစုနီၤ တုၤလၢအခီၣ်န့ၣ်နၤဧၢတဲဝဲ, လီၤဂာ်ဝဲကျီဘၣ်ဒီးဃဲၤနၤဧၢတဲဝဲ, သနာ်က့န့ၣ်နၤ ပဲလီၤဝဲဒီးညါသိးန့ၣ် ဘိၣ်ထီၣ်ဝဲကယီ, ကယီကယီနၤ, ကွၢ်ဒုး ပှၤဂ့ၤဝါဝါလီၤသုနၤ, ခဲန့ၣ်ဖုဆံပျိန့ၣ် ကွၢ်ဃီၤက့ၤဝဲ ဖိခွါဒီးအလံၤခွါဆံပိလိန့ၣ်, ကွၢ်ဃီၤစုကိးဝဲနၤဟဲလီၤနၤတဲဝဲ, ကဘၣ်မ့ၢ်မိၤဆိဃုခးအီၣ်တၢ်လီၤနၤ, ပှၤဝဲခံဂၤဒုးလၢကျါဘၣ်ဒိတဂၤနၤဧၢ နးမးတဲဝဲ, ကဲ ပကလဲၤလီၤကယီကယီနၤ, အဝဲသ့ၣ်န့ၣ်လဲၤလီၤဝဲကယီ, ကယီကယီလီၤန့ၣ် နပှၤကၠိဝဲဆံပိလိဂၤန့ၣ် ဘၣ်နီၤလီၤဘဲအီၣ်မ့ၤစ့ဒိၣ်လၢနီၤ, အဝဲဟးတၢ်န့ၣ် အခီၣ်တနီၤလီၤန့ၣ် နအဂံၢ်အဘါတအိၣ်လၢၤဘၣ်နၤ, အဝဲယီၢ်ဘၣ်ဝဲနီၤ သ့ၣ်ဒ့ဒ့သီၣ်မးပြးနၤဧၢ, အဝဲလီၤထံးခံန့ၣ်နၤ လၢအဝဲလီၤထံးခံ ဝဲလီၤဃံဝဲဆၢကတီၢ်န့ၣ်နီၤ ပှၤမိၤဆိခံဂၤန့ၣ် ဖီၣ်ထီၣ်ကျိလီၤပညိၣ်ဃီၤဃဲနၤ, ဝ့ၢ်ဖုဆံပျိန့ၣ် ပဒီဝဲစုနၤဧၢ, ခးတက့ၢ်သုနၤ ပဃုခးအီၣ်တၢ်ဒ်သိးသုယံာ်လီၤတဲဝဲ, အီ မ့ၢ်ဧါဒိၣ်ဖု, အ့ နမိၤဆိဧါအံၤ မိၤဆိနၤ အ့ ဟဲလီၤဟဲလီၤ, ဝ့ၢ်ဒိၣ်ဖုဧၢ တၢ်အံၤတသံဘၣ်ဒုးလိၣ်က့ၤပသးသၣ်ဘ့ၣ်လီၤတဲဝဲ, ဝ့ၢ်ဒိၣ်ဖုဧၢ တဲလၢတဂ့ၤ တၢ်အံၤဒုး ဘၣ်လီၤဖုဆံပျိန့ၣ်တဲထီၣ်ဝဲ, အ့ ဘၣ်လီၤဘၣ်လီၤတဂ့ၤ နပှၤတဲတၢ်ဒိၣ်ဒိၣ်တဲတၢ်တဘူၣ်ဘၣ်, မ့ၢ်ဟဲလူၤကြီပှၤတဲတဘၣ်ဘၣ်နၤ, ဟဲလီၤကယီကယီနၤတဲဝဲ, ပှၤက့ၤန့ၣ် အဝဲသ့ၣ်န့ၣ်လဲၤလီၤဝဲနီၤ ကယီ ကယီကယီတုၤလီၤန့ၣ် နပှၤဖုဆံပျိန့ၣ်တဲထီၣ်ဝဲနၤ အုကဲဖုလံၤ ပဝဲဖိဒိၣ်ကၢ်လံၤသ့ၣ်နၤတဲဝဲ သုဖီမ့ၤမံလံဧါ သုကွၢ်သုတပၢၤဒုးလီၤဂာ်သုဖီမ့ၤမံနၤ, အၢ မံလံနၤ, ဒီးယသးလံၤတဂၤအံၤ အလီၤဘဲဒိၣ်မးနၤ ကအီၣ်ဆိသုတၢ်နီတစဲးဘိမ့ၢ်ကသ့ယၤနၤတဲဝဲ, အၢ သ့လီၤသ့လီၤတံၤဧၢတဲဝဲ, သနာ်က့အညၣ်ပှၤန့ၣ်ဝဲဒၣ် ပကတဲမးနီၤ အဝဲကၠီၤမဲဒံး ကၠီၤမဲကဘၣ်ကိးလၢတံၤ သနာ်က့န့ၣ်နၤဧၢ, တၢ်လၢကၠီၤမဲပၢ်န့ၣ်မးနီၤ အဝဲသ့ၣ်န့ၣ်ကဘၣ်ကိးဝဲလၢတံၤမးနီၤ, သနာ်က့န့ၣ် ညၣ်ပှၢ်ဒုးတမ့ၢ်လၢပှၢ်ထဲတယံၤဘၣ်နီၤ သုသးပှၢ်ဒုးစၢန့ၢ်ယၤဒ်ယဲန့ၣ်မးနီၤ, ခဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်မးနီၤ ခဲန့ၣ်ဆံပိလိန့ၣ်နီၤ သနာ်က့န့ၣ် အီၣ်ဝဲမ့ၤန့ၣ် အီၣ်ဆူၣ်လိာ်သးနၤဧၢတဲဝဲ အီၣ်မ့ၤအီထံမတၤဝံၤလၢာ်လီၤဒီးပှၤခဲလီၤန့ၣ်နၤ, ဒိၣ်ဖုလၢအဘၣ်ဒိနၤတဲထီၣ်ဝဲနၤဧၢ, ကဲဒိၣ်ဖု တဲဝဲမ့ၢ်သုထံၣ်တၢ်လီၤတူၢ်လီၤဆီတမံၤမံၤယၤ, သးဆိကမိၣ်ဒုးသုဟးက့ၤလၢကျဲလၢန့ၣ်တပၤဒုး သုတထံၣ်တၢ်လီၤတူၢ်လီၤဆီနီတမံၤဘၣ်နီၤ, ပှၤပဟးက့ၤဒၣ်သၢသီကျဲညါ ဒိၣ်ဖုတဲဝဲ, ထိလီၤခိၣ်လိၤလိၤ ဖဲအံၤဒ်အံၤ ဖဲထံကျိဘိအံၤအခံန့ၣ်လီၤန့ၣ်, ပလဲၤဃုခးအီၣ်ဒုးတၢ်လီၢ်တီၤဒုးတၢ်ဖိတၢ်လံၤဒီဒူၣ်လီၤ ဒိၣ်ဖုတဲဝဲ, သနာ်က့န့ၣ်နီၤ ပလဲၤတၢ်ဘၣ်တနံၤန့ၣ်နၤ, မုၢ်ဒုးဟါန့ၢ်ပှၤလံနၤ ဒိၣ်ဖု သနာ်က့န့ၣ်နီၤ, ဘၣ်ဝဲဒၣ်လၢနီၤ ဟါလီၤခီကယီ ကယီကယီလီၤန့ၣ်နၤ ပလဲၤလီၤန့ၣ် ထံၣ်ဝဲဒၣ်သဝီဖျၢၣ်နၤ, သဝီဖျၢၣ်ဒုးဖးဒိၣ်ညါနၤ ဒိၣ်ဖု သနာ်က့န့ၣ်, အဝဲဒၣ်န့ၣ် ပှၤသူၣ်ထီၣ်ဟံၣ်သ့ၣ်တဖၣ်န့ၣ်နၤဧၢ တဲဝဲဒၣ်, ပာ်လီၤဝဲဒၣ်လၢသဝီခၢၣ်သးန့ၣ်နၤ အိၣ်ဝဲဒၣ်တပၢၤဒ်သိး တ့ထီၣ်ဝဲဒ်သိးတပၢၤထးဖျၢၣ်တပရံဘၣ်နၤတဲဝဲ သနာ်က့န့ၣ် ပလဲၤဝဲလီၤန့ၣ်နၤဧၢ, တဲဒၣ်ဒုး တဲပှၤကညီကျိာ်ခဲန့ၣ်လီၤဂာ်ဒ်သိးပနၢ်တပၢၢ်ဒိၣ်ဒိၣ်ဘၣ်, သနာ်က့န့ၣ် ပထံၣ်အါန့ၣ်လီၤမး, သနာ်က့ဒီးပလဲၤဝဲလီၤ ဖဲအဝဲသ့ၣ်သဝီခါန့ၣ်နၤဧၢ လီၤဂာ်လူၤနၢဒၣ်နၤဧၢ ပှၤသ့ၣ်တဖၣ်န့ၣ်တဲဝဲ, သနာ်က့န့ၣ် လၢအကျါတဂၤန့ၣ် တဲထီၣ်ဝဲနၤဧၢ, နသုဘၣ်လူၤနၢမၤပံၤပိာ်ပှၤတမှံၤတဘျီယါလဲၣ်နၤ, သုဒ်မ့ၢ်သုထံၣ်ဘၣ်ပှၤတမှံၤနီတဘျီဧါ, အဝဲကိးဃါထီၣ်လီၤနၤဧၢ, တဲပှၤမုၢ်လံၤမုၢ်ပှၢ်သ့ၣ်ဖိဒံဖိသၣ်သ့ၣ်တဖၣ်န့ၣ်နၤ, လူၤပိာ်ထီၣ်ပခံဒ်သိးလူၤနၢတၢ်န့ၣ်နီၤ, အဝဲသ့ၣ်တဖၣ်န့ၣ်တနၢတၢ်လၢၤဘၣ်နၤဧၢတဲဝဲ ခဲန့ၣ်ဘျီန့ၣ်နၤဧၢနီၤ လၢအခိၣ်တဂၤန့ၣ် ကဘၣ်မ့ၢ်တဝီသးပှၢ် မ့ၢ်တဝီခိၣ်အတဲတဘၣ်ဘၣ်နၤဧၢ တဲဝဲ. တကၠိဖိန့ၣ် တဲထီၣ်က့ၤတၢ်နၤဧၢနီၤ တဲဒၣ်ဒီးပှၤဒုးမုာ်မးနၤ တဲဝဲ. တဲဝဲကဲဒူၣ်ဖု နသုအိၣ်တဝီဖဲလဲၣ်နၤ, ပဝဲပတဲပၠးပအိၣ်တဝီဖဲဒံး ဖဲန့ၣ်နၤ. သနာ်က့ဒုးပတဝီဒုးတဘၣ်လိာ်သးဒီး ပကတဲမး အဝဲသ့ၣ်တဝီဘၣ် ကဘၣ်လဲၤတၢ်သၢသီကျဲညါဒူၣ်ဖု. ခဲန့ၣ်ဘျီန့ၣ်နၤ တဲဝဲဒၣ် ကွဲမံဘၣ်မုၢ်မုၢ်နီၢ်နီၢ်လီၤနီၤ. ကွဲမံဘၣ်ဆၢကတီၢ်န့ၣ်နၤဧၢ တဲဝဲ ပာ်လီၤန့ၢ်ပှၤတၢ်အီၣ်တၢ်အီ ဖီန့ၢ်ပှၤဒီးမ့ၤဖိထံဖိနၤ. ဖဲကွဲမံဘၣ်ဖီဒုးအီၣ်ပှၤမ့ၤထံဆၢကတီၢ်န့ၣ်နၤဧၢ တဲဝဲ လီၤဂာ်ဒ်သိးပှၤဒူဖိသဝီဖိ သနာ်က့ဒီးအိၣ်ဝဲလၢဟံၣ်နီၤ သ့ၣ်တဖၣ်န့ၣ်နၤ တဲကသွံတဲခူသူၣ်လိာ်သး မတၤဒုးတၢ်ဂ့ၢ်တၢ်ကျိၤတဲတဘၣ်ဘၣ်တဲဝဲ. သနာ်က့ဒီးတကၠိဘျီဒုးလၢပလဲၤထီၣ်မံအဟံၣ်သဝီခိၣ်တဂၤန့ၣ်နၤ တဲထီၣ်အံၤ ဘၣ်ကိၢ်ဘၣ်ဂီၤတဂ့ၤ. တဲဝဲအီၣ်မ့ၤအီထံဒီးအိၣ်ဘှံးအိၣ်သါန့ၣ်ယါနီၤ သးကွၢ်သုဟဲဒၣ်ဒုးသုလီၤဘှံးလီၤတီၤယံနၤ. ပဝဲပပာ်သူၣ်ပာ်သးဘၣ်နၤဧၢ ပဝဲပဆိကမိၣ်သးလၢပကတဲမး ပှၤဂ့ၤပှၤဝါလီၤနၤဧၢ တဲဝဲ. သနာ်က့န့ၣ်နၤ တုၤလၢပိာ်ဖီမုၣ်တကွၢ်နၤလီၤန့ၣ်နၤ ပမံမုာ်ညါမ့ၢ်ဧါ တဲဝဲ အီၣ်ဝဲသ့ၣ်မ့ၤန့ၣ်တဲဝဲ. မံဒၣ်န့ၣ်တနီၣ်သူၣ်နီၣ်သးလၢၤဘၣ်နၤ တဲဝဲ. သနာ်က့န့ၣ်နၤဧၢ တဲဝဲ လၢသးသကိးတဂၤဒုးမၤသးနၢ်ဒ့စဲးဖိအံၤ တဘၣ်ဒိဘၣ်တဂၤအံၤ တဲဝဲ. ခဲန့ၣ်ဘျီန့ၣ်နၤဧၢ တဲဝဲ ကုလီၤဝဲမ့ၣ်အူန့ၣ် တပူၤဖဲတဝီခၢၣ်သးန့ၣ်နၤ ဒိထီၣ်ဝဲဒီးတပၢၤဒဲးလၢာ် တဲဝဲ ဒိထီၣ်ဝဲထံချီန့ၣ် တဲဝဲ. ထံချီကလၤလီၤဘျီန့ၣ်နၤ တကၠိဖိန့ၣ် ဟဲထီၣ်တဖိဒၣ်ဝဲဟံၣ်ပူၤန့ၣ်နၤဧၢနၤ ဝ့ၢ် ကၢထီၣ် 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 ပှၤသဝီခိၣ်တဂၤန့ၣ် ထုးထီၣ်ပျံၤဒီးကၢသအံၤဝဲသးန့ၣ် ဝ့ၢ်တကၠိဖိန့ၣ်နၤဧၢ တဲဝဲ သးခွါတဂၤကျိပာ်အူထီၣ်ဝဲဒ်နၤ ဘၣ်ဝဲတဝီသးပှၢ်တဝီခိၣ်ဂၤန့ၣ် ကိးပသူဝဲဒ်န့ၣ်နၤ ဝံၤလီၤဝဲဖဲကစၢ်ဟံၣ်ပူၤန့ၣ် တဲဝဲ. ပှၤတကၠိဟဲဒီဒူၣ်ဒီထၢန့ၣ် ဒီတဝီန့ၣ် တဲဝဲ ပှ့ၤဒီးဃဲၤဒီးကွၢ်ဒီးဘီနၤဧၢ တဲဝဲ. သနာ်က့န့ၣ်နၤဧၢ တဲဝဲ အဝဲသ့ၣ်န့ၣ်နီၤ ဖဲထီၣ်ဝဲဟံၣ်ပူၤတချုးဒံးဘၣ်န့ၣ်နၤ သနာ်က့န့ၣ် ပဝဲပညိလီၤ တဲဝဲ. လၢအဝဲသးညိလီၤန့ၣ်နီၤ သနာ်က့ခိးလီၤဘၣ်တၢ်လၢ ပညိလီၤကျဲ ပကစံၣ်ကကျဲန့ၣ်ဘၣ်နီၤ သ့ၣ်ညါပာ်ဝဲနၤဧၢ ခိးလီၤဘၣ်တၢ်ခဲန့ၣ်ဃဲနၤ ခိးလီၤဘၣ်တၢ်လီၤအ့ၣ် တကၠိဖိကျီဝဲသးခီၣ်ဒီးသးစုန့ၣ်နၤ ဘၣ်ဝဲန့ၣ်နၤဧၢ သနာ်က့တခးကၢၣ်ဒၢၣ်ဘၣ် မ့ၢ်ခးကၢၣ်ဒၢၣ်ဒုးစံၣ်တန့ၢ်လၢၤဘၣ် ဒ်ဧၢနၤ တဲဝဲ. ပှၤခဲလီၤဒုး စံၣ်ဝဲန့ၣ် တဲဝဲ စံၣ်န့ၣ်လူၤဝဲပှၤန့ၣ် တဲဝဲ စံၣ်ဒ်စံၣ် စံၣ်ဒ်စံၣ်နၤဧၢ တဲဝဲ. သနာ်က့န့ၣ် ဝဲက့ၤတဲထီၣ်က့ၤတၢ်ကျိၤဟဲဒုးနီၤ တမ့ၢ်လၢၤလၢ ပှၤကညီကျိာ်လီၤဘၣ်နၤ တဲဝဲ. အတၢ်သီၣ်ဝဲဒ်န့ၣ် လီၤဂာ်ဒ်သိးမတၤဒုးကျိာ်လဲၣ် ဖီၣ်သၣ်ဖျၢၣ်တဘၣ်လီၤဘၣ်နၤ ကိးပသူကိးဃါပၠးတၢ်နၤဧၢနၤ. တဲဒၣ်န့ၣ်နီၤ သနာ်က့န့ၣ် ဖဲပှၤတဲပၠးတၢ်ကစၢ်န့ၣ်မ့ၢ်နီၤ သနာ်က့န့ၣ် တဲပၠးဝဲဒၣ် ဖုဆ့ပျိၢ်န့ၣ်နၤဧၢ ပှၤဒ်န့ၣ် တဲနၢ်ကျိာ်န့ၣ် သီၣ်ယါန့ၣ်ယါန့ၣ်မ့ၢ်နီၤ သနာ်က့ ဖဲဝဲနၢ်ဟူဝဲသမျးန့ၣ် တဲပၠးဝဲမ့ၢ်နီၤ. ဖုဆ့ပျိၢ်န့ၣ် ကနၣ်တၢ်ကယီ ကယီကယီလီၤန့ၣ်နၤ ပှၤ နသုတၢ်အံၤဒုး တမ့ၢ်ပှၤဝံပှၤနါပှၤယိၤပှၤပျဲၤဘၣ်နၤ. နသုလဲၤတၢ်န့ၣ်နၤဧၢ တဲဝဲ သနာ်က့ထံကျိတဘိအံၤလဲၤလီၤလိၤလိၤန့ၣ်ဒီး သနာ်က့န့ၣ် က့ၣ်ထီၣ်န့ၣ် တဲဝဲ အိၣ်ဝဲဒၣ်ဒီး ပကတဲဘၣ်ဒ်သိးပှၤစံာ်ပျီတဘ့ၣ် သနာ်က့တမ့ၢ်စံာ်ပျီဘၣ်နီၤ အိၣ်ဝဲဒၣ်နီၣ်လဲၤလဲၤလီၤ. နကဘၣ်လဲၤခီတၢ်န့ၣ်ဒုးဖးယံၤဖိညါနီၤ သနာ်က့န့ၣ်လဲၤလီၤန့ၣ် သုကတိၤတၢ်ဒီးကစၢၢ်ဖိခဲန့ၣ်ဖျၢၣ်ကံဖျၢၣ် အဝဲသ့ၣ်န့ၣ် အိၣ်ဝဲဒၣ်ဖဲကစၢၢ်ဖိအဝၢ်ခီတပၤန့ၣ်လီၤမ့ၢ်ဧါ တဲဝဲ. မ့ၢ်ဒိၣ်ဖု ဒ်တဲဝဲတဲတၢ်န့ၣ်ဘၣ် နလဲၤဘၣ်သုနၤအံၤ သးတလဲၤဘၣ်ဘၣ်နၤ. သးဒိၣ်ဖုလီၤမၢ်လၢညါတဂၤခံဂၤနီၤ သနာ်က့န့ၣ် တၢ်ဆၢကတီၢ်ဒုးလဲၤသးဖးယံၤဖိလံ. သနာ်က့န့ၣ်နၤဧၢ အဝဲပျံၤယၤနီၤ သဝီလၢတပျံၤယၤ သနာ်က့န့ၣ် သးလဲၤစးဂီၤန့ၣ်နၤဧၢ တူၢ်လိာ်ခီဆၢသးမုာ်မးနၤ. သနာ်က့န့ၣ်နီၤ ပှၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤကညီတကလုာ်ယ့ၣ်လီၤ. သနာ်က့န့ၣ် ဝးကလုာ်ဒူၣ်မးတဲဝဲ ပှ့ၢ်ဒီး လၢဖုပှၢ်ကံဘၣ်ဒိတဂၤန့ၣ် တဲထီၣ်ဝဲတံၤဧၢ ဒီးပှၤကလုာ်ဒူၣ်အီၤတဲဝဲ တၢ်လၢဝးန့ၣ် အီၣ်ဝးညီတဲဝဲ. သနာ်က့န့ၣ် သးသ့ၣ်ညါလံနီၤ သနာ်က့န့ၣ် ပလဲၤတၢ်န့ၣ် ဘၣ်လၢပလီၤဘှံးလီၤတီၤ ပလဲၤဃုပှၤလီၤမၢ်န့ၣ် သနာ်က့န့ၣ် ပဆိကမိၣ်ဒုး အဝဲသ့ၣ်အီၣ်ဝဲလၢာ်လံမ့ၢ်နီၤ ဖဲပလဲၤဆၢကတီၢ်ဝဲန့ၣ် အဝဲသ့ၣ်န့ၣ်ဒုး ကတရံးဒၣ်ယံၤ. သနာ်က့န့ၣ် ဖဲသးမံန့ၣ်နီၤ သးဒုးတမ့ၢ်လၢသ့ထဲန့ၣ်တၢ်ယံၤဘၣ် ဘၣ်ဃးလၢတၢ်သ့တၢ်ဘၣ်ဒုးကဲနမှဲသ့ယံၤနီၤ သနာ်က့န့ၣ် သးပျၢ်လီၤဝဲဒၣ်ဒီးသး ပကတဲမးနီၤ သးသကိးတဂၤ သနာ်က့န့ၣ် သးတ့ထီၣ်န့ၣ်လၢသးကစၢ်လီၤမ့ၢ်နီၤ. သနာ်က့ဖဲပမံအခါန့ၣ် ပမံဘၣ်မုာ်မုာ်လီၤ. ယမၢသးသကိးန့ၣ် ခိးတၢ်မ့ၢ်နီၤ. သးတ့ထီၣ်န့ၣ်ဒ်သိးပကတဲမးတၢ်ဂီၤဖိန့ၣ်မ့ၢ်နီၤ သးသွံလီၤဒီးအသးန့ၣ်နၤ သးအိၣ်ခိးမ့ၢ်နီၤ သးအိၣ်ခိးတကၠိလီၤဒုး သးပာ်လီၤသးမံလီၤတဲဝဲ. အဝဲသ့ၣ်န့ၣ် ဟဲတရံးတၢ်ဒ်သိးနတဲပၠးန့ၣ်လီၤနီၤ. သနာ်က့န့ၣ် တကၠိဖိလဲၣ်တဲဝဲ တၢ်ဖးဒိၣ်ဒုးန့ၣ် ကဲထီၣ်လီၤန့ၣ် သးသကိးန့ၣ်ဝဲ လူၤတီၢ်ပြံပြါလီၤ အဝဲသ့ၣ်ပျံၤတၢ်လီၤဒုး ဟဲတရံးဘၣ်တဘိနီတဂၤလၢၤတဲဝဲ. သနာ်က့န့ၣ် အမ့ၣ်အူဖဲကုၢ်လီၤဝဲတပၢၤဒဲးထံကျီကလၤအခါန့ၣ်တဲဝဲ သးသကိးဂၤန့ၣ်နၤ ကျံလီၤက့ၤဝဲမၤဟးဂီၤက့ၤပျီၢ်လီၤတဲဝဲ. ခဲန့ၣ်မးန့ၣ် ဟဲလူၤပှၤတဘူၣ်လၢၤဘၣ်တဲဝဲ. တုၤလၢမုၢ်ဝါလီၤန့ၣ်နၤ သဝီခိၣ်တဂၤန့ၣ်တဲဝဲ ကွၢ်က့ၤပမဲာ်တဘူၣ်လၢၤဘၣ်. ပျံၤတၢ်တုၤလၢခဲအံၤတဲဝဲ. ပှၤနလဲၤဘၣ်သဝီလၢန့ၣ် တမ့ၢ်ပှၤဟီၣ်ကတဝီဘၣ်နီၤ မ့ၢ်ဝဲဒၣ်ဝးကလုာ်ဒူၣ်လၢအီၣ်ဝးညီ နၤတဲဝဲ ဝ့ၢ်နီၤ တုၤလၢဒိၣ်ဖုခံဂၤန့ၣ်နီၤ ဖါတံၢ်ခံဂၤန့ၣ် ပှၤအ့ၣ် တၢ်အံၤဒုး အ့ၣ် တၢ်အံၤဒုး တမ့ၢ်တၢ်ဝံတၢ်နါဒီးလဲၤအီၣ်သးယါလဲၣ်. ပှၤသ့ၣ်တဖၣ်န့ၣ် သုလဲၤကွၢ်ဝဲကယီကယီကယီန့ၣ် ပှၤသူၣ်က့သးပှၢ်နီၤ အရွဲၣ်လၢ60ဘျဲၣ် 60ဘျဲၣ်သ့ၣ်တဖၣ်န့ၣ် အိၣ်ဂၤဂၤယၤနၤတဲဝဲ. ခဲန့ၣ်နီၤ တဝဲတၢ်ဒိၣ်ဒိၣ်ဖုနီၤ လၢအဘၣ်ဒိတဂၤန့ၣ် ကနၣ်ထံဒၣ်ကယီကယီကယီလီၤနၤ တ့ထီၣ်ဝဲပှၤဒိၣ်ဖုတဲဝဲ အဘၣ်ဒိဒုး ဘၣ်ဒိဝဲလဲၣ်နီၤ အသူၣ်က့သးပှၢ်ဒ်သိး60ဘျဲၣ်ဒုးတအိၣ်နီတဂၤဘၣ်နၤ. နတဲတၢ်န့ၣ်အ့ၣ် သးဆိကမိၣ်ဃဲဃဲမ့ၢ်နၤ. ကကန့ၣ်လီၤဒိၣ်ဖုတဲဝဲ သနာ်က့န့ၣ် ပှၤသ့ၣ်တဖၣ်န့ၣ်နီၤ အသးမ့ၢ်ပှၢ်ထီၣ်60ဘျဲၣ်လီၤန့ၣ် အဝဲသ့ၣ်န့ၣ်အီဝဲလီၤ. ပှၤဘၣ်ဒိဘၣ်ထံးနီၤ ဖိဒံဖိသၣ်မ့ၢ်ဂ့ၤ စုမ့ၢ်ကၢ်ခီၣ်မ့ၢ်ကၢ်န့ၣ်နီၤ အဝဲသ့ၣ်န့ၣ်ကွၢ်ဝဲတဂ့ၤလၢၤဘၣ်. အဝဲသ့ၣ်န့ၣ်အီဝဲတဘျီဃီလီၤတဲဝဲ ဘၣ်မနုၤဃိလဲၣ်. အဝဲသ့ၣ်န့ၣ်နီၤ ပှၤသးပှၢ်ဒီးအီၣ် ပှၤဘၣ်ဒိဘၣ်ထံးဒီးအီလီၤ. အဝဲသ့ၣ်တဝီလၢတၢ်ဒုၣ်တၢ်ထုတမံၤယံၤ ဘၣ်ကဲနဟးလၢသ့ၣ်ပူၤပှၢ်ပူၤမ့ၢ်ဂ့ၤ နအိၣ်နကစၢ်ဟံၣ်ကစၢ်ဃီမ့ၢ်ဂ့ၤ နမ့ၢ်ကဲဝဲအဝဲသ့ၣ်ပှၤကလုာ်န့ၣ်မ့ၢ်နီၤ နခီၣ်မ့ၢ်လီၤဖှီၣ်မ့ၢ်ဂ့ၤ တဲဝဲသနာ်က့ နခီၣ်အဘ့ၣ်မ့ၢ်ညါ အသွံၣ်မ့ၢ်ဖျါထီၣ်န့ၣ် အဝဲသ့ၣ်န့ၣ် တနၤဃီဃီန့ၣ် အီနၤလီၤတဲဝဲ အီလိာ်သးလီၤမ့ၢ်နီၤ. အဝဲသ့ၣ်န့ၣ် တၢ်ဒုၣ်တၢ်ထုတမံၤယံၤနၤ ပှၤခဲန့ၣ် တုၤလၢဒိၣ်ဖုခံဂၤန့ၣ် နၢ်ဟူထီၣ်ဝဲဒ်န့ၣ်ဘျီန့ၣ် အ့ၣ် နတၢ်ဒုးမၤက့ၤယၤလဲၣ် ဒိၣ်ဖုတၢ်အံၤ ပှၤခူပှၤကညီလၢခံလၢလာ်ဒီး မိၤဆိသ့ၣ်တဖၣ်မ့ၢ်တသ့ၣ်ညါဘၣ်နီၤ မ့ၢ်ဃုဃာ်အီၣ်ဒၣ်နၤ လဲၤဘၣ်အဝဲသ့ၣ်တၢ်လီၢ်တၢ်ကျဲဒုး နတၢ်ဒုးကဲထီၣ်အဝဲသ့ၣ်ဆၣ်အီၣ်ဝဲသုနၤ တၢ်တကွဲးန့ၣ်နၤ သနာ်က့ဒုး အဝဲမၤတၢ်တခါအံၤဒုး တညီဘၣ်နီၤ သနာ်က့န့ၣ် ခဲအံၤဒုးဒီးသးလံၤခွါ သးဖိခွါ ခဲအံၤဒီးနသုဒုးတဘျုးဂၤညါနီၤ သနာ်က့န့ၣ်နီၤ ပက့ၤအိၣ်ဘှံးအိၣ်သါမူးမူးနီၢ်နီၢ် ပဂံၢ်ပဘါမ့ၢ်ထီၣ် ပကနၣ်ဝဲတၢ်ဆၢကတီၢ်မ့ၢ်အိၣ်န့ၣ် ပကဝံၤထီၣ်နတၢ်အီၣ်တၢ်အီတပၢၤနီၣ်ဒိလီၤန့ၣ် ပကလဲၤသိၣ်လဲၤသီကွၢ်သု ပကလဲၤတဲနၢ်ပၢၢ်ဝဲသ့ၣ်ဒ်နီၤ သနာ်က့န့ၣ် မ့ၢ်အိၣ်ဒ်သိးအလီၢ်လီၢ်လီၤန့ၣ် သနာ်က့ဒုးပကဘၣ်ခးလီၤနၤဧၢ သနာ်က့န့ၣ် သုဆိကမိၣ်ဆိကမးယဲလဲၣ် သနာ်က့တၢ်ဂ့ၢ်ဝဲအံၤ သုမ့ၢ်ဘူၣ်သးလၢ ကလဲၤသိၣ်လဲၤသီက့ၤအဝဲသ့ၣ်လီၤဒုး သနာ်က့သုကဘၣ်ပိာ်အခံလီၤနီၤ ပှၤသ့ၣ်တဖၣ်န့ၣ် အပျံၤယၤလီၤ ကွၢ်နီၣ်ယၤဘၣ်လီၤတၢ် ပှၤတုၤလၢဖုဆ့ပလိၣ်န့ၣ် တဲထီၣ်ဝဲယဲလီၤန့ၣ် ပှၤဒိၣ်ဖုခံဂၤန့ၣ် ကွၢ်သးကယီကယီကယီနၤ တဲထီၣ်ဝဲဖုဆ့ပလိၣ်နၤဧၢ ဝ့ၢ်တဲဝဲ တၢ်အံၤဒုး ဘၣ်ပိာ်နခံဂၤသုနၤ တဲဝဲဒိၣ်ဖုတဲဝဲ နပိာ်ယခံသ့ၣ်န့ၣ်လီၤတဲဝဲ တဘၣ်နီတမံၤဘၣ် သနာ်က့သ့ၣ်န့ၣ် ယတဝီဒုး ကဘၣ်မံတ့ၢ်ဖဲတနၤ ခဲမုၢ်ဆ့ၣ်ဒုးက့ၤဒုး တချုးထူၣ်ဒံးဘၣ်ဒုးတုၤလီၤနီၤ အ့ မ့ၢ်ဧါဒိၣ်ဖုတဲဝဲ မ့ၢ်ယံာ်ဒုးပှၤသူၣ်ခုသးခုဝဲဒ်န့ၣ် ဒီးသကိးခံဂၤန့ၣ်တဲဝဲ ပှၤတကၠိလီၤနၤ ပှၤမၤကဲၤထီၣ်မ့ၣ်အူဒိထီၣ်မ့ၤလံ တဲဝဲ ပှၤဒိထီၣ်မ့ၤဖီကဒံကဒါအီၣ်ဝဲန့ၣ် ဒီးသကိးနီၤ ဒီးဖှဲးန့ၣ်တဲဝဲ အိၣ်ယဲၢ်ဂၤနီၤ အီၣ်ဝဲအီဝဲဝံၤလီၤတဲာ်သကိးဝဲနီၤ ကးဝဲဖုဆ့ပလိၣ်အဂ့ၢ်အကျိၤန့ၣ် တဲဝဲ ကးဝဲဖုဆ့ပလိၣ်န့ၣ်နၤ ပှၤဖုဆ့ပလိၣ်န့ၣ်တုၤလၢကိးလီၤမံၤနီၤ သးဒုးပှၤကိးလၢဖုဆ့ပလိၣ် ဖုဆ့ပလိၣ်နီၤ ပှၤတုၤလၢနၢ်ဟူထီၣ်ဝဲမိၤဆိခံဂၤန့ၣ်မ့ၢ်နီၤ နၢ်ဟူထီၣ်ဝဲလၢဖုဆ့ပလိၣ်လီၤန့ၣ် လီၤကမၢကမၣ်မးယံာ်လီၤ ပှၤခဲဒုး ကွၢ်လိာ်သးမဲာ်ကယီကယီကယီ နံၤကမူၣ်ကမူၣ်နၤဧၢ တဲဝဲတမ့ၢ်ဘၣ်ဒိၣ်ဖု နၤဒုးဘၣ်တၢ်ကိးမံၤလၢဖုဆ့ပလိၣ်နီၤ ပှၤ တၢ်အံၤဒုး ပနၢ်ဟူနဂ့ၢ်နကျိၤကဒၢကဒၢယံၤ ဒိၣ်ဖု သနာ်က့န့ၣ် ပလိၣ်ဘၣ်နတၢ်သံတၢ်ဘၣ်တစဲးတမှဲးဖိယံၤနၤ ပှၤမ့ၢ်နဟ့ၣ်ပှၤကသ့ယၤနၤတဲဝဲ တၢ်သံတၢ်ဘၣ်ဒုး အိၣ်ဒုးတမ့ၢ်လၢအိၣ်အါယံၤဝဲနၤ ဒိၣ်ဖု သနာ်က့ဒုး ဘၣ်နီၤလီၤဖိလံၤ ဘၣ်နီၤလီၤတမူတကိး ဘၣ်နီၤလီၤပကတဲမးနီၤ ပှၤခိၣ်ပှၤဃၢၤဒုး တစဲးတမှဲးဒုးသံလီၤမုၢ်နီၤ သနာ်က့ဒုး အိၣ်တစဲးဒီးမၤကစဲးစဲးယဲန့ၣ်မ့ၢ်နီၤ တဝဲဖုဆ့ပလိၣ်န့ၣ် တဲထီၣ်ဝဲယဲန့ၣ်မ့ၢ်နီၤ ဒီးကပိာ်ညီနခံဒ်ဧဲ ဒိၣ်ဖုတဲဝဲ ကကဲညီနပျဲဒ်နၤ တလိၣ်ကဲပျဲဘၣ်တဲဝဲ ကဲဒီမူဒီသကိးဒ်သံလီၤ သနာ်က့ဒီးတဘၣ်နီတမံၤဘၣ် ပာ်ထီၣ်သးတမူတကိးန့ၣ်ဝံၤလီၤ ခဲန့ၣ်အဝဲသ့ၣ်န့ၣ် တၢ်တနၤန့ၣ်နီၤ တချုးဖုဆ့ပလိၣ်န့ၣ်နီၤ မံဒံးဘၣ်န့ၣ် တဲဝဲ အဝဲကၢ်လီၤဝဲဆီဃံသၢစိန့ၣ် ဒ်သိးလီၢ်လီၢ်န့ၣ် အတၢ်ဂ့ၤတစိၢ်လီၤတဲဝဲ အတၢ်ဂ့ၤတစိၢ်လီၤန့ၣ်နၤ အဝဲကဝီၤတံၢ်ဃာ်ဝဲစံကွီၤဖးလဲၣ်နၤ ပှၤခဲန့ၣ် ကၠီၤဘဲန့ၣ် ကွၢ်ဝဲတၢ်လီၤတူၢ်လီၤဆီဘၣ်အီၤယံၤနၤ ဘၣ်မနုၤဃိလဲၣ် သးပၢ်တဂၤတဘျီညါအံၤနီၤ စးထီၣ်ဖဲ အဝဲဆံၣ်ပိလိတဂၤပိာ်အခံန့ၣ်နီၤ ထုးဖျါထီၣ်ဝဲတၢ်သံတၢ်ဘၣ်သ့ၣ်တဖၣ်န့ၣ် တမံၤဘၣ်တမံၤ တမံၤဘၣ်တမံၤနၤတဲဝဲ သနာ်က့န့ၣ် တၢ်လၢဖုဆ့ပလိၣ်န့ၣ်နၤ ကွၢ်ဝဲန့ၣ် သ့ၣ်ညါဝဲလီၤ ဖိသၣ်လၢအသးစဲဒၣ် အသးတစဲဒၣ် ဖိသၣ်လၢအသးဒူဧါ အသးဒူဧါန့ၣ်နီၤ မၤပျးဝဲဒၣ် တၢ်လၢအဝဲ ဆံၣ်ပိလိတဂၤန့ၣ် ဒ်သိးကွၢ်လိကွၢ်ဒိန့ၣ်နီၤ သနာ်က့ခါဆူညါဒုးကဘၣ်ဖီၣ်ထီၣ် တယီတၢ်လၢအလီၢ်မး သနာ်က့ဒုးကၠီၤမဲဒုး ဖးန့ၢ်ယဲလီၤနီၤ ခါဆူညါကနၣ်ဝဲမးနီၤ ခဲန့ၣ်ဘျီန့ၣ် အဝဲသ့ၣ်န့ၣ်နီၤ တုၤလၢဖုဆ့ဖျိၣ်န့ၣ် ကဝီၤတံၢ်ဃာ်ဝဲစံကွီၤမတၤဝံၤလၢာ်လီၤန့ၣ်နီၤ. ခဲန့ၣ်တၢ်နၤန့ၣ် အဝဲသ့ၣ်မံလီၤ. ဖုဆ့ဖျိၣ်န့ၣ် တဲထီၣ်က့ၤဝဲနီၤ အဝဲဘီဆိဒိၣ်ဖုခံဂၤန့ၣ် ဒီးအဖိခွါဒီးဆံၣ်ဖိလိၤန့ၣ်နီၤ ကဲမံမုာ်မုာ် ခဲမုၢ်ဆ့ၣ်ဒုး ပဟးစူၤဟးစဲးနီတကၠိၢ်လၢၤဘၣ်. ပကက့ၤထီၣ်လိၤလိၤဖဲတဝီလီၤန့ၣ်နီၤ ပကအိၣ်ဘှံးအိၣ်သါန့ၣ်လီၤမ့ၢ်နီၤ. အဝဲသ့ၣ်န့ၣ်မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ ဒီးတနၤနၤ တၢ်တကဲထီၣ်သးနီတမံၤဘၣ်နီၤ. သနာ်က့န့ၣ် မုၢ်ဝါလီၤ အဝဲသ့ၣ်ကွၢ်ဝဲန့ၣ်နၤဧၢ, ဒီးထံၣ်ဝဲတၢ်ခီၣ်လီၢ်သ့ၣ်တဖၣ်န့ၣ်နၤဧၢ တဲဝဲ, တၢ်ဖိတၢ်လံၤသ့ၣ်တဖၣ်န့ၣ်နၤ လၢအဒူဒူလဲၤလီၤ. အတဲဝဲပိၢ်န့ၣ်မ့ၢ်နီၤ ဘီသိၣ်ခီၣ်လီၢ်အိၣ်ယ့ၤ, ကျးလါခီၣ်လီၢ်အိၣ်ယ့ၤ, တဲဝဲပိၢ်န့ၣ်မ့ၢ်နီၤ. တၢ်ဖိတၢ်လံၤလၢအဒူဒူသ့ၣ်တဖၣ်န့ၣ်မ့ၢ် ကယူၤပှၢ်ဒ်သိးတၢ်အုးယုာ်သ့ၣ်တဖၣ်န့ၣ်နၤ အခီၣ်လီၢ်အိၣ်ယ့ၤ, နာ်သက့သ့ၣ်န့ၣ်နၤဧၢ, တၢ်အဲၣ်ဒိးမၤပံၤပိာ်ဝဲသ့ၣ်လဲၤကူၣ်လီၤ. သနာ်က့န့ၣ် နုာ်လီၤဝဲတဘူၣ်ဘၣ်နီၤ. ဘၣ်မနုၤအဃိလဲၣ်, ဖုဆ့ဖျိၣ်ကဝီၤတံၢ်ဃာ်နီၤ အိၣ်ဆိးဝဲဝံၤလံမ့ၢ်နီၤ. မ့ၢ်နုာ်လီၤဒုး ဝဲန့ၣ်ဒုးကိးပသူနၤ, ဖုဆ့ဖျိၣ်န့ၣ် ပှၤတၢ်သ့တၢ်ဘၣ်ဆူၣ်မး. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်လီၤန့ၣ် ဒီးအဝဲသ့ၣ်န့ၣ်နီၤ ဝံထီၣ်ဝဲတၢ်ဘူၣ်တၢ်စၢၤလီၤန့ၣ် ပှၤခံဂၤန့ၣ်ဒုးပိာ်ထီၣ်ဝဲဖုဆ့ဖျိၣ်ခံန့ၣ်လီၤ. ဒီးသကိးယဲၢ်ဂၤဒုးက့ၤဒီးက့ၤနီၤ တၢ်လၢဆံၣ်ဖိလိတဂၤန့ၣ်နီၤ ထီၣ်ဝဲကစၢၢ်န့ၣ်နၤ, ပှၤဒိၣ်ပိာ်ခွါဒုးနကွၢ်ဖိသးလီၤနၤဧၢ, ဒီးဖံးဒီးညၣ်နၤ ဖျါမးမးပှၤန့ၣ်. ခဲန့ၣ်ဖုဆ့ဖျိၣ်န့ၣ်နၤဧၢ, ကွၢ်ထီၣ်ဝဲဆံၣ်ဖိလိန့ၣ် ဖုလံၤ ဃါလၢဖုအိၣ်ဒံးဧဲ, ဝဲကွၢ်လီၤကၠိတၢ်ဘျါနၤ. ကဲတဘျီညါအံၤန့ၣ် ဖုဒုးကယုၢ်ပျီနမံၤလီၤနီၤ, ဆံၣ်ဖိလိလဲၣ်ဒုး ဖုကနၣ်တမုာ်ဘၣ်တဲဝဲ. ဒီးဖုကွၢ်လၢနၤန့ၣ်နၤ, ပှၤခဲဘျီဒုးကၠီၤမဲန့ၣ် တဲထီၣ်ယဲနၤဧၢ, အၢဒီးပၢ်တဲဝဲ နယုၢ်ဝဲမံၤဒဲးပှၤတဂၤအံၤ, ပှၤတၢ်ကဲလၢပိာ်ခွါဒီးကွၢ်ဒီး ဒိၣ်ပိာ်ခွါဒီး ဒီးဒုၣ်ဒီးဒ်ယံၤဒီး ဆံၣ်ဖိလိ ဆံၣ်ဖိလိကဲ ပှၤမၤသးသးကနၣ်တမုာ်ယဲဘၣ်နၤ, ပၢ်နကိးန့ၢ်လိၤ ကိးန့ၢ်ဃီဒ်တဲဝဲ, ကိးန့ၢ်အမံၤလီၤဒီးပကကိးဒ်သိးနကိးပျးန့ၣ်မ့ၢ်နီၤ. ခဲန့ၣ်ဖုဆ့ဖျိၣ်န့ၣ်တဲဝဲ ကဲ တမံၤတမံၤဒီး က့ၤထီၣ်မဲာ်တုၤလၢကစၢၢ်ဒီခိၣ်မးနီၤ, သနာ်က့သးကကိးန့ၢ်အမံၤမး. ပှၤခဲန့ၣ် ဒိၣ်ဖုခံဂၤန့ၣ် နံၤထီၣ်ဝဲနၤ ကမူၣ် ကမူၣ် ကမူၣ်နၤ, ပှၤဒိၣ်ဖုနၤတဂၤ နကွၢ်ဖိသၣ်တဂၤ မ့ၢ်နသူၣ်အိၣ်သးအိၣ်ယဲလၢနၤ နကိးန့ၢ်အမံၤညါန့ၣ်, အၢ တဘၣ်နီတမံၤဘၣ်, ပှၤဝဲယလံၤခွါလီၤနၤ. ခဲန့ၣ်က့ၤထီၣ်တုၤလၢကစၢၢ်ဒီခိၣ်လီၤန့ၣ်နၤ, ဖုဆ့ဖျိၣ်န့ၣ် တဲထီၣ်ဝဲနၤဧၢ, ကဲဖုလံၤဧၢ, တၢ်တနံၤညါအံၤ ခါဆူညါန့ၣ် ဖုကဟံးနၤကျိတခိၣ်န့ၣ်ယၤအံၤ. ခဲန့ၣ် ဖုကဟံးနၤကျိတခိၣ်အံၤနီၤ, သနာ်က့န့ၣ် ဖီၣ်မ့ၢ်ဂ့ၤကတီၤနီၤ. ဖုဆ့ဖျိၣ်န့ၣ် ဟ့ၣ်လီၤကျိဃဲနၤ, ပှၤခဲန့ၣ် ဆံၣ်ဖိလိန့ၣ် ကွၢ်ဃီၤဘျါနၤ, ဒီးဖုတဲဝဲန့ၣ် ဟ့ၣ်လီၤလၢသးကျိလီၤဒုး နတၢ်အံၤဒုး နကမၤက့ၤယၤလဲၣ်နၤ, အၢ ဖုတ့က့ၤဘၣ်လီၤတဲဝဲ. ခဲန့ၣ်ဟ့ၣ်လီၤဝဲလီၤန့ၣ်နၤ, မုၢ်တနံၤခါဆူညါ တၢ်လၢနမံၤဆံၣ်ဖိလိတဖျၢၣ်န့ၣ်နီၤ, မၤလီၤမၢ်က့ၤ ဖုကယုၢ်န့ၢ်နမံၤနီၤ. အဝဲဖီၣ်ဝဲဆံၣ်ဖိလိခိၣ်သၣ်ဃံန့ၣ်နီၤ, ယုၢ်ဒိၣ်ဝဲအမံၤလၢ ကီၢ်သးဝးန့ၣ်လီၤ. ကီၢ်သးဝး, ကီၢ်သးဝးနၤ, ကီၢ်သးဝးညၣ်ဘီၣ်ခါမ့ၢ်နီၤ. ခဲန့ၣ်တုၤလၢဖုဆ့ဖျိၣ်န့ၣ် ယုၢ်ဒိၣ်အမံၤလၢကီၢ်သးဝးလီၤန့ၣ် ဖုဆ့ဖျိၣ်န့ၣ် ဟ့ၣ်အီၤဖဲတပျံၤနီၤ. ဖဲတပျံၤဒုး ပှၤထိးမံၤမဲတဘ့ၣ်ဒုးတဲလၢတဂ့ၤ, ဖုဆ့ဖျိၣ်ဒုးလံၤထီၣ်ဃဲဖုလံၤ, တၢ်တဘ့ၣ်အံၤန့ၣ်နီၤ, မ့ၢ်ဝဲကီၢ်သးဝးလီၤ. သနာ်က့န့ၣ် ထိးမဲ, တၢ်လၢထိးမံၤမဲတဘ့ၣ်န့ၣ် မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ, ဖုဆ့ဖျိၣ်န့ၣ် လဲၤခးဝဲ ပကတဲမး ထိးမံၤမဲတဘ့ၣ်န့ၣ် အကၠိဆူၣ်မး, သနာ်က့န့ၣ် တလုၢ်လၢကန့ၢ်ဝဲန့ၣ်နီၤ ကဘၣ်လုၢ်ထီၣ်ဝဲဒီးသးသမူမူၣ်မူနီၢ်နီၢ်လီၤ. ဖုဆ့ဖျိၣ်န့ၣ်နီၤ လဲၤလူၤဝဲထိးမံၤတဒုန့ၣ်နီၤ, တသံမးအိၣ်တ့ၢ်က့ၤအီၤနီၤ, အဒုးလံၤထီၣ်ဝဲကီၢ်သးဝးတဘ့ၣ်န့ၣ်နီၤ, ခဲန့ၣ်ဟ့ၣ်လီၤဝဲ ယုၢ်န့ၢ်က့ၤမံၤလၢကီၢ်သးဝးမ့ၢ်နီၤ. ခဲန့ၣ်လၢကၠီၤမဲန့ၣ်နီၤ တဲထီၣ်ဝဲပၢ်ဧၢ တဲဝဲ, သနာ်က့န့ၣ် သးသူၣ်ခုသးခုယဲလီၤနီၤ. ပၢ်တဲဝဲဒၣ်, တၢ်အံၤဒုး အဝဲတၢ်လံၤခွါတဂၤအံၤဒုး တဘျီညါန့ၣ်ဟ့ၣ်လီၤကျိဒုး သးကဘၣ်မၤလိက့ၤအီၤ ဘၣ်ဃးလၢကျိဝၣ်ဖိ, ဘၣ်ဃးလၢဟးဃုခးအီၣ်ဒၣ်, သနာ်က့န့ၣ် တၢ်ဂ့ၢ်ဝဲတကတၢၢ်ဒံးဘၣ် ဖိခွါ, နၤဒုးပၢ်ကဘၣ်ဟ့ၣ်နၤအိၣ်ဒီဒူၣ်ဒံး, သနာ်က့နညၣ်ပှၢ် နကဘၣ်သံဆိလၢအမဲာ်ညါမ့ၢ်နီၤ. သနာ်က့ကီၢ်သးဝးဒုး ပိာ်ဆိပာ်စၢၤဒၣ်ဝဲနခံန့ၣ်, မၤလိအါထီၣ်ဘၣ်ဃးလၢခးကိချါဝၣ်, တၢ်သံတၢ်ဘၣ်သ့ၣ်တဖၣ်န့ၣ်မ့ၢ်နီၤ. ခဲန့ၣ်ဘျီဒုး ပှၤဒိၣ်ဖုခံဂၤန့ၣ် လီၤကမၢကမၣ်ယဲလီၤ ကွၢ်ထံလိာ်သးန့ၣ်နီၤ, အ့ၣ် တၢ်လၢကီၢ်သးဝးဒုး ပှၤမံၤလၢအံၤ, ဖုဆ့ဖျိၣ်ယုၢ်န့ၢ်ဝဲလံၤမံၤလၢကီၢ်သးဝးလၢတၢ်ဝဲဒၣ်လၢထံလၢကီယၤမုၢ်နီၤ. ပှၤအံၤဒုးဘၣ်ဒီးခါဆူညါဒုး ဖိသၣ်ဝဲအကၠိအိၣ်ဟးတဲတဘၣ်မ့ၢ်နီၤ. ခဲန့ၣ်န့ၣ် အဝဲသ့ၣ်န့ၣ် အိၣ်ဘှံးအိၣ်သါဝံၤလီၤန့ၣ် ထိလီၤခိၣ်လီၤန့ၣ်နီၤ က့ၤလီၤက့ၤဝဲဒၣ်လၢပကတဲမးနီၤ, ဖုဆ့ဖျိၣ်တဝီန့ၣ်လီၤ. ဖုဆ့ဖျိၣ်န့ၣ် က့ၤလီၤတုၤလၢတဝီလီၤန့ၣ် ပာ်လီၤသးလၢအိၣ်ဘှံးအိၣ်သါဂံၢ်ဘါမဲာ်ထီၣ်နီၤ, သနာ်က့န့ၣ် ကဝံထီၣ်ထၢၣ်ဘိမီၤဘိနီၤ, ကဖီၣ်ထီၣ်ဝဲဒီးကျိဒီးဝၣ်နီၤ, ကကိးထီၣ်သးဒီးဒိၣ်ဖုနီၤ, ဒီးအလံၤခွါကီၢ်သးဝးဒီးကၠီၤမဲန့ၣ် ကထိလီၤဝဲလၢဝးတဝီဖျၢၣ်န့ၣ်, အီၣ်ဝဲပှၤကညီကလဲၤသိၣ်လဲၤသီက့ၤဝဲန့ၣ်လီၤ. ပှၤတဘျီန့ၣ်ဒုးနီၤ တၢ်လၢဖုဆ့ဖျိၣ်တဂၤန့ၣ် ကိးထီၣ်လိာ်သးဒီးကၠီၤမဲ ဒီးကီၢ်သးဝးနီၤ, ဒီးဒိၣ်ဖုခံဂၤန့ၣ် ပာ်လီၤသးလၢကအိၣ်ဘှံးဝဲ 3 သီ, ကအိၣ်ဘှံးဝဲ 3 သီမ့ၢ်ပှဲၤထီၣ်န့ၣ်နီၤ အဝဲသ့ၣ်န့ၣ်ကစးထီၣ်လဲၤတၢ်လဲၤလီၤနၤဧၢ. ခဲန့ၣ်ဘျီန့ၣ်နၤ ပှၤခဲန့ၣ် ဖုဆံပျိၢ်န့ၣ်နီၤ ဟးစၢ်ကွၢ်တၢ်ယၢ်ခီ ယၢ်ခီယၢ်ခီနၤ ဖဲဟံၣ်ခိၣ်ဟံၣ်ဃၢၤ တၢ်ကပိာ်ကပၤမ့ၢ်ဂ့ၤနီၤ. ခဲန့ၣ်ဘၣ်လၢကီၢ်သးဝးန့ၣ်နီၤ သနာ်က့န့ၣ် အဝဲအိၣ်ဝဲဖဲဟံၣ်လီၤနီၤ. ဒိၣ်ဖုခံဂၤနာ်က့သ့ၣ်န့ၣ် အိၣ်ဝဲဒၣ်ဖဲဖုဆံပျိၢ်အိၣ်လီၤ. တၢ်န့ၣ် ပိာ်ဝဲဒၣ်ဖုဆံပျိၢ်ခံလံမ့ၢ်နီၤ. ခဲန့ၣ်ဘျီဒုန့ၣ်နီၤ မ့ၢ်ဘၣ်တဲလၢအဖုၣ်ဒီးန့ၣ် ဖုဆံပျိၢ်န့ၣ် ကိးဃီၤဝဲဒၣ်အဖိခွါကၠီၤမဲန့ၣ်နီၤ. ကဲ ဖိခွါဧၢနီၤ ဟဲလၢပၢ်အိၣ်တကၠိၢ်နၤ. ပှၤခဲန့ၣ် ကၠီၤမဲန့ၣ် လဲၤဝဲကယီကယီဒီးဘၣ်ဘၣ်မံၤမံၤဧါ နၤနၤတဂၤအံၤ ဟးဆိကမိၣ်ဆိကမးတၢ်နၤ ဟးစၢ်တၢ်ကယီကယီကယီ ပှၤနကိးလၢသးဒ်ဘၣ်မံၤမံၤဧါနၤ ပၢ်တဲဝဲ. ဘၣ်ဒုးဘၣ်နၤဖိခွါဧၢနီၤ အဃိန့ၣ် တနံၤညါအံၤန့ၣ် ဖဲတၢ်ဘှံးတၢ်ဘှီၣ်အဆၢကတီၢ်န့ၣ်နီၤ ဘၣ်မနုၤဃိလဲၣ် ပကမၤဝဲတၢ်ရဲၣ်တၢ်ကျဲၤတမံၤနၤ. ခဲန့ၣ်ဘျီန့ၣ် ကၠီၤမဲန့ၣ် ကနၣ်တၢ်ယၢ်ခီ ယၢ်ခီမတၤဒုး တၢ်ရဲၣ်တၢ်ကျဲၤလဲၣ်ပၢ်တဲဝဲ. တၢ်ရဲၣ်တၢ်ကျဲၤခါအံၤဒုးနီၤ ဒ်သိးယတဲတ့ၢ်နၤအသိးလီၤ. ခါအံၤနဒ့ဖိတဂၤန့ၣ်နီၤ ယယုၢ်န့ၢ်အမံၤလံ. သနာ်က့ယဟ့ၣ်လီၤထိးမံၤမဲတဘ့ၣ်န့ၣ် မ့ၢ်ထိးမံၤလၢ ထိးမံၤမဲလၢသူအပှိၤမး ဘၣ်တဲနီၤ ဒီသဒၢဝဲတၢ်တဂ့ၤတဝါနာ်က့သ့ၣ်သ့လီၤ. ခံမံၤတမံၤဒီးန့ၣ် နၤဒုးခါဒုး ပၢ်ကဘၣ်ဟ့ၣ်က့ၤနၤနီၤ စုလီၢ်ခီၣ်ခိၣ် တၢ်သ့တၢ်ဘၣ်လၢအိၣ်ဒီးပၢ်အံၤ ပၢ်ကဘၣ်မၤလိနၤလီၤ. ပှၤခဲလီၤဒုး ကၠီၤမဲန့ၣ် တဲထီၣ်ဝဲကယီကယီ ဒီးပၢ်ဒ်သိးတဲတ့ၢ်ယၤအသိးလီၤ. နမ့ၢ်သိၣ်လိနဲၣ်လိယၤတၢ်သ့တၢ်ဘၣ်သ့ၣ်တဖၣ်န့ၣ်နီၤ အိၣ်တ့ၢ်က့ၤလၢလီၢ်ခံ နခိၣ်မ့ၢ်လီၤဘၢ နကစၢ်မ့ၢ်တအိၣ်လၢၤဘၣ်န့ၣ်နီၤ ယဟံးထီၣ်ဖီၣ်ထီၣ်က့ၤမူဒါလၢနလီၢ်န့ၣ်သ့လီၤနီၤ. သနာ်က့သ့ၣ်န့ၣ် ပုၢ်ဒ့ခွါကီၢ်သးဝးအံၤနီၤ ပိာ်ထီၣ်ဝဲယခံခါဆူညါန့ၣ်နီၤ ယကသိၣ်လိနဲၣ်လိဃုာ်အီၤ အတဘၣ်နီတမံၤဘၣ်နီၤ. ပှၤခဲန့ၣ် ဖုဆံပျိၢ်န့ၣ် ပျးလီၤခိၣ်တဲ တဲတဲ ကဘၣ်မ့ၢ်ယၤန့ၣ်နၤဖိခွါတဲဝဲ. ခဲန့ၣ်န့ၣ်နီၤ ဖုဆံပျိၢ်န့ၣ်နၤဧၢ တၢ်ဆၢကတီၢ်န့ၣ် လဲၤပူၤကွံာ်သးတနံၤလံနီၤ အိၣ်တ့ၢ်က့ၤခံနံၤန့ၣ်နၤ အိၣ်တ့ၢ်က့ၤခံနံၤအဆၢကတီၢ်န့ၣ်နီၤ တၢ်လၢဒိၣ်ဖုခံဂၤန့ၣ်ဒီး မိၤဆိကီၢ်သးဝးန့ၣ်နီၤ ဖုဆံပျိၢ်တဲဝဲသ့ၣ်ကဘၣ်အိၣ်ဟံၣ်နီၤ တနံၤညါအံၤ အဃိန့ၣ်ဒီး သးကလဲၤထီၣ်အီၣ်ပှၢ်တစဲးဖိနီၤ ဒီးသးဖိခွါခံဂၤအံၤ သနာ်က့န့ၣ် နသုလဲၤပိာ်ပခံတဂ့ၤမ့ၢ်နီၤ သနာ်က့ဒီးတဘၣ်နီတမံၤဘၣ် ပလဲၤထီၣ်ဃုအီၣ်တၢ်တကၠိပကဟဲက့ၤလီၤ. တၢ်လၢကီၢ်သးဝးဒီးနီၤ ဖါတံၢ်ခံဂၤန့ၣ်နၤ မ့ၢ်ဘၣ်တဲန့ၣ် အဝဲသ့ၣ်န့ၣ်နီၤ အိၣ်တ့ၢ်ဝဲဟံၣ်န့ၣ်တၢ်တနံၤန့ၣ်နီၤ ဖုဆံပျိၢ်ဒီးဖိခွါကၠီၤမဲန့ၣ် ထီၣ်ဝဲဒၣ်လၢပှၢ်ယိၤန့ၣ်လီၤ. လဲၤတုၤဝဲပှၢ်ယိၤလီၤန့ၣ်နီၤ သနာ်က့န့ၣ် တၢ်တနံၤဃီဃီန့ၣ်နီၤ မၤလိဝဲအဖိခွါဘၣ်ဃးလၢ တၢ်သ့တၢ်ဘၣ်မ့ၢ်ဂ့ၤ, တၢ်တဂ့ၤတဝါန့ၣ် ဘၣ်ဒီသဒၢယၤလဲၣ်, ကဘၣ်မၤယၤလဲၣ်, ဘၣ်မနုၤဃိလဲၣ် အခံမံၤတမံၤဒီးန့ၣ် ကဘၣ်လဲၤဝဲဒၣ်ဝးတဝီန့ၣ်နီၤ သနာ်က့န့ၣ် မ့ၢ်တၢ်လီၢ်လၢပကတဲမးလီၤ လီၤပျံၤလီၤဖုးသ့ၣ်တဖၣ်လီၤ. အဘၢၣ်စၢၤဒီးယံၤက့ၤ သိၣ်လိနဲၣ်လိဂုာ်ဝဲ ဖိခွါကၠီၤမဲန့ၣ်နီၤ ဘၣ်ဃးမိၤဆိတၢ်သိၣ်တၢ်သီနီၤ ဟးအီၣ်ပှၢ်န့ၣ်နီၤ ကတီၤပှၢ်နီၤ တၢ်ဖိတၢ်လံၤမိၢ်ဒံမိၢ်ဒၢအဆူးအဆဲးမ့ၢ်ဂ့ၤနီၤ ကဘၣ်မၤယဲလဲၣ်ယဲလဲၣ်နီၤ သိၣ်လိဝဲဘျဲးဘျဲးဘျီဘျီနီၤ တုၤလၢဘူးထီၣ်မုၢ်လီၤနုာ်လီၤန့ၣ်နီၤ ခဲန့ၣ် ဖါတံၢ်ကၠီၤမဲ ဖါတံၢ်ကၠီၤမဲဝဲလဲၣ်ဒီး ဖုဆံပျိၢ်န့ၣ် တဲထီၣ်ဝဲဖိခွါနၤဧၢ, ကဲဖိခွါ တိၢ်န့ၢ်ဖံးဃာ်န့ၢ်လံဧါနၤ ပၢ်တဲ. တိၢ်န့ၢ်ဖံးဃာ်န့ၢ်လံနီၤ သနာ်က့န့ၣ်နီၤ သုနသးပ့ၤနီၣ်န့ၣ်တဂ့ၤ, ထီဘိန့ၣ် နကဘၣ်မၤလိရိးသံတိၢ်ဃာ်မးမးလီၤနီၤ. ပှၢ်မၤလိဝဲဖိခွါန့ၣ်နၤဧၢနီၤ တမ့ၢ်လၢအါထဲန့ၣ်တၢ်ဘၣ်နီၤ တၢ်လၢကဲထီၣ်မိၤဆိ အိၣ်ဝဲမိၤဆိတၢ်သိၣ်တၢ်သီ, မိၤဆိတၢ်အူတၢ်ပီ, မိၤဆိတၢ်သ့တၢ်ဘၣ်သ့ၣ်တဖၣ်အံၤလီၤမးနီၤ. ခဲန့ၣ်ဘျီန့ၣ်နၤ တုၤလၢဖုဆံပျိၢ်န့ၣ် နၢ်ဟူထီၣ်ဝဲဖိခွါနီၤ မၤန့ၢ်ဃာ်တိၢ်န့ၢ်ဃာ်ဖံးဃာ်လၢာ်လံဘျီန့ၣ် ထိၣ်လီၤခိၣ်ဒီးဟးက့ၤဝဲန့ၣ်လီၤနီၤ. ပှၢ်ဟးက့ၤဒုးမုၢ်ဟါနၤတဲဝဲ, ပှၢ်လၢကီၢ်သးဝးတဂၤန့ၣ်နၤဧၢ ခိးကွၢ်လီၤဝဲအကၠီခိၣ်ဒီးဖုဆံပျိၢ်ခိၣ်န့ၣ်နၤ, ဝ့ၢ် တဲထီၣ်ဝဲဖါတံၢ်ခံဂၤန့ၣ်နၤ, ဝ့ၢ်တံၢ်ဧၢတဲဝဲ နသုကွၢ်ဒ်ဟးက့ၤလံနၤဧၢတဲဝဲ. ခဲန့ၣ်ဘျီန့ၣ် ဖါတံၢ်ခံဂၤန့ၣ် ကွၢ်ကၠီၤတၢ်ဃဲနၤ, ဒီးယလီၤဝဲဒီဖိပၢ်က့ၤဟးက့ၤဒီး လဲၤဃုခးထီၣ်ဒီးတနံၤညါတန့ၢ်တၢ်နီတမံၤဒုးမ့ၢ်ဝဲလဲၣ်. ဟးက့ၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နၤ, ကိးကၠိဝဲနၤ ဝ့ၢ်ဒိၣ်ဖုဖျီနတၢ်အံၤ တန့ၢ်ဘၣ်တၢ်နီတမံၤလဲၣ် ဒိၣ်ဖုနတၢ်အံၤ, ဒိၣ်ဖု တနံၤညါကဲလဲၣ်ဃီလဲၣ် တဲတဘၣ်ဘၣ်နၤ, အဃုခးထီၣ်ဒီးနံၤညါဒိၣ်ဖုတန့ၢ်ဘၣ်တၢ်နီတမံၤဘၣ်နၤ, တၢ်အံၤဒုးလၢကံာ်တနံၤညါဖးတဂ့ၤဘၣ်ညါနၤတဲဝဲ. ခဲန့ၣ်ဒိၣ်ဖုခံဂၤန့ၣ် ကွၢ်လၢကယီကယီကယီလီၤ နံၤထီၣ်ဝဲကမူၣ် ကမူၣ်ကမူၣ်နၤဧၢ, တဲထီၣ်က့ၤဝဲ တၢ်လၢပကဲထီၣ်ပှၤကညီယဲလီၤဒိၣ်ဖုနီၤ, အီၣ်ဘၣ်ဘျီဘျီ တအီၣ်ဘၣ်ဘျီဘျီ သနာ်က့တဘၣ်နီတမံၤဘၣ်နၤ. ဖဲန့ၣ်ဒုး ဖုဆံပျိန့ၣ် ဟဲက့ၤတုၤဘျီန့ၣ်နၤ, ကီၢ်သးဝးန့ၣ်နီၤ ဖီတ့ၢ်အီၣ်တၢ်မံၤလၢာ်လံခဲန့ၣ်, ဘုးလီၤမ့ၤဖိထံဖိဒီးအီၣ်သကိးဝဲ ဒီဖိပၢ်ဒီသကိးတစၢန့ၣ်မ့ၢ်နီၤ. အီၣ်မ့ၤအီထံဝံၤလီၤန့ၣ် ဖုဆံပျိန့ၣ် အိးထီၣ်ဝဲမီၤကျိဃဲ ဃဲဃဲ ကဲ ကဲ ခဲမုၢ်ဆ့ၣ်န့ၣ် ကတီၤထီၣ်သုသးအီၤ, သနာ်က့န့ၣ် ပကဘၣ်ကွၢ်က့ၤဘျါအ့ၣ်ကျိချံပှၤသၣ် ဘၣ်ဃးလၢ မီၤဆိအတၢ်ဖိတၢ်လံၤသ့ၣ်တဖၣ်ကွၢ်မ့ၢ်လီၤတံၢ်, သနာ်က့န့ၣ် ပကစးထီၣ်လဲၤဝဲဒၣ်လၢပှၤတဝီ အီၣ်ဝဲပှၤကညီညၣ်တဝီဖျၢၣ်န့ၣ်လီၤ. အဝဲသ့ၣ်န့ၣ်နၤဧၢ, မုၢ်ဆ့ၣ်ဝါထီၣ်တနံၤလီၤန့ၣ် အဝဲသ့ၣ်န့ၣ် ကတဲာ်ကတီၤပာ်သးဒုးမုၢ်မနီၢ်လီၤ ထၢဖိယိာ်ဖိဒီးဆ့ဖိယာ်ဖိမုၢ်နီၢ်လီၤနၤတဲဝဲ, ဒီးတၢ်အီၣ်တၢ်အီဒုးဖးအါဖိညါ, ခဲန့ၣ် ဖုဆံပျိန့ၣ်ဒီး ကိးထီၣ်သးဒီးဖိခွါဒီးကီၢ်သးဝးဒီးဒိၣ်ဖုခံဂၤန့ၣ် ထိလီၤဝဲခိၣ်လၢတဝီသးပှၢ်ဟံၣ်န့ၣ် လဲၤတုၤဖဲတဝီသးပှၢ်ဟံၣ်လီၤန့ၣ်နၤ ပှၤကဲန့ၣ် အိၣ်ဖှိၣ်ရိဖှိၣ်ဝဲလံနီၤ ကဲတဝီသးပှၢ်ဧၢနီၤ ယလဲၤတၢ်တဘျီညါအံၤ တမ့ၢ်ဒ်တၢ်အဂၤဘၣ်နီၤ, သနာ်က့န့ၣ် ကလဲၤဃုခးအီၣ်ဒၣ်ဒီးမံၤယ့ၤနီၤ ကလဲၤကွၢ်ဝဲဒၣ်နီၤ ဘၣ်ဃးလၢတဝီလီၤဆီအိၣ်တဖျၢၣ်နၤ, သနာ်က့ဒုးလဲၤစဲးဆူညါဒုးမ့ၢ်တဝီဒုးကအိၣ်ဒီးယတဲတဘၣ်အီၤနီၤ သးလဲၤတုၤလၢညါန့ၣ် ဒ်သိးထံၣ်ထွဲနသ့ၣ်ညါလီၤမ့ၢ်ယါ ပှၤတဝီသးပှၢ်ဒံးနၤဧၢ, မၤသးကိးပူၤအီၣ်နၤ မၤသးကျံကျိထီၣ်နီၤ ပျံၤတၢ်ကယီကယီနၤ, ဝ့ၢ်ဒိၣ်ဖုတဲဝဲ, နတဝီလၢန့ၣ်မၤလီၤလံဧါတဲဝဲ, တဝီလၢဒုးဘၣ်စၢၤယံၤဘၣ်, နတဝီလၢန့ၣ်ဘၣ်လၢတဝီအီၣ်ဝဲညီနၤဒိၣ်ဖုတဲဝဲ အီၣ်ဝဲညီဘၣ် အီၣ်ဝဲညီန့ၣ် တဘၣ်နီတမံၤဘၣ်နီၤ ပကလဲၤသိၣ်လဲၤသီက့ၤ တမ့ၢ်လၢတဝီဒိၣ်ဘၣ်နီၤ သနာ်က့န့ၣ် တဲမ့ၢ်တန့ၢ်ဘၣ်န့ၣ်, ပကနီၣ်ကအံၣ်က့ၤလီၤဒိၣ်ဖုဧၢတဲဝဲ, သးဒုးနသ့ၣ်ညါလီၤမ့ၢ်ယၤနီၤ သးဒုးသး တမၤကျီတၢ်တဲာ်တဲာ်ပျုၢ်ပျုၢ်ဘၣ်နၤတဲဝဲ, သးမ့ၢ်မၤတၢ်တဲာ်တဲာ်ပျုၢ်ပျုၢ်ဒုးနီၤ တဝီလၢတကဲထီၣ်က့ၤတၢ်ဟးဂီၤလီၤ ဒိၣ်ဖုဧၢနၤတဲဝဲ ခဲန့ၣ်တဝီသးပှၢ်န့ၣ် ကနၣ်တၢ်ယၢ်ကီ ယၢ်ကီဒီးပှၤကွၢ်ကျဲၤလၢဘၣ်တစူၤနၤဒိၣ်ဖုဧၢတဲဝဲ, တဝီလၢဒုး ဒ်သိး နလဲၤလၢညါနာ်က့တဲပံယၤနီၤ ဒ်သိးသးနၢ်ဟူတထံၣ်ဘၣ်နာ်က့သ့ၣ်န့ၣ် ပှၤအံၤဒိၣ်ဖုလီၤပျံၤရၤမးနၤဒီး ဒ်သိးနတဲလီၤနၤ ခဲန့ၣ်နီၤ အဝဲဖုဆ့ပျိန့ၣ် တဲထွဲက့ၤဒၣ်ဒီးတဝီသးပှၢ်ကၠိလီၤန့ၣ် ပှၤခဲလီၤဒိၣ်ဖုခံဂၤန့ၣ် မၤသးစုၣ်ကၠီၣ်စုၣ်ကၠီၣ်ကယီကယီ, သနာ်က့ကွၢ်ဝဲလၢမီၤဆိကီၢ်သးဝးဒီးဖိ ဒီးဝဲ ကၠီၤမဲနီၤ ဒီးဖုဆ့ပျိန့ၣ်ဒုးမၤသးကိးအါအီၣ်ယၤသူၣ်ဆူၣ်သးဆူၣ်ယဲၢ်, သနာ်က့န့ၣ် အဝဲသ့ၣ်န့ၣ် ခိးကနၣ်ဝဲနီၤ ကနၣ်ဝဲဒ် ဖုဆ့ပျိလဲၤမ့ၢ်တုၤကမၤဝဲယါလဲၣ် ခဲန့ၣ် အဝဲသ့ၣ်န့ၣ်နၤဧၢ တဲသကိးတၢ်တဝီသးပှၢ်မတၤဝံၤလီၤပာ်လီၤသးလၢကလဲၤတၢ်လီၤန့ၣ် ထိလီၤခိၣ်ဒီးဟဲက့ၤဝဲလၢကစၢ်ဟံၣ်န့ၣ်နၤ, အိၣ်ဘှံးအိၣ်သါဖီတ့ၢ်အီၣ်လီၤမံနီၤ တုၤလၢမုၢ်ဆ့ၣ်ဝါထီၣ်န့ၣ်လီၤန့ၣ်နၤ, မုၢ်ဝါထီၣ်ပံၣ်လ့လ့ ပံၣ်လ့လ့လီၤန့ၣ်နၤ ထိလီၤဝဲခိၣ်လၢကလံၤထံးတပၤန့ၣ်လီၤ, ပှၤလဲၤလံနၤဧၢလီၤန့ၣ်တဲဝဲ လဲၤတလဲၤ လဲၤတလဲၤနၤဧၢ, ဒီဒီနံၤနၤ ပှၤလဲၤဃုခးအီၣ်စီၤပယၤတၢ်လၢကျဲန့ၣ်နီၤ, ခးအီၣ်မတၤဝံၤလီၤကွၢ်ဒုးပှၤ မုၢ်ဒုးမၤသးထူထီၣ်ကယီကယီလံဧါ, ဖုဆ့ပျိန့ၣ် တဲထီၣ်ဝဲနၤဧၢ, ကဲဖိခွါဧၢ ခဲဒုးဃုခးအီၣ်တၢ်ဒီးနဒ့ဖိ ဝဲဒၣ်ကီၢ်သးဝးအံၤအီၤ, သနာ်က့ပဒိၣ်ဖုသၢဂၤအံၤန့ၣ် ပကဖီတ့ၢ်အီၣ်ဆိပာ်တ့ၢ်တၢ်, ပဃုကွၢ်ခိၣ်ကွၢ်ဃၢၤနီၤ သနာ်က့န့ၣ် တၢ်လၢပကဲထီၣ်မီၤဆိအံၤနီၤ ပှၤလၢပနုာ်လီၤတဘ့ၣ်ဘ့ၣ်န့ၣ် ပကဘၣ်ကွၢ်တၢ်ယံၤနီၤ ကွၢ်ထံကွၢ်ဆးတၢ်ယံၤ, ခဲန့ၣ်တၢ်လၢပကတဲမးနီၤ, ဖုဆ့ပျိန့ၣ်နီၤ ခဲန့ၣ်တဲထီၣ်ဝဲယါလီၤကၠီၤမဲန့ၣ် ကိးထီၣ်ဝဲကီၢ်သးဝးန့ၣ်လီၤ, ကိးထီၣ်ဝဲကီၢ်သးဝးလီၤ အဝဲသ့ၣ်ဒံးနၤဧၢ, လဲၤလီၤဖဲပှၢ်ပူၤန့ၣ်နီၤ sorry လဲၤလီၤပှၢ်ဝဲပှၢ်ကဒံကဒါန့ၣ် ကျိပိထီၣ်လံနီၤ, ကဒံကဒါကျိပိထီၣ်လံနၤဧၢ, ပှၢ် ဖါတံၢ်တံၢ်ဖုကၠီၤမဲန့ၣ်နီၤ, ဖါတံၢ်ကၠီၤမဲန့ၣ် ဖါတံၢ်ကၠီၤမဲဝဲလဲၣ်နၤ အဝဲသးခိၣ်ယီၢ်စဲးဖိ sorry ဖုဆ့ပျိန့ၣ်နၤ, ဒီးဒိၣ်ဖုခံဂၤန့ၣ် တဲထီၣ်ဝဲကယီကယီနၤ ပှၢ်ပှၤခံဂၤအံၤဒုးအကၠိအိၣ်နၤဒိၣ်ဖုတဲဝဲ, ပှၢ်နၤဒုးကွၢ်နၤဒုးဘၣ်ဒီး မီၤဆိဖးဒိၣ်တဂၤညါဒိၣ်ဖု သနာ်က့န့ၣ်, နၤဒုးနတပာ်ဖျါနစုမ့ၢ်ခဲလၢာ်ဘၣ်နၤဒိၣ်ဖုတဲဝဲ မီၤဆိဖးဒိၣ်ဒုးတမံၤကဲဘၣ်နၤဒိၣ်ဖု, သနာ်က့သးဒုးသးသးစဲးဝဲဒၣ်မီၤဆိတၢ်ဖံးတၢ်မၤန့ၣ်နီၤ, လၢသးအိၣ်ယဲၢ်နံၣ်ဃုနံၣ်လံၤလံၤလံၤနီၤ, သနာ်က့တၢ်သ့တၢ်ဘၣ်လၢသးန့ၢ်သ့ၣ်တဖၣ်အံၤနီၤ, သနာ်က့န့ၣ်လၢသးဖုဖးဒိၣ်အစိၤလၢညါန့ၣ်နီၤ မ့ၢ်ဝဲဒၣ်ပှၤခးအီၣ်တၢ်ချံလီၤနီၤ တီပျိတအိၣ်ဘၣ်ဒိၣ်ဖု, နာ်သက့နီၤ, အဝဲမၤလိကယၤဘၣ်ဃးလၢမီၤဆိတၢ်သ့တၢ်ဘၣ်သ့ၣ်တဖၣ်န့ၣ်ဝံၤလီၤန့ၣ် လီၤလၢယစိၤအံၤနီၤ လီၤကဒါလၢယစိၤဒီး အိၣ်ထီၣ်လၢတီပျိနၤဧၢ, ဘၣ်ဃးလၢချံဖိပျၢ်ဖိဒီးပှၤတသူအါအါလၢၤဘၣ်နၤဒိၣ်ဖုတဲဝဲ, နာ်သက့န့ၣ် သးန့ၢ်ထီၣ်တီပျိနီၤ သးဆိကမိၣ်သးလၢမ့ၢ်ကသူကဖိဒ်သိးချံပျၢ်ယၤနၤ, သနာ်က့တၢ်သ့ၣ်တဖၣ်အံၤဖီၣ်မံလိာ်သးလီၤနီၤ အဒ်သိးလီၤ, တၢ်လၢမီၤဆိတၢ်သ့တၢ်ဘၣ်သ့ၣ်တဖၣ်အံၤဒုး တမ့ၢ်လၢချံတခါဘၣ် တီပျိနာ်က့သ့ၣ်န့ၣ် မ့ၢ်တၢ်သ့တၢ်ဘၣ်တခါယလီၤမးနီၤ, ခဲန့ၣ်တဲပၠးဝဲတတီၤဘၣ်တတီၤမတၤဝံၤလၢာ်လီၤန့ၣ်နၤ ပှၤခဲကၠိဒီး ကီၢ်သးဝးဒီးကၠီၤမဲန့ၣ် ဟဲက့ၤတုၤလီၤနၤဧၢ. ဟဲက့ၤဝဲတုၤဝဲလီၤတၢ်လီၤဒ်နၤဧၢ, ဆီမံၤဧါ မ့ၢ်လံဖိဧါ တၢ်ဖိတၢ်လံၤဧါ ပအူပအူတၢ်လီၤအံၤ, တကပၢၤပှၢ်သံနၤဝဲ, အီၣ်ဘျဲးဘျဲးနၤဧၢနီၤ ဒီသကိးစၢန့ၣ်တဲဝဲ ဃိတကွၢ်, ကွၢ်တဃိတၢ်, ဃိမတၤဖီတ့ၢ်အီၣ်မတၤဝံၤလီၤ အီၣ်မ့ၤအီထံဝံၤလီၤန့ၣ် စဲးဖျိးဝဲန့ၣ်လီၤ. လဲၤတလဲၤ, လဲၤတလဲၤ ပှၤမုၢ်ဘၣ်လီၤလံ, ဘီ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 နၤ ခဲန့ၣ်ဖါတံၢ်နီၤ ဖုဆ့ပျိၢ်န့ၣ်နၤ လဲၤယီၢ်လီၤဝဲပှၢ်တဘ့ၣ်နၤ, လဲၤယီၢ်လီၤဝဲပှၢ်တဘ့ၣ်န့ၣ်နၤဧၢ, အဝဲဆဲးနီၣ်မၤနၢ်ကုရီးနၤဧၢ, ဝံၣ်တၢ်ခဲဒုးလိၤညါပၠးလံနၤ, ပှၤခဲန့ၣ်လီၤန့ၣ်နီၤ တၢ်လၢအဝဲဖုဆ့ပျိၢ်န့ၣ်နၤ, တဲထီၣ်ဝဲအဖိခွါ, ဒီးအလံၤခွါကီၢ်သးဝးန့ၣ်, ဒီးဒိၣ်ဖုခံဂၤန့ၣ်နၤ, အိၣ်ခိးဆိပာ်စၢၤခဲအံၤ သးကလဲၤလၢညါတကုာ်နီၤ, နာ်သက့သ့ၣ်န့ၣ် တနၤညါဒုးဘၣ်လီၤဒုး ပကလဲၤလၢညါတကုာ်လီၤ ပကမံတ့ၢ်ဖဲလီၤ, သနာ်က့တၢ်လီၤတူၢ်လီၤဆီမ့ၢ်အိၣ်တမံၤမံၤဒုး ပကဘၣ်ကွၢ်စ့လီၤ. ဖုဆ့ပျိၢ်န့ၣ် ဆ့ၣ်နီၤဝဲဃဲ, ဆ့ၣ်နီၤလီၤဒုးန့ၣ်နီၤ ခဲန့ၣ်ဝဲလဲၤဝဲလၢညါတကုာ်န့ၣ်နၤ ကနၣ်ဝဲ တလၢထီၣ်ဒီး ပကတဲမးနီၤ ဒိၣ်ဖုဒီးဖိခွါဒီးအလံၤလံဧါန့ၣ် ဝဲဆ့ၣ်နီၤထုးထီၣ်ဆီဃံဃဲ, အဝဲထုးထီၣ်ဝဲဆီဃံကယီ, ကယီကယီကယီလီၤန့ၣ်နၤ ပှၤခဲန့ၣ်ဘျီန့ၣ်နၤ, အတၢ်ဆၢထီၣ်ယါလဲၣ်န့ၣ်, ကွၢ်ဝဲဆီဃံန့ၣ် လဲၤလၢညါတကုာ်ဒုးနီၤ နကတိၤဝဲဝဲဂဲၤဝဲဒၣ်တၢ်အူတၢ်ပီလၢအသူတဂၤနီၤ သနာ်က့န့ၣ်, ခဲအံၤဝဲပာ်လီၤတ့ၢ်ဝဲဒၣ်ဒီးနီၤ အဝဲကျီၢ်ဖးသူခံဒု တဲဝဲ ပာ်လီၤဝဲဒီးကျီၢ်ဖးသူခံဒုန့ၣ် သုလဲၤလိၤလိၤဒုးနီၤ မုၢ်နၤခီဒုးကဂဲၤနသု, နကဂဲၤနသုနၤ အဆၢဖျါယါန့ၣ်မးနီၤ, ပှၤ ဖုဆ့ပျိၢ်န့ၣ်မၤထီၣ်ဝဲ ပှၢ်မတၤတဂၤ ဟဲဂဲၤတၢ်အူတၢ်ပီလၢသံၣ်ပူၤပှၢ်ပူၤတဂၤလဲၣ်နၤ, တၢ်အံၤဟဲဒၣ်အံၤဘၣ်လိၤလိၤဖဲအံၤဒုး ကဘၣ်သဂၢၢ်ဒုးကဘၣ်စ့လီၤနၤဧၢ မၤတဘၣ်ဘၣ်, ဃၣ်တရံးကျဲဒုးစံၣ်ပူၤသးတသ့ဘၣ်နီၤ, ပှၢ်တဂၤအံၤဒုးမ့ၢ်တၢ်သ့တၢ်ဘၣ်ကအိၣ်ထဲလဲၣ်နၤ, ပှၢ်ဖုဆ့ပျိၢ်န့ၣ် ထိလီၤခိၣ်ဟဲက့ၤလီၤနၤဧၢနီၤ, ခဲန့ၣ်တဲပၠးက့ၤဝဲ ဒိၣ်ဖုခံဂၤန့ၣ် ဒီးကီၢ်သးဝးဒီးဖိခွါကၠီၤမဲန့ၣ်နၤ ကဲ တနၤညါအံၤဒုးမံတပလီၢ်သး သနာ်က့တၢ်မ့ၢ်ကဲထီၣ်သးလီၤတူၢ်လီၤဆီမံၤမံၤဒုး, ဒ်သိးလၢအပူၤကွံာ်တဲညီနုၢ်အသိးလီၤနီၤ ကဘၣ်တဲသုအါအါဒုးအလီၢ်တအိၣ်လၢၤဘၣ်, ကဲ ပိာ်ထီၣ်အံၤခံပကလဲၤလီၤနၤ, ပိာ်ထီၣ်ဝဲဖုဆ့ပျိၢ်ခံန့ၣ်နၤဧၢ, လဲၤဝဲ ဘူးထီၣ် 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 ဘူးထီၣ်လီၤန့ၣ်နၤ, ခီလီၤဝဲပှၢ်တဘ့ၣ်န့ၣ်ဒုးနီၤ ပှ့ၤ ထံၣ်ကန့ၣ်ကျီခီလီၢ်လဲၤလဲၣ်နၤ, အ့ ကျီ ပှၢ်တဘ့ၣ်န့ၣ် ကျီခီလီၢ်ဘံဘူပာ်တၢ်ဧၢတဲဝဲ, နာ်သက့န့ၣ် မ့ၢ်ကျဲဖဲလဲၣ်ဘိလဲၣ်, မ့ၢ်အိၣ်ဖဲလဲၣ်ဘိလဲၣ် တထံၣ်မိၢ်လံၤမိၢ်ပှၢ်ဘၣ်နၤဧၢတဲဝဲ, ကျီသ့ၣ်တဖၣ်ခီလီၢ်သီသီလီၤနၤဧၢ, ဒီသကိးဒီဖိပၢ်စၢန့ၣ် လူၤကွၢ်လၢယၢ်ကီ ယၢ်ကီ ယၢ်ကီဒီးပှၤမုၢ်ဘၣ်လီၤလံနၤ ကဲ မုၢ်ဘၣ်လီၤလံ ပကအီၣ်န့ၣ် ပမ့ၤဘိၣ်ထံဘိၣ်လီၤ, အီၣ်မ့ၤဘိၣ်ထံဘိၣ်လီၤ ပကတ့ထီၣ်ဒဲဖိကၠီလီၤ တနၤညါဒုး, အဝဲသ့ၣ်န့ၣ် အီၣ်ဝဲမ့ၤဘိၣ်ထံဘိၣ်မတၤဝံၤလၢာ်လီၤန့ၣ် တ့ထီၣ်ဝဲဒဲဖိကၠီနၤ, တ့ထီၣ်ဝဲဒဲဖိကၠီဝံၤအဆၢကတီၢ်န့ၣ် မုၢ်လီၤနုာ်လၢကစၢၢ်ချၢလံနၤ, တဲဝဲလၢတဘိလံယံၤန့ၣ်ဒုး နၢ်ဟူဒုး တမ့ၢ်လၢကဒၢကဒၢဒိၣ်ဒိၣ်ဘၣ်နၤ, ဘၣ်ထံၣ်ထံၣ်န့ၣ် ကိးပသူမဲာ်ဒိၣ်န့ၣ်မ့ၢ်နီၤ နနၢ်ဟူဖျါစ့စ့လီၤမး ပှၤ ကျီသ့ၣ်တဖၣ်န့ၣ် အဝဲကိးန့ၣ်နၤဧၢ အကလုၢ်န့ၣ်လီၤပျံၤရၣ်နၤတဲဝဲ, ဝံၤ ဖုဆ့ပျိၢ်န့ၣ် ဆဲးထီၣ်နၢ်ကုရီးနၤဧၢ, ကဲ ဒိၣ်ဖု ပှဲၤဘၣ်လံ ကလဲၤထီၣ်အီၣ်မီၤထူမီၤခွါလၢသ့ၣ်ခံလီၤတဲဝဲ, အဝဲသ့ၣ်န့ၣ်ထီၣ်ဝဲသ့ၣ်ခံလီၤ, ထီၣ်ဝဲလၢဒဲဖိကၠီပူၤန့ၣ်နၤ သူၣ်ထီၣ်ဝဲဒဲဖိကၠီလၢဒိၣ်ယံၤနၤ သ့ၣ်နာ်က့သ့ၣ်ဒီးဒ့အါယံၤ ဒိၣ်ယံၤကျၢၤယံၤနၤ ဒီသကိးစၢန့ၣ်နီၤ ကဲန့ၣ်ဆ့ၣ်နီၤအိၣ်ခိးတၢ်ဃဲနၤ မုၢ်လီၤနုာ်လံ, မုၢ်လီၤနုာ်ဒီးမုၢ်ဟါယံၤလီၤတဲဝဲ အိၣ်ခိး အိၣ်ခိးနၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်ဘၣ်နီၤ ကလံၤနၤဟဲဝဲကဖီ ကဖီကဖီနၤလၢသ့ၣ်ခိၣ်ကၠီၤန့ၣ်နၤ, ဝံၤကလံၤဟဲကဖီကဖီကနၢကနဲ ပကတဲမးကျီၢ်ကၠိနၤဧၢ, တဲဝဲပိၢ်န့ၣ် ကျီၢ်အိၣ်ဝဲဒီကရၢန့ၣ်နၤတဲဝဲ, လီၤဂာ်နၢဝဲဒီး ဒ်သိးတဘျီတခီၣ်ဘၣ်ဟး, မ့ၢ်ထံကျီၢ်ဒီဒူၣ်ဒီထၢလဲၤဖၠးဘၣ်ကပၤလီၤနၢယါန့ၣ်မ့ၢ်နီၤ ဝံၤ ဖါတံၢ်ကၠီၤ ဖါတံၢ်ကၠီၤဖုန့ၣ်နီၤ အဝဲ ဖုဆ့ပျိၢ်န့ၣ်အိၣ်ဃဲသဲဘၣ်နၤ, ဒိၣ်ဖုခံဂၤန့ၣ် ကွၢ်ဝဲဖုဆ့ပျိၢ်မဲာ်သၣ်န့ၣ် ကလံကလး ကလံကလးနၤ, ပှၤ တဲထီၣ်ဒုးတဲထီၣ်တဘူးယံၣ်ဘၣ်, မ့မ့ၢ်လၢကၠီၤမဲဒီး ကီၢ်သးဝးဒုးကနၣ်ထံတၢ်ဃဲနၤ, ကၠီၤမဲန့ၣ်တဲထီၣ်ဝဲကဲပၢ်ဧၢ တခါအံၤဒုးကဘၣ်မၤလီၤသ့ၣ်တဝဲ အိၣ်ခိးဆိပာ်စၢၤဖိခွါ, သနာ်က့န့ၣ် ပၢ်ကတဲနၤနီၤ ကဘၣ်မၤယဲလဲၣ်ဘၣ်လဲၣ် ခဲန့ၣ်အိၣ်ခိး အိၣ်ခိး အိၣ်ခိးတၢ် အိၣ်ခိးဝဲကၠိဝဲယံၤ ဒီးကၠိဝဲန့ၣ်လၢအယံၤန့ၣ် တဲဝဲ ဟဲလၢပှၤသးပှၢ်တဂၤ ဒီးကျီၢ်ဖးတခိၣ်နၤဧၢ တဲဝဲ, ဟဲဝဲဘူးထီၣ် ဘူးထီၣ်ပှၤကျီၢ်န့ၣ် မဲာ်သၣ်ချံအိၣ်မးကဝီၤအူဒီး ဆဲးထူလီၤယၤခီၣ်န့ၣ်နၤ, ကိးပသူထီၣ်ဝဲထံၣ်ထံၣ်န့ၣ်နၤဧၢ, ဖဲတၢ်တကွံတကွီၢ်န့ၣ် သ့ၣ်လၣ်အူသ့ၣ်ဒံဝၣ်ဒံနၤဧၢ, ဖျိးဟးဟးနၤတဲဝဲ ကလံၤဆိမးနီၤ. ဝဲဟဲဝဲဒ်သိးတၢ်သူၣ်ဒိၣ်သးဖျိး ဒ်သိးတၢ်သူၣ်ဟ့သးဟ့န့ၣ်နၤဧၢ, ကျီခံဒုန့ၣ်တဲဝဲ. သနာ်က့န့ၣ် တၢ်ဖုပှၢ်န့ၣ် ကၠီဝဲဒီး အိၣ်ဆီကြီတဖျၢၣ် နာ်သက့န့ၣ် တွံၢ်ဝဲဒီးကျီပျံၤထံ ကျီခံဒုန့ၣ်နီၤ ပျံၤခံဘိန့ၣ် တွံၢ်ဝဲစုတပၤလီၤတဲဝဲ. တၢ်ဟဲဘူးထီၣ် ဘူးထီၣ်ဘူးထီၣ်လီၤန့ၣ် ကွၢ်ကၠိတၢ်လၢသ့ၣ်ခံန့ၣ်ဃဲနၤ, ပှၤနသုတစၢအံၤနီၤ ဘၣ်မနုၤဃိသုတၢ်တပာ်လံာ်ပာ်ကဲယၤတအိၣ်လဲၣ်နၤ. တၢ်လီၢ်တကဝီၤအံၤဒုနီၤ စးထီၣ်ဖဲနီၤ ယဟဲဝဲလီၤအံၤဒုနီၤ ကဲထီၣ်ယတၢ်လီၢ်တၢ်ကျဲ ယဟီၣ်ခိၣ်ကပ့ၤလံ. ဘၣ်မနုၤဃိသုတပာ်လံာ်ပာ်ကဲယၤဘၣ်လဲၣ်နီၤ, သုလဲၤတကုးဘိဒီးန့ၣ်နီၤ ယအိၣ်တၢ်အိၣ်တၢ်ဆိးလီၢ်ဖဲဖဲန့ၣ်လီၤ. နသုတလဲၤတုၤလၢယအိၣ်ဘၣ်လဲၣ်, သုတဃ့ဒီးယကစူးကစၢ်ဘၣ်လဲၣ်နီၤ. သုကဲထီၣ်မိၤဆိအံၤသုအံၤလၢဃၢၤဝဲ, သုဟးမၤနၢ်စံၣ်နၢ်စူးတၢ်လီၤမး, သုတပာ်ကဲတၢ်လီၢ်တၢ်ကျဲလဲၣ်နၤ. ပှၤခံဘျီန့ၣ် ဖုဆ့ပျိၣ်န့ၣ် ကွၢ်လီၤဝဲဘျးနၤ, ပှၤတကၠိန့ၣ် ဖုဆ့ပျိၣ်န့ၣ် တဲထီၣ်ဝဲတမူတကိးဒီးဖိလံၤသ့ၣ်တဖၣ်န့ၣ်, ကဲသီၣ်သဲတဂ့ၤအီၤ, တၢ်ဝဲယကဘှါစဲတဂၤလီၤ. ခဲန့ၣ် ဖုဆ့ပျိၣ်န့ၣ် ဂဲၤထၢၣ်ဝဲကယီကယီကယီနီၤ, ဖီၣ်တံၢ်ဃာ်ဝဲသ့ၣ်ဒ့န့ၣ်နၤ, ကွၢ်လီၤတၢ်ဘျးနၤ. ပှၤတမ့ၢ်ဒ်တၢ်အဂၤဘၣ်နၤဒိၣ်ဖု, တၢ်လၢတၢ်လီၢ်တၢ်ကျဲဟီၣ်ခိၣ်ကပ့ၤဝဲအံၤန့ၣ်ဒီး တမ့ၢ်လၢနကစၢ်သူၣ်ထီၣ်န့ၢ်တ့ထီၣ်န့ၢ်ဘၣ်နီၤ, အိၣ်ဒၣ်ကစၢ်လီၢ်ကစၢ်ကျဲလီၤ, ဒီးအိၣ်ပာ်လၢပျၢၤလံၤလံၤလံၤ, မ့ၢ်ဝဲန့ဆၢၣ်တၢ်ဘၣ်တ့အသိးလီၤနီၤ. ပှၤနဟဲသိၣ်ဟဲသီတၢ်နတဲတၢ်ခါအံၤဒိၣ်ဖုဧၢနီၤ, လီၤဂာ်မးနကဲဝဲဒၣ်ဟီၣ်ခိၣ်ဒီဖျၢၣ်ကစၢ်လဲၣ်ဒၣ်. ပှၤခဲလီၤဖုဝါကံန့ၣ် ကွၢ်လီၤ ကစၢ်ဧၢ, ဖုဝါကံဂၤမဲာ်သၣ်ဒီး အိၣ်မးဂီၤအူနၤ, သနာ်က့န့ၣ်နၤ, အမဲာ်သၣ်ချံဒ်သိး ကဝီၤကြီဝဲတအိၣ်ဘၣ်နၤတဲဝဲ. အိၣ်ဝဲကနဲ အမဲာ်သၣ်ချံဝါလဲၤလဲၤလီၤ, သနာ်က့အဂီၤမးနီၤ. ပှၤတကၠိနၤ ဖုဆ့ပျိၣ်န့ၣ်တဲထီၣ်ဝဲနီၤ, ပှၤဒိၣ်ဖုဧၢ, ပှၤနကွၢ်ထီၣ်ခါနမဲာ်သၣ်ခါအံၤဒုး မ့ၢ်လီၤပျံၤဂၤလဲၣ်နၤဒိၣ်ဖုတဲဝဲ. အဝဲတဲထီၣ်နီတမံၤအီၤနၤ, တကၠိဖိလဲၣ် ဘၣ်ဒီးအဝဲပှ့ၤဝဲဒၣ်မးနီၤ. အဝဲပျၢ်လီၤဝဲကျီခံဒုန့ၣ်နၤ, တကၠိဖိလဲၣ်တဲဝဲ ကျီခံဒုန့ၣ် ဘျၢၣ်ဝဲသ့ၣ်တခိၣ်န့ၣ်နၤ, ဘျၢၣ်ဒီးဘျၢၣ်, ဘျၢၣ်ဒီးဘျၢၣ်နၤ, ဝံသ့ၣ်တခိၣ်န့ၣ်ဒိၣ်ယံၤနၤ, ဟိးဝဲယီၤယူၤ, ယီၤယူၤနၤ. ပှၤတကၠိဝဲကိးပသူအီၤလံနၤဧၢ, ဟ့, ဖိခွါ, ဘျၢၣ်မ့ၢ်ဆူ, ဘျၢၣ်မ့ၢ်ဆူ, ဘျၢၣ်ကါလီၤသ့ၣ်တခိၣ်အံၤမ့ၢ်တုၤလၢကါန့ၣ်, ပှၤသ့ၣ်တဖၣ်အံၤတပာ်လံာ်ပာ်ကဲတၢ်ဘၣ်နၤ, ပာ်ဆံးပာ်ရၤမး, ဘျၢၣ်, ဘျၢၣ်မ့ၢ်ဆူ. ပှၤကျီခံဒုန့ၣ် ဘျၢၣ်ဒၣ်ဒ်ယံာ်ဒ်ဆူၣ်နီၤ, ဒ်ယံာ်ဒ်ဆူၣ်နီၤနၤ. ပှၤကၠိနၤ ဖုဆ့ပျိၣ်န့ၣ်တဲထီၣ်ဝဲကဲ ဖိခွါဧၢ, ခါအံၤဒုး ကဘၣ်ကွၢ်ကျဲၤတခါလီၤနၤ. ဖုဆ့ပျိၣ်န့ၣ်တဲထီၣ်ဝဲကီၢ်သးဝးနၤဧၢ, ကဲဖုလံၤ, ဒ်သိးဖုတဲတ့ၢ်နၤအသိးလီၤ, ခးလီၤကျီခံဒုန့ၣ်, ဖိခွါ, နၤတဒုနီၤ ဒီးနဒ့ဖိတဒု, ကဲဒိၣ်ဖုဧၢ, နသုန့ၣ်တလိၣ်မၤစူၤမၤစဲးနီတမံၤတဂ့ၤ, အိၣ်ခိးဆိပာ်စၢၤကအံၤအီၤ. ပှၤကၠိကီၢ်သးဝးဂီၤလီၤဝဲဃဲနၤ, ကၠီမ့ၢ်န့ၣ်ကွၢ်လီၤဒီးဂီၤလီၤဝဲဃဲနၤ, တကၠိဖိန့ၣ်နၤဧၢ, တဲဝဲ ပာ်အူထီၣ်လံနၤ, ပှၤတုၤလၢပာ်အူထီၣ်န့ၣ် ပှၤ ကျီခံဒုန့ၣ် ကိးပသူဝဲထံၣ်န့ၣ်, တဲဝဲဟးစံၣ်ဝ့ၤစံၣ်ဝီၤကၠိဝဲန့ၣ်နၤဧၢ, တဲဝဲ လီၤသွံးလီၤသွံးလီၤသွံးလီၤန့ၣ်နီၤ, ကဲထီၣ်က့ၤလၢတၢ်ကံးညာ်သူသူခံဘ့ၣ် တဲဝဲ. ကဲထီၣ်က့ၤတၢ်ကံးညာ်သူသူခံဘ့ၣ်န့ၣ်နၤ, ပှၤဖုဝါကံန့ၣ်နၤဧၢ, တဲဝဲ ပဒိးပဒ့ၣ်ဒၣ်ဘၣ်ဃးလၢရိးထီၣ်တၢ်အူတၢ်ပီန့ၣ် ပတုာ်မၤခရူၣ်ယ့လီၤ. ပှၤကၠိနၤဧၢ, အဝဲဒ့ၣ်ဒိၣ်လီၤစုနီၤ, အူသူတၢ်ထံၣ်အံၤထံၣ်န့ၣ်နီၤ. တၢ်ကံးညာ်ခံဘ့ၣ်န့ၣ် ဟဲက့ၤလီၤတဲာ်ဝဲဒၣ်စုလိၤဃဲနၤ, ပှၤတၢ်သ့တၢ်ဘၣ်အံၤအိၣ်ယံၤမုၢ်နၤဒိၣ်ဖုတဲဝဲ. ပှၤတၢ်န့ၣ် ဝဲကမၤထီၣ်ဝဲ တၢ်အူတၢ်ပီဖးဒိၣ်အသိးနီၤ. ခဲန့ၣ် ဖုဆ့ပျိၣ်န့ၣ် တဲထီၣ်ဝဲကဲ ဖိခွါဧၢ, ဟဲကၠီၤဆိကျိဒံး. ပှၤကဲဘျီဒုး ကၠီၤမဲန့ၣ် နဲၣ်ကၠိဃီၤဝဲဖိခွါကျိဆၢကတီၢ်န့ၣ်နၤ, ပှၤဝဲရိးထီၣ်တၢ်အူတၢ်ပီအံၤလံ, ဖုဆ့ပျိၣ်န့ၣ်မ့ၢ်နီၤ, ရိးတရိး, ရိးတရိးနၤဧၢနီၤ, ဟဲလၢကဆီဒီးသံနီၤ, ဟဲလၢဘီသိၣ်ဒီးသံ, ဟဲတၢ်ဖိတၢ်လံၤတၢ်အၢတၢ်သီတၢ်ဒူတၢ်ကိးတမံၤတမံၤတမံၤ မ့ၢ်ဘၣ်န့ၣ်ကျိန့ၣ် ကဘၣ်သံခဲလၢာ်လီၤနၤဧၢ. ပှၤဖုဆ့ပျိၣ်န့ၣ် ထူကဖၣ်သၣ်ကမဲယါန့ၣ်ဝံၤလီၤန့ၣ်နၤ, ဂီၤလီၤဝဲကျိဃဲနၤ. ဖုပှၢ်ကံဂၤန့ၣ်လၢရိးတၢ်အူတၢ်ပီနီၤ, ဘိးထီၣ်ကတၢၢ်န့ၣ်မ့ၢ်နီၤ, တကၠိဖိန့ၣ် ပာ်အူထီၣ်လံနၤဧၢ, ပှၤပာ်အူထီၣ်ဖုပှၢ်ကံဂၤန့ၣ် ရ့းမးပြူနၤဧၢ. ဝံဖုပှၢ်ကံရ့း တကၠိဖိန့ၣ်နၤဧၢ, တဲဝဲဖဲအလိၤန့ၣ်နၤ, မ့ၢ်မတၤဒုလဲၣ် မတၤဒုလဲၣ် တဲတဘၣ်အီၤတဲဝဲ. ဟးထီၣ်ဝဲဒ်န့ၣ် ကပီၤကပြုၢ်သူသူဟ့ဟ့ဘီဘီဂီၤဂီၤလၢ်လၢ်နၤ, ပှၤကွီလူကွၢ်ကၠါပာ်န့ၣ် ဟးထီၣ်ဝဲကယီ ကယီ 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 ကယီလၢာ်လီၤန့ၣ်, ဖုပှၢ်ကံဂၤန့ၣ် အိၣ်ဆီကျီလီၤပ့ၤဝဲဆိအံၤ, အိၣ်မးခံယူၤ တဲဝဲတထံၣ်လၢၤတၢ်နီတမံၤလၢၤဘၣ်နၤခဲန့ၣ်. ပှၤတုၤလၢနီၤ ဘၣ်ဃးလၢတၢ်အူတၢ်ပီဆူၣ်ဆူၣ်ကိၢ်ကိၢ်အစိကမီၤ ဘၣ်ဝဲဒီးမိၤဆိတၢ်အူတၢ်ပီလီၤန့ၣ် တဲဝဲ. ပှၤတကၠိဒုး ဘှ့ၣ်လီၤညါလီၤဂာ်ဒ်သိးပှၤလူၤပ့ၤမ့ၣ်အူဒီးထံန့ၣ်န့ၣ်တဲဝဲ, ခဲန့ၣ်ဘျီန့ၣ်နီၤ ဖုက့ပျိၢ်န့ၣ် ဆ့ၣ်နီၤဝဲကယီ ကယီ ကယီကယီလီၤန့ၣ် နတဲထီၣ်ဝဲကိးသးဝးဒီးဖိခွါန့ၣ် ကဲတံၢ်လီၤသုကျိအိၣ်ကတီၤဖးစၢၤသုသးကဲဒိၣ်ဖုနီၤ, သနာ်က့တၢ်ဝဲအံၤဒုးနီၤ တမ့ၢ်တၢ်ဂ့ၢ်နီတမံၤဘၣ်ဒိၣ်ဖု, မ့ၢ်ဝဲပှၤလၢသူဝဲတၢ်အူတၢ်ပီအစိကမီၤနီၤ ဟးလၢသံၣ်ပူၤပှၢ်ပူၤ, တၢ်သ့ၣ်တဖၣ်အံၤနီၤ ကဲထီၣ်က့ၤလၢပကတဲမးနီၤ ဘီသိၣ်ဝံနါနီၤ ကဲထီၣ်က့ၤလၢတၢ်ဖိတၢ်လံၤလၢအၢသီသီသ့ၣ်သ့ၣ်မး, တၢ်သ့ၣ်တဖၣ်အံၤဘၣ်ပလီၢ်ပဒီသး, သနာ်က့သးကွၢ်ကျဲၤဝံၤလံနီၤ. ဖုပှၢ်ကၠံခံဂၤန့ၣ်မးနီၤ ပှၤတသီၣ်တသဲလၢၤဘၣ်နီၤ, ဘၣ်မနုၤအဃိလဲၣ် တၢ်ကါအံၤဒုးတထံၣ်ဘၣ်နီတဘျီဘၣ်တၢ်, စးထီၣ်ဖဲပိာ်ဝဲဖုကၠံပျိၢ်ခံတၢ်, ထံၣ်ဘၣ်ဝဲတၢ်တမံၤဘၣ်တမံၤနီၤ တၢ်လီၤလူၢ်လီၤလးလီၤတူၢ်လီၤဆီမးဖးဒိၣ်နၤ ပှၤတကၠိဒီးကိးသးဝးန့ၣ် ကွၢ်ဃီၤဖုနၤ ဟု ဟုဖုတဲဝဲ, ဒီးတဟဲနီတမံၤလဲၣ် သးကခးယဲတဲဝဲ, တလိၣ်ခးလီၤဘၣ်ဖုလံ, လဲၤဆူညါဘၣ်န့ၣ်ခးဘၣ်လီၤနီၤ, တၢ်သ့ၣ်တဖၣ်အံၤဒုးဘှ့ၣ်လၢာ်လံလီၤမၢ်လၢာ်လံဖုလံ, ခဲမုၢ်ဆ့ၣ်ဒုးပကဘၣ်ခူၣ်လီၤက့ၤနီၤ ဖါတံၢ်ဂၤကၠိၣ်လီၤနီၤ, ဖဲမံနီၤလီၤဃံန့ၣ် ဘၣ်သ့ၣ်ကထံၣ်ကတၢ်ကၠိၣ်တကုာ်လီၤ တဘၣ်နီတမံၤဘၣ် အိၣ်ဘှံးအိၣ်သါက့ၤအီၤနီၤ. ခဲန့ၣ် အဝဲသ့ၣ်န့ၣ် အိၣ်ဘှံးအိၣ်သါဆ့ၣ်နီၤတဲသကိးက့ၤဒၣ်နံၤနူၤ နံၤနူၤ နံၤနူၤ နံၤနူၤနၤဧၢ, တကၠိၣ်ဘျီဒီးဘူးထီၣ်လၢ ဖီဖီမုၢ်လီၤဘူၣ်သးမံလံနီၤ, ပှၤကဲလီၤဒုး ဘၣ်တဲလၢအဖုန့ၣ်မးနီၤ, ဖုဆ့ပျိၢ်န့ၣ်နၤဧၢ, ထုးထီၣ်ဝဲနီၤ အဒီတဘ့ၣ်ဃဲနီၤ, ထုးထီၣ်ဝဲအဒီလီၤန့ၣ် ကမံလီၤနၤဧၢ, ခဲန့ၣ်ဝဲရိးထီၣ်တၢ်အူတၢ်ပီလီၤန့ၣ် ဖဲအဒီလီၢ်လံၤဟးကၠီၤဝဲတဘ့ၣ်န့ၣ်မးနီၤ, အဝဲကွံာ်လီၤဆဲးဝဲနၤဧၢ, လီၤဆဲးဝဲစွံ ဖဲသ့ၣ်ခီၣ်ထံးန့ၣ်ကၠိနီၤ, ကဲလီၤဒုးတဲဝဲမံန့ၢ်လံမံလီၤတဲဝဲ, သနာ်က့ဒုး တၢ်သံတၢ်ဘၣ် တမံလၢအိၣ်ထဲန့ၣ်တဲဝဲ, သနာ်က့ကဘၣ်မံလီၤတဲဝဲ, သးကွံာ်လီၤဒီတဘ့ၣ်ဒုး မ့ၢ်ဒၣ်ဒီယိယိဖိတဘ့ၣ်လီၤနီၤ, ခဲန့ၣ် အဝဲသ့ၣ်န့ၣ်မံလီၤတဲဝဲ အဝဲသ့ၣ်န့ၣ်မံဒီဒီနၤတုၤလၢမုၢ်ဝါလီၤန့ၣ်နီၤ, စးထီၣ်ဖဲတၢ်ကဲထီၣ်သးဝံၤအလီၢ်ခံန့ၣ်နီၤ, သနာ်က့တၢ်ကဲထီၣ်သးနီတမံၤလၢၤဘၣ်, မံဘၣ်အ့စ့စ့လီၤတဲဝဲ. မုၢ်ဝါလီၤန့ၣ်နၤ ပှၤကွၢ်စူၣ်လီၤတၢ်န့ၣ်နၤ, ဖုမၤဆၢဖုနၤဧၢ, ကွၢ်စူၣ်လီၤတၢ်တဂၤတဂၤထံၣ်နီၤ, ထံၣ်ထီၣ်ဝဲဘီသိၣ်ဒုနၤ ဝံၤလီၤဝဲဖဲသ့ၣ်ခီၣ်ထံးန့ၣ်နၤ, မဲာ်လ့ၤကွံာ်နၤ, ကွၢ်လီၤစူၣ်လီၤလၢသ့ၣ်ခံန့ၣ်သ့လံနီၤ, ထီၣ်ဆိလီၤလံမးဒီးသံလၢဖီဖီမုၢ်န့ၣ်လံမးနီၤ. ဖဲဝဲသ့ၣ်မံကမၣ်သးဆၢကတီၢ်န့ၣ်တဲဝဲ, တၢ်တသီၣ်သဲနီတမံၤဘၣ်နီၤ, သနာ်က့န့ၣ် ထံၣ်ဝဲလၢဘီသိၣ်သံတဒုနီၤ. ဝ့ၢ်ဖုဆ့ပျိၢ်န့ၣ် ကွၢ်လီၤဝဲနံၤလီၤကမူၣ် ကမူၣ်ကမူၣ်နၤ, ပှၤတဘ့ၣ်ဘီသိၣ်ဝံနၤဝဲ ဘီသိၣ်ဒံဒု ခိၣ်နူာ်ဖးစါညါနၤပှၤအံၤ, အဒိၣ်ဖုခံဂၤန့ၣ် ကွၢ်ဘျါနၤ, ပှၤဒိၣ်ဖုကလဲၤခီလဲၣ်, ကွၢ်ကၠိဝဲလၢအယံၤန့ၣ် အိၣ်တၢ်ကၠိၣ်တကျီၢ်န့ၣ်နီၤ, ဖုသးပှၢ်န့ၣ်ကၠိၣ်န့ၣ်, အမ့ၢ်ဝဲဒိၣ်ဖုမနၤကဒီးသံဝဲဖုသးပှၢ်တဂၤလီၤဒီး, နတၢ်အံၤတသ့ၣ်ခီၣ်ထံးတသံဒီးဘီသိၣ်ဒုနၤ, ဘီသိၣ်ရၢအစါမးဒိၣ်ဖု နၢဘၣ်ပှၤကညီကၠိနီၤ, သူၣ်လီၤဘူးသူၣ်လီၤဘဲ ဘူၣ်သးအီၣ်ဝဲဆၣ်စ့ဒိၣ်လၢန့ၣ်, ပှၢ်တဘ့ၣ်အံၤခီဖျိလၢအိၣ်ဒီးတၢ်ဖုပှၢ်တဂၤအံၤနီၤ, ဘီသိၣ်တအီၣ်ဘၣ်ဆူးတအီၣ်ဘၣ်ဆၣ်ဘၣ်, နၢဝဲပကၠိလီၤန့ၣ် တၢ်ကထီၣ်အီၣ်ပှၤလၢသ့ၣ်ခံဒၣ်အံၤ, သနာ်က့န့ၣ် ကွၢ်က့ၤလၢဒီတဘ့ၣ်န့ၣ်နၤဧၢ, တလီၤဆဲးခိၣ်လၢၤဘၣ်နီၤ, လီၤဆဲးက့ၤဝဲလၢသ့ၣ်ကပၤန့ၣ် တဲဝဲ အိၣ်ကနဲ တၢ်သွံၣ်တၢ်သွံၣ်လဲၤလဲၤလီၤနီၤ, ဘီသိၣ်သွံၣ်မးနီၤ. ပှၤဘၣ်ဒီး ဖဲဘီသိၣ်ဒုန့ၣ် ကကၠီၤထီၣ်ဝဲ ထီၣ်ဝဲဒၣ်သ့ၣ်ကဘၢကဘၢဆၢကတီၢ်န့ၣ် ဘၣ်ဒီးဒီတဘ့ၣ်ကဂဲၤအီၤဖးနးယါနၤ, ခဲန့ၣ်လီၤ အဝဲသ့ၣ်စံၣ်လီၤတုၤလီၤန့ၣ် ခူၣ်ဘၢလီၤက့ၤဝဲဘီသိၣ်တဒုန့ၣ်, ဒီးဖုသးပှၢ်နီၤ ဖါတံၢ်က့ၤဝဲတၢ်အူတၢ်ပီတဂၤန့ၣ်လီၤ. ခူၣ်ဘံၣ်ခူၣ်ဘၢလီၤမူးမူးနီၢ်နီၢ်လီၤန့ၣ် ခဲန့ၣ်အဝဲ ဖုဆ့ပျိၢ်န့ၣ် တဲထီၣ်ဝဲပိာ်အံၤခံမဲာ်ဘုးအီၤ, သနာ်က့န့ၣ်ဒုး တၢ်တီဒုးတလၢက့ၤလံ, ပကလဲၤကွၢ်ဒ်ဘိးဘိးန့ၣ်နီၤ, ပကလဲၤကွၢ်ပကတဲမးတကုာ်ဖိန့ၣ် ဘူးထီၣ်ဘူးလီၤဒီးဖုသးပှၢ်တဂၤ တၢ်လီၢ်တၢ်ကျဲတဲတဘၣ်ဘၣ်, အဝဲသ့ၣ်ပိာ်သးခံလီၤတဲဝဲ. အဝဲသ့ၣ်န့ၣ် ပိာ်သးခံန့ၣ် လဲၤဝဲတကုာ်လီၤန့ၣ် ထံၣ်ဝဲလၢဒဲတဖျၢၣ်နီၤ, ဒဲတဖျၢၣ်န့ၣ် ပှၤသူၣ်ဝဲဃ့ဃီၣ်ဒီးနၤဧၢ, ခီၣ်ဒီးထီယံၤ ဃီဒီးပှၤဘီးထီၣ်ဝဲလၢဟံၣ်ပူၤန့ၣ်တဲဝဲ. အခိၣ်န့ၣ်ကဟံးလၢ် တဲဝဲပှၤ, သနာ်က့ဒုး ဃီန့ၣ်အိၣ် 12 သွါန့ၣ်တဲဝဲ, ပှၤထီၣ်ဃီန့ၣ် 12 သွါဒီးအဟံၣ်ဖျၢၣ်န့ၣ် အခီၣ်ဖးထီညါမးနီၤ. အဝဲသ့ၣ်န့ၣ်လဲၤဘူးထီၣ် ဘူးထီၣ်ဘူးထီၣ်တသီၣ်တသဲနီတဂၤဘၣ်နီၤ. ခဲန့ၣ်အဝဲ ဖုဆ့ပျိၢ်န့ၣ် စးကွၢ်တၢ်ကယီ ကယီကယီကယီနၤ, ကဲကဲကဲ ပာ်ယါတသ့ဘၣ် ကျီကၢ်ကယီ, ဝ့ၢ်ကျီကၢ်ဘူးဧါဒိၣ်ဖု ပှၤဟံၣ်ပှၤဃီဧါသု, ဖုသးပှၢ်ဂၤအံၤလီၤနီၤ, မ့ၢ်ဝဲတၢ်လီၢ်တၢ်ကျဲဖဲအံၤလီၤနီၤ, ကျီကၢ်လီၤကယီ ယမ့ၢ်တဲသုန့ၣ် ပှၤကျီအံၤလီၤနၤဧၢနီၤ, သနာ်က့ကီၢ်သးကဝၤဒီးကၠီၤမဲဒုး ထုးထီၣ်ဃဲၤကျီကလီၤနၤဧၢတဲဝဲ, ကျီတကျီ ကျီတကျီနၤ, ကျီဝဲဝံၤလီၤနီၤ, မ့ၢ်ဘၣ်တဲလၢဖုန့ၣ် ဖုဘၣ်ကၠံခံဂၤကျီအံၤလီၤနၤဧၢ, ဒိၣ်ဖုခံဂၤန့ၣ်တဲဝဲ, ကျီဝဲတကၠိဝဲဒီးတၢ်လီၤပှီၢ်လီၤနၤ, အတၢ်လီၤပှီၢ်လီၤတၢ်ရ့းမးပရူနၤ, တဲဝဲဒဲလၢဒီပူၤန့ၣ် မ့ၢ်လုၢ်ပှၤနဲပှၤတၢ်ဂီၤတၢ်ဖီၣ်ဘၣ်ဃးလၢပှၤသွံလီၤဒီးသးသ့ၣ်တဖၣ်န့ၣ်မ့ၢ်နီၤ, အိၣ်ဝဲဒီဒူၣ်ဒီထၢန့ၣ် တဲဝဲအ့ ဖုဆံးပျိၢ်ကွၢ်ဝဲန့ၣ်န့ၣ် ဖုးမးဆၢဖုးယ့ၢ်လီၤ. လၢဃုာ်ဝဲပှၤအံၤ ကိးကွဲဝဲတၢ်တဂ့ၤတဝါ ပှၤတၢ်ဂီၤတၢ်ဖီၣ်သ့ၣ်တဖၣ်ဒီဒူၣ်ညါမုၢ်နီၤ. အတၢ်အံၤဒုးဖဲအသံခါန့ၣ်နီၤ, ခီဖျိလၢအသးသ့ၣ်တဖၣ်န့ၣ်နၤ ဟးထီၣ်မ့ၢ်နီၤ, တၢ်ဖိတၢ်လံၤလၢတ့ဝဲလၢပကတဲမး ဟီၣ်ခိၣ်ကပ့ၤသ့ၣ်တဖၣ်န့ၣ်မ့ၢ်နီၤ, ကဘၣ်မ့ၢ်တၢ်တခါအံၤလီၤနီၤ. ဖုဆံးပျိၢ်န့ၣ် တဲပျးဝဲဒိၣ်ဖုခံဂၤန့ၣ် ဒီးကၠီၤမဲဒီးကီၢ်သးဝးန့ၣ် တဲပျးဝဲမတၤဝံၤလၢာ်လီၤန့ၣ်နီၤ, အဝဲသ့ၣ်န့ၣ်လီၤဘဲထီၣ်လံနီၤ, လဲၤဆူညါတကုာ်ဒီးထံၣ်ဝဲထံဖိကျိဖိန့ၣ်နီၤ. အီၣ်မ့ၤအီထံမတၤဝံၤလၢာ်လီၤန့ၣ် စဲးလဲၤဝဲန့ၣ်လီၤ. Sorry, စဲးလဲၤဝဲတကုာ်ဒီးလီၤန့ၣ်နီၤ, ကွၢ်ကၠိဝဲလ့ဖးဒိၣ်နီၤ, ဖျၢၣ်န့ၣ်ဖျါလံနီၤ. ပှၤဖုပှၢ်ကၠံဂၤတဲထီၣ်ဝဲနၤဧၢ, ဖုပှၢ်ကၠံခံဂၤနီၤ, ပှၤဒိၣ်ဖုဧၢ, ဘူးထီၣ်ဘူးလီၤလံနီၤ, တဝီဖျၢၣ်ဒုး နာ်သက့န့ၣ် ပကလဲၤမံတ့ကျဲကျဲတနၤနီၤ, မုၢ်ဝါအီၤဒုး ဂီၤခီဒုး ပလဲၤကတုၤလီၤနီၤ, ကီၢ်သးဝးသရၣ်နီၤ. ကၠီၤမဲန့ၣ်တဲထီၣ်က့ၤဝဲနၤ, ကဲပၢ်ဧၢ, ဒ်သိးတံခံဂၤတဲန့ၣ် ဘၣ်ယၤနၤတဲဝဲ, ဘူးထီၣ်ဘူးလီၤလံနၤတဲဝဲ, ဘူးထီၣ်ဘူးလီၤလံနီၤ, နာ်သက့တဘၣ်နီတမံၤဘၣ်, ကဲ ပကဖီတ့အီၤ. အဝဲသ့ၣ်န့ၣ်နီၤ မ့ၢ်ဘၣ်တဲလၢဖုန့ၣ် မံတ့ဝဲခဲအံၤတနၤနီၤ, မံတ့ဝဲခဲနၤလီၤတုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ် ထိးလီၤဝဲခိၣ်လိၤလိၤ ဝဲဝးတဝီန့ၣ်လီၤ. ပှၤတဝီဒိၣ်ထီၣ်ဖးဒိၣ်ညါနၤတဲဝဲ လဲၤဝဲဘူးထီၣ်ဘူးလီၤ, ဘူးထီၣ်ဘူးလီၤလီၤန့ၣ် အ့ တၢ်အိၣ်မးဘှ့ၣ်ယုၢ် သနာ်က့လၢတဝီခၢၣ်သးန့ၣ်နၤ, တၢ်ကလၢၤကမၢတခါနီၤ, တၢ်ကလၢၤကမၢသိးပှၤတဲဒၣ်ပှၤအိၣ်ဒီဒူၣ်ဒီထၢယါန့ၣ်မ့ၢ်နီၤ. ခံန့ၣ်ဖုဆံးပျိၢ်န့ၣ် တဲထီၣ်ဝဲဒၣ်နၤဧၢ, ကဲသီၣ်တဂ့ၤသဲတဂ့ၤ တံၤလီၤပာ်သုကျိသူဝဲခဲလၢာ်န့ၣ်, ကဲကီၢ်သးဝးဖုတဲ တံၤလီၤပာ်နကျိန့ၣ်, အ့ ဖုမ့ၢ်ဒီး, အ့ ယတံၤလီၤကျိတဝံၤန့ၣ်နၤဖုဧၢနီၤ. ပှၤကီၢ်သးဝးန့ၣ် ကရီတံၤလီၤဝဲကျိမတၤဝံၤလၢာ်လီၤန့ၣ် ပိာ်ထီၣ်ဝဲဖုဆံးပျိၢ်ခံန့ၣ် ကယီကယီကယီနၤ ဒ်သိးပှၤလဲၤဝဲလီၤတဝီပူၤ ပှၤလဲၤဟုၣ်အီၣ်တၢ်န့ၣ်မ့ၢ်နီၤ. အဝဲသ့ၣ်န့ၣ်လဲၤဘူးထီၣ် ဘူးထီၣ်ဘူးထီၣ်လီၤန့ၣ်နၤ ပှၤခဲန့ၣ် ဆ့ၣ်နီၤအိၣ်ခိးတၢ်ဃဲ ဝ့ၢ်တဲဝဲဒၣ်နီၤ, သနာ်က့န့ၣ်နၤဧၢ, ပှၤဒိၣ်လီၤဝဲဒၣ်ဖံသးပှၢ်ဒီးဖုသးပှၢ်ခံဂၤညါနၤတဲဝဲ, သနာ်က့န့ၣ် ကအိၣ်ဖဲ 50 ဘျဲၣ်လီၤနၤ, ဘၣ်နီၤဒီး အဝဲသ့ၣ်န့ၣ် အလုၢ်အလၢ်အိၣ်ယါန့ၣ်နီၤ. သနာ်က့န့ၣ် လၢပူၤကွံာ်မ့ၢ်နီၤ ခဲခဲဒုး ဘၣ်နီၤတအိၣ်ယံာ်လၢၤဘၣ်နီၤ, ဝးကလုာ်ဒူၣ်န့ၣ် နီၢ်ကီၢ်လီၤမး လၢညါအီၣ်လိာ်သးဝဲသ့ၣ်တဖၣ်န့ၣ်. ခဲန့ၣ် အဝဲသ့ၣ်န့ၣ် ဒိၣ်လီၤဝဲဖုသးပှၢ် ဖံသးပှၢ်ညၣ်န့ၣ်နၤ, ဒိၣ်တဒိၣ် ဒိၣ်တဒိၣ် နီၤဝဲတဂၤတလိၣ်တဂၤလိၣ်နၤ, နၤက့ၤကၠီ ယၤက့ၤကၠီနၤ, အိၣ်တ့ၢ်က့ၤဝဲအဃိသၣ်ဃံခံဖျၢၣ်န့ၣ်နၤဧၢ, တဲဝဲလၢအကျါတဂၤန့ၣ်နၤ သးပှၢ်ကတၢၢ်လီၤတဲဝဲ အဝဲဒိၣ်လီၤတၢ်ယ့ၢ်, ပှၤဃိသၣ်ဃံခံဖျၢၣ်န့ၣ် အဝဲသ့ၣ်န့ၣ် ချီထီၣ်ဝဲလၢတပၢၤဒဲးပူၤန့ၣ် တဲဝဲ လူလီၤဝဲထံဒီဒူၣ် ချီထီၣ်ဝဲလံတဲဝဲ. ဝ့ၢ် ဒိၣ်ဖုခံဂၤန့ၣ်နၤဧၢ, ဒီးကီၢ်သးဝးဒီး ကၠီၤမဲန့ၣ်ကိးပူၤအီၤနၤ, တဲပိၢ်တဲအါတၢ်နီတမံၤလၢၤဘၣ် အိၣ်မးဂၢၢ်တ့ၢ် ကွၢ်မုာ်ယံၤနၤဧၢတဲဝဲ. သနာ်က့န့ၣ် ဖုဆံးပျိၢ်န့ၣ် ကွၢ်ဝဲကယီ ကယီကယီနၤ ပှၤတၢ်အံၤဒုးကဘၣ်လဲၤလီၤ, မ့ၢ်တလဲၤဘၣ်ဒုးတညီဘၣ်နၤ တၢ်အံၤဒုး, တၢ်အံၤဒုးတဲမ့ၢ်တန့ၢ်ဘၣ်ဒုးကဘၣ်မၤလီၤနၤ. ပှၤခဲလီၤဒုး တၢ်လၢကၠီၤမဲန့ၣ် ကီၢ်သးဝးန့ၣ်နၤဧၢ, ဘၣ်လီၤဒုးတဲလိာ်သးဘၣ်ဒၣ်ဘၣ်ဒၣ်နီၤ, တဲခူသူၣ်လိာ်သးမ့ၢ်နီၤ. ပှၤတၢ်အံၤဒုးမၤခးလီၤသု မ့ၢ်တခးလီၤဒုး ပ့ၢ်ဘၣ်နၤ, ပှၤသူၣ်က့သးပှၢ်လံဒီး လီၤသူၣ်ကညီၤသးကညီၤနီၤ, လဲၤဒိၣ်လီၤဝဲညၣ် လဲၤအီၣ်ဝဲညၣ်ယါအံၤဒုး ပှၤထံၣ်ယၤတဘၣ်ဘၣ်နၤ ဒ့ဖိတဲဝဲ, ခးလီၤကၠီၤကဲ, ကဲဖုတဲဝဲ ဘၣ်ခးလီၤသု, အိၣ်ခိး အိၣ်ခိးဖုတဲ အိၣ်ခိး အိၣ်ခိးကွၢ်ဝဲဖျါလီၤန့ၣ်နၤ ပှၤခဲန့ၣ် ကီၢ်သးဝးနီၤ ဒီးကၠီၤမဲန့ၣ်နၤ ကျိတစုလိၤဘုးဘုးလီၤ ဖုပှၢ်ကၠံခံဂၤန့ၣ်, ဖုဆံးပျိၢ်န့ၣ် ကွၢ်လီၤဝဲဘျးနၤ, အ့ၣ်ဒီးပှၤခံဂၤအံၤ တကတီၤဘၣ်သးလဲၣ် ဒိၣ်ဖုဧၢ, ဖီၣ်နီၣ်သုကျိမူနီၢ်နီၢ်သု, ပှၤဖီၣ်ထီၣ်ဝဲကျိလီၤ လဲၤပကၠီဝဲကယီ ကယီ ကယီနၤဧၢ, ပှၤ ဖုဆံးပျိၢ်န့ၣ် ကွၢ်လီၤဝဲဘျးနၤ လဲၤဒုးဘူးထီၣ်ကတုၤလံနၤ, သနာ်က့ဒုးအိၣ်ခူသူၣ်တၢ်န့ၣ် လၢပှၤဟံၣ် ပကတဲမးနီၤ ဃၢၤကံအဖိ ဘံၣ်ဘံၣ်ဘၢဘၢယ့ၢ်လီၤတၢ်န့ၣ်. ခဲန့ၣ်ဖုဆံးပျိၢ်န့ၣ် ကနၣ်တၢ်ကၠိလီၤန့ၣ် ပှၤတဲထီၣ်က့ၤဝဲနီၤ, တၢ်ဝဲအံၤဒုးတညီဘၣ်နီၤ ကဘၣ်တဲလီၤနၤ, ခဲန့ၣ်ဖုဆံးပျိၢ်န့ၣ် ပာ်ဖျါထီၣ်သးလီၤနၤဧၢ, ပာ်ဖျါသးတဂၤလီၤမ့ၢ်နီၤ. ဖုဆံးပျိၢ်န့ၣ်တဲထီၣ်ဝဲ မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ်နီၤ ကျိဒုးကဘၣ်ပိၢ်ထီၣ်လီၤနီၤ, သနာ်က့န့ၣ် သးကလဲၤပာ်ဖျါသးတဂၤလီၤ. ဖုဆံးပျိၢ်န့ၣ် လဲၤပာ်ဖျါသးတဂၤလီၤနၤဧၢ, လဲၤဝဲကယီ ကယီ ကယီ ဟၢဖျီဒိၣ်ဖုတဲဝဲ, မၤလိာ်သးတက့ယံာ်ဒုးနၤ, ဝ့ၢ်ဝဲကွၢ်က့ၤဝဲလၢဖုဆံးပျိၢ်တဂၤန့ၣ် ဒီးအညၣ်ဒုး ထဲသိးအဝဲသ့ၣ်ဒိၣ်လီၤဝဲလီၤနီၤ. ပှၤကၠိဖိလၢပှၤကၠီဝဲပှၤဃိသၣ်ဃံနီၤ, ချီဝဲပှၤဃိသၣ်ဃံခံဖျၢၣ်န့ၣ် တဲထီၣ်ဝဲနၤဧၢနီၤ, ဟ့ လၢန့ၣ်ဂၤ လၢန့ၣ်ဂၤ လူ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 နၤ, ပှၤတအိၣ်န့ၣ်တဖိဝဲနၤနီၤ ဖုဆ့ပျိၣ်န့ၣ်နၤဧၢ ခံဂၤသၢဂၤန့ၣ် လၢကတဖိဝဲဖုဆ့ပျိၣ်အဆၢကတီၢ်န့ၣ် ကျိပအိၣ်ထီၣ်လံနၤဧၢ, စဲးတဲာ်ဝဲလွံၢ်ထံၣ်န့ၣ် ရ့းဝဲသၢဒုန့ၣ်တဲဝဲ ဝ့ၢ် လၢရ့းသၢဒုလီၤန့ၣ်နၤ ပှၤဖုဆ့ပျိၣ်န့ၣ် တဲထီၣ်ဝဲသုထံၣ်ဘၣ်လံဧါအံၤ, တၢ်လီၢ်ပှၤခိၣ်ပှၤကညီညၣ်န့ၣ် ပှၤအီၣ်ဝဲတဂ့ၤဘၣ် သုထံၣ်ဘၣ်လံဧါအံၤ. ပှၤတကၠီအိၣ်နၤ ပှၤဖုဝါကံနီၤ ခံဂၤန့ၣ် ကရီတံၤလီၤကျိနၤဧၢ, ကၠီမဲတံၤလီၤ ကီၢ်သးဝးတံၤထီၣ်နၤ ကၠိပာ်ဖျါထီၣ်သးအံၤလီၤနၤဧၢ. လၢပာ်ဖျါထီၣ်သးလီၤန့ၣ်နၤ အဂီၤဂီၤကျိဃဲနၤ ဟဲတဂ့ၤနီၤ ဟဲဒုးပအိၣ်လီၤလီၤအံၤ, ပှၤကီၢ်သးဝးတဲထီၣ်ဝဲမၤဘိးအံၤဖုနီၢ်ကဲတဂ့ၤနီၤ, မၤဘိးအံၤဖုဒုးကျိပအိၣ်လီၤလဲၣ်. ပှၤတကၠီအိၣ်နၤဧၢ, လၢအကျါခံဂၤသၢဂၤန့ၣ် ကွၢ်နီၣ်ဝဲဖုဆ့ပျိၣ်ဘၣ်နၤဧၢ, ဝ့ၢ်ဝ့ၢ်ဝ့ၢ်ရၣ်တဲဝဲ ပှဲၤဘၣ်လံ ပှဲၤဘၣ်လံနၤ, မၤတဂ့ၤ မၤတဂ့ၤ. ပှၤတဂၤအံၤနီၤ တမ့ၢ်ဝဲပှၤဃၣ်ဃၢၤဘၣ်နၤ, မ့ၢ်ဝဲမိၤဆိနီၤ ဖုဆ့ပျိၣ်နၤဧၢ, မၤကလီကလၤတဂ့ၤ ဝဲတၢ်သ့တၢ်ဘၣ်ဆူၣ်မးတဲဝဲ. ဝ့ၢ်တကၠိလီၤန့ၣ် ပှၤတၢ်သးပှၢ်တဂၤန့ၣ်မ့ၢ်နီၤ နာ်သက့န့ၣ်န့ၣ် ကွၢ်ထံကွၢ်ဆးဝဲဒၣ်ဖုဆ့ပျိၣ်န့ၣ် ကယီကယီကယီနီၤ. ပှၤတကၠိတဲထီၣ်ဝဲဒၣ်နၤဧၢ ကဲဒိၣ်ဖုတဲဝဲ နကမၤတကွံာ်ယၤနဃိးကွၢ်ဒံးနၤဧၢတဲဝဲ, ပှၤနၢမူဝံၣ်ဘၣ်နၤတဲဝဲ, အဝဲချီဝဲပှၤခိၣ်သၣ်ဃံဖဲ ကိၢ်ထီၣ်ကလၢာ်ကလၢာ်ဂၤန့ၣ် ဃိးပၠးဝဲနၤဧၢတဲဝဲ ဖၢလီၤဝဲဒီးအံသၣ်န့ၣ်တဲဝဲ ဃိးပၠးဝဲ. ပှၤဒီးကီၢ်သးဝးနၤဒီး ကၠီမဲနီၤ ဒီးဒိၣ်ဖုခံဂၤန့ၣ် ဘူၣ်သးဘှီးမးယံာ်လီၤနီၤ. သနာ်က့ပှၤဒူဖိသဝီသ့ၣ်တဖၣ်န့ၣ် ကွၢ်နီၣ်ဝဲဒိၣ်ဖုခံဂၤန့ၣ် ဘၣ်မၤဘူးဝဲတဘူၣ်ဘၣ်နၤ. ပှၤဒူဖိသဝီတအိၣ်ဒီဒူၣ်ညါနၤ ဟဲကွၢ်နၤ, ဝ့ၢ်ကွၢ်ဝဲဒီး သနာ်က့စီၣ်ဝဲဖုဆ့ပျိၣ်မ့ၢ်နီၤ. ခဲန့ၣ်ဖုဆ့ပျိၣ်န့ၣ် တဲဒၣ်ကဲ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 ခဲအံၤန့ၣ်နီၤ သုဒိကနၣ်ယၤကိးဂၤဒဲးလံဧါနၤ, ဒိကနၣ်နၤတဲဝဲ. ခဲအံၤယကတဲသုနီၤ တၢ်လၢပှၤကညီညၣ်န့ၣ် ပှၤအီၣ်ဝဲတဂ့ၤဘၣ်, ဒဲတူၢ်ဒဲဘၣ် တၢ်ဒဲတူၢ်ဒဲဘၣ်ဒိၣ်မး သနာ်က့ပှၤတဂၤသံလံနီၤ, က့ၤကျဲတဘၣ်လဲၤတဘၣ် သုတမၤဂ့ၤမၤဝါအီၤဘၣ်နီၤ, သုအီၣ်ညၣ်ယၤအံၤနီၤ, အဝံအကလၤသ့ၣ်တဖၣ်န့ၣ် အိၣ်တ့ၢ်လၢနသုလိၤန့ၣ်နီၤ, လၢဃုာ်ဝဲခဲကီးန့ၣ် ကဲထီၣ်က့ၤသု ပကတဲမးနီၤ တၢ်ဝံတၢ်နါ သုကဲထီၣ်က့ၤပှၤနါသ့လီၤနီၤ, တၢ်ဝဲတကြၢးတဘၣ်ဘၣ်, သုတဝီအံၤနီၤ တဲသု သုမ့ၢ်တကနၣ်ဘၣ်န့ၣ်နီၤ သနာ်က့န့ၣ်နီၤ ပကမၤသံသုဒီတဝီလီၤတဲဝဲ. ပှၤခဲန့ၣ် ကၠီၣ်ထံသးတဂၤ တဂၤတဂၤတဂၤနၤ, သနာ်က့မ့မ့ၢ်လၢဖီဝဲပှၤခိၣ်သၣ်ဃံတဂၤဒုး တသီၣ်တသဲဝဲ ကွၢ်တၢ်ဘျးဘျးဘျးလီၤနၤ. ခဲန့ၣ်ဘျီန့ၣ်နၤ ပှၤ တုၤလၢဖုဆ့ပျိၣ်န့ၣ် တဲထီၣ်ယဲလီၤန့ၣ်နီၤ ခဲန့ၣ်ဝဲကွၢ်က့ၤဝဲလၢသရၣ်ဖီဝဲပှၤခိၣ်သၣ်ဃံတဂၤန့ၣ်နီၤ, ဘၣ်နီၤ သူၣ်တဲခူသူၣ်တဲခူလ့ၤလိာ်သးယၤသုနီၤ, ရၣ်မၤက့ၤယါလဲၣ်နၤ တၢ်အံၤ ပှၤဘၣ်နီတမံၤဘၣ် ဘၣ်နီတမံၤဘၣ်, ကဲဒိၣ်ဖုမ့ၢ်ယဝံသးစူၤနီၤ ပကအီၣ်က့ၤလီၢ်ခံကတၢၢ်ဒုးတၢ်ခံဂၤအံၤလီၤတဲဝဲ. ခါအံၤဒီးအဝဲ ခါဆူညါမ့ၢ်ကဲထီၣ်ဒီးပတအီၣ်လီၤဘၣ်မးနီၤ. ကဲဂ့ၤလံ မ့မ့ၢ်ယၤန့ၣ်နၤ, ပှၤတကၠိဖိန့ၣ်လၢကျါတဂၤန့ၣ် ပၢၢ်ထီၣ်လံနီၤ, မ့ၢ်ဝဲတဝီသးပှၢ်န့ၣ်လီၤ. ဝ့ၢ်တဝီသးပှၢ်န့ၣ်နၤဧၢနီၤ, အ့ၣ်ထုးဝဲဒီးပှၤညၣ်တလိၣ်န့ၣ်နၤဧၢ, ဟဲဝဲဘူးထီၣ်ဘူးထီၣ်ပှၤဝဲထံၣ်ဝဲဖုဆ့ပျိၣ်လံနၤ တၢ်ညၣ်ဒိၣ်လီၤတဲာ်ပူၤနၤတဲဝဲ. ဝ့ၢ်ဖုတဲဝဲဟဲတုၤလံမုၢ်နၤ, ဝ့ၢ်ဖုတဲဝဲမၤတဘၣ်ဘၣ်နၤ တၢ်အံၤဒုးဆိကမိၣ်သးဒီး ပလုၢ်ပလၢ်အိၣ်ယၤအံၤနၤဖုတဲဝဲ, ပအီၣ်ဘၣ် ဖုသးပှၢ်ဖံသးပှၢ်တဂၤဒုး ပအီၣ်ဘၣ်အီၤလံနၤဖုတဲဝဲ. ပှၤခဲဘျီန့ၣ် ဖုဆ့ပျိၣ်န့ၣ် ကွၢ်ဃီၤဃဲနၤ, နၤနမ့ၢ်ဒၣ်လၢတဝီသးပှၢ်နီၤ, နတၢ်သိၣ်ဖိသိၣ်လံၤနီၤ အိၣ်ဂုာ်နဖိနလံၤယၤဒုးနီၤ, ပှၤသုတဝီအံၤဒုးကဘၣ်ဒွဲၣ်ထီၣ်က့ၤလီၤ. ပှၤခဲဘျီဒုး အဝဲသ့ၣ်န့ၣ်နၤ, ကနၣ်ဝဲဖုဆ့ပျိၣ်န့ၣ် တဲဒၣ်န့ၣ်ကလဲၣ်ခီလဲၣ် တဲတဘၣ်နီၤ, တဘၣ်ဝဲသ့ၣ်နၢ်ဟူတကၠိၣ်ယံၤနၤတဲဝဲ. ခဲန့ၣ်ဘျီဒီး လၢအဝဲချီထီၣ်ဝဲပှၤခိၣ်သၣ်ဃံတဂၤန့ၣ်မးနီၤ, အဝဲတဲထီၣ်ဝဲနၤဧၢ ကဲဖိသ့ၣ်လံၤသ့ၣ်ဧၢနီၤ, ခါအံၤဒီး ပလုၢ်ပလၢ်ဒုး ပှၤဟဲမၤဟးဂီၤပတၢ်လံနီၤ, သနာ်က့ဒုး ပှၤသ့ၣ်တဖၣ်ဒုး ပကဘၣ်မၤလီၤသုနၤ. ပှၤတကၠိၣ်န့ၣ် တၢ်ပြူထီၣ်လံနၤဧၢ, တဲဝဲ ပှၤဘၣ်ဒီးတပျံၤလၢဖုဆ့ပျိၣ်လီၤဘၣ်နၤဧၢ တဲဝဲ. တပျံၤဖုဆ့ပျိၣ်လီၤ နာ်က့သ့ၣ် ဖုဆ့ပျိၣ်နာ်က့သ့ၣ်တပျံၤယဲၢ်ဝဲ. ဖုဆ့ပျိၣ်န့ၣ် တဲထီၣ်နၤဧၢ, ဖိသ့ၣ်လံၤသ့ၣ်ဧၢ, ခးနၤလၢခးန့ၣ် ပအိၣ်ထီၣ်လံနၤဧၢ တဲဝဲ, လၢပအိၣ်ထီၣ်ဖုဆ့ပျိၣ်န့ၣ် ထုးထီၣ်ဝဲဒီတဘ့ၣ်ဃဲနၤ. ဝ့ၢ်တံၤလီၤကျိဒူၣ်တချုးလၢၤဘၣ်နၤ တဲဝဲ, အ့ၣ် ပှၤဒီဒူၣ်ဒီထၢနၤဧၢ, ဒီမူဒီသကိးဒီဖိပၢ်လွံၢ်ဂၤယဲၢ်ဂၤန့ၣ်, ဖုဆ့ပျိၣ်ဒုးတၢ်သ့တၢ်ဘၣ်အိၣ်ဝဲပှၤန့ၣ် ရိးထီၣ်ဝဲတၢ်အူတၢ်ပီဖဲဒီခိၣ်ထီၣ်န့ၣ် တကၠိၢ်ဖိလဲၣ်တဲဝဲ, အ့ၣ် ကျီဝဲလူၤကျီဝံၣ်ကျီဝီၤဝဲဒ်န့ၣ်နၤ, ဘၣ်တထံၣ်တဒု တထံၣ်တဒုနၤ. ပှၤကျီဝဲဒၣ်အဝး အဝဲသ့ၣ်ဒီသကိးယဲၢ်ဂၤန့ၣ်မးနီၤ, ဂဲၤဝဲဒၣ်ဒီးဝးတဝီဖိဖျၢၣ်န့ၣ်နၤ, လၢဃုာ်ဒီးဖိဒံဖိသၣ်ကျီသံပျီနၤတဲဝဲ, တစှၤဘၣ်, ဟံၣ်ခိၣ်ကအိၣ်ဖျၢၣ် 10 ဘျဲၣ်ဘျဲၣ်ညါမးနီၤ. ပှၤတုၤလၢကသံလီၤန့ၣ်နီၤ, အဝဲသံလၢာ်လီၤန့ၣ် အိၣ်တ့ၢ်ဝဲလၢတၢ်သးပှၢ်ချီဝဲဒၣ်ပှၤခိၣ်သၣ်ဃံတဂၤန့ၣ်တဲဝဲ. ခဲန့ၣ်ဒီးဖုဆ့ပျိၣ်န့ၣ်နၤဧၢနီၤ, ကျီတဲာ်က့ၤဝဲခိၣ်သၣ်ဃံန့ၣ်နၤဧၢ, ဖုဆ့ပျိၣ်န့ၣ် ဖၢလီၤက့ၤအခိၣ်သၣ်ဃံလၢတပၢၤပူၤန့ၣ်ဃဲနၤ, အံၤ အီၣ်ဝဲညီမ့ၢ်ဆူညါနဘၣ်လံယၤအံၤ. ဖုဆ့ပျိၣ်ချီထီၣ်ဝဲမူးမူးနီၢ်နီၢ်ဝံၤလီၤန့ၣ်, ဖုဆ့ပျိၣ်န့ၣ် လီၤက့ၤဝဲဒၣ်ဖဲတဃာ်လၢ်န့ၣ်နၤ, ဘၣ်ဃးလၢဖိဒံဖိသၣ်ကၠိမ့ၢ်ဂ့ၤနီၤ, ဘၣ်ဃးလၢနီၤ ပှၤမုၢ်လံၤမုၢ်ပှၢ်ဖိလံၤဖိပှၢ်ဖဲဒူသဝီပူၤန့ၣ်နၤ ကၠိအိၣ်ကျီၢ် 20 ဘျဲၣ်ညါနၤဧၢ တဲဝဲ, သနာ်က့သဝီအိၣ်ဖျၢၣ် 10 ဘျဲၣ်လီၤမးနီၤ. အဝဲသ့ၣ်န့ၣ်ခူၣ်လီၤက့ၤဝဲဘံဘံဘၢဘၢမုၢ်နီၢ်လီၤန့ၣ်နၤ, တၢ်လၢဖုဆ့ပျိၢ်န့ၣ်နီၤ တ့ထီၣ်က့ၤဝဲကီၢ်သးဝးဒီး ပကတဲမၤကၠီမဲ ဒီးဒိၣ်ဖုခံဂၤန့ၣ်ကဲ သဝီခါဒုးပပာ်ယါတသ့ဘၣ်နီၤ, ပှၤသ့ၣ်တဖၣ်ဒုးသံဒီသဝီလံ. ခဲန့ၣ်အဝဲသ့ၣ်န့ၣ် ဒွဲၣ်ထီၣ်က့ၤဝဲ ဝးသဝီဖိတဖျၢၣ်န့ၣ်လီၤ. ဒွဲၣ်ထီၣ်က့ၤဝဲဝးသဝီဖိတဖျၢၣ်န့ၣ်ဝံၤလီၤန့ၣ်နၤ, အဝဲသ့ၣ်န့ၣ် ဆဲးလဲၤကဒါဆူညါတကုာ်လီၤန့ၣ်နီၤ, သဲဃၢၤစုသဲဃၢၤခီၣ်နၤဧၢ, မၤကစဲကစီလိၤမုၢ်မုၢ်နီၢ်နီၢ်လီၤ ကၠီကၠီလီၤန့ၣ်, အဝဲသ့ၣ်န့ၣ်ဖီတံၢ်အီၣ်ဝဲန့ၣ်လီၤနီၤ. အီၣ်မ့ၤအီထံမတၤဝံၤလၢာ်လီၤန့ၣ်နၤ, ကွၢ်ကၠိဃီၤဝဲလၢလီၢ်ခံန့ၣ်နၤ, ဟံၣ်မ့ၣ်အူအီၣ်ဒုးကဲတပျီၤနီၢ်ယါ, နကွၢ်တလီၤဆီဒီးနၢ်ရၤပူၤဘၣ်နၤဧၢ တဲဝဲ. ကဲတပျီၤနၤ, ဟံၣ်ဒီးတၢ်ကိၢ်ဂၤဆၢကတီၢ် သ့ၣ်လၣ်အူဝဲလၣ်အူကီးယါန့ၣ် ပှၢ်ကဲကဲဂ့ၤမးတၢ်သ့ၣ်တဖၣ်န့ၣ်တဲဝဲ. ကဲန့ၣ်ပှၤဖုဆ့ပျိၢ်န့ၣ် ကွၢ်ဃီၤတၢ်ကယီ ကယီကယီနၤ, ပှၤသ့ၣ်တဖၣ်အံၤဒုး ဆိကမိၣ်ဒုးအိၣ်တဒူၣ်တကးဘၣ်နၤ, သဝီအိၣ်တဖျၢၣ်တကးဘၣ် အီၣ်ဝဲညီညၣ်အံၤနီၤ. သနာ်က့ဒုးလဲၤတဘၣ်က့ၤတဘၣ်ဘၣ်နၤဧၢနီၤ, သနာ်က့ဒုး ဃၣ်ဃၢၤဒုးကအိၣ်တဖျၢၣ်ဖျၢၣ်ဒီးနီၤ. သနာ်က့ဒုးပှၤတကလုာ်အံၤဒုး သးတၢ်ဆိကမိၣ်မဲာ်ကမၣ်ဒုး ကအိၣ်ကလုာ်ဖးဒိၣ်တကလုာ်ညါမးနီၤ. သနာ်က့ဒုးပစ့က့ၤတၢ်ခဲဒုး ပှဲၤဘၣ်လံ ပကွၢ်ဒီးတၢ်လီၤတူၢ်လီၤဆီမ့ၢ်တအိၣ်ဘၣ်န့ၣ်နၤ, ပကဖၠၣ်လါနီၤ, ပကဖၠၣ်လါဒုး ပကက့ၤတၢ်လၢပကစၢ်သဝီန့ၣ် ပကအီၣ်ပှၢ်ဒီး ဒ်သိးမိၤဆိအသိးဒုးနီၤ, ပကဘၣ်ကဲထီၣ်က့ၤမိၤဆိယိယိလီၤနၤ. အဝဲသ့ၣ်န့ၣ် အီၣ်မ့ၤအီထံဝံၤလီၤန့ၣ် မ့ၢ်တ့ၢ်ဝဲဖဲတနၤနီၤ, တၢ်တကဲထီၣ်သးနီတမံၤဘၣ်နၤတဲဝဲ. တုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ်နီၤ, အဝဲသ့ၣ်န့ၣ်ပာ်သးလၢကက့ၤလီၤနီၤ. ဒီးကၠိဖိန့ၣ် တဲဝဲဒၣ်လၢအဝဲသ့ၣ်ဒွဲၣ်ဝဲဒၣ်သဝီဖျၢၣ်န့ၣ်နၤ, ပှ့ၤတၢ်ကိးပသူသီၣ်ဒ်သိးတၢ်သူၣ်ဒိၣ်သးဖျိးန့ၣ်တဲဝဲ. သနာ်က့ဒီးပှၤကညီဒုးကအိၣ်ဖဲလွံၢ်ဂၤယဲၢ်ဂၤယ့ၢ်တဲဝဲ. ဝ့ၢ်ကိးပသူသီၣ်ဒီးစံးခီလီၤတၢ်န့ၣ်နၤ, ကဒၢ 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 ကဒၢနၤဖျါ ပှၢ်တကၠိဖိလီၤန့ၣ်နၤဧၢနီၤ, တၢ်လၢဖုဆ့ပျိၢ်န့ၣ် တဲထီၣ်ဝဲနၤဧၢ, ကဲ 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 ဖိသ့ၣ်လံၤသ့ၣ်ဧၢ ဒိၣ်ဖုနီၤ, သနာ်က့န့ၣ် ကၠီမဲကီၢ်သးဝးနီၤ, ဖုကအိၣ်ခိးသုခဲအံၤ, သုလဲၤကွၢ်ကွၢ်တဘျးဖိနီၤ, ပသၢဂၤပကအိၣ်ခိးသုဖဲအံၤ သုလဲၤကွၢ်ကွၢ်ထံၣ်နီၤ, တၢ်ကလုၢ်သီၣ်တဂၤအံၤ နၤလီၤဂာ်မးဒ်သိး ပှၤကညီအိၣ်ဒုးတဘျုးဂၤညါ သုလဲၤကွၢ်ဘၣ်နီၤ. ပှၢ်ခဲလီၤ ကီၢ်သးဝးန့ၣ် မၤသးညၣ်ဘီၣ်လံနီၤ, ဆၢကတီၢ်န့ၣ် မၤသးကၠီၣ်ကၠီတၢ်ကယီကယီ, ကၠီမဲန့ၣ်တဲထီၣ်ဝဲနၤဧၢ, ကဲပုၢ်ဒ့ပိာ်ကၠီခံနီၤ, တဘၣ်နီတမံၤဘၣ်. ခဲအံၤန့ၣ်ဒီး ပိာ်ထီၣ်ဝဲကၠီမဲခံန့ၣ်လီၤနီၤ, လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ်နၤ ကွၢ်စုၣ်ဝဲန့ၣ်အ့ၣ် ထံၣ်ဝဲပှၤသ့ၣ်တဖၣ်န့ၣ် ခးချ့ထီၣ်နၤဧၢ, ဆံးကၤတပၣ်နီတဂၤဘၣ်နီၤ, ကၠီဝဲဒၣ်ဒီးဃဲၤတဂၤတဘ့ၣ်နၤဧၢ, ဒီးကွၢ်ဒီးပာ်က့ၤနၤ, တၢ်န့ၣ်လူၤဃုဝ့ၢ်ဝီၤဝဲနီၤ, ဖဲဖုဆ့ပျိၢ်နီၤ ဒွဲၣ်ထီၣ်ဝဲတဝီဘျီန့ၣ် တၢ်အကစၢ်မ့ၢ်အိၣ်ဒုးဘၣ်ဒီးဒုးကမၤသံဝဲနီၤ, ကဲဒၣ်ဝၤကလုာ်ဒူယ့ၣ်လီၤ. မ့ၢ်ဘၣ်တဲလၢဖုၣ်န့ၣ်နၤဧၢ, အဝဲသ့ၣ်န့ၣ်ကဟဲဝဲတဝီလၢအဂၤဘၣ်နီၤ, ဟဲထံၣ်ဝဲတၢ်ကဲထီၣ်သးယဲၢ်လီၤန့ၣ်, သူၣ်တမုာ်သးတမုာ်ဘၣ်နီၤ, ကိးပသူကိးပတီၤနၤဧၢ. သနာ်က့န့ၣ် လဲၤအိၣ်ဝဲဒၣ်တဘူးတယံၤဖဲ ပှၤခူၣ်လီၤဝဲဝးသ့ၣ်တဖၣ်န့ၣ်မ့ၢ်နီၤ, သနာ်က့အိၣ်ဝဲဘူးထီၣ်ဘူးလီၤခဲလီၤ. ခဲန့ၣ်လီၤန့ၣ် ကၠီမဲန့ၣ်နီၤ ဒီးကီၢ်သးဝးန့ၣ်နၤဧၢ, ကနၣ်ဝဲအဂၤအါနၤဧၢ, တၢ်ယဲၢ်ဂၤညါ, မ့ၢ်ခးဒုးကသံဝဲခံဂၤနီၤ, အိၣ်တ့ၢ်သၢဂၤဒုးတုၤလီၤကျိချံဘၣ်နၤ, ကဲ ကဲ ကဲ, ပက့ၤနၤလၢလီၢ်ခံအီၤပုၢ်ဒ့တဲဝဲ. အဝဲသ့ၣ်န့ၣ်ထိလီၤလၢလီၢ်ခံလီၤက့ၤတဲကျၢၤဘၣ်ဝဲနီၤ, ဖုဆ့ပျိၢ်န့ၣ် တၢ်ဂ့ၢ်တၢ်ကျိၤယဲန့ၣ်ယဲလီၤန့ၣ်, ဖုဆ့ပျိၢ်န့ၣ်နၤ တဲထီၣ်ဝဲကဲတၢ်ခဲညီလီၤနီၤ, နာ်သက့န့ၣ်မၤတဂ့ၤအိၣ်ထီၣ်ဝဲ, သနာ်က့န့ၣ် တမ့ၢ်လၢလူၤဝၤဃုဝၤတမ့ၢ်ယွၤပကဖျိးလီၤတဲဝဲ. အဝဲသ့ၣ်န့ၣ်ထိလီၤခိၣ်လိၤလိၤဖဲနီၤ မုၢ်ထီၣ်တက့န့ၣ်နၤဧၢတဲဝဲ ထီၣ်ဝဲန့ၣ်လီၤ, လဲၤတလဲၤ, လၢက့ၤတက့ၤနီၤ, က့ၤဝဲန့ၣ်ပှၤကွၢ်ကၠိလီၤန့ၣ် ထံၣ်ဝဲပှၢ်တဘ့ၣ်နီၤ, ထံၣ်ဝဲပှၢ်တဘ့ၣ်န့ၣ် တလီၤဆီဒီးမိၢ်စူၤသ့ၣ်ပှၢ်ဘၣ်, တဲဝဲသ့ၣ်ပှၢ်ဒုးတပြံဘၣ်, နတီယုၢ်န့ၣ်တဲဝဲ. ဖုဆ့ပျိၢ်န့ၣ် ကွၢ်ဒၣ်ကယီ ကယီကယီကဲဖိသ့ၣ်လံၤသ့ၣ်ဧၢနီၤ, အိၣ်ဘှံးအိၣ်သါဆိပာ်စၢၤ, အိၣ်ဘှံးအိၣ်သါမ့ၢ်ဝံၤဒုး ပကထိလီၤခိၣ်ဝဲပှၢ်တဘ့ၣ်ဒုး အီၣ်ဘၣ်ဒၣ်ဟီနၤ တၢ်ဖိတၢ်လံၤဒုးတဲဝဲ. အဝဲသ့ၣ်န့ၣ် အိၣ်ဘှံးအိၣ်သါမတၤဝံၤလၢာ်လီၤန့ၣ်နီၤ, ထိလီၤဝဲခိၣ်လိၤလိၤဝဲ ပှၢ်ဖးဒိၣ်တဘ့ၣ်န့ၣ်လီၤ. ထိလီၤခိၣ်ဖဲပှၢ်ဖးဒိၣ်တဘ့ၣ်န့ၣ် ကတီၢ်ထံးလီၤန့ၣ်နီၤ, ဖုဆ့ပျိၢ်န့ၣ်နီၤ, တဲဝဲသ့ၣ်န့ၣ် ဆ့ၣ်နီၤအိၣ်ခိးပာ်စၢၤယၤဖဲယီၤ, ယကလဲၤလၢညါတကုာ်နၤ. ဖုဆ့ပျိၢ်န့ၣ် လဲၤဝဲလၢညါတကုာ်လီၤန့ၣ်နီၤ, ဆ့ၣ်နီၤကွၢ်လီၤဆီဃံလံ, ဒွးတၢ်ကါတၢ်မတၤဝံၤလၢာ်လီၤန့ၣ်, ပှၤတဲထီၣ်ဝဲနၤဧၢနီၤ, တၢ်လၢတၢ်ဝံတၢ်နါတၢ်တဂ့ၤတဝါဘၣ်ဒုးတအိၣ်ဘၣ်, သနာ်က့ဒီးပှၢ်တဘ့ၣ်အံၤဒုး နကဘၣ်ပျံၤဝဲနီၤ, တၢ်အုးယုာ်အိၣ်တဒူၣ်နၤဧၢ တစှၤဘၣ်တဲဝဲ. တၢ်သ့ၣ်တဖၣ်န့ၣ်ဒုးနီၤ ပှၤဒူယံၤကိၢ်ယံၤနီၤ, သနာ်က့ဒုးမ့ၢ်ထံၣ်သုကဂဲၤသု ပလီၢ်သး လံာ်နာ်က့သ့ၣ်ဒ်အိၣ်ဒီးတၢ်ပလီၢ်မးနီၤ. တုၤလၢဖုဆ့ပျိၢ်န့ၣ်နီၤ အတၢ်ဒွးဆၢထီၣ်ယါလီၤန့ၣ် နာ်က့တဲပျးဝဲဒၣ်နီၤ အဖိခွါကီၢ် အလံၤခွါကီၢ်သးဝးဒီးအဖိခွါကၠီၤမဲဒီးဒိၣ်ဖုခံဂၤန့ၣ်ဝံၤလီၤန့ၣ် ခဲန့ၣ်ကၠီၤထီၣ်ဝဲလၢကျိလၢစုလိၤလီၤန့ၣ် ခီလီၤဝဲဖဲပှၢ်တဘ့ၣ်န့ၣ်လီၤ. အဝဲသ့ၣ်န့ၣ်လဲၤပိာ်ဝဲဒၣ်နီၤ သနာ်က့န့ၣ်ဖဲ ပှၢ်တဘ့ၣ်န့ၣ်နၤ ယီၢ်လီၤဝဲန့ၣ်နီၤ. အတၢ်န့ၣ်မုာ်ဒီးဘၣ်န့ၣ်ဝဲသ့ၣ်ယံာ်လီၤ မ့ၢ်တဲန့ၣ်နီၤ တၢ်ပှၢ်ဒိၣ်မးနီၤ သနာ်က့သ့ၣ်ဒိၣ်ကျိၤသွါကျဲတအိၣ်လီၤ တၢ်ဘၣ်န့ၣ်ယံာ်လီၤ. ဖဲမုၢ်ဘၣ်လါဘၣ်ဆၢကတီၢ်န့ၣ်နီၤ အဝဲသ့ၣ်န့ၣ်ဒုးအီၣ်ဝဲ မ့ၤဘိၣ်ထံဘိၣ်လၢကၠီၤအီၣ်ဝဲသ့ၣ်တဖၣ်န့ၣ်ဝံၤလီၤတဲဝဲ, တချုးတံထီၣ်ဒဲဖိကၠီၣ်ဒံးဘၣ်န့ၣ်နီၤ, မုၢ်တၢ်ကပီၤဒုးတအိၣ်လၢၤဘၣ်နီၤ ပှၤတကၠိလၢတဲဝဲလၢလီၢ်ခံန့ၣ်နီၤ နၢ်ဟူထီၣ်ဝဲနီၤ လီၤဂာ်ဒ်သိးတၢ်အုးသ့ၣ်တဖၣ်န့ၣ်တစှၤဘၣ်တဲဝဲ. သနာ်က့န့ၣ်နီၤ တလူၤတလူၤဝဲသ့ၣ်ဘၣ်နၤဧၢ လီၤဂာ်ဒ်သိးအ့ၣ်လိာ်သးကွၢ်လိာ်သးနၤဧၢ ကိးဝဲဒ်န့ၣ်နၤ, ပှၤအဖါတံၢ်တအိၣ်ယံၤ အမိၢ်တံၢ်တအိၣ်ယံၤ တဲဝဲ ပှၤတကၠိဖိန့ၣ်နၤဧၢ နၢ်ဟူလၢပှၤကလုၢ်သီၣ်နၤဧၢ နၢ်ဟူဒ်သိးပှၤကလုၢ်သီၣ်ကိးပသူန့ၣ်နီၤ တၢ်အုးအ့ၣ်ဝဲသ့ၣ်နၤဧၢတဲဝဲ. ဝံၣ်နၢ်ဟူဝဲယါလီၤန့ၣ် ပှၤခံနီၤဒုး ဖုဆ့ပျိၢ်နၤ တဲထီၣ်ကဲကဲ အိၣ်ခိး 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 အိၣ်ခူသူၣ်ဘံဘၢဘၢနၤဧၢ ထီၣ်သ့ၣ်ခံ ထီၣ်သ့ၣ်ခံနၤ. ပှၤဝဲသ့ၣ်န့ၣ် အိၣ်ခူသူၣ်ဘံဘၢဘၢလီၤ ကနၣ်ဝဲနီၤ ဖုဆ့ပျိၢ်န့ၣ် ထီၣ်သ့ၣ်ခံလီၤ အဝဲသ့ၣ်ထီၣ်အံၤလီၤတဲဝဲ. အဝဲသ့ၣ်န့ၣ် ထီၣ်တုၤလၢသ့ၣ်ခံလီၤန့ၣ်နၤ ကွၢ်စုၣ်လီၤတၢ်ဃဲနီၤ သနာ်က့ဒုးတထံၣ်ဖဲဘၣ် နၢ်ဟူဝဲလၢတၢ်ကလုၢ်အ့ၣ်လိာ်သးသီၣ်လီၤတဲဝဲ. ပှၤတကၠိန့ၣ် အိၣ်ဘၣ်ဘှ့ၣ်တံၢ် တဲဝဲ ပှၤဖဲအိၣ်ဘှ့ၣ်ဘှီၣ်ဆၢကတီၢ်န့ၣ်နီၤ ပှၤတၢ်အုးသ့ၣ်တဖၣ်န့ၣ်နၤဧၢ တဲဝဲတစှၤဘၣ်နီၤ ဟဲက့ၤဝဲဘူးထီၣ် ဘူးထီၣ် ဘူးထီၣ်နၤ. သနာ်က့န့ၣ် ထံၣ်ဝဲန့ၣ်နၤဧၢ တဲဝဲ တဒူတပြံဘၣ်နၤ လီၤလိာ်ဝဲပှၤကညီန့ၣ် သၢဂၤတဂၤန့ၣ် တၢ်အုးယဒူၣ်န့ၣ်တဲဝဲ. ဝ့ၢ်ဖုဆ့ပျိၢ်ကွၢ်လီၤထံၣ်ဖုမၤဆၢဖုနီၤ ပှၤတဲဒၣ်နီတဂၤလီၤဘၣ် ကွၢ်လီၤဝဲဘျး ဘျးဘျးနီၤ. တမ့ၢ်ဒံးတၢ်ဂၤဧၢနီၤ ဖဲဝၤကလုာ်ဒူၣ် အိၣ်တ့ၢ်က့ၤဝဲယဲၢ်ဂၤ ပိာ်ခွါဖိကၠီၤဝဲဒဲးဃဲးဒဲးကွါသ့ၣ်တဖၣ်န့ၣ် လူၤဝဲဒၣ်ဖုဆ့ပျိၢ်ဒီး ပကတဲမးနီၤ အဖိအလံၤအတမူတကိးသ့ၣ်တဖၣ်န့ၣ် ကွၢ်က့ၤဝဲလၢတၢ်အုးယုာ်နီၤ သနာ်က့န့ၣ်နၤ အ့ၣ်ကၠီၤဝဲသ့ၣ်တဖၣ်န့ၣ်နီၤ မ့ၢ်ဝဲဝၤကလုာ်ဒူၣ်ဝဲဟဲလူၤဝဲ ပှၤသ့ၣ်တဖၣ်န့ၣ်လီၤ. ပှၤအ့ၣ်ကၠီၤဝဲနၤဧၢတဲဝဲ ဘၣ်ဒီးဒုးအီၣ်ဝဲဝံၣ်ယံၤနၤ, ဖုဆ့ပျိၢ်န့ၣ် ကွၢ်လီၤဝဲကယီ ကယီကယီနၤ ပှၤဘါပိာ်အိၣ်နၤ, သုကဒဲကဒဲ အီၣ်လိာ်သးညၣ်ခဲ တၢ်အုးအီၣ်လီၤသုလံဧါအံၤ, တၢ်အုးအ့ၣ်ကၠီၤဝဲပှၤသ့ၣ်တဖၣ်န့ၣ်သံလၢာ်လံတဲဝဲ သနာ်က့န့ၣ်သွံၣ်လီၤပှီၤယုာ်, တၢ်အုးသ့ၣ်တဖၣ်န့ၣ် ဟဲက့ၤလူၤနၢပၠးတၢ်ကယီ ကယီ ကယီ ကယီနၤဧၢ, ပှၤဖုဆ့ပျိၢ်န့ၣ်တဲထီၣ်ဝဲကဲ တၢ်လံၤကီၢ်သးဝးဧၢ ဖိခွါကၠီၤမဲ ပညိၣ်လီၤပာ်ကျိဒိၣ်ဖုဧၢ ပညိၣ်လီၤပာ်ကျိနၤတဲဝဲ တၢ်အုးသ့ၣ်တဖၣ်န့ၣ် လူၤနၢတၢ်ကယီ ကယီ အ့ၣ် ဘၣ်ဒီးနၢဝဲပှၤကညီကၠိဒုး ဖျါဆံးဆံးလံနၤဧၢ, တၢ်လီၤက့ၤဝဲပှၤကညီသ့ၣ်တဖၣ်န့ၣ် ပာ်အူနၤဧၢ တဲဝဲ တဒူဒူတပြံဘၣ်နၤ, ပှၤကွၢ်ခိၣ်ကွၢ်ဃၢၤဝးဝးဝးနၤဧၢ, ကိးပသူတကၠိလီၤဒဲလီၤဝဲသးနါပှၢ်လံနၤဧၢ တဲဝဲ ဒဲလီၤဝဲသးနါပှၢ်မ့ၢ်ခံထံၣ်ဧါ သၢထံၣ်ဧါနၤဧၢ, ကၠိကွၢ်ကၠိဒၣ်လၢသ့ၣ်ခံန့ၣ်နီၤ တုၤလၢထံၣ်ထီၣ်ဝဲဖုဆ့ပျိၢ်ဒီးအဖိအလံၤဒီးသကိးလီၤန့ၣ်နၤ, ဝ့ၢ်တဖိထီၣ်လံနၤဧၢ, တကနၣ်ဃုာ်လီၤပှၤကညီလီၤဘၣ်တဲဝဲ, ပှၤတဖိထီၣ်ညါအ့ၣ်, ဟဲစံၣ်သ့ၣ်တဖၣ်န့ၣ် အဖါတံၢ်တဒုဖးဒိၣ်လဲၤလဲၤလီၤတဲဝဲ ဟဲဝဲန့ၣ် ပှၤတကၠိန့ၣ် ဟဲတုၤဝဲသ့ၣ်ခီၣ်ထံးန့ၣ် ဖုဆ့ပျိၢ်န့ၣ် တဲထီၣ်ဝဲနၤဧၢ, ခး ဖိသ့ၣ်လံၤသ့ၣ်ဧၢ ခး, လၢခးလီၤန့ၣ် ပာ်အူထီၣ်လံနၤဧၢ, အ့ၣ် လၢပာ်အူထီၣ်လံန့ၣ် တၢ်ဆူးတၢ်ဆါဘၣ်ဝဲသ့ၣ်မ့ၢ်ကိးပသူဝဲသ့ၣ်န့ၣ်, ကရီတံၢ်လီၤကျိမတၤဝံၤလၢာ်လီၤန့ၣ်နၤ ဟဲထီၣ်ဘူးကတုၤန့ၣ် ပာ်အူထီၣ်ဝဲဒ်န့ၣ် လီၤတဲာ်ဒ်ဝဲသ့ၣ်ခီၣ်ထံးန့ၣ်နၤ တဒူတဒူတဒူနၤ ဝ့ၢ်ကနၣ်ဝဲအသကိးသ့ၣ်တဖၣ်န့ၣ်နီၤ တုၤလၢသံရ့းလီၤယဲလီၤန့ၣ်နၤ ကနၣ်ဝဲတလိၤညါလၢၤဘၣ်နၤဧၢ, ခဲန့ၣ်ကနၣ်ထံတၢ်ကယီ ကယီကယီနၤ လီၢ်ခံကတၢၢ်ကျိပာ်အူထီၣ်က့ၤလီၤန့ၣ် စံၣ်တီပျုတရၢသးလီၤမၢ်ပျီနၤတဲဝဲ, သနာ်က့န့ၣ်နီၤ ပှၤကၠိသ့ၣ်တဖၣ်န့ၣ် အဝဲသ့ၣ်စံၣ်ကၠီၤဝဲလီၤ အီၣ်ဝဲမးဆိကမိၣ်နီၤ, စံၣ်ကၠီၤဝဲလီၤမၢ်လီၤန့ၣ် ပှၤ ခဲန့ၣ်လၢစံၣ်လီၤသ့ၣ်ခီၣ်ထံးတဘူၣ်နီတဂၤလၢၤဘၣ်နၤ, ဖုဆ့ပျိၢ်န့ၣ် မ့ၢ်စံၣ်လီၤဘူးနီၤ နာ်သက့သ့ၣ်န့ၣ်နၤ တဲထီၣ်ဝဲကဲကဲအိၣ်ခိးဆိပာ်စၢၤနီၤ, သနာ်က့ဒုးတံထီၣ်ဒဲဖိကၠီၣ်ဒုးတဝံၤတဘၣ်နီၤ, သနာ်က့ဒုး မုၢ်တလီၤနုာ်လံ, ပကဘၣ်မံယါလီၤ တနၤညါဒုးမံဘၣ်ဘၣ်, သနာ်က့ဒုးအိၣ်ဒီးတၢ်ပလီၢ်ပဒီ ဝဲမ့ၢ်လီၤတဲာ်ဒုးနီၤ တညီဘၣ် အဝဲသ့ၣ်န့ၣ်အိၣ်ဘၣ်က့ၤဝဲမုၢ်ဖဲသ့ၣ်ခံန့ၣ်လီၤ. အိၣ်ခိးနၤ ပှၤမုၢ်ဒုးတဝါနီတဘျီလၢၤဘၣ်နၤဧၢ, လၢအဝဲသ့ၣ်ဂီၢ်ဒုးတၢ်နးနးန့ၣ် ဒီဒီနံၣ်န့ၣ်တဲဝဲ တၢ်တမံဘၣ်ဒဲဖိကၠီၣ်ပူၤဝဲ အိၣ်သ့ၣ်ဒ်လိၤညါန့ၣ်, အီၣ်ဝဲမီၤကျိဒီဒီနၤန့ၣ်နၤ တလၢဖုဆ့ပျိၢ်တဂၤန့ၣ်တဲဝဲ အိၣ်အိၣ်အိၣ်ခိးနၤ တုၤလၢမုၢ်ဝါထီၣ်ပံလ့လ့, ပံလ့လ့လီၤန့ၣ်နၤ အဝဲသ့ၣ်န့ၣ်စံၣ်လီၤဝဲကယီ ကယီကယီ, တုၤဝဲသ့ၣ်ခီၣ်ထံးလီၤန့ၣ်နၤ ဝံၤဒီးဝဲကျိဘိဝၣ်အူလီၤပှၤ တၢ်လၢဖုပှၢ်ကၠံခံဂၤန့ၣ်နီၤ ဟးတကဲဒိၣ်ဒိၣ်လၢၤဘၣ်နၤ, တဲထီၣ်ဝဲ အဝဲဖုဆ့ပျိၢ်န့ၣ်နၤ, ပှ့ၤဒိၣ်ဖုဧၢ, နတၢ်အံၤမၤဘၣ်ပ့ၢ်လံ, နဘၣ်က့ၤအိၣ်ဘှံးအိၣ်သါလၢကျဲတီလိၤဒုး ဘၣ်ဃုန့ၢ်တၢ်လီၢ်မူနီၢ်နီၢ်ဒုးနီၤ, ဘၣ်အိၣ်ဘှံးနီၢ်သီခံသီသုဒိၣ်ဖုတဲဝဲ. ပှၤတၢ်တကွဲးအံၤဒုးဘၣ်ဒီးဒုး ပိာ်ညီနခံဒုး မုာ်ဒုးမုာ်နၤဒိၣ်ဖုတဲဝဲ, ပှၤတၢ်ကဲထီၣ်သးခဲဒုး မံအါတဘျဲဂ့ၤအါတဘျဲနီၤ, အီၣ်ဘၣ်အီဘၣ်တဘျဲဖု ပှၤဒိၣ်ဖုဧၢ, တၢ်အံၤဒုး ဘၣ်ဒီးဒုး ယယံာ်လၢပကလီၤဃံသံတ့ၢ်လၢကျဲပူၤမ့ၢ်ဒိၣ်ဖုတဲဝဲ. ခဲန့ၣ်ဖုဆ့ပျိၣ်န့ၣ် ကနၣ်တၢ်ယၢ်ဃီ, ယၢ်ဃီယၢ်ဃီနၤ, ဘၣ်ယဒိၣ်ဖု တမံၤတမံၤဂ့ၤန့ၣ် ပကက့ၤဆူညါတကုာ်ဘျီန့ၣ်နီၤ, ပကဟံးန့ၢ်တၢ်လီၢ်တၢ်ကျဲဘံၣ်ဘၢလီၤဒီး ပကအိၣ်ဘှံးအိၣ်သါ ခဲန့ၣ်နီၢ်တသီခံသီ, ဘုသးဒုးအိၣ်တ့ၢ်ဒံးနၤဧၢ တသီခံသီဂီၢ်န့ၣ်. အဝဲသ့ၣ်န့ၣ်က့ၤလီၤဒီး ဝဲက့ၤဝဲဘူးထီၣ်ဘူးလီၤန့ၣ် နၢ်ဟူလၢထံလီၤဆူသီၣ်တဘိ ဝ့ၢ်ထံလီၤဆူဘိဒုးဖးထီညါနၤဘၣ်ဒီး, ထံလီၤဆူဘိယွၤလီၤဝဲဒ်န့ၣ် နလီၤဝဲဒ်န့ၣ် သီၣ်ညါဟီ, ပှၤဘၣ်ပိာ်ဒၣ်ဖုဆ့ပျိၣ်န့ၣ်, တဲထီၣ်ဝဲဒိၣ်ဖု ဘၣ်ဒီးပက့ၤဆးလီၢ်ဆးလီၤကျဲဖဲထံလီၤဆူတဘိတယံၤဝဲလီၤ. အဝဲသ့ၣ်န့ၣ်က့ၤဘူးထီၣ်, ဘူးထီၣ် ဘူးထီၣ်ဆၢကတီၢ်န့ၣ် နဖဲထံလီၤဆူအဃၢၤန့ၣ် နထိးမံၤဝံၤလီၤတဒူၣ်တဲဝဲ. အ့ ထိးမံၤဝံၤလီၤတဒူၣ်န့ၣ် တဒ်ယဲဖိဆံးန့ၣ် တဲဝဲဒၣ် သနာ်က့န့ၣ် ဖဲထံကျိကပၤနီၤ ထံကျိဖိတဘိန့ၣ်ကပၤန့ၣ် ထိးမံၤမၤန့ၢ်ဝဲဒၣ်အလီၢ်တဂၤန့ၣ် ဒ်သိးချၢၣ်နီၤ ဒ်သိးမီစတဲၣ်န့ၣ်တဲဝဲ. စံၣ်လီၤသးလၢကပ့ၤကျါန့ၣ်တဒု တဒုတဒုနၤ, ပှၤဖုဆ့ပျိၣ်ကွၢ်ဘၣ်ပိာ်နၤဝဲ. ပှ့ၤဒိၣ်ဖု, ကၠီမဲ ကီၢ်သးဝး သုကွၢ်ကွၢ်ဒ်နၤဖုတဲ, အ့ နကွၢ်ဒ်, ဝဲဒုး တအီၣ်ဘၣ်တၢ်ဖံးတၢ်ညၣ်ဝဲဒုး ဖးယံာ်လံတဘျုးသီလံနၤ ကဘၣ်ခးလီၤ. ပှၤဝဲသ့ၣ်န့ၣ်ထုးထီၣ်ဝဲကျိန့ၣ်နၤဧၢ, လဲၤပကၠီဘူးထီၣ်, ဘူးထီၣ်ဘူးထီၣ်နၤ အဂီၤန့ၣ် ပာ်အူထီၣ်လံနၤဧၢ, လွံၢ်ဂၤန့ၣ် စဲးတဲာ်ဝဲထိးမံၤလၢအဒိၣ်ဒိၣ်တထံၣ်န့ၣ်နၤဧၢ, လွံၢ်ထံၣ်နီၤ လွံၢ်ထံၣ်တထိးမံၤတဒုန့ၣ် ထိးမံၤဒုးကိးမိၢ်ကိးပၢ်ချုးဘၣ်နၤဧၢတဲဝဲ, ဟးက့ၤထီၣ်စံၣ်ဝဲဖဲကလီၤလီၤဝဲအလီၢ်န့ၣ် တချုးတုၤဒံးဘၣ်န့ၣ် ဝံၤလီၤဝဲဖဲတၢ်ခိၣ်ထိးန့ၣ်လီၤ. ပှၤဖုဆ့ပျိၣ်န့ၣ်နံၤထီၣ်ဝဲနၤဧၢ, ပှၤ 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 တၢ်အံၤဒုးအကွဲးဖးပၢ်ညါမုၢ်နီၤ. ကဲ ဖိသ့ၣ်လံၤသ့ၣ်ဧၢ တွံၢ်လီၤလီၤ သဲဃၢၤကၠီက့ၤဟီၣ်ခိၣ်ကပ့ၤသ့ၣ်တဖၣ်အံၤဒ်နၤ. အဝဲသ့ၣ်န့ၣ်တွံၢ်လီၤလီၤ သဲဃၢၤကၠီဝဲဟီၣ်ခိၣ်ကပ့ၤသ့ၣ်တဖၣ်န့ၣ် မတၤဝံၤလၢာ်လီၤန့ၣ် နဃိလံနၤဧၢတဲဝဲ. ဃိကွၢ် ဃိကွၢ် ကၠိဝံၤထီၣ်ဒီးလီၤလံ, ကၢ်ဝဲတကး, တကး တကး တကးနၤဧၢ, နပှၤ ကီၢ်သးဝးန့ၣ် နံၤလီၤကမူၣ် ကမူၣ် ကမူၣ်နၤ ဖုကဘၣ်အိၣ်ယၤယၤဝဲ နၢမူနၢဆှီနၤဖုတဲဝဲ. ပှၤခဲန့ၣ် ဒိထီၣ်ဝဲမ့ၤလီၤန့ၣ် ဖီထီၣ်ဒီးအိၣ်ယံၤ, ကၢ်အီၣ်ဒီးအိၣ်ယံၤနၤ ဃိဒီးအိၣ်ယံၤနၤတဲဝဲ. ပှၤ ဒီးသကိးယဲၢ်ဂၤန့ၣ်မ့ၢ်နီၤ ခဲန့ၣ် အီၣ်ဝဲအီၣ်ဝဲမတၤဝံၤလၢာ်လီၤန့ၣ်နီၤ ကျီန့ၢ်ဝဲယၤလၢ်နီၤ တ့ထီၣ်ဝဲဒ်သိးဒဲဖိကၠီအသိးန့ၣ်နီၤ သးဃ့ဝဲထိးမံၤဒီးညၣ်ဒုးဒီဒူၣ်ညါ, သနာ်က့န့ၣ် တၢ်တနၤညါအံၤနီၤ အဝဲသ့ၣ်န့ၣ် ပာ်လီၤသးလၢကမံဝဲဖဲ မ့ၣ်အူပူၣ်ဃၢၤလီၤနီၤ. ဖဲကမံဝဲမ့ၣ်အူပူၣ်ဃၢၤအဆၢကတီၢ်န့ၣ်နီၤ ခဲအံၤန့ၣ် အဝဲသ့ၣ်ဖဲ ကီၢ်သးဝးနီၤ ဒီးအဝဲကၠီမဲဒီးဒိၣ်ဖုခံဂၤန့ၣ် ကၢ်ဝဲဒၣ်ထိးညၣ်အဆၢကတီၢ်န့ၣ်နီၤ ဖုဆ့ပျိၣ်န့ၣ်တဲထီၣ်ဝဲဒၣ်ဧၢနီၤ ကဲအိၣ်ခိးယၤဖဲအံၤအီၤ, ယကလဲၤကွၢ်ကွၢ်တဘျီ ယကလဲၤထီၣ်ကွၢ်လၢတၢ်ဖီခိၣ်တဘျီပူၤနၤ. ဖုဆ့ပျိၣ်န့ၣ် လဲၤထီၣ်ကွၢ်လၢတၢ်ဖီခိၣ်အဆၢကတီၢ်န့ၣ်နီၤ သနာ်က့န့ၣ် ကွၢ်လီၤဝဲဆီဃံနီၤ, ကွၢ်လီၤဆီဃံကယီကယီ, တနၤညါဒုးမံဒုးမံပလီၢ်သးယံာ်လီၤနၤတဲဝဲ, သနာ်က့ဒုးတၢ်ဝံတၢ်နါတၢ်အၢတၢ်သီဒုးအိၣ်နီတမံၤဘၣ်. ဘၣ်ပလီၢ်သးလၢတၢ်ဖိတၢ်လံၤအဒူအကိၢ်နီၤ, တၢ်ဖိတၢ်လံၤအဒူအကိၢ်ဖဲသုခိၣ်သုဃၢၤဒုးအိၣ်ဝးတရံးသုလီၤ, ပှၢ်တဘ့ၣ်ဒုးနီၤ ပှၢ်ဖးဒိၣ်နၤ. ပှၢ်တုၤလၢဆၢဖျါယၤလီၤန့ၣ်နီၤ ဖုဆ့ပျိၣ်န့ၣ် ဟးက့ၤလီၤဝဲကယီ ကယီ ကယီ ကယီလီၤန့ၣ် တဲထီၣ်ဝဲဒၣ်ဧၢ ကဲဖိသ့ၣ်လံၤသ့ၣ်ဧၢ, သုကၢ်တၢ်ညၣ်ဒုး မံလံဧါနၤတဲဝဲ. ပှၢ်ကီၢ်သးဝးန့ၣ် ကွၢ်ထီၣ်ကယီ ကယီ ပှၢ်ဖုဧၢတဲဝဲဒၣ် နတကွၢ်ဒံးမး မံဝဲလဲၣ်နၤ တအိၣ်ဒီဒူၣ်ထီၣ်ထၢဒီး, မ့ၢ်တမံဘၣ်န့ၣ် ကၢ်ဟီတဘၣ်နီတမံၤဘၣ်. ဖုဆ့ပျိၣ်န့ၣ် လဲၤဝဲတဘိတယံၤဖဲ အဝဲသ့ၣ်ကၢ်တၢ်လီၢ်န့ၣ်မ့ၢ်နီၤ ဆးလီၤဝဲလီၢ်ကျဲန့ၣ် ဖုဆ့ပျိၣ်န့ၣ် ထုးထီၣ်ဝဲဒီတဘ့ၣ်ဃဲ နရိးထီၣ်ဝဲတၢ်အူတၢ်ပီကၠိဘျီန့ၣ် နကဝီၤတ့ဃာ်ဝၣ်လိၤကိန့ၣ် တအံၣ်ဘၣ်နၤတဲဝဲ. ပှၢ်က့ၤလီၤဒုးတၢ်လၢကီၢ်သးဝးန့ၣ်ထံၣ်ဝဲနၤဧၢနီၤ ဖုဆ့ပျိၣ်ကဝီၤတ့ဃာ်တၢ်ဝံၤလၢာ်လီၤန့ၣ် ခဲနုာ်လီၤန့ၣ်နၤ, ဖုဆ့ပျိၣ်န့ၣ် ဟဲက့ၤဆ့ၣ်နီၤအိၣ်ဘှံးအိၣ်သါလီၤ ဒွဲၣ်ထီၣ်မီၤကျိဆၢၣ်လီၤ ကနၣ်ထံတၢ်ကယီ ကယီ ကယီ ကယီနၤ. ခဲန့ၣ်ဖဲကနၣ်ထံတၢ်ကယီဆၢကတီၢ်န့ၣ်နၤ ကီၢ်သးဝးန့ၣ်တဲထီၣ်ဝဲဖု, ဒီးကၠီလီၤခီလီၤတၢ်အံၤ လၢတၢ်ခံးသူလၢနၤ, နကဝီၤတ့ဃာ်ဝဲဒၣ်မတၤဒ်လဲၣ် ကဝီၤကြီဖးလဲၢ်ညါဖုဖုလံၤ ဖုတဲဝဲ. ကးစံးကးစိးတၢ်တဂ့ၤဖုလံၤဧၢနီၤ, တၢ်သ့ၣ်တဖၣ်အံၤမ့ၢ်ဝဲဒၣ်တၢ်ဒီသဒၢလီၤ, ကးထံကးကိၣ်တၢ်တဂ့ၤ ပမံဒၣ်လၢသံၣ်ဘိပှၢ်ပူၤနီၤ, အီၣ်ချၢၣ်သၣ်န့ၣ် ပကဘၣ်ကနၣ်ချံသီၣ်လီၤဖုလံၤဧၢတဲဝဲ. ခဲကိးန့ၣ်နီၤ နသ့ၣ်ညါဘၣ်လီၤနီၤ. ခဲန့ၣ်ကၠီမဲန့ၣ် ကွၢ်လီၤဝဲကီၢ်သးဝးမဲာ်သၣ်န့ၣ်ကယီ ကယီကယီနံၤထီၣ်ဝဲကမူၤ ကမူၤကမူၤနၤ, ကဲဝံၤဒ်အံၤတဲဝဲ, ပှၤနၤတဂၤ ကးထံကးကီၢ်တၢ်ဘၣ်မုာ်နၤကၠီတဲ, ကၠီကနၣ်ဘၣ်ဘျီကၠီဘူးသးနံၤက့ၤနၤတဲဝဲ, ဒီးကးယဲလဲၣ်ကၠီတဲဝဲ အဲၣ်ဒိးသ့ၣ်ညါက့ၤမးနီၤ, နသ့ၣ်ညါဘၣ်လီၤကၠီတဲ တဘၣ်နီတမံၤဘၣ်, ဒ်သိးနဖုတဲဝဲအသိးလီၤမးနီၤ. ခဲန့ၣ်အဝဲသ့ၣ်န့ၣ်နၤဧၢ, ပှၤကၢ်ဝဲမတၤဝံၤလၢာ်လီၤ ဒိၣ်ဖုက့ၤဒုး ဟုဖၢကးပျံၤနၤ, ပှၤကွၢ်သးမဲာ်ယၢ်ခီ, ယၢ်ခီယၢ်ခီနၤ ကဲဒိၣ်ဖု မၤယဲလီၤအံၤ ဟုဖၢဒုးကးလံနၤ ဘူၣ်သးမံထီၣ်လံနၤ အၢ မံမံဒိၣ်ဖုမံ. ခဲန့ၣ် ဒိၣ်ဖုခံဂၤန့ၣ် ဘၣ်ဒီးလီၤဘှံးနၤဧၢ, ကဲထီၣ်မိၤဆိနာ်က့ဒုး ဘၣ်ဒီးဒုးတမ့ၢ်လၢမိၤဆိ, ယိယိဝဲယဲလီၤယဲန့ၣ်မးနီၤ. ခဲန့ၣ်ဒီးအဝဲသ့ၣ်န့ၣ် တီၢ်လီၤဒီးတဲသကိးတၢ်ထံၣ်ကထံၣ်ဒီးနၢ်ကုလီၤတဒၢ, တဒၢတဒၢ ဒိၣ်ဖုခံဂၤမံဝဲန့ၣ်လီၤ. ဖဲဒိၣ်ဖုခံဂၤမံဝဲဆၢကတီၢ်န့ၣ်ဒီး ကီၢ်သးဝးဒီးကၠီမဲဒုးတမံတဘၣ်နၤ. ပှၤတကၠိလီၤဒုးဖုဆ့ပျိၢ်န့ၣ်နၤ ခိၣ်နူာ်ထီၣ်လံနီၤ, ဖိသၣ်ခံဂၤဒုးခိးကွၢ်ဝဲဒၣ်နၤ ကမၤဝဲဒ်လဲၣ်. ခဲန့ၣ်ဖုဆ့ပျိၢ်န့ၣ် တဲထီၣ်ဝဲနၤဧၢ, ကဲ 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 ကၠီမဲကီၢ်သးဝး နသုမ့ၢ်နမံဘၣ်န့ၣ် ဖုတဲဖုကမံကၠိဘၣ်ကၠီနီၤ. ပှၤကီၢ်သးဝးန့ၣ် ကွၢ်ဝဲဖုဘျးနၤ, အၢ ဖုမံအီၤတဲဝဲ, သးကအိၣ်ခိးတၢ်သးကၠီဒ်နၤဧၢ. ခဲန့ၣ်ဒီပုၢ်ဝဲၢ်ခံဂၤန့ၣ် အိၣ်ခိးတၢ်န့ၣ်တဲဝဲ, ဖုဆ့ပျိၢ်န့ၣ်တမံဘၣ်, မံတန့ၢ်ဒံးဘၣ်နီၤ, တယိၣ်စီၤမံလီၤတဲဝဲ. ကွၢ်စုၣ်ဝဲနီၤလၢမဲာ်ကဘျံးလၤန့ၣ်မးနီၤ. ကွၢ်စုၣ်ဝဲကီၢ်သးဝးဒီးကၠီမဲန့ၣ်ဃဲနၤ, သနာ်က့ဒုး တၢ်လၢဖုဆ့ပျိၢ်န့ၣ်နၤ ဆိကမိၣ်ထီၣ်ဝဲမးနီၤ, သးဖိခွါဒုး ဘၣ်ကိၢ်ဘၣ်ဂီၤဒုးအိၣ်လၢယၤလဲၣ်နီၤ. သးမၤလိနဲၣ်လိဂီၤဘၣ်ဃးလၢသးတၢ်သ့တၢ်ဘၣ်ဒုးလၢညီလံဒီးသးကမံလဲၣ်. အဝဲတီၢ်လီၤဒီးမံလီၤတဲဝဲ. ပှၤတကၠိဖိလဲၣ်တဲဝဲ. တၢ်ခီၣ်လီၢ်သီၣ်ဝဲဝးတရံးန့ၣ်, အဃီဃာ်, အဃီဃာ်နၤ, မ့ၢ်ယီဝဲသ့ၣ်လၢအူဧါ, မ့ၢ်ယီဝဲသ့ၣ်ဒ့ဝဲဒ့ဧါ တဲတဘၣ်ဘၣ်နၤဧၢ. သနာ်က့ဖုဆ့ပျိၢ်ကဝီၤတံၢ်ဃာ်ဝဲဒၣ် ပကတဲမးနီၤ, အဝဲဒီစံကွီၤဖး, ဒီစံကွီၤတဘ့ၣ်န့ၣ်နီၤ, သနာ်က့ဖးလဲၢ်ဖိညါ. သနာ်က့န့ၣ်နၤဧၢ, ကီၢ်သးဝးန့ၣ် ကၠီမဲန့ၣ် ဆဲးထီၣ်နၢ်ကုကယီ, ကယီ, ကယီကယီနၤ. ခဲန့ၣ်ကီၢ်သးဝးန့ၣ် တဲထီၣ်ဝဲပှၤကၠီဟုတဲဝဲ, တၢ်အံၤသီၣ်လူၤဖဲန့ၣ် ဘၣ်ခးဖဲလီၤသု, တထံၣ်မိၢ်လံၤမိၢ်ပှၢ်န့ၣ်တဲဝဲ. ဟ့ၣ် ပဒံ အိၣ်ခိး အိၣ်ခိး ကၠီကမၤကဲၤဒိၣ်ထီၣ်မ့ၣ်အူလံနၤ. ကၠီမဲန့ၣ်နီၤ မၤကဲၤဒိၣ်ထီၣ်မ့ၣ်အူမူးမူးနီၢ်နီၢ်လီၤန့ၣ်, ပှၤကွၢ်ဝဲဖျါကဒၢ, ကဒၢကဒၢအ့ၣ်အ့ၣ်ဒီးကျးလါခံဒုသၢဒုတပြံဘၣ်နၤတဲဝဲ. သနာ်က့ဝၢ်လီၤဝဲန့ၣ်နီၤ, ဂီၤလီၤဝဲခီၣ်ဖဲစံကွီၤပူၤန့ၣ်နၤဧၢ, ပှ့ၤလီၤဂာ်တၢ်ဆူးတၢ်ဆါဘၣ်အီၤနၤ, ကရီထုးထီၣ်ဝဲခီၣ်န့ၣ်တဲဝဲ တသီၣ်တသဲဘၣ်နၤ. လူၤစၢ်ဝံၤစၢ်ဝီၤနီၣ်ဖဲန့ၣ်နၤဧၢ, တဟးနီကၠိဘၣ်နၤဧၢ, ကျးလါခံဒုသၢဒုန့ၣ်တဲဝဲ. ပှၤတကၠိဝဲန့ၣ်နၤဧၢ, တဲဝဲလၢကျးလါလီၢ်ခံန့ၣ် ကညီၤသီၣ်ထီၣ်ဝဲတဒုနီၤ. ကညီၤသီၣ်ထီၣ်ဝဲတဒုကၠိန့ၣ် ပှၤကျးလါကံၣ်လီၤဘၣ်ကၠိနၤဧၢ, တဲဝဲကျးလါပျံၤတၢ်ယဲနၤ. စၢ်တရံးတၢ်ခံဖၠၣ်သၢဖၠၣ်နၤဧၢ, ခဲန့ၣ်အ့ၣ်ဖျါသူသူနၤ, ကၠီမဲန့ၣ်မၤကဲၤဒိၣ်ထီၣ်မ့ၣ်အူဒိၣ်န့ၢ်အလီၢ်ဒံး ကွၢ်ဝဲဒ်ကစၢ်ဧၢ, နဘီသိၣ်သူတဒုအံၤ, နတဲဝဲအစုလၢ်တဘ့ၣ်နီၤ, အစုလၢ်ခီၣ်လၢ်န့ၣ်နၤဧၢ, ဘၢဝဲနမဲာ်သၣ်တဘ့ၣ်န့ၣ် တဲဝဲတပြံဒုဘၣ်နၤ. အ့ၣ် ဘီသိၣ်သူဒုထံးဘၣ်ယဲနၤ, တကၠိဝဲနၤဧၢ, သနာ်က့န့ၣ်နီၤ, တၢ်လၢကီၢ်သးဝးန့ၣ် ဂီၤကျိစဘၢၣ်စၢၤလီၤတသီၣ်တသဲဘၣ်, သနာ်က့ဒုးမၤသး ကၠူကၠီကၠူကၠီကယီကယီယံၤ, ညၣ်ဘီၣ်မးနီၤ, သနာ်က့တဒံပှဲၤလီၤဝဲန့ၣ် ခဲန့ၣ်နၤဧၢနီၤ, တၢ်လၢအဝဲဖုစ့ပျိၢ်ဝဲလဲၣ်, ကၠီမဲန့ၣ်တဲထီၣ်ဝဲဒၣ်ကဲပုၢ်ဒုး အိၣ်ခိးဆိပာ်စၢၤနီၤ, သနာ်က့ဒုး အဝဲနဖုဒီတဒၢပာ်စၢၤဝံၤလံနၤဧၢ, ကၠီကွၢ်န့ၣ်နီၤ, သနာ်က့ခးတဂ့ၤနီၤ, အဝဲသ့ၣ်န့ၣ်နၤဧၢ, ခီလီၤစံကွီၤတဘူၣ်ဘၣ် တဲဝဲ, မ့ၢ်ခီလီၤစံကွီၤပူၤဒုး ဘၣ်သ့ၣ်သ့ၣ်န့ၣ် တၢ်ကဆူးကဆါဘၣ်နီၤ. ပှၢ်ဒ်သိးကၠီမဲန့ၣ် တဲဝဲဖီကတၢၢ်လီၤနၤဧၢ, တဲဝဲ, ဘီသိၣ်သူဒုန့ၣ် ယီၢ်လီၤစံကွီၤပူၤန့ၣ် ဝံၤ ထုးက့ၤအစုချ့တံၢ်နၤဧၢ တဲဝဲ. ဘူၣ်သးအီၣ်တၢ်တကဲလံဘၣ်နၤဧၢ, ကွၢ်ဝဲပှၤကညီန့ၣ်နၤ တဲဝဲ နီၢ်ထံလီၤနၢ်ထံလီၤနၤ တဲဝဲ, ဘူၣ်သးအ့ၣ်ဝဲမးနီၤ. လူၤစၢ်တရံးတၢ်ဖဲန့ၣ် ခံထံၣ်သၢထံၣ်နၤဧၢ, ပှၤကၠိကနၣ်ဝဲတလိၤညါလီၤလီၤန့ၣ် နထူလီၤခိၣ်နီၤ, သနာ်က့လူၤပိာ်က့ၤဝဲကျးလါသ့ၣ်တဖၣ်န့ၣ် အခီၣ်လီၢ်န့ၣ်လီၤ. ဖဲလူၤပိာ်ဝဲကျးလါခီၣ်လီၢ်ဆၢကတီၢ်န့ၣ် နတကၠိန့ၣ် တၢ်ခီၣ်လီၢ်ဟဲတဂၤ, အ့ၣ် တၢ်ခီၣ်လီၢ်ဟဲတဂၤဘၣ်ဒီး မိၢ်ပှၢ်ကဖးဒိၣ်နၤဧၢ. ပှၢ်ကၠိန့ၣ်နၤဧၢ, တၢ်လၢဖုဆ့ပျိၢ်န့ၣ် နီၢ်သးရီနၤဧၢ. ဟ့ၣ် ဟဲကၠီၤကျိ ဟဲကၠီၤကျိ ဟဲကၠီၤကျိတဲဝဲ. ဝ့ၢ်တကၠိနၤဧၢ, ကီၢ်သးဝးဒီးအဖိခွါကၠီၤမဲန့ၣ်နၤဧၢ, ကွၢ်ဒီးဖျီၣ်ဟဲကၠီၤကျိတဲဝဲ, ထံၣ်မတၤလဲၣ်. ဟ့ၣ် ဘီသိၣ်ဒုး ဘီသိၣ်မဲပံးနၤတဲဝဲ, ဘီသိၣ်ပံး ဘီသိၣ်ပံး ကၠီလံ ကၠီလံ. ပှၢ်ကၠိဝဲန့ၣ်နၤဧၢ, ကၠီၤမဲန့ၣ် နဲၣ်ဃီၤဝဲပၢ်ကျိဃဲနၤ, က့ၤ ဖိခွါဧၢ, သနာ်က့ပၢ်မၤလိနၤဒုးဝံၤလံနီၤ နာ်သက့သ့ၣ်န့ၣ်, ဘီသိၣ်လံ, မ့ၢ်ဝဲဘီသိၣ်ဖါတံၢ်နီၤ, ဘီသိၣ်မဲပံးနီၤ, တၢ်သ့ၣ်တဖၣ်န့ၣ် ဃုဘၣ်ကီရၤမး ဖိခွါဧၢတဲဝဲ, မ့ၢ်န့ၢ်တဒုတဒုန့ၣ် တၢ်ဝဲလၢထံလၢကီၢ်ညါ ဖိခွါဧၢတဲဝဲ, နာ်သက့သ့ၣ်န့ၣ်, မ့ၢ်ခးပိၢ်ဧါ တပိၢ်ဧါဒုးအိၣ်ခံထံးလီၤနၤ. ပှၢ်ခဲန့ၣ်ကီၢ်သးဝးန့ၣ် ကနၣ်တၢ်ယၢ်ခီ, ယၢ်ခီ ယၢ်ခီ ဖုယကဘၣ်ခးသု အိၣ်ခိး အိၣ်ခိး. ပှၤအဝဲသ့ၣ်န့ၣ်တဲဒၣ်ကတၢၢ်ဆၢကတီၢ်န့ၣ်နီၤ တၢ်ခီၣ်လီၢ်ကန့ၣ်ဟဲဘူးဒီး ဘူးဒီးဘူးဒီးနၤ တကၠိန့ၣ် ကၠီၤမဲန့ၣ်မၤကဲၤဒိၣ်ထီၣ်မ့ၣ်အူတဝီလီၤန့ၣ်နၤ မဲာ်သၣ်အိၣ်မးဝါကပီၤနီၤ ဝါကပီၤန့ၣ် ဝဲကပီၤထီၣ်ဒ်သိးလၢာ်ဂ့ၤနီၤ တမ့ၢ်ဘီသိၣ်ဝံနါဘၣ် ဘီသိၣ်မဲာ်ပ့ၤမးနီၤ ပှ့ၤထံၣ်ဝဲပှၤသ့ၣ်တဖၣ်န့ၣ်နၤဧၢ လၢကခီလီၤဝဲစံကွီၤပူၤန့ၣ်နၤ ထုးထီၣ်ခီၣ်ရီးနၤ မ့ၢ်ဘၣ်တ့လၢအဖုၣ်န့ၣ်မးနီၤ ဘၣ်မနုၤဃိလဲၣ် တၢ်သ့ၣ်တဖၣ်အံၤန့ၣ် တၢ်ဖိတၢ်လံၤ တၢ်လၢဘီသိၣ်မဲာ်ပ့ၤတဆၢအံၤနီၤ မ့ၢ်အိၣ်ပှၢ်တဘ့ၣ်န့ၣ်နီၤ တၢ်ဖိတၢ်လံၤဒုးအိၣ်ဘူးဘၣ် လၢဃုာ်ဒီးတၢ်ဖိလံၤဖိဃၢ်န့ၣ် တဲဝဲပျံၤတၢ်တဲာ်လီၤ ခဲန့ၣ်ဘျီန့ၣ်နၤဧၢ ဖုဆ့ပျိၢ်န့ၣ်နီၤ ကနၣ်ဝဲဘီသိၣ်ဒုးတကိးဘၣ် ယီၢ်လီၤစံကွီၤတဘူၣ်ဘၣ် ကဘၣ်ခးလီၤနီၤ အဝဲရိးထီၣ်ဝဲတၢ်အူတၢ်ပီအဆၢကတီၢ်န့ၣ်နၤ ပညိၣ်ဝဲလိၤလံဧါ လိၤလံနၤဧၢ တၢ်သီၣ်မးကျါနၤ တၢ်တပိာ်လဲၣ်နၤ ဝ့ၢ်ဖုဆ့ပျိၢ်န့ၣ် ကနၣ်ထံတၢ်ကၠီထံမးယ့ၢ်လီၤနၤဧၢ ပှၤတကၠိလီၤန့ၣ် ကီၢ်သးဝးန့ၣ် တဲထီၣ်ဝဲနၤဧၢ ဖုဧၢ နခးမ့ၢ်တပိာ်ဘၣ် သးကခးလီၤတဲဝဲ ဒီး သးဖိခွါကျိတခိၣ်ဒုး ခးတပိာ်ဘၣ်နၤဧၢ ဖုလံၤတဲဝဲ သနာ်က့ဒုး နခးဝဲနကျိတခိၣ်ဒ်နၤ ကီၢ်သးဝးန့ၣ် ပညိၣ်ဝဲနၤ ပှၤတကၠိန့ၣ် ခွဲးထီၣ်တၢ်သီၣ်မးကျါနၤ တၢ်တပိာ်ဒီး တထံၣ်တဘၣ်လဲၣ် ပှၤကဲဘျီဒုး ဖုဆ့ပျိၢ်န့ၣ် တဲဝဲကဲဖုလံၤ နကျိခိၣ်ဒုး ဟဲကၠီၤစဲးဝဲနၤ ဖုကကွၢ်ဒံး ကီၢ်သးဝးန့ၣ် က့ၤဝဲကယီကယီ ဘီသိၣ်န့ၣ်ဒုး လူၤစၢ်တရံးဒၣ်ဖဲလီၤ တဘိဒ်အံၤ တဘိဒ်အံၤနၤ ညိၣ်လီၤခီၣ်ဒီးထုးထီၣ် ထုးထီၣ်ဝံၤညိၣ်လီၤနၤတဲဝဲ ဘၣ်ဒီးကွၢ်ဝဲပှၤကညီတဘူၣ်သးအ့ၣ်ဝဲတကဲလၢၤဘၣ်လံနၤ ဖုဆ့ပျိၢ်န့ၣ် ဆိကမိၣ်ဝဲလၢအသးပူၤလံနီၤ မ့ၢ်နကဃးဃ့ယၤနၤတဂၤအံၤ ဖုဆ့ပျိၢ်န့ၣ် ဂိၤလီၤဝဲတၢ်အူတၢ်ပီကၠိဝဲလီၤန့ၣ် ပှၤ ခဲန့ၣ် ထုကဖၣ်သးကမဲာ်ထီၣ်ယံၤ မ့ၢ်ကြၢးမ့ၢ်တၢ်ဝဲဒၣ်သးန့ၣ်နီၤ ဟံးအီၣ်ကွၢ်သးမးနီၤ ဃံထီၣ်ဒီးပှၤကစူၤပှၤကစၢ်မူၣ်နီၢ်နီၢ်လီၤ တကၠိဝဲန့ၣ် ခိၣ်ထံဒီးခိၣ်ထံန့ၣ် ပာ်အူထီၣ်ဝဲဒ်န့ၣ် ဒိၣ်ဖုခံဂၤန့ၣ် ဂဲၤထၢၣ်မးရီၤ ဒိၣ်ဖု နခးမတၤလဲၣ် ဝ့ၢ်တကၠိဝဲနၢ်ဟူလၢဘီသိၣ်ကညီၤသီၣ်လီၤန့ၣ် ပှ့ၤဆီမးလီၢ်ခံရီၤနၤဧၢ ဒိၣ်ဖုခံဂၤန့ၣ် ဝ့ၢ်ဒိၣ်ဖု ဘီသိၣ်မုၣ် အိၣ်ဖဲလဲၣ် အိၣ်ဖဲလဲၣ် ခးခးအိၣ်ဖဲလဲၣ် ပှၤခံဂၤန့ၣ် ပညိၣ်ထီၣ်ကျိလီၤန့ၣ်နၤ ပှၤခွဲးဝဲန့ၣ် တပိာ်ဒီး ဒိၣ်ဖု နဘီသိၣ်ဒုးခးတပိာ်မုၣ် အိၣ်ခိးအိၣ်ခိး ခးတပိာ်နာ်က့န့ၣ် ကနၣ်ကွၢ်တဘျးဖိနၤတဲဝဲ ဝ့ၢ်ဘီသိၣ်န့ၣ် ဘၣ်ဝဲဒီးကီၢ်သးဝးနီၤ ဖုကျိနီၤ တကၠိန့ၣ် ကိးပသူကိးပတီၤနၤဧၢ ဝံၤပကံထိကဖၣ်သးကမဲာ်ဒၣ် ကစၢ်ကျိးကစၢ်ကျါအံၤလီၤနၤ ဘီသိၣ်န့ၣ်တဲဝဲ ကိးပသူန့ၣ် လီၤဂာ်မးတဲဒၣ်နမံၤနၤ တကၠိဝဲန့ၣ်နၤဧၢ ဂုၤကသါဝဲတပရံဘၣ်နၤ သီၣ်တဲဝဲဂုၤကသါန့ၣ်မးနီၤ သီၣ်ဝဲမ့ၢ်ခံထံၣ်ဧါ သၢထံၣ်ဧါနၤဧၢ တကၠိဝဲန့ၣ် ဝံၤလီၤမိၢ်လိၣ်ကိၣ်န့ၣ်တဲဝဲ သနာ်က့မုၢ်နၤတၢ်ခံးတထံၣ်ဘၣ်နီၤ ခဲန့ၣ် ဖုဆ့ပျိၢ်န့ၣ် တဲထီၣ်ကဲ ကဲ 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 တဘျီညါဒုးဝံၤလံနၤ ကဲ ဖိခွါဧၢနီၤ ပှၤ တၢ်ဟံးဒုးကြၢးဝဲ တၢ်ဝဲဒီးပှၤယံၢ်လီၤမုၢ်နၤ ဝ့ၢ်ဒိၣ်ဖုခံဂၤန့ၣ် ကွၢ်က့ၤဝဲဖုဆ့ပျိၢ်မဲာ်သၣ်န့ၣ် ကယီ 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 ဝ့ၢ် ကြၢးဝဲဘၣ်ဝဲနသုယါလဲၣ် ဒိၣ်ဖုတဲဝဲ ဘီသိၣ်တမ့ၢ်ယါတဲဝဲ ဘီသိၣ်နၤဒိၣ်ဖု သနာ်က့ခါတၢ်ခါအံၤဒုး ကဘၣ်ကိးလီၤကါလီၤအဘ့ၣ်နၤ ဘီသိၣ်ဒုးအံၤတဲဝဲ ခဲန့ၣ် အဝဲသ့ၣ်န့ၣ်နီၤ ဒီသကိးစၢန့ၣ်နၤဧၢ တမံလၢၤဘၣ် ဖုဆ့ပျိၢ်ဒီးဒိၣ်ဖုခံဂၤန့ၣ် ဆ့ၣ်နီၤတဲသကိးတၢ်တံၤလီၤကျိမတၤဝံၤလၢာ်လီၤန့ၣ်နၤ ခဲန့ၣ် ဃၣ်က့ၤဝဲတၢ်ညၣ်န့ၣ်နီၤ ခဲန့ၣ် ကယီ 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 အီဝဲမီၤထူနီၤ မီၤကျိန့ၣ် ကွၢ် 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 တဲပျးဝဲဘီသိၣ်န့ၣ်အဂ့ၢ်အကျိၤန့ၣ်မးနီၤ နာ်သက့န့ၣ် တၢ်လၢနီၤ ကၠီၤမဲဒီးကီၢ်သးဝးန့ၣ်နၤ ဘူၣ်သးမံထီၣ်လံနၤ ဖု ပှၤဘူၣ်သးမံလံနၤဖုတဲဝဲ မံမံမံအီၤဖုလံနၤ ကဲဖိခွါ နဒ့ဖိမံလံ မံဂ့ၤဂ့ၤဒ့ဖိန့ၣ်တဲဝဲ ဒီပုၢ်ဝဲၢ်ခံဂၤန့ၣ် တဲသကိးတၢ်နံၤနူ နံၤနူနၤ ပှၤကၠိလီၤဖုဆ့ပျိၢ်န့ၣ် ကွၢ်လီၤဝဲဘျးနၤ ဒုးဖဲလဲၣ် နသုခံဂၤသုတဲယၤလၢနသုကမံဒီးသုတဲသကိးတၢ်လဲၤလိာ်လီၤထံယၤတဘၣ်လဲၣ် ပှၤတခံဂၤန့ၣ်ဒီး တတဲလီၤဘၣ်ဒီးဘှ့ၣ်ဒီးတီၢ်လီၤဒီးနၢ်ကူတဒၢယံလီၤနၤဧၢတဲဝဲ ပှၤက့န့ၣ် တုၤလၢဘူးထီၣ်မုၢ်ကဝါထီၣ်နီၤ ဆီအိၣ်အူထီၣ်သၢဝီပှဲၤထီၣ်လီၤန့ၣ် ဖုဆ့ပျိၢ်န့ၣ် တဲထီၣ်ဝဲကဲ ဒိၣ်ဖုဧၢ ခါအံၤဒုးနသုဂဲၤထၢၣ်လံနီၤ ခိးတၢ်တစဲးဖိနၤ သးကတီၢ်လီၤတစဲးဖိနီၤ တီၢ်လီၤ တီၢ်လီၤ ဖုဆ့ပျိၢ်န့ၣ် တီၢ်လီၤဒီးနၢ်ကူတဒၢယံလီၤနၤဧၢတဲဝဲ ပှၤက့န့ၣ် ဒိၣ်ဖုခံဂၤန့ၣ် ကွၢ်သးယၢ်ခီ ယၢ်ခီ ယၢ်ခီနၤ ပှၤ ခးဒီးတပိာ်ဒီး ဖဲမုၢ်ကိးဒီးဒိၣ်ဖုနီၤ ဖုဆ့ပျိၢ်တဂၤအံၤ ခးဝဲဘီသိၣ်တဒုယတၢ်ပိာ်ဒီး ယလဲၤကွၢ်ထံကွၢ်ဆး ကွၢ်ကျိကွဲၢ်တမူနီၢ်နီၢ်ထံၣ် ကျိတကွဲၢ်ဒုးအံၤ တထံၣ်ဘၣ် ကွၢ်ထံကွၢ်ဆးဘၣ်နီၢ်နီၢ်ဘျီဘျီဘၣ်နၤဧၢ ထံၣ်ဘၣ်ဒုး ခဲန့ၣ်ဝဲဟံးထီၣ်ဝဲဃဲနၤ ကွၢ်ထံကွၢ်ဆးမူမူနီၢ်နီၢ်နၤ ဒီးတီၢ်ပျိၢ်ဒီးတီၢ်ပျိၢ်လီၤမုၢ်နီၤ သနာ်က့တီၢ်ပျိၢ်တခိၣ်အံၤနၤဧၢ တဲဝဲဒၣ်ဖဲ အယီၢ်ဒ့လိၤန့ၣ်မ့ၢ်နီၤ တၢ်တီၢ်ပျိၢ်ယီၢ်ဒ့န့ၣ်နီၤ တၢ်တီၢ်ပျိၢ်ယီၢ်ဒ့န့ၣ် အိၣ်ဒၣ်ဖဲ ပကတဲမးနီၤ အတိၢ်အခံပၢ်ဒီးအမိၢ်ပှၢ်ဘၢၣ်စၢၤဒံးနီၤ ကိးဝဲလၢ တီပျိယီၢ်ဒံးနီၤ. အယီၢ်ဒ့န့ၣ် အိၣ်ဝဲဒၣ်ဒီးလူၢ်သၢကွီၤနၤဧၢ တဲဝဲ လူၢ်ဝါဝါသၢကွီၤနီၤ. ကွၢ်လူၢ်ဝါဝါသၢကွီၤန့ၣ် ပှၤသံထီၣ်ဝဲဃၢအံၤမး တဲဝဲ သနာ်က့န့ၣ် ကပျးကယၤဒုးတတဲာ်ကြီဘၣ် တဲဝဲ. ပှၤက့ၤလီၤဒိၣ်ဖုလၢကျါတဂၤန့ၣ်နၤဧၢ ဖီၣ်ထီၣ်ဝဲကီၢ်သးဝးအဖုကျိန့ၣ်မးနီၤ. တဲထီၣ်ဝဲနၤဧၢ အတမ့ၢ်ဘၣ်အံၤဒိၣ်ဖု တဲဝဲဒၣ် ပကျိအံၤဒုးကျိယိယိဖိနီၤ နကွၢ်ကျိတဝဲယိယိယံလီၤ. နကွၢ်ကွၢ်လၢအယီၢ်ဒ့လိၤအံၤနီၤ အိၣ်ဝဲဒၣ်ဒီးလူၢ်ဝါဝါသၢဘိနၤ တဲဝဲ. တၢ်အံၤဒုးဘၣ်ဒီးကဘၣ်မ့ၢ်တၢ်တခါယတဲတဘၣ်ဘၣ်နၤ. ဒိၣ်ဖု ဖုဆ့ပျိၢ်အံၤဒုး ပှၤအံၤဒုး တၢ်သ့တၢ်ဘၣ်ဒုး တဆံးဘၣ်ပှၤအံၤ. မၤတဘၣ်ဘၣ်ဒိၣ်ဖု ပာ်လီၤန့ၢ်ကစၢ်န့ၣ်နီၤ. သနာ်က့ဒီးပာ်လီၤန့ၢ်ဝဲကစၢ်ဃဲနီၤ ကဲန့ၣ်မံတမံ မံတမံနၤ တၢ်တကဲထီၣ်သးနီတမံၤလၢၤဘၣ်နၤဧၢ စးထီၣ်ဖဲဖုဆ့ပျိၢ်မံန့ၣ်နီၤ. အဝဲသ့ၣ်န့ၣ်နၤဧၢနီၤ တုၤလၢမုၢ်ဝါလီၤန့ၣ်နၤ ဂဲၤထၢၣ်ကတဲာ်ကတီၤသးနၤဧၢ ကွၢ်ဝဲဘီသိၣ်န့ၣ်တပြံဘၣ်နၤ အ့ ဘီသိၣ်ယၤတထံၣ်ဘၣ်နီတဘျီနၤ. မဲာ်ဆွဲးခံဘ့ၣ်န့ၣ် ဘူၣ်ကအိၣ်ညီတပျၢ်ဟီ တဲဝဲ သနာ်က့န့ၣ် ထဲခီမုၢ်န့ၣ်နၤ ပှၤခဲန့ၣ် ဖုဆ့ပျိၢ်န့ၣ် နံၤထီၣ်ဝဲကဘူ ကမိၣ်ကမိၣ်ကမိၣ်နၤဧၢ. တဲထီၣ်ဝဲဒိၣ်ဖုဒီးအဖိခွါန့ၣ် ကဲကိးလီၤကါလီၤနီၤ ကွၢ်လၢသုကမၤန့ၣ် တၢ်ဝဲဒုးအဘ့ၣ်ဂ့ၤလီၤနီၤ တမ့ၢ်ဘီသိၣ်ဝံနါဘၣ်. ဘီသိၣ်ယိယိနီၤ ဘီသိၣ်ဂ့ၤဝါလီၤမးနီၤ. ဝဲဒုး ဟံးန့ၢ်ဘ့ၣ်အညၣ်နီၤ တၢ်လၢရ့ဒိၣ်ရ့ဒိၣ်သ့ၣ်တဖၣ်န့ၣ် မ့ၢ်ဟံးန့ၢ်န့ၣ် က့ၤလီၤကၠီတဝီန့ၣ် တဘၣ်နီတမံၤဘၣ်. တၢ်သးပလီၢ်သးထံၣ်နီၤ တၢ်လၢတၢ်ဝံတၢ်နါဘ့ၣ်အကူနီၤ ဘီသိၣ်ဝံနါဘ့ၣ်န့ၣ် ပှၢ်နက့ၤကၠီကွၢ်တဝီပူၤန့ၣ်နီၤ ထွံၣ်အူယူၤ ဖိသၣ်က့ၣ်ဖိသၣ်ဟီၣ်ရၤမးတဲဝဲ. သနာ်က့ဘီသိၣ်ယိယိယၤတဘၣ်နီတမံၤဘၣ်. အစိကမီၤဒုးဆူၣ်လီၤမးနီၤ သနာ်က့ယိယိဖိလီၤ. ခဲန့ၣ် အဝဲသ့ၣ်န့ၣ် ကိးလီၤကါလီၤဝဲဝံၤလီၤန့ၣ် ဖုဆ့ပျိၢ်န့ၣ် တမၤဝဲနီတမံၤဘၣ်တဲဝဲ. သနာ်က့န့ၣ် လီၤကီဝဲဒၣ်နီၤ အမဲာ်လွံၢ်ဘ့ၣ်လီၤနီၤ မဲာ်ဆွဲးဖီခိၣ်ခံဘ့ၣ်ဖဲလၢခံဘ့ၣ်န့ၣ်မးနီၤ. ခဲန့ၣ်ဒီး ဟံးန့ၢ်က့ၤဝဲဘီသိၣ်မဲမတၤဝံၤလၢာ်လီၤန့ၣ် အဝဲသ့ၣ်န့ၣ် ဖီတ့အီၣ်အီၣ်ဝံၤမတၤလၢ အိၣ်တ့ၢ်က့ၤဝဲဘီသိၣ်နီၤ ဃ့အကွဲကိးလီၤကါလီၤဝဲ ရ့ဒိၣ်ရ့ဒိၣ်ဟံးဝဲလၢာ်လီၤ ဘီသိၣ်ကၠိၣ်တကုာ်န့ၣ်နီၤ. ခဲန့ၣ်အဘ့ၣ်ဒုးဟံးဝဲလံ ခိၣ်လီၤက့ၤဝဲဖဲပှၢ်တဘ့ၣ်န့ၣ်အပူၤန့ၣ်လီၤ. ခဲန့ၣ်ထိလီၤခိၣ်နၤဧၢနီၤ ဒီဖုလံၤဒီသကိးယဲၢ်ဂၤန့ၣ်နီၤ ထိလီၤခိၣ်နၤဧၢနီၤ ခီလီၤက့ၤဝဲပှၢ်ဖးဒိၣ်တဘ့ၣ်န့ၣ်နၤဧၢ. အတၢ်န့ၣ်မးန့ၣ် တလီၤတဝးဒံးဘၣ်မးန့ၣ် အဝဲသ့ၣ်န့ၣ် စဲးက့ၤဝဲန့ၣ်လီၤ. အီၤန့ၣ်ဒုးနီၤ တၢ်လၢဖုဆ့ပျိၢ်တဂၤန့ၣ်နီၤ ဒီးဒိၣ်ဖုခံဂၤနၤ ဒီးကီၢ်သးဝးကၠီၤမဲန့ၣ်နီၤ ထိလီၤဝဲခိၣ်ဖဲပှၢ်တဘ့ၣ်န့ၣ် ဘၢၣ်စၢၤပှၢ်ဖးဒိၣ်ပူၤန့ၣ်လီၤ. က့ၤလံနၤဧၢ တဘျီန့ၣ် က့ၤတက့ၢ် က့ၤတက့ၢ်နၤ ကွၢ်ကၠိဝဲလၢအယံၤန့ၣ်နၤ ပှၤထံၣ်ဝဲလၢနီၤ ပျီမုၢ်လါတဘ့ၣ်နီၤ. တၢ်လၢပျီမုၢ်လါတဘ့ၣ်န့ၣ်ဒုးနီၤ အိၣ်မးပှဲၤငီၢ်တအံၣ်ဘၣ်နၤဧၢ တဲဝဲ. အိၣ်ဝဲဒၣ်တီတီဖဲပှၢ်ဖးဒိၣ်ဘ့ၣ်န့ၣ် ခၢၣ်သးန့ၣ်နၤ. ဝ့ၢ်ဖုဆ့ပျိၢ်န့ၣ် မၤသးကၠီၣ်ထံသးကယီကယီကယီနၤ တဲထီၣ်ဝဲဒိၣ်ဖုခံဂၤနၤ ပှၤဒိၣ်ဖုဧၢနီၤ နၤတက့ၢ်ဒီးက့ၤခီလီၤကွၢ်ပျီမုၢ်လါတဘ့ၣ်ဒ်နီၤ သနာ်က့ဒုး တီၢ်ဒုးဖးတီၢ်ညါနၤ. ခဲန့ၣ် အဝဲသ့ၣ်န့ၣ်က့ၤနၤ ပှၢ်မုၢ်ဒုးထူၣ်ထီၣ်ညါန့ၣ် တၢ်ကိၢ်ပှ့ၤလံက့ၤ တဲဝဲပိၢ်န့ၣ်မးနီၤ. သနာ်က့န့ၣ်နၤ တၢ်မၤသးကၠူၣ်ကၠီၣ်ကၠူၣ်ကၠီၣ်နၤဧၢ တဲဝဲ ပျီမုၢ်လါတဘ့ၣ်န့ၣ် အဝဲသ့ၣ်န့ၣ်က့ၤလီၤတဲဝဲ. အဝဲသ့ၣ်န့ၣ်က့ၤတက့ၢ် က့ၤတက့ၢ်နၤ ဘူးထီၣ်ဘူးလီၤလီၤန့ၣ် ပှ့ၤကပ့ၤအါနၤဧၢ တဲဝဲ. အ့ဟ့ၣ်နၤ ပျီမုၢ်လါတဘ့ၣ်ဒီး အိၣ်ဒီးကပ့ၤလဲၤလဲၤထံးတဘၣ်လဲၣ်. အဝဲသ့ၣ်န့ၣ်တဲထီၣ်ဝဲနၤဧၢ ပှၤက့ၤလိၤလိၤဒုးတညီဘၣ်နၤဧၢ. ဖုဆ့ပျိၢ်န့ၣ်တဲထီၣ်ဝဲ ပကတရံးကျါကျဲတစဲးဖိနၤ အိၣ်ကနဲကပ့ၤလဲၤလဲၤလီၤက့ၤ အဘၣ်ကျီကပ့ၤယုၢ်ပှၤညီ တဲတဘၣ်ဘၣ်နၤ. အဝဲသ့ၣ်န့ၣ်နၤဧၢ ထိလီၤကဒါခိၣ်တရံးကဒါလၢကပ့ၤတအိၣ်ဘၣ်န့ၣ်မးနီၤ. သနာ်က့န့ၣ် မၤသးကၠူၣ်ကၠီၣ်ကၠူၣ်ကၠီၣ်န့ၣ်နၤဧၢ တဲဝဲက့ၤဘူးထီၣ် ဘူးထီၣ်ဘူးထီၣ်ကွၢ်ဝဲအမဲာ်ညါဒ်ကစၢ်ဧၢ နၤဖုးမၤဆၢဖုနၤ ထံၣ်ဝဲဒၣ်ဖဲပျီမုၢ်လါတဘ့ၣ်န့ၣ် ခၢၣ်သးန့ၣ်နီၤ နမ့ၢ်အိၣ်လၢအယံၤန့ၣ် နကွၢ်ကၠိဒုးတဖျါဘၣ်. နာ်သက့သ့ၣ်န့ၣ် နမ့ၢ်လဲၤဘူးဘူးမးနီၤ သနာ်က့ဃ့မဲသ့ၣ်ဒ်သိး တၢ်မဲ တၢ်မုၢ်တၢ်ဘိဒ်သိးဘုသ့ၣ်တဖၣ်န့ၣ်နၤ တီၢ်မးတဲဝဲ သနာ်က့န့ၣ် ခၢၣ်သးန့ၣ် သမၣ်အိၣ်မးလွံၢ်ဘိယဲၢ်ဘိနၤဧၢ သမၣ်တဘိဘိဖးဒိၣ်န့ၣ်တဲဝဲ အိၣ်ဒၣ်ဖဲနိၣ်တဘ့ၣ်န့ၣ်တဲဝဲ ပျီမုၢ်လါခၢၣ်သးန့ၣ် အိၣ်ဒီးနိၣ်တဘ့ၣ်နၤ ထံမၤသးစံဒု စံဒုစံဒုနၤ သမၣ်လိလိာ်သးတဘိ တဘိတဘိနၤ ပှၤဖုဆ့ပျိၢ်န့ၣ် ပတုာ်မၤခရူနၤဧၢ ပှၤကီၢ်သးဝးတကၠီၤမဲန့ၣ် တဲလိာ်သးနၤဧၢ ဒၢးဖျီၣ်တဲဝဲ ဖုတဲဝဲ နပတုာ်မၤခရူနၤ ပှၤသဲတဂ့ၤသဲတဂ့ၤတၢ်လံ နသုဟဲကွၢ်ကွၢ်ကယီကယီနၤ တဲဝဲ ပျီမုၢ်လါခၢၣ်သးတဘ့ၣ် အိၣ်ဒီးနိၣ်နိၣ်သမၣ်လဲၤလဲၤနၤ ပှၤကီၢ်သးဝးန့ၣ် တဲထီၣ်ဝဲနၤဧၢ ဒၢးဖျီၣ်ဖုတဲဝဲသမၣ် လံလံ ခဲန့ၣ်ကီၢ်သးဝးတကၠီၤမဲန့ၣ် လဲၤဝဲကယီကယီကယီ ကွၢ်လီၤဒ်ကစၢ်ဧၢ နသမၣ်နၤ ထံၣ်ထီၣ်အဝဲသ့ၣ်န့ၣ်နီၤ ဃိဒိၣ်လီၤနၤ ပှၤဘၣ်ခးစၢ်ပၠးတဘိဧါသုဖုတဲဝဲ ခးတဂ့ၤ တၢ်သ့ၣ်တဖၣ်အံၤ အိၣ်ဒၣ်ဝဲကစၢ်ကျိၤကစၢ်ကျါန့ၣ်ဖုလံ အနမၤပံၤပိာ်ဝဲနီတမံၤဘၣ်နီၤ ပနာ်က့ဒီး အညၣ်ဒုးတၢ်သ့ၣ်တဖၣ်မၤသးဝံၣ်ဒုးဝံၣ်နီၤ, နကယီကယီ နကဘၣ်မၤအီၣ်မ့ၤသ့မးဖုတဲ, လၢညါဒုးဖုအီၣ်ဘၣ်ယဲ ကဲ, ပကတရံးကဒါထီၣ် သနာ်က့ဒီးတၢ်ကၠူၣ်ကၠီၣ်ကၠူၣ်ကၠီၣ်ဂၤဒုးကပူၤတၢ်တၢ်လီၤမး, သနာ်က့အိၣ်ဒီးနိၣ်ယါဒုးမၤသးကၠူၣ်ကၠီၣ်ကၠူၣ်ကၠီၣ်လီၤတဲဝဲ ခဲန့ၣ်ဒိၣ်ဖုလၢကျါခံဂၤန့ၣ် တဲထီၣ်ဝဲနၤဧၢ, ဒီးပှၤဒိၣ်ဖုတဲဝဲ, စးထီၣ်လၢသးကဲထီၣ်မိၤဆိအံၤတဲဝဲဒၣ် အ့ၣ်, ဘၣ်ဃးလၢတမၣ်ညၣ်ဒုးတအီၣ်ဘၣ်နီတဘျီဘၣ်နၤဒိၣ်ဖု, မ့ၢ်သ့မ့ၢ်ဘၣ်ပှၤခးဝဲတဘိဧါတဲဝဲ, မၤစိတဂ့ၤဒိၣ်ဖု, အိၣ်ဒၣ်ကစၢ်ကျိၤကစၢ်ကျါန့ၣ်နၤတဲဝဲ ခဲန့ၣ် အဝဲသ့ၣ်န့ၣ် တရံးကဒါခိၣ်န့ၣ် က့ၤထီၣ်ကဒါလၢနီၤ ပကတဲမးပှၢ်ယီၤပူၤန့ၣ်နီၤ, သနာ်က့န့ၣ် ပျီမုၢ်လါတဘ့ၣ်န့ၣ် ဘူးထီၣ်တလၢလံ. ခီဃီၤဝဲပှၢ်မုၢ်လါတဘ့ၣ်န့ၣ် တလၢလီၤန့ၣ်နီၤ ထိလီၤက့ၤဒါခိၣ်လၢပှၢ်ဖးဒိၣ်ပူၤန့ၣ်လီၤ. က့ၤတက့ၢ်, က့ၤတက့ၢ်နၤ ပှၢ်မုၢ်ဒုးလီၤယၢၤဘီ, ဘီဘီဘီဆၢကတီၢ်န့ၣ် ဖုဆ့ပျိၢ်န့ၣ် လူၤစၢ်ကွၢ်တၢ်ကယီကယီနၤ ပှၤတၢ်အံၤဒုး ဟးက့ၤကျဲအံၤတဘျီညါအံၤဒုး တဘၣ်လၢၤလီၢ်လီၢ်လၢၤဘၣ် ဒိၣ်ဖုတဲဝဲ, ဘၣ်ကျဲလၢဃၣ်ဃၢၤတဘိနၤ, အဝဲဒုးမုၢ်ဒုးဘၣ်လံ ပလဲၤတၢ်ဒုးတုၤတယံာ်လၢၤဘၣ်နီၤ ပက့ၤတၢ်ဒုး, နာ်သက့ဒီး ပကဆါလီၢ်ဆါလီၤကျဲ ပကအိၣ်ဘှံးအိၣ်သါဖဲအံၤလီၤ ဒိၣ်ဖုတဲဝဲ. ဒီးတမံၤတမံၤအံၤဒုးကွၢ်လၢနၤလဲၣ်ဒိၣ်ဖု, တၢ်ခဲလၢာ်ခဲဆ့ဒုးပာ်ဂံၢ်ပာ်ဘါနၤဒီး ပအးလီၤစုဘျီတဲဝဲ, မ့ၢ်အိၣ်ဘှံးဒီး မ့ၢ်ဆါလီၤလီၢ်ဆါလီၤကျဲဖဲဒီး အိၣ်ဘှံးဖဲအံၤတဲဝဲ ခဲန့ၣ်ဒီဒိၣ်ဖုသၢဂၤန့ၣ် တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ဖုဆ့ပျိၢ်န့ၣ် တဲထီၣ်ဝဲနၤဧၢ, က့ၤကိးသးဝးတဲဝဲ, ဖိခွါကၠီၤမဲာ်နၤ ကိးသးဒ့ဖိကိးသးဝးန့ၣ်အီၤ လဲၤဃုခးအီၣ်တၢ်ဖိတၢ်လံၤဒ် ပကဟဲက့ၤမၤအီၣ်နီၤ, သနာ်က့ဒီး သုလဲၤခးအီၣ်ဆိပာ်စၢၤတၢ်န့ၣ် ပကဖီတံၢ်အီၣ်ပာ်ဆိတၢ်ဒံးနီၤ. ခဲဒ်ဖုဆ့ပျိၢ်ဒီးဒိၣ်ဖုခံဂၤန့ၣ် ဃုန့ၢ်ဝဲသ့ၣ်မုၢ်ဖီဒၣ်အဆၢကတီၢ်န့ၣ်နီၤ, ကိးသးဝးဒီးကၠီၤမဲာ်န့ၣ် ကိးထီၣ်သးဒီး ထီၣ်ဝဲဒၣ်လၢပှၢ်ယီၤပူၤန့ၣ်နီၤ လဲၤဃုခးအီၣ်တၢ်နၤဧၢ ဒီပုၢ်ဝဲၢ်ခံဂၤန့ၣ်တဲဝဲ. ထိလီၤခိၣ်ဖဲပှၢ်ယီၤပူၤန့ၣ်နၤဧၢ, ပှၢ်လဲၤပကၠီၤဝဲကဒံ လဲၤပကၠီၤကဒါနၤ, ကွၢ်ကၠိဝဲလၢအယံၤန့ၣ်နၤဧၢ, ထံၣ်ဝဲသူၣ်တဒုနီၤ သူၣ်တဒုန့ၣ် အိၣ်လၢသ့ၣ်ဃံကဆိးန့ၣ်တဲဝဲ. အဝဲလူၤအီၣ်လူၤနၢတၢ်တမံၤနၤ အ့ၣ်တပရံဒုဘၣ်နၤဧၢ သူၣ်တဒုန့ၣ်တဲဝဲ. ခဲဒ်ကၠီၤမဲာ်န့ၣ်နၤဧၢ ထံၣ်ဆိဝဲနီၤ တဲထီၣ်ဝဲကဲဒ့ဖိတဲဝဲ နကွၢ်ကၠိကွၢ်ကၠီကၠူနၢခိၣ်ထီးလိၤလိၤအံၤတဲဝဲ, နထံၣ်တၢ်တမံၤမံၤဧါတဲဝဲ. သနာ်က့ဒီးဃိးဝဲနၤဧၢ အိၣ်ဃိဒိလံနီၤ ကၠီကွၢ်ကၠိမ့ၢ်ကွၢ်မၤသးဝဲဃိးကဒံကဒါတပရံဒုဘၣ်တဲဝဲ, ကွၢ်ဝဲမဲာ်ထံ ကွၢ်မူးကွၢ်နီၢ်နီၤ. ကိးသးဝးန့ၣ် လဲၤသုးဘူးသးဖဲကၠီၤမဲာ်ဃၢၤန့ၣ်ဃဲနီၤ ကွၢ်ကၠိဝဲဖဲ ကၠီၤမဲာ်ဒုးနဲၣ်ဝဲကၠူနၢခိၣ်ထီးလိၤလိၤန့ၣ် ကိးသးဝးန့ၣ် ကွၢ်ကဒံကွၢ်ကဒါ ပှၢ်ကၠီတၢ်အံၤဒီး သ့ၣ်ဃံဝၣ်ဘိအါယၤဖဲလဲၣ်တီၤလဲၣ်နၤ တထံၣ်လဲၣ်, မတၤလဲၣ် မတၤဒုးတၢ်ဖိတၢ်လံၤလဲၣ်နၤတဲဝဲ. သူၣ်ဝဲကၠီတဲ တပရံဒုဘၣ်ဒ်ယၤန့ၣ် လီၤဆီကတၢၢ်လီၤ အိၣ်ဝဲသ့ၣ်လၣ်အူဝၣ်လၣ်အူလၣ်န့ၣ် နကွၢ်မဲာ်ထံနၤ. ပှၢ်ကိးသးဝးန့ၣ် ကွၢ်က့ၤဝဲလၢခံတဝီန့ၣ် မူးမူးနီၢ်နီၢ်လီၤန့ၣ်နၤ သူၣ်တဒုန့ၣ်နီၤ ဆဲးဃိးထီၣ်တရူးထီၣ်ဝဲအဆူၣ်န့ၣ်မ့ၢ်နီၤ. တရူးထီၣ်ဝဲဆူၣ်ဆၢကတီၢ်န့ၣ်နီၤ ကစၢ်ဧၢ အိၣ်လၢဂုၢ်သီတဘိနၤဧၢတဲဝဲ အ့ၣ် ကုာ်ထီၣ်သးဂုၢ်သီတဲဝဲ. ဂုၢ်သီတဘိန့ၣ်နၤဧၢ ဖးဒိၣ်ဝဲညါနီၤ တရံးဝဲဒၣ်သူၣ်တဒုန့ၣ်နီၤ အ့ၣ်ဝဲသူၣ်တဘိယဲၢ်ဘၣ်နၤ. လၢကလူၤဝဲသူၣ်န့ၣ် သူၣ်ဒိးဝဲဒၣ်ဒီးအမိၢ်ပှၢ်န့ၣ်နီၤ ဒီးအခံန့ၣ်နၤဧၢ အဆူၣ်တီၢ်မးန့ၣ် တၢ်လၢသူၣ်မံၤ တၢ်သ့ၣ်တဖၣ်န့ၣ် ခးဒၣ်အစုပှၤဖျိးယံၤမးတဲဝဲ. ပှၢ်က့ၤလီၤကိးသးဝးန့ၣ် တုၤလၢထံၣ်လီၤ ဒီးကၠီတၢ်အံၤ အိၣ်ခံမံၤယါမုၢ်တဲဝဲ အ့ၣ်လိာ်သးနၤဧၢ. ကဲ ဒ့ဖိဧၢ, သနာ်က့န့ၣ်နီၤ ကၠီကခးဝဲဒၣ်လၢသူၣ်တဒုန့ၣ် နၤန့ၣ်ခးနၤဖဲဂုၢ်သီတဘိန့ၣ်နီၤဝဲ. ကဲ ပကမၤထီၣ် ယံာ်အီၤဒီးမုၢ်မ့ၢ်လီၤနုာ်ဒုတညီဘၣ်နီၤ မုၢ်နၤတၢ်ခံးဒုထံၣ်ပူၤနၢကျဲဘၣ်ကၠီတဲ. ခဲန့ၣ်တံၤအဝဲသ့ၣ်န့ၣ် တံၤလီၤကျိပာ်စၢၤဝံၤလံနီၤ ဖီၣ်ထီၣ်ဝဲကျိလီၤ လဲၤပကၠီဝဲကယီ ကယီ ကယီဆၢကတီၢ်န့ၣ်နီၤ ဂုၢ်သီဘိန့ၣ်နၤဧၢ တဲဝဲဒၣ် အ့ၣ် လၢတဖိဝဲသူၣ်န့ၣ်နီၤ သူၣ်ဒိးဝဲဒီးအဆူၣ်န့ၣ် ပှၢ်ဂုၢ်သီဘိန့ၣ် မၤသးလူၤဝဲဒူဒူဒူလူၤဝဲတဘူးယဲၢ်ဘၣ်နၤ. လဲၤဝဲဘူးထီၣ် ဘူးထီၣ်လီၤန့ၣ်နၤ ကိးသးဝးန့ၣ် တဲထီၣ်ဝဲကၠီဧၢ, တုၤဘၣ်လံအသု လဲၤဘူးဘူးဝဲကီးမဲာ်ထံၣ်ပှၤတကစံၣ်လီၤ. ကဲ ဒ့ဖိဧၢ, ခးနၤဖဲဂုၢ်သီတဘိန့ၣ် အိၣ်ဂၢၢ်ခါန့ၣ်ခးလီၤတဲဝဲ. ပှၢ်တကၠိဖိန့ၣ်နၤဧၢ တဲဝဲ ကိးသးဝးန့ၣ် ပညိၣ်ဝဲလိၤလိၤ ဖဲဂုၢ်သီဘိန့ၣ်နၤဧၢ တဲဝဲ. လူၤဝဲဒၣ် အဝဲပကတဲမးနီၤ သူၣ်တဒုန့ၣ်နီၤ လူၤဝဲဒၣ်တဘိးဘိးတယံၤဆၢကတီၢ်န့ၣ်နၤ လိၤလံဧါ လိၤလံနၤ. ပှၢ်တဘျီဃီန့ၣ်နၤဧၢ ကျိပအိၣ်ထီၣ်လံနၤ. ပှၢ်တုၤလၢကျိပအိၣ်ထီၣ်လီၤ ဂုၢ်သီဘိန့ၣ် ဝံၤလီၤသးခးမတဲာ်ဝဲဒ်န့ၣ် တကၠိဖိန့ၣ် ပှၢ်မူလူကူနၤတဲဝဲ. သူၣ်တဒုန့ၣ် ဘၣ်ဝဲန့ၣ်နီၤ ဖဲပျိခိၣ်န့ၣ်နၤဧၢနီၤ စံၣ်ဝဲတကုာ်တကၠိဖိဒ်နၤတဲဝဲ. ပှၢ်ဘၣ်လံဘၣ်လံဒ့ဖိ လဲၤအီၤလဲၤအီၤနၤ. ပှၢ်အဝဲသ့ၣ်န့ၣ်နၤဧၢ ကရီတံၤလီၤကျိတံၤလီၤဝၣ်လီၤန့ၣ် လဲၤဝဲဒၣ်လၢသူၣ်ဒီးဂုၢ်သီဘိန့ၣ်အိၣ်န့ၣ်တဲဝဲ. လဲၤဝဲကယီ ကယီ ကယီ ကယီလီၤန့ၣ်နၤ ပှၢ်ခဲန့ၣ် အဝဲသ့ၣ်န့ၣ်နီၤ ထၢထီၣ်န့ၢ်ဝဲသူၣ်တဒုန့ၣ်ဧါ. ဂုၢ်သီဘိန့ၣ်ဒုနီၤ စူၣ်လိာ်သးဘျၢတ့ၢ်နၤတဲဝဲ. ခဲန့ၣ် ကိးသးဝးန့ၣ် တဲထီၣ်ဝဲနၤဧၢ ကၠီဝၤအီၣ်ဝဲလဲၣ် ဝၤအီၣ်ဝဲဝဲ ပုၢ်ဝဲ ဒ့ဖိတဲဝဲ ဂုၢ်သီအိၣ်ဒီးစူၣ်နၤဧၢတဲဝဲ. သနာ်က့ဒုး ပှၤကညီလၢအီၣ်ဝဲဘူးသ့ၣ်တဖၣ်န့ၣ် အီၣ်ဝဲလီၤမ့ၢ်နီၤ. သနာ်က့ပဝဲဒုးပတအီၣ်ဘၣ် ဒ့ဖိ တၢ်သ့ၣ်တဖၣ်အံၤဒုး မ့ၢ်ဝဲဒၣ်တၢ်အၢတၢ်သီတကလုာ်လီၤမ့ၢ်နီၤ. သနာ်က့န့ၣ်က့ၤကၠီၤပျးဝဲနဖုမ့ၢ်နီၤ, နဖုဒီးကတဲနၤယါလဲၣ်. ခဲန့ၣ်ဒီး ကၠီၤမဲန့ၣ် ကၠီၤထီၣ်ဝဲသူၣ်တဒုန့ၣ်နီၤ, ကီၢ်သးဝးန့ၣ် ကၠီၤထီၣ်ဝဲဂုၢ်သီဘိန့ၣ်နီၤ, ထိးလီၤခိၣ်န့ၣ် ဟဲက့ၤဝဲလၢလီၢ်ခံန့ၣ်လီၤ. ဟဲက့ၤဝဲတကၠိၢ်ဒီးတုၤယလီၤနၤဧၢနီၤ, ပှၤဖုစ့ပျိၢ်န့ၣ် ဘၣ်လၢဖီမ့ၤဖီထံမတၤမံလၢာ်လံ, ဆ့ၣ်နီၤခိးက့ၤဝဲ ပှၤခံဂၤအံၤနီၤ, လဲၤဃုခးအီၣ်တၢ်ဒုး တတုၤထီၣ်ထီၣ်ဒ်လဲၣ်နၤ, ပှၤကၠိန့ၣ် သ့ၣ်လၣ်အူသီၣ်ဝဲဃီၤဃာ် ဃီၤဃာ် ဃီၤဃာ်နၤဧၢ, နလၢကၠီၤမဲဒီးကီၢ်သးဝးန့ၣ်နီၤ က့ၤလီၤဝဲဒၣ်ကယီကယီကယီနၤ. ဝ့ၢ်တကၠိၢ်န့ၣ် ဖုစ့ပျိၢ်န့ၣ် ဂဲၤထၢၣ်မၤရီးနၤဧၢ, ဝ့ၢ်ဖုလံၤဒၣ်အံၤ လၢဂုၢ်သီတဘိယါလဲၣ်, ဒီးတဲဘၣ်ဖုတဲဝဲ, ပှၤတအီၣ်ဝဲအီၤ, ဒီးအီၣ်တဘူၣ်ဘၣ်. ဖုလံၤဧၢတဲဝဲ, တၢ်သ့ၣ်တဖၣ်အံၤဒုး မၤတဂ့ၤမၤတဂ့ၤနၤ, သနာ်က့ဟဲက့ၤကၠီၤဒ်နီၤ ဖုကွၢ်ကွၢ်ဘျးဖိနၤ. ခဲန့ၣ်ဒီးအဝဲ ကၠီၤမဲဒီးကီၢ်သးဝးန့ၣ် က့ၤဝဲဘူးထီၣ်ဘူးလီၤဖဲအဝဲသ့ၣ်အိၣ်လီၤနီၤ, တၢၤလီၤဝဲပာ်အူနၤဧၢ, ဂုၢ်သီဘိထဲစုဒုၣ်န့ၣ်တဲဝဲ. ခဲန့ၣ် ဖုပှၢ်ကၠံလၢအကျါခံဂၤန့ၣ်နီၤ တဲထီၣ်ဝဲနၤဧၢ, ကဲဒိၣ်ဖုတဲဝဲ, သနာ်က့ဒုး ဆိကမိၣ်ဒုးကျီတိာ်က့ၤအခိၣ်သၣ်ဃံနီၤ, အိၣ်မူနီၢ်နီၢ်ဒီးဘျိးက့ၤဘ့ၣ်ဒုး ဆိကမိၣ်ဒုးတဘၣ်နီတမံၤဘၣ်ဒိၣ်ဖုနီၤ, ပအိၣ်လၢပတဝီလၢညါန့ၣ် ပအီၣ်ဘၣ်ယ့ၣ်တဲဝဲ. ပှၤကဲလီၤဒုး ဖုစ့ပျိၢ်န့ၣ် ကနၣ်တၢ်ယၢ်ခီ ယၢ်ခီနၤ, ပှၤစးထီၣ်ဖဲသးကဲမီၤဆိအံၤဒုး ဂုၢ်ညၣ်ဒုးအီၣ်ဘၣ်ယဲၢ်ဒိၣ်ဖု, သနာ်က့ဘၣ်ဃးလၢဂုၢ်သီ ဂုၢ်သီဝါသ့ၣ်တဖၣ်ဒုး သးတအီၣ်ဘၣ်နီတဘျီဘၣ်နၤ. သနာ်က့ဒုး သုအီၣ်ဒုးတၢ်တကဲထီၣ်သးန့ၣ် သုနီတမံၤဘၣ်နီၤ, တကဲထီၣ်သးနီတမံၤဘၣ်ဒိၣ်ဖု, အမ့ၢ်တကဲထီၣ်သးနီတမံၤဘၣ်ဒီး သုအီၣ်စးပၠးမ့ၢ်နီၤ. ခဲန့ၣ်ဒီးတၢ်လၢနီၤ ဖုစ့ပျိၢ်ဒီးကၠီၤမဲန့ၣ်နီၤ ဒီးကီၢ်သးဝးန့ၣ်နီၤ ခဲန့ၣ်ဒီးဒိထီၣ်ဝဲထံချီဒီးထဲဝဲဆူၣ် သူၣ်တဒုန့ၣ်ဆူၣ်န့ၣ်နီၤ, ထဲဝဲဒၣ်ဆူၣ်မတၤသ့ၣ်တဖၣ်ဝံၤလၢာ်လီၤန့ၣ်နီၤ ဃိက့ၤဝဲတဝီနီၤ ဃိကၠီက့ၤဝဲအဆူၣ်နီၤ လၢတစူၤတကၠီသ့ၣ်တဖၣ်န့ၣ်, မ့မ့ၢ်အဝဲဒိၣ်ဖုခံဂၤအံၤဒုး ကျီတိာ်က့ၤဝဲဂုၢ်သီတဘိန့ၣ် ခိၣ်သၣ်ဃံလီၤဘျိးဝဲဘ့ၣ် ဘျိးဝဲဘ့ၣ်လီၤန့ၣ်နီၤ ဟူထီၣ်ဝဲဒီးအံသၣ်လၢာ်န့ၣ်နီၤ ဒီးတယီန့ၣ်တဲဝဲ ကၣ်ထီၣ်ဝဲလံနီၤ. ပှၤတကၠိလီၤဒီး ကီၢ်သးဝးဒီးကၠီၤမဲဒီးဖုစ့ပျိၢ်န့ၣ်နီၤ ဒီလီၤသူၣ်ညၣ်ဒီးဖီထီၣ်လံနီၤ လၢဝဲခံဂၤဒုးကၣ်ထီၣ်လံနၤဧၢတဲဝဲ, ဖီတကၣ် ကၣ်ဒီးဖီနၤ တကၠိဝဲမံနီၤ မံလီၤမုၢ်လီၤယံာ်လၢကစၢၢ်ကျၢၤန့ၣ်နၤ, ဖျါက့ၤဝဲဘီ ဘီဘီဘီနၤ, ခဲန့ၣ် အီၣ်မ့ၤအီထံလံနီၤ, အီၣ်တအီၣ် အီၣ်တအီၣ်နၤ ပှၤမ့မ့ၢ်လၢဒိၣ်ဖုလၢဝဲဂၤညၣ်ပှၢ်တဂၤန့ၣ်မ့ၢ်နီၤ ပှၤဝဲအီၣ်ဝဲဂုၢ်သီဒုးတၢ်လၢာ်အါစဲးဖိနၤတဲဝဲ အီၣ်ဝဲဂုၢ်သီမတၤနီၤ ခဲန့ၣ် ဖီဝဲဒီးသူၣ်ညၣ်န့ၣ်နီၤ ကပၢၤန့ၣ်နီၤ ဒီသကိးသ့ၣ်တဖၣ်န့ၣ် အီၣ်ဝဲဒီးလၢာ်ယလီၤ လၢာ်နာ်က့သ့ၣ် အီၣ်ဝဲဘျဲဘျဲအီၣ်အံၤလီၤနၤဧၢ ဒီသကိးယဲၢ်ဂၤန့ၣ် အီၣ်ဝဲမတၤမ့ၢ်ဝံၤလၢာ်လီၤမုၢ်လီၤနုာ်လၢကစၢၢ်ကျၢၤနီၤ မုၢ်တၢ်ကပီၤတဖျါလီၤဒ်န့ၣ်နီၤ မုၢ်ဟါလီၤလံ ကယီကယီကယီနၤ ဖဲမုၢ်ဟါလီၤဆၢကတီၢ်န့ၣ်နီၤ မ့ၢ်ဘၣ်တဲလၢဖုန့ၣ် ဖုစ့ပျိၢ်န့ၣ် တဲထီၣ်ဝဲနၤဧၢ ကဲကီၢ်သးဝးဧၢ ကဲဖိကၠီၤမဲနီၤ ကဲဒိၣ်ဖုအိၣ်ကိးဘၣ်စၢၤခဲအံၤနီၤ သနာ်က့ဒီးသးကလဲၤစၢ်ကွၢ်တၢ်ဖဲတၢ်ကိၢ်တၢ်ဃၢၤစဲးဖိ တချုးမံဘၣ်ဒီး ကဘၣ်လူၤကွၢ်ပလီၢ်ပကျဲယံၤနၤတဲဝဲ တၢ်လၢပကဲထီၣ်မီၤဆိအံၤန့ၣ် ခဲန့ၣ်ဖုစ့ပျိၢ်န့ၣ် ကၠီၤထီၣ်ဝဲနီၤ အဒီဖိတဘ့ၣ်နီၤ ခဲန့ၣ် ဆှီၤလီၤဝဲခဲန့ၣ် လူၤစၢ်ကွၢ်ထီၣ်ဖဲန့ၣ် တဘိတယံၤနီၤ အဝဲသ့ၣ်န့ၣ်ကွၢ်ကၠိဖျါသူသူနီၤ ဖုစ့ပျိၢ်န့ၣ် လူၤစၢ်ထီၣ်ဖဲန့ၣ် ယၢ်ခီ ယၢ်ခီ ယၢ်ခီဘျီန့ၣ်နီၤ ကိးကၠိဝဲဖိခွါကၠီၤမဲနၤဧၢ ဖိခွါ ဖိခွါ ပှၤကိးကၠိဝဲဖိခွါလီၤဒုး ပှၤ ကၠီၤမဲန့ၣ် တဲသကိးတၢ်ဒီး ဖါတံၢ်ခံဂၤန့ၣ် နၢ်ဟူဘၣ်နၤဧၢ ကီၢ်သးဝးန့ၣ် နၢ်ဟူဝဲနၤ ဝ့ၢ်ဘၣ်လီၤဖုတဲဝဲ နကိးကွၢ်နကၠီကၠီၤမဲဒ်နၤဧၢ တဲဝဲ မ့ၢ်ဟဲလၢဖုအိၣ်ပျးဖိဝဲ ခဲန့ၣ်ကၠီၤမဲန့ၣ်နီၤ တနၢ်ဟူဘၣ်လီၤကီၢ်သးဝးန့ၣ် ကိးဝဲန့ၣ် ခဲကၠီၤဧၢ တဲဝဲဒၣ် အဝဲဖုကိးနၤတဲဝဲ မ့ၢ်လဲၤနအိၣ်ကၠိနီၤ ဘၣ်မတၤလဲၣ်တဲတဘၣ်ဘၣ်နၤ သးကဘၣ်လဲၤယဲနၤ အိၣ်ဆိအိၣ်ကိးဘၣ်စၢၤဖဲအံၤ ကၠီကလဲၤတဂၤလီၤ ခဲန့ၣ်ကၠီၤမဲန့ၣ် ဂဲၤထၢၣ်ကၠီၤထီၣ်ဒီးအကျိန့ၣ် လဲၤဝဲဒၣ်လၢအပၢ်အိၣ်န့ၣ် ကယီကယီကယီတုၤဝဲလီၤန့ၣ်နၤ အပၢ်န့ၣ်တဲအီၤနၤဧၢ ပှၤဖိခွါဧၢ ဘၣ်သ့ၣ်တနၤညါအံၤဒုး တၢ်အၢတၢ်သီဒုးကကဲထီၣ်သး ဒိၣ်ဒုးတဒိၣ်ဘၣ်နီၤ သနာ်က့တဘၣ်ပလီၢ်သးနီၤ ကကဲထီၣ်သးတစဲးဖိမ့ၢ်နီၤ ကကဲထီၣ်သးဆၢကတီၢ်ဖဲလဲၣ်ဒုးတဲတဘၣ်ဘၣ်နၤ ဘၣ်တဲသနာ်က့န့ၣ် ပၢ်မၤလိနၤဘၣ်ဃးလၢနီၤ တၢ်သ့ၣ်တဖၣ်အံၤနမၤန့ၢ်လီၤမ့ၢ်ဧါ ပၢ်ကဟ့ၣ်လီၤနၤဒီအံၤ ခဲန့ၣ်ဘျီန့ၣ်နၤဧၢနီၤ ကၠီၤမဲန့ၣ် ဖီၣ်ထီၣ်ဝဲပၢ်ဒီလီၤန့ၣ်နၤ ရိးထီၣ်တၢ်အူတၢ်ပီလံနၤ ရိးဒီးရိး ရိးဒီးရိးနၤ ရိးဝဲဖျဲးလီၤန့ၣ်နၤ ခဲန့ၣ်ဒီးအပၢ်ပျးအီၤလီၤဒီး ဝဲရိးဒီး ဝဲရိးထးလီၤဖျဲးလီၤနၤတဲဝဲ ရိးဝဲခံဖျၢၣ်တၢ်ဝံၤလီၤန့ၣ်နၤ အပၢ်တဲအီၤကဲကဝီၤလီၤစ့ၢ်ကီးနီၤ ဖဲပမ့ၢ်ဝးဝးန့ၣ် ခဲန့ၣ်ကၠီၤမဲန့ၣ်နီၤ အဝဲကဝီၤလီၤစ့ၢ်ကီးဆၢကတီၢ်ဖဲန့ၣ် အပၢ်န့ၣ်ပိာ်ဝဲခံန့ၣ်ကယီကယီနီၤ ကဝီၤဝဲစ့ၢ်ကီးဝးလိကိလီၤန့ၣ် ဖးလဲၢ်ဝဲညါနီၤ ဝံၤလီၤန့ၣ်နၤ တဲထီၣ်ဝဲနၤဧၢ ဒီးဘၣ်မၤက့ၤယါလဲၣ်ပၢ် ဒီးယါလဲၣ် သိၣ်လိနဲၣ်လိဂုာ်နၤတနီၣ်လၢၤမ့ၢ်ဝဲလဲၣ် ဆဲးလီၤက့ၤနဒီဘ့ၣ်န့ၣ်နၤဧၢ ခဲန့ၣ်ဝဲကဝီၤဝဲစ့ၢ်ကီးလီၤ ဆဲးလီၤဝဲဒီတဘ့ၣ်န့ၣ်နၤဧၢ ဖဲစ့ၢ်ကီး ပကတဲမးအပူၤန့ၣ်မ့ၢ်နီၤ ဆဲးလီၤဝဲကၠီလီၤန့ၣ် ခ ခဲန့ၣ်ဒီး ပာ်တ့ၢ်ဝဲဒီတဘ့ၣ်န့ၣ်နီၤ ဒီဖိပၢ်ခံဂၤန့ၣ် ဟးက့ၤဝဲန့ၣ်လီၤနီၤ. ဟးက့ၤဝဲကယီကယီလီၤန့ၣ်နၤ ပှၤဖုဆ့ပျိၢ်န့ၣ် တဲထီၣ်ဝဲဖိခွါဧၢနီၤ ယမၤလိနၤတၢ်သ့ၣ်တဖၣ်အံၤ မၤနီၣ်ဃာ်တိၢ်န့ၢ်ဃာ်ဖံးဃာ်မ့ၢ်န့ၣ်နၤ သူၣ်ဖှံနီၣ်သးဖှံနီၣ်သးဒုးတညီဘၣ်နၤဧၢ နညၣ်ဘီန့ၣ်ပၢ်ဒံးဒီး နသးဖှံနီၣ်သးတဘၢဘၢဒုး ရိၤသံရိၤသံနီၤ နီၣ်နီၣ် ခဲန့ၣ်ဟဲက့ၤတုၤဝဲလီၤန့ၣ် ပှၤက့ၤလီၤဒုး ဒိၣ်ဖုခံဂၤန့ၣ် တဲဝဲဒီးဖျီၣ်သုဒၣ်အံၤ ဒီဖိပၢ်ခံဂၤလဲၤဒ်လီၤမၢ်ပှဲၤနၤ တဘ့ၣ်နီတမံၤဘၣ် ဒိၣ်ဖု သနာ်က့ဒီးအိၣ်လူၤကွၢ်တၢ်ယဲလီၤ ဆိနၤတၢ်ခိၣ်တၢ်ဃၢၤဒီး မုၢ်ဟါလီၤယဲမ့ၢ်တၢ်ဖိတၢ်လံၤထံၣ်ကျီမ့မ့ၢ်ဧါနၤ ခဲလီၤဝဲသ့ၣ်န့ၣ် ကုၢ်လီၤမ့ၣ်အူခံပူၣ်နီၤ တဲဝဲ ကုၢ်လီၤမ့ၣ်အူခံပူၣ်န့ၣ် ဖးဒိၣ်ဘိညါနီၤ ခဲန့ၣ် လူၤဒ့န့ၢ်ဝဲတလးအီၣ်လၣ်ဖဲန့ၣ် တၢ်လၣ်လၢအလဲၢ်လဲၢ်သ့ၣ်တဖၣ်န့ၣ်နီၤ ခဲန့ၣ်ဒါလီၤဝဲဒီးနီၤ မံနီၤဝဲတဂၤ တဂၤတဂၤနၤဧၢ ဖီၣ်ထီၣ်ဒီးကျိတဲသကိးတၢ်မုာ်မးနီၤ အီၣ်ဝဲမိၤထူမိၤခွါတဘျုးတၢ်ယါနၤဧၢ တဲသကိးတၢ်န့ၣ် ပှၤဘူးထီၣ်လၢ 10 နၣ်ရံၣ်န့ၣ်နီၤ ပှၤတၢ်လၢဖုဆ့ပျိၢ်တဂၤန့ၣ်နၤ ဘူၣ်သးမံဆိမးနၤ ဖုဆ့ပျိၢ်န့ၣ် တဲထီၣ်ဝဲနၤဧၢ ဖိခွါဧၢ တနၤညါအံၤဒုး မံဒုး ပလီၢ်သးပတဲပၢ်ကမံဆိအီၤ ကီၢ်သးဝး ခိးဒၣ်နကၠီ ကဲဒိၣ်ဖုပကမံဆိအီၤတဲဝဲ ပမံမ့ၢ်ဝံၤဒီး ဖိသၣ်ခံဂၤဒီး မ့ၢ်က့ၤမံက့ၤဒီး ပကဂဲၤထၢၣ်က့ၤတဲဝဲ အၢဒီး ခဲန့ၣ်ဒီး ဖုဆ့ပျိၢ်ဒီးဒိၣ်ဖုခံဂၤန့ၣ်မံလီၤနီၤ ခဲန့ၣ် ကီၢ်သးဝးဒီးကၠီမဲန့ၣ် အိၣ်ခိးတၢ်ဃဲနၤ တဲနံၤတဲအ့တၢ်နၤဧၢခံဂၤန့ၣ်တဲဝဲ တဲဒီးတဲ တဲဒီးတဲနၤ ဘူးထီၣ်လၢ 10 နၣ်ရံၣ်ဘျဲၣ်ဘျဲၣ်ဃၣ်ဃၣ်န့ၣ်တဲဝဲ လၢအဝဲသ့ၣ်ဟးက့ၤနီၤ သနာ်က့န့ၣ် အခိၣ်န့ၣ်လိၤဒၣ်လၢနိၣ်တဘ့ၣ်န့ၣ်တဲဝဲ ဖဲပျီမုၢ်လါခၢၣ်သးအိၣ်ဒီးနိၣ်တဘ့ၣ်န့ၣ်တဲဝဲ တၢ်ခီၣ်လီၢ်သီၣ်ဝဲဒၣ်န့ၣ်နၤ လီၤဂာ်ဒ်သိးပှၤဟဲလၢကရၤလီၤန့ၣ် ဟဲပကၠီၤတၢ်နၤဧၢတဲဝဲ အတၢ်သီၣ်ကြဲး ပြး ပြးနၤဧၢ ဟဲတချ့ဘၣ် တၢ်သီၣ်ကဘၢ ကဘၢ ကဘၢ ကဘၢနၤ ဝ့ၢ်အံၤကန့ၣ် ကၠီၤမဲန့ၣ် ကွၢ်လီၤဃီၤဝဲ ကီၢ်သးဝးန့ၣ် ပုၢ်ဒ့ဧၢ ဖီၣ်ထီၣ်နကျိနၤဧၢ တၢ်ခီၣ်လီၢ်ခဲဒုး ထံၣ်အတဘၣ်လဲၣ် အခိၣ်ဒုးလိၤဖဲပျီမုၢ်လါဘၣ်က့ၤမဆါကတဘ့ၣ်န့ၣ်တဲဝဲ ဘၣ်ကျီသမၣ်တဲတဘၣ်ဘၣ်နၤ ပှၤခံန့ၣ် ကီၢ်သးဝးန့ၣ် တဲထီၣ်ဝဲနၤဧၢ ဘၣ်ဒီးကၠီဧၢတဲဝဲ သမၣ်ဟဲလူၤနၢပခီၣ်လီၢ်တဲတဘၣ်ဘၣ်နၤ အဝဲသ့ၣ်န့ၣ် အိၣ်ခိး အိၣ်ခိး အိၣ်ခိးနၤ ခဲန့ၣ် တၢ်ခီၣ်လီၢ်ဒုးလီၤမၢ်ကၠိဝဲယံၤ ပှၤဘူးထီၣ်လၢ 12 နၣ်ရံၣ်တံၤတံၤန့ၣ် တၢ်ကၠိန့ၣ် ဟဲတဖိတၢ်နၤဧၢ အ့ၣ်ခံဘိတပြံဘၣ်တဲဝဲ မဆါကဒုးသမၣ်ဒုးထံၣ်ဘၣ်ယံၤတဲဝဲ ဒိၣ်ဒုးထဲန့ၣ်တအိၣ်ဘၣ်နၤ အတၢ်ခံဘိအံၤဒုး အ့ၣ် တဲလီၤတဂ့ၤနၤ ဖဲသးချံအိၣ်ဂီၤအူနၤ ပှၤတကၠိဖုဆ့ပျိၢ်ဒိၣ်ဖုခံဂၤန့ၣ် ဂဲၤထၢၣ်မးယံာ်လီၤနၤဧၢ သမၣ်ခံဘိကိးပသူလီၤန့ၣ်တဲဝဲ ပှၤလၢဂဲၤထၢၣ်လီၤန့ၣ်နၤ ဖိခွါခါ ပှၤသမၣ်ခံဘိန့ၣ် နုာ်လီၤစံကွီၤတဘူၣ်ဘၣ်နၤဧၢတဲဝဲ အ့ၣ် ဟဲတဖိန့ၣ်ယၤန့ၣ် ကဲကိးစံးလးန့ၣ် ကကၠီၤထီၣ်ခိၣ်န့ၣ်တဲဝဲ ပှၤတကၠိပဒိၣ်ဖုခံဂၤန့ၣ် ထုးထီၣ်ကျိနၤဧၢ ကီၢ်သးဝးကၠီၤမဲန့ၣ် ကျိပာ်လီၤလံနၤ ဘၣ်ဝဲသမၣ်န့ၣ် အ့ၣ် ကိးပသူနၤ ဆိးမးလီၢ်ခံရီၤနၤဧၢ အ့ၣ် တဘၣ်နီတမံၤဘၣ်နၤ တကၠိပဒိၣ်ဖုခံဂၤန့ၣ် ကျိပာ်လီၤလံနၤဧၢ ပှၤ တဘိဒုးခးဝဲခံဂၤခံဂၤယဲန့ၣ်မ့ၢ်နီၤ ခဲန့ၣ်ဘျီန့ၣ် ပှၤဖုဆ့ပျိၢ်န့ၣ် တဲထီၣ်နၤဧၢ တံၤလီၤလိာ်ချံန့ၣ် တံၤလီၤလိာ်ချံန့ၣ် တလဲက့ၤသုကျိချံန့ၣ် သုကျိချံန့ၣ်နီၤ မ့ၢ်ဝဲဒၣ်ပှၤသၣ်လီၤတဲဝဲ ပှၤတကၠိန့ၣ် ကရီတံၤလီၤကျိချံနၤဧၢ သမၣ်ခံဘိဒုးဆိးလီၢ်ခံဟဲလီၤ သနာ်က့ဒုး ဂ့ၤလၢပကတဲမးနီၤ ဖုဆ့ပျိၢ်န့ၣ် ကဝီၤတံၢ်ဃာ်စံကွီၤနၤဧၢ မ့ၢ်ကဝီၤတံၢ်ဃာ်စံကွီၤဒုးဘၣ်ဒီး ဖျီၣ်ခံလီၤလိၤနၤဒီးသကိးဆၢန့ၣ်တဲဝဲ ပှၤတံၤလီၤကျိတံၤလီၤဝၢ်လီၤန့ၣ်နၤ သမၣ်ခံဘိန့ၣ်လၢကတဖိက့ၤတၢ်န့ၣ်နၤ နုာ်လီၤတန့ၢ်ဘၣ်နာ်က့သ့ၣ်ဘၣ်ဒီး အ့ၣ် ဘူၣ်သးအီၣ်ပှၤကညီဖးဒိၣ်ယါနၤ တကၠိန့ၣ် ဒိၣ်ဖုခံဂၤန့ၣ် ကျိပာ်ထီၣ်က့ၤဝဲ လိာ်ချံလၢခးတၢ်ဒိၣ်ဒိၣ်န့ၣ်နၤ သမၣ်ခံဘိန့ၣ်နၤ သမၣ်တဘိန့ၣ် ဝံၤလီၤမူလိာ်ကိး တကၠိန့ၣ်နၤ ပှၤကၠီၤမဲန့ၣ် ကီၢ်သးဝးန့ၣ် ကျိပာ်ထီၣ်လံနၤ လၢကျိပာ်ထီၣ်သမၣ်ခံဘိန့ၣ်နၤဧၢ ဝံၤလီၤနၤ မူလိာ်ကိး တဲဝဲနၤ ပှၤကိးကသါနၤဧၢ သမၣ်ခံဘိန့ၣ်တဲဝဲ လီၤဂာ်ဒ်သိးဂုၤကသါ ကိးကသါဒ်သိးပှၤသးဆူၣ်ယံၤနၤ တထံၣ်ခံထံၣ်လီၤဝဲသ့ၣ်န့ၣ် တံၤလီၤကဒါကျိဝံၤလီၤ သမၣ်ခံဘိန့ၣ် ကလူၢ်မးဘှ့ၣ်ယုၢ်နၤ ပှၤတုၤလၢသမၣ်ခံဘိန့ၣ် ကလူၢ်ဘှ့ၣ်လီၤန့ၣ် ပှၤခံန့ၣ် ဖုဆ့ပျိၢ်န့ၣ် ကထီၣ်ဝဲကယီကယီကယီလီၤန့ၣ်နၤ တဲထီၣ်ကီၢ်သးဝးနၤဧၢ ကဲဖုလံ မၤဆိကျိဒံၣ်ဖုတဲ ဖုကလဲၤကွၢ်ကွၢ်တဘျီ ခဲန့ၣ်ဟ့ၣ်လီၤဖုကျိလီၤန့ၣ်နၤ ဖုဆ့ပျိၢ်န့ၣ် ကၠီၤထီၣ်ဝဲဒီးမ့ၣ်အူခံတခံနၤဧၢ ဒွဲၣ်ကပီၤထီၣ်ဝဲမူးမူးနီၢ်နီၢ်န့ၣ်နီၤ ကပီၤဒုးကပီၤတဒိၣ်အါဘၣ်ခဲန့ၣ် လဲၤဝဲကယီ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 နၤ လ့ကွၢ်ဒံးကစၢ်ဧၢ သမၣ်ခံဘိအံၤဒုးဒၣ်နခးလၢပှၤသၣ်ကဒံကဒါဒုးကဆါဝဲလဲၣ် အဘ့ၣ်ဒီးတီၢ်ယံၤအိၣ်န့ၣ်ကပ့ၤလီၤနၤဧၢ တဲဝဲ သနာ်က့ဒုးဘၣ်ဒီးလိာ်ချံလၢခးတၢ်ဒိၣ်ဒိၣ်ညါဒုး ကိးမိၢ်ကိးပၢ်ချုးယုၢ်ဘၣ်နၤ တဲဝဲ ဟ့ၣ်လီၤဒုးဖုဆ့ပျိၢ်န့ၣ် ဟးက့ၤလီၤနီၤ ပှၤတမံလၢၤဘၣ်နၤဧၢ တဲကိးတၢ်နီၤ ယၢ်ခီ ယၢ်ခီ ယၢ်ခီလီၤန့ၣ် ပှၤလၢကီၢ်သးဝးဒီးအဝဲပကတဲမးနီၤ ကၠီၤမဲဒုးဘူၣ်သးမံလီၤနၤဧၢ တကိးထီၣ်ကွၢ် ကွၢ်ကွၢ်ကွၢ်နၤ တကိးလီၤဒုးပှၢ် ခဲန့ၣ် ဖုဆ့ပျိၢ်ဒီးဒိၣ်ဖုခံဂၤန့ၣ် ကွၢ်ဃီၤဝဲဖိသၣ်ခံဂၤဒုးဘၣ်ဒီး တကိးထီၣ်လဲၤလိာ်ဒုးတညီဘၣ် ကဲကဲကဲ သုဘူၣ်သးမံမံက့ၤ သုခံဂၤအံၤတဲဝဲ, ပသၢဂၤဒုးဘၣ်ဒီး ပတမံလၢၤဘၣ်နၤဧၢနီၤ, ပကိးခိးက့ၤတၢ်ဒ်တဲဝဲ ခဲန့ၣ်ကီၢ်သးဝးဒီး ကၠီၤမဲန့ၣ်နီၤ တဲသကိးတၢ်ထံၣ်က့ၤထံၣ်တီၢ်လီၤဒီးမံနီၤ, မ့ၢ်ဖုဆ့ပျိၢ်ဒီးဒိၣ်ဖုခံဂၤဒုး တဲသကိးတၢ်ဃဲနီၤ, ပှၤခဲန့ၣ်ကီၢ်သးဝးဒီး ကၠီၤမဲန့ၣ်မံတမံ, မံတမံနၤ, ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်ဘၣ်နၤဧၢတဲဝဲ ခဲန့ၣ်ဖုဆ့ပျိၢ်န့ၣ် ကိးက့ၤထၢဝဲသ့ၣ်နၤဧၢ, ကဲခိးက့ၤသုတပဲာ်ဖိ နဝဲဒုးဘူးထီၣ်လၢမုၢ်ဝါထီၣ်လံ, ပဒိၣ်ဖုသၢဂၤဒုး ပကမံက့ၤတပဲာ်ဖိနၤ ဖိခွါတဲဝဲ ကဲတၢ်လံတဲဝဲ, ခဲန့ၣ်ဒီးအဝဲသ့ၣ်န့ၣ် ဂဲၤထီၣ်အီဝဲထံအီဝဲနိနီၤ, ခဲန့ၣ်ဝံၤလီၤဒီးဆ့ၣ်နီၤအီၣ်ခိးတၢ်နၤ, ဖုဆ့ပျိၢ်ဒီးဒိၣ်ဖုန့ၣ်က့ၤ မံက့ၤနီၤ, မံက့ၤဝဲစဲးအိၣ်လီၤနၤဧၢ, ခဲန့ၣ်မုၢ်ဝါထီၣ်နီၤ, ပှၤမုၢ်ဝါလီၤန့ၣ်နၤ ဖီတံၤအီၣ်အီၣ်အီၣ်ဝဲဝံၤလီၤ, ဝံၤလီၤဒီးကျိတဝၢ်တထၢၣ်ဘီဘီန့ၣ်နၤ က့ၤထီၣ်ဝဲဆူအဝဲသ့ၣ်တဝီန့ၣ်လီၤ, ဘၣ်က့ၤထီၣ်ဝဲကစၢၢ်နၤဧၢ, တဲဝဲထီၣ်ဒီးထီၣ်, ထီၣ်ဒီးထီၣ်နၤ, ထီၣ်ဝဲလၢကစၢၢ်ခိၣ်ဆၢကတီၢ်န့ၣ်နီၤ, တဲဝဲဒၣ်သနာ်က့န့ၣ် ကစၢၢ်န့ၣ် ကွၢ်ကၠိတအိၣ်တဘျုးတဖျၢၣ်ညါနၤ, လၢစုစ့ၣ်တပၤန့ၣ်နီၤ ဘီသိၣ်ကညီၤတဒုနၤ, ဘီသိၣ်ကညီၤတဒုန့ၣ်ဒုး ဘီသိၣ်နီၤ, ပမ့ၢ်တဲလၢာ်တၢ်တဲန့ၣ် မ့ၢ်ဘီသိၣ်တဒုလၢဘၣ်ဒိနၤဧၢတဲဝဲ ဘၣ်ဒိလီၤန့ၣ်လၢတၢ်သူၣ်ဒိၣ်သးဖျိးန့ၣ်နၤ အဝဲကညီၤသီၣ်ဝဲလီၤနၤ, ဖုစ့ပျိၢ်န့ၣ် ဒိးဝဲနၢ်ကယီ, ကယီကယီကယီ အ့ၣ် ဒီးတၢ်တဒုအံၤဘၣ်က့ၤမုၢ်ပှၤ, ပှၤဘၢၣ်စၢၤဒုးဖးအံၤညါနၤဧၢ, ကျဲဒုးတလိၤဖဲပက့ၤတဘၣ်နၤ, ကျဲမ့ၢ်လိၤဖဲပက့ၤဒုးကလူၤကွၢ်ထံၣ် ပှၤဘၣ်က့ၤနၤဧၢတဲဝဲ, ဘၣ်ဒိဘၣ်ဒိကဖးနးညါနၤ, ပှၤက့ၤန့ၣ် ဒိၣ်ဖုခံဂၤန့ၣ် ကနၣ်တၢ်ယၢ်ခီ, ယၢ်ခီလီၤ ပှၤဒိၣ်ဖုတဲဝဲ ဘၣ်ကမ့ၢ်ယၤနၤ ဘီသိၣ်ဒီးတဘျီခီၣ်ကိးသီၣ်ယဲလီၤသု, အ့ အဘၣ်က့ၤဒိၣ်ဖုတဲဝဲ ဘီသိၣ်ဒုးအံၤ, ဘၣ်က့ၤဒုးကလဲၣ်ခီလဲၣ် တဲတဘၣ်ဘၣ်နၤဧၢ, ဘၣ်ကျီကဆီဧါ, ဘၣ်ကျီထိးမံၤဧါ တဲဘၣ်ဝဲ ကအ့ၣ်လိာ်သးကဘၣ်ဒိကၠိကၠိမးနီၤ, တၢ်ဘၢၣ်စၢၤယံာ်လီၤန့ၣ် အဝဲသ့ၣ်န့ၣ် တကနၣ်ဃုာ်ဝဲတဒိၣ်ဘၣ်နီၤ, အဝဲသ့ၣ်န့ၣ်စဲးက့ၤဝဲန့ၣ်လီၤ, လီၤကစၢၢ်လံနၤ, လီၤတလီၤ, လီၤတလီၤနၤ, လီၤဝဲကစၢၢ်တုၤလီၤန့ၣ် ကွၢ်ကၠိဒၣ်လၢအယံၤန့ၣ်နီၤ ကွၢ်နီၣ်က့ၤဝဲတဝီဘၣ်လံ ကွၢ်နီၣ်က့ၤဝဲတဝီဘၣ်န့ၣ် ကဘၣ်က့ၤတုၤလၢမုၢ်ဟါမၢ်ကတုၤလီၤနီၤ, အဝဲသ့ၣ်န့ၣ်ဒုး တဟးခးပ့ၤဟးခးပိာ်တၢ်လီၤဘၣ်တဲဝဲ, ပာ်လီၤသးလၢကက့ၤလိၤလိၤလီၤယဲန့ၣ်မးနီၤ, အဝဲသ့ၣ်န့ၣ်က့ၤ က့ၤက့ၤက့ၤတုၤဝဲတဝီကတီၢ်ထံးန့ၣ် မုၢ်ဟါလံနီၤ, တုၤဝဲတဝီလီၤပှၢ်, တဝီသူၣ်က့သးပှၢ် ပှၤဒူဖိသဝီဖိနီၤ တုၤလၢနၢ်ဟူဒုးဖုဆ့ပျိၢ်ဒီးဖိခွါက့ၤလီၤန့ၣ် ဝံၤကိးထီၣ်သးပၢလူပၢ်လၢ် ပၢလူပၢ်လၢ်နၤဧၢ, ထိလီၤဝဲဒၣ်ခိၣ်ဖဲ ကၠီၤမဲဟံၣ်န့ၣ်နၤ ဖုဆ့ပျိၢ်ဟံၣ်န့ၣ်, ပှၢ်ဘၣ်နီၤနီၤဒုးအဲၣ်ဒိးသ့ၣ်ညါနၤဧၢ, လဲၤဝဲလၢဝၤအီၣ်ဝၤကညီတဝီလၢန့ၣ်မးနီၤ, ခဲန့ၣ်ဖုဆ့ပျိၢ်န့ၣ် တဲထီၣ်ဝဲဒၣ်နၤဧၢ, က့ၤက့ၤက့ၤတဝီသးပှၢ်နၤ ကဲဖိသ့ၣ်လံၤသ့ၣ်ဧၢ, အိၣ်ခိးပာ်စၢၤ, အိၣ်ခိးပာ်စၢၤနၤ, တၢ်ဂ့ၢ်တၢ်ကျိၤဝဲဒုးတဲပၠးသုဃီ သနာ်က့န့ၣ် အိၣ်ဘှံးအိၣ်သါဆိတမီၤ, ဟးက့ၤတုၤခဲလီၤနၤဧၢ, ဒီးကပၢၤဒီးကဝါအံၤ ခဲန့ၣ်ဖုဆ့ပျိၢ်ဒီးဒိၣ်ဖုခံဂၤနၤ ဒီးကၠီၤမဲကီၢ်သးဝးန့ၣ် ဒီးဘျးလီၤဝဲထၢၣ်ဘျးလီၤဝဲမီၤနီၤ, ခဲန့ၣ်ဝံၤလၢာ်လီၤန့ၣ် ဒီးအဝဲသ့ၣ်န့ၣ်အိၣ်ဘှံးအိၣ်သါတပာ်ဖိလီၤန့ၣ် ခဲန့ၣ်စးထီၣ်စ့ပၠးဝဲတဝီသးပှၢ်ဒီးပှၤဒူဖိသဝီသ့ၣ်တဖၣ်နီၤ, တၢ်ဂ့ၢ်တၢ်ကျိၤလၢလဲၤဝဲဝးတဝီနီၤ, လဲၤဒွဲၣ်က့ၤဝဲဝးတဝီလၢန့ၣ်မးနီၤ, ခဲန့ၣ်အဝဲသ့ၣ်န့ၣ်တဲပၠးဝဲတတီၤဘၣ်တတီၤ, တဆီဘၣ်တဆီနီၤ, တဲပၠးဝဲတုၤလၢကတၢၢ်ကတာ်လီၤန့ၣ် ပှၤတဝီသးပှၢ်န့ၣ် တဲထီၣ်ဝဲဒၣ်နၤဧၢ, ပှၤဒိၣ်ဖုနၤအံၤဒုး တကဘၢဘၣ်, တကဘၢဘၣ်နၤဒိၣ်ဖုအ့ၣ် နၤဒုး အိၣ်ဝဲတဝီဖျၢၣ်ဒုး အါကိးအါထါနၤလီၤနၤဒိၣ်ဖုတဲဝဲ, ပှၤနၢ်ဟူလၢလဲၤသးယါဒီးသူၣ်မုာ်သးမုာ်ယံၤ ဒိၣ်ဖု သနာ်က့ဒီး မ့မ့ၢ်လၢနၤဘၣ်ဒုး ပှၤလဲၤစ့က့ၤတၢ်သ့ၣ်တဖၣ်ဒုးအိၣ်နီတဂၤဘၣ်နၤတဲဝဲ, အဃိန့ၣ် ဘၣ်ယိၣ်ဘၣ်ဘှီတၢ်ယံၤနီၤ, မ့ၢ်ဘၣ်လၢပှၤခူပှၤကညီနီၤ လဲၤဃုအီၣ်ဃးအီၣ် လဲၤမဲဟးဖျိးနီၤ သနာ်က့ဒီး မ့ၢ်လဲၤတိဘၣ်တၢ်လီၢ်တတီၤန့ၣ်ဒုးနီၤ သနာ်က့ပှၤကညီလၢတကျၢၤထံ တကျၢၤတကျါဘၣ်သ့ၣ်တဖၣ်ဒုး ကသံတ့ၢ်ဒုးကကဲထီၣ်ခဲန့ၣ် ပကတဲမးကဲထီၣ်အဝဲသ့ၣ်ဆၣ်အီၣ်လီၤမးနီၤ. ခဲန့ၣ်ဖုဆ့ပျိၢ်တဲဝဲ နတဲန့ၣ်ဘၣ်ယဲၢ်တဝီသးပှၢ်ဧၢ ခဲအံၤဒုးစ့ဝံၤလၢာ်လံယၤတဘၣ်နီတမံၤလၢၤဘၣ်နၤတဲဝဲ. ခဲန့ၣ်ဒီးမ့ၢ်တဲလၢဖုန့ၣ်နီၤ တုၤလၢပှၤဒူဖိသဝီဖိဒီးတဝီသးပှၢ်သ့ၣ်တဖၣ်န့ၣ်နီၤ နၢ်ဟူထီၣ်ဝဲတၢ်ဂ့ၢ်တၢ်ကျိၤဘၣ်လီၢ်ဘၣ်စးလီၤန့ၣ် တဂၤလၢကစၢ်ဟံၣ်ကစၢ်ဃီလီၢ်ကျဲဒီးတီၢ်ပြါသးက့ၤဝဲန့ၣ်လီၤ. ပှၤခဲန့ၣ်တုၤလၢပှၤဒူဖိသဝီတီၢ်ပြါသးက့ၤလီၤန့ၣ်နၤ ပှၤဖုဆ့ပျိၢ်ဒီးဒိၣ်ဖုဒီးကၠီၤမဲမတၤဖီမ့ၤလီၤလံနၤ. ယဲၢ်ဂၤန့ၣ် ပှၤဒဲးအံၤအူထါဒီးသူၣ်ဝံသးဆၢမုာ်မး ဖီတ့အီၣ်မတၤမံလၢာ်လီၤန့ၣ် အဝဲသ့ၣ်အီၣ်ဒီး ပှၤခဲန့ၣ် စူၣ်လီၤသးပျိၢ်နၤဧၢ, တဘျီညါဒုးမံဘၣ်အ့စ့စ့လံနၤဧၢ, ဘၣ်ကီဘၣ်ခဲတအိၣ်နီတမံၤဘၣ်နၤ. ခဲန့ၣ်အဝဲသ့ၣ်န့ၣ်နၤဧၢ, မံတမံ, မံတမံနၤ ပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နၤဧၢ, တဲဝဲ တကၠိၢ်ဖိန့ၣ်တၢ်ဧၢ တဲဝဲ တၢ်မုၣ်ပှၢ်နီၤ ဒီးတၢ်ဖုပှၢ်ခံဂၤန့ၣ် ဖိတအိၣ်နီတဂၤယံၢ်ဘၣ်နၤတဲဝဲ, ကိးပသူထီၣ်လံနၤဧၢ, ဝ့တဝီသးပှၢ်ဧၢ, ဘီသိၣ်, ဘီသိၣ် ဘီသိၣ် တဝီသးပှၢ်ဧၢ ဘီသိၣ်နၤတဲဝဲ, ပှၤတုၤလၢနၢ်ဟူထီၣ်ဝဲဘီသိၣ်လီၤန့ၣ်နီၤ ကီၢ်သးဝးန့ၣ် ကဲထီၣ်မၤရီနၤဧၢနီၤ ပှၤနၢ်ဒ့မးနၤဧၢပှၤန့ၣ်, ဝ့ၢ် ဝ့ၢ်ဖု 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 ဝ့ၢ်ကၠီ ဝ့ၢ်ကၠီ ဝ့ၢ်တံၤ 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 ပှၤကိးဝဲကိးဂၤဒဲးန့ၣ်နီၤ, ပှၤကၠိလီၤန့ၣ်နီၤ ဖုဆ့ပျိဒီးကၠီၤမဲန့ၣ်နီၤ ဒီးဒိၣ်ဖုခံဂၤန့ၣ် ကဲထီၣ်မၤရီနၤဧၢ, ဒီးဘၣ်လီၤတၢ်လံ ဖုဆ့ပျိတဲဝဲ အ့ ဘီသိၣ် ဘီသိၣ်နၤတဲဝဲ ပှၤဖုဆ့ပျိဒီးကၠီၤမဲန့ၣ် ဒီးဝဲနၢ်ကယီကယီ အ့ တၢ်သီၣ်နၤဧၢ ဟ့ ကၠီၤထီၣ်ကျိ ကၠီၤထီၣ်ကျိတဲဝဲ, ပှၤဝဲသ့ၣ်ဆၢန့ၣ် ဖီၣ်ထီၣ်ကျိကျီကျီကျီလီၤန့ၣ်နီၤ ဖုလီၤလံနၤဧၢ လဲၤလီၤဃီလၢတဝီသးပှၢ်ဟံၣ်န့ၣ်နီၤ, ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, ပှၤကၠိလီၤတဝီသးပှၢ်န့ၣ် မါန့ၣ် တဲထီၣ်ဝဲနၤနၤဧၢ, ဝ့ၢ်ဒိၣ်ဖုဧၢ တဲဝဲ တဝီသးပှၢ်တအိၣ်ဘၣ်နၤ တဝီသးပှၢ်လဲၤဝဲဒၣ်လိၤလိၤ ဖဲတၢ်မုၢ်ပှၢ်ကိးပသူဂၤန့ၣ်တဲဝဲ, အဟံၣ်န့ၣ်ဘီသိၣ် ဘီသိၣ် ဘီသိၣ်နၤ ကိးပသူဝဲနီၤ ထံၣ်ဘီသိၣ်ဒီးစံးလဲၣ်, ပတဝီအံၤဒီး စးထီၣ်နစ့ဘီသိၣ်အံၤဒီး ဘီသိၣ်မ့ၢ်လီၤတိၤလၢာ်လံဒီး လဲၤထံၣ်ဒီးလၢဘီသိၣ်လၢမုၢ်မဆါတနံၤညါတယၤတဘၣ်လဲၣ်တဲဝဲ, တဝီသးပှၢ်ဒုးလဲၤမ့ၢ်ကီးလီၤ ဒိၣ်ဖုဧၢတဲဝဲ နလဲၤလူၤပိာ်တဝီသးပှၢ်ခံန့ၣ် ခဲန့ၣ်ဖုဆ့ပျိန့ၣ် ကိးထီၣ်သးဒီးဖိဒီးလံၤန့ၣ်နီၤ ဒီးဒိၣ်ဖုခံဂၤန့ၣ် လဲၤဝဲတဝီသးပှၢ်အိၣ်န့ၣ်နီၤ, လဲၤတုၤဝဲတဝီသးပှၢ်အိၣ်လီၤန့ၣ်နီၤ ပှၤတဝီသးပှၢ်န့ၣ် ဘၣ်လၢဟးက့ၤနၤဧၢ, အ့ ဖုဆ့ပျိဧၢ ဒိၣ်ဖုဘၣ်ပိာ်နၤတဲဝဲ နလဲၤခးကွၢ်ဘီသိၣ်န့ၣ်ထံတဲဝဲ, က့ၤလီၤဖဲပှၢ်ယိၤမ့ၢ်ကီးလီၤ ဖျါသူသူတပရံဘၣ်နၤတဲဝဲ, လီၤဂာ်သိးဟးတူကျဲတူကျဲနီၤ ဘၣ်ဒိဖးနးညါဘၣ်ဒီး အဝဲပျံၤဘၣ်တၢ်မုၢ်ပှၢ်လီၤယ့ၤ တၢ်မုၢ်ပှၢ်ဒီးတၢ်မုၢ်ပှၢ်က့ၤအကိးပသူဝဲဖးဒိၣ်န့ၣ်နီၤ, မၤသးဝဲစုကၠီၣ်ဝဲကယီကယီ တဲဘၣ်ဝဲတဲဝဲက့ၤယီၤလီၤလၢပှၢ်ပူၤန့ၣ်တဲဝဲ, ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ ခဲန့ၣ်ဒီးဖုဆ့ပျိန့ၣ်လဲၤဝဲဖဲ တၢ်မုၢ်ပှၢ်ဒီးတၢ်ဖုပှၢ်က့ၤအကိးပသူလီၤန့ၣ် ပှၤအိၣ်လၢဒၢးပူၤန့ၣ်နၤဧၢ တဲဝဲစံၣ်လီၤတဘူၣ်လၢၤဘၣ်နၤ, ဖုဆ့ပျိန့ၣ် ကိးကၠိဝဲန့ၣ် ဝ့ၢ်ဖျီၣ်ဖိဒိၣ်မုၣ်ဖိဒိၣ်ခွါတဲဝဲ, ဟ့ တံၤဧၢ နတၢ်ဘျုးဆံးဘၣ် နလဲၤဝဲဒ်အံၤလိၤလိၤဖဲအံၤ က့ၤလီၤဖဲအံၤလီၤနၤ, ပှၤက့ၤန့ၣ် ဖုဆ့ပျိဒီးကီၢ်သးဝးကၠီမဲတဒိၣ်ဖုခံဂၤန့ၣ် တီသးခံန့ၣ် လူၤဝဲဘီသိၣ်န့ၣ်တဲဝဲ လဲၤဝဲကယီ ကယီ ကယီနၤဧၢ, ဖုဆ့ပျိန့ၣ် တဲထီၣ်ဝဲအိၣ်ခိး အိၣ်ခိး, တၢ်အံၤပဟဲခီလီၤတၢ်အံၤဒုးန့ၢ်တဝီဃၢၤစဲးလံနၤ, လၢအိၣ်ခိးန့ၣ် တဲဝဲပိၢ်န့ၣ်မ့ၢ်နီၤ ဘီသိၣ်ဒုးန့ၣ် ကတဖိဝဲဒၣ်ဖုဆ့ပျိန့ၣ်နၤ, ဖုဆ့ပျိန့ၣ် လဲၤဝဲလၢညါန့ၣ်တဲဝဲ ပှၤလၢကညီၤသီၣ်ကတဖိဝဲဖုဆ့ပျိန့ၣ် ကီၢ်သးဝးန့ၣ် စုချ့နၤဧၢ, သနာ်က့ဖုဆ့ပျိန့ၣ်နီၤ ဟ့ၣ်လီၤပာ်ဝဲကီၢ်သးဝးကျိလံနၤ, ပှၤလၢတဖိဝဲဖုဆ့ပျိန့ၣ် ကီၢ်သးဝးန့ၣ် ဂီၤကၠိဝဲဒ်န့ၣ် ပာ်အူထီၣ်လံနၤဧၢ, ဘၣ်ဖဲနၤ နါဒ့ခံခိၣ်ထီနီၤ ဒီးမဲာ်ချံကဆိးန့ၣ်နၤ, ပှၤဖုဆ့ပျိန့ၣ်ဂ့ၤလၢစီၣ်ဝဲချ့လီၤနီၤ လၢပလဲၤသးန့ၣ် ဘီသိၣ်န့ၣ်န့ၣ်နၤ, လီၤဝဲခဲန့ၣ် တဖိအ့ၣ်ဝဲဖုဆ့ပျိတဝီဒီး တဘၣ်ဖုဆ့ပျိဒီး ဝဲဘၣ်ဝဲသ့ၣ်ဒ့န့ၣ်နၤ, ပှၤကၠိန့ၣ် ဖုဆ့ပျိန့ၣ်နီၤ ကိးထီၣ်ဝဲနၤဧၢ, ခါဒိၣ်ဖုဧၢနီၤ လၢခးလီၤန့ၣ်နၤ, ကၠီမဲန့ၣ်ကျိပာ်အူလီၤန့ၣ်နၤဧၢ, ဒိၣ်ဖုခံဂၤန့ၣ် ကျိပာ်အူလီၤန့ၣ်နၤ, ပှၤလၢကျိပာ်အူလီၤဘီသိၣ်န့ၣ်နၤဧၢ, ပှၤကၠိလီၤန့ၣ် ခးမတ့နၤ စံၣ်ကိးပသူ ကဒၢ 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 ကဒၢနၤ, လီၤမၢ်, ပှၤဖုဆ့ပျိန့ၣ် တဲနီၤ အ့ၣ်အ့ၣ် တၢ်အံၤဒုး အိၣ်ဝဲဖဲကပိာ်ကပၤလီၤမုၢ် တၢ်အံၤဒုးကွၢ်ဟုၣ်ပှၤဃဲလီၤနၤ, တၢ်ဟဲဘၣ်ဖုတဂၤဒုးဖျီၣ်ခံလီၤလိၤနၤဧၢတဲဝဲ ကဲ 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 တၢ်မၤတခိၣ်ဒုးဝံၤလံ ခဲမုၢ်ဆ့ၣ်မး ပကလဲၤကွၢ်က့ၤဒံၣ်ဒိၣ်ဖုဧၢတဲဝဲ, သနာ်က့ဒုးကဘၣ်သံလံနီၤ, က့ၤသံဒုးကဘၣ်က့ၤသံဖဲကွၢ်ဝံၤဒီးလီၤ သးဆိကမိၣ်ဒုး သနာ်က့ပကက့ၤလီၤ. ခဲန့ၣ် အဝဲသ့ၣ်ထိလီၤခိၣ်န့ၣ် ဟးက့ၤဝဲန့ၣ်လီၤနီၤ, ဟးက့ၤလီၤဒီး ပှၤဒူဖိသဝီဒီးတဝီသးပှၢ်ဒီး အိၣ်ခိးလီၤဝဲဖဲ တၢ်မုၢ်ပှၢ်ဒီးတၢ်ဖုပှၢ်ခံဂၤန့ၣ် ထံၣ်ဆိဝဲဘီသိၣ်အဟံၣ်န့ၣ် ဟးက့ၤတုၤလီၤန့ၣ်နီၤ ဖုဆ့ပျိန့ၣ် တဲထီၣ်ဝဲ ကဲ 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 ဖိသ့ၣ်လံၤသ့ၣ်ဧၢနီၤ ကဲတဝီသးပှၢ် ဘၣ်ကိၢ်ဘၣ်ဂီၤဒုးတအိၣ်လၢၤဘၣ်, ခဲအံၤဒုးသးဆိကမိၣ်ဒုး ခဲမုၢ်ဆ့ၣ်မး ပကလဲၤကွၢ်က့ၤနီၤ, ဘၣ်ဝဲဒီးကျိဒုးပိၢ်ထီၣ်မ့ၢ်ကီးတဘျုးထံၣ်သုနၢ်ဟူလီၤနီၤ, သနာ်က့ဒုးဆိကမိၣ်ဒုးကသံလံ, ပှၤအံၤဒုးမ့ၢ်လၢအဝဲစံၣ်ယံၤလီၤမ့ၢ်နီၤ ကထံၣ်လၢကၠိၣ်လီၤ ခဲမုၢ်ဆ့ၣ်န့ၣ်, ခဲန့ၣ် ဖုဆ့ပျိန့ၣ် ဘၣ်နီတမံၤဘၣ်တဘျဲ ဂ့ၤဘၣ်တဘျဲ မၤသူၣ်တဖှံသးတဖှံဒိၣ်ယံၤဘၣ်နီၤ, က့ၤတုၤဒီးဘျးလီၤက့ၤဝဲထၢၣ်မီၤလီၤန့ၣ်နီၤ အဝဲသ့ၣ်ယဲၢ်ဂၤန့ၣ် စဲးမံဝဲန့ၣ်လီၤနီၤ, ပှၤကီၢ်သးဝးဒုးမံတန့ၢ်ဘၣ်နီၤ, ပှၤကီၢ်သးဝးန့ၣ် ခွဲးသံဝဲကၠီမဲလဲၣ်လိၤနၤဧၢ, ဝံကၠီ, အ့ၣ် နကွၢ်ဒ်သးခးမ့ၢ်ကဘီသိၣ် ဘီသိၣ်ဒ်န့ၣ်တဲဝဲ, အ့ၣ် သုသးစုဖးချ့နၤတဲဝဲ, နစုချ့ ဘၣ်ဒ့ဖိတဲဝဲဒၣ် ပှၤတဲဂ့ၤလီၤသးလဲၤလိာ်နၤဧၢ ကီၢ်သးဝးန့ၣ်တဲဝဲ, ကၠီမဲန့ၣ်ကွၢ်ဝဲအမဲာ်န့ၣ် ကၠီမဲန့ၣ်နံၤဒီးဘၣ်ကမူၣ်ကမူၣ်ကမူၣ်နၤ ကဲပုၢ်ဒ့ဧၢ တဲဝဲ တဲသကိးနီၤစ့ၢ်ထီၣ်နီၤ ခဲကီးတမံဘၣ်တဂ့ၤဘၣ်, ခဲမုၢ်ဆ့ၣ်ဒုးတနီၣ်သးလီၤဘၣ် ပကမံလီၤတဲဝဲ, အဝဲသ့ၣ်န့ၣ်တီၢ်လီၤကဒါနၢ်ကုကဒၢကဒၢလီၤမၢ်နီၤ တုၤလၢမုၢ်ဝါထီၣ်တဘျီန့ၣ်နီၤ, ပှၤလဲၤကွၢ်က့ၤဝဲဘီသိၣ်ဒ်န့ၣ်နီၤ တၢ်န့ၣ်ဟဲက့ၤတွံၢ်က့ၤဝဲန့ၣ် တပရ့တဒုဘၣ်နၤဧၢ, သနာ်က့န့ၣ် ဘီသိၣ်န့ၣ်စးထီၣ်ဖဲအယီၢ်ဒ့ ဖဲအခီၣ်ကံၣ်ဒူၣ်န့ၣ် လီၤဂာ်ဒ်သိးဘၣ်နီၤ ကအ့ၣ်လိာ်သးဒီးထိးမံၤဧါ, မ့ၢ်ကအ့ၣ်လိာ်သးလၢတၢ်ဖိတၢ်လံၤလၢအဒိၣ်ဒိၣ်တမံၤလီၤနီၤ, သနာ်က့န့ၣ် ဘၣ်ဒိဘၣ်တကထၢလံနၤဧၢတဲဝဲ, အဝဲဟဲထိလီၤကျဲန့ၣ် လိၤဖဲတဝီန့ၣ်နီၤ, သနာ်က့ဒုး တမ့ၢ်ဘီသိၣ်ဝံနါဘၣ်နီၤ, မ့ၢ်ဒၣ်ဘီသိၣ်ယိယိလီၤ. ခဲန့ၣ် ပှၤက့ၤတွံၢ်ဝဲကၠိလီၤဒီး ပှၤဒူဖိသဝီသ့ၣ်တဖၣ်ဒီးနီၤ, တမ့ၢ်ဘီသိၣ်ဝံနါလီၤဘၣ်နီၤဒုး အီၣ်ဝဲဘူၣ်လီၤမးနီၤ. ဖုဆ့ပျိၣ်န့ၣ် တဲထီၣ်ဝဲတဘၣ်နီတမံၤဘၣ်နီၤ, မ့ၢ်ဒၣ်ဘီသိၣ်ယိယိလီၤ, တၢ်ဝဲတမ့ၢ်တၢ်အၢတၢ်သီနီၤ အစိကမီၤမ့ၢ်နီၤ. ခဲန့ၣ် ပှၤဒူဖိသဝီအိၣ်ဒၣ်နၤကိၢ်လီၤယၤကိၢ်လီၤနီၤ, နၤက့ၤကၠီ နၤဖီယၤဖီနၤဧၢ, ဘီသိၣ်န့ၣ် အိၣ်တ့ၢ်က့ၤဃံန့ၣ်တဲဝဲ ဘၣ်နီၢ်နီၢ်ဒုးလီၤကီဝဲဃံအမဲအဆူၣ်အဒုးဟံၣ်နီၤ, တဂၤတဝးဖိနီၤ, တဂၤပူၤက့ပူၤခီဒီး ဘီသိၣ်န့ၣ်လၢယလီၤနၤဧၢ, နသဝီဒုးသဝီဖးဒိၣ်ဖိညါ, ဖုဆ့ပျိၣ်အိၣ်ဝဲတဝီဖျၢၣ်န့ၣ်နၤတဲဝဲ. ခဲန့ၣ်ဘျီန့ၣ် တုၤလၢဘီသိၣ်န့ၣ်သံဝံၤတလၢအလီၢ်ခံန့ၣ်နီၤ, ဖုဆ့ပျိၣ်ကၠီၤမဲကီၢ်သးဝးဒီးဒိၣ်ဖုန့ၣ်နီၤ, အိၣ်ဘှံးအိၣ်သါက့ၤလံနီၤ, အိၣ်ဘှံးဝဲန့ၣ် တၢ်ဆၢကတီၢ်န့ၣ်ဘူးထီၣ်လၢ ပှၤကဖဲးဃုာ်ဖဲးသံနၤဧၢ, ပှၤဟးဃုဘၣ်တၢ်လီၢ်တၢ်ကျဲနီၤ, ပှၤကသူၣ်ဘုသူၣ်ဟုအဆၢကတီၢ်န့ၣ်နီၤ. ဒိၣ်ဖုခံဂၤန့ၣ် တၢ်တနံၤန့ၣ် တဲထီၣ်ဝဲဖုဆ့ပျိၣ်န့ၣ်, ကဲဒိၣ်ဖုဧၢ, ပအိၣ်တနၤဒုး တၢ်ဆၢကတီၢ်ဒုးလဲၤသးဖးယံၤဖိညါနီၤ, တၢ်ခဲလၢာ်ခဲဆ့ဒုးသးကွၢ်ဒုးဘၣ်လီၢ်ဘၣ်စးလံနီၤ, ခဲအံၤဒီးပဒိၣ်ဒိၣ်ဖုခံဂၤဒုးဘၣ်ဒီး ပကထိလီၤခိၣ်လၢသဝီဆၢလၢ်တပၤန့ၣ်နီၤ. သနာ်က့ဒုးပကဘၣ်က့ၤအိၣ်သကိးက့ၤဖိမါလီၤနီၤ, ပလီၤမၢ်တၢ်ဒုးဖးယံာ်လံ, ဘၣ်ဒီးဖိပမါနီၤ, ပကစၢ်ပှၤဒူဖိသဝီဒုး ကဘၣ်ကိၢ်ဘၣ်ဂီၤတၢ်လၢပဂီၢ်ဒုး ကအိၣ်တနီၤတၢ်ဟီနၤ. သနာ်က့ဒုးဘၣ်ဒီးဒုး ပကအိၣ်သကိးက့ၤနၤဒုး လီၢ်ခံကတၢၢ်တၢ်တနံၤညါလီၤ ဒိၣ်ဖုဘၣ်ဒီး ခဲမုၢ်ဆ့ၣ်န့ၣ်ဒုး ပကဘၣ်ထိလီၤခိၣ်ဒီးပကက့ၤလီၤ. ခဲန့ၣ်ဖုဆ့ပျိၣ်န့ၣ် ကနၣ်ထံတၢ်ယၢ်ခီ ယၢ်ခီလီၤန့ၣ် ပှၤဒိၣ်ဖုဧၢ တဲဝဲဒၣ် ဒီးတမံၤတမံၤဒီးကွၢ်လၢသုသးန့ၣ်နီၤ, သနာ်က့ဒုးသးကဘၣ်က့ၤဆၢနသုနီၤ, တၢ်ဂ့ၢ်ဝဲဒုးမ့ၢ်တက့ၤဆၢနသုဘၣ်ဒုးတညီဘၣ်နၤတဲဝဲ. ခဲန့ၣ်ဒီးအဝဲ ဖါတံၢ်ခံဂၤန့ၣ် တဲထီၣ်ဝဲနၤဧၢနီၤ, ပှၤတဘၣ်နီတမံၤဘၣ် ဒိၣ်ဖု, ဘၣ်မနုၤဃိလဲၣ်, ဒီးကျဲဒီတဘိညါပဟဲဒုး ဘၣ်သဂၢၢ်တၢ်ဒုး ဘၣ်သဂၢၢ်တၢ်ယဲၢ်နီၤ, သနာ်က့ဒုး အိၣ်နီတမံၤတဘၣ်လဲၣ် သးဆိကမိၣ်ဒုး အတိၢ်အနၢ်မးနၤဒိၣ်မးနီၤ, သနာ်က့ဒီးနက့ၤ အဝဲပက့ၤတၢ်ပကစၢ်ဝဲသ့လီၤမးနီၤ. ခဲန့ၣ်ဖုဆ့ပျိၣ်န့ၣ် ကနၣ်တၢ်ယၢ်ခီ ယၢ်ခီနီၤ, သနာ်က့ဖဲတၢ်ဆၢလၢ်တီၤဒုး လဲၤဃုခးအီၣ်ဒၣ်တုၤမးမးလီၤနီၤ, သနာ်က့ဒီးအဝဲသ့ၣ်က့ၤဒုးတဘၣ်နီတမံၤဘၣ် ဆိကမိၣ်ဒုးနီၤ. ခဲန့ၣ်တုၤလၢ ဖုဆ့ပျိၣ်န့ၣ် ဆိကမိၣ်ထီၣ်ဝဲတဘၣ်နီတမံၤလီၤန့ၣ်နီၤ, ဘၣ်တဲလၢဖုန့ၣ်နီၤ, တုၤလၢမုၢ်ဆ့ၣ်ဝါထီၣ်နံၤလီၤန့ၣ်နၤ, ကီၢ်သးဝးဒီး ကၠီၤမဲန့ၣ် တဲထီၣ်ဝဲကဲတံၢ်ဧၢ, ဒီးသုတၢ်အံၤဒီး ဆိကမိၣ်သးလၢ နသုကအိၣ်တ့ၢ်ဒီးပှၤနၤ, ဆိကမိၣ်သးသုကအိၣ်ညီဖဲအံၤနၤ, သုတၢ်သုကက့ၤဒံးနၤ, ဖးယံၤဖိညါသုတဝီန့ၣ်, ဖိဒိၣ်ဧၢနၤ, အိၣ်ဒီးတဒံၣ်ဒီးဖိဒီးဖိဒီးမါန့ၣ်နၤ, ဖိဒိၣ်တဲဝဲကဘၣ်က့ၤဒီးနၤ, ပကထံၣ်က့ၤလီၤသးလၢခံတဘျီ, သနာ်က့ဒုးသုတဝီဒုး ပဟဲဘၣ်တဘျီလံဒုး ကျဲဖဲလဲၣ်ဖဲလဲၣ်ဒုး ပဟဲထီၣ်ဟးလၢခံ ပဟဲထီၣ်ဟးတုၤလီၤတဲဝဲ, အတဘၣ်နီတမံၤဘၣ်တံၢ်တဲ, ပက့ၤလီၤအိၣ်သကိးက့ၤဝဲဖိမါနီၤ, ဒီးဝဲပဒူပတဝီဒီး ခဲကီးဒီး ပှၤကဆိကမိၣ်ဘၣ်တၢ်မံၤမံၤဒီး ပလီၤမၢ်တၢ်အံၤ, မ့ၢ်ပသံအပမိၢ်ဧါနီၤ, ပှၤဘၣ်ကိၢ်ဘၣ်ဂီၤတၢ်လၢပဂီၢ်ယံၤနၤ. ခဲန့ၣ် ကၠီၤမဲဒီးကီၢ်သးဝးန့ၣ် ကွၢ်ထံလီၤသးဆိကမိၣ်တၢ်ကယီကယီအဘၣ်ယံၤနၤ, ဘၣ်မနုၤဃိလဲၣ်, အိၣ်ဒီးအဝဲသ့ၣ်ကစၢ်ဒူကစၢ်တဝီ, အိၣ်ဒီးအဝဲသ့ၣ်ကစၢ်ဖိကစၢ်မါယံၤနၤနီၤ, အဝဲသ့ၣ်လီၤမၢ်တၢ်ဖးယံၤဖိညါ. ခဲန့ၣ်ဘျီန့ၣ် တုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ်နီၤ, ဖါတံၢ်ဂၤန့ၣ် ထိလီၤခိၣ်ဒီးက့ၤဝဲန့ၣ်လီၤနၤ. က့ၤတက့ၢ်, က့ၤတက့ၢ်နၤဧၢ, နပှၤတၢ်ကဲထီၣ်သးဒီးအဝဲသ့ၣ်ကလဲၣ်ကလဲၣ်ဒုးနီၤ, တၢ်တဲဖျါ တၢ်တဲဖျါဝဲလၢၤဘၣ်မးနီၤ. သနာ်က့ဒုး မ့မ့ၢ်လၢကီၢ်သးဝးဒီးကၠီၤမဲဒီးဖုဆ့ပျိၣ်န့ၣ်နီၤ, အိၣ်ဝဲတနံၤတနံၤန့ၣ် ခးဘျၢထီၣ်စုမးမးလီၤနၤဧၢ, တၢ်လၢကီၢ်သးဝးတဂၤန့ၣ်တဲဝဲ အဖုန့ၣ်သိၣ်လိနဲၣ်လိဂီၤ ဘၣ်ဃးလၢမိၤဆိတၢ်သ့တၢ်ဘၣ်နီၤ, ဘၣ်ဃးလၢပကတဲမးတၢ်ခီၣ်လီၢ်ဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ, တၢ်လၢတၢ်အၢတၢ်သီန့ၣ် ခီၣ်လီၢ်န့ၣ်နီၤ မၤယါလဲၣ်, တၢ်လၢတၢ်တအၢတသီန့ၣ် ခီၣ်လီၢ်န့ၣ်မၤယါလဲၣ်, တၢ်ဖိတၢ်လံၤအမဲာ်ဒိၣ်န့ၣ် ခီၣ်လီၢ်ယါလဲၣ်, အမဲာ်ဆံးန့ၣ် ခီၣ်လီၢ်ယါလဲၣ်နီၤ, သိၣ်လိနဲၣ်လိဂီၤဝဲနၤဧၢတဲဝဲ. ပှၢ်ဒီးကၠီၤမဲခံဂၤန့ၣ်နၤ, ကၠီၤမဲဒုးမၤသး မၤသးညၣ်ပှၢ်မးနီၤ, ခိၣ်နူာ်ပှၢ်တစဲးအိၣ်လီၤ ဝဲန့ၢ်အါတစဲးဖိနၤဧၢ, တၢ်လၢကီၢ်သးဝးသရၣ်န့ၣ်မးနီၤ. ခဲန့ၣ်ဘျီန့ၣ် ပှၤဖုဆ့ပျိၣ်န့ၣ် တုၤလၢသိၣ်လိဂီၤဝဲနီၤ ကီၢ်သးဝးန့ၣ် ပှၤတဘျီညါကီၢ်သးဝးဒုး ဖိသၣ်သိးနာ်က့သ့ၣ်ဒုး မၤသးစုဖျ့ၣ်ခီၣ်ဖျ့ၣ်နီၤ, သနာ်က့န့ၣ် မဲာ်ထံနါဆါထီၣ်လံနၤဧၢ, ခးကျိခးဝၣ်ဘျၢမးနၤတဘျီညါအံၤ ခဲလၢာ်ခဲဆ့လၢဘၣ်လီၢ်ဘၣ်စးလီၤန့ၣ် နဖုဆ့ပျိၣ်န့ၣ် နံၤထီၣ်ဝဲကမူၣ် ကမူၣ်ကမူၣ်နၤ, တဲထီၣ်ဝဲနၤဧၢ, ကဲကဲကဲ သုကဟဲဟးက့ၤလၢယခီၣ်ထံးဒံးနီၤ, အဲၣ်ဒိးတဲပၠးသုတၢ်တမံၤနၤ. ခဲန့ၣ်န့ၣ်နီၤ ကီၢ်သးဝးဒီးကၠီၤမဲန့ၣ်က့ၤလီၤဝဲနီၤ, ဖုဆ့ပျိၣ်ခီၣ်ထံးန့ၣ်ဃဲနီၤ, ဖုဆ့ပျိၣ်န့ၣ်တဲထီၣ်ဝဲကဲဖိခွါဧၢနီၤ, ပၢ်ဒုးဘၣ်ဒီးသူၣ်က့သးပှၢ်ထီၣ်ကယီကယီလံနီၤ. သနာ်က့ဒုးပၢ်လဲၤစ့က့ၤဝဲဝးတဝီလၢအီၣ်ဝးညီဖျၢၣ်န့ၣ်နီၤ, စးထီၣ်ဖဲပၢ်ဟဲက့ၤပှၤတၢ်ဘှံးသးဒိၣ်မးဖိခွါဧၢ, ကဲထီၣ်သးယဲလဲၣ်တဲဘၣ်ဘၣ်. ပၢ်နာ်က့သ့ၣ်စုကမဲာ်ခီၣ်ကမဲာ်လီၤဖျုးထီၣ်ကယီကယီလံနီၤ. ဘၣ်ဒီးဒုးတဆူၣ်ဒ်သိးလၢညါပူၤကွံာ်လၢၤဘၣ်နီၤ, ကအိၣ်မူဂုၤက့ၤသုပှဲၤနံၣ်ပှဲၤသီလဲၣ်, ပှဲၤနံၣ်ပှဲၤလါလဲၣ်ဒုးတဲတဘၣ်ဘၣ်နၤ. နာ်သက့သ့ၣ်န့ၣ်နီၤ ပၢ်ခိၣ်မဲာ်လီၤဘၢနီၤ, ပၢ်မ့ၢ်တအိၣ်လၢၤဘၣ်န့ၣ် နသူဒီပုၢ်ဝဲၢ်ခံဂၤအံၤ ပိာ်ထီၣ်လိာ်သးခံမဲာ်ဘုး ဃုခးအီၣ်မ့ၢ်ဂ့ၤနီၤ, တၢ်အိၣ်တၢ်ဆိးအလီၢ်မ့ၢ်ဂ့ၤနီၤ, လဲၤတပူၤဂ့ၤတပူၤဂ့ၤန့ၣ်နီၤ ပာ်တ့ၢ်လီၤသုသးတဂ့ၤ, အဲၣ်လိာ်ကွံလိာ်သုသးနီၤ, နာ်သက့သ့ၣ်န့ၣ်နီၤ ပၢ်ကမၣ်လိာ်ပိာ်ထွဲနသု ခံမံၤမံၤနီၤန့ၣ်နီၤ အ့ၣ်လိာ်ဆိးက့လိာ်သုသးတဂ့ၤနီၤ, သနာ်က့န့ၣ် တၢ်လၢပကအဲၣ်ဒိးမီၤဆိအံၤနီၤ တလိၣ်ပကတဲမးဒ်သိး ပၢ်သိၣ်လိနဲၣ်လိဂုာ်နၤညီနုၢ်အသိးန့ၣ် တၢ်လံၣ်တၢ်လီနၤန့ၣ်နီၤ ညီကၣ်က့ၤလီၤ. သနာ်က့န့ၣ် ပလီၢ်ပဒီသးနီၤ ဒ်သိးပၢ်သိၣ်လိနၤမီၤဆိတၢ်သိၣ်တၢ်သီအသိးန့ၣ် ဖုဆ့ပျိၢ်န့ၣ် တဲပၠးဝဲတတီၤဘၣ်တတီၤ တတီၤဘၣ်တတီၤဝံၤလီၤန့ၣ်နၤ ဖုဆ့ပျိၢ်န့ၣ် ကွၢ်ဃီၤဝဲဒၣ်လၢကီၢ်သးဝးန့ၣ်နၤ ကဲတၢ်လံၤခွါကီၢ်သးဝးဧၢနီၤ ဖုဟ့ၣ်နၤတၢ်မဲတဘ့ၣ်န့ၣ်နီၤ သနာ်က့န့ၣ် နမ့ၢ်ဃုခးအီၣ်ဒၣ်တမံၤဂ့ၤတမံၤဂ့ၤန့ၣ် နမ့ၢ်တအီၣ်ဘၣ်ဘၣ်န့ၣ်နီၤ ထုးနီၣ်တၢ်မဲဘ့ၣ်န့ၣ် တၢ်ခီၣ်လီၢ်အဒိၣ်အဆံးဧါ နမ့ၢ်ထံၣ်န့ၣ်နီၤ နတၢ်မဲတဘ့ၣ်န့ၣ် ဖုဟ့ၣ်လီၤလံၤနၤန့ၣ်နီၤ ဆဲးလီၤဖဲတၢ်ခီၣ်လီၢ်န့ၣ်နီၤ တနၤဃီဃီန့ၣ် နကအီၣ်ဘၣ်လီၤနီၤ တၢ်သ့ၣ်တဖၣ်အစိကမီၤဆူၣ်မး သနာ်က့န့ၣ်နီၤ နၤဒုးတၢ်သံတၢ်ဘၣ်ဒုး အိၣ်ဒၣ်စုတိၤခီၣ်တိၤဟဲန့ၢ်ဒုးဘၣ်ဃးလၢမီၤဆိဒုးအိၣ်လီၤနီၤ နာ်သက့န့ၣ်န့ၣ်နၤ ခါအံၤဒုးဖုဒုးမၤသး တအဲၣ်ဒိးသိၣ်လိဂုာ်ဘၣ်ဃးလၢ တၢ်အူတၢ်ပီသ့ၣ်တဖၣ်န့ၣ်မ့ၢ်နီၤ အဝဲဖုဆ့ပျိၢ်န့ၣ် အဲၣ်သိၣ်လိဂုာ်ဝဲကီၢ်သးဝးဘၣ် သနာ်က့န့ၣ် တၢ်လၢဖုဆ့ပျိၢ်န့ၣ် တဲပၠးက့ၤဝဲကီၢ် အဝဲ ကၠီၤမဲန့ၣ်မ့ၢ်နီၤ အဖိခွါကၠီၤမဲန့ၣ် မၢကၠီၤမဲသိၣ်လိဂုာ်က့ၤဝဲကီၢ်သးဝးယဲန့ၣ်မ့ၢ်နီၤ ခဲန့ၣ်တဲပၠးဝဲတတီၤဘၣ်တတီၤလီၤ ခဲလံခဲလၢာ်ခဲဆ့လီၤန့ၣ် တၢ်လၢတဘျီညါအံၤဒုးနီၤ ကီၢ်သးဝးဒီးကၠီၤမဲန့ၣ်နီၤ ပအီၣ်သးခံဒီးဃုခးအီၣ်တၢ်ကိးနံၤဒဲး ကိးနံၤဒဲးနၤဧၢ တဲဝဲလဲၤတနံၤကျဲဟးက့ၤနီၤ လဲၤတသီကျဲ လဲၤမံတသီ တနၤခံနၤဟးက့ၤနီၤ တၢ်ဖိတၢ်လံၤဒုးအီၣ်ဘၣ်မးမးလီၤနၤဧၢ တဲဝဲ တၢ်ဆၢကတီၢ်န့ၣ်လဲၤသးဒုး တဘျုးလါညါနၤဧၢ တဲဝဲ ဘူးထီၣ်လၢပှၤသူၣ်ဘုသူၣ်ဟုအဆၢကတီၢ်န့ၣ်နၤ တဲဝဲ နာ်သက့သ့ၣ်န့ၣ်နီၤ ပှၤဒူဖိသဝီဖိန့ၣ်နီၤ လီၤမၢ်ဝဲနီၤ ဒီမိၢ်ဝၤခံဂၤဒီးအဖိခံဂၤ တဲဝဲ ပှၤက့ၤလီၤဒီး သဝီသးပှၢ်န့ၣ်နၤဧၢ ကိးဖှိၣ်ရိဖှိၣ်ဝဲဒီးဟဲဝဲဒၣ်ဖဲဖုဆ့ပျိၢ်ဟံၣ်န့ၣ်နၤ ပှၤဟဲဖဲဖုဆ့ပျိၢ်ဟံၣ်လီၤနၤ ပှၤက့ၤန့ၣ်တဲထီၣ်ဝဲကဲ ဒိၣ်ဖုဧၢနီၤ သးကွၢ်နၤအံၤ ဒီးတနံၣ်ညါဒီး စးထီၣ်ဖဲနလဲၤစ့က့ၤဝဲဝးတဝီဖျၢၣ်န့ၣ်ဝံၤနဟးက့ၤန့ၣ် သးကွၢ်နၤလီၤဂာ်နဟူးနကဲ နဟူးနဂဲၤတကဲအါလီၤဘၣ်မ့ၢ်နီၤ လီၤဂာ်ဒီးနဂံၢ်နဘါတပှဲၤသိးလၢပူၤကွံာ်လၢၤဘၣ်နၤဒိၣ်ဖုတဲဝဲ ဖုဆ့ပျိၢ်န့ၣ်တဲထီၣ်ဝဲကဲကဲလီၤမ့ၢ် ဒိၣ်ဖုတဲဝဲဒၣ် ဒီးသူၣ်က့သးပှၢ်ထီၣ်ဒုးမၤသးတၢ်ပှၢ်ဒုးတၢ်ဃ့လီၤမ့ၢ်တဲဝဲ အဃိန့ၣ်နၤဧၢ နဟဲဒၣ်တနံၤညါအံၤ မ့ၢ်တၢ်လီၤတူၢ်လီၤဆီတမံၤမံၤဧါနၤ ဒိၣ်ဖုတဲဝဲ ဒီးပှၤဒူဖိသဝီဖိဒုးဖးအါဖိညါနၤ ဒီးဖိဒီးလံၤအံၤတဲဝဲ ပှၤတမ့ၢ်ဒ်တၢ်အဂၤဘၣ် ဒိၣ်ဖုဧၢ ပတဝီပူၤဒုးလၢပူၤကွံာ်န့ၣ်နၤ သနာ်က့န့ၣ် တၢ်ကဲထီၣ်သးကဲတအိၣ်နီတဘျီဘၣ်နၤ ဆိကမိၣ်သးဒုးကဟဲတဲပၠးနၤလၢမဟါနံၤလံနီၤ ဟးဃုဝဲဒၣ်တၢ်ဒီဖိမိၢ်ဒီဖိပၢ်လွံၢ်ဂၤန့ၣ် လၢမဟါကတနံၤလံနၤ လဲၤလီၤမၢ်ဒီးကလဲၣ် တဲဘၣ်ဝဲ အလဲၤမၤအီၣ်ဃုာ်န့ၣ် ယံာ်န့ၢ်ပှၤညီတစဲးဖိ အဃုာ်န့ၣ်အိၣ် အဒဲန့ၣ်အိၣ် အထၢၣ်မီၤအိၣ်နၤ ဒိၣ်ဖု အကစၢ်န့ၣ်လဲၤဖဲလဲၣ်နၤ ပှၢ်ဖုဆ့ပျိၢ်န့ၣ်မၤသး မဲာ်သၣ်ချံကျိၣ်ထီၣ်ကယီကယီကယီနၤဧၢ ကွၢ်လီၤကၠိက့ၤဝဲကီၢ်သးဝးဒီးကၠီၤမဲန့ၣ်နၤ တ့ဝဲကျိချံပှၤသၣ်နၤဧၢ ခံဂၤန့ၣ်တဲဝဲ အူသူၣ်ယၤမ့ၣ်အူနၤဧၢ ဒိထီၣ်ဝဲပှၤသၣ်ကျိချံန့ၣ်တဲဝဲ ခဲလီၤဒီးဖုဆ့ပျိၢ်န့ၣ်နၤဧၢ ကနၣ်ထံတၢ်ယၢ်ခီ ယၢ်ခီယၢ်ခီနၤ ခဲန့ၣ်ဖုဆ့ပျိၢ်န့ၣ်တဲထီၣ်ဝဲနၤဧၢ ကဲဖိခွါကီၢ်သးဝးဟဲက့ၤထီၣ် ဖုကတဲပၠးသုတၢ်တမံၤနၤတဲဝဲ ခဲန့ၣ်ဒီးအဝဲကီၢ်သးဝးဒီးကၠီၤမဲန့ၣ် ဟဲက့ၤဆ့ၣ်နီၤဝဲဃဲနၤ ခဲန့ၣ်ဖုဆ့ပျိၢ်န့ၣ်တဲထီၣ်ဝဲနၤ ကဲကီၢ်သးဝးဧၢ ဖုတဲလဲၤဟံးန့ၢ်ဖုသွဲၣ်လးနီၢ်သၢလိၣ်နီၤ ကဲဖိခွါန့ၣ်န့ၣ် လဲၤဟံးန့ၢ်ကျီန့ၢ်ပၢ်ဝၣ်မီနီၢ်တမီနီၤ ခဲန့ၣ်ဘျီဒီး ကီၢ်သးဝးန့ၣ် လဲၤဟံးန့ၢ်ဝဲဖုန့ၣ်သွဲၣ်လးသၢလိၣ်တဲဝဲ မ့မ့ၢ်လၢကၠီၤမဲန့ၣ်နီၤ ကျီန့ၢ်ဝဲဝၣ်မီတမီနီၤ ဟးက့ၤဟ့ၣ်လီၤဘျီန့ၣ်နၤ ဖုဆ့ပျိၢ်န့ၣ် အူသူၣ်လီၤဝဲဘၣ်ဃးလၢသွဲၣ်လးအူနီၤ အူသူၣ်လီၤဝဲသွဲၣ်လးမတၤဝံၤလီၤန့ၣ်နီၤ စးထီၣ်ဒွးတၢ်လံနၤ ဒွးတဒွး ဒွးတဒွးနၤ ဒွးဝဲလီၤန့ၣ်ပှၢ် တၢ်န့ၣ်ပှဲၤထီၣ်ခံဝီန့ၣ်နၤဧၢ ဆၢတဖျါနီတမံၤဘၣ်နၤ ပှၢ်တဝီသးပှၢ်ဧၢနၤ သနာ်က့ဒီးတၢ်လီၤမၢ်ပှၤဒီဖိမိၢ်လီၤမၢ်လွံၢ်ဂၤသးဒွးလဲၤလိၤနၤ ဆၢတဖျါနၤ ကဲ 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 အိၣ်တ့ၢ်လီၢ်ခံကတၢၢ်ထံလီၤနီၤ မ့ၢ်အဆၢတဖျါဖျါဒုးတဲတဘၣ်မးနၤတဲဝဲ အဆၢမ့ၢ်တဖျါဘၣ်ဒုး လဲၤလီၤမၢ်ဖဲလဲၣ်လဲၤဖဲလဲၣ်ဒုးတသ့ၣ်ညါယုၢ်မးနၤ တဝီသးပှၢ်ဧၢတဲဝဲ ခဲန့ၣ်ဘျီန့ၣ် တဝီသးပှၢ်န့ၣ်တဲထီၣ်ဝဲဒိၣ်ဖုတဲဝဲဒၣ် ဒီးဒွးယါနီၤ ဆၢမ့ၢ်တဖျါနီတမံၤဒီးမၤတဘၣ်ဒီး လဲၤလီၤမၢ်ယါဒုးထံယၤတဘၣ်ယုၢ်မးနၤဧၢ ဒီးပအိၣ်ပခိၣ်ပတဝီအံၤဒီးပှၢ်ဒိၣ်ပှၢ်ထီအါနၤ ခဲန့ၣ်ဖုဆ့ပျိၢ်န့ၣ်နၤဧၢ စးထီၣ်ဒွးဒီးလံနၤ ဒွးတဒွး ဒွးတဒွးနၤ ဖုဆ့ပျိၢ်န့ၣ်ဒွးဝဲထံၣ်န့ၣ် ကိာ်ပူၤအီနၤ ဒဲလီၤဝဲခိၣ်ထံဖီနၤဧၢ တၢ်လီၤက့ၤဝဲ ဝၣ်မီန့ၣ်သွဲၣ်လးန့ၣ်နၤ ကသါတဖိထီၣ်ဝဲခံထံၣ်ဧါသၢထံၣ်ဧါနၤ ဝ့ၢ်တကၠိဖိန့ၣ် ကီၢ်သးဝးန့ၣ် ကၠီၤမဲန့ၣ်နၤဧၢ တၢ်လီၤကမၢကမၣ်ဝဲယုၢ်နၤ တဝီသးပှၢ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တၢ်လီၤကမၢကမၣ်ဒီ တဝီညါနၤဧၢတဲဝဲ ခဲန့ၣ်ဘျီန့ၣ်ပှၤ ကီၢ်သးဝးန့ၣ် ကၠီၤမဲန့ၣ် ကးလီၤယုၢ်လီၤနၤဧၢ ကၠီၤမဲန့ၣ်တဲဝဲပၢ်ဘၣ်မတၤလဲၣ် နဒွးတၢ်တဘျီညါအံၤဒီး တၢ်ဆၢဖျါထီၣ်ယါလဲၣ်ခီလဲၣ်နၤ မ့ၢ်တၢ်ကဲထီၣ်သးအၢအၢသီသီဒိၣ်ဒိၣ်မုၢ်မုၢ် တၢ်လၢတဂ့ၤတဝါဘၣ်တမံၤမံၤဟီနၤပၢ် ပှၢ်ဖိခွါဧၢ နတဲန့ၣ်ဒုးဘၣ်ဝဲဒၣ်ခိၣ်ထံးန့ၣ် ဖိခွါနီၤ. ဖါတံၢ်ခံဂၤန့ၣ်ဒုးနီၤ ဘီသိၣ်အီၣ်လံနီၤ ဖါတံၢ်ဖဲပိာ်ဝဲပခံခံဂၤန့ၣ် ဒိၣ်ဖုခံဂၤန့ၣ် မုာ်မးတဝီသးပှၢ်ဧၢ ဆိကမိၣ်သးဒီးပက့ၤလီၤဆှၢအီၤ ကစၢ်တအဲၣ်ဝဲဘၣ်နီၤ အါတိအါနၢ်ဘၣ်ပှၤယံၤနၤ. သနာ်က့န့ၣ်နီၤ တၢ်လၢ ပှၤဒီဖိမိၢ်ဒီဖိပၢ်လီၤမၢ်လွံၢ်ဂၤန့ၣ်နီၤ သနာ်က့ဘီသိၣ်ခံဒုနီၤ လီၢ်အီၣ်ဘၣ်ဝဲဖုပှၢ်ကံခံဂၤန့ၣ် က့ၤထီၣ်ဘီသိၣ်ဝံနါလီၤန့ၣ်နီၤ ဘီသိၣ်န့ၣ်ဝံထီၣ်နါလီၤန့ၣ်နီၤ သနာ်က့န့ၣ် ဟဲလီၤန့ၢ်က့ၤဝဲ တၢ်မုၣ်ပှၢ်နီၤ ဒီးအဖိခံဂၤန့ၣ်နီၤ ပှၤဟံၣ်ဖိဃီဖိတဒူၣ်န့ၣ်တဲဝဲ က့ၤထီၣ်ဘီသိၣ်ဆၣ်လံနီၤ. တဘိတယံၤဖဲဃုာ်ကတီၢ်ထံးန့ၣ်လီၤ တဲဝဲ ဘီသိၣ်ခံဒုန့ၣ်လ့ၣ်လိၤဖဲလီၤ. တယံာ်တမီၢ်အဒုး ထိလီၤခိၣ်ဒုးကဟဲဖဲတဝီကတီၢ်ထံး တဝီသးပှၢ်ဧၢ ပှၢ်တုၤလၢတဝီသးပှၢ်န့ၣ်နီၤ နၢ်ဟူထီၣ်ဝဲယလီၤန့ၣ်နီၤ ပှၢ်ဒိၣ်ဖုဧၢ ဝဲဒုးမၤက့ၤယါလဲၣ်. နတၢ်အံၤဒုးလဲၤလၢဃုာ်လဲၤလၢသံၣ်ဒုးတဘူၣ်လၢၤဘၣ်လဲၣ်. တဘူၣ်လၢၤဘၣ် တဘူၣ်လၢၤဘၣ်နၤ. ကိးအိၣ်ဖှိၣ်ရိဖှိၣ်က့ၤနဖိနလံၤန့ၣ် တဲဘၣ်အီၤန့ၣ်နီၤ သနာ်က့န့ၣ်နီၤ စးထီၣ်ခဲမုၢ်ဆ့ၣ်တနံၤန့ၣ်နီၤ ပကစ့က့ၤဝဲဘီသိၣ်ဝံနါခံဒုအံၤ မ့ၢ်ဝံၤမးနီၤ မ့ၢ်လဲၤလၢဃုာ်လဲၤသံၣ်န့ၣ်လဲၣ်နီၤ ကိးအိၣ်ဖှိၣ်ရိဖှိၣ်က့ၤခါအံၤ မၤမ့ၢ်ချ့နီၤ တဝီသးပှၢ်ဧၢ ကဲကီးဒီးကလဲၤဘၣ်လၢဃုာ်လဲၤသံၣ်ဒီးကဲထီၣ်တၢ်သံတၢ်ပှၢ်ကလီၤမၢ်ဒ်သိး နီၤ ဟံၣ်ဖိဃီဖိလွံၢ်ဂၤလၢပူၤကွံာ်တဒူၣ်န့ၣ်တဲဝဲ. ပှၢ်တဝီသးပှၢ်န့ၣ် ကရီတီထီၣ်ဝဲကျိၣ်နီၤ အိၣ်ဒီးကျိၣ်လၢယံၤနၤဧၢ တဝီသးပှၢ်န့ၣ်တဲဝဲ တီထီၣ်ဝဲကျိၣ်န့ၣ်နီၤ တု ပှၢ်တီထီၣ်ဝဲကျိၣ်ဝံၤလီၤန့ၣ်နီၤ ကိးအိၣ်ဖှိၣ်ရိဖှိၣ်ဝဲဘၣ်ဃးလၢနီၤ မုၣ်ကနီၤဖိသၣ်ခွါအခိၣ်မ့ၢ်ဂ့ၤ ဘၣ်ဃးလၢမုၢ်လံၤမုၢ်ပှၢ်ဖိဒံဖိသၣ်န့ၣ်နၤဧၢ ပှဲၤပှဲၤ ဖဲဖုဆ့ပျိဟံၣ်ခီၣ်ထံးန့ၣ်နၤ ပှၢ်ဟဲဂီၤလီၤခိၣ်သၣ်ဃံ ပျံၤကဒံပြကဒီးပာ်နၤဧၢ တဲဒၣ်ပုၢ်လုပၢ်လၢ် ပုၢ်လုပၢ်လၢ်နၤဧၢ. ပှၢ်ခဲန့ၣ်တဝီသးပှၢ်န့ၣ် တဲထီၣ်ဝဲ ကဲ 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 ပှဲၤဘၣ်လံ ပှဲၤဘၣ်လံနၤ အိၣ်ခိးကနၣ်ကွၢ်နီၤ ကဲ ဖုဆ့ပျိကတဲဝဲယါလဲၣ်. တၢ်ခဲလၢာ်ခဲဆ့ဒုးနီၤ ပကအးလီၤဖုဆ့ပျိကၠူပူၤလီၤနၤ. ဖုဆ့ပျိန့ၣ်နီၤ တုၤလၢတဝီသးပှၢ်န့ၣ် တဲထီၣ်ဝဲယါလီၤန့ၣ်နီၤ ဖဲပှၤအိၣ်ဘှ့ၣ်အိၣ်ဘှီၣ်ဆၢကတီၢ်န့ၣ် ဖုဆ့ပျိန့ၣ် ဂဲၤထၢၣ်ပာ်ထီၣ်ဝဲစုလၢလီၢ်ခံန့ၣ်နၤ တဲပၠးဝဲဘၣ်ဃးလၢအတၢ်ဒွးဆၢတၢ်ကဲထီၣ်သးတတီၤဘၣ်တတီၤနီၤ ဆီဘၣ်တဆီနၤ တဲပၠးဝဲကတၢၢ်ကတၢၢ်လီၤန့ၣ်နီၤ. ဝ့ၢ်ဘၣ်နီၢ်နီၢ်ဒုးနီၤ ဆၢထၢၣ်မး ဘၣ်နီၢ်နီၢ်ဒုး မ့ၢ်တၢ်ချံကျိထီၣ်ဘၣ်နီၢ်နီၢ်ဒုးကိးပူၤအီၤနၤ. ဝ့ၢ်ဖုဧၢ တဲဝဲ လဲၤလၢဃုာ်လဲၤလၢသံၣ်ဒုးဘူၣ်လၢၤဘၣ်လီၤ တၢ်ဘျီညါအံၤ အၢ တဘူၣ်လၢၤဘၣ် ဖုတဲ. အဃိန့ၣ်နီၤ နသုမုၢ်မ့ၢ်ဟါန့ၣ် ဟးကြီဖဲတဝီခိၣ်တဝီဃၢၤတဂ့ၤ ဖုလံၤဧၢ တဲဝဲ ဘူးထီၣ်ဘူးလီၤလံ နာ်သက့သ့ၣ်န့ၣ်နီၤ. တၢ်တနံၤညါအံၤဒုး ဘၣ်သ့ၣ်သ့ၣ်န့ၣ် ပတလဲၤဒံးဘၣ်နီၤ ပကအိၣ်ဘှံးအိၣ်သါ ပကတဲာ်ကတီၤထီၣ်သးမ့ၢ်ဝံၤခဲမုၢ်ဆ့ၣ်တနံၤဘၣ်နီၤ ပကစးထီၣ်ထိလီၤခိၣ်လိၤလိၤဖဲ အဝဲဒၣ်ဒိၣ်ဖုနီၤ ခံဂၤဒီးအမါန့ၣ်မ့ၢ်နီၤ သနာ်က့ဒီးအဖိအလံၤန့ၣ် ခဲလၢာ်ခဲဆ့လွံၢ်ဂၤန့ၣ်နီၤ ပကထိလီၤခိၣ်န့ၣ် ပကလဲၤအိၣ်ခိးတၢ်ဖဲန့ၣ် တဲဝဲ သနာ်က့န့ၣ်နီၤ လဲၤပာ်စၢၤလၢသုဃုာ်လၢသံၣ်တဂ့ၤ မုၢ်ထီၣ်ဧါ မုၢ်နုာ်ဧါ ကလံၤစိးဧါ ကလံၤထံးဧါနီၤ ဘၣ်ဃးလၢပှၤမၤအီၣ်ဃုာ်သ့ၣ်တဖၣ်န့ၣ် တဲဝဲ အိၣ်ဘှံးအိၣ်သါပာ်စၢၤနီၤ နီတတီၤဖိ ခဲန့ၣ်တုၤလၢဖုဆ့ပျိန့ၣ် တဲထီၣ်ဝဲဒ်န့ၣ်ဝံၤလီၤန့ၣ်နီၤ ပှၤတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ ပှၤဒူဖိသဝီဖိဒုးနီၤ စးထီၣ်ဖဲမုၢ်ဆ့ၣ်ထီၣ်တနံၤန့ၣ် တလဲၤလၢဃုာ်လၢသံၣ်နီတဂၤလၢၤဘၣ်နီၤ. အိၣ်က့ၤဝဲဟံၣ်ပူၤန့ၣ်တဂၤ တဂၤတဲသကိးတၢ်ဘၣ်နီၤနီၤ ဟးအိၣ်သကိးသးဟံၣ်န့ၣ်နီၤ. ခဲန့ၣ်ဖုဆ့ပျိန့ၣ်နၤဧၢနီၤ တဝီသးပှၢ်န့ၣ် ဟဲအိၣ်သကိးအဆၢကတီၢ်န့ၣ်နီၤ ကွၢ်က့ၤဝဲအထၢၣ်အမီၤအကျိအဝၣ်နီၤ ကွၢ်ထံကွၢ်ဆးဝဲမူးမူးနီၢ်နီၢ်လီၤန့ၣ်နီၤ. ပှၤခဲန့ၣ်ဒုး ကျိဒုးလိၣ်တခိၣ်နၤ တဝီသးပှၢ်ဧၢ တဲဝဲကျိဒုးလိၣ်တခိၣ်ဒုးတဘၣ်နီတမံၤဘၣ် လၢခံပဃုက့ၤဘၣ်လီၤမးနီၤ. သနာ်က့သးဒုးကျိတပၣ်ဆိဘၣ်နီတမံၤဘၣ်နီၤ သးဒီဖိပၢ်တဘ့ၣ် သနာ်က့သးကျိတခိၣ်အံၤ သးဟံၣ်ကၠီဝဲဒၣ်သးလံၤကီၢ်သးဝးလီၤမးတဲဝဲ. ခဲန့ၣ်ဒီးတၢ်တနံၤန့ၣ်နီၤ တုၤလၢဖုဆ့ပျိန့ၣ် တဲသကိးတၢ်ဒီးတဝီသးပှၢ်ဘၣ်လီၢ်ဘၣ်စးလီၤန့ၣ်နီၤ ကိးထီၣ်သးကၠီမဲန့ၣ် ကီၢ်သးဝးဒီးဖုဆ့ပျိန့ၣ်နီၤ ဝံထီၣ်ဝဲတၢ်ဘိၣ်တၢ်စၢၤဒီးကျိကျိဒီးဝၣ်ထၢၣ်ဖိမီၤဖိလီၤန့ၣ်နီၤ ထိလီၤဝဲခိၣ်လိၤလိၤဖဲ ဒိၣ်ဖုခံဂၤန့ၣ် က့ၤက့ၤဝဲကျဲန့ၣ် ဘၣ်ဝဲဒၣ်ဖဲပှၤလီၤမၢ်ဟံၣ်ဖိဃီဖိတဒူၣ်န့ၣ် အဃုာ်ကတီၢ်ထံးန့ၣ်တဲဝဲ. အဝဲသ့ၣ်န့ၣ်လဲၤဝဲန့ၣ်လီၤ. လဲၤတလဲၤ လဲၤတလဲၤနၤ ပှၤခဲန့ၣ်ဘူးထီၣ်ဘူးလီၤလီၤန့ၣ် ကွၢ်ကၠိဝဲန့ၣ်တလၢာ်မဲာ်န့ၣ် အ့ၣ်ဃုာ်တက့ၢ်န့ၣ် အိၣ်လၢပှၢ်ကတီၢ်ထံးကျါဒါနၤတဲဝဲ. ကွၢ်ကၠိဝဲန့ၣ် ဒဲလွဲန့ၣ် ပှၤတအိၣ်နီတဂၤဘၣ်နၤ အိၣ်မးဘှ့ၣ်ယုၢ်နၤ လီၤတယုၢ်တညိတညိယဲၢ်နၤတဲဝဲ. ဖုဆ့ပျိန့ၣ် တဲထီၣ်ဝဲကဲ ဖိခွါဧၢ တၢ်လံၤနီၤ ပကလဲၤထီၣ်ကွၢ်လၢပှၤဒီဖိမိၢ်တဒူၣ်အံၤအဒဲဒ်နီၤ အထၢၣ်ဖိမီၤဖိအဆ့ဖိယၣ်ဖိဒုးကအိၣ်ဖဲလီၤ သးဆိကမိၣ်ဒုး. ခဲန့ၣ် အဝဲသ့ၣ်န့ၣ်ထိလီၤခိၣ်လဲၤလဲၤနၤ အဝဲသ့ၣ်န့ၣ်လဲၤတလဲၤ လဲၤတလဲၤနၤ ထီၣ်ဝဲကစၢၢ်န့ၣ်နၤဧၢ တုၤဖဲပှၤလီၤမၢ်တဒူၣ်န့ၣ်အဒၢးန့ၣ်နၤ ကွၢ်ဝဲန့ၣ်နၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်နၤတဲဝဲ. ဘၣ်ဃးနီၤလၢဟံၣ်ပူၤလၢဆီခီၣ်မတၤ ဖီအီၣ်တၢ်တပၢၤဟီၣ်ခိၣ်သ့ၣ်မတၤအိၣ်လီၤတဲဝဲ. ဆ့ဖိယၣ်ဖိဘၣ်ဃးလၢပကတဲမးနီၤ ယၣ်ထါသ့ၣ်တဖၣ်န့ၣ်အိၣ်လီၤနၤဧၢ ထၢၣ်ဖိမီၤဖိန့ၣ်. ကဲကဲဖိခွါဧၢ တဲဝဲ ပကလဲၤတၢ်လၢဃုာ်ကတီၢ်ထံးပှၢ်ပူၤဒံးတဲဝဲ မ့ၢ်ကထံၣ်တၢ်လီၤတူၢ်လီၤဆီမံၤမံၤယါ, ကတီၤပာ်သုကျိ ကၠီၤပာ်သုကျိအီၤ. ခဲန့ၣ်ဖုဆ့ပျိၢ်န့ၣ်နၤဧၢ ထုးထီၣ်ဝဲဒီဘ့ၣ်န့ၣ်နၤ ကၠီၤဝဲလၢစုလိၤန့ၣ်တဲဝဲ လဲၤဖဲပှၢ်ပူၤန့ၣ်နၤ လဲၤဝဲဘူးထီၣ် ဘူးထီၣ် ဘူးထီၣ်ဘူးထီၣ်လီၤန့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ ဖဲအဝဲသ့ၣ်လဲၤဝၢ်လီၤဝဲပှၢ်နီၤ ဖဲဃုာ်အချၢနီၤ အဝဲတဘူးထီၣ်ဒီးဃုာ်လၢၤဘၣ် ပှၢ်တဘ့ၣ်န့ၣ်တဲဝဲ တၢ်အိၣ်မးဘှ့ၣ်ယုၢ်နီၤ ပှၤတၢ်ဘှ့ၣ်ယၤတဘှ့ၣ်ယၤန့ၣ် တဲဝဲ သနာ်က့န့ၣ် နကသါထံၣ်ဒ်န့ၣ် နနၢ်ဟူန့ၣ် တုၤလၢနသးနၢ်ပှၢ်လၢသးပူၤန့ၣ်နၤတဲဝဲ. ပှၤဖုဆ့ပျိၢ်န့ၣ်သ့ၣ်ညါဝဲလံနီၤ အဝဲဒုးတဘူးဒံးယံၤဘၣ်နၤ. ကဲ ဖိခွါဧၢ ဝဲဒုး တၢ်တနၤညါဒုးဘၣ်ဒီးဒုး ပကဘၣ်အိၣ်ခိးတၢ်ဖဲအံၤလီၤနီၤ. ကဲ တံထီၣ်ဒဲဖိကၠီၤနီၤ မုၢ်အိၣ်လါအိၣ်ဒံးဒုး တၢ်ခံဒုဒုးစိကမီၤဆူၣ်မးနီၤ. တၢ်တနၤညါဒုး ဘၣ်သ့ၣ်ဒုးကကဲထီၣ်သးဒိၣ်ဒိၣ်မုၢ်မုၢ်လီၤနီၤ. တမ့ၢ်လၢ တစဲးတမှဲးဘၣ်နၤ ဖိခွါတဲဝဲ သနာ်က့န့ၣ် သုကျီန့ၢ်သ့ၣ်ကျီန့ၢ်ဝၣ်ဆၢကတီၢ်န့ၣ်နီၤ ပာ်ကလဲၤထီၣ်လၢကစၢၢ်ခိၣ်တဘျးဖိနၤ. ခဲလီၤဒီးဖုဆ့ပျိၢ်န့ၣ်နီၤ လဲၤထီၣ်ဝဲလၢကစၢၢ်ကပၤလိၤန့ၣ်နီၤ ထုးထီၣ်ဝဲဆီမံၤဃံန့ၣ် ဒွးတၢ်ဆီမံၤဃံလံနၤတဲဝဲ. ဒွးတဒွး ဒွးတဒွးနၤ ဒွးဝဲဆီမံၤဃံသ့ၣ်မတၤဝံၤလၢာ်လီၤန့ၣ်နၤ ပှၤတနၤညါဒုး တဝီသးပှၢ်ဝဲလဲၣ် တနၤညါအံၤ အတၢ်ဆၢန့ၣ်ဖျါထီၣ်ယါလဲၣ်န့ၣ် ပှၤမံတချုးဘၣ် တနၤညါဒုးမံတချုးဘၣ်နၤ. ပှၤဂ့ၤလၢနသုဟဲအိၣ်ခိးဆိယ့ၢ်လီၤမ့ၢ်နီၤ နသုဟဲအိၣ်ခိးမ့ၢ်တဆိဘၣ်ဒုး တၢ်ခံဒုဒုးတနၤညါဒုးကဝၢ်လီၤတဝီပူၤနၤ. ပှၤတုၤလၢဆၢဖျါလီၤန့ၣ်နၤ ပှၤဖုဆ့ပျိၢ်န့ၣ် ဟဲက့ၤဒုးတတဲနီတမံၤဘၣ်နၤဧၢ. ကွၢ်ဝဲပှၤခံဂၤကျီဒဲဖိကၠီဒုးအ့ၣ်ဒီး ခံဂၤညါဒီးကျီဒဲ ကျီဝဲသ့ၣ်ကျီဝဲဝၣ်တဝံၤတီတီဒီးယါလဲၣ်နၤ ဖုဆ့ပျိၢ်န့ၣ် ဝၢ်လီၤကျီယ့ၢ်လီၤနၤ နၤကျီယါကျီနၤ ကျီဝဲဝံၤလီၤန့ၣ် တ့ထီၣ်ဝဲဒဲဖိကၠီန့ၣ်နၤ တ့ထီၣ်ဝဲဒဲဖိကၠီဒုးဃ့ဃီဒီန့ၣ်နၤတဲဝဲ. တ့တ့ တ့တ့နၤဧၢ ပှၤတ့တပှၢ်တၢၢ်န့ၣ် ပှၤ မုၢ်ဃ့ၢ်လီၤခံနၣ်ရံၣ်န့ၣ်တဲဝဲ. ဖဲမုၢ်ဃ့ၢ်လီၤနီၤ သနာ်က့ဒုးဆၢကတီၢ်ဖဲဒုးနၣ်ရံၣ်နၢ်ဖီတအိၣ်ဘၣ် ခါမၤဆ့ၣ်လီၤမ့ၢ်နီၤ. ဖဲမုၢ်ဃ့ၢ်လီၤခံနၣ်ရံၣ်အဆၢကတီၢ်န့ၣ်နီၤ ပှၤတဲဝဲဒၣ်လၢကွၢ်ပူၤန့ၣ်နီၤ ဘီသိၣ်ကညီၤထီၣ်ဝဲခံဒုန့ၣ် အ့ၣ် ကလူၢ်န့ၣ်လီၤကလုာ်မး ကစၢၢ်တလူၢ်ဘၣ်တလူၢ်န့ၣ်တဲဝဲ. ဖုဆ့ပျိၢ်န့ၣ် အဃိသတးက့ၤကဖီထီၣ်ဝဲရၤ ရၤရၤရၤနၤ. ပှၤမ့မ့ၢ်လၢကၠီၤမဲန့ၣ် ကီၢ်သးဝးန့ၣ် ကၠူကံၣ်ထီၣ်ဝဲဒ်န့ၣ် တဖျၢၣ်ဖျၢၣ်ဖးဒိၣ်န့ၣ်နၤတဲဝဲ. ဝ့ၢ် နၢ်တကွဲးဒုးကဲထီၣ်ဝဲလဲၣ်နၤ ပၢ်ဧၢတဲဝဲ. ဘီသိၣ်ဒီးကိးဒုးပနၢ်ဟူဘၣ်ယဲၢ် ဘီသိၣ်ကိးခါအံၤအ့ၣ် သးတူၢ်ဘၣ်လၢသးကၠူကံၣ်ထီၣ်လဲၣ်နၤ. ပှၤကီၢ်သးဝးန့ၣ် တဲထီၣ်ဝဲယံၤနၤ အၢဒီးကၠီတဲဝဲ. နကၠူကံၣ်ထီၣ်န့ၣ်တဲတဂ့ၤနၤတဲဝဲ လၢသးကၠူကံၣ်အံၤနၤ. ဝ့ၢ် ကၠူကံၣ်ထီၣ်လၢဖးဒိၣ်နၤဧၢ တၢ်လၢကၠီၤမဲန့ၣ် ကီၢ်သးဝးခံဂၤန့ၣ်နၤ ဖုဆ့ပျိၢ်ဒုးမၤသးကိးညါတစဲးဖိတဂ့ၤ. ကဲ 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 တမံၤတမံၤဂ့ၤန့ၣ်နီၤ ပကထီၣ်လၢဒဲဖိကၠီပူၤလီၤနၤ ဘၣ်ဒီးဒုး အဝဲသ့ၣ်န့ၣ်ကခီလီၤ ကစးထီၣ်ဟးကဟဲတဲတဘၣ်ဘၣ်နၤ. အဝဲသ့ၣ်န့ၣ်နၤဧၢနီၤ အီၣ်ဝဲမ့ၤဘိၣ်ထံဘိၣ်လၢလဲၤကၠီအီၣ်ဝဲသ့ၣ်တဖၣ်န့ၣ်ဝံၤလီၤန့ၣ်နၤ ထီၣ်ဝဲဒၣ်လၢဒဲဖိကၠီပူၤန့ၣ်လီၤ. ထီၣ်ဝဲလၢဒဲဖိကၠီဝံၤန့ၣ်နၤ ဖုဆ့ပျိၢ်န့ၣ်နၤဧၢ တဲဝဲ သနာ်က့န့ၣ် သးပ့ၤနီၣ်သးနီၤ အ့ၣ် ဒ်အံၤဒုးနီၤ သးပ့ၤနီၣ်သးခဲထံၣ်ယၤတဘၣ်လဲၣ်. အိၣ်ခိးဆိပာ်စၢၤနီၤ တၢ်လံၤဖိခွါဧၢ ပၢ်သးပ့ၤနီၣ်သးတမံၤနၤဧၢနီၤ. ခဲန့ၣ်ဖုဆ့ပျိၢ်န့ၣ် စံၣ်လီၤဝဲကယီကယီကယီဖဲသ့ၣ်ခီၣ်ထံးန့ၣ်နၤ ရိးထီၣ်ဝဲတၢ်အူတၢ်ပီဝံၤလီၤန့ၣ်နီၤ ကဝီၤတအံၤဃာ်ဝဲစံကွီၤန့ၣ် ကဝီၤကြီလီၤန့ၣ်နီၤ ဆဲးလီၤဝဲဒီတဘ့ၣ်ဝဲစံကွီၤပူၤန့ၣ်ဃဲနၤ. ခဲန့ၣ် က့ၤထီၣ်ဝဲလၢဒဲဖိကၠီပူၤန့ၣ်လီၤ. က့ၤထီၣ်ဝဲဒဲဖိကၠီပူၤအခါန့ၣ်နၤ တၢ်လၢကီၢ်သးဝးန့ၣ် ဘူၣ်သးဟးဖှံနၤဧၢ. ဝ့ၢ်ဖု တဲဝဲဘူၣ်သးဟးဖှံဟးဃၢဂၤလံ ဖု ကိးတန့ၢ်လၢၤဘၣ်နၤ အီၣ်မ့ၤမ့ၢ်ကီးပှၤ ဒီးမိၢ်ဝဲသးဟဲပၠးနၤဖုတဲဝဲ. ပှၤတၢ်လံၤဧၢ နၤတဂၤယဲလၢခီလဲၣ်ဖုတဲ ကဲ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 ဖိခွါဧၢ, သနာ်က့န့ၣ် ကီၢ်သးဝးဟဲကၠီၤနကျိလံ ဖုကဖီၣ်ဃာ်ဆိဒံး ကဲဖိခွါ နစံၣ်လီၤဟးဖှံဂုာ်နဒ့ဖိဒံးနီၤ, ပၢ်ကအိၣ်ခိးန့ၢ်သုက့ၤလၢသ့ၣ်ခံနၤ. ခဲန့ၣ်ဒီး ကၠီၤမဲဒီးကီၢ်သးဝးန့ၣ်နီၤ စံၣ်လီၤဝဲန့ၣ်နီၤ ကီၢ်သးဝးန့ၣ်ဟးဖှံန့ၣ်လီၤ. ကီၢ်သးဝးဟးဖှံလီၤဒီးမုၢ်ဟါတုၤယဲလီၤနၤ ပှၤကၠိန့ၣ် ဖုဆ့ပျိၢ်န့ၣ်တဲဝဲနၤဧၢ ကရီထီၣ်သ့ၣ်ခံ ကရီထီၣ်သ့ၣ်ခံနၤ. အဝဲသ့ၣ်န့ၣ် ကရီထီၣ်သ့ၣ်ခံလီၤ ဟဲက့ၤထီၣ်တုၤဝဲဖဲဒ့ဖိကၠီပူၤန့ၣ်နီၤ. ဟဲက့ၤထီၣ်တုၤဖဲဒ့ဖိကၠီပူၤလီၤန့ၣ်နၤ အိၣ်ခိး အိၣ်ခိး အိၣ်ခိးတကၠိန့ၣ် အိၣ်ဆီကြီဟဲဝဲသၢဖျၢၣ်နၤတဲဝဲ. အိၣ်ဆီကြီဟဲဝဲသၢဖျၢၣ်န့ၣ်နၤဧၢ တဲဝဲကပီၤပံၣ်လံလံ ပံၣ်လံလံနၤဧၢ. တကၠိန့ၣ်နၤ ဖုဆ့ပျိၢ်န့ၣ်ကွၢ်ဝဲန့ၣ် နသုထံၣ်ဧါန့ၣ် ဟဲလံနၤ. ပှၤတနၤညါဒုးပလီၢ်သးဝဲဒုး သနာ်က့ဒုးသးတၢ်ဒွးဒုးအဆၢထီၣ်ခံဒုလီၤနၤဧၢ, ကိးပှဲၤဒုးလဲၣ်တဲတဘၣ်မးနၤတဲဝဲ. ပှၤလီၤမၢ်ဒီတဒၢးနီၤ, ဖါတံၢ်လၢပိာ်ပခံဂၤန့ၣ်နီၤ သူၣ်တံၢ်သးတယုၢ်ဘၣ်ဝဲသ့ၣ်ယံၤနၤ မုာ်ဒီးအဝဲသ့ၣ်ဒိၣ်မးနၤ. တဲအဝဲသ့ၣ်လံနီၤ အိၣ်ခဲအံၤ အိၣ်ခဲအံၤနၤ အဝဲသ့ၣ်န့ၣ်အိၣ်ဝဲကက့ၤလီၤနၤ တၢ်ပှၢ်ဒိၣ်ပှၢ်ထီနၤ. ဟဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နီၤ ပှၤဘၣ်ဝဲဒၣ်လၢ ပကတဲမးနီၤ ပှၤဒူဖိသဝီဖိအိၣ်ဝဲဖုဆ့ပျိၣ်တဝီန့ၣ် ဒီမိၢ်ဝၤခံဂၤဒီးအဖိတဂၤနၤတဲဝဲ, ကၠီဝဲအိၣ်ဆီကျီတဂၤတဖျၢၣ်အံၤနၤတဲဝဲ. ပှၢ်ခံဘျီဒုး ကီၢ်သးဝးန့ၣ် ကွၢ်လီၤဝဲကယီကယီကယီဒီးကၠီမဲန့ၣ်နီၤ နာ်သက့သ့ၣ်န့ၣ် ဖုဆ့ပျိၣ်န့ၣ်နၤဧၢ သီၣ်သဲဘၣ်နၤ ကိးဆၢနီတဂၤတဂ့ၤနီၤ သနာ်က့န့ၣ် ဟဲမ့ၢ်တုၤတဘိးတယံၤဝဲစံးကွီၤဒုး ကျိကဘၣ်ပိၢ်ထီၣ်လီၤ ဖုလံၤဧၢ တဲဝဲအံၤကျိနၤ. ခဲန့ၣ်ပှၢ် ဖုဆ့ပျိၣ်န့ၣ် နဲၣ်လီၤဝဲကီၢ်သးဝးကျိန့ၣ် ကီၢ်သးဝးန့ၣ် ညိၣ်လီၤဝဲဃဲ နၤဒီးကၠီမဲခံဂၤန့ၣ်နၤ, ဟဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်ဒီး ပှၢ်တုၤဝဲစံးကွီၤလီၤန့ၣ် ပှၤဟဲခီစံးကွီၤတဘူၣ်နၤဧၢ တဲဝဲ. ပှၢ်ကၠိဖိန့ၣ် အ့ၣ်လီၤဂာ်ဒ်သိးသ့ၣ်ညါဒၣ်နၤဧၢနီၤ ကွၢ်ကၠိတၢ်လၢသ့ၣ်ခံန့ၣ်နၤ. ဒီးဖျီၣ်ဖါတံၢ်တဲဝဲ အ့ၣ် ဒီးနၤတဂၤဒီးနဟဲဃုပှၤန့ၣ်မ့ၢ်ယၤနၤတဲဝဲ. ဒီးတၢ်အံၤဒီး စံၣ်လီၤသု စံၣ်လီၤစံၣ်လီၤနၤ. ပှၢ်ကဲလီၤဖုဆ့ပျိၣ်ဒီးကီၢ်သးဝးဒီး ဒီးကၠီမဲတသဲဘၣ်နၤ အိၣ်ဃဲနၤ. တကၠိဖိန့ၣ်နၤဧၢနီၤ တဲထီၣ်လံနၤဧၢနီၤ စံၣ်လီၤသု ပက့ၤတဘူၣ်ဘၣ်နၤ က့ၤဆှၢကွၢ်ပှၤထံနီၤ ပဝဲပဆိကမိၣ်ဒုးဘၣ်ဒီးဒုး ပဃုာ်ဒုးဘၣ်ဒီး ဘူးထီၣ်ဘူးလီၤလံဧါသုနီၤ. ပှၢ်တကၠိလီၤန့ၣ် ဝဲတဲထီၣ်တၢ်လီၤန့ၣ်နၤ ဖုဆ့ပျိၣ်န့ၣ်တဲဝဲခး ခး ဖုလံၤဧၢ ဖိခွါဧၢ ခးနၤ. လၢခးလီၤန့ၣ်နၤ ပာ်အိၣ်လီၤလံနၤဧၢ တဲဝဲပှၢ်လၢပာ်အိၣ်လီၤန့ၣ် ပှၢ်အိၣ်ဆီကျီလီၤပ့ၤကၠီနၤဧၢ တဲဝဲ. ဝ့ၢ်တကၠိဖိန့ၣ်လီၤဂာ်ဒ်သိးတၢ်က့ၤစံၣ်က့ၤလီၢ်ခံန့ၣ်နၤ သီၣ်ဃီၤဃးဃီၤဃးဃီၤဃးလီၤမးနၤတဲဝဲ. ဝ့ၢ်ဒီးတၢ်လီၢ်ခီလီၤသယါတဘၣ်လဲၣ်ဘၣ်တဲဝဲ အ့ၣ် ကရီတံၢ်လီၤသုကျိ ကရီတံၢ်လီၤသုကျိနၤတဲဝဲ. ပှၢ်ခံဂၤန့ၣ် ကရီတံၢ်လီၤဝဲကျိဖိဝၣ်ဖိဒၣ်ဝံၤလၢာ်လီၤန့ၣ်နၤ ပှၢ်တကၠိဖိန့ၣ်လၢအယံၤန့ၣ်နၤ ကျိပိၢ်ဝဲခံထံၣ်နၤ ကျိပိၢ်ဝဲခံထံၣ်ဝံၤလီၤန့ၣ်နီၤ ပှၢ်တဲဝဲသီၣ်လၢဘီသိၣ်ကလုၢ်နၤဧၢ. သီၣ်ဝဲဘီသိၣ်ကလုၢ်န့ၣ် လီၤဂာ်ဒ်သိးဘီသိၣ်န့ၣ် ဘၣ်ဝဲဒီးကျိန့ၣ်နၤ စံၣ်ခးမတ့နၤဧၢ တဲဝဲ. ဝ့ၢ်ကီၢ်သးဝးန့ၣ် ကၠီမဲန့ၣ်နၤဧၢ တဲဝဲဖုဧၢ ကၠီလီၤခီလီၤ ဒဲဝဲကီးခးဘီသိၣ်ဝံၤနၤလၢန့ၣ် အိၣ်ဒူၣ်ယၤသု. တၢ်လံတၢ်လီန့ၣ် တဲနသုလံန့ၣ်မ့ၢ်ယၤ အိၣ်ဃိဒိသဲတဂ့ၤနၤ. သုဒၣ်အံၤသု မ့ၢ်သုအ့ၣ်အဆံၣ်အရၤလဲၣ်သုဒူၣ်အံၤ အိၣ်ဃိဒိနၤတဲသု. ပှၢ်ဒီးဖုဆ့ပျိၣ်န့ၣ် မၤသးအ့န့နီၣ်လီၤပှၤ ကီၢ်သးဝးန့ၣ် မၤသးမဲာ်လီၤစဲးညီတစဲးဖိနၤဧၢနီၤ. ခံလီၤန့ၣ်နၤ အဝဲကၠီမဲန့ၣ်တဲဝဲပုၢ်ဒ့ဧၢ, သးထီၣ်နဖုတဂ့ၤနၤ, နဖုန့ၣ်နီၤ ဂ့ၤလၢပဂီၢ်လီၤ. မ့ၢ်တဂ့ၤလၢပဂီၢ်ဒီး ပကဲထီၣ်ဘီသိၣ်ဆၣ်လီၤ. တဘၣ်နီတမံၤဘၣ်, အဝဲကၠီတဲဝဲ သနာ်က့ဒီးသးစးကွၢ်ယဲလီၤနီၤ. သးဖုဒီးသးဖုလီၤမးတဲဝဲ. ခဲန့ၣ်အိၣ်ခိး အိၣ်ခိး အိၣ်ခိးတကၠိန့ၣ် ကျိပာ်အိၣ်ထီၣ်က့ၤဝဲခံထံၣ်ဒီးနၤဧၢနီၤ, ခိၣ်လိၤဝဲအလီၢ်လီၢ်န့ၣ် သနာ်က့တၢ်ဟဲပိၢ်န့ၣ်ဘူးလီၤနၤဧၢတဲဝဲ. ဖဲပိၢ်ဘူးလီၤဆၢကတီၢ်န့ၣ်နီၤ တကၠိန့ၣ်နၤဧၢ ကပီၤလံနၤဧၢ ပံလ့လ့ ပံလ့လ့ ပံလ့လ့နၤ. ပှၢ်တကၠိလီၤန့ၣ် အိၣ်ဆီကြီနၤတဲဝဲ ဟဲကပီၤခံဖျၢၣ်နီၤနၤဧၢ. ပှၢ်ဖုဆ့ပျိၣ်န့ၣ် တဲထီၣ်ဝဲနၤဧၢ, ကဲ တဘျီညါအံၤန့ၣ်နီၤ ခးမိၢ်ပှၢ်တဂ့ၤ ခးဖဲအိၣ်ဆီကြီန့ၣ် သနာ်က့န့ၣ် တၢ်သ့ၣ်တဖၣ်အံၤလၢအဆူၣ်အကိၤတကါလီၤနီၤ, နခးမိၢ်ပှၢ်ဒုးတဘၣ်နီတမံၤဘၣ်. တၢ်လၢဘီသိၣ်ဝံနါစိကမီၤမဲဆူၣ်န့ၣ်နီၤ နဘၣ်ခးဝဲဖဲမ့ၣ်အူကဲၤထီၣ်လီၤ အသးန့ၣ်အိၣ်ဖဲန့ၣ်လီၤ. သနာ်က့န့ၣ် ဘီသိၣ်ဝံနါသ့ၣ်တဖၣ်အံၤဆူၣ်မးနီၤ, မ့ၢ်ဘီသိၣ်ဝံနါယိယိန့ၣ် နခးမိၢ်ပှၢ် နတခးအိၣ်ဆီကြီဘၣ်နာ်က့သ့ၣ်န့ၣ်သံလီၤနီၤ. သနာ်က့န့ၣ် တၢ်သ့ၣ်တဖၣ်အံၤနီၤ နကဘၣ်ခးဝဲလၢအိၣ်ဆီကြီန့ၣ် ခးမိၢ်ပှၢ်တဂ့ၤအီၤ ဖုတဲနသုလံ. ပှၢ်က့န့ၣ် ဖိခွါ မၤန့ၢ်လီၤမ့ၢ်ဘၣ်တဲ မၤန့ၢ်လီၤဘၣ်တဲဝဲ. တၢ်ဟဲဘူးဒီး ဘူးဒီးဘူးဒီးလီၤန့ၣ်နီၤ ပှၢ်ပုၢ်ဝဲဒီးဖိသၣ်တဂၤလၢချၢဃံန့ၣ်နီၤ, ဖိသၣ်တဂၤန့ၣ် လီၤဂာ်ဒ်သိးကအံၣ်ကအိၣ်နၤဧၢ, တဲဝဲကိးဝဲအမိၢ်အပၢ်လဲၤလိာ်နၤဧၢတဲဝဲ. ဟဲဝဲဘူးဒီးဘူးဒီးလီၤန့ၣ်နီၤ ပှၢ်တကၠိန့ၣ်န့ၣ်နီၤ ထိလီၤဝဲဒၣ်ခိၣ်လၢဃုာ်ကတီၢ်ထံးဒီးန့ၣ်တဲဝဲ. ထိလီၤဝဲခိၣ်ဖဲဃုာ်ကတီၢ်ထံးဒီးန့ၣ်နီၤ တကၠိန့ၣ်နီၤ ဟးက့ၤနၤလံနၤဧၢတဲဝဲ. ဟးက့ၤဝဲဘူးဒီး ဘူးဒီး ဘူးဒီးလီၤန့ၣ်နီၤ ပှၢ်ကွၢ်ဝဲအမဲာ်နါဖျါဆံးဆံးန့ၣ် ဘၣ်ဝဲတံၤဖဲက့ၤ က့ၤဝဲလၢကစၢ်တဝီခံဂၤန့ၣ်နီၤ ပုၢ်ဒီးဖိသၣ်တဂၤဒီး တကၠိန့ၣ်ကွၢ်ကၠိတၢ်လၢသ့ၣ်ခံန့ၣ်နီၤ ဒိၣ်ဖုဧၢ, ဒီးနၤတဂၤအံၤဒီး ကလဲၤခီလဲၣ် နၤတၢ်အံၤ ဟးဃုပသ့ၣ်နၤကျဲကျဲအိၣ်ဖဲလဲၣ် ဒိၣ်ဖုတဲဝဲ. ပှၢ်တကၠိလီၤ ဖုဆ့ပျိၣ်န့ၣ် ကနၣ်တၢ်အံၤဒီး ပှၤတဂၤတဲတၢ်လၢ်လဲၣ်, တဲတၢ်ခါအံၤဒီး ထံၣ်တဘၣ်လဲၣ်. ပှၢ်တကၠိလီၤဝဲ တၢ်န့ၣ်ဒုးဝဲကဝၢ်လီၤဝဲဒၣ်ဖဲ ဖုဆ့ပျိၣ်တိၤလီၤစ့ၢ်ကီးန့ၣ်နီၤ သနာ်က့ဝၢ်လီၤတန့ၢ်ဘၣ် သနာ်က့န့ၣ်လူၤစၢ်တရံးဝဲနၤ, မ့ၢ်ကျဲလီၤဖျဲၣ်လီၤဟိကအိၣ်ဆူၣ်ဆူၣ်ယါ န့ၣ်မ့ၢ်နီၤ. ဒီးယလဲၤခီလဲၣ်နၤ ပှၢ်မ့မ့ၢ်လၢကီၢ်သးဝးတကၠီမဲဒုးဂီၤလီၤဝဲကျိန့ၣ်နၤ ပှၢ်ဒီးဃၣ်ခိၣ်ထံၣ် ဃၣ်ခံထံၣ် ဃၣ်မဲာ်ညါထံၣ် ဃၣ်ကပၤထံၣ်နၤဧၢ, တၢ်ခံဂၤန့ၣ် ပုၢ်ဒီးဖိသၣ်န့ၣ်နီၤ လူၤစၢ်တရံးဝဲတၢ်ယၢ်ကီ ယၢ်ကီ ယၢ်ကီနီၤ ပှၢ်ကွဲးတအိၣ်နီတမံၤလီၤလီၤန့ၣ်နၤ, ကိးကၠိလီၤလံနၤဧၢ. ဝ့ၢ်ဒိၣ်ဖုဧၢ စံၣ်လီၤမၤစၢၤယံၤသု, နၤတဂၤဒုးပှၤက့ၤလၢတဝီဒုးက့ၤတဝီတတုၤနၤဒိၣ်ဖုဧၢတဲဝဲ. တိၢ်နီၣ်ဒီးပှၤဟံၣ်ဖိဃီဖိဒူၣ်အံၤ ဘီသိၣ်အီၣ်ဝဲဒ်န့ၣ်နၤ, ပှၤမူက့ၤဝဲဖိခွါတဂၤလီၤလံ. သနာ်က့န့ၣ် ဘီသိၣ်ခံဒုဒု ပခးသံလံနၤ တဲဝဲ. ပှၤတကၠိလီၤန့ၣ်နၤ ဖုဆ့ပျိၣ်န့ၣ် ခွဲးတံၢ်ဝဲကီၢ်သးဝးန့ၣ် ကၠီၤမဲန့ၣ် ခးခး လၢခးခးလီၤန့ၣ်နၤ ကျိပာ်အိၣ်ထီၣ်လံနၤဧၢ ဖဲအိၣ်ဆီကြီန့ၣ်. ပှၤလၢဘၣ်ဝဲဒီးအိၣ်ဆီကြီတဘျီဃီနၤဧၢ ခံဂၤန့ၣ် စုဘျၢမးနၤဧၢ, တၢ်လၢကၠီၤမဲန့ၣ် ကီၢ်သးဝးန့ၣ် စုဘျၢမးနၤ. ပာ်အိၣ်ထီၣ်ဝဲဒ်န့ၣ် အ့ တကၠိဖိန့ၣ်နၤ က့ၤထီၣ်ဝဲဘီသိၣ်တခံဒုန့ၣ်နၤ, အ့ ဘၣ်ဒီးဒုးကဖးဒိၣ်ညါနၤ ဒိၣ်န့ၢ်ကျီၢ်ဒ်နၤ တဲဝဲ. ဝ့ၢ်ကိးပသူဝဲဒ်န့ၣ်နၤ လီၤကလၢၤဝဲန့ၣ် ဃူတုၤလၢသဝီပူၤန့ၣ် တဲဝဲ. ဝ့ၢ်တကၠိန့ၣ် ထွံၣ်အိၣ်ယူၤဝဲကဒၢ ကဒၢ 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 ကဒၢနၤဧၢ, ဘီသိၣ်ဝံနါကိးပသူဝဲန့ၣ်နၤ. ပှၤကိးပသူဒီးကိးပသူ ကိးပသူဒီးကိးပသူနၤဧၢ, နဘၣ်ဝဲဒီးကျိချံတၢ် တမ့ၢ်ကျိမုၢ်ဆ့ၣ်မုၢ်ဂီၤဧၢနီၤ, ကျိလၢနၢၤဝဲတၢ်တဂ့ၤတဝါလီၤဒုး ကိးပသူဝဲဒၣ်န့ၣ် ဘၣ်ဒီးက့ၤစံၣ်ဝဲန့ၣ်နီၤ, တဲဝဲပိၢ်န့ၣ် ဘူးထီၣ်ဘူးလီၤလၢဃုာ်ကတီၢ်ထံးဒီးန့ၣ် နတကၠိန့ၣ် အိၣ်မးဘှ့ၣ်ယုၢ်နၤ တဲဝဲ. ဖဲအိၣ်ဝဲဘှ့ၣ်ဘှီၣ်အဆၢကတီၢ်န့ၣ်နီၤ တၢ်ခီၣ်လီၢ်န့ၣ် သီၣ်ဝဲဃီဃာ ဃီဃာ ဃီဃာ လၢသ့ၣ်ခီၣ်ထံးဒီးနၤ, အ့ဟ့ၣ်နၤ, ဖုဆ့ပျိၣ်န့ၣ် တဲဝဲတံၤဒီကျိ တံၤဒီကျိ တံၤဒီကျိနၤ. ဖုဆ့ပျိၣ်န့ၣ်နၤဧၢနီၤ လၢကၠီၤမဲန့ၣ် ကီၢ်သးဝးန့ၣ် ကရီတံၤနီၤ ကျိဆၢကတီၢ်န့ၣ်နၤ, ကွၢ်လီၤဝဲလၢသ့ၣ်ခီၣ်ထံးန့ၣ် ထံၣ်တၢ်နီတမံၤဘၣ် တယၤတဘၣ်လဲၣ်. ပှၤဖုဆ့ပျိၣ်န့ၣ်နၤဧၢ တဲထီၣ်ဝဲကဲသီၣ်သဲတဂ့ၤ သုတံၤဒီကျိဝံၤလံဧါ တံၤဒီချံ ပှၤတံၤဒီကျိမတၤဝံၤလၢာ်လီၤန့ၣ်နီၤ ဖုဆ့ပျိၣ်န့ၣ်နၤ ရိးထီၣ်တၢ်အူတၢ်ပီဝံၤလီၤန့ၣ်နၤ, ခဲန့ၣ်နၤဧၢ ဒွဲၣ်ထီၣ်ဝဲနီၤ, အဝဲသီၣ်ယဲၢ် သီၣ်ယဲၢ်ဒ်သိးဟးကၠီၤဝဲအိၣ်ယံၤ, ဒွဲၣ်ထီၣ်ဝဲလီၤ တၢ်ကပီၤဂ့ၤမး တၢၤလီၤနာ်က့သ့ၣ်န့ၣ်နီၤ တလီၤပ့ၤဘၣ် တဲဝဲ. တၢၤလီၤဖဲသ့ၣ်ခီၣ်ထံးန့ၣ်နၤဧၢ, တၢ်ကပီၤပံၣ်လံလံ ပံၣ်လံလံ တထံၣ်တၢ်နီတမံၤလဲၣ်. ဃၣ်ခိၣ်ဃၣ်ခံဒ်ကစၢ်ဧၢ ဘၣ်လၢယုၢ်သူၣ်ဘိဒုနၤ တဲဝဲ. ယုၢ်သူၣ်ဘိဒုန့ၣ်နၤဧၢ တဲဝဲဒၣ်ဟဲဝဲသ့ၣ်ခီၣ်ထံးန့ၣ်နၤ ဘၣ်ဒီးအပူၤဒုးကအိၣ်ဖဲသ့ၣ်ကိးပူၤန့ၣ် တဲဝဲ. ဒီးဖုဆ့ပျိၣ်ကွၢ်လီၤဒီးနံၤထီၣ်ဝဲကမူၣ် ကမူၣ်ကမူၣ်နၤ ကီၢ်သးဝးဒီးကၠီၤမဲန့ၣ် ကွၢ်ဃီၤဝဲဃဲဒီးဖျီတဲ ပၢ်တဲဝဲ. ပှၤတၢ်မိၣ်နံၤသး ဆိကမိၣ်သးတယၤတဘၣ်လဲၣ် ဝၣ်လီၤစံကွီၤပူၤန့ၣ်လဲၣ် တၢ်သ့ၣ်တဖၣ်အံၤ. ကွၢ်ဒ်နၤ ကွၢ်ဒ်ယုၢ်သူၣ်ဘိဒုနၤ အ့ၣ် ယုၢ်သူၣ်ဘိဒုန့ၣ် မၤဖဲမ့ၣ်အူပိၢ်ဖဲ ပကတဲမးနီၤ ဖုဆ့ပျိၣ်ကွံာ်လီၤဝဲသီၣ်ယဲၢ်နီၤ က့ၤထီၣ်ဝဲန့ၣ် ယုၢ်သူၣ်ဘိဒုန့ၣ် လူၤ စၢ်ဝံၤစၢ်ဝီၤတၢ်ဖဲန့ၣ် သီၣ်ဃီၤဃာ် ဃီၤဃာ်ဃီၤဃာ်လီၤန့ၣ် ပှၤကၠိန့ၣ် က့ၤဝၣ်လီၤက့ၤဝဲသ့ၣ်အိၣ်ဝဲ အဝဲသ့ၣ်အိၣ်ဝဲသ့ၣ်တခိၣ်န့ၣ် အိၣ်ဒၣ်ပူၤမးနီၤ. ယုၢ်ဒုန့ၣ် လီၤမၢ်ဖဲန့ၣ်တဲဝဲ အဝဲသ့ၣ်န့ၣ် တဆိကမိၣ်ဆိကမးနီတမံၤလၢၤဘၣ်နီၤ. ခဲန့ၣ်ဒီးအိၣ်ခိး အိၣ်ခိးတကၠိလီၤဒုး အ့ၣ် တကံၤဖိဒးဘီဖိဘၣ်ဃးလၢနီၤ တၢ်ဖိတၢ်လံၤလၢသ့ၣ်ပူၤပှၢ်ပူၤ ဒ်သိးန့ဆၢၣ်တၢ်ဘၣ်တံၤအသိးန့ၣ်နီၤ တဲဝဲပိၢ်န့ၣ်ကိးထီၣ်လံနီၤ. ပှၤဖုဆ့ပျိၣ်န့ၣ်နၤဧၢ ဒဲထီၣ်ဝဲစုလၢမုၢ်နၤခီဘူၣ်လံနီၤ ဒဲထီၣ်ဝဲစုသၢထံၣ်နၤဧၢ ပာ် ပာ် ပာ်နၤဧၢ ကၠိဖိနံၤထီၣ်ဝဲနၤဧၢ အဝဲအံၤမးနၤဧၢ ကဲ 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 တၢ်လံၤဧၢ ဖိခွါနၤ နသုခံဂၤဒုးနီၤ မၤနီၣ်ဃာ်တၢ်သ့ၣ်တဖၣ်အံၤနီၤ အမ့ၢ်အၢမ့ၢ်ဆူၣ်န့ၣ် ခးလီၤအိၣ်ဆီကြီန့ၣ် မ့ၢ်တအၢမ့ၢ်တဆူၣ်ဧါ အကၠိကၢ်သ့ၣ်တဖၣ်န့ၣ်နီၤ ခးကွၢ်မိၢ်ပှၢ်န့ၣ် တဘၣ်နီတမံၤဘၣ်နီၤ. ခါအံၤဒုးသံလံနၤ တၢ်ခံဒုးဒုးသံမူးနီၢ်နီၢ်လံနီၤ. နသုဒိးထံဒိးဆးကွၢ်သုနၢ်မူးမူးနီၢ်နီၢ်န့ၣ်နီၤ သုကနၣ်ကွၢ် တၢ်လီၤတူၢ်လီၤဆီဘၣ်သုမံၤမံၤဧါ. စးထီၣ်ဖဲပအိၣ်ခိးတၢ်ဘီသိၣ်ခံဒုးတပၢၢ်ထီၣ်ဒံးဘၣ် ဒီးဘီသိၣ်ခံဒုးသံန့ၣ် သုကနၣ်ကွၢ်ကယီကယီနၤ. ခဲန့ၣ်ကၠီၤမဲန့ၣ် ကီၢ်သးဝးန့ၣ် ဒိးဝဲနၢ်ကယီ ကယီကယီ အ့ၣ်ဟ့ၣ်နၤ မ့ၢ်ဒီး ဖုတဲဝဲ ဖဲမီၢ်ကီးဒီးတကံၤဖိဒးဘီဖိတကိးနၤဖုတဲဝဲ ကနၣ်ကွၢ်ဒံး တကံၤဖိဒးဘီဖိကိးထီၣ်ကယၢ်န့ၣ် နၤတဲဝဲ ပှၤကၠိလီၤန့ၣ် အဝဲသ့ၣ်န့ၣ် အိၣ်ဘှံးအိၣ်သါက့ၤဝဲန့ၣ်လီၤနီၤ. အိၣ်ဘှံးအိၣ်သါပှဲၤနၣ်ရံၣ်ပှဲၤနၣ်ဖီလဲၤဘူၣ်သးမံနီၣ်လံနီၤ. ကၠိလီၤဒီးဖုဆ့ပျိၣ်ဒီးကီၢ်သးဝးန့ၣ် ကၠီၤမဲန့ၣ်မံလီၤတဲဝဲ မံတမံ မံတမံနၤဧၢ, ပှဲၤနၣ်ရံၣ်ပှဲၤနၣ်ဖီလဲၤတဲဘၣ်ဝဲလီၤ. ဒီဖိဒိၣ်ဒီဖိပၢ်သၢဂၤဒုးမံဒုးနီၢ်သူၣ်နီၢ်သးလီၤဘၣ်နၤဧၢ. ပှၤတကၠိလီၤန့ၣ်နၤ ထိၣ်စံၣ်ကွဲၤနၤ အဝဲသ့ၣ်အိၣ်ဝဲသ့ၣ်တခိၣ်န့ၣ် အိၣ်ဒီးဖီနၤဧၢ, အ့ၣ် ထိၣ်စံၣ်ကွဲၤလဲၤလဲၤန့ၣ်တဲဝဲ ကိးမးကွံကွံကွၢ်ကွၢ် ကွၢ်ကွၢ်ကွံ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 ကွၢ်ကွၢ်ကယၢ်န့ၣ် အ့ၣ် နီၣ်ထီၣ်သးလံနၤဧၢ, ထိၣ်စံၣ်ကွဲၤကိးနၤဧၢတဲဝဲ. နီၣ်သးကွၢ်ကၠိလၢ သ့ၣ်ခံဒုးကစၢ်ဧၢနီၤ သ့ၣ်တခိၣ်အံၤထိၣ်စံၣ်ကွဲၤလဲၤလဲၤန့ၣ်တဲဝဲ. ဝ့ၢ်ဖုဆ့ပျိၣ်န့ၣ် နီၣ်သး ကီၢ်သးဝးကၠီၤမဲန့ၣ် နီၣ်သးယလီၤနၤဧၢ, အၢဟု တၢ်အံၤထိၣ်စံၣ်ကွဲၤမ့ၢ်တကိးဒံးဘၣ်ဒုးတနီၣ်သးဒ်လဲၣ်ဘၣ်တဲဝဲ. မံမုာ်မးနၤဖိခွါတဲဝဲ. ကဲ ကဲ ပကစံၣ်လီၤလီၤနီၤ ပကလဲၤကွၢ်ကွၢ်ဘီသိၣ်ဝံနါခံဒုဒ်နီၤ ဆူၣ်မးကိးမးနၤတဲဝဲ. အဝဲသ့ၣ်န့ၣ်စံၣ်လီၤဝဲဖဲသ့ၣ်ခီၣ်ထံးန့ၣ် ကယီ ကယီကယီလီၤန့ၣ်နၤ ဖုဆ့ပျိၣ်န့ၣ်နၤဧၢနီၤ က့ၤရိးပျၢ်က့ၤဝဲတၢ်အူတၢ်ပီလီၤနီၤ ထုးထီၣ်ကွံာ်အဒီဘ့ၣ်န့ၣ်ဃဲနၤ ထုးထီၣ်က့ၤဝဲအဒီဘ့ၣ်နီၤ စိးလီၤဝဲအဒီယီၢ်ဒ့လူၤဃဲနၤ လဲၤဝဲဘီသိၣ်မနၤကကညီၤလီၤမၢ်သီၣ်ဝဲလီၢ်န့ၣ်နီၤ. အဝဲသ့ၣ်န့ၣ်လဲၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ် နၤ ကွၢ်လီၤဒ်ကစၢ်ဧၢနီၤ ဘီသိၣ်ခံဒုအံၤန့ၣ်နီၤ တကြဲးဒဲးနၤ အိၣ်မၤစိၣ်တ့ၢ်နၤဝဲ. ကဲ ဖိခွါဧၢ သနာ်က့န့ၣ်နီၤ တၢ်သ့ၣ်တဖၣ်အံၤဒုး က့ၤလီၤကၠီၤလီၤသဝီပူၤဒုးတညီဘၣ်နီၤ. မ့ၢ်က့ၤလီၤကၠီၤဘၣ်ဖုးလၢသဝီပူၤန့ၣ်နီၤ ဖိဒံဖိသၣ်လၢကလၤကၢ်စိကမီၤကၢ်သ့ၣ်တဖၣ်အံၤနီၤ အဝဲသ့ၣ်န့ၣ်ကပျံၤဘၣ်ကဖုးဒၣ်နၤဧၢ တၢ်ဝံတၢ်နါဘူးအဘ့ၣ်ယါအံၤတဲဝဲ. ကဲ ကဲ ပကခူၣ်လီၤဘံၣ်ဘံၣ်ဘၢဘၢလီၤနီၤ ပာ်ယါဒုးတသ့ဘၣ်နၤ. အဝဲသ့ၣ်န့ၣ် ခူၣ်လီၤဝဲတၢ်ပူၤန့ၣ် တမ့ၢ်လၢအယီၤယံၤဘၣ်နီၤ ခဲန့ၣ် စၢၤဘၢက့ၤဝဲဒီးလၢၢ်ဒီးလ့ဒီးသ့ၣ်ဒ့ဝၣ်ဒ့နီၤ ဒီးသ့ၣ်လၣ်အူဝၣ်လၣ်အူန့ၣ် ပှၤတပူၤပှၢ်သံနၤခဲန့ၣ် စၢၤဘၢက့ၤဝဲလီၤန့ၣ်နီၤ ထိလီၤခိၣ်ဖဲပှၤဃုာ်န့ၣ်က့ၤဝဲန့ၣ်လီၤ. က့ၤတက့ၢ် က့ၤတက့ၢ်နၤ က့ၤဘူးထီၣ်ဖဲဃုာ်လီၤန့ၣ်နီၤ အဝဲသ့ၣ်န့ၣ်ထၢထီၣ်က့ၤဝဲပှၤသံသ့ၣ်တဖၣ်န့ၣ် ဆ့ဖိယာ်ဖိလီၤန့ၣ်နီၤ က့ၤလီၤကၠီၤဝဲလၢသဝီပူၤန့ၣ်နီၤ. က့ၤလီၤကၠီၤလၢသဝီလီၤ ပှၤဒူဖိသဝီဖိဒီးသဝီသးပှၢ်န့ၣ် အိၣ်လၢဟံၣ်န့ၣ် ကွၢ်လီၤစုၣ်လီၤတၢ်တဂၤ တဂၤတဂၤနၤ. ဖုဆ့ပျိၣ်န့ၣ် တဲထီၣ်ဝဲ ဧၢ သဝီသးပှၢ်ဧၢ ဟဲအိၣ်သကိးယၤန့ၣ်လံနီၤ ဟဲက့ၤတုၤလံနၤဧၢ တဘျီညါအံၤတဲဝဲ. ခဲန့ၣ်ဖုဆ့ပျိၣ်န့ၣ် က့ၤတုၤဝဲဟံၣ်လီၤ ပှၤဒူဖိသဝီဖိဒီးသဝီသးပှၢ်န့ၣ် လဲၤစိၤစိၤလီၤဝဲခိၣ်လၢအဟံၣ်န့ၣ်လီၤနီၤ. ပှၤဘံဘူစၢၤသၢပာ်နၤဧၢ, ဘၣ်နီၤနီၤဒုးအဲၣ်ဒိးသ့ၣ်ညါနၤဧၢ, ဘၣ်နီၤနီၤဒုးခိးတၢ်ချုးဘၣ်နၤ, ခွဲးတံၢ်ဝဲကီၢ်သးဝါန့ၣ် ကၠီမဲလဲၤလိာ်နၤ. ကီၢ်သးဝါန့ၣ် ကၠီမဲန့ၣ် တဲထီၣ်ယအိၣ်ခိးယနၤ ဖါတံၢ်မုၢ်ဂၤသ့ၣ်တဲဝဲ, ခိးကနၣ်ကွၢ်သးကၠိနသးပၢ်န့ၣ် တဲပျးနသုလီၤ. ပှၤလီၤဘှံးကမၤနၤဧၢ, မံတအါတူၢ်တအါယၤဘၣ်နၤ. ခဲန့ၣ်ကီၢ်သးဝါဒီးကၠီမဲန့ၣ် ဘျးလီၤထၢၣ်ဘျးလီၤမီၤလီၤန့ၣ်နီၤ, ဒိထီၣ်ဝဲမ့ၤဒိထီၣ်ဝဲထံန့ၣ်လီၤ. ခဲန့ၣ်ဒီးသဝီသးပှၢ်ဒီးပှၤဒူဖိသဝီဖိလဲၤထီၣ်ဝဲဖဲနီၤ ဖုဆ့ပျိၣ်ဟံၣ်ဆၢကတီၢ်န့ၣ် ဖုဆ့ပျိၣ်န့ၣ် စးထီၣ်စံးပၠးဝဲသ့ၣ်ဘၣ်ဃးလၢဘီသိၣ်ဝံနါ လဲၤခိးဝဲမနၤကတၢ်ကဲထီၣ်သးန့ၣ်နီၤ. တဲပၠးဝဲတတီၤဘၣ်တတီၤနၤ တဆီဘၣ်တဆီနီၤ တဲပၠးဝဲတုၤလၢကတၢၢ်ကတၢၢ်လီၤန့ၣ်နီၤ. ဖုဆ့ပျိၣ်န့ၣ် တဲထီၣ်ဝဲကဲ ခဲအံၤန့ၣ်နီၤ ပှၤဒီဖိမိၢ်ဒီဖိပၢ်လွံၢ်ဂၤ ဒီးသးဒိၣ်ဖုခံဂၤန့ၣ်နီၤ သနာ်က့ဘီသိၣ်ဒုးအီၣ်ဝဲဒၣ်ကလၢာ်လံ. ခဲအံၤန့ၣ် ဘီသိၣ်ဝံနါခံဒုးသံမိၢ်နီၢ်နီၢ်လံဘျီန့ၣ် သုလဲၤလၢဃုာ်လဲၤလၢသံဒုးသ့လံ. ခဲအံၤတချုးလဲၤလၢသံလဲၤလၢဃုာ်ဒံးဆၢကတီၢ်န့ၣ်နီၤ ပကမၤဂ့ၤမၤဝါက့ၤဝဲ ပှၤဒီဖိမိၢ်တဒူၣ်အံၤလွံၢ်ဂၤဒီးသးဒိၣ်ဖုခံဂၤအံၤနီၤ ပကဟံးန့ၢ်ဝဲသ့ၣ်နီၤ ဆ့ဖိယာ်ဖိထီၣ်မးဖိဒီး မ့မ့ၢ်လၢဒိၣ်ဖုခံဂၤဒုးမၤတဘၣ်ဘၣ် သနာ်က့ဒီး တန့ၢ်ဝဲဆ့ကူးဆ့ကၤက့ဘၣ် ယဲဒီးမၤတဘၣ်ယံၤဘၣ်. ပကထုကဖၣ်သၣ်ကမဲာ်မးလၢညီဘီၣ်တလိၣ်လီၤမးနီၤ. ခဲန့ၣ်ဖုဆ့ပျိၣ်န့ၣ် လဲၤထီၣ်ဝဲဖဲညီနုၢ်ဝဲသ့ၣ်လဲၤခူၣ်လီၤပှၤညီန့ၣ်နီၤ. ဖုဆ့ပျိၣ်န့ၣ်နၤဧၢ တဲဝဲနီၤ သနာ်က့နဲဝဲ အဝဲသ့ၣ်ကျဲဒ်သိး ပှၤသးပှၢ်လၢပျၢၤဒ်သိးအလုၢ်အလၢ်အိၣ်ဝဲအသိးန့ၣ်မးနီၤ. ခဲန့ၣ်နဲဝဲကျဲထုကဖၣ်သၣ်ကမဲာ်ဝဲနီၤ ခဲန့ၣ်ဆှၢဝဲကျဲတၢ်အူတၢ်ပီသ့ၣ်မတၤဝံၤလၢာ်လီၤ အါက့ၤဝဲသ့ၣ်ထီၣ်မုၢ်ဃါန့ၣ်နီၤ. ခဲန့ၣ်ဝံၤလၢာ်လီၤန့ၣ်နီၤ အဝဲသ့ၣ်န့ၣ်ထိလီၤခိၣ်ဒီးဟးက့ၤအိၣ်ဝဲလၢကစၢ်ဟံၣ်န့ၣ်လီၤ. ပှၤခဲလီၤန့ၣ် အိၣ်ဝဲယံာ်ဒီးယံာ်လီၤ ပှၤဒူဖိသဝီဖိန့ၣ်နီၤ လဲၤလၢဃုာ်လဲၤလၢသံနၤဧၢ သနာ်က့န့ၣ် ဘၣ်ဃးလၢတၢ်ဒီဖိမိၢ်ဒီဖိပၢ်ဃုာ်တက့ၢ်န့ၣ် ပှၤတလဲၤနီတဂၤလၢၤဘၣ်နီၤ. သနာ်က့ဒီး အဝဲသ့ၣ်န့ၣ် အိၣ်ဝဲန့ၣ် ပှၤတၢ်ဆၢကတီၢ်န့ၣ် ပမ့ၢ်ဘၣ်တဲန့ၣ်နီၤ တၢ်လၢကီၢ်သးဝးန့ၣ်နီၤ ပှဲၤထီၣ်ဝဲ 15 နံၣ်နီၤ. ကီၢ်သးဝးန့ၣ် ဖဲအပှဲၤထီၣ်ဝဲ 15 နံၣ်အဆၢကတီၢ်န့ၣ်နီၤ န့ၢ်ဝဲဘၣ်ဃးလၢဖုဆ့ပျိၣ်န့ၣ် တၢ်သံတၢ်ဘၣ်န့ၣ် တဝးပှဲၤပှဲၤညါနီၤ တခဲလၢာ်ဘၣ်နီၤ. တၢ်လၢကၠီၤမဲန့ၣ် န့ၢ်ဝဲအပၢ်တၢ်သံတၢ်ဘၣ် ဘၣ်ဃးလၢတၢ်စုလီၢ်ခီၣ်ခိၣ်နီၤ ဘၣ်ဃးလၢအပၢ်ပကတဲမးနီၤ စုတိာ်ခီၣ်တိာ်သ့ၣ်တဖၣ်န့ၣ် န့ၢ်ဝဲခဲလၢာ်လီၤနီၤ. သနာ်က့န့ၣ် ဖုဆ့ပျိၣ်န့ၣ် တုၤလၢကီၢ်သးဝးန့ၣ် ပှဲၤထီၣ်ဝဲ 15 နံၣ်လီၤန့ၣ် ဖုဆ့ပျိၣ်န့ၣ် အိၣ်ဘှံးဝဲဘၣ်ဃးလၢ မီၤဆိအတၢ်ဖံးတၢ်မၤန့ၣ်လီၤ. သးပှၢ်လံ ဟးက့ၤဝဲဒီးဘီနီၣ်ထီၣ်လီၤ ဖုဆ့ပျိၣ်န့ၣ်နီၤ. ခဲန့ၣ်ဒုးဘၣ်ဃးလၢသဝီဖျၢၣ်န့ၣ်အပူၤန့ၣ်နီၤ ကၠီၤမဲ ကၠီၤမဲ ကၠီၤမဲနီၤ ပှၤမံၤဟူသၣ်ဖျါထီၣ်လံနၤဧၢနီၤ စုဒီးဘျၢနၤ တၢ်ဖိတၢ်လံၤဘၣ်ဃးလၢဘီသိၣ်တၢ်ကဝဲၤ တၢ်အၢတၢ်သီဒူဒူကိးကိးနၤ ကၠီၤမဲန့ၣ် ဟးလူၤမၤစၢၤဘၣ်ဝဲပှၤတဝီနီၤ တသီကျဲ ခံသီကျဲနၤဧၢနီၤ တဘျီညါဒုးတၢ်ဖိတၢ်လံၤလၢဒူကိးသ့ၣ်တဖၣ်လီၤပျီလၢာ်ယံၤနၤတဲဝဲ ကၠီၤမဲန့ၣ်အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ဘၣ်တနံၤန့ၣ် လဲၤဃုခးအီၣ်ဒီးကီၢ်သးဝးန့ၣ်နီၤ လဲၤခးန့ၢ်ဝဲတၢ်ဘီနၢၤတဒုနီၤ ပှၤတၢ်ဘီနၢၤတဒုန့ၣ် တပြံဘၣ်နၤတဲဝဲ ဟးက့ၤဝံဝဲဒီပုၢ်ဝဲၢ်ခံဂၤန့ၣ် အညၣ်လၢဃာ်ပူၤန့ၣ်နီၤ ဘိၣ်ဝဲဒီးတလးအီလၢ်က့ၤဝံလၢဃာ်ပူၤန့ၣ်တဲဝဲ တဂၤတဝံပၢပၢနၤတဲဝဲ ဟဲက့ၤနီၤအီၣ်ပှၤဒူဖိတဝီဖိနၤဧၢတဲဝဲ သနာ်က့န့ၣ် ဟဲက့ၤကၠီၤက့ၤအဃိသၣ်ဃံလၢာ်န့ၣ်နီၤ သနာ်က့ကွးက့ၤဝဲအဘ့ၣ်အညၣ်သ့ၣ်မတၤကၠီကၠီလူဝဲထံကျီန့ၣ်နီၤ ဘျးလီၤဝဲတၢ်ဘီနၢၤတဒုန့ၣ် အဃိသၣ်ဃံန့ၣ်လၢအဟံၣ်မဲာ်ညါန့ၣ်တဲဝဲ ကွၢ်ဝဲဂ့ၤမးနၤဧၢ သနာ်က့န့ၣ် ဖုဆ့ပျိၣ်န့ၣ်နီၤ တၢ်တနံၤန့ၣ် အဖိခွါနီၤ ကၠီၤမဲဒီးကီၢ်သးဝးနီၤ ဘၣ်လၢအဝဲပကတဲမး ဟးအိၣ်သကိးဝဲပှၤဒူဖိသဝီဖိယံၤခဲန့ၣ် သ့ၣ်ညါတမူတကိးနီၤ, တၢ်ဟးအိၣ်သကိးမုၣ်နီၤဖိသၣ်ခွါအိၣ်ယံၤခဲန့ၣ် တၢ်သဝီဖးဒိၣ်မုၢ်ညါနီၤ. ခဲန့ၣ်ဘျီန့ၣ်နၤဧၢနီၤ, တၢ်လၢဖိသၣ်လိာ်ကွဲနၤဧၢ တဲဝဲ, လိာ်ကွဲလီၤဒုးကွၢ်ဃီၤကၠိဒၣ်လၢဖုဆ့ပျိၢ်န့ၣ်နၤ, ဖုဆ့ပျိၢ်ဂၤလီၤဂာ်ဒ်သိးမံကသါဒိၣ်မး ပှၤန့ၣ်နၤ ကသါကြီကြီကြီဒၣ် ပှၤသးပှၢ်ဘၣ်နီၤ မံကသါသီၣ်ဒိၣ်မးဒၣ် နာ်သက့သ့ၣ်န့ၣ်နၤဧၢ, ဖိသၣ်န့ၣ် လီၤဂာ်ဒ်သိးကွၢ်ဃီၤဝဲဖုဆ့ပျိၢ်န့ၣ်နၤဧၢ တဲဝဲ တကသါဘၣ်, လီၤဂာ်ဒ်သိးကသါတသီၣ်ဘၣ်မးနီၤ. ဖိသၣ်လၢကျါတဂၤန့ၢ်ဖဲနံၣ် 10 ဘျဲၣ်ဘျဲၣ်သ့ၣ်န့ၣ်နီၤ, 11 နံၣ် 12 နံၣ်သ့ၣ်န့ၣ်တဲဝဲ, ခဲန့ၣ်ဒီးဟဲက့ၤကိးဝဲဒၣ်ကီၢ်သးဝးဒီးကၠီၤမဲန့ၣ်နီၤ, တ့ထီၣ်ဝဲကၠီ အိကၠီ, အ့ဒီးကၠီလီၤ ဖုဖုဖးဒိၣ်ဖုဆ့ပျိၢ်ဒီးတဲဝဲ, ပလဲၤလိာ်ကွဲမုၢ်ကီးဘၣ်လၢဟံၣ် နဟံၣ်ခီၣ်ထံးန့ၣ်တဲဝဲ, သးကွၢ်ဒီးလီၤဂာ်ဖုဖုဖးဒိၣ်ဂၤတကသါလၢၤဘၣ်နၤတဲဝဲ ဒီးဘၣ်ဘျီဘျီဒီး အဝဲမ့ၢ်မံန့ၣ်နီၤ ပလဲၤလိာ်ကွဲမ့ၢ်ဘူးမ့ၢ်ဟံၣ်ခီၣ်ထံးသ့ၣ်တဖၣ်န့ၣ် ကသါသီၣ်ဒိၣ်မး, နက့ၤကွၢ်ကွၢ်တဘျီဝဲ မ့ၢ်ဖုဖုဖးဒိၣ်ဂၤ မ့ၢ်တၢ်ဘၣ်အီၤမံၤမံၤဟီ တဲတဘၣ်ဘၣ်နၤ, မ့ၢ်ဆိးက့ဆါဘီဟီနၤ. ခဲန့ၣ်ကီၢ်သးဝးဒီးကၠီၤမဲန့ၣ် ဘၣ်လၢတဲသကိးတၢ်ဒီး တမူတကိးဒီးစ့ၢ်ထီၣ်ယံၤနီၤ, ခဲန့ၣ်ဒီးတဲထီၣ်အတဘၣ်နီတမံၤဘၣ်နၤ ပုၢ်ဒ့တဲဝဲ, တၢ်လၢနဖုတဂၤယါလီၤတဲဝဲ. ခဲန့ၣ်ဖဲအဝဲသ့ၣ်တပာ်သူၣ်ပာ်သးဘၣ်ဆၢကတီၢ်န့ၣ် တဝီသးပှၢ်ဒုးနီၤ လဲၤအိၣ်သကိးဝဲဖုကၠီၤမဲန့ၣ်မးနီၤ လဲၤအိၣ်သကိးဝဲဖုကၠီၤမဲဝဲလဲၣ်နီၤ, လဲၤအိၣ်သကိးဝဲဖုဆ့ပျိၢ်န့ၣ်နီၤ, လဲၤထီၣ်လီၤကိးဝဲဟုဒိၣ်ဖု, တဝီသးပှၢ်ဒုးမၤသးတၢ်ညၣ်ဘီၣ်န့ၢ်အီၤတစဲးဖိလီၤ, ကွၢ်လိာ်သးပုၢ်တဂၤဝဲၢ်တဂၤအံၤလီၤနီၤ. တဝီသးပှၢ်နာ်က့သ့ၣ် ကဘၣ်ဟးထီၣ်ဘီနီၣ်ထီၣ်ကယီကယီယံာ်လံတဲဝဲပိၢ်န့ၣ် ဒိၣ်ဖုဧၢ, ဒီးပသူၣ်က့သးပှၢ်ယါဒုး ဟးတကဲလဲၤတကဲဒ်သိးလၢပူၤက့ၤလၢၤဘၣ်နၤ ဒိၣ်ဖု ဟဲအိၣ်သကိးအီၣ်နၤဒ်ဟဲနၤတဲဝဲ. ကွၢ်ဃီၤကၠိဒၣ်လၢဟံၣ်ပူၤန့ၣ်နီၤ ဖုဆ့ပျိၢ်ဒုးညိၣ်လီၤပျိၢ်ဘျၢတ့ၢ်နၤ တဲဝဲတကသါလၢၤဘၣ်နၤ. တဝီသးပှၢ်န့ၣ် သးလဲၤမၤချံစၢၤနၤ, ပှၤတဂၤထံၣ်ယၤတဘၣ်လဲၣ်, ဒိၣ်ဖု ဒိၣ်ဖု, ပှၤဝဲပှီၢ်ဝဲဒၣ်ဃီထံးခိၣ်န့ၣ်နၤဧၢ, ပၢ်ပၢ်ပၢ်, ဒိၣ်ဖု ဒိၣ်ဖု, ဒီးတၢ်နမံဒီးမံတဘၢဘၢအံၤ ဟဲအိၣ်သကိးနၤ ဒိၣ်ဖုတဲဝဲ. ဝ့ၢ်တၢ်တကသါလၢၤဘၣ်နၤဧၢ, ဒီးပှၤတဂၤဒ်လဲၣ်, တဝီသးပှၢ်န့ၣ် ပာ်လီၤဝဲဘီနီၣ်ထီၣ်လီၤ လဲၤထီၣ်ဝဲဟံၣ်ပူၤန့ၣ်တဲဝဲ. လဲၤထီၣ်ဟံၣ်ပူၤလီၤကွၢ်လီၤဒ်ကစၢ်ဧၢ, ဒီးဖုဆ့ပျိၢ်တဂၤန့ၣ် နၤလီၤဂာ်ဒ်သိးပှၤမံန့ၣ် တကသါလၢၤဘၣ်, နၤစုချံၣ်ခီၣ်ချံၣ်နၤဧၢတဲဝဲ, အမဲာ်သၣ်မတၤချံၣ်လီၤလၢာ်လံနၤ. ဝ့ၢ်ပှၤတဂၤဒုးဘျီညါပာ်တ့ၢ်ပှၤလံဧါသု, နၤတဝီသးပှၢ်, တကအိၣ်န့ၣ်တဝီသးပှၢ်န့ၣ် ကိးပသူထီၣ်ဝဲလံနၤဧၢ. ဝ့ၢ်ဖိဒိၣ်ဧၢ, ဝ့ၢ်ဖိဒိၣ်ဆ့ပျိၢ်, ဝ့ၢ်ဖိဒိၣ်ကၠီၤမဲ, တၢ်လံၤကီၢ်သးဝးဧၢ, နက့ၤကွၢ်ဝဲနဖုတဘျီတကသါလၢၤဘၣ်. ဝ့ၢ်တဘျီညါဒုးပာ်တ့ၢ်ပှၤလံဧါသုနၤ. ဝ့ၢ်ကၠီၤမဲတကီၢ်သးဝးန့ၣ်နီၤ တုၤလၢနၢ်ဟူထီၣ်ဝဲ တဝီသးပှၢ်လဲၤဟးအိၣ်သကိးဝဲအပၢ်န့ၣ် နၢ်ဟူထီၣ်ဝဲယါလီၤန့ၣ် ဟ့ၣ်နၤ ဖိသၣ်တဲယၤတဝီလံနၤဧၢ, တဝီသးပှၢ်ကိးပသူထီၣ်တၢ်လိၤလၢဟံၣ်ဒုးမ့ၢ်လံနၤ. ဝ့ၢ်ပုၢ်ဒ့ဧၢ, နဖုပာ်တ့ၢ်ပှၤလံဧါ တဲတဘၣ်ဘၣ်နၤ. ပှ့ၢ်ခံဂၤဒုးတမၤလၢဃီလၢၤဘၣ်နၤ, ကိးထီၣ်သးဒီးမူတကိးဒုးဒီဒူၣ်ညါနၤတဲဝဲ ဖုလီၤလီၤက့ၤဝဲလၢဟံၣ်န့ၣ် က့ၤတုၤဖဲအဟံၣ်လီၤနၤ ကွၢ်လီၤဝဲဒ်ကစၢ်ဧၢ, နဖုဆ့ပျိၢ်န့ၣ်နီၤ ပှၤတဲဝဲပိၢ်န့ၣ်, သံဒၣ်န့ၣ်သံဒၣ်န့ၣ် ဂ့ၤဝါဝါလီၤလီၤ ဂၤသဝါမံန့ၣ် ဒ်သိးပှၤအိၣ်ဒီးမဲာ်နံၤနါအ့န့ၣ်မ့ၢ်နီၤ. ပှၤကီၢ်သးဝးန့ၣ် ကၠီၤမဲန့ၣ် ကွၢ်လီၤဝဲလီၤန့ၣ်နီၤ တုၤလၢသံမူးမူးနီၢ်နီၢ်လံ သ့ၣ်ညါဝဲလၢ အဖု, ကီၢ်သးဝးန့ၣ်သ့ၣ်ညါလၢအဖုပာ်တ့ၢ်အီၤလံန့ၣ်နီၤ ကီၢ်သးဝးန့ၣ် ဟီၣ်ဟ့သးဝဲန့ၣ်လီၤ. ကီၢ်သးဝးန့ၣ် ဟီၣ်ဒီးဟီၣ် ကၠီၤမဲသ့ၣ်ဟီၣ်အံၤလီၤ. ပှၤကၠီၤမဲဒီးဟီၣ် ကီၢ်သးဝးဒီးဟီၣ်နၤဧၢ, တဲဝဲ, သးတကအုးဘၣ်န့ၣ် မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်လဲၣ် တၢ်ဝဲသ့ၣ်တမူတကိးအိၣ်ယံၤနီၤ ပိာ်မုၣ်ပိာ်ခွါသ့ၣ်တဖၣ်န့ၣ်နီၤ တၢ်ဟ့ၣ်ဆူၣ်ထီၣ်ဝဲသ့ၣ်အဂံၢ်အဘါသးတဟီၣ်န့ၣ်နၤ, ပှၤကၠီၤမဲဒုးနီၤ ပှၤမဲာ်ထီၣ်တအုးနၤဧၢနီၤ သးတကအုးဝဲဒ်န့ၣ် တဲတၢ်မၤထီၣ်လီၤဘၣ်နၤဧၢ. ပှၤခဲန့ၣ်တုၤလၢဖုဆ့ပျိၢ်န့ၣ် ပှၤသ့ၣ်ညါလီၤဂ့ၤ သံဂ့ၤဂ့ၤဝါဝါလံလီၤန့ၣ်နီၤ ပှၤဒုးလုၢ်အထံလုၢ်နိမူးမူးနီၢ်နီၢ်နၤ. ခဲန့ၣ်တဝီသးပှၢ်န့ၣ် ထါပာ်န့ၢ်ဝဲဖုဆ့ပျိၢ်န့ၣ်မ့ၢ်နီၤ အဆ့ကၤပျိၢ်ဖိတဘ့ၣ်ယံၤဒီးထဲကူန့ၣ် မူးမူးနီၢ်နီၢ်လီၤ. သနာ်က့အကစၢ်န့ၣ်နီၤ မၢအမါထါန့ၢ်ဝဲဖုဆ့ပျိၢ်အဂီၢ်န့ၣ်မ့ၢ်နီၤ ဒုးကူဒုးကၤထီၣ်ဆၢကတီၢ်န့ၣ်နီၤ တဝီသး ဖုဆ့ပျိၢ်ဝဲလဲၣ်နီၤ ကၠီၤမဲန့ၣ်တဲထီၣ်ဝဲက့ၤ တဝီသးပှၢ်ဧၢ, တၢ်တစိၢ်အံၤအိၣ်ပာ်စၢၤဒၣ်ဝဲနီၤ ပကဘီၣ်န့ၢ်အီၤမူးနီၢ်နီၢ်ဒီး သးပာ်က့ၤကၠီၤထီၣ်ဝဲမ့ၢ်နီၤ. သနာ်က့န့ၣ်နီၤ သးမိၢ်န့ၣ် ထါပာ်န့ၢ်သး ပၢ်ဆ့ပျိၢ်တဘ့ၣ်နီၤ ပိာ်ခွါဆ့ပျိၢ်ဝါသ့ၣ်တဖၣ်န့ၣ်မ့ၢ်နီၤ. ခဲန့ၣ်တဲဝဲဒၣ်အၢဒီးသးက့ၤထုးထီၣ်နီၤ သီကံၢ်ပၢလီၤနီၤ သးပၢ်တကးနီတဘျီဘၣ်နီၤ သးပၢ်မၢလိာ်ပိာ်ထွဲသးဒံး နီၤ သးမ့ၢ်က့ၤန့ၣ်နီၤ မ့ၢ်ဒုးကၤအီၣ်ဆ့ကၤပျိၢ်တဘ့ၣ်အံၤတဲဝဲ. ခဲန့ၣ်ကၠီၤမဲန့ၣ်က့ၤဝဲဖဲအပၢ်ဒၢးပူၤန့ၣ် အပၢ်လီၢ်မံန့ၣ်မ့ၢ်နီၤ က့ၤထုးထီၣ်န့ၢ်ဝဲ က့ၤဃိန့ၢ်ဝဲနီၤ ထံၣ်ဝဲဆ့ပျိၢ်တဘ့ၣ်န့ၣ်နီၤ အမိၢ်နီၤ အမိၢ်ထါပာ်န့ၢ်အပၢ်မူးမူးနီၢ်နီၢ်လီၤနီၤ. ခဲန့ၣ်ဒီးဒုးကူဒုးကၤထီၣ်ဝဲအပၢ်န့ၣ်နီၤ ဒုးကူထီၣ်ဝဲအပၢ်ထဲကူမူးနီၢ်နီၢ်လီၤန့ၣ် ပှၤခဲန့ၣ်ပှၤပာ်လီၤဖဲသးလၢ်ပူၤန့ၣ်နီၤ. တၢ်တနၤန့ၣ် ပှၤစိာ်သီနၤဧၢနီၤ ပှၤပာ်ဝဲဒၣ်ဖုဆ့ပျိၢ်န့ၣ်သၢသီနၤဧၢတဲဝဲ. ဝါတဘျီညါကီၢ်သးဝးဒီးကၠီမဲန့ၣ်နၤ ပှၤအီသံးသံအီၣ်နၤဧၢ တဲဝဲ. ပှၤအီသံးသံအီၣ်နၤဂ့ၤသ့ၣ်န့ၣ် မ့ၢ်လၢကဲသံးကစၢ်ကန့ၣ်တမ့ၢ်ဘၣ်မ့ၢ်နီၤ သနာ်က့ဒီးဖဲသူၣ်ဘၣ်ဖှီၣ်သးဘၣ်ဘီၣ်ဆၢကတီၢ်ဒီး မၤသးမ့ၢ်န့ၢ်ထီၣ်တစဲးတမှဲးဖိ သးဖိမတၤဖိဂၢၢ်ထီၣ်ဒီး ပကတဲမၤကိညၢ်ထီၣ်ဖးဒိၣ်မ့ၢ်နီၤ. ခဲန့ၣ် အဝဲသ့ၣ်န့ၣ် အီဝဲသံးဖိမတၤဖိန့ၣ်ဒီး တမူတကိးနီၤ မုၣ်ကနီၤဖိသၣ်ခွါခိၣ်ကျၢၢ်နာ်က့သ့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲအဝဲသ့ၣ်န့ၣ်နီၤ. ခဲန့ၣ်ဒီးပာ်ဝဲသၢသီပှဲၤထီၣ်တဘျီန့ၣ်ဒီး ပှၤလဲၤထီၣ်ပာ်က့ၤဝဲဒီး ဖုဆ့ပျိၣ်န့ၣ် ပှၤလဲၤခူၣ်လီၤက့ၤဝဲန့ၣ်လီၤ. ဖဲပှၤလဲၤခူၣ်လီၤဖုဆ့ပျိၣ်အခါန့ၣ်မ့ၢ်နီၤ သနာ်က့န့ၣ် ပှၤဆှၢအကျဲတအိၣ်နီတဂၤဘၣ်နီၤ. တၢ်လၢကၠီမဲန့ၣ် ကဘၣ်ဆှၢက့ၤဝဲအပၢ်ကျဲဘၣ်ဃးလၢ ကဘၣ်အးက့ၤဝဲဒီးသ့ၣ်ထိးမုၢ်ဃါနီၤ ဒ်သိးပှၤကညီအလုၢ်အလၢ်အးလိာ်သးသ့ၣ်ထိးမုၢ်ဃါနီၤ ဒီးတၢ်အူတၢ်ပီလၢညါန့ၣ်မ့ၢ်နီၤ. ခဲန့ၣ်ဘျီန့ၣ်ဒီး ကၠီမဲန့ၣ်ကဘၣ်ဆှၢက့ၤဝဲအပၢ်ကျဲန့ၣ်လီၤ. န့ၢ်ဝဲတၢ်ပၢ်တၢ်သ့တၢ်ဘၣ်ခဲလၢာ်လံနၤတဘျီညါအံၤ. ခဲန့ၣ်ဆှၢက့ၤဝဲအပၢ်သ့ၣ်မတၤမူနီၢ်နီၢ်လီၤန့ၣ် ထိလီၤခိၣ်နီၤ ဟဲက့ၤဒီးပှၤဟဲက့ၤအိၣ်သကိးဝဲသ့ၣ်ယံၤနီၤ လၢဟံၣ်လၢဃီန့ၣ် ဟဲက့ၤတဲဆူၣ်ထီၣ်ဝဲသ့ၣ် အဝဲသ့ၣ်ဂံၢ်ဘါသ့ၣ်မတၤမူနီၢ်လီၤန့ၣ် ခဲန့ၣ်အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ်နၤ တၢ်လၢကီၢ်သးဝးဒီးကၠီမဲန့ၣ်နီၤ ကိးလိာ်သးဘၣ်နၢ်ဘၣ်နၢ်လီၤန့ၣ် အိၣ်လၢတဝီလၢတမုာ်လၢၤဘၣ်နီၤ ဖုဆ့ပျိၣ်ဒုတအိၣ်လၢၤဘၣ်မ့ၢ်နီၤ. ခဲန့ၣ်အဝဲသ့ၣ်န့ၣ် ကထီၣ်ဝဲဒၣ်လၢမုၢ်ထီၣ်နီၤ ကွၢ်ဖဲခိၣ်ကတိၤနါကနၢနီၤ ကွၢ်ဖဲသဝီမဲတိလၢလၢဒုအိၣ်ဘှံးလီၤ. မဲတိသဝီဝဲဒု ကအိၣ်လၢသံၣ်ပူၤပှၢ်ပူၤနီၤ ကပာ်က့ၤဝဲတမူတကိး ကပာ်က့ၤဝဲအဟံၣ်အဃီလၢသံၣ်ပူၤပှၢ်ပူၤလီၤ. ပှၤကိးသးဘၣ်နၢ်ဘၣ်နၢ်လီၤန့ၣ်နၤ ဒီပုၢ်ဝဲၢ်က့ၤဒုထၢၣ်တဂၤတပူၤနၤတဲဝဲ ဒီးတၢ်အီၣ်တၢ်အီဒီးဘုဘ့ၣ်ခၣ်သၣ်နၤ တစှၤဘၣ်တဲဝဲ သဝီသးပှၢ်ဒီးပှၤဒူသဝီပူၤန့ၣ်နၤဧၢ တၢ်လီၤကမၢကမၣ်ဝဲလီၤဟဲဝဲန့ၣ်နၤ ကးဝဲကီၢ်သးဝးဒီးကၠီမဲန့ၣ် ဒီးဖျီၣ်ဖိဒိၣ် တဲဝဲတၢ်အံၤဒုဒီး တၢ်ဘိၣ်တၢ်စၢၤဒီးကလဲၤဃုခးအီၣ်ဒၣ်အါအါဘၢဘၢ သုတၢ်ကလီၤမၢ်ဒုဖးယံာ်ညါသု သးဆိကမိၣ်ဒုဘၣ်ဒီးဒုကလီၤမၢ်ဒု တကၠိၢ်ဖိယံာ်နၤတံၤ သနာ်က့ဒု သးတဝီဒီးသးကစၢ်နီၤ သးဒ့ပီၤလီၢ်ဒီးသးကစၢ်ဒုဘၣ်ဒီးဒု သးဒုသးသးပ့ၤနီၣ်ဘၣ်နီၤ သးကဟဲက့ၤတၢ်သူတၢ်တၢ်အီၤ ပှၢ်က့န့ၣ် တဝီသးပှၢ်န့ၣ် သူၣ်ဆံးသးဆံးယံာ်နီၤ မိၤဆိလၢမံၤဟူသၣ်ဖျါအစၢၤသွဲၣ်နီၤ ကဟးထီၣ်က့ၤဖဲတဝီဖျၢၣ်အပူၤ ပှၢ်တဝီသးပှၢ်န့ၣ် ဃ့ကညးဝဲလဲၤလိၤနီၤ ကၠီမဲန့ၣ်တဲထီၣ်ဝဲယံာ်နီၤ တဘၣ်နီတမံၤဘၣ်တံၤဧၢ တဲဝဲ သနာ်က့န့ၣ် သးဟဲက့ၤဟးတၢ်တုၤလီၤနီၤ သးမိၢ်သးပၢ်န့ၣ် အိၣ်ဒၣ်တဝီဖဲအံၤလီၤ သနာ်က့သးသးပ့ၤနီၣ်နီတဘျီဘၣ်နီၤ ခဲန့ၣ်ဘျီန့ၣ် ကီၢ်သးဝးဒီးကၠီမဲန့ၣ်နီၤ မံအိၣ်သကိးက့ၤဝဲကစၢ်တဝီတနၤလီၤန့ၣ် တုၤလၢမုၢ်ဆ့ၣ်ဝါထီၣ်နီၤ ထံၣ်လီၤခီၣ်ထံးနၤဧၢ ပံၣ်လ့လ့ ပံၣ်လ့လ့န့ၣ် ဝံထီၣ်ဝဲတၢ်ဘိၣ်တၢ်စၢၤနီၤ ဒီးကျိဒီးဝၣ်နၤဧၢ တဲဝဲ သနာ်က့န့ၣ် ထီၣ်ဝဲဒၣ်လၢမုၢ်ထီၣ်တကပၤန့ၣ်လီၤ. ပှၤတုၤဝဲဒၣ်ဖဲနီၤ ကၠီမဲဒီးကီၢ်သးဝးန့ၣ်နီၤ တၢၣ်ပီၣ်တၢၣ်ပီဝဲဒီးတဝီသးပှၢ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ပာ်လီၤသးဒုနီၤ စးထီၣ်ဖဲဖုဆ့ပျိၣ်သံဝံၤအလီၢ်ခံန့ၣ်နီၤ အဝဲသ့ၣ်ဒုပာ်လီၤသးလၢတအိၣ်တဝီဖဲန့ၣ်လၢၤဘၣ်နီၤ သနာ်က့ဒုတအိၣ်လၢၤဝဲဒုတမ့ၢ်ယ့ၢ်ဘၣ်နီၤ သးပ့ၤနီၣ်ဝဲဒုတမ့ၢ်ယ့ၢ်ဘၣ် သနာ်က့ဒီးကဟးကသုၣ်ကသီ တၢ်လၢမိၤဆိဒုနသ့ၣ်ညါတၢ်လီၤ မုာ်ဝဲဒၣ်လၢသံၣ်ပူၤပှၢ်ပူၤလီၤနီၤ ခဲန့ၣ်အဝဲသ့ၣ်န့ၣ်နၤဧၢ တၢ်တနံၤန့ၣ် ဘိၣ်ထီၣ်ကၠီၤထီၣ်ဝဲဒီးတၢ်ဘိၣ်တၢ်စၢၤလီၤန့ၣ် ပှၤဒူဖိသဝီဒီးတဝီသးပှၢ်သ့ၣ်တဖၣ်န့ၣ်နၤ ပှဲၤဘၣ်ဒီး တၢ်သူၣ်အုးသးအုးနီၤ ပှၤဒူဖိသဝီတဝီသးပှၢ်သ့ၣ်တဖၣ်န့ၣ်နၤ မဲာ်တမုာ်နါတမုာ်ဘၣ်နၤ ခဲန့ၣ် ကၠီၤမဲန့ၣ်ကီၢ်သးဝးထီၣ်ဝဲလၢမုၢ်ထီၣ်တပၤန့ၣ်လီၤန့ၣ်နၤ တဝီသးပှၢ်န့ၣ် ကိးကၠိထီၣ်ဝဲနၤဧၢ ဝ့ၢ်ဖိဒိၣ်ဧၢနၤ, နလဲၤနၤနာ်က့သ့ၣ်န့ၣ်နီၤ သးပ့ၤနီၣ်နဒူဖိတဝီဖိတဂ့ၤ ဖိဒိၣ်ဧၢနီၤ မဲာ်ချၢမဲာ်ဒၢးဒီးဟဲက့ၤဟးကွၢ်ဘျီဘျီယီၤတံၢ်ဒဲး, တံၢ်ဧၢ အတဘၣ်နီတမံၤဘၣ်နီၤ သးဒ့ပီၤလီၢ်ဒုး သးတသးပ့ၤနီၣ်ဘၣ်နၤ, ကီၢ်သးဝးဒီးကၠီၤမဲန့ၣ်ထီၣ်ဝဲန့ၣ်လီၤ. လဲၤဒီးလဲၤ, လဲၤဒီးလဲၤနၤ ပှၤဒီဒီနံၤနီၤ လဲၤထီၣ်ဝဲလၢကစၢၢ်ဖးဒိၣ်ပျိခိၣ်န့ၣ်နီၤ, ကွၢ်ကၠိလီၤဝံၤတၢ်တကွ့ၢ်တကွီၢ်န့ၣ်နၤဧၢနီၤ ကဘၣ်လဲၤမံတ့ၢ်ဒုး တၢ်လီၢ်တၢ်ကျဲဒုးတၢ်တီၤလီၤ. သနာ်က့ဒုးဖဲကစၢၢ်ခိၣ်တီၤဒုးအစံးတပျံၤဘၣ် ဘၣ်မနုၤဃိလဲၣ်, တဘိးဒီးထံတဘိးဒီးနိနီၤ သနာ်က့ဒုးကတံထီၣ်ဒဲဖိကၠီၣ်ကမံအဂီၢ်ဒုး မၤသးအစံးတပျံၤဒိၣ်ဒိၣ်ဘၣ်မးနီၤ. ခံဂၤန့ၣ် အိၣ်ဘှံးအိၣ်သါဝဲဃဲနၤ ဝံၤလီၤဒီးထိလီၤဝဲခိၣ်လီၤဝဲဒၣ်ကစၢၢ်န့ၣ်လီၤ. လီၤဒီးလီၤ, လီၤဒီးလီၤနၤ လီၤဝဲဒၣ်တုၤလၢကစၢၢ်ခီၣ်ထံးလီၤန့ၣ်နၤ ခံဂၤန့ၣ် ဒၢထံဒၢနိနၤ သ့စုသ့ကီၢ်ပျၢ်မဲာ်ပျၢ်နါလီၤနၤ. ပှၤဘၣ်လၢမုၢ်လီၤယၢၤဘီ ဘီဘီဆၢကတီၢ်န့ၣ်နီၤ တၢ်ဖိတၢ်လံၤဒုးဘၣ်လၢကဃုထီၣ်ပာ်ဆၣ်ဒီးအိၣ်တနီၤယ့နၤတဲဝဲ. ကဲ ပုၢ်ဒ့ဧၢ ပာ်လီၤကၠိပတၢ်ဘိၣ်တၢ်စၢၤဖဲအံၤနီၤ ပကွၢ်ခိၣ်ကွၢ်ဃၢၤဒုး သနာ်က့ဒုးတၢ်ဖံးတၢ်ညၣ်နီၤ ဘၣ်ဃးလၢကလဲၤကၠီကျဲအဂီၢ်ဒုးတၢ်တအိၣ်နီတမံၤဘၣ်နၤပုၢ်ဒ့. အိၣ်ဝဲဒၣ်နီၤ ဆ့ဖိယၣ်ဖိဒီး ဟုဘံၣ်ဟုသးတစဲးတမှဲလီၤ. ကဲ ပကဃုခးအီၣ်ဒီးဖဲတပဲာ်ဖိနၤ. ဒီပုၢ်ဝဲၢ်ခံဂၤန့ၣ်နၤ ပာ်လီၤဝဲဒၣ်ထၢၣ်ဖိမီၤဖိ ဆ့ဖိယၣ်ဖိလီၤန့ၣ်နၤ ဝံထီၣ်ဝဲဒီးဘျါအံၣ်ထၢၣ်ဒီးကျိန့ၣ်နီၤ ဃုခးအီၣ်က့ၤဝဲတၢ်ဖိတၢ်လံၤန့ၣ်လီၤနီၤ. ပှၢ်လူၤဃုခးအီၣ်နၤ ကဒံကဒါန့ၣ်နၤဧၢနီၤ ကီၢ်သးဝးန့ၣ် ကျိပူထီၣ်လံနၤ. ပှ့ၤ ကၠီၤမ့ၢ်န့ၣ်ကနၣ်ဝဲကယီကယီကယီနၤ. အ့ ပှၤဝဲဒုးဃုအီၣ်တၢ်ဘၣ်န့ၣ်ယၤန့ၣ်မုၢ် ယဟဲဒၣ်အံၤဒီးယံၤန့ၣ်အီၤဒံးနီၤ သနာ်က့န့ၣ် အဝဲကျိသီၣ်ဃဲလၢယလီၢ်ခံတပၤမး. ပှၢ်ပှၤဝဲဒုး စုတိာ်ကီၢ်တိာ်ဘၣ်ဃးလၢမီၤဆိဒုးဃုအီၣ်တၢ်တပၤဒုးဘၣ်ဒီးကၠိအိၣ်နၤဧၢ. သနာ်က့န့ၣ်နၤဧၢနီၤ တၢ်လၢကၠီၤမ့ၢ်န့ၣ်လၢအသးပူၤန့ၣ်အိၣ်ထီၣ်ယါန့ၣ် သနာ်က့န့ၣ်နၤ လဲၤစဲးဃုအီၣ်တၢ်န့ၣ်လီၤနီၤ. လဲၤတလဲၤ လဲၤတလဲၤနၤဧၢနၤ ပှၢ်တၤသူဖးပှၢ်တဒုန့ၣ် တဲဝဲပအိၣ်န့ၣ်နီၤ အိၣ်ဝဲလၢသ့ၣ်ခံန့ၣ်နၤ ဘၣ်ဒီးကခိးလီၤပာ်ဝဲဒၣ် ပမ့ၢ်တဲန့ၣ် ကၠီၤမ့ၢ်ခိၣ်န့ၣ်ဃဲဃဲလံ ကၠီၤမ့ၢ်တသ့ၣ်ညါဘၣ်နၤ. ပှၢ်ဝဲ တၢ်လၢပှၤကညီန့ၣ်နီၤ အိၣ်ဒီးဟံးယ့နီၤ သနာ်က့အိၣ်ဒီးကၠိဆူၣ်ပူၤနီၤပူၤနီၤယမနီၤ. တၢ်လၢကၠီၤမ့ၢ်န့ၣ် ကၠိဆူၣ်မးပှၤန့ၣ် သနာ်က့န့ၣ်နၤ တၢ်လၢတၤသူဒုန့ၣ် ကပီၤလီၤဝဲတဘျီဃီန့ၣ်နၤ ပှၢ်မၤသးဝဲစုကၠီၣ် စုကၠီၣ်ကယီကယီဒ်သိးတၢ်တဲဝဲန့ၣ်မနီၤ. ခဲန့ၣ်ကၠီၤမ့ၢ်န့ၣ်လဲၤနၤ တထံၣ်တၢ်ဖိတၢ်လံၤနီတမံၤဘၣ်နီၤ ထံၣ်တၢ်ဖိတၢ်လံၤနီတမံၤဝဲလဲၣ်နၤ တၢ်ဖိတၢ်လံၤအိၣ်တဘူၣ်ဘၣ်တၢ်တီန့ၣ် အိၣ်ဝဲဒီးတၤသူဖးပှၢ်တဒုန့ၣ်အလီၢ်အကျဲနၤ. ခဲန့ၣ်ကၠီၤမ့ၢ်န့ၣ်လဲၤဝဲလၢညါတကုာ်လီၤန့ၣ်နၤ ကွၢ်ဝဲတၢ်လီၤပျီပူၤကွဲး ပူၤကွဲးပူၤကွဲးနၤ သ့ၣ်ဒ့ဝၣ်ဒ့မၤသးဒ်သိးတၢ်ဘီကၢ်တၢ်ခီၣ်မဲလီၢ်အိၣ်နီၤ ဒ်သိးတၢ်ခီၣ်မံလီၢ်ဖးဒိၣ်ဝဲညါနၤ. ကၠီၤမ့ၢ်န့ၣ်လဲၤဝဲကယီကယီနၤဧၢ တၤသူဒုန့ၣ်နၤ အိၣ်ဝဲသ့ၣ်ခံန့ၣ် ကွၢ်စုၣ်အီၤဘျးလီၤ သနာ်က့တမံၤလၢလဲၤချ့ချ့ဘၣ်မနီၤ. ခဲန့ၣ်ဘျီန့ၣ်နၤ ကၠီၤမ့ၢ်န့ၣ်နီၤ လၢကဆ့ၣ်နီၤကွၢ်က့ၤဝဲတၢ်ခီၣ်မံလီၢ်န့ၣ် မူးမူးနီၢ်နီၢ်လီၤန့ၣ်နီၤ သ့ၣ်ညါလီၤသးအ့ဟ့ တၤသူတၢ်လီၢ်မုၢ်နီၤ လၢကသ့ၣ်ညါလီၤသးတၤသူတၢ်လီၢ်န့ၣ်နၤ ပှၤတၤသူဒုပာ်လီၤသးလၢကဖုစၢၤဝဲ ကၠီၤမ့ၢ်အဆၢကတီၢ်န့ၣ်နီၤ ကီၢ်သးဝးန့ၣ်ကျိပူထီၣ်လံနၤဧၢ. ကီၢ်သးဝးန့ၣ်တုၤလၢကျိပူထီၣ်လီၤ အ့ တၤသူဒုန့ၣ်နၤဧၢ ကိးပသူတၢ်အၢၣ်လီၤသးဖဲသ့ၣ်ခံန့ၣ်နၤ. ဝ့ၢ်ကၠီၤမ့ၢ်န့ၣ် ကွၢ်ထီၣ်က့ၤဝဲလၢသ့ၣ်ခံန့ၣ် အ့ တၤသူဒုလီၤလိၤလိၤဖဲအံၤအိၣ်လီၤမုၢ်နၤ. ပှၤကၠီၤမ့ၢ်န့ၣ် ပလဲၤသးဖီပူၤယဲလီၤနၤ. လီၤတဲာ်ဝဲတီတီဖဲကၠီၤမ့ၢ်ဆ့ၣ်နီၤကွၢ်ဝဲတၢ်ခီၣ်မံၣ်တၢ်လီၤပျီလီၢ်သ့ၣ်န့ၣ်မနီၤ. ဝ့ၢ်တၤသူဒုသီၣ်မးတဆံးဘၣ်တဲဝဲ ပာ်အူ ဝ့ၢ်သ့လၢအူဝါလၢအူ သ့ၣ်ဒ့ဝၣ်ဒ့ဖျိးတဆံးမးဟးဟးယဲလီၤနၤဧၢတဲဝဲ. ကၠီၤမ့ၢ်န့ၣ်နၤ ဆိးဝဲလီၢ်ခံဝံၤလီၤ ကွၢ်က့ၤဝဲတၤသူဒုန့ၣ်ကစၢ်ဧၢ တပရံဘၣ်နၤ. သံတဂ့ၤဘၣ်နၤဧၢတဲဝဲ သနာ်က့န့ၣ် သံတဂ့ၤဘၣ်နာ်က့သ့ၣ်န့ၣ် ဟိးတန့ၢ်လၢၤဘၣ်နၤ. ခဲန့ၣ်ကီၢ်သးဝးန့ၣ် တဲထီၣ်က့ၤဝဲ ကၠီဧၢ နခးတအံၤလီၤက့ၤဖဲထံနၤဧၢ သံတဂ့ၤဘၣ်. ပှၤတုၤလၢကီၢ်သးဝးန့ၣ် ကလုၢ်သီၣ်လီၤယဲလီၤ ကၠီၤမ့ၢ်န့ၣ် ဂီၤလီၤကဒါ ပာ်အူလီၤလံနၤဧၢ တဲဝဲ. ပှၤတကၠိတၤသူန့ၣ် ခီၣ်တဲာ်တဲာ်နၤ. ဝ့ၢ်ပုၢ်ဒ့ နလဲၤထံၣ်တၢ်ဟီလဲၣ်နၤ. နတၢ်အံၤဒီး ကၠီနၢ်ဟူမ့ၢ်ကီးဒီး နကျိသီၣ်လၢလီၢ်ခံတပၤဒီး ပှၤသးန့ၢ်တဒုလံယီၤတဲဝဲ သးက့ၤပာ်လၢန့ၣ် ထိးမံၤဖးကနီၤယီၤ သနာ်က့ဃုတဘၣ်နၤ ထံၣ်ဝဲတဒုယဲလီၤ. သးခးဒီးဆိကမိၣ်သးဒီး ပကးအီၣ်ဒီး လဲၤကၠီလၢကျဲအဂီၢ်ဒီး ကအီၣ်ဘၣ်တဘျုးသီနၤ. တၢ်တအိၣ်အလီၢ်ဒီးအီၣ်သ့လီၤယီၤ. သနာ်က့န့ၣ် ဆိကမိၣ်သးဟဲလူၤပိာ်နခီၣ်လီၢ်နၤဧၢနီၤ. သးကွၢ်ဃီၤလိၤလိၤဖဲနဟဲကျဲအံၤယီၤ သနာ်က့သးဟးကွၢ်တၢ်လၢသ့ၣ်ခံဝၣ်ခံလီၤသးန့ၣ် အ့ၣ် သးကွၢ်လၢတၤသူတဒုနၤဧၢနီၤ အိၣ်ဝဲပကၠီမတၤလဲၣ် လီၤဂာ်ဒ်သိးဝဲကွၢ်စုၣ်ကွၢ်လ့ၤနၤန့ၣ် သးကွၢ်တၢ်လၢသ့ၣ်ခီၣ်ထံးန့ၣ် အ့ၣ် ဒီးနၤတဂၤန့ၣ် ဆ့ၣ်နီၤခွဲးခွးမတၤလဲၣ်တဲတဘၣ်ဘၣ်. သးဆိကမိၣ်ဒုး သးမ့ၢ်တခးဘၣ်ဒုး ကပီၤလီၤနၤဒုး လီၤတံၢ်လံယီၤ. ပှၤဂ့ၤလၢသးထံၣ်ယိယဲလီၤနၤ. အ့ၣ် ပှၤ ကၠီၤမ့ၢ်န့ၣ် တဲထီၣ်ဝဲတၢ်ဘျုးတၢ်ဖှိၣ်လီၤ ဒ်ပူၤ မ့တမ့ၢ်လၢနၤဘၣ်ဒုး အ့ၣ် ဖုစၢၤလီၤယၤတထံၣ်တဘၣ်လီၤတၢ်မၤဝံၤနၤ. ပှၤအဝဲသ့ၣ်ခံဂၤန့ၣ်နီၤ ခဲန့ၣ်ကိးလီၤကါလီၤက့ၤဝဲတၤသူဒုန့ၣ် အဘ့ၣ်အကုနီၤ အညၣ်န့ၣ် အီၣ်ဝဲတလၢာ်ဘၣ်နီၤ ပာ်တ့ၢ်ဝဲတနီၤ သနာ်က့န့ၣ် တပာ်တ့ၢ်ခီလီဝဲဘၣ်နီၤ. ဃုန့ၢ်ဝဲဟီၣ်ခိၣ်လၢကပၢၤကပၢၤန့ၣ်နီၤ ဝဲၤဘၢဝးဘၢဝဲမူးမူးနီၢ်နီၢ်လီၤနီၤ. န့ၢ်ဝဲတၤသူဘ့ၣ်တအံၣ်ဘၣ်တဲဝဲ ဒ်သိးချီၣ်မး သးဃ့ဝဲကလၢၤကလၢၤနမံဒါသ့လီၤ တၢ်သ့ၣ်တဖၣ်န့ၣ်. ကၠီၤမ့ၢ်န့ၣ် ကၠီၤထီၣ်တၤသူဘ့ၣ်နီၤ ဒီးကီၢ်သးဝးန့ၣ် ထိလီၤခိၣ်ဒီးဟးက့ၤဝဲန့ၣ်လီၤ. ဟးက့ၤတုၤဝဲ အဝဲသ့ၣ်ပာ်ဝဲဒၣ်ထၢၣ်ဖိမီၤဖိအလီၢ်လီၤန့ၣ် အဝဲသ့ၣ်န့ၣ် ကိးလီၤကါလီၤက့ၤဝဲထိးမံၤဒ်န့ၣ်မုၢ်ဟါနၤ. ခဲန့ၣ်သးဃ့ဝဲတကး တကးတကးတကးနၤ ဒီပုၢ်ဝဲၢ်ခံဂၤန့ၣ် ကူၣ်လီၤမ့ၣ်အူဖးဒိၣ်နၤ. ကနၣ်ဝဲဖဲပှၢ်တဘ့ၣ်အံၤနီၤ ဖဲအဝဲသ့ၣ်မုၢ်နၤဟါဒံးဘၣ်န့ၣ် သနာ်က့တၢ်ဖိတၢ်လံၤဒုးဒီဒူၣ်လီၤနီၤ လၢဆံးဆံးသ့ၣ်တဖၣ်န့ၣ်နီၤ ကၠီၤမ့ၢ်န့ၣ်တဲဝဲကဲပုၢ်ဒ့ဧၢတဲဝဲ သးဆိကမိၣ်ဒီးတဘၣ်နီတမံၤဘၣ်နီၤ ကၠီတဲ တနၤညါဒုးဘၣ်ဒီးဒုး ပတ့ထီၣ်ဒ့ဖိကၠီဒုး တချုးခံတၢ်ခံလၢၤဘၣ်မးနီၤ. အဃိန့ၣ်ဒီး ပကကူၣ်က့ၤလီၤမ့ၣ်အူဖးဒိၣ်ဒီး ပကမံဖဲမ့ၣ်အူပူၤဃၢၤလီၤ. သနာ်က့န့ၣ် တဘၣ်နီတမံၤဘၣ်နၤ ကၠီတဲ. ခဲလီၤဒုး ကၠီၤမ့ၢ်န့ၣ် ကွၢ်ခိၣ်ကွၢ်ဃၢၤဝး ဝးဝးဝးနၤ တကံၤဖိမတၤဖိကိးလီၤနၤနီၤ ဒ်တၢ်ဆိကမိၣ်ဒုးဘၣ်နီတမံၤယဲၢ်ပၠးလဲၣ်ကၠီ နကနၣ်ကွၢ်တကံၤဖိမတၤဖိကိးလီၤဒီး ခဲန့ၣ်ဘျီန့ၣ်နီၤ အဝဲသ့ၣ်န့ၣ် အီၣ်အီဝဲဝံၤလီၤန့ၣ်နီၤ ပာ်လီၤသးလၢကအိၣ်ဘှံးအိၣ်သါဆၢကတီၢ်န့ၣ် ကၠီၤမ့ၢ်န့ၣ် ထုးထီၣ်က့ၤဝဲဒီးအပၢ်ဒီတဘ့ၣ်န့ၣ်လီၤနီၤ. သနာ်က့အပၢ်ကျိတခိၣ်န့ၣ်ဝံဝဲလီၤ, အပျီဒီးအတိၢ်န့ၣ် ဃဲၣ်လီၤဝဲဘံတံၢ်ဝဲဒီးသ့ၣ်ဃံၣ်မူးမူးနီၢ်နီၢ်လီၤ, ဝံဝဲနီၤ ဟးဝံဝဲလီၤပၢ်ကျိန့ၣ်, ဒီးအပၢ်ဒီတဘ့ၣ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ် ကၠီၤမဲန့ၣ်နၤဧၢ, လဲၤထီၣ်လၢတၢ်ချၢတစဲးဖိ ရိးထီၣ်တၢ်အူတၢ်ပီနီၤ ဒ်သိးအပၢ်မၤလိအီၤနီၤ အပၢ်ဟ့ၣ်တ့ၢ်အီၤသ့ၣ်တဖၣ်န့ၣ်, ခဲန့ၣ်ကဝီၤတအံၣ်လီၤဝဲစံကွီၤန့ၣ်ဖးလဲၣ်နၤဧၢ တဲဝဲအံၣ်ဘၣ်, ကဝီၤတအံၣ်လီၤဝဲဝံၤလီၤ ဆဲးတအံၣ်လီၤဝဲဒီတဘ့ၣ်န့ၣ်ဃဲနၤ, ဆဲးတအံၣ်လီၤဝဲဒီတဘ့ၣ်န့ၣ်ဝံၤလီၤနၤ ဟးက့ၤက့ၤဝဲဃဲဆ့ၣ်နီၤဝဲ. ခဲန့ၣ်ကီၢ်သးဝးန့ၣ် စးထီၣ်ဝဲ, ကၠီ, ဒီးဖျီၣ်နၤအံၤ, ဒီးနဖုအစုမ့ၢ်ခီၣ်မ့ၢ်ပာ်တ့ၢ်န့ၣ်ပှၤဒီး ပကဘၣ်သူအီၤလီၤ ဖုဒ့တဲဝဲ, တၢ်သ့ၣ်တဖၣ်အံၤလီၤလၢပဖိပလံၤစိၤနာ်က့သ့ၣ်န့ၣ် ပကဘၣ်ဟ့ၣ်သးဝဲသ့ၣ်ယ့ၣ်နီၤ ဖုဒ့, အဃိန့ၣ် နသ့ၣ်ညါတၢ်လီၤမ့ၢ်ဧါ နဖုန့ၣ်ဟးလံာ်ဟးလီၤလၢညါန့ၣ်, နပိာ်ဘၣ်အခံဒုးအနံၣ်အလါပှဲၤဒုးနသ့ၣ်ညါလီၤ. တၢ်တခါန့ၣ်ဧါကၠီ တၢ်တခါန့ၣ်ဒုးအရ့ဒိၣ်ဝဲသ့ၣ်ကၠီ, ပမံဒၣ်အံၤဒုး တၢ်ဖိတၢ်လံၤလၢဒူအကိး, တၢ်တဂ့ၤတဝါဘၣ်ဒုး, သနာ်က့ဒုး တၢ်ပလီၢ်ဂ့ၤန့ၢ်တၢ်အူနီၤ အဂ့ၤထီၣ်မုာ်နၤ. ခဲန့ၣ်ဘျီန့ၣ်နၤ ကနၣ်က့ၤဝဲတၢ်လီၤတူၢ်လီၤဆီတအိၣ်နီတမံၤလီၤနီၤ, ဒီပုၢ်ဝဲၢ်ခံဂၤန့ၣ် တဲသကိးတၢ်နံၤနူ နံၤနူနံၤနူနၤ, တကံၤဖိ ဒါဘီဖိကိးထီၣ်လံနၤ ပှၢ်တယုၢ်တညိတညိယ့ၣ်နီၤ. ခဲန့ၣ်ကီၢ်သးဝးန့ၣ်တဲထီၣ်က့ၤဝဲနၤဧၢ, ပှၢ်ကၠီဧၢနီၤ ဟဲတၢ်တဘျီညါအံၤဒုး အိၣ်တ့ၢ်က့ၤခံဂၤလီၤနီၤ, ဖုဖုဒုးလဲၤသဒၣ်ယၤလံနၤ, ပှၢ်သးသ့ၣ်နီၣ်ဘၣ်က့ၤလၢသးဖုဖုဆံးပျိၢ်ဂၤလဲၣ်နၤတဲဝဲ. မၤတဘၣ်ဘၣ် ဒ့ဖိ, နီၣ်ဘၣ်နာ်က့သ့ၣ်န့ၣ်နီၤ ကၠီနာ်က့သ့ၣ်နီၣ်ဘၣ်က့ၤ မၤတဘၣ်ဘၣ်, တၢ်လၢတၢ်သံန့ၣ် ပမၤမူထီၣ်တသ့နီတဂၤဘၣ်နီၤ, တၢ်လၢတၢ်သံန့ၣ် ပမၤသံညီလီၤ ဒ့ဖိတဲဝဲ, တၢ်လၢတၢ်မူခါန့ၣ်နီၤ ပမၤမူထီၣ်တသ့ဘၣ်နၤ, မၤတဘၣ်ဘၣ်, အဝဲက့ၤဝဲလၢအဂ့ၤအဝါလံနီၤ, ဆိကမိၣ်ထွဲတဂ့ၤဒ့ဖိ, ပကမံ ပကစဲးသူၣ်ထီၣ်က့ၤပတၢ်အိၣ်မူခါဆူညါနီၤ, ဒ်သိးပလူၤထီၣ်ဝဲနဖုခီၣ်လီၢ်ကချုး ပံပၢ်ခိၣ်ကတုၤသိးနဖုအဂီၢ်န့ၣ်နီၤ ပကဘၣ်ဟးအီၣ်ပှၢ်မဲာ်ဆူၣ်, ပှၢ်လၢအဒိၣ်ဒိၣ် ပှၢ်လၢအဆူၣ်ဆူၣ်နီၤ, ပှၢ်လၢပှၤလဲၤတတုၤက့ၤတုၤမးသ့ၣ်တဖၣ်န့ၣ် ဒ့ဖိ, သနာ်က့န့ၣ် မၤအါထီၣ်ပတၢ်လဲၤခီဖျိနၤ, ပှၢ်ခဲန့ၣ် ကီၢ်သးဝးန့ၣ် ကနၣ်ဝဲကၠီၤမဲန့ၣ် တဲဒၣ်ကယီကယီကယီ, ပှၤဝဲဒုးဘၣ်ဒီး ပာ်လၢသရၣ်ကဲမုာ်နီၤ, သနာ်က့န့ၣ် ပာ်ဒိၣ်ပာ်ထီဝဲကၠီၤမဲလီၤ, တၢ်လၢကီၢ်သးဝးန့ၣ်မ့ၢ်နီၤ. ခဲန့ၣ်ဘျီန့ၣ် နမ့ၢ်ဘၣ်တဲလၢဖုန့ၣ်နီၤ အဝဲသ့ၣ်ခံဂၤန့ၣ် မံဝဲတုၤလၢမုၢ်ဝါထီၣ်ဘျီန့ၣ်နီၤ တၢ်တကဲထီၣ်သးဝဲသ့ၣ်နီတမံၤဘၣ်နၤ ပှၢ်တဘ့ၣ်န့ၣ်တဲဝဲ. ခဲန့ၣ်ဒီးသံထီၣ်က့ၤဝဲနီၤ တၢ်ညၣ်ကၢ်သ့ၣ်တဖၣ်မတၤဘိၣ်ထီၣ်ဝဲ ဝံထီၣ်ဝဲထၢၣ်ဖိမီၤဖိဒီးကျိဒီးဝၣ်န့ၣ် စဲးထီၣ်ဝဲလၢမုၢ်ထီၣ်ကလံၤထံးတက့ၢ်န့ၣ်လီၤ. လဲၤလံနီၤ, ပှၢ်သံပူၤပှၢ်ပူၤဒုးမ့ၢ်မုၢ်ထီၣ်ဧါ မုၢ်နုာ်ဧါ ကလံၤစိးဧါ ကလံၤထံးဧါနၤ လဲၤခီလီၤဝဲပှၢ်ဘၣ်ကိးတကွဲးကွဲးန့ၣ် တၢ်လီၢ်ဒီးမ့ၢ်တဲန့ၣ်နီၤ သ့ၣ်ဒိၣ်ကျိၤသွါအါ, နကွၢ်ကၠိတၢ်အခိၣ်အဃၢၤဒုးဖျါတယံၤဘၣ်နီၤ, မ့ၢ်မုၢ်ထီၣ်ဧါ မုၢ်နုာ်ဧါ န့ၢ်ကဒါလီၢ်ခံဧါ, မ့ၢ်လဲၤလၢမဲာ်ညါတယၤတဘၣ်ဘၣ်နီၤ ပဝဲခံဂၤန့ၣ်နီၤ တတဲပိၢ်တဲအါတၢ်ဘၣ်, ပိာ်လိာ်သးခံဒီးလဲၤဝဲန့ၣ်လီၤ. လဲၤတလဲၤ လဲၤတလဲၤနၤဧၢ, ပှၢ်တကၠိဖိန့ၣ် တဲဝဲပိၢ်န့ၣ်မ့ၢ်နီၤ နၢ်ဟူဝဲလၢအယံၤန့ၣ် လီၤဂာ်ဒ်သိးပှၤကိးကၢ်ဝဲသ့ၣ်နီၤ သ့ၣ်သီၣ်နၤဧၢတဲဝဲ, ပှၤကိးကၢ်သ့ၣ်သီၣ်န့ၣ်နီၤ ဒီပုၢ်ဝဲၢ်ခံဂၤန့ၣ် ကဒိးဝဲနၢ်ကယီ ကယီကယီအ့ၣ်ဟ့, ခဲန့ၣ်ကၠီၤမဲန့ၣ် ကနၣ်ဝဲပှၤတဝီအိၣ်လၢညါဖျၢၣ်လၢအသု သ့ၣ်သီၣ်ကဒၢကဒၢကဒၢနၤ, ကဲဖုဒ့တဲဝဲ, မုၢ်ကီးနၢ်ဟူယၤလီၤဂာ်ပှၤကိးသ့ၣ်ကိးဝၣ်သီၣ်လဲၣ်ကၠီတဲ, ခဲန့ၣ်လီၤန့ၣ် ကီၢ်သးဝးန့ၣ် ဒိးက့ၤဝဲနၢ်ကယီ ကယီကယီ ပှၢ် မ့ၢ်ဒီးယီတဲတၢ်န့ၣ် ကဲကဲကဲ ပကထိလီၤခိၣ်ဖဲလိၤလိၤလီၤယီၤဧၢတဲဝဲ, ဘၣ်ပိာ်နၤမ့ၢ်တိဒီးပှၤတဝီဖျၢၣ်ဒုးကနၣ်ဒုးဘၣ်ဒီး ပှၢ်ဖးဒိၣ် သံၣ်ပူၤပှၢ်ပူၤလဲၤလဲၤလီၤ တၢ်လီၢ်ဝဲဒုး ပကဘၣ်အိၣ်ညီဖဲနၤကၠီတဲဝဲ, တၢ်လၢပကဲထီၣ်မိၤဆိဒုး ပကဘၣ်အိၣ်လၢသံၣ်ဒိၣ်ပှၢ်ဒိၣ်ပူၤလီၤနၤ, ခဲန့ၣ်ဒီပုၢ်ဝဲၢ်ကဲဒုးတမၤယံာ်မၤနီၢ်ဘၣ်နီၤ, အတၢ်န့ၣ်လဲၤဝဲဒုးတမီၢ်ဘၣ်နီၤ သနာ်က့တတုၤထီၣ်ဒံးဘၣ်နီၤ လီၤဘှဲထီၣ်လံနၤ, ဟုဖၢဒုးကိးမးကြူးကြူးကြးကြး ကြူးကြူးကြးကြးနၤဧၢ တၢ်လၢကၠီၤမဲန့ၣ် တဲထီၣ်ဝဲကဲဖုဒ့ဧၢ တၢ်ဝဲဒုး ပကအီၣ်မ့ၤအီထံ ဖီတ့ၢ်အီၣ်မ့ၤဘၣ် ပကလဲၤစဲးလဲၤက့ၤလီၤနီၤ, သနာ်က့ဒီးမ့ၢ်ခီလီၤလၢတဝီပူၤဒုး ပတအီၣ်မ့ၤလၢၤဘၣ်မ့ၢ်နီၤ, သနာ်က့ဒီးပကလဲၤဃ့မံဖဲတဝီန့ၣ် ပှၤဒူဖိသဝီဖိသ့ၣ်တဖၣ်ဒီးနီၤ ကဒုးမံပှၤလီၤ, သနာ်က့န့ၣ် ပကအီၣ်ဆိမ့ၤအီၣ်ဆိထံနီၤ အဝဲသ့ၣ်န့ၣ် ဖီတ့ၢ်အီၣ်အီၣ်ဝံၤဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ ထိလီၤခိၣ်ဒီးလဲၤထီၣ်ဝဲဒၣ်ဖဲပှၤကိး သ့ၣ်ကၢ်သီၣ်လီၢ်န့ၣ်နၤဧၢ, လဲၤတလဲၤ လဲၤတလဲၤနၤ ပှၢ်ကွၢ်ကၠိဝဲတဘိတယံၤန့ၣ်နၤ ထံၣ်ဝဲတဝီတဖျၢၣ်နီၤ, ထံၣ်ဝဲတဝီတဖျၢၣ်န့ၣ်ဒၣ်ဒုး တဝီဒုးဟံၣ်ခိၣ်ကိၣ်ဖဲအဖျၢၣ် 10 ဘျဲၣ်ဃၣ်ဃၣ်လီၤနၤတဲဝဲ, ပှၢ်မုၢ်လီၤယံၤပၠးဘီ ဘီဘီဘီနၤ ပှၢ် ပှၤဒူဖိသဝီဖိသ့ၣ်တဖၣ်န့ၣ် ဟးအိၣ်သကိးလိာ်သးဒီးဖိဒံဖိသၣ်ဒီးထွံၣ်ဒီးထိးဒီးဆီဒီးထိၣ်ဒ့ၣ်နၤဧၢ, ပံပံပၢ်ပၢ်ကယၢ်န့ၣ် မုၢ်တမံၤယံၤနၤတဝီဖျၢၣ်န့ၣ်တဲဝဲ, ကွၢ်ကၠိက့ၤဝဲလၢတဝီဖျၢၣ်န့ၣ် အဃၢၤဝးဝးန့ၣ်နၤ ပှၤဃုာ်န့ၣ်ဖျါဝဲတဘ့ၣ် တဘ့ၣ်တဘ့ၣ်နၤ, ဃုာ်ဒုးတဘ့ၣ်ဘ့ၣ်ဒုးဖးလဲၢ်ဖိညါ တဲဝဲပိၢ်န့ၣ်မ့ၢ်နီၤ. ပှၢ်ကီၢ်သးဝးဒီးကၠီၤမဲန့ၣ် ဆ့ၣ်နီၤအိၣ်ဘှံးဝဲကယီ ကယီကယီ ပှၢ်ဒ့ဖိန့ၣ် ကွၢ်ဝဲဒ်အတဝီဖျၢၣ်မ့ၢ်တၢ်ဃံတၢ်လၤတခါအံၤနီၤ, မ့ၢ်ဃံလၤထဲထဲညါလဲၣ်. တလိၣ်ကွၢ်ပတဝီလဲၣ်နီၤ, ပတဝီဒုးနထီၣ်လၢကစၢၢ်ခိၣ်န့ၣ် နကွၢ်ကၠိလီၤကွၢ်နီၤ, ဆူၣ်ခ့တဂ့ၤယါနီတစဲးဘၣ်နၤ. နကွၢ်ဝဲဒ်အံၤ တဝီလၢအံၤဒီး န့ဆၢၣ်တၢ်ဘၣ်တံၤတၢ်ဃံတၢ်လၤဂၤအံၤနီၤ. ပှၢ်ဒီးလၢကၠီၤမ့န့ၣ် တဲလီၤတၢ်ယါလီၤန့ၣ် အကလံၤန့ၣ် ဟဲထီၣ်ဝဲကဖီ ကဖီကဖီ အ့ၣ်အ့ၣ် ကီၢ်သးဝးန့ၣ် တူၢ်ဝဲဒၣ် ထံၣ်ဝဲတဝီဖျၢၣ်ဒုး ထုးန့ၢ်အသူၣ်အသးတပှၢ်လီၤနာ်က့န့ၣ်. ကဲ ကၠီဧၢ ပမၤယံာ်မၤနီၢ်လီၤတသ့ဘၣ်နၤ, ပကထိလီၤခိၣ်ဒီးပကလဲၤလီၤ. ခဲန့ၣ် အဝဲသ့ၣ်န့ၣ် လီၤဝဲကစၢၢ်န့ၣ်နီၤ, လီၤဝဲကယီကယီကယီနၤ တုၤဖဲတဝီကတီၢ်ထံးန့ၣ်နၤ. ပှၢ်ကၠိဝဲဒူဖိသဝီဖိသ့ၣ်တဖၣ်န့ၣ်နၤဧၢနီၤ, ကျီသ့ကျီဝၣ်သီၣ်မးတုၤတၢ်တုၤတၢ်နီၤ. တၢ်ဆၢကတီၢ်အဝဲန့ၣ်နီၤ ဘၣ်လၢပှၤဒုးထီၣ်ဟံၣ်ခိၣ်ဒီး ပှၤသူၣ်ထီၣ်ဟံၣ်အဆၢကတီၢ်လီၤ. တၢ်ကိၢ်ထီၣ်သီသီမး မ့ၢ်တဲနီၤ, တၢ်ကိၢ်ထီၣ်ဒုးတမံၤလၢသီသီဖိယ့ၢ်လၢၤဘၣ်နၤ. သနာ်က့န့ၣ်ဒီး ဘၣ်လၢပှၤသူၣ်ထီၣ်ဟံၣ်သူၣ်ထီၣ်ဃီအဆၢကတီၢ်အံၤလီၤနၤ. ခဲန့ၣ်နၤ ပှၤဒူဖိသဝီဖိသ့ၣ်တဖၣ်နီၤ တံၢ်ထီၣ်ဒဲအိၣ်သူၣ်ထီၣ်ဟံၣ်အိၣ်နၤဧၢနီၤ, လဲၤလီၤဝဲဖဲတဝီပူၤန့ၣ် ကယီကယီကယီနၤ. ဖါတံၢ်သ့ၣ်တဖၣ်န့ၣ် တံၢ်ထီၣ်ဟံၣ်န့ၣ် အိၣ်ခံဂၤသၢဂၤယံၤနၤ. ကွၢ်ကၠိဝဲအ့ၣ်ဟံးနၤ ပှၤခံဂၤပှၤတမှံၤမုၢ်နီၤ ဟဲဃုခးအီၣ်တၢ်နၤ, ကဘၣ်မ့ၢ်မီၤဆိနၤဧၢ. ကွၢ်ကၠိလီၤဝဲန့ၣ်နၤ, ဝ့ၢ်ဖိဒိၣ် ပလီၢ်သုဒၣ်အံၤ, ဒီးသုအိၣ်တဝီဖဲလဲၣ်နၤ, ဒီးကျိတဝၢ်နၤ သုကဲပှၤဃုခးအီၣ်တၢ်ဖိဧါသုသု. ကၠီၤမ့ၢ်န့ၣ် တဲထီၣ်ဝဲတံၢ်ဧၢနီၤ ပဃုခးအီၣ်တၢ်နၤ, ပဆိကမိၣ်သးဒီး တဝီတအိၣ်နီတဖျၢၣ်ဘၣ်နီၤ, ဆိကမိၣ်သးအိၣ်ကနဲသံၣ်ပူၤပှၢ်ပူၤလီၤ. ဟဲထီၣ်ဝဲလိၤလိၤဒီးနၢ်ဟူလၢ နသုကိးသ့ၣ်ကိးဝၣ်ကၢ်သီၣ်နၤဧၢ, ဒီးပှၤတံၢ်ထီၣ်ဟံၣ်တံၢ်ထီၣ်ဃီနၤ, သီၣ်မးတုၤတၢ်တုၤတၢ်ကဒၢကဒၢကဒၢနီၤ. ပဆိကမိၣ်ဒုးတဝီကအိၣ်ကဲဖျၢၣ်ဖျၢၣ်နၤ တံၢ်တဝဲ ပဟဲဒီးပတိၢ်ဝဲနသုတဝီန့ၣ်. ဖိဒိၣ် ဟဲဆ့ၣ်နီၤအိၣ်ဘှံးအိၣ်သါဆိပာ်စၢၤလံအံၤနၤ တံၢ်ဒဲး, ခဲအံၤဒီး တထံၣ်ကံထံၣ်လီၤဒီးဝံၤယ့ၢ်လီၤ, သနာ်က့ဒီးကအိၣ်ဘှံးအိၣ်သါယ့ၢ်လီၤနၤ. ခဲန့ၣ် ကၠီၤမ့ၢ်န့ၣ် ကီၢ်သးဝးန့ၣ်နီၤ လဲၤအိၣ်ဘှံးဝဲဖဲ ပှၤတံၢ်အီၣ်ဝဲလဲၣ်နီၤ, ပှၤတံၢ်ထီၣ်ဝဲဟံၣ်အခီၣ်ထံးန့ၣ် ဆ့ၣ်နီၤအိၣ်ဘှံးလီၤန့ၣ်နၤ, ဖါတံၢ်ဂၤန့ၣ် ပာ်လီၤန့ၢ်ဝဲထံချီဖိမတၤဖိယ့ၢ်တဲဝဲ, ဒီးပအံၤဟၢန့ၣ်မ့ၢ်နီၤ. ကဲဖိဒိၣ်တဲဝဲ မၤထီၣ်ဂံၢ်ထီၣ်ဘါစဲးဖိအံၤလံ, ပအံၤဟၢ ပအံၤပှၤကစၢၢ်ခိၣ်ဝံၣ်မးနၤတဲဝဲ, အံၤန့ၣ်ထံချီဒီး ပာ်လီၤကီၢ်သးဝးဒီး ကၠီၤမ့ၢ်န့ၣ် ကွၢ်လီၤဝဲကယီကယီတချုးအီၣ်ထီၣ်ဝဲန့ၣ် တၢ်လၢကီၢ်သးဝးန့ၣ်နီၤ ဘံၣ်လီၤမဲာ်ကွံာ်နီၤ. ကီၢ်သးဝးန့ၣ် ဘံၣ်လီၤမဲာ်အဆၢကတီၢ်န့ၣ်နီၤ သ့ၣ်ညါဝဲ တဝီဖျၢၣ်ဒုးအိၣ်ဒီးပှၤဂဲၤတၢ်အူတၢ်ပီသ့တဂၤမုၢ်နီၤ. သနာ်က့ဒုးဖဲပှၤဘှီဟံၣ်ဘှီဃီအကျါတပာ်ဘၣ်, ပှၤဂဲၤတၢ်အူတၢ်ပီတဂၤန့ၣ်မ့ၢ်နီၤ. ဖဲသဝီဖျၢၣ်န့ၣ်ပူၤဒုး ပှၤပာ်ကဲအီၤဒိၣ်မးနီၤ, မ့ၢ်ဝဲဒၣ်နီၣ်ဂံၢ် 1 လီၤမ့ၢ်နီၤ. ဖဲသဝီဖျၢၣ်န့ၣ် သနာ်က့ကီၢ်သးဝးဒီးကၠီၤမ့ၢ်ဒုး ကီၢ်သးဝးဒုးသ့ၣ်ညါဝဲကယီကယီနီၤ, ဒီးကၠီၤမ့ၢ်ဒုးမၤသးတၢ်သ့တၢ်ဘၣ်အါတစဲးလီၤ ဝဲသ့ၣ်ညါဝဲလီၤ. သနာ်က့န့ၣ်နီၤ အီၣ်ဝဲထံချီဒီး ပအံၤဟၢန့ၣ်လီၤနီၤ. ဒီပုၢ်ဝဲၢ်ခံဂၤန့ၣ် အီၣ်ဝဲပအံၤဟၢဒီးထံချီမတၤဝံၤလီၤန့ၣ်နီၤ, ခဲန့ၣ် ပှၤဒူဖိသဝီဖိလၢဘှီထီၣ်ဟံၣ်သ့ၣ်တဖၣ်န့ၣ်ဝံၤယ့ၢ်နၤ. ကဲဖိဒိၣ် နသုတၢ်အံၤဒီးကလဲၤခီလဲၣ်အံၤ ကလဲၤမံလၢသဝီသးပှၢ်ဟံၣ်ဧါ. မ့တမ့ၢ်ဘၣ်နီၤ ကလဲၤမံဝဲဒၣ်လၢ အဝဲဖုတဂၤန့ၣ်ဟံၣ်ဧါနီၤ. ဖုတဂၤဒုးအိၣ်ဖဲသဝီဖျၢၣ်ပူၤ ပာ်ဒိၣ်ပာ်ကဲအီၤဒီး ဘၣ်ဃးသရၣ်တၢ်အူတၢ်ပီတဂၤလီၤ တဲဝဲ. ခဲန့ၣ်လီၤန့ၣ်နီၤ နအဲၣ်ဒိးလဲၤမံလၢ တံၤအံၤ သူၣ်ထီၣ်ဟံၣ်အကျါအံၤ ဟံၣ်တဖျၢၣ်ဂ့ၤဖျၢၣ်ဂ့ၤန့ၣ်လီၤနီၤ. ပတဝီဝံၤပှၤတမှံၤတပျီၤမ့ၢ်ဟဲတုၤန့ၣ် ပတူၢ်လိာ်ခီဆၢ ဆၢအီၤလၢမုာ်လီၤဖိဒိၣ်တဲဝဲ. ခဲန့ၣ် ကၠီၤမ့ၢ်န့ၣ် ကနၣ်တၢ်ယၢ်ခီ ယၢ်ခီယၢ်ခီလီၤန့ၣ် ပှၤတကၠိန့ၣ် တဝီသးပှၢ်န့ၣ် ပၢၢ်ထီၣ်လံ ဒီးဖုသးပှၢ်ဂဲၤဝဲတၢ်အူတၢ်ပီတဂၤန့ၣ်မ့ၢ်နီၤ. သနာ်က့တမံၤလၢတၢ်အူတၢ်ပီသူဝဲ, တၢ်အူတၢ်ပီလၢပကတဲမးနီၤ ကူစါယါဘျါဝဲညီ မၤနၢၤဝဲတၢ်တဂ့ၤတဝါသ့ၣ်တဖၣ်လီၤတဲဝဲ. ဟဲဝဲကယီကယီကယီလီၤ ပှၤခဲန့ၣ် ကီၢ်သးဝးဒီးကၠီၤဘဲန့ၣ်နီၤ ကွၢ်ဝဲ ပှၤဟဲခံဂၤဒုးလီၤဆီနီၤ, ကဘၣ်မ့ၢ်တဝီသးပှၢ်နၤ. ခဲန့ၣ် ဖါတံၢ်ဂၤတဲထီၣ် ဖိဒိၣ်ဘၣ်ပိာ်နၤဧၢ, သနာ်က့န့ၣ် တဝီသးပှၢ်ဒီးဖုဖးဒိၣ်န့ၣ်ဟဲလံတဲဝဲ. သနာ်က့န့ၣ် တဲသကိးကွၢ်ထီၣ်တၢ်တစဲးဖိနီၤ, အံၤ သူၣ်ဂ့ၤသးဝါမး တဝီသးပှၢ်အံၤတဲဝဲ. ခဲန့ၣ်ဘျီန့ၣ် ဟဲတုၤလီၤန့ၣ်နၤ တဝီသးပှၢ်န့ၣ် ဆၢဂ့ၤဆၢဝါဝဲနီၤ ကၠီၤမဲဒီးကီၢ်သးဝးနၤ, အိၣ်ဆူၣ်အိၣ်ချ့ဖိဒိၣ်တဲဝဲ, တံၤမ့ၢ်အိၣ်ဆူၣ်အိၣ်ချ့နၤ. ဖုသးပှၢ်တဲထီၣ်ဝဲတပလီၢ်ဖုလံတဲဝဲ, အိၣ်ဆူၣ်အိၣ်ချ့နၤ, ဖုအိၣ်ဆူၣ်အိၣ်ချ့တဲဝဲ. ကဲသုဒၣ်သုကဲပှၤတမှံၤတပျီၤဧါ သုဒၣ်အံၤ, ကဲပှၤတမှံၤတပျီၤနၤ. တံၤဧၢ တဲဝဲ နကွၢ်ကွၢ်ပမဲာ်သၣ်မးတၢ်, နတဝီပူၤဒုး ပဟဲတတုၤနီတဘျီ, ပဟဲတုၤတတၢတဘျီလီၤတံၤ. ဒီးတမံၤတမံၤဂ့ၤန့ၣ်နၤ ပှၤဒူဖိသဝီဖိသ့ၣ်တဖၣ်တဲသုယါလီၤ. ဒီးပှၤဒူဖိသဝီဖိသ့ၣ်တဖၣ်တတဲ ပှၤလၢလဲၤမံတဝီသးပှၢ်ဟံၣ်သ့ၣ်န့ၣ်နီၤ က့ၤမံလၢအဝဲသ့ၣ်ဟံၣ်သ့ၣ်န့ၣ် သနာ်က့ဒီးပဟဲဒၣ်ဒုးမုၢ်ဘၣ်လီၤလံနၤတံၤတဲဝဲ. သနာ်က့ဒီးတဖျၢၣ်ဂ့ၤတဖျၢၣ်ဂ့ၤန့ၣ်လီၤ တဘၣ်နီတမံၤဘၣ် တၢ်လၢကၠီၤမဲန့ၣ်တဲထီၣ်ဝဲမးနီၤ. ခဲန့ၣ်ဘျီန့ၣ် တဝီသးပှၢ်န့ၣ် တဲထီၣ်က့ၤဝဲနီၤ ကဲဖိဒိၣ် တမံၤတမံၤဒီး တံၤဒုးတမ့ၢ်လၢပာ်ဒိၣ်ပာ်ထီသးတမ့ၢ်ဘၣ်နီၤ, တံၤဒုးကဲဝဲဒၣ်တဝီသးပှၢ် တဝီဖျၢၣ်အခိၣ်ကျၢၢ်လီၤနီၤ. သနာ်က့န့ၣ် က့ၤမံအိၣ်သကိးတံၤလၢန့ၣ် တံၤကတူၢ်လိာ်ခီဆၢသု, သုဒၣ်သုအီၣ်မ့ၤအီထံဝံၤလံဧါအံၤ, အီၣ်မ့ၤအီထံဝံၤလံတံၤ. ဒီးလ့ဒီးတံၤသ့ၣ်တဖၣ်အံၤ ခံဂၤသၢဂၤအံၤ သူၣ်ထီၣ်ဘှီထီၣ်ဟံၣ်ဒီး ပာ်လီၤန့ၢ်ပှၤပအံဖိမတၤဖိထံချီဖိ ဟုဘၢကးထီၣ်လံတံၤဧၢ တၢ်ဘျုးတၢ်ဖှိၣ်လီၤနၤ. ခဲန့ၣ်ဒီးပိာ်ထီၣ်ဝဲတဝီသးပှၢ်အခံန့ၣ်လီၤ. ကၠီၤမဲန့ၣ်ကီၢ်သးဝးန့ၣ်ဝဲ တီၤထီၣ်ဝဲတဝီသးပှၢ်ခံထီၣ်န့ၣ်နီၤ. ခဲအံၤန့ၣ်ဒီး လဲၤထီၣ်ဝဲတဝီသးပှၢ်န့ၣ်နီၤ. လဲၤထီၣ်တုၤဝဲတဝီသးပှၢ်ဟံၣ်လီၤ တဝီသးပှၢ်န့ၣ် ဒါလီၤချီၣ်နၤဧၢ ဆၢဂ့ၤဆၢဝါမုၢ်နီၢ်နီၤ တူၢ်လိာ်ခီဆၢနၤ. ခဲန့ၣ်ဖုသးပှၢ်န့ၣ်နၤဧၢ တထံၣ်က့ၤထံၣ်လီၤ တတဲတၢ်နီတဝီနၤဧၢ, ကွၢ်ဃီၤဝဲ ကၠီၤမဲန့ၣ်ကီၢ်သးဝးန့ၣ် ဘျးဘျးဘျးနီၤ. ကၠီၤမဲန့ၣ်ကျ့ၣ်အီၤဘျးဘျးအံၤလီၤနီၤ. မၤသးကီၢ်သးဝးဒုး မၤသးဆၢကတီၢ်ဖဲန့ၣ် ညၣ်ဘီၣ်န့ၣ်နီၤ. သနာ်က့န့ၣ်ဒုး ဖိသၣ်ဒုးအိၣ်လီၤ ဖိသၣ်ဒိၣ်ထီၣ်သီကျီၤလီၤယဲန့ၣ်မ့ၢ်နီၤ. ခဲန့ၣ်ဘျီန့ၣ်နၤ ဖုသးပှၢ်န့ၣ် တဲထီၣ်က့ၤဝဲတဝီသးပှၢ်ဒီး ကဲ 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 ကဲနီၤ. တဝီသးပှၢ်ဧၢ ခဲအံၤဒုး ဖိသၣ်ခံဂၤဒုး ဟဲက့ၤဟဲတုၤဘၣ်ဝဲဖဲနဟံၣ်ဒုးဂ့ၤဂ့ၤဝါဝါလီၤနီၤ. သနာ်က့ဒုး တၢ်လီၤတူၢ်လီၤဆီဒုးအိၣ်နီတမံၤဘၣ်နၤ သးကထိလီၤခိၣ်ဒီးကက့ၤယိၣ်လၢသးဟံၣ်တပဲာ်ဖိအီၤတဲဝဲ. ဖုဧၢ က့ၤအီၤက့ၤအီၤတဘၣ်နီတမံၤဖု ဖိသၣ်ခံဂၤအံၤသးကံထီၣ်ဝဲမူဒါနၤ. ဖုသးပှၢ်န့ၣ် ထိလီၤခိၣ်လီၤက့ၤဝဲန့ၣ်လီၤဒီး ခဲန့ၣ်ကီၢ်သးဝးဒီးကၠီၤမဲန့ၣ်နီၤ. ခဲန့ၣ်ဒီး တဝီသးပှၢ်န့ၣ် ဒွဲၣ်ကပီၤန့ၢ်ဝဲသ့ၣ်မ့ၣ်အူဖးဆါနၤ. ခဲန့ၣ်တဲသကိးတၢ်တဝီသးပှၢ်န့ၣ် တဲသကိးတၢ်တဝီသးပှၢ်လီၤပှၤ တကၠိဖိန့ၣ်နီၤ တကံၤဖိဒးဘီဖိကိးထီၣ်လံနၤ ရ့ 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 ပှၤသဝီဖျၢၣ်ဒုး ဟံၣ်ဘၣ်ကိးဖျၢၣ်ဖျၢၣ်လၢပှၤမံဆိဝဲသ့ၣ်တဖၣ်န့ၣ်မ့ၢ်နီၤ. မ့ၣ်အူကပီၤန့ၣ် ပူၤဖျၢၣ် ပူၤဖျၢၣ်ပူၤဖျၢၣ်နၤ. ကီၢ်သးဝးန့ၣ် တကၠီၤမဲခံဂၤန့ၣ် ဟးဒီဒီနံၤလီၤပှၢ်မၤသးတၢ်တနံၤန့ၣ် ဘၣ်သးမံဆိဒီးနၤတဲဝဲ. ကၠီၤမဲန့ၣ်တဲထီၣ်ဝဲကဲ တံၤဧၢနီၤ ပှၤတနံၤညါဒုးဒီး အီၣ်ပၠးတၢ်ခံဝီန့ၣ် ဟးပၠးဒီဒီနံၤညါနၤ. လီၤဘှံးဒုးတလီၤဘှံးထဲန့ၣ်တၢ်ဘၣ်နၤ တံၤတဲဝဲ ပှၤဘၣ်သးမံညီနၤ တၢ်မံတၢ်ဂဲၤဂၤမ့ၢ်အိၣ်ဖဲလဲၣ်တဲတဘၣ်ဘၣ်. တၢ်တနၤညါလီၤတူၢ်လီၤဆီဂ့ၤမးနၤဧၢ ဘၣ်သးမံညီဖးဒိၣ်ဖိ. ခဲန့ၣ်ဘျီ ကီၢ်သးဝးန့ၣ် တဲထီၣ်က့ၤဝဲအုဒီးကၠီ တဲတၢ်ခါန့ၣ်ဒုးမ့ၢ်ယနၤ, သးနာ်က့ၤသ့ၣ်ယၤအံၤယနၤကၠီတဲဝဲ. ခဲန့ၣ်တဝီသးပှၢ်န့ၣ် ကွၢ်ဝဲကယီကယီ ဖိသၣ်ခံဂၤဒီး ဘၣ်သးဘၣ်သးမံဖးဒိၣ်နီၤ. ခဲန့ၣ်ဘျီဒီး မ့ၢ်ဘၣ်တဲလၢဖုၣ်န့ၣ်နီၤ တချုးလၢတဝီသးပှၢ်န့ၣ်က့ၤဒံးဘၣ်န့ၣ်နီၤ တဝီသးပှၢ်န့ၣ် ဘၣ်ယိၣ်ဘၣ်ဘီလၢဖုသးပှၢ်တဂၤအံၤ, ဘၣ်ဘျီဘျီအိၣ်ဒီးအဝဲမၤထီၣ်တၢ်အူတၢ်ပီသူတဘျီဘျီနီၤ. အဝဲမၤပျံၤမၤဖုးဝဲပှၤနမှံၤသ့ၣ်တဖၣ်အံၤန့ၣ် တဝီသးပှၢ်န့ၣ်နီၤ တဲပလီၢ်ပာ်ဝဲဒၣ်ဖိဒိၣ်ခွါခံဂၤအံၤ, သနာ်က့တၢ်လၢတဝီသးပှၢ်န့ၣ်သ့ၣ်ညါဝဲလီၤ. တၢ်လၢမိၤဆိဟးဖျိးလီၤပူၤဂၤပူၤဂၤယဲအံၤ, တမ့ၢ်မိၤဆိမုၢ်ဆ့ၣ်မုၢ်ဂီၤဘၣ်နီၤ, တၢ်သ့တၢ်ဘၣ်အိၣ်မးန့ၣ် ဟးအီၣ်ပှၢ်လၢအဒိၣ်ဒိၣ်တၢ်လီၢ်လၢအယံၤလီၤ. ခဲန့ၣ်ဘၣ်ယိၣ်လၢတၢ်ကကဲထီၣ်သးဒိၣ်ဒိၣ်မုၢ်မုၢ်မးနီၤ. ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ် တဲထီၣ်က့ၤဝဲကဲဖိဒိၣ်ဧၢ နသုခံဂၤအံၤ, တၢ်မ့ၢ်လီၤတူၢ်လီၤဆီ တၢ်မ့ၢ်သီၣ်မ့ၢ်သဲနီၤ, တၢ်ကလုၢ်သ့ၣ်တဖၣ်န့ၣ်နီၤ, တၢ်လီၤတူၢ်လီၤဆီလၢနသုထံၣ် နသုတထံၣ်ဘၣ်နီတဘျီဘၣ်န့ၣ်နီၤ, မ့ၢ်သီၣ်မ့ၢ်သဲဘၣ်ဖဲနခိၣ်နဃၢၤ, ဖဲသးဟံၣ်သးဃီအကပိာ်ကပၤမ့ၢ်ဂ့ၤနီၤ, သနာ်က့န့ၣ် စံၣ်လီၤကွၢ်တဂ့ၤနီၤ, ဖိဒိၣ်အိၣ်ဖဲသုလီၢ်သုကျဲနီၤ, မုၢ်မ့ၢ်ဝါထီၣ်မးန့ၣ်, နမ့ၢ်ဘူၣ်သးစံၣ်လီၤဒီးစံၣ်လီၤသ့လီၤမးနီၤ. တဝီသးပှၢ်န့ၣ်က့ၤလီၤနၤ. တဝီသးပှၢ်န့ၣ်က့ၤဘျီဒီး ကွၢ်ခိၣ်ကွၢ်ဃၢၤဝးဝးဝးလီၤဂာ်ပျံၤတၢ်ကယီကယီနီၤ, က့ၤဝဲလီၤဒၢးလီၤမ့ၢ်နၤ, တဝီသးပှၢ်န့ၣ် ဖိသၣ်ခွါပှၢ်နၤဧၢ, အိၣ်တဂၤလီၤနီၤ, တဲဝဲ, ဖိသၣ်ခွါပှၢ်မးနီၤ. ခဲန့ၣ်ဘျီန့ၣ်နၤ, ကီၢ်သးဝး ကီၢ်သးဝးဒီးကၠီၤမဲန့ၣ်သ့ၣ်ညါဝဲလံနီၤ, တၢ်ဘၣ်မနုၤဃိလဲၣ်, န့ၢ်ဝဲတၢ်သ့တၢ်ဘၣ်လၢဖုဆ့ပျိၢ်နီၤ, ဖုဆ့ပျိၢ်သ့ၣ်တၢ်တမ့ၢ်ပှၤကလီကလၤယဲနီၤ, ပှၤကညီဖးန့ၢ်ယဲဒီးမ့ၢ်တဲန့ၣ်. ခဲန့ၣ်ဘျီန့ၣ်နၤ, ကၠီၤမဲန့ၣ်တဲထီၣ်ဝဲကဲ ဖုဒံဧၢနီၤ, တၢ်ဝဲအံၤဒုးဘၣ်တဲပျးနၤလီၤနၤဧၢနီၤ, ဟဲခီလီၤဖဲသဝီတၢတၢထံၣ်ဝဲပှၤဘှီဟံၣ်ဘှီဃီ ပှၤတ့ဟံၣ်တ့ဃီသ့ၣ်တဖၣ်န့ၣ်နီၤ, ဆၢကတီၢ်ဖဲဒုးကၠီတတဲနၤဒံးဘၣ်နီၤ. ခဲအံၤန့ၣ်နီၤ ကၠီကတဲကျၢၤဘၣ်နၤနီၤ, သဝီဖျၢၣ်ပူၤဒုး မ့ၢ်တဲလၢတၢ်တဲဒုး အိၣ်ဒၣ်ဒီးပှၤဂဲၤတၢ်အူတၢ်ပီ, အိၣ်ဒီးတၢ်အူတၢ်ပီသရၣ်ဖးဒိၣ်တဂၤလီၤနီၤ. မ့ၢ်အတၢ်အူတၢ်ပီဒုးကဆူၣ်ထဲလဲၣ် ကဂ့ၤထဲလဲၣ်ဒုး ကၠီတသ့ၣ်ညါယဲမးနၤ. အဃိန့ၣ်ဒုး ဒ်သိးတဝီသးပှၢ်တဲန့ၣ် နအီၣ်ဘၣ်လီၤမ့ၢ်ဧါ ကၠီတဲ. သးအီၣ်ဘၣ်လၢကၠီတဲဝဲ ကဲပမံအီၣ်နၤဧၢ. ခဲန့ၣ်ကီၢ်သးဝးန့ၣ် လုာ်ထီၣ်ယၣ်တမံၤလီၤတဲဝဲ. ကၠီၤမဲန့ၣ်တမံၤဘၣ် လုာ်ထီၣ်ယၣ်နၤ. ဃၣ်သးယၣ်ခီ, ယၣ်ခီယၣ်ခီနၤ, တကံၤဖိဒးဘီဖိကိးလၢကစၢ်ကျိၤကစၢ်ကျါနၤတဲဝဲ. ခဲန့ၣ် ကၠီၤမဲန့ၣ်နီၤ ဖဲဘူးထီၣ်နၢ်ပူၤကလီကယီ, ကယီကယီဒုးဘူးထီၣ်လၢဖီဖီမုၢ်ယဲၢ်လံနၤ. ကီၢ်သးဝးတီၢ်လီၤဒီးမံယဲၢ်လီၤနၤဧၢတဲဝဲ. ကၠီၤမဲန့ၣ်တမံၤဘၣ်နီၤ. တကၠိဖိလီၤန့ၣ်နၤ တကံၤဖိဒးဘီဖိန့ၣ် အ့ၣ် ပတုာ်မၤခရု တလီၤဆီဒီးပှၤယီၢ်ကါဘျံးဘၣ်နၤဧၢတဲဝဲ. ကိးကိးကိးလီၤဂာ်လီၤမၢ် တတူၢ်ကလာ်ယါန့ၣ် လီၤတူၢ်လီၤဆီယဲၢ်. ဝ့ၢ်ကၠီၤမဲဒုးသ့ၣ်ညါဝဲဒ်နၤ တၢ်ဝဲအံၤဒုး တၢ်အၢတၢ်သီ တၢ်လၢတဂ့ၤဝါဒုး ကဲထီၣ်သးမ့မ့ၢ်ဧါ တဲတဘၣ်ဘၣ်နီၤ. ခဲန့ၣ်ကၠီၤမဲန့ၣ် ဒိးဝဲနၢ်ကယီ ကယီကယီနၤလၢဟံၣ်ခိၣ်န့ၣ်တဲဝဲ. လီၤဂာ်ဒ်သိးဒီး ပှၤဖှံလီၤမဲာ် တဲဝဲ ပှၤဖှံလီၤမဲာ်ဒ်သိးတၢ်စိၤန့ၣ်မးနီၤ. တၢ်ဟံၣ်ခိၣ်လၢကဟံးယါန့ၣ်နၤဧၢ တဲဝဲ သီၣ်မၤပြီၤကြၢးဃီဃာ် ဝ့ၢ်မံတန့ၢ်ဂ့ၤတန့ၢ်ဧါ. ဝ့ၢ်တကၠိဖိကီၢ်သးဝးန့ၣ် နီၢ်သးနၤဧၢ. အ့ၣ်ဟ့ၣ်ကၠီတဲဝဲ. တဝီသးပှၢ်ဟံၣ်လၢဒီး လၢဟံၣ်ခိၣ်အိၣ်ကနဲယုၢ်လီၤဒုးမ့ၢ်ဝဲလဲၣ်. လီၤဂာ်မုၢ်နၤဂီၤယုၢ်အိၣ်လၢဟံၣ်ခိၣ်လၢလၢ်လၤသ့ၣ်တဖၣ်န့ၣ်မးနီၤ. သီၣ်မၤဃီဃာ် အဃီဃာ်နၤ အ့ၣ် ဒီဒူၣ်ဒီထၢန့ၣ်တဲဝဲ. ကီၢ်သးဝးန့ၣ်နီၤ ထီၣ်ဝဲကၠီၤမ့ၢ်လီၤန့ၣ် ကၠီၤမ့ၢ်တဲဝဲကဲဒ့ဖိ သ့တဂ့ၤကၠီၤတဲ အိၣ်ခိးကနၣ်ဆူဘၣ်စၢၤနၤ တဝီသးပှၢ်န့ၣ်ဃၣ်သးနၤ ဃၣ်သးဆၢကတီၢ်န့ၣ် ဖုဒါသီၣ်ကြဲး ကြဲးကြဲးနၤ, န့ၣ်နနၢ်ဟူဧါဝံၤဒ့, တဝီသးပှၢ်နနၢ်ဟူဝဲယ့ၢ်လီၤ. သနာ်က့န့ၣ် တဝီသးပှၢ်ဒုးတဲတဘူၣ်ဘၣ် အိၣ်ဒီးပျံၤဘၣ်ဝဲ, ဖုဖဲဂ့ၤတၢ်အူတၢ်ပီတဂၤန့ၣ်, သ့တဂ့ၤအိၣ်ခိးကနၣ်ဆူဘၣ်စၢၤနၤ. ခဲန့ၣ်ဘျီန့ၣ်နၤ အဝဲသ့ၣ်န့ၣ်မ့ၢ်နီၤ ဒီးဝဲနၢ်နၤ တၢ်သီၣ်ဝဲတလီၤမၢ်ဒံးဘၣ်နီၤ, တကၠိတၢ်သီၣ်ကဲလီၤမၢ်ယ့ၢ်လီၤနၤ. တၢ်သီၣ်ကဲလီၤမၢ်လီၤန့ၣ်နၤ တကၠိဖိန့ၣ်နၤဧၢ ဒီးနၢ်ဟူက့ၤဝဲလၢဟီၣ်ခိၣ်ဖဲလာ်န့ၣ် ဟီၣ်ခိၣ်ဖဲလာ်ဝဲလဲၣ် ဖဲဟံၣ်ဖဲလာ်န့ၣ်တဲဝဲ လီၤဂာ်ဒ်သိးပကတဲမးနီၤ ဆီသ့ၣ်တဖၣ်န့ၣ် ဒီဒူၣ်ဒီထၢနၤဧၢ, ပံပံပၢ်ပၢ် ပံပံပၢ်ပၢ် အ့ၣ်, ဆီန့ၣ်ကတီၤပၠးဒ်သိးဆီကဒံၣ်ဒီးအိၣ်တနီၤယ့ၢ်နၤတဲဝဲ. ဝ့ၢ်ဒီး ကၠီၤမ့ၢ်န့ၣ် ကနၣ်တၢ်တကၠိဘျီဒုး ဖုသးပှၢ်တဂၤဒုး တအါတူၢ်အါနၢ်ပှၤနီတစဲးလဲၣ်နၤ. ပကဲထီၣ်လၢမိၤဆိဒီးနီၤ ပဟဲဃုခးအီၣ်ဒၣ်ဟဲအိၣ်ဘှံးအိၣ်သါဖဲတဝီအံၤတဘျီတခီၣ်ဒီး မၤတံာ်တာ်ပတၢ်မံတၢ်ဂဲၤတဘၢဘၢအံၤ တသူၣ်ကညီၤသးကညီၤပှၤနီတစဲးလဲၣ် ဘၣ်ဟဲဒၣ်အံၤဒီးလီၤဘှံးလီၤတီၤနၤ. ခဲန့ၣ်ဘျီန့ၣ်နၤ ကၠီၤမ့ၢ်န့ၣ်ဂဲၤထၢၣ်ဝဲကယီကယီကယီနၤ, ပှၤကီၢ်သးဝးဒုးဘၣ်ဒီး သူၣ်အံၤန့ၢ်သးအံၤန့ၢ်ယဲ, ဖိသၣ်မံမုာ်ညါန့ၣ် နမၤပ့ၤပိာ်အီၤပှၤအံၤန့ၢ်နီၣ်ယဲယဲန့ၣ်မး. ခဲန့ၣ်ဘျီန့ၣ်တဲထီၣ်ဝဲကဲကၠီဧၢ တၢ်ဝဲဒုးကဘၣ်ထုးထီၣ်ဖုဖု စုမ့ၢ်ခီၣ်မ့ၢ်စဲးပှၤသု, ဒီးတၢ်ခဲအံၤဒီး တထံၣ်မိၢ်လံၤမိၢ်ပှၢ်ဒီး အဝဲသီၣ်ထီၣ်ခဲအံၤဒီး မုၢ်နၤခီဒုး ဆၢကတီၢ်ခဲအံၤဒုး ဆီမံလၢာ်လံဧါ, ဆီဒီးကဟဲအိၣ်ဖဲဟံၣ်ဖဲလာ်ဒုး ဒီကရၢညါဒုးမ့ၢ်ဝဲလဲၣ်. သဲတဂ့ၤ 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 ဖုဒံ အိၣ်ခိးဆိပာ်စၢၤနီၤ. ကီၢ်သးဝးန့ၣ်ထုးထီၣ်ဝဲ ပမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ, အဝဲဒၣ်အပၢ်ဒီတဘ့ၣ်န့ၣ် ခဲန့ၣ် အဝဲရိးထီၣ်ဝဲတၢ်အူတၢ်ပီနၤဧၢ, ရိးထီၣ်ဝဲတၢ်အူတၢ်ပီတဖျၢၣ်လီၤနၤ, အဝဲစံၣ်လီၤဝဲကယီကယီကယီနၤ, ဖဲကီၢ်သးဝးစံၣ်လီၤဆၢကတီၢ်န့ၣ်နီၤ, ဖုသးပှၢ်လၢဂဲၤဝဲတၢ်အူတၢ်ပီတဂၤန့ၣ်, အဝဲထုးက့ၤဝဲတၢ်အူတၢ်ပီလံ သနာ်က့န့ၣ် ကပျၢ်လီၤက့ၤဝဲလၢသီတမံၤန့ၣ်ဧါ. သနာ်က့န့ၣ် ကီၢ်သးဝးန့ၣ် ကဝီၤတံၢ်ဃာ်ဝဲစံကွီၤဃဲ ဒီးဖဲတဝီသးပှၢ်ဟံၣ်လီၤန့ၣ် ဝးဝးန့ၣ်တဲဝဲ, ခဲန့ၣ် ဝဲဆဲးလီၤဝဲဒီလီၤ ဟးက့ၤထီၣ်လီၤတဲဝဲ, ဟးက့ၤထီၣ်ခဲန့ၣ်ဃဲနၤ, ပှၢ်တကၠိန့ၣ် ဖုသးပှၢ်န့ၣ် ပျၢ်လီၤဝဲလၢဖျၢၣ်ဒီဒၢန့ၣ်နၤတဲဝဲ, ဖျၢၣ်တဒၢန့ၣ် ကဘၣ်မ့ၢ်ဖျၢၣ်ဖးဒိၣ်ညါနၤ, ဝံၤတကၠိဖျၢၣ်ဟဲယူၤသီၣ်လံနၤဧၢတဲဝဲ, ဝါ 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 အ့ ဖျၢၣ်ဟဲန့ၣ်တဲဝဲ, ပှၢ်တကၠိဖိလဲၣ်တဲဝဲ ဖျၢၣ်န့ၣ်ကဟဲနုာ်လီၤဖဲတဝီသးပှၢ်ဟံၣ်ဖီခိၣ်န့ၣ်နၤ, ဝံၤတကၠိဖိလီၤတဲာ်မးတဘ့ၣ်တဘ့ၣ်ပူၤပာ် ပူၤပာ် ပူၤပာ် ပူၤပာ်နၤဧၢ တဲဝဲ ဟဲနုာ်ဝဲတဘူၣ်နီတဘ့ၣ်ဘၣ်နၤ, ဝံၤတကၠိဘျီဒီး ဖျၢၣ်သ့ၣ်တဖၣ်န့ၣ် ဒ့ၣ်ကၠီနၤဧၢ, သံလၢာ်ပျီယဲန့ၣ်မ့ၢ်နီၤ ကၠီၤမဲန့ၣ်နၤဧၢနီၤ, တဲထီၣ်ဝဲကဲ ကဲ ကဲ ပုၢ်ဒ့နနၢ်ဟူဧါန့ၣ်, တၢ်သ့ၣ်တဖၣ်အံၤဒုးနီၤ တနုာ်ဝဲဒၣ်နဖုဒီတဘ့ၣ်ဒံးဘၣ်နီၤ, အခါအံၤဒုး ပတမၤထီၣ်နဖုတၢ်သ့တၢ်ဘၣ်ဖးဒိၣ်ဒံးဘၣ်အံၤ မ့ၢ်ဝဲဒၣ်ဖဲဒီဖိတဘ့ၣ်လီၤနီၤ, နကနၣ်ဃီဒံး, တၢ်သ့ၣ်တဖၣ်န့ၣ် ဖျၢၣ်တဘ့ၣ်ဘ့ၣ်ဒိၣ်မးနီၤ, လီၤတဲာ်သံလၢာ်လံ အိၣ်မးဘှ့ၣ်ယုၢ်န့ၣ်ဧါ, ပှၢ်တကၠိလီၤဒုး တၢ်အူတၢ်ပီသရၣ်န့ၣ် ဘၣ်ဒီးသူၣ်တမုာ်သးတမုာ်ဘၣ် တဲဝဲပိာ်န့ၣ်မ့ၢ်နီၤ, ပှၢ်ဝဲပျၢ်လီၤက့ၤဝဲလၢတၢ်မုၢ်ဃၢ်တဒုနီၤ, ပျၢ်လီၤက့ၤဝဲတၢ်မုၢ်ဃၢ်တဒုလီၤဒုး ပှ့ၤထွံၣ်မီၤထီၣ်ဖုလံနၤဧၢနၤ, ထွံၣ်အူယူၤလံနၤ, ပှၢ်တဝီသးပှၢ်န့ၣ်နီၤ သ့ၣ်ညါဝဲလံတုၤလၢထွံၣ်အူယူၤလီၤန့ၣ်နီၤ ဝဲဒုးတၢ်ကဲထီၣ်သးဒိၣ်ဒိၣ်မုၢ်မုၢ်တမံၤညါသုနၤ, ပှၢ်ပှၢ်ပှၢ် တဝီသးပှၢ်န့ၣ် အုၣ်ထီၣ်ကြဲးကယီကယီကယီ ပျံၤဝဲဖုဖးဒိၣ်တဂၤန့ၣ် ဖးဒိၣ်ညါ ကၠိဟဲကိးဒၣ်နၤဧၢ, ဧၢ ပဒိၣ်, ဧၢ ပဒိၣ်, ဒုးဖျီသုဒၣ်သုမံလီၤ ပဒိၣ်, ဧၢ ပဒိၣ်, ပှၢ်ကၠိလီၤဒုး ကၠီၤမဲန့ၣ် ကိးကသွံတၢ်နၤဧၢ, လ့ၣ်လ့ၣ်တံၢ်ဟဲလ့ၣ်ဟဲလ့ၣ်, ကိးတၢ်ဒိၣ်ဒိၣ်တဂ့ၤနီၤ ကိးတၢ်ဒိၣ်ဒိၣ်တဂ့ၤလံ, ခဲအံၤ ပမၤတၢ်ရဲၣ်တၢ်ကျဲၤတမံၤမ့ၢ်တံၢ်တဲဝဲ, အီၣ်မ့ၤဧါ ပဒိၣ်တဲဝဲ, အ့ နၤဒုးသံဆိကမိၣ်လၢတၢ်သံတၢ်ဘၣ်တအိၣ်နီတမံၤဘၣ်နၤ, လၢပူၤကွံာ်န့ၣ်နီၤ အ့ ဖုသးပှၢ်ပျၢ်လီၤဝဲဖျၢၣ်န့ၣ် ပဒိၣ်, ပှၤဒူဖိသဝီဝဲတမှံၤတပျီၤသ့ၣ်တဖၣ်န့ၣ် မ့ၢ်ဟဲဘၣ်ဖဲတဝီန့ၣ်, စံၣ်တမှံစံၣ်ကၠီၤကျီၤကအ့ၣ်န့ၣ်နီၤ မံဖဲသးဟံၣ်ပူၤတဘူၣ်နီတဂၤဘၣ်နၤ, သနာ်က့ဒုးဝဲတမၤဆူးမၤဆါကျီပှၤဒူဖိသဝီဒိၣ်ဒိၣ်မုၢ်မုၢ်ယ့ၢ်ဘၣ်, ဒီးပှၤတမှံၤတပျီၤသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်ယ့ၢ်ဘၣ်မ့ၢ်နီၤ, ခဲအံၤန့ၣ်လၢနၤတဂၤအံၤ အဝဲဂဲၤဝဲဒၣ်အံၤတဘျုးမံၤလံနီၤ သနာ်က့နၤပဒိၣ်တဲဝဲ, ကနဲတဂၤဟဲဒုးလီၤတဂီၤဂၤဘၣ်ယၤလၢလီၤတဲာ်ဘၣ်ယၤလဲၣ် အလီၤတဲာ်ဝဲသုဒ်တဲဝဲ သနာ်က့ဒီးပှၤဂဲၤဒၣ်ယၤဒုး ပကဘၣ်ပဒီလီၤပကစၢ်သးယ့ၢ်နၤတံၢ်, အီ ပဒိၣ်အ့ နၤ ပှၤတဝီသးပှၢ်န့ၣ် ဟဲဆ့ၣ်နီၤက့ၤဝဲနီၤ, ဖဲကၠီၤမဲန့ၣ် ကီၢ်သးဝးအိၣ်န့ၣ်ဃဲနၤ ကနၣ်လၢယၤကီယၤကီနၤ, ပှၢ်တကၠိဖိလဲၣ်တဲဝဲဒၣ်, ဖုသးပှၢ်န့ၣ် ပျၢ်လီၤဝဲတၢ်မုၢ်ဃၢ်တဒုန့ၣ် နၤ အိၣ်မးဃဲၤပဲနၤ တဲဝဲ ဃိသၣ်ဃံတပြံဘၣ်နၤ, ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ် နၤ မဲာ်သၣ်ချံဂီၤအူကိာ်ပူၤအိၣ်လိာ်နၤဧၢတဲဝဲ, ပှၢ်တကၠိန့ၣ်နၤဧၢတဲဝဲ, ဟဲပဃးထီၣ်တၢ်ဖဲ တဝီသးပှၢ်ဟံၣ်ခီၣ်ထံးန့ၣ် တဝီသးပှၢ်န့ၣ် ထံၣ်ဝဲဒ်န့ၣ် အ့ၣ်အ့ၣ် တဝီသးပှၢ်န့ၣ် သွံတိထီၣ်တၢ်ဆါထီၣ်နီၤ, တနီၣ်သူၣ်နီၣ်သးလၢၤဘၣ်နၤ, ကီၢ်သးဝးန့ၣ် တဲထီၣ်က့ၤဝဲနၤဧၢ ကဲကဲပုၢ်ဒ့ဧၢနီၤ နဘ့ၣ်ယိနီၤ, ဝဲတဝီသးပှၢ်ဒံး, ခဲန့ၣ် ကီၢ်သးဝးန့ၣ်နီၤ ဘ့ၣ်ဝဲတဝီသးပှၢ် ဝံကသူဝဲ အုဒံ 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 ဝံတဝီသးပှၢ်န့ၣ်နၤဧၢ မဲာ်ကျိထီၣ်နါကျိထီၣ်နၤ စုနၢခိၣ်ကၠီၤခီၣ်နၢခိၣ်ကၠီၤက့ၣ်ထီၣ်န့ၣ်တဲဝဲ ခဲန့ၣ်ဘျီန့ၣ်နၤ ကၠီၤမဲန့ၣ်သ့ၣ်ညါဝဲလံ တၢ်ဝဲအံၤဒုးကဘၣ်မၤဖးဒိၣ်အီၤလီၤနၤဧၢ တမၤဖးဒိၣ်ဝဲဒုး တပာ်ကဲပှၤဘၣ်နီၤ ပာ်ဝဲဒ်သိး ပာ်ဝဲဒ်သိး ပကတဲမးထါမဒါလီၤယဲန့ၣ်မးနီၤ ခဲန့ၣ်ဘျီန့ၣ်နၤ ကၠီၤမဲန့ၣ်ထုးထီၣ်ဝဲကျိကယီ ကယီကယီနၤဧၢနီၤ ဂီၤလီၤက့ၤဝဲဘျါအ့ၣ်နီၤ ကျိချံမတၤလၢအသီန့ၣ်ဝံၤလီၤန့ၣ်နၤ ရိးထီၣ်ဝဲတၢ်အူတၢ်ပီဖဲကျိခိၣ်ထီၣ်န့ၣ်နၤ တၢ်အူတၢ်ပီဘၣ်ဃးလၢမီၤဆိတၢ်အူတၢ်ပီဖးဒိၣ်နၤ ရိးထီၣ်ဝဲဝံၤလီၤန့ၣ်နၤ ဂီၤလီၤဝဲဃဲနၤ ဝံတၢ်တဒုန့ၣ်တုၤလၢ ကၠီၤမဲဂီၤလီၤကျိလီၤန့ၣ် လီၤဂာ်ဒီးအဝဲသ့ၣ်ညါတၢ်နၤဧၢ တဲဝဲ လၢအဝဲကဆိးလီၤလီၢ်ခံန့ၣ်နၤ ကျိပာ်အိၣ်ထီၣ်လံနၤဧၢ တဲဝဲ တုၤလၢကျိပာ်အိၣ်ထီၣ်လီၤန့ၣ် တၢ်မုၢ်ဃၢ်ဒုန့ၣ်နၤ လီၤဝဲလၢအီၣ်ကြးန့ၣ် ပရူနၤဧၢ ဝ့ၢ်က့ၤစံၣ်ကိးပသူဝဲဒ်န့ၣ် ကဲထီၣ်န့ၣ်တဲဝဲ ကံ ကံနၤ ကံမးကံနၤဧၢ က့ၤဝဲလိၤလိၤဖဲဖုသးပှၢ်န့ၣ် က့ၤဝဲမနၤ မဟါကန့ၣ်တဲဝဲ ဖဲမုၢ်အိၣ်လါအိၣ်န့ၣ်နီၤ အဝဲက့ၤစံၣ်တၢ်န့ၣ်လိၤလိၤဝဲဖဲဖုသးပှၢ်န့ၣ် အိၣ်ဝဲဟံၣ်န့ၣ်တဲဝဲ က့ၤစံၣ်နၤဧၢ တၢ်သီၣ်ကဒၢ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 လီၤမၢ်နၤ ပှၤတုၤလၢလီၤမၢ်လီၤန့ၣ်နၤ ဖုသးပှၢ်ဒုးသ့ၣ်ညါဝဲလံနၤဧၢ ပှၤမီၤဆိခံဂၤအံၤဒုးနီၤ မ့ၢ်ဝဲမီၤဆိဖးဒိၣ်လီၤမုၢ်နီၤ ပှၤလီၤမၢ်တကၠိၢ်ဖိယံၤနီၤ ခဲန့ၣ်ဒီးကၠီၤမဲန့ၣ်သ့ၣ်ညါဝဲလံ တၢ်ဝဲဒုးဘှ့ၣ်လံနၤဧၢ ဘၣ်ဝဲဒီး သးတၢ်အူတၢ်ပီထံၣ်ဒုးဘၣ်ဒီးကဘၣ်ဘှ့ၣ်တၢ်ဟီ တၢ်သ့တၢ်ဘၣ်ဒုး သနာ်က့သးဆိကမိၣ်ဒုးဆူၣ်န့ၣ်ဒုးတအိၣ်လၢၤဘၣ်နၤ ခဲန့ၣ်ဘျီန့ၣ်နၤဧၢနီၤ ကၠီၤမဲန့ၣ်စဲးဘ့ၣ်က့ၤဝဲတဝီသးပှၢ်န့ၣ်လီၤ ဘ့ၣ်တဘ့ၣ် ဘ့ၣ်တဘ့ၣ်နၤ ပှၤတကၠိၢ်လီၤဒုးကၠီၤမဲန့ၣ်ဒွဲၣ်ထီၣ်ဝဲအိၣ်ဆီကြီနၤဧၢ ဝ့ၢ်ကီၢ်သးဝးတဲဝဲကၠီ ဒွဲၣ်ထီၣ်အိၣ်ဆီကြီယဲလဲၣ်တဲဝဲ ဒွဲၣ်ထီၣ်ဒွဲၣ်ထီၣ်တဘၣ်နီတမံၤဘၣ်ဒ့ဖိ တၢ်ဝဲဘှ့ၣ်ဒံးနၤ ခဲန့ၣ်ကီၢ်ကၠီၤမဲန့ၣ်ဒွဲၣ်ထီၣ်ဝဲအိၣ်ဆီကြီဆၢကတီၢ်န့ၣ်နီၤ ထံကၠိဝဲလၢဖုသးပှၢ်န့ၣ်ဟံၣ်တပၤန့ၣ်နၤ အိၣ်ဆီကြီဟဲဖျၢၣ်ယံၤနီၤ ကပီၤဝဲပံၣ်လ့လ့ ပံၣ်လ့လ့ ပံၣ်လ့လ့နၤ ဟဲဝဲဘူးဒီး ဘူးဒီး ဘူးဒီး ဘူးဒီးလီၤန့ၣ်နၤ တဝီသးပှၢ်နၤ ပှၤဘၣ်လၢဖုသးပှၢ်ဂဲၤဝဲတၢ်အူတၢ်ပီတဂၤန့ၣ်နီၤ ကၠီၤမဲန့ၣ်ကွၢ်လီၤဝဲဘျါနၤ ဒီးကီၢ်သးဝးန့ၣ်မ့ၢ်နီၤ ခဲန့ၣ်ကၠီၤမဲန့ၣ်ကိးလီၤယလီၤနၤ ဒီးဘၣ်လီၤဖုတဲဝဲ ဒီးဘျီတဝီသးပှၢ်မံလံတဲဝဲ တဝီသးပှၢ်မံလံနၤလံ ပှၤလၢန့ၣ်တဝီသးပှၢ်မံဝဲလဲၣ် တဝီသးပှၢ်န့ၣ် တၢ်ဆါထီၣ်ပျံၤတၢ်နၤ ခဲန့ၣ်ဘ့ၣ်ဒီးဝံၣ်ကသူၣ်ယၤ အဝဲဟဲဒၣ်န့ၣ် ဘၣ်ဆၢဘၣ်တီၤယံၤနီၤ တဝီသးပှၢ်န့ၣ်က့ၤနီၣ်ထီၣ်က့ၤသးကယီကယီကယီနၤ ခဲန့ၣ်ဘျီန့ၣ်နၤ ဖုသးပှၢ်န့ၣ်လဲၤထီၣ်ဝဲဖဲတဝီသးပှၢ်ဃီလိၤန့ၣ်နီၤ ကွၢ်ဃီၤကၠိတၢ်န့ၣ် တဝီသးပှၢ် ပှၤတဝီသးပှၢ်န့ၣ်နီၣ်သးယလီၤနၤဧၢ ဘၣ်လီၤဖုနၤတဲဝဲ ဒီးဖိသၣ်ခံဂၤအံၤဒီး ဟဲမံအိၣ်သကိးနၤဒီး မ့ၢ်နမံဆိကၤလဲၣ်နၤ ပှၤဖုဧၢတၢ် ပဖီမုၢ်ကွၢ်နၤဒံးဖုတဲဝဲ ဘူၣ်သးမံဘူၣ်သးဂဲၤယီၢ်ယလံနၤ ဒီးဖုလဲၤထီၣ်အိၣ်သကိးနၤဘၣ်ကသ့ဧါနၤတဲဝဲ သ့သ့နၤ ခဲလီၤဒုး ကၠီၤမဲန့ၣ်ကီၢ်သးဝးန့ၣ်သဲဝဲကွၢ်ဘျါ ခဲန့ၣ်တဝီသးပှၢ်န့ၣ် တုၤလၢနီၣ်ထီၣ်က့ၤသးမူနီၢ်နီၢ်လီၤန့ၣ် လီၤလီၤဂာ်လီၤဘှံးနၤဧၢတဲဝဲ ခဲန့ၣ်ဟံးန့ၢ်ဝဲအိၣ်ဆီကြီန့ၣ်နီၤ ပာ်က့ၤဝဲဖဲသၣ်လၣ်ပူၤန့ၣ်ဃဲနၤ တ့ထီၣ်က့ၤဝဲကဲဖုတဲဝဲ သးလီၤဘှံးညီတစဲးဖိယံၤနၤ ပှၤနၤတဂၤသးပျံၤဘၣ်နၤကယီကယီ ယဲမ့ၢ်တဲနၤတၢ်တဲဒုးပှၤ နတၢ်ဖံးတၢ်မၤတခိၣ်အံၤဖုနီၤ နတၢ်အံၤဒီးပတုာ်ဘၣ်ထံၣ်ဘၣ်လဲၣ်နီၤ ပှၤတမှံၤတပျီၤဒီးဟဲလၢလီၢ်ယံၤဒီးကတဲညါလိၤလိၤဝဲ နမ့ၢ်မၤသံသးမၤသံအီၤတဲဝဲ သးတအါတူၢ်အါနၢ်ညီနၤလၢၤဘၣ်ဖုတဲဝဲ နတၢ်အံၤဒီးတဘျီမးတကးဘၣ်နၤ တဘျီဝံၤတဘျီ တဘျီဝံၤတဘျီနၤတဲဝဲ ပှၤကဲန့ၣ်ဖုသးပှၢ်န့ၣ် ကၠီၣ်ထံသးတပာ်ဖိယံၤနီၤ ကၠီၣ်ထံသးယၢ်ခီ ယၢ်ခီ ယၢ်ခီလီၤန့ၣ်နၤ ခဲန့ၣ်တဲထီၣ်က့ၤဝဲ တဘျီညါဒုးဘၣ်ဒီးကတၢၢ်တဘျီလီၤတဝီသးပှၢ်ဧၢနီၤ ကဲဖုလံနီၤ သုခံဂၤအိၣ်လၢတၢ်ခံးသူကျါဖဲလဲၣ်နီၤ ဟဲဆ့ၣ်နီၤလၢဖုမဲာ်ညါအံၤနီၤ ဖုတမၤသုတၢ်နီတမံၤဘၣ်နီၤ ပှၤသုခံဂၤအံၤဒုးဖုပာ်ဒိၣ်ပာ်ကဲသုနီၤ ဖုပာ်ဒိၣ်ပာ်ကဲသုနၤ ခဲန့ၣ်ကၠီၤမဲန့ၣ်နီၤ ဒီးကီၢ်သးဝးန့ၣ် ကွၢ်သးယၢ်ခီ ယၢ်ခီလီၤနၤ ကၠီၤမဲန့ၣ်တဲထီၣ်ဝဲကဲဖုဒုး ပလဲၤဆ့ၣ်နီၤနီၤ အတဘၣ်နီတမံၤလၢၤဘၣ်ကၠီတဲ သနာ်က့ဒုးကီၢ်သးဝးကၠီၤမဲဒုးဖီၣ်ဝဲကျိဘၢဘၢလီၤနီၤ ခဲန့ၣ်လဲၤဆ့ၣ်နီၤဝဲခဲန့ၣ်ဃဲနၤ ကဲဖုလံဧၢနီၤ ပှၤဝံသးစူၤနီၤ ပျၢ်ဖုတၢ်ကမၣ်နီၤ ပှၤဖုဟဲဒုး ဖုတၢ်ဂ့ၢ်ဒုးတအိၣ်နီတမံၤဘၣ်နၤဖုတဲ သနာ်က့န့ၣ် ဖုအဲၣ်ဒိးဃ့ဝံသးစူၤသုနီၤ ဖုမၤကမၣ်ဘၣ်နသု တဘျီဝံၤတဘျီ တဘျီဝံၤတဘျီနီၤ ခဲလၢာ်ခဲဆ့န့ၣ်နီၤ မ့ၢ်ဝဲဒၣ်န့ၣ် လွံၢ်ဘျီမ့ၢ်နီၤ အဃိန့ၣ် ဖုဃ့ဝံသးစူၤသုနီၤ ပျၢ်ဖုတၢ်ကမၣ်နီၤ လၢခံဒုးဖုတမၤနီတဘျီလၢၤဘၣ်နီၤ ဖုဒုးမ့ၢ်တဲနၤလိၤလိၤန့ၣ်နီၤ တမ့ၢ်ဒံးတၢ်အဂၤဘၣ် ဖုစးထီၣ်လၢဖုဒိၣ်ထီၣ်အံၤနီၤ ဖုအဲၣ်ဒိးစးပၠးဝဲဘၣ်ဃးလၢတၢ်သ့တၢ်ဘၣ်နီၤ ပှၤဟဲဖဲပတဝီပူၤဒုးပှၤတမှံၤဒုး လၢပူၤကွံာ်ဒုး ဒီဒူၣ်ယညါနီၤ ဖုလံတဲဝဲ သနာ်က့န့ၣ်ဒုး တၢ်သ့တၢ်ဘၣ်နီၤ ဒ်သိးတၢ်အူတၢ်ပီအစိကမီၤဒုနီၤ ကအိၣ်ဒ်သိးနသုဒုတအိၣ်နီတဂၤဘၣ်နၤ ဖုလံၤတဲဝဲ, နသုခံဂၤမ့ၢ်လၢသုလဲၤန့ၢ်တၢ်သ့တၢ်ဘၣ်တၢ်အူတၢ်ပီဖဲလဲၣ်နၤ, ပှၤဖုမးကဘၣ်တူၢ်စိနသုဒံး ဖုပျၢ်လီၤဝဲဖုလံၤခွါတၢ်မုၢ်ဃၢ်တန့ၣ် က့ၤစံၣ်ကိးပသူဝဲသ့ၣ်န့ၣ်နၤ, ပှၤတနီၤနီၤကစုစုနၤ ဖုလံၤဧၢတဲဝဲ, ဖုတၢ်ဒုးန့ၣ်ဆူၣ်မးနီၤ ဖုပာ်ဝဲလၢစုစ့ၣ်စုထွဲနီၤ ဖုမၢလီၤအီၣ်လီၤမးနီၤ, သနာ်က့န့ၣ် တၢ်ဒုးန့ၣ်မးဘၣ်ပျံၤဘၣ်နသုဒံး ဖုလံၤ, အိၣ်အံၤသုတၢ်ခဲဒုးတကဘၢဘၣ်နၤ ဖုတဲ, မ့ၢ်သုတၢ်သ့တၢ်ဘၣ်ခဲမးဟ့ၣ်လီၤသုလဲၣ်နၤ, ပှၤခဲလီၤဒုး မ့ၢ်ဘၣ်တဲလၢဖုန့ၣ်မးနီၤ ကၠီၣ်မဲန့ၣ် တလံၣ်တလီတၢ်ဘၣ် တဲဒၣ်လိၤလိၤဘျၢဘျၢလီၤနီၤ တဲဝဲ, တၢ်သ့တၢ်ဘၣ်ဝဲဒုးတမ့ၢ်ဒ်တၢ်ဂၤဘၣ်နီၤ မ့ၢ်ဝဲဒၣ် ဖုဆ့ပျိၢ်ဟ့ၣ်တ့ၢ်ပှၤလဲၣ်နီၤ ဖုဆ့ပျိၢ်ဒုးသူၣ်အိၣ်သးအိၣ်ပှၤဒီးဟ့ၣ်လီၤတ့ၢ်ပှၤဒီး ဘၣ်ဃးလၢမိၤဆိတၢ်သ့တၢ်ဘၣ်အံၤနီၤ ဟးအီၣ်လၢသံၣ်ပူၤပှၢ်ပူၤ ပှၢ်ဒိၣ်ပှၢ်ထီနီၤ သနာ်က့န့ၣ် ဒီသဒၢလီၤသးလီၤနၤ ဖုတဲဝဲ, ပှၢ်ဖုသးပှၢ်န့ၣ် တုၤလၢနၢ်ဟူထီၣ်ဝဲ ဖုဆ့ပျိၢ်လီၤန့ၣ် ဝ့ၢ်အဝဲဘူးကလီၤဃံၤအီၤနၤ, ဝ့ၢ်ဖုလံၤတဲဝဲ, နသုလဲၤန့ၢ်တၢ်သ့တၢ်ဘၣ်ခဲလၢဖုဆ့ပျိၢ်အိၣ်ဧါတဲဝဲ, တၢ်လၢဖုဆ့ပျိၢ်တဂၤန့ၣ်နၤ ဖုဆ့ပျိၢ် ဖုဆ့ပျိၢ်နၤ, ပှၤဖုသ့ၣ်ညါလီၤ ဖုသ့ၣ်ညါလီၤနၤ, သနာ်က့န့ၣ် အညၣ်ကပှၢ်န့ၣ် ဖုဖးဒိၣ်ဖိညါ, တၢ်လၢဖုဆ့ပျိၢ်တဂၤန့ၣ် မိၤဆိဖးဒိၣ်ဒီတဂၤညါနီၤ, လၢပူၤကွံာ်န့ၣ် ဖုလံၤတဲဝဲ တၢ်လၢသဝီဖဲနဟဲမံဖျၢၣ်အံၤဖုလံၤ, လၢညါခါန့ၣ် အိၣ်ဝဲဒီးဘီသိၣ်ဝံနါတၢ်လီၢ်လီၤနီၤ, ဘီသိၣ်ဝံနါတၢ်လီၢ်လီၤ, သနာ်က့န့ၣ် ဖုဆ့ပျိၢ်ကွၢ်ကျဲၤခးသံက့ၤဝဲလီၤတိၤတုၤလၢမုၢ်မဆါတနံၤညါအံၤ, ဘၣ်ဃးလၢဘီသိၣ်မ့ၢ်ဂ့ၤ ဘီသိၣ်ဝံနါမ့ၢ်ဂ့ၤနီၤ, ဖဲသဝီဖျၢၣ်ခိၣ်ဃၢၤဒုးထံၣ်နီတဘျီလၢၤဘၣ် ဖိဒိၣ်တဲဝဲ, စးထီၣ်ဖဲဖုဆ့ပျိၢ်ဟဲစ့က့ၤဝဲအံၤ, တကးဒံးဘၣ် တၢ်လၢဖုဆ့ပျိၢ်န့ၣ်နီၤ သးနၢ်ဟူဘၣ်အဂ့ၢ်အကျိၤယ့ၤ, သနာ်က့န့ၣ်နၤ အိၣ်ဖဲကစၢ်တဝီန့ၣ်နီၤ ပှၤပာ်ဒိၣ်ပာ်ထီအီၤ, ဘၣ်ဃးလၢမိၤဆိဖးဒိၣ်ဒီတဂၤညါနီၤ, သနာ်က့န့ၣ် လၢပူၤကွံာ်န့ၣ် ဟဲခီလီၤဘၣ်ဖဲသဝီဖဲအံၤန့ၣ်နီၤ, ဖုဒုး ပာ်ဒိၣ်ပာ်ကဲအီၤဖးဒိၣ်ညါ ပှၤန့ၣ်ဒုး မ့ၢ်ဘၣ်တဲလၢတၢ်တဲန့ၣ်မ့ၢ်နီၤ မ့ၢ်ပှၤသူၣ်ဂ့ၤသးဝါလီၤ ဖုလံၤ တၢ်လၢဖုဆ့ပျိၢ်န့ၣ် သနာ်က့န့ၣ်ပှၤန့ၣ် ပှၤ စးထီၣ်ဖဲအဝဲဟဲတုၤဖဲသဝီ ဖဲအဝဲက့ၤလီၤခါန့ၣ်နၤ, သနာ်က့ဒုး တဟဲဘၣ် တဟဲထီၣ်ဖဲလၢၤဘၣ်ဖးယံာ်လံဧါ ပှၤတဂၤအံၤ, မ့ၢ်သံအမိၢ်ဧါဒုးတဲတဘၣ်ဘၣ်နၤ ဖုလံၤတဲဝဲ, ပှၤခဲန့ၣ်တုၤလၢပှၤ အဝဲဖုသးပှၢ်န့ၣ် တဲထီၣ်ဝဲယဲလီၤန့ၣ်နၤ ကီၢ်သးဝးဒီး ကၠီၣ်မဲန့ၣ် ကွၢ်လိာ်သးယၢ်ခီ ယၢ်ခီနၤ, တဲထီၣ်ဝဲ ဖု တၢ်ဝဲအံၤဒုးဘၣ်တဲပျးနၤလီၤနီၤ, အဝဲအံၤန့ၣ်ဒီး မ့ၢ်ဝဲဒၣ်လၢကီၢ်သးဝး ကီၢ်သးဝးနီၤ, အဝဲဒၣ်ဖုဆ့ပျိၢ်ယုၢ်န့ၣ်အမံၤနီၤ, သနာ်က့န့ၣ်သးအံၤ မ့ၢ်ဝဲဒၣ်ဖုဆ့ပျိၢ်ဖိခွါလီၤနီၤ, ဘၣ်တၢ်ကိးသးလၢကၠီၣ်မဲ ကၠီၣ်မဲနီၤ, ဝ့ၢ်ဖုသးပှၢ်န့ၣ် တုၤလၢနၢ်ဟူထီၣ်ဝဲနီၤ ကၠီၣ်မဲဒီးကီၢ်သးဝးန့ၣ်နီၤ မ့ၢ်ဝဲဒၣ် ဖုဆ့ပျိၢ်အလံၤဒီးဖိခွါလီၤ. ဝ့ၢ်ဖုသးပှၢ်န့ၣ် ပာ်ဒိၣ်ပာ်ကဲဝဲဒ်န့ၣ်နၤ ဘူၣ်ထီၣ်ဘါထီၣ်ဝဲသ့ၣ်ကသ့မးသ့ၣ်ယဲလီၤနၤ, ဝံသးစူၤ တၢ်လံၤဧၢ ဝံသးစူၤနၤ ဖုမၤကမၣ်ဘၣ်သုလံနၤ, ပှၢ်ကၠီၣ်မဲန့ၣ် ကီၢ်သးဝးန့ၣ် ကွၢ်လီၤက့ၤဖုသးပှၢ်တဂၤအံၤနီၤ ကဲဖုဧၢ တဘၣ်နီတမံၤဘၣ်နၤဖု, ပကဘၣ်ပာ်ဒိၣ်ပာ်ကဲနၤဟီဖုဧၢ တဲဝဲဒၣ်, နမၤယၢ်သ့ဝဲလဲၣ်ဖု ခဲကိးလီၢ်ကဖျးနၤဒီး နသူၣ်က့သးပှၢ် နပာ်ဒိၣ်ပာ်ကဲဝဲတဘၢဘၢအံၤ, အတဘၣ်နီတမံၤဘၣ်ဖု, ပျၢ်နတၢ်ကမၣ်သ့လီၤ တဘၣ်နီတမံၤဘၣ်နၤ, ဝ့ၢ်ဖုလံၤဧၢ ပျၢ်ဖုတၢ်ကမၣ်နၤ, အတဘၣ်နီတမံၤဘၣ်ဖု, ပှၢ်ဖုဂၤန့ၣ် ဘၣ်လီၤလီၤဘၣ်သငဲးပၠးကယီယီ တဲတဘၣ်ဘၣ်နၤ, သဝီသးပှၢ်န့ၣ် ကနၣ်ဝဲအ့ၣ်အ့ၣ်ဒၣ်တလိၤညါလၢၤဘၣ်နၤ, ကွၢ်က့ၤဝဲ ဖုသးပှၢ်န့ၣ်ထံထံ ဒီးကၠီၣ်မဲဒီးကီၢ်သးဝးထံထံနၤ ပှၢ်ကၠိသဝီသးပှၢ်န့ၣ် လဲၤဝဲကယီကယီ ဝ့ၢ်ဖုဧၢ နၤဒီး နလံၤခွါခံဂၤပျၢ် နတၢ်ကမၣ်လဲၣ်ဖုတဲဝဲ တဘၣ်နီတမံၤဘၣ်, ဖုသးပှၢ်န့ၣ်ဘၣ်ဒီး ပှၢ်ယၢ်လီၤက့ၤသးလံနၤ, ခဲန့ၣ်မ့ၢ်ဘၣ်တဲလၢဖုန့ၣ်နီၤ ပှၤဒူဖိသဝီဖိန့ၣ် နၢ်ဟူထီၣ်ဝဲ တၢ်ဂ့ၢ်တၢ်ကျိၤတခါအံၤန့ၣ်နီၤ ပှၤဒူဖိသဝီဖိန့ၣ်သ့ၣ်ညါဝဲလံ, ဖုသးပှၢ်ဒုး တၢ်ကဲထီၣ်သးဒီးတမံၤမံၤနၤ, သနာ်က့တၢ်အူတၢ်ပီသရၣ်ဖးဒိၣ်ညါနီၤ အကိးအထါဘၣ်ဝဲယံၤနီၤ ဖဲသဝီဖျၢၣ်န့ၣ်, တကၠိပှၤဒူဖိသဝီဖိသ့ၣ်တဖၣ်န့ၣ် တကၠိတကၠိဝဲဟဲတဂၤနၤဧၢ, တကၠိတကၠိဝဲဟဲတဂၤနၤ, ပှၢ်ခဲလီၤဒုးသဝီသးပှၢ်န့ၣ် တဲထီၣ်က့ၤဝဲနီၤ ကဲဖိသ့ၣ်လံၤသ့ၣ်ဧၢနီၤ တၢ်ဂ့ၢ်ဝဲအံၤတမ့ၢ်တၢ်နီတမံၤဘၣ် က့ၤမံ နသုတၢ်မံအိၣ် က့ၤမံလၢတဂၤကစၢ်ဟံၣ်ကစၢ်ဃီန့ၣ်နီၤ ခဲမုၢ်ဆ့ၣ်သုကဘၣ်လဲၤလၢဃုာ်လၢသံၣ်ဒံးနၤ, အတဘၣ်နီတမံၤဘၣ် အဝဲအံၤန့ၣ်နီၤ မ့ၢ်ဝဲဒၣ်တၢ် ပှၤတမှံၤခံဂၤအံၤနီၤ ဟဲမံအိၣ်သကိးပှၤဒီး ဖုသးပှၢ်ဒီးပှၤဒီးပတဲသကိးတၢ်ယဲအံၤလီၤတဲဝဲ အတဘၣ်နီတမံၤဘၣ်, ခဲန့ၣ်လီၤပှၤဒူဖိသဝီဖိသ့ၣ်တဖၣ်နီၤ တုၤလၢနၢ်ဟူထီၣ်ဝဲ သဝီသးပှၢ်တဲတၢ်ယဲလီၤန့ၣ်နီၤ တဂၤလၢကစၢ်ဟံၣ်ကစၢ်ဃီဒီးက့ၤတီၢ်ပြၢသးန့ၣ် ဘၣ်နီၢ်နီၢ်ဒုးသးတမုာ်ဒံးဘၣ်နီၤ တဲခူသူၣ်တၢ်နံၤနူၤနံၤနူၤအိၣ်တနီၤဒံး တဲထီၣ်ဝဲဘၣ်ဒီးဖုသးပှၢ်တၢ်အူတၢ်ပီဖဲပတဝီတဂၤအံၤဒုး နီၤ သနာ်က့ဂဲၤဝဲပှၤတမှံၤခံဂၤတန့ၢ်ဘၣ် တဲတဘၣ်မးတီ သနာ်က့ဒုးကွၢ်လီၤဂာ်ဘၣ်ယၤလၢဖုသးပှၢ်ဂၤဒီးသူၣ်တမုာ်သးတမုာ် လီၤဂာ်မးအိၣ်ပှဲၤမးဒီးတၢ် သူၣ်အုးသးအုးလီၤမးနီၤ သနာ်က့ပှၤဒူဖိသဝီဖိန့ၣ် တဲထီဒၣ်ဝဲမးနီၤ ခဲန့ၣ်ဘျီန့ၣ်နၤ တုၤလၢမုၢ်ဆ့ၣ်ဝါထီၣ်တနံၤနီၤဘျီန့ၣ်နီၤ ဖုသးပှၢ်န့ၣ်နၤဒုးနီၤ တဘျီညါပာ်ဒိၣ်ပာ်ကဲက့ၤဝဲ ကီၢ်သးဝးဒီးကၠီၤမဲလံနီၤ. ခဲန့ၣ်ဒီး မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ ဖုသးပှၢ်ဒုး ဒီးတဝီသးပှၢ်န့ၣ် တၢၣ်ပီၣ်တၢၣ်ပီထီၣ်သးလီၤန့ၣ်နီၤ ဟးဃုထၢန့ၢ်က့ၤဝဲဟုဘ့ၣ်ဟုသးတဂၤတကဲးတမှဲးဖိနီၤ ပာ်ဖှိၣ်ထီၣ်သးခဲန့ၣ်လီၤဒီး ဘၣ်ယိၣ်ဘၣ်ဘှီတၢ်လၢကီၢ်သးဝးဒီးကၠီၤမဲအဂီၢ်ယံၤနီၤ. ကီၢ်သးဝးဒီးကၠီၤမဲန့ၣ် ဟဲတၢ်တဘျီညါအံၤ တၢ်ဖံးတၢ်ညၣ်ဘၣ်ဃးလၢသ့ၣ်ပူၤပှၢ်ပူၤဒုး အီၣ်ဝဲဒုးအ့စ့လီၤမ့ၢ်နီၤ ခးအီၣ်ဝဲ. သနာ်က့န့ၣ် ဟုဘ့ၣ်ဟုသးဒုးတအိၣ်ဘၣ်တဲဝဲ အိၣ်ဒုးအိၣ်နီၤ သနာ်က့ဒုးကလဲၤစဲးဆူညါဒုး မ့ၢ်အယံၤဧါ မ့ၢ်အဘီဧါဒုးနီၤ. သနာ်က့တဝီသးပှၢ်ဒီးဖုသးပှၢ်န့ၣ်နီၤ ဘၣ်ယိၣ်ဘၣ်ဘှီဒၣ်ဝဲသ့ၣ်ယံၤ. သနာ်က့ကၠီၤမဲဒီးကီၢ်သးဝးန့ၣ်တမၤဘၣ်နီၤ. ဟုဘ့ၣ်ဟုသးန့ၣ် လၢာ်ထီၣ်ဝဲတံၤနီၤ ဖုတဲဝဲတဘၣ်နီတမံၤဘၣ်. သနာ်က့န့ၣ် ပလဲၤစဲးဆူညါန့ၣ်နီၤ ပှၤကဲဒ်သိးမိၤဆိပလုၢ်ပလၢ်အိၣ်အသိး ပဟးအီၣ်ဝဲတၢ်ဖံးတၢ်ညၣ်နီၤ တၢ်ဒိးတၢ်လၣ်လၢသ့ၣ်ပူၤပှၢ်ပူၤန့ၣ်နီၤ ဒ်သိးပအီၣ်မ့ၤအီထံလီၤနီၤ ဖုသ့ၣ်တံၤသ့ၣ်တဘၣ်နီတမံၤဘၣ်. ပှၢ်ကဲန့ၣ် တဝီသးပှၢ်န့ၣ် ဟ့ၣ်ဆူၣ်ဝဲဝဲသ့ၣ်န့ၣ် ဘုသးတဂၤတပုၢ်ဖိယံၤတဲဝဲ ခဲလီၤမးတဘၣ်နီၤ ပှၤသူၣ်အိၣ်သးအိၣ်ဟ့ၣ်လီၤဝဲသ့ၣ်ဒီး အဝဲသ့ၣ်ဟံးဝဲလီၤနီၤ. အဝဲသ့ၣ်ဟံးလီၤလၢစံးဘျုးစံးဖှိၣ်က့ၤဝဲပှၤဒူဖိသဝီဖိကိးနံၤနီၢ်ဂၤဒဲးနီၤ. ဒီးတဝီသးပှၢ်ဒီးဖုသးပှၢ်ဝံၤလီၤန့ၣ် တၢ်လၢကီၢ်သးဝးဒီးကၠီၤမဲန့ၣ် ထိလီၤကဒါခိၣ်ဆူညါန့ၣ် လဲၤဝဲန့ၣ်လီၤ. လဲၤတလဲၤ လဲၤတလဲၤနၤဧၢ, နပှၤဒီဒီနံၤနီၤ ဃုခးအီၣ်ဒၣ်လၢကျဲနၤ ထိၣ်ဖိလံၣ်ဖိလၢဆံးန့ၣ်နီၤ, ဖီအီၣ်တ့ၤအီၣ်ဝဲ အီၣ်အီဝံၤလီၤ စဲးလဲၤဝဲန့ၣ်လီၤ. နကွၢ်ကၠိဃီၤက့ၤဝဲလၢအယံၤန့ၣ်နီၤ, ထံၣ်ဝဲဒၣ်ထံကျိဖးဒိၣ်တဘိနီၤ, ပှၤထံကျိဖးဒိၣ်တဘိန့ၣ်နၤဧၢ တဲဝဲ, ကွၢ်ကၠိက့ၤဝဲလၢထးတပၤန့ၣ်နီၤ, လီၤဂာ်ဒ်သိးထံကျိန့ၣ် ဆဲးလီၤဝဲထံကျိဖးဒိၣ်တဘိန့ၣ်နီၤ, ပမ့ၢ်ဘၣ်တဲလၢအဖုၣ်န့ၣ် သူမွဲထး တဲဝဲဒၣ်နီၤ, သူမွဲထးနီၤ, ဖဲပကတဲမးသူမွဲကျိန့ၣ် ဆဲးလီၤဝဲဃိၣ်လိာ်ကျိန့ၣ်တဲဝဲ, ထံန့ၣ်အိၣ်ဝဲဒုတက့ၢ်ဒီးစံတက့ၢ်နၤတဲဝဲ, ပှၤကီၢ်သးဝးန့ၣ် ကၠီၤမဲန့ၣ် အိၣ်လၢကစၢၢ်ခိၣ်န့ၣ်နီၤ, ကွၢ်ကၠိလီၤဝဲကယီကယီကယီ အ့ၣ်ဟံးနၤ, ပှၤကိာ်ပူၤအီၣ်မးယ့ၢ်လီၤနၤ, ပုၢ်ဒ့နကွၢ်ဝဲဒ်ယဲ ထံကျိဖးဒိၣ်တဘိအံၤနီၤ, ထံကျိလၢအဆဲးအီၤ, ဆဲးလီၤအီၤတဘိန့ၣ်နၤ, ဆံးန့ၢ်အီၤတစဲးဖိဒံး, နကွၢ်ဒုထံကျိဖိန့ၣ် မၤသးဒုဒုနၤ, သနာ်က့ထံကျိဖးဒိၣ်တဘိအံၤ မၤသးလၢစံစံနီၤ, လီၤဂာ်ဒ်သိးစံတက့ၢ်ဒုတက့ၢ်လဲၣ်, ကၠီမဲာ်ကဒုနါကဒုဒုမ့ၢ်ဝဲလဲၣ်တဲဝဲ, ပှၤဒီးနမဲာ်ကဒုမ့ၢ်ဘၣ်လဲၣ်ကၠီ, သးနာ်က့သ့ၣ်သးကွၢ်ဒီးသးသ့ၣ်ညါယ့ၢ်လီၤမုၢ်, ထံကျိတဘိန့ၣ် ဆဲးလီၤဝဲထံကျိဖးဒိၣ်တဘိန့ၣ်နၤ, ပှၤအဝဲသ့ၣ်န့ၣ် ကွၢ်ခိၣ်ကွၢ်ဃၢၤနၤဧၢ, ဆၢကတီၢ်ဖဲအံၤဒုးသူမွဲထးန့ၣ် ဘၣ်ဃးလၢ ကီၢ်သးဝးကၠိန့ၣ်နီၤ, သံၣ်ပူၤပှၢ်ပူၤ, သံၣ်ဒိၣ်ကျိၤသွါလဲလဲလီၤ, တဲဝဲသဝီဒုးကအိၣ်နီၤ, သနာ်က့န့ၣ် အဝဲသ့ၣ်ကွၢ်လီၤဝဲဒုးပှၢ်ဖးဒိၣ်လဲလီၤမးနီၤ, ခဲန့ၣ်ဒုးတမၤယံာ်မၤနီၢ်သးဘၣ်နီၤ, ဒီပုၢ်ဝဲၢ်ခံဂၤန့ၣ်, အိၣ်ဘှံးအိၣ်သါလီၤထိလီၤခိၣ်ဒီးလဲၤလီၤဝဲကစၢၢ်န့ၣ်နီၤ, လီၤတလီၤ, လီၤလီၤနၤဧၢနီၤ, ပမ့ၢ်ဘၣ်တဲလၢဖုၣ်န့ၣ် လဲၤတုၤဝဲဒၣ်ဖဲသူမွဲထးန့ၣ်လီၤ, လဲၤတုၤဝဲသူမွဲထးန့ၣ် အိၣ်ဒီးတဝီဖိတဖျၢၣ်နီၤတဲဝဲ တဝီဖိတဖျၢၣ်န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ, သနာ်က့န့ၣ် ဖုသးပှၢ်တဂၤဆှၢထီၣ်န့ၢ်ယၤဒုး တကိးပၠးဝဲအမံၤဘၣ်နီၤ, သနာ်က့န့ၣ် ဒ်သိးဆှၢထီၣ်တၢ်တဲပၠးအီၤန့ၣ်နီၤ, တဲဝဲန့ၣ် အိၣ်ဝဲဒၣ်ဒီးသဝီဖိတဖျၢၣ်နီၤ, ဟံၣ်ကအိၣ်ဝဲဖဲ ဃုဖျၢၣ်နွံလၢအကတၢၢ်လီၤ တဲဝဲ ဆၢကတီၢ်ဖဲဒုးအါတက့ၢ်လၢပှၤမၤအီၣ်ဃုာ်နၤဧၢတဲဝဲ, ခဲန့ၣ်လဲၤလီၤဝဲကယီကယီပှၤဒူဖိသဝီဖိသ့ၣ်တဖၣ်န့ၣ်နီၤ, သနာ်က့န့ၣ် အိၣ်ဝဲဒၣ်လၢဟံၣ်ပူၤန့ၣ်နၤ, ကွၢ်စံၣ်လီၤတၢ်န့ၣ် မဲာ်သၣ်ချံကဲဒိကအိၣ်န့ၣ် တဂၤတဂၤတဂၤနၤ, ဝ့ၢ်ကီၢ်သးဝးန့ၣ် ကၠီၤမဲန့ၣ်နီၤ, လဲၤတုၤဝဲသူမွဲထးလီၤန့ၣ် ကွၢ်ဃီၤတၢ်ကယီကယီကယီနၤ, ဒီးဖဲလဲၣ် မုၢ်ဂၤဖါတံၢ်သ့ၣ်တဲဝဲ အိၣ်လၢဟံၣ်ပူၤနၤဧၢ တဂၤတဂၤတဂၤနၤ, မၤသးဒ်သိးကၠီၣ်ထံသးလီၤထံယၤတဘၣ်လဲၣ်နၤတဲဝဲ ဝ့ၢ်တဲတဂ့ၤဖိဒိၣ်ဧၢ, နီၤပှၤမတၤဒုဒုန့ၣ်လဲၣ် တဲတဘၣ်ဘၣ်နၤတဲဝဲ န့ၢ်တဘျုးသီလံနီၤ, ခဲအံၤဒုး မုၢ်နၤမ့ၢ်ဂ့ၤ မုၢ်ဆါမ့ၢ်ဂ့ၤနီၤ, ပဒူပတဝီအံၤဒုးနီၤ သဝီဒုး အိၣ်ဒၣ်တယံာ်ဒံးဘၣ်နီၤ, သနာ်က့န့ၣ်ဖိဒိၣ်ဧၢနီၤ, မၤစၢၤဘၣ်ဃးမ့ၢ်သ့န့ၣ် သုအိၣ်ဒီးကျိတဝၢ်ဒီးမၤစၢၤဘၣ်ပှၤထံၣ်ဘၣ်လဲၣ်, တၢ်တဒုန့ၣ် အခိၣ်န့ၣ်ပှၤကညီနီၤ, အခံန့ၣ်မ့ၢ်ဒၣ်တၢ်အုးနၤဖိဒိၣ်တဲဝဲ ဝ့ၢ်ကီၢ်သးဝးန့ၣ် ကၠီၤမဲန့ၣ် တုၤလၢနၢ်ဟူအီၤလီၤဒီးအ့ၣ်ဟံးနၤ, ဒီးထံကျိနံၤဒီး တၢ်အိၣ်မးပျီဒုး ဒီးမတၤဒုဒုယ့ၢ်လဲၣ်နၤ, ပှၤခဲမီဒုးတဲထီၣ်က့ၤဝဲနၤဧၢ ကဲမုၢ်ဂၤဧၢတဲဝဲ, ကျဲၤထီၣ်အိၣ်သကိးသုလၢဟံၣ်ပူၤတဘျီကသ့ယၤ, အ့သ့သ့ဖိဒိၣ်ဧၢနီၤ ဟဲထီၣ်ဟဲထီၣ်, ပှၤခဲမီဒီးမ့ၢ်ဘၣ်တဲလၢဖုၣ်န့ၣ်မးနီၤ, ကၠီၤမဲဒီးကီၢ်သးဝးန့ၣ် လဲၤထီၣ်အိၣ်ဝဲဒၣ်လၢ မုၢ်ဂၤန့ၣ်ဟံၣ်န့ၣ်ဃဲနၤ ဒီးအဒံၣ်ဆံးဖိဆံးနၤ, အဝၤတဂၤဒုးအနီၢ်ဆံးနီၤ, အမါတဂၤနီၢ်ဒိၣ်တဲဝဲ သနာ်က့န့ၣ် တၢ်လၢအဝၤတဂၤန့ၣ် ပျံၤတၢ်ဒိၣ်န့ၣ်အမါန့ၣ်နၤ, ပှၤတဲထီၣ်ဝဲအမါနၤဧၢ လၢကလုၢ်ကသွံဒံဖိန့ၣ်မးနီၤ, တဲတၢ်ဒိၣ်ဒိၣ်ဒုးတဲတၢ်တပူၤယံၢ်ဘၣ်နၤ, ဝ့ၢ်တမ့ၢ်ဘၣ်ပှၤမုၣ်ပှၢ်တဲဝဲ, နကိးပှၤတမှံတပျီတၢ် ဘၣ်ကျီပှၤတဂ့ၤတဝါ တဲတဘၣ်အီၤနီၤ, ခဲမနၤမ့ၢ်ကဲထီၣ်ဖုးသးလၢတၢ်ဝံတၢ်နါဒုး ကအီၣ်ဝဲဟံၣ်ဖိဃီဖိတဲဝဲ, ဝ့ၢ်ခွံတလၢ်ပှၤဖုပှၢ်တဲတၢ်တဂ့ၤ ဖိဒိၣ်ခံဂၤအံၤ မ့ၢ်ဝဲဒၣ်မိၤဆိဒၣ်အံၤ ပှၤအိၣ်ဒီးကျိတဝါတဲဝဲ ပှၤကၠိဒီးကၠီၤမဲန့ၣ် ကွၢ်ဃီၤဝဲဖါတံၢ်ဂၤန့ၣ်နၤ, တံၢ်ဧၢဒီး တဘၣ်နီတမံၤဘၣ်နီၤ, ပဝဲဒၣ်ဒုး ပဟဲဃုခးအီၣ်တၢ်ဒီး ပဟးကွၢ်လိာ်ပှၢ်နီၤ, ဟးစၢ်လိာ်တၢ်လီၢ်တၢ်ကျဲဒီး ပဟဲတုၤဘၣ်ဖဲတဝီလီၤ တံၢ်ဧၢ, နတၢ်ဆိကမိၣ်န့ၣ်ကမၣ်လံဒ် ပတမ့ၢ်ပှၤအၢပှၤသီဘၣ်နီၤ, ပမ့ၢ်ဝဲဒၣ်ပှၤဂ့ၤပှၤဝါလီၤနီၤ. ပှၢ်တုၤလၢကၠီၤမဲန့ၣ် တဲထီၣ်ယလီၤဒီး ပှၤမၤသးဖါတံၢ်ဂၤန့ၣ် တၢ်ပျံၤတၢ်ဖုးဒုးလီၤစှၤကယီကယီကယီနၤတဲဝဲ. ခဲန့ၣ်ဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကနၣ်ဝဲနၤဧၢနီၤ, တၢ်လီၤတူၢ်လီၤဆီဘၣ်ဝဲသ့ၣ်ယံၤ, ပှၤခံဂၤအံၤဒုးဟဲတၢ်လီၢ်ဖးယံၤဖိညါနီၤ. ခဲန့ၣ်ဘျီဒီး ပှၤဒူဖိသဝီဖိသ့ၣ်တဖၣ်န့ၣ်နၤဧၢ, တၢ်ဟံၣ်အိၣ်တအါဘၣ်နီၤ, တကၠိဒီးဟဲဒီးလၢယလီၤနၤဧၢ. ဖဲမုၢ်ဂၤကၠီၤမဲဒီးကီၢ်သးဝးထီၣ်အဟံၣ်ပူၤန့ၣ်နီၤ, ပှၤဒူဖိသဝီပှဲၤပှဲၤယလီၤနၤဧၢနီၤ. တဂၤဒီးတဲယါန့ၣ် ခံဂၤဒီးတဲယါန့ၣ်နီၤ, သနာ်က့ဒုးန့ၢ်ခံသီသၢသီဒ်လီၤတဲဝဲ. တၢ်တဒုန့ၣ်နီၤ, ဟဲလီၤစၢ်တၢ်နၤဧၢ တဲဝဲ ဂီၤခီတဖျၢၣ်ဒီး ပကတဲမးဟါခီတဖျၢၣ်နီၤ. ခဲအံၤန့ၣ် ဘၣ်သ့ၣ်သ့ၣ်န့ၣ် ဟါလီၤခီဒုးကဟဲဖိဒိၣ်ဧၢနီၤ, တဂၤဂၤဒီးတဲယါန့ၣ် ခံဂၤဂၤဒီးတဲယါန့ၣ်နၤ. ကဲ ကဲ တံၢ်ဧၢနီၤ, မုၢ်ဂၤဖါတံၢ်သ့ၣ်ဧၢ, ဘၣ်ယိၣ်ဘၣ်ဘီတၢ်ပျံၤနၤလီၤမံၤတဂ့ၤနီၤ, ကဲကီၢ်သးဝးကၠီတဲ တမံၤတမံၤအံၤန့ၣ် ပကဘၣ်ကွၢ်ကျဲၤက့ၤတၢ်ဒ်လီၤနီၤ. မၤပံၤပိာ်ပှၤဒူဖိသဝီဖိကမးနီၤ, တၢ်ဝဲဒုးတထံၣ်ဘၣ်နီတဘျီဘၣ်နီၤ, မ့ၢ်မတၤလဲၣ် မတၤလီၤဒုးတသ့ၣ်ညါဘၣ်နီၤ. တဟါညါအံၤမုၢ်ဂၤဧၢ, သီၣ်သဲနီတဂၤတဂ့ၤနီၤ, ဒ်သိးညီနုၢ်အသိးန့ၣ် ဘီးထီၣ်သုခီနီၤ, ကးဘၢသုကြဲၤကိးဘ့ၣ်ဒဲးနီၤ. သးဒီးသးဒ့ဖိကခိးတၢ်ဖဲတဝီခၢၣ်သးန့ၣ်နီၤ, ဖဲသ့ၣ်ဖးဒိၣ်တခိၣ်န့ၣ်ခံန့ၣ်နီၤ. ကီၢ်သးဝးဒီးကၠီၤမဲန့ၣ်နီၤ, တဲသကိးတၢ်ဒီးပှၤဒူဖိသဝီဖိနီၤ, မုၢ်လီၤယၢၤဘီဘီဆၢကတီၢ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လၢတၢ်ပျံၤတၢ်ဖုးအပူၤန့ၣ်နီၤ, ထုးထီၣ်က့ၤဃီဒီးကးဘၢဝဲကြဲၤန့ၣ်လီၤနီၤ. ကီၢ်သးဝးဒီးကၠီၤမဲန့ၣ်နီၤ, စးထီၣ်ထီၣ်ဝဲသ့ၣ်ဖဲတဝီခၢၣ်သးဖျၢၣ်န့ၣ်လီၤနီၤ. ထီၣ်လံနၤဧၢ တဲဝဲဒီပုၢ်ဝဲၢ်ခံဂၤန့ၣ်, ထီၣ်တထီၣ် ထီၣ်တထီၣ်နၤဧၢ, ထီၣ်တုၤလၢသ့ၣ်ခိၣ်ကၠီၤလီၤန့ၣ်နၤ, ခဲန့ၣ်လီၤန့ၣ်နီၤ, အိၣ်ခိးလီၤပာ်တၢ်ဃဲနၤ, အိၣ်ခိးဒီးအိၣ်ခိး, အိၣ်ခိးဒီးအိၣ်ခိး, အ့ တၢ်တဒုန့ၣ်နၤဧၢ တဲဝဲ မုၢ်လီၤနုာ်ဒီးဟဲယ့ၢ်လီၤနီၤ. ဟဲလီၤဝဲကယီ ကယီ ကယီနၤဧၢ, အ့ အ့ ဒီးပှၤတဂၤအံၤဒီးအခံတကိးန့ၣ်တၢ်အုးနီၤ, အခံမ့ၢ်တဘိန့ၣ်တဖုဘၣ်နၤ တဲဝဲ, ဆူၣ်တဘိဘိဖးထီနၤ, အခိၣ်တကိးန့ၣ်ပှၤကညီသနာ်က့သ့ၣ်န့ၣ်နီၤ, အစုလၢ်န့ၣ်ဒ်သိးတၢ်အုးန့ၣ်တဲဝဲ. ပှၤဟဲန့ၣ်လီၤ ဂၤဒ်သိးသူၣ်ဒိၣ်သးဖျိးနၤဧၢ, ဃီဃာ် အါဃီဃာ်နၤ, ဝ့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ်နၤဧၢ, အိၣ်မးဘှ့ယုၢ်နၤ, ပှၤတဂၤမးတသီၣ်ဘၣ်နၤဧၢ. ကီၢ်သးဝးန့ၣ် ကၠီၤမဲန့ၣ် တုၤလၢထံၣ်ထီၣ်ဝဲတၢ်ကၢန့ၣ်တဘျီန့ၣ်နီၤ, ပှၤကိးပူၤအီၤမးယ့ၢ်လီၤနၤ, စးထီၣ်လၢပိာ်ဘၣ်ဝဲဖုဆံပျိၢ်အခံန့ၣ်နီၤ, တတီၤဘၣ်တတီၤ, တဆီဘၣ်တဆီန့ၣ်နီၤ, တၢ်ကၢအံၤတကလုာ်အံၤတထံၣ်ဘၣ်နီတဘျီဘၣ်မတၤလဲၣ်နၤ, တၢ်အံၤမတၤလဲၣ်. ပှၤအိၣ်ခိး အိၣ်ခိး အိၣ်ခိးနၤ, ပှၤအိၣ်ခိးကၠိလီၤ တၢ်ဟဲလီၤတုၤဖဲတဝီပူၤယ့ၢ်လီၤတဲဝဲ. ဟဲလီၤတုၤဒုး လူၤကွၢ်လူၤနၢတၢ်နၤဧၢတဲဝဲ. လူၤနၢတၢ်ကဒံ လူၤနၢတၢ်ကဒါသနာ်က့န့ၣ်ဒုး ပှၤဒူဖိသဝီဖိထံၣ်ဝဲဒုးပျံၤဝဲလီၤ. တထီၣ်ကြီပှၤဒူဖိသဝီဖိဟံၣ်ပူၤယ့ၢ်ဘၣ်နၤဧၢ တၢ်တဒုန့ၣ်တဲဝဲ. ကီၢ်သးဝးန့ၣ် ကၠီၤမဲန့ၣ်နီၤ, ဒီပုၢ်ဝဲၢ်ခံဂၤန့ၣ် တဲလိာ်သးနၤဧၢ, ကဲပုၢ်သ့ၣ်ဧၢ, တၢ်ဝဲဒုးပကဘၣ်ကွၢ်ကျဲၤက့ၤလီၤနီၤ. သနာ်က့ဒီး ကဲထီၣ်ပတၢ်ဘျုးတၢ်ဖှိၣ်တမံၤလီၤ. ဘၣ်မနုၤအဃိလဲၣ်, ပမ့ၢ်ခးသံဘၣ် ပမ့ၢ်မၤစၢၤဘၣ်ပှၤဒူဖိသဝီဖိတထဲအံၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ကသူၣ်ခုသးခု, ကအိၣ်က့ၤဝဲလၢအမုာ်အခုၣ်နီၤ, ကလဲၤလၢဃုာ်လၢသံၣ်, ဒီးပမ့ၢ်တဲန့ၣ်နီၤ ကဖံးကမၤအီၣ်က့ၤကစၢ်တၢ်ဖံးတၢ်မၤန့ၣ်သ့ဝဲလီၤနီၤ. ပှၤတကၠိဖိကီၢ်သးဝးန့ၣ် ကၠီၤမဲန့ၣ်ဂီၤလီၤကျိဃဲနၤ, လၢဂီၤလီၤကျိလီၤန့ၣ်နၤဧၢနီၤ, သနာ်က့န့ၣ် ကီၢ်သးဝးန့ၣ် ဂီၤလီၤကျိန့ၣ် ဘၣ်လၢသ့ၣ်ဒ့တဒ့နၤတဲဝဲ. သ့ၣ်ဒ့တဒ့န့ၣ်ဒုး အကျါနၤဧၢ တထံၣ်ဝဲယ့ၢ်ဘၣ်နၤ, တၢ်ဘၣ်ဒီးကျိခိၣ်ထီၣ်န့ၣ်နၤဝဲ. တကၠိန့ၣ်နၤ လီၤတဲာ်ဝဲဖဲသ့ၣ်ခီၣ်ထံးန့ၣ် ပြး, ဝ့ၢ်တၢ်တဒုန့ၣ်တုၤလၢနၢ်ဟူထီၣ်နီၤ, သ့ၣ်ဒ့ဒ့လီၤတဲာ်လီၤဝဲကွၢ်လၢသ့ၣ်ခံန့ၣ်နၤ, အဝဲကွၢ်ထီၣ်လၢသ့ၣ်ခံလီၤထံၣ်ဝဲလၢကီၢ်သးဝးဒီးကၠီၤမဲနီၤတၢ်န့ၣ်, ပှၤဝဲထံၣ်ဝဲကီၢ်သးဝးဒီးကၠီၤမဲလီၤန့ၣ်နၤဧၢ, ဝဲဟဲလံန့ၣ် ဟဲဝဲဘူးထီၣ် ဘူးထီၣ်ဘူးထီၣ်န့ၣ်နၤ, ပုၢ်ဒ့ဧၢ ခးနၤ, ကၠီၤမဲန့ၣ် တဲဝဲလၢပုၢ်ဒ့န့ၣ်ခးန့ၣ်နၤ, ပအူထီၣ်လံနၤဧၢတဲဝဲ. လၢပအူထီၣ်လီၤန့ၣ်နၤ, ဘၣ်ဝဲဒီးကျိခံထံၣ်န့ၣ်နၤ, အ့အ့နၤ တဲဝဲကိးပသူဒ်န့ၣ်နၤ, တဟဲလၢၤလၢကီၢ်သးဝးဒီးကၠီၤမဲအိၣ်လီၤမးတဲဝဲ, က့ၤထီၣ်စံၣ်ဝဲဖဲဟဲအလီၢ်န့ၣ်မးနီၤ. က့ၤထီၣ်စံၣ်ကိးပသူဝဲဒ်န့ၣ် ဒ်သိးတၢ်အုးဘၣ်ကၠီန့ၣ်တဲဝဲ, အ့ က့ၤထီၣ်ဝဲကယီကယီဒ်သိးတၢ်အုးနီၤ, အမိၢ်လိၣ်မးဝဲဖးန့ၣ်တဲဝဲ, က့ၤထီၣ်စံၣ်ကိးပသူယါန့ၣ်ဒီး က့ၤထီၣ်စံၣ်တစံၣ် စံၣ်တစံၣ်နၤဧၢ, ကဒၢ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 လီၤမးနၤ. ပှၤလီၤမၢ်လီၤတကၠိဝဲန့ၣ် တၢ်အိၣ်မးဘှံးယုၢ်နီၤ, ပှၤကီၢ်သးဝးန့ၣ် ကၠီၤမဲန့ၣ် တံၤလီၤကျိလံနၤဧၢတဲဝဲ. တံၤလီၤတံၤလီၤ, တံၤလီၤတံၤလီၤနၤ, တံၤလီၤကျိဖိဝၣ်ဖိမတၤဝံၤလၢာ်လီၤန့ၣ်နီၤ. ခဲန့ၣ်ဒီပုၢ်ဝဲၢ်ခံဂၤန့ၣ် အိၣ်ခိးဝဲဃဲနၤ, အိၣ်ခိးတကၠိဖိနၤပုၢ်ဒ့တဲဝဲ. သနာ်က့န့ၣ်မ့ၢ်ဟဲဒ်ယၤတဲဘၣ်ဝဲ, သနာ်က့ဒုးပှၤဒုးဘၣ်ဝဲဒီးကျိတထံၣ်ဒုး နၤတထံၣ်ယၤတထံၣ်ဒုး ကနၣ်ဒုးဘၣ်ဒီးဒုးအယီၢ်ကၢ်လံနီၤ. တၢ်အကၠိဆူၣ်နီၤ, မ့မ့ၢ်တၢ်လၢတဂ့ၤတဝါဝဲဒိၣ်ဒိၣ်မုၢ်ဒုး ဘၣ်ဝဲဒီးကျိတမီၣ်အံၤဒုး သနာ်က့န့ၣ် အတပျံၤတၢ်ဘၣ်. တုၤလၢဘၣ်ဝဲဒီးကျိတမီၢ်အံၤပျံၤနၤယၤဒုး သးဆိကမိၣ်ဒုးဘၣ်ဒီးအယီၢ်ကါဒုး သနာ်က့န့ၣ်ဟဲဝဲတဘူၣ်လၢၤဘၣ်. ခဲအံၤန့ၣ်အိၣ်ခိး အိၣ်ခိးနၤ ဘူးထီၣ်လၢဖီဖီမုၢ်လီၤန့ၣ်နၤ ပှၤကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်နၤ. ခဲန့ၣ်ကီၢ်သးဝးဒီးကၠီၤမဲန့ၣ်နီၤ ထုးထီၣ်ဝဲကျွဲဘိန့ၣ်နၤဧၢ ဟးဝံၤဝဲကျွဲဘိယံၤ ပှၤကညီလၢညါန့ၣ် ဘၣ်ဃးလၢဒၣ်မံဒၣ်ဖီတအိၣ်ဒံးဘၣ် ယဲန့ၣ်မ့ၢ်နီၤ. ဒွဲၣ်ထီၣ်ဝဲကျွဲဘိန့ၣ်နီၤ တဂၤတဘိတဲဝဲ ကျွဲဘိန့ၣ် အိၣ်ဝဲတပျၢ်လီၤတဲဝဲ သနာ်က့န့ၣ်နၤ ကျွဲဘိသ့ၣ်တဖၣ်န့ၣ် ကဲဂ့ၤမးန့ၣ် ဒွဲၣ်ထီၣ်ဝဲကျွဲဘိလီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နၤဧၢ တကၠိဖိမ့ၣ်အူကပီၤတယံာ်လံတဲဝဲ ဟံၣ်အိၣ်ဃုဖျၢၣ်နွံဖျၢၣ်န့ၣ် မ့ၣ်အူကပီၤကိးဖျၢၣ်ဒံးန့ၣ် သနာ်က့န့ၣ်နၤ ကၠီၤမဲဒီးကီၢ်သးဝးန့ၣ် ပှၤဒူဖိသဝီဖိန့ၣ် ကွၢ်ဝဲသ့ၣ်နၤ စံၣ်လီၤလံနၤဧၢတဲဝဲ စံၣ်လီၤဝဲကယီ ကယီ ကယီ ကယီနၤ တုၤဖဲသ့ၣ်ခီၣ်ထံးလီၤန့ၣ်နၤ ပှၤဒူဖိသဝီသ့ၣ်တဖၣ်န့ၣ်နၤဧၢ နၤအဲၣ်ဒိးလဲၤ ယၤအဲၣ်ဒိးလဲၤနၤဧၢ ဝဲဒုးမိၤဆိဖးဒိၣ်နၤဧၢ တၢ်တဒုအံၤဘၣ်ဝဲဒီးကျိန့ၣ် ပျံၤတၢ်လံ ပျံၤတၢ်လံနၤ ပှၤဒူဖိသဝီတဘျီညါစံၣ်လီၤဘူၣ်လံနၤတဲဝဲ စံၣ်လီၤနၤဧၢ ဟ့ၣ်ဖိဒိၣ် တၢ်ဘျုးလီၤ ကဘၣ်အိၣ်ယါန့ၣ်နၤ ဝဲန့ၣ်တံၤဖိဒိၣ်ခွါနၤ ဘၣ်နီၤနီၤဟဲဝဲကၠီၤဖု ကၠီၤဖုနၤ အ့ ဖိဒိၣ်ဧၢ ဝဲန့ၣ်မးနၤ မုၢ်ဂၤဖိဒိၣ်ခွါနၤဝဲန့ၣ် ပှၤတဘၣ်နီတမံၤဘၣ် မုၢ်ဂၤဖါတံၢ်သ့ၣ်ကဲကဲကဲ ပကက့ၤထီၣ်က့ၤနီၤ ဖဲသးဟဲလီၤတၢတၢသးအိၣ်ဟံၣ်ဖျၢၣ်ဒ်တဲဝဲ ပက့ၤထီၣ်တဲသကိးတၢပီၣ်တၢပီဖဲန့ၣ်နီၤ ခဲန့ၣ်အဝဲသ့ၣ်န့ၣ် က့ၤထီၣ်ဖဲလီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နၤဧၢ ဒီတနၤတဲဝဲ တက့ၤလၢဟံၣ်နီတဂၤဘၣ် အိၣ်ဖှိၣ်ရိဖှိၣ်ဝဲမုၢ်ဂၤဟံၣ်န့ၣ်နၤ ကီကးတဲအီၣ်ဝဲတၢ်တဒုန့ၣ်အဂ့ၢ်န့ၣ်လီၤ. သနာ်က့န့ၣ်နၤဧၢ စံးဘျုးစံးဖှိၣ်ဝဲကၠီၤမဲန့ၣ်ကီၢ်သးဝးန့ၣ်နီၤ စံးဘျုးဝံၤစံးဘျုးက့ၤန့ၣ်လီၤ. ကတၢၢ်တသ့နီတဘျီလၢၤဘၣ်နီၤ တၢ်လၢကီၢ်သးဝးန့ၣ် ကၠီၤမဲန့ၣ် တဲထီၣ်က့ၤဝဲ မုၢ်ဂၤဖါတံၢ်ဒီး အတဘၣ်နီတမံၤဘၣ်နီၤ အသနာ်က့သ့ၣ်န့ၣ်နီၤ မ့ၢ်သံယၤတသံယၤဒုးတဲတဘၣ်ဘၣ်နီၤ သနာ်က့ဒုးဘၣ်ဝဲဒၣ်ဒုးဖးနးဖိညါ ဒီးသးပဒီပုၢ်ဝဲၢ်က့ၤအဘၣ်ဝဲဒီးပကျိန့ၣ်မ့ၢ်နီၤ သနာ်က့သ့ၣ်န့ၣ် မုၢ်မဲဝါထီၣ်တဘျီန့ၣ်နီၤ ပကထိလီၤခိၣ်ဒီးပကလဲၤကွၢ်ဝဲဒံး သနာ်က့န့ၣ်သးကလဲၤနသးပုၢ်ခံဂၤလီၤ. နသုန့ၣ်အိၣ်အီၣ်ဖံးအီၣ်မၤအီၣ်လဲၤသံလဲၤလၢဃုာ်နီၤ အတဘၣ်နီတမံၤဘၣ်. နသုတဝီအံၤဒုးတမ့ၢ်လၢတဝီဒိၣ်ဘၣ်နီၤ ဘိးယၤဒီးထံကျိနံၤယါဒုး ဖးစၢ်တနံၤန့ၣ်ဝးလီၤနၤ တံၤတဲဝဲတဘၣ်နီတမံၤဘၣ်. ကီၢ်သးဝးန့ၣ် ကၠီၤမဲန့ၣ်မ့ၢ်နီၤ ခဲန့ၣ်ထိလီၤခိၣ်ဒီးလူၤဝဲဘၣ်တဖဲ ပနၤကခးဝဲဒုန့ၣ်လီၤ. ပအိးထီၣ်ဝဲကျိန့ၣ်လဲၤလံနၤ လဲၤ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 နၤ အ့ၣ်ဟံးနၤ ကွၢ်ဝဲတၢ်တဒုအသူအသူယိၣ်မးသူပ့ၤနၤတဲဝဲ အသွံၣ်န့ၣ်သူဝဲဒ်သိး ပှၤစွဲဝဲယီၤစိၤထံသူသ့ၣ်တဖၣ်န့ၣ်တဲဝဲ အ့ၣ်အံၤနၤ ပှၤတဂၤဒီးသွံၣ်မးသူပ့ၤတယၤတဘၣ်လဲၣ်. ခဲန့ၣ်ပိာ်ထီၣ်ဝဲကျိန့ၣ်နၤဧၢ သွံၣ်လီၤဝဲကတၢၢ်တၢၢ်န့ၣ်တဲဝဲ လဲၤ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 နၤဧၢ လဲၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ်နၤ ထံၣ်ဝဲလၢလ့ဖိတဖျၢၣ်တဲဝဲ ထံၣ်ဝဲလ့ဖိတဖျၢၣ်န့ၣ်နၤဧၢတဲဝဲ တၢ်တဒုန့ၣ်က့ၤကအုဝဲလၢလ့ပူၤန့ၣ်တဲဝဲ ပှၢ်တၢ်ဒုန့ၣ်ကအုလဲၤလိၤနၤ ကအုဒီးကအု ကအုဒီးကအုနၤဧၢနၤ အ့ၣ်ဟ့ၣ်နၤမတၤလဲၣ်. ခဲန့ၣ်ကၠီၤမဲန့ၣ်ကီၢ်သးဝးန့ၣ်နၤဧၢ တဲထီၣ်က့ၤဝဲနၤဧၢ ဟ့ ကအုညီတဘၢဘၢအံၤမတၤလဲၣ်. ဝ့ၢ်ပျံၤဘၣ်ဝဲကၠီၤမဲန့ၣ်ကီၢ်သးဝးနၤဧၢတဲဝဲ ကလုၢ်အိၣ်မးဘှ့ၣ်ယုၢ်နၤတသီၣ်လၢၤဘၣ်နၤ ပှၢ်တကၠိဝဲန့ၣ်နၤဧၢ ပၢထီၣ်ဝဲဖဲလ့ခိၣ်ထီၣ်လ့ကိခိၣ်ထီၣ်န့ၣ် ထီၣ်ဝဲဖဲလ့ကပၤလီၤနၤ ပှၢ်ဘၣ်ဝဲဒီးကျိန့ၣ် ထီၣ်ဝဲလ့ ထီၣ်ဝဲလ့ခိၣ်န့ၣ် ကစံၣ်ပူၤက့ၤသးန့ၣ် တချုးလၢၤဘၣ်နၤ ကီၢ်သးဝးန့ၣ်တဲထီၣ်ဝဲ အဝဲကၠီၤမဲနၤဧၢ အ့ ကၠီဧၢ လၢန့ၣ်လၢန့ၣ် ကီၢ်သးဝးန့ၣ်တဲထီၣ်ဝဲ ဟ့ ပုၢ်ဒ့ဧၢ လူၤလူၤလူၤနၤ ပှၢ်ဒီပုၢ်ဝဲၢ်ခံဂၤန့ၣ်နၤ ပှၢ်ဒီးဖျဲးတချံနၤဧၢတဲဝဲ လဲၤထီၣ်လူၤဝဲတၢ်ဒုန့ၣ်တဘိဒံးဘၣ်န့ၣ်နၤ ပညိၣ်ဝဲဒီးကျိန့ၣ် ပုၢ်ဒ့ဧၢခးနၤ ပုၢ်ဒ့ဧၢခးန့ၣ်ကျိပူၤလီၤလံနၤဧၢတဲဝဲ တုၤလၢကျိပူၤလီၤတၢ်ဒုန့ၣ် လီၤတဲာ်ဝဲဒ်န့ၣ်ဝံၤ ပူၤနၤဧၢ တဲဝဲလီၤတဲာ်ဒ်န့ၣ်နၤ ပှၢ်တကၠိဖိန့ၣ် ကိးပူၤအီခီၣ်တဲာ်တဲာ်နၤတဲဝဲ အ့ၣ်ကၠီၤမဲန့ၣ်ကွၢ်ဝဲကယီ ကယီကယီကယီနၤဧၢနၤ အ့ၣ်အ့ၣ် ဒီးပှၤတဂၤန့ၣ်ကွၢ်ဒီးလီၤဂာ်ပှၤကညီယံၤနၤ နကွၢ်လၢခံတပၤဒီးတၢ်အုးနီၤ အမဲာ်သၣ်န့ၣ်အိၣ်မးဂီၤအူနၤတဲဝဲ ဒ်သိးတၢ်အုးဂီၤခံသ့ၣ်တဖၣ်န့ၣ်တဲဝဲ သနာ်က့န့ၣ်နလီၤဂာ်ပှၤကညီနီၤ စုလၢ်ခီၣ်လၢ်ဒုးနကွၢ်ဒုးလီၤဆီဖးဒိၣ်ညါနီၤ ပှၤကညီလၢပျံၤတၢ်သ့တထံၣ်ပူၤနီတဘျီယၤဒုး အသံနာ်က့သ့ၣ်န့ၣ်ကွၢ်လီၤဒုးပျံၤတဘျီဃီလီၤနီၤ တၢ်လၢကၠီၤမဲန့ၣ်ကီၢ်သးဝးန့ၣ် တပျံၤဝဲဘၣ်နၤ ခဲန့ၣ်ဘျီန့ၣ် အဝဲသ့ၣ်န့ၣ်နီၤ ခိၣ်ဘ့ၣ်ခိၣ်ဘၢလီၤမိၢ်မုၢ်နီၢ်နီၢ်တဲဝဲ လဲၤကွၢ်က့ၤဝဲလၢလ့ကိၣ်ပူၤန့ၣ် ကစၢ်ဧၢနၤ ပှၤ ကီၢ်သးဝးဒီးကၠီၤမဲန့ၣ် ပဲာ်မးနၤဒဲခံလီၤ. အ့ တၢ်အုးအကၠိၣ်မးတဒု တဒု တဒုနၤဧၢတဲဝဲ, တၢ်အုးအကၠိၣ်သ့ၣ်တဖၣ်န့ၣ်နီၤ, ဘၣ်ဃးလၢအခိၣ်နူာ်မ့ၢ်ဂ့ၤ, ဘၣ်ဃးလၢအသူၣ်အပှ့ၤမ့ၢ်ဂ့ၤနီၤ, တၢ်တအိၣ်နီတမံၤလၢၤဘၣ်နၤတဲဝဲ, အိၣ်ဝဲကဒဲအမိၢ်ပှၢ်နီၤ, ပူၤကုာ်ပူၤကျီနၤဧၢ, တၢ်အုးအိၣ်ဘၣ်တဒုတဒုနီၤ, တၢ်အုးအကၠိၣ်သ့ၣ်တဖၣ်န့ၣ် အိၣ်မးအဒုလၢ 10 20 န့ၣ်တဲဝဲ. တၢ်တဒုအံၤလၢဃုာ်ဝဲလီၤလံၤအီၣ်န့ၢ်တၢ်အုးအသု နပုၢ်ဒ့နကွၢ်ဒံး, ပှၢ်လဲၤဝီလီၤမုာ်လၢၤဘၣ်နၤ တၢ်အုးကၠိအုၣ်သံလဲၤလီၤနၤ. တၢ်အုးသ့ၣ်တဖၣ်န့ၣ်နၤဧၢ တဲဝဲ ခိၣ်ကိန့ၣ်နီၤ လီၤဂာ်ခိၣ်နူာ်န့ၣ်နီၤ တၢ်တဒုန့ၣ် အီၣ်ဝဲသဝံးဝဲနၤဧၢ, ပၢအီၣ်ဝဲအသူၣ်အပှ့ၤသ့ၣ်တဖၣ်န့ၣ်န့ၣ်ဧါ. ပှၤခဲဘျီဒုး ကၠီၤမ့ၢ်နကီၢ်သးဝးသ့ၣ်ညါဝဲလံနီၤ တၢ်တဒုအတၢ်ဖံးတၢ်မၤလီၤနီၤ. အဃိန့ၣ် တၢ်လီၢ်တီၤအံၤသးကွၢ်ဒီးသ့ၣ်ဃံၣ်ဝၣ်ဃံၣ်နီၤ, ပှၢ်ဒုးတီၤယံၤနီၤ လၢလ့ကဆိးလ့ကတ့ၤယါအံၤ, နီၢ်ကီၢ်န့ၣ် တၢ်အုးအိၣ်ဝဲမုာ်မး ပုၢ်ဒ့နကွၢ်ကွၢ်ဒံး, အိၣ်ဒီးချၢၣ်မ့ၤဃ့မ့ၢ်ဂ့ၤနီၤ ချၢၣ်လၢလ့ကပၤလိၤမ့ၢ်ဂ့ၤနကွၢ်ဒံး. အဃိန့ၣ် ဟဲမၤတၢ်အိၣ်မၤဘှ့ၣ်ယုာ်နီၤ, တၢ်အုးခီၣ်လီၢ်ဒုးအိၣ်လီၤ သဒါက့ၤန့ၣ် တထံၣ်တၢ်အုးနီတဒုဘၣ်နကွၢ်ဒံး, ကဘၣ်မ့ၢ်တၢ်တဒုအံၤလီၤနၤ ပုၢ်ဒ့တဲဝဲ. တၢ်ဆိကမိၣ်ဒုးတၢ်တဒုအံၤက့ၤလဲၣ်ယီၤတဲဝဲ. ကဲကဲမ့ၢ်ယံာ်ဒုး သးကနၣ်ဒုးလဝံၤလၢာ်လံနီၤ. အဝဲသ့ၣ်န့ၣ်နၤဧၢနီၤ လူၤကျံန့ၣ်လၢၢ်ဖဲန့ၣ် ဒိၣ်ဒိၣ်ဆံးဆံးနီၤ, ဘၣ်ယိၣ်လၢတၢ်နၢအုၣ်သ့ၣ်တဖၣ်န့ၣ်နီၤ စံၣ်တယံၤဘၣ်န့ၣ်, အဝဲသ့ၣ်န့ၣ်ကျံလီၤဝဲလၢၢ်န့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နီၤ, ကျံဘၢက့ၤဝဲတၢ်အုးကၠိသ့ၣ်တဖၣ်န့ၣ်ဝံၤလီၤန့ၣ်, တံၤလီၤဝဲကျိဖိဝၣ်ပူၤလီၤန့ၣ်နီၤ ဝံၤထီၣ်ဝဲကျိလၢ ပံပၢ်ခိၣ်န့ၣ် ဒီပုၢ်ဝဲၢ်ခံဂၤန့ၣ် ဟးက့ၤဝဲလၢသဝီပူၤန့ၣ်လီၤ. ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤဧၢနၤ ပှၤ ဟဲက့ၤတုၤဝဲဖဲသဝီပူၤလီၤန့ၣ်နီၤ တဲကျၢၤဘၣ်က့ၤဝဲပှၤဒူဖိသဝီဖိ ခဲန့ၣ်နီၤ, တဂၤဘၣ်တဂၤနီၤ တဲနၢ်ပၢၢ်က့ၤဝဲမ့ၢ်ဂ့ၤနီၤ, တလိၣ်ပျံၤတၢ်လၢၤဘၣ်နၤ တၢ်ဝဲအံၤဒုးသံလံနီၤ. တၢ်ဝဲအံၤဒုးသးတၢ်ဆိကမိၣ်မဲာ်တကမၣ်ဘၣ်န့ၣ်နီၤ မ့ၢ်ဝဲတၢ်အုးဝံနၤနၤတံၤတဲဝဲ, မုၢ်ဂၤသ့ၣ်နီၤ, သနာ်က့န့ၣ် တၢ်လၢတၢ်အုးဒ်အံၤတကလုာ်အံၤန့ၣ်နီၤ အဝဲသ့ၣ်န့ၣ်နီၤ ကွၢ်ဝဲတၢ်အုးဖိလၢအိၣ်ဖျဲၣ်လီၤသီသ့ၣ်တဖၣ်န့ၣ်နီၤ, ဘၣ်ကိးဒုဒုန့ၣ် အဲၣ်ဒိးအီၣ်ဝဲနၤဧၢတဲဝဲ, အဲၣ်ဒိးအီၣ်လီၤအဝဲသ့ၣ်န့ၣ် အီၣ်ဝဲတၢ်အုးဖိသ့ၣ်တဖၣ်န့ၣ် ဝံၣ်ဒီးဝံၣ်ဒီးလီၤန့ၣ်နီၤ ကဲထီၣ်က့ၤတၢ်အုးဝံနၤနီၤ. သနာ်က့န့ၣ် တၢ်သ့ၣ်တဖၣ်အံၤနီၤ မ့ၢ်ပှၤကညီန့ၣ် တမၤဘူးဝဲအါယံၢ်ဘၣ်, နကွၢ်ဒုးမၤသးပျံၤ, နကွၢ်ဒုးနပျံၤဘၣ်ယဲလီၤမး တံၤတဲဝဲ. သနာ်က့န့ၣ် တမၤကြီပှၤကညီယံၢ်ဘၣ်, ပှၤကညီန့ၣ် ဝဲပျံၤဘၣ်ဝဲယံၢ်မးလီၤ. ကဘၣ်မ့ၢ်တၢ်အုးဝံနၤလီၤယဲန့ၣ်မးနီၤ. ခဲန့ၣ် မ့ၢ်ဘၣ်တဲလၢဖုၣ်န့ၣ်နီၤ တၢ်လၢကီၢ်သးဝးတကၠီၤမဲန့ၣ်နီၤ တဲပျးဝဲပှၤဒူဖိသဝီဖိတတီၤဘၣ်တတီၤ တဆီဘၣ်တဆီနီၤ, တုၤလၢကတၢၢ်ကတၢၢ်လီၤန့ၣ်နၤ ခဲန့ၣ် အဝဲသ့ၣ်န့ၣ် မံတ့ၢ်ဝဲဖဲသနာနီၤ. ခဲန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နၤဧၢနီၤ ကိးအိၣ်တ့ၢ်ဝဲသ့ၣ်ယံၤ, ကဲဖိဒိၣ်နီၤ သုခိၣ်ကဒိကတိၤနါကနၢကလဲၤက့ၤဖဲလဲၣ်နီၤ. မ့ၢ်သ့မ့ၢ်ဘၣ်ဒီး သုအိၣ်ကွၢ်ဖဲပဒူပတဝီအံၤဘၣ်လဲၣ်နီၤ, သူၣ်ထီၣ်ဖဲးအီၣ်ဃုာ်ဖဲးအီၣ်သ့ၣ်အံၤ, တၢ်လီၢ်တၢ်ကျဲဒီဒူၣ်ဖိဒိၣ် ဘၣ်ဃးလၢသ့ၣ်ဒိၣ်ကျိၤသွါဒီးအါယံၤနၤ, နသုခးအီၣ်တၢ်ဖိတၢ်လံၤနာ်က့သ့ၣ်ဒုးဘူးဖိလီၤနီၤ. သနာ်က့တဝီလၢဒုးအသီလီၤ. သနာ်က့နလဲၤထီၣ်ကဒါဖဲ ထံကျိတဘိန့ၣ်ဒံးဧါ တဲဝဲ ဖိဒိၣ်တဲဝဲ နလဲၤထီၣ်ဆူညါတပၤန့ၣ်နီၤ လၢထံကျိဖးဒိၣ်တဘိအဝါခီ လၢထံကျိဖိတဘိန့ၣ် ဟဲလီၤဆဲးဝဲဒၣ်နီၤ ထံကျိဖးဒိၣ်တဘိအံၤန့ၣ်နီၤ, နလဲၤထီၣ်လိၤလိၤန့ၣ် အိၣ်ဒီးသဝီဖးဒိၣ်ဖိတဖျၢၣ်ယံၤတဲဝဲ. သနာ်က့ခိၣ်တိခါန့ၣ် ပအိၣ်တဝီဖဲလီၤနီၤ. ခီဖျိလၢပှၤဒူဖိသဝီဖိသ့ၣ်တဖၣ်န့ၣ် ဖဲးအီၣ်ဃုာ်အါတလၢနၤဧၢ ဖိဒိၣ်တဲဝဲ ကဘၣ်လဲၤဖဲးက့ၤဃုာ်တၢ်လီၢ်ယံၤအဃိန့ၣ်နီၤ ပအိၣ်ခဲတမုာ်လၢၤဘၣ်. ပဃုဒူၣ်နွံဒူၣ်အံၤနီၤ ပကိးလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ဖဲအိၣ်က့ၤထံကျိလၢတပၤလီၤ ဖိဒိၣ်တဲဝဲ. အိ မ့ၢ်ဧါယၤ မ့ၢ်ယတမံၤတမံၤဒီး ခိးကနၣ်ကွၢ်ယၤယၤတဲဝဲ. ပကလဲၤထီၣ်ကွၢ်ဖဲနတဲန့ၣ်နီၤ သဝီမ့ၢ်အိၣ်ခဲတဖျၢၣ်ဒီး ပကလဲၤထီၣ်လီၤတဲဝဲ. ပှၤခူပှၤကညီဒုး ပကဘၣ်တရံးလိာ်သး ပကဘၣ်မၤအါထီၣ် ပာ်သ့ၣ်ညါလိာ်သးလီၤမး ယၤတဲဝဲအဃိန့ၣ်ဒီး တနံၤညါဖဲသ့ၣ်ဒီး ပကအိၣ်ဘှံးအိၣ်သါပာ်စၢၤဖဲသုတဝီဒၣ် ယၤဧၢတဲဝဲ မုၢ်ဂၤဖါတံၢ်သ့ၣ် မုၢ်ဆ့ၣ်ဝါထီၣ်တနံၤလီၤဒီး ပကဖျီကဒါလၢနတဲဖျၢၣ်န့ၣ်နီၤ ကလဲၤကွၢ်တဘျီဖိ. ကဲဝံၤဒံးကီၢ်သးဝး ကၠီဒဲး ဒ်သိးမုၢ်ဂၤဖါတံၢ်တဲဝဲသဝီဖျၢၣ်န့ၣ် ပကလဲၤကွၢ်ကွၢ်တဘျီ အူဒီးတဲဝဲ အဝဲသ့ၣ်န့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ် မံဝဲသနာ်နီၤ တုၤလၢမုၢ်ဆ့ၣ်ဝါလီၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဟ့ၣ်ဝဲသ့ၣ်လၢချံဝၣ်တဘ့ၣ်တဲဝဲ. တၢ်လၢချံဝၣ်တဘ့ၣ်န့ၣ်နီၤ ပှၤဘၢၣ်န့ၢ်ဝဲနၤဧၢ ကၠၢ်ကၠၢ်နးနးလီၤနီၤ. ကီၢ်သးဝးန့ၣ် ကၠီၤမဲန့ၣ်နီၤ ဘၣ်ဃးလၢမိၤဆိနီၤ ဘၣ်ဃးလၢခိကစၢၢ်ကလိတကပၤဒုးမုာ်နီၢ်လီၤနီၤ. ဘၣ်ဃးလၢထံတကပၤဒုးပိာ်ထံသ့လီၤ. သနာ်က့န့ၣ် တဝၢ်ဘၣ်ချံချံနီတဘျီဘၣ် ဒီပုၢ်ဝဲၢ်ခံဂၤန့ၣ်တဲဝဲ. ပှၤခဲန့ၣ်ဒီးပှၤဒူဖိသဝီန့ၣ် တဲထီၣ်ဝဲကဲဖိဒိၣ်တဲဝဲ ချံတဘ့ၣ်အံၤနီၤ ခဲဒီးနမၤစၢၤဘၣ်ပဒူဖိသဝီအံၤနီၤ လဲၤဝၢ်ချံတဘ့ၣ်အံၤ ပာ်က့ၤလၢသုတၢ်နီၤ. နသုလဲၤထီၣ်ဖဲတဝီဖျၢၣ်န့ၣ်အပူၤဒီးနီၤ သုအိၣ်စံးမ့ၢ်ပျီဒီး သုဟဲက့ၤအိၣ်ဖဲတဝီဖျၢၣ်သ့လီၤ. ဟဲက့ၤဝၢ်ဒီးချံတဘ့ၣ်အံၤနၤတဲဝဲ. ပှၢ်ဒီးကီၢ်သးဝးဒီးကၠီၤမဲန့ၣ်နီၤ ဝံၤဒီးဝဲဟုသးထၢၣ် တၢ်ဘူၣ်တၢ်စၢၤလီၤဒီးကၠီၤလီၤဝဲန့ၣ်နၤ ပှၤမုာ်နီၢ်ယံာ်လီၤတဲဝဲ. ခဲန့ၣ်ဘျီဒီးခံဂၤန့ၣ် ဝါဝဲချံန့ၣ်တဲဝဲ ဝါဒီးဝါ ကွၢ်ဒီးကွၢ် အ့ၣ် ကၠီၤမဲဝါ ကီၢ်သးဝးဝါနၤဧၢ, အူတရံးပၢ်ကဝဲၤသးဝဲထံၣ်န့ၣ်နၤတဲဝဲ. ဝ့ၢ်ပှၤဒူဖိသဝီသ့ၣ်တဖၣ်န့ၣ် ကနၣ်ဝဲ အ့ၣ် ဖိဒိၣ်ဖျီသုတၢ်အံၤ စံၣ်တဂၤထွဲတဂၤနၤဧၢ, သုတၢ်အံၤဒုးအ့ၣ် လီၤထွံလံနၤ, ဝ့ၢ်ဒိၣ်ဖုဧၢ မၤစၢၤ မၤစၢၤ မၤစၢၤနၤ. ပှၤမၤတဘၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နၤဧၢ, ဝါထီၣ်ဝဲချံဝါတဂၤတဘ့ၣ်ဒီးလဲၤမၤစၢၤက့ၤဝဲ ကီၢ်သးဝးန့ၣ်ကၠီၤမဲန့ၣ်လီၤ. တၢ်တဝၣ်ဘၣ်ချံနီတဘျီနီၤ, စးထီၣ်လၢဒိၣ်ထီၣ်နီၤ, သ့ၣ်ညါလိာ်သးဒီး အိၣ်ကဲထီၣ်မိၤဆိနၤဧၢနီၤ, ဃုခးအီၣ်တၢ်လၢပှၢ်ပူၤလီၤ. ခဲန့ၣ်ဒီးမၤတဘၣ်နၤ, ဒီပုၢ်ဝဲၢ်ခံဂၤန့ၣ်နီၤ, ပှၤဒူဖိသဝီသ့ၣ်တဖၣ်ဒီးမၤစၢၤက့ၤဝဲအဝဲသ့ၣ်လီၤန့ၣ် အဝဲသ့ၣ်န့ၣ်နၤဧၢနီၤ, ဝၢ်က့ၤဝဲချံဘၣ်ထီၣ်ဖဲန့ၣ်တဲဝဲ ဘၣ်ဝၢ်ယၤအံၤဖိဒိၣ်, မ့ၢ်လဲၤလၢကပၤန့ၣ် ဘၣ်ဝၢ်ယၤအံၤ, မ့ၢ်လဲၤလၢအထွဲန့ၣ် ဘၣ်ဝၢ်ယၤအံၤ, မ့ၢ်လဲၤလိၤလိၤန့ၣ်နီၤ ဝၢ်အီၤနီၤ, စံၣ်အထွဲယၢ်ခီယၢ်ခီနၤ, နဝၢ်တကပၤဒ့လီၤဒုးကဲထီၣ်ဝဲဖိဒိၣ်, တကၠိအူရံးပၣ်ကဝဲၤသး နမၤတဘၣ်မးတဲဝဲ. ပှၤမ့ၢ်ဒီးတံၤတၢ်ဘျုးတၢ်ဖှိၣ်လီၤနၤ, ပှၤ ကၠီမ့ၢ်နကီၢ်သးဝးန့ၣ် ကွၢ်လိာ်သးမဲာ်ယၢ်ခီ, ယၢ်ခီယၢ်ခီနံၤထီၣ်ဝဲကၤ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 နၤ, ပှၤပုၢ်ဒံဧၢတဲဝဲ, ပှၤဒူဖိသဝီမ့ၢ်နမၤစၢၤပှၤဒုးနၤဒီးယၤခဲ, နၤဒီးယၤခဲတဘၣ်နီၤ ကူတရံးပၣ်ကဝဲၤသးဖဲထံကျိဖးဒိၣ်ဝဲခၢၣ်သးမးတဲဝဲ. ပှၤတဲလၢက့ၤကၠီတဲဝဲ လီၤမဲာ်စးရၣ်နၤတဲဝဲ. ခဲန့ၣ်ဒီးအဝဲသ့ၣ်န့ၣ် လဲၤဝၢ်ဝဲတုၤဝဲသူမှဲထးလီၤန့ၣ်နီၤ, ဘၣ်တဲန့ၣ် ဖုသးပှၢ်န့ၣ်တဲဝဲသူမှဲထးမးနီၤ. အဝဲသ့ၣ်န့ၣ် ကၢတံၢ်က့ၤဝဲချံန့ၣ်နီၤ, ပိာ်ထီၣ်က့ၤဝဲနီၤ သူမှဲကျိတဘိန့ၣ်လီၤနီၤ. ပိာ်ထီၣ်ဝဲသူမှဲကျိလံနၤဧၢ, တဲဝဲ ပိာ်တပိာ်, ပိာ်တပိာ်နၤဧၢနီၤ, ပိာ်ထီၣ်ဝဲသူမှဲကျိန့ၣ် ဒီဒီနံၤတဲဝဲ. ခဲန့ၣ်ဒီး ကွၢ်ကၠိဃီၤဝဲလၢအယံၤန့ၣ်နီၤ, ဒ်သိးမုၢ်ဂၤဖါတံၢ်သ့ၣ်တဖၣ်န့ၣ် တဲဝဲန့ၣ် အိၣ်ဒီးသဝီဖးဒိၣ်လၢနီၤ, အတၢ်န့ၣ်န့ၢ်ကဒါလၢယိၤကီၢ်တက့ၢ်န့ၣ်တဲဝဲ. အိၣ်က့ၤသူမှဲကျိဝၢ်လၢဝဲတပၤတဲဝဲ, လၢယိၤကီၢ်တက့ၢ်တဝီဖျၢၣ်န့ၣ်, ပှၤဘၣ်ပိာ်နၤပုၢ်ဒံတဲဝဲ တမံၤတမံၤဂ့ၤန့ၣ်နီၤ. အဝဲဒၣ်ဒီးပကကျီန့ၢ်ထိ အဝဲသ့ၣ်န့ၣ် ပာ်တံၢ်အချံန့ၣ်ဖဲ ဝၢ်ခီလီၤနီၤ, ဝၢ်ချံဒီးဝၢ်လဲၤလိၤမးတပ့ၤအံၤဘၣ်ညါန့ၣ်မးနီၤ. အဝဲသ့ၣ်န့ၣ်နၤဧၢ တချုးလဲၤလၢခီလီၤလၢယိၤကီၢ်ဒံးဘၣ်န့ၣ်နီၤ, သဝီတဖျၢၣ်ဒံးဘၣ်န့ၣ်နၤ အဝဲသ့ၣ်န့ၣ် ဖီအီၣ်တံၤအီၣ်အီၣ်ဝဲဝံၤမးနီၤ, အဝဲသ့ၣ်န့ၣ်နီၤ ကျီန့ၢ်က့ၤဝဲဝၢ်တံၢ်ထီၣ်က့ၤဝဲလၢထိနၤ ညီမးနၤဧၢတဲဝဲ. ခဲန့ၣ်ဒီးအဝဲသ့ၣ်န့ၣ်နၤဧၢ ဝၢ်ဝဲထိမၤသးသူမှဲကျိဒုး ဆံးတစဲးဝဲညါန့ၣ်, ဖဲအဝဲသ့ၣ်တၢတၢ အဝဲသ့ၣ်တိဝဲတဘိန့ၣ် မ့ၢ်ဝဲဃိၣ်လိာ်ကျိနီၤ. ခဲန့ၣ်လီၤဒီး အဝဲသ့ၣ်န့ၣ်နၤ ခီဃီၤဝဲလၢယိၤကီၢ်တက့ၢ်ဒံးနီၤ, တိဒီးတဝီဖျၢၣ်န့ၣ်လီၤနီၤ. ပှၤတိဒီးတဝီဖျၢၣ်န့ၣ် ဃုအိၣ်မးတဘ့ၣ်တဘ့ၣ်တဘ့ၣ်နၤဧၢတဲဝဲနီၤ, တဝီဖျၢၣ်ဒုး ဂ့ၤဃံလၤန့ၣ်တဝီလၢအဝဲသ့ၣ်တိဝဲခဲလၢာ်လီၤနီၤတဲဝဲ. ဝ့ၢ်ကွၢ်ကၠိက့ၤဝဲလၢအယံၤန့ၣ်နီၤ, ဆ့မုၢ်ဝါမုၢ် ဆ့မုၢ်ဝါမုၢ်တဂၤ တဂၤတဂၤနၤဧၢတဲဝဲ. ဘၣ်ပၠးလၢမုၢ်လီၤယၢၤဘီဘီန့ၣ်နၤ, ပှၤဒၢအီၣ်ထံဒီးအိၣ် ဝံဒီးကုဒီးအိၣ်နၤဧၢတဲဝဲ. ဘၣ်နီၤနီၤလၢကုပူၤဒုးနီၤ, ပှၤမ့ၢ်ကိးယံၤသၣ်နၤ, မ့ၢ်ကံၢ်ကူၣ်ဒီးထံဧါနၤတဲဝဲ. ပှၤမုၣ်ကနီၤဖိသၣ်ခွါတဲနံၤတဲအ့ပြး ပြးပြးပြးနၤဧၢနီၤ. ပှၤကီၢ်သးဝးဒုးတၢ်ဘၣ်မုာ်လံနၤဧၢ, ထံၣ်ဝဲဆ့မုၢ်ဝါမုၢ်တဂၤတဂၤ အ့ၣ်ကၠီဧၢနၤ, တမူတကိးလဲၤလဲၣ်နၤတဲဝဲ. အလါနၤဖုဒ့တဲဝဲ. တၢ်တဲဝဲတဲဝဲယဲန့ၣ်ဝဲ ပလဲၤမ့ၢ်တုၤမးတဲဝဲ. ဒီပုၢ်ဝဲၢ်ခံဂၤန့ၣ် ထိလီၤခိၣ်ဝဲတဝီဘျီန့ၣ်နၤ, ပှ့ၤပှၤဒူဖိသဝီသ့ၣ်တဖၣ်န့ၣ် ကိးဝဲတဝီသးပှၢ်န့ၣ်နၤ, ပှၤတဝီသးပှၢ်အိၣ်ဒီးတၢ်ဒုၣ်တၢ်ထုနၤဧၢတဲဝဲ လၢယိၤကီၢ်တပၤန့ၣ်. ပှၤခီလီၤဝဲတန့ၢ်န့ၣ်မးမး. ပှၤဒူဖိသဝီသ့ၣ်တဖၣ်န့ၣ် ထံၣ်ထီၣ်ဝဲသ့ၣ်န့ၣ်နၤ, ကဲဖိဒိၣ်ဝံသးစူၤဒ်တဲ အိၣ်ခိးဆိပာ်စၢၤဖဲအံၤနီၤ, ပတၢ်သိၣ်တၢ်သီပဒူပတဝီအံၤ, တဝီသးပှၢ်မ့ၢ်တဟ့ၣ်ခွဲးဒံးဘၣ်န့ၣ်နီၤ, နုာ်လီၤတဝီပူၤတန့ၢ်ဒံးဘၣ်နၤ. တဝီသးပှၢ်န့ၣ်နီၤ တဲဝဲအပိၢ်န့ၣ်လၢပျၢၤလၢကစၢၢ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ, က့ၤတဲကျၢၤဘၣ်တဝီသးပှၢ်မ့ၢ်ဘၣ်နုာ်လီၤတဝီပူၤန့ၢ်ယါန့ၣ်မးနီၤ. ခဲန့ၣ် ပှၤဒူဖိသဝီသ့ၣ်တဖၣ်န့ၣ်နီၤ က့ၤတဲကျၢၤဘၣ်တဝီသးပှၢ်လီၤန့ၣ်နီၤ, တဝီသးပှၢ်န့ၣ် ကွၢ်ဝဲကယီကယီ အ့ၣ်ပှၤခံဂၤမိၤဆိမုၢ်နၤ, တူၢ်လိာ်ခီဆၢသံဝဲသုနီၤ, ဟဲဒုးလၢဂ့ၤအဝါလီၤနီၤ. သနာ်က့ဒုးတမ့ၢ်လၢဟဲလိၤလိၤတမ့ၢ်ဘၣ်. အဝဲသ့ၣ်တၢ်အံၤဒီး ဘၣ်လၢဟဲခးဝဲဒၣ်ဒီး ဟဲဘၣ်ဝဲတဝီနီၤ, ပတဝီဒီးကဘၣ်တူၢ်လိာ်ခီဆၢလီၤနီၤ. ခဲန့ၣ် တဝီသးပှၢ်န့ၣ် တဒုးမံအဝဲသ့ၣ်လၢဘျီၣ်ပူၤဘၣ်နီၤ. တဝီသးပှၢ်န့ၣ် ဒုးမံအဝဲသ့ၣ်လၢတဝီသးပှၢ်ဟံၣ်န့ၣ်တဲဝဲ. ပှၤတကၠိနၤဧၢ, မုၣ်ကနီၤဖိသၣ်ခွါန့ၣ်နီၤ တူၢ်လိာ်ခီဆၢဝဲပှၤတမှံၤမုာ်မး တဝီဖျၢၣ်န့ၣ်တဲဝဲ. တံၤအီၣ်ဖီတၢ်မတၤနၤဧၢနီၤ, တၢ်ဒိးတၢ်လၣ်ဒီးအိၣ်ယံၤ, တၢ်ကပီၤဒီးအိၣ်ယံၤ, ညၣ်အုၣ်ထံဒီးအိၣ်ယံၤ, မိၢ်ဂ့ၤတိၢ်ဒီးအိၣ်ယံၤနီၤ, တၢ်အီၣ်ဘၣ်ဃးလၢပှၤကစၢၢ်ခိၣ်တၢ်အီၣ်န့ၣ် မျိုးမျိုးယံၤလီၤတဲဝဲ. ဝံၣ်ကီၢ်သးဝးဒီးကၠီၤမဲခဲန့ၣ်နီၤ ဒီးလီၤဘဲပၠးနၤဧၢတဲဝဲ. အီၣ်ဒုးဝံၤတဝီလံနီၤ, သနာ်က့ဒီးထံၣ်ဝဲပှၤဖီတၢ်နၤ စိၢ်ယါဒုးဝၢ်လီၤအီၣ်လီၤလီၤနၤတဲဝဲ. ပှၤတဝီသးပှၢ်ဒီးအီၣ်ယံၤဒီး မုၣ်ကနီၤဖိသၣ်ခွါနၤဧၢ, အီၣ်သကိးတၢ်ဖဲဒၣ်ဒီဒူၣ်ဒီထၢ ဖဲတဝီသးပှၢ်ဟံၣ်ပူၤန့ၣ်တဲဝဲ. အီၣ်မ့ၤအီထံဝံၤလီၤန့ၣ်နီၤ တဲသကိးတၢ်နၤဧၢနီၤ, ဘူးလီၤလၢဖီဖီမုၢ်လီၤ, နၤတီၢ်ပြၢသး ယၤတီၢ်ပြၢသးနၤဧၢတဲဝဲ. တဂၤလၢကစၢ်ဟံၣ်ကစၢ်ဃီဒီးက့ၤဝဲန့ၣ်လီၤနီၤ. ပှၤတုၤလၢမုၢ်ဝါဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်နၤတဲဝဲဒၣ်, တဝီလၢမုၢ်ထီၣ်တကပၤယံၤတဲဝဲ, သနာ်က့တက့ဃီဒီးယိၤကီၢ်လီၤမးနီၤ, ယိၤကီၢ်တကပၤလီၤ, တၢ်လၢကီၢ်သးဝးဒီးကၠီၤမဲလဲၤခီလီၤတၢ်န့ၣ်တဲဝဲ. ဟဲလီၤဝဲကယီကယီကယီနၤဧၢ, တဲဝဲ, ပှၤမုၢ်လံၤမုၢ်ပှၢ် ဖိလံၤဖိပှၢ်ဒီးအိၣ်မးလွံၢ်ဂၤယဲၢ်ဂၤယံၤနီၤ. ဟဲလီၤဝဲဖဲတဝီခိၣ်ထီးန့ၣ်နီၤ, ဟဲလီၤဘျီဃီလၢတဝီသးပှၢ်ဟံၣ်န့ၣ်နၤ. ဒိၣ်ဖု, ဒိၣ်မုၢ်ပှၢ်ဟဲထီၣ်ဟံၣ်ပူၤ ဟဲထီၣ်ဟံၣ်ပူၤနၤတဲဝဲ. ပှၤဒိၣ်ဖုဧၢနီၤ, ဟဲတဘျီညါဒုး အဲၣ်ဒိးတဲနၤတၢ်ဂ့ၢ်တၢ်ကျိၤခဲဒုးနီၤ, လီၤသူၣ်ဘၣ်ဒိသးဘၣ်ဒိရၤမးနၤတဲဝဲ. ဟ့, ဘၣ်ယုၢ်မနုၤလဲၣ်နၤ ဒိၣ်မုၢ်တဲဝဲ, ဒီးလဲၤထီၣ်မ့ၢ်တုၤဟံၣ်ပူၤမးနၤ ကတဲပၠးနၤတဲဝဲ. ခဲန့ၣ်လဲၤထီၣ်တုၤမီၢ်န့ၣ်နီၤ မုၢ်ဂၤလၢအကျါတဂၤန့ၣ် ဟီၣ်ဝဲဒ်လီၤနီၤ. သနာ်က့န့ၣ် ကဘၣ်လဲၤထီၣ်သဝီလၢဒုး တမူထူၣ်ကျဲဒီးတုၤယံၣ်လီၤ သဝီဖိလီၤမးနီၤ. ခဲန့ၣ်သဝီသးပှၢ်န့ၣ် တဲထီၣ်ဝဲယံၤနၤ, ဘၣ်ယုၢ်မနုၤလဲၣ်နၤ ဒိၣ်မုၢ်ပှၢ်ဒိၣ်မုၢ်ပှၢ် ထံၣ်ထီၣ်ယၤလၢဟီၣ်လီၤတဲဝဲ. ခဲန့ၣ်ကၠီၤမဲန့ၣ် ကီၢ်သးဝးန့ၣ်နၤဧၢ နီၣ်ထီၣ်သးကယီကယီလီၤ ကွၢ်ကၠိလီၤအံၤနၤ, ပှၤဒူဖိသဝီဖိဟဲလၢတဖှဲးယံၤမုၢ်နီၤ. ခဲန့ၣ်လီၤန့ၣ်နၤဧၢဒီး ဒိၣ်မုၢ်ပှၢ်ဒိၣ်မုၢ်ပှၢ်အကျါတဂၤန့ၣ် တဲထီၣ်က့ၤဝဲနၤ, ကဲ ဒိၣ်မုၢ်ပှၢ်ဧၢ, တမ့ၢ်ဘၣ်နီၤ, ပဒူပူၤသဝီပူၤဒုး ပှၤမၤစၢၤယၤတဘူၣ်နီတဂၤဘၣ်နၤတဲဝဲ. ဝံသးစူၤနကိးထီၣ်ကွၢ်နပှၤဒူဖိသဝီဖိဒီး နတဲကျၢၤဘၣ်ထံၣ်ဘၣ်လဲၣ်နီၤ, မ့ၢ်လဲၤဃုက့ၤဝဲနီၤ သးဖိခွါဒီးသးဖိဒိၣ်ခံဂၤဒံးနီၤ. လဲၤအီၣ်ဝဲဒၣ်ပှၢ်တဘ့ၣ်န့ၣ် ပှၢ်တဲဝဲဖဲန့ၣ်ဖဲန့ၣ်နီၤ, ပှၢ်တဘ့ၣ်န့ၣ်ဒုး အဝဲသ့ၣ်န့ၣ်လဲၤတတုၤနီတဘျီဘၣ်နၤ, လဲၤဘၣ်လဲၤတသီကျဲယံၤ ပှၢ်တဘ့ၣ်န့ၣ်တဲဝဲ, ပှၢ်ဖးဒိၣ်လီၤနီၤ. အဝဲသ့ၣ်တဲဝဲတၢ်ဖိတၢ်လံၤအါမးနီၤ. အဝဲသ့ၣ်န့ၣ်နၤဧၢ တဲဝဲ, လဲၤဃုအီၣ်တၢ်န့ၣ်လီၤမၢ်တုၤလၢခါအံၤန့ၣ်တဘျီသီလံ တဟးက့ၤဒံးဘၣ်နီၤ. ပှၤဒူဖိသဝီဖိလဲၤဃုတဂၤဂၤဒီးလီၤမၢ်နၤဧၢ, လဲၤဃုခံဂၤဂၤဒီးလီၤမၢ်န့ၣ်လီၤနၤတဲဝဲ. မၤက့ၤယါလဲၣ် ဒိၣ်ဖုပှၢ်ဧၢ, ပှၤထံၣ်က့ၤဝဲအဝဲသ့ၣ်ထၢၣ်ဖိမီၤဖိ အဝဲသ့ၣ်ကစၢ်န့ၣ် မ့ၢ်လဲၤက့ၤဖဲလဲၣ်က့ၤဖဲလဲၣ်, ပှၤတထံၣ်ဘၣ်နၤတဲဝဲ. ပှၢ်ခဲန့ၣ် ကီၢ်သးဝးဒီးကၠီၤမဲန့ၣ် ကွၢ်လိာ်သးယၤကီ ယၤကီ ယၤကီ, ပှၢ်တဘ့ၣ်ဒုး တၢ်လီၢ်ဆူၣ်တၢ်လီၢ်ကိၤနီၤ အိၣ်ဒီးကစူၤကစၢ်သုနၤ သ့ၣ်ညါဝဲမးနီၤ. ပှၢ်ခဲလီၤသဝီသးပှၢ်န့ၣ် ကနၣ်တၢ်ယၤကီ ယၤကီနၤ ပှၢ်ဒိၣ်မုၢ်ပှၢ်ဒိၣ်ဖုပှၢ်ဧၢ နသုတၢ်အံၤဒုး မ့ၢ်တဲလၢတၢ်တဲဒုးဘၣ်ဒီး မ့ၢ်ပှၤဒူဖိသဝီဖိဒုး မ့ၢ်နၢ်ဟူလၢသုတဲနၤတၢ်ဂ့ၢ်တၢ်ကျိၤဝဲဒုး လဲၤဘၣ်ကဘူၣ်ဧါနၤ. ကနဲသုတဲတၢ်ခါအံၤ ပှၢ်ယမၤသး ယဘ့ၣ်ကစၢ်ထီၣ် ယခိၣ်သၣ်ဃံကဖီထီၣ်ကယီကယီနၤဧၢ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢတဲဝဲ. ပှၢ်ခဲလီၤဒုး ကၠီၤမဲန့ၣ် ကီၢ်သးဝးန့ၣ်နၤဧၢ ဂဲၤထၢၣ်မၤဝဲ ကဲကဲကဲ မုၢ်ဂၤဖါတံၢ်သ့ၣ်ဧၢနီၤ သုတဲပၠးကွၢ်ယၤတဘျးဖိဒီးဝဲ ပှၢ်ယကနၣ်သီၣ်တစ့လၢၤသုဒၣ်အံၤ, ဘၣ်လၢပမံကမၣ်သးနၤဧၢ ဒီပုၢ်ဝဲၢ်ခံဂၤအံၤတဲဝဲ. ခဲန့ၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ်နၤဧၢ ခိၣ်တိကါပာ်ဆံးဝဲကီၢ်သးဝးဒီးကၠီၤမဲယံၤ, သနာ်က့န့ၣ် ကွၢ်ဝဲလၢအဝဲသ့ၣ်လီၢ်မံၤန့ၣ်နၤ အိၣ်ဒီးတီပျိတဂၤတခိၣ်နၤဧၢ, အံၤဟ့ၣ်နၤ ဘၣ်ပိာ်နၤဘၣ်ဒီးဖိဒိၣ်ခံဂၤဒုး မီၤဆိနၤဧၢ. ခဲန့ၣ် ကးထီၣ်က့ၤဝဲသဝီသးပှၢ်န့ၣ်, မ့ၢ်ဘၣ်ဒိၣ်ဖုတဲဝဲ ပှၤခံဂၤဝဲတမှံၤညါတဲဝဲ, ပှၤတမှံၤတဲဝဲ မီၤဆိ, ဟဲဃုခးလီၤဟဲဘၣ်ကျဲဖဲအံၤမီၤလီၤ. ဝ့ၢ်တုၤလၢမုၢ်ဂၤဖါတံၢ်သ့ၣ်တဖၣ်န့ၣ်နီၤ, နၢ်ဟူထီၣ်ဝဲလၢ ကီၢ်သးဝးန့ၣ် ကၠီၤမဲန့ၣ်နီၤ သဝီသးပှၢ်န့ၣ် တဲပၠးဝဲသ့ၣ်လၢမီၤဆိလီၤန့ၣ်, နတဲထီၣ်ပၠးတၢ်ဂ့ၢ်တၢ်ကျိၤလံနၤ, ခဲန့ၣ်တဲပၠးဝဲတီၤဘၣ်တတီၤဒ်သိးတဲပၠးဝဲသဝီသးပှၢ်ဂၤန့ၣ်မီၤနီၤ. ခဲန့ၣ်ဘျီန့ၣ်နၤ ကီၢ်သးဝးန့ၣ် ကၠီၤမဲန့ၣ်နီၤ ကဘၣ်လဲၤလူၤဃုက့ၤဝဲနီၤ ပှၤလီၤမၢ်လၢဃုပှၤဃုဝဲတဘၣ်ဘၣ်, ထၢၣ်ဖိမီၤဖိ ဆ့ဖိယာ်ဖိဒုးထံၣ် သနာ်က့န့ၣ် အကစၢ်န့ၣ်လဲၤဖဲလဲၣ် က့ၤဖဲလဲၣ်, ပှၤဃုတဘၣ်ဘၣ် ပှၤမ့ၢ်လဲၤဃုန့ၣ် ပှၤလီၤမၢ်လိာ်ယါန့ၣ်မီၤနီၤ. သနာ်က့န့ၣ်နၤ ဖုသးပှၢ်တဂၤန့ၣ် ဆၢထၢၣ်န့ၢ်ယၤန့ၣ်နီၤ ကီၢ်သးဝးန့ၣ် ကဘၣ်လဲၤ ကီၢ်သးဝးန့ၣ် ကၠီၤမဲန့ၣ် ကဘၣ်လဲၤလူၤဃုက့ၤပှၤလီၤမၢ်ဖဲ ပှၢ်အီၣ်ဝဲကညီတဘ့ၣ်န့ၣ်နီၤ. မ့ၢ်ဘၣ်တဲန့ၣ်နီၤ ဖုသးပှၢ်န့ၣ်တဲယၤန့ၣ်နီၤ တဲဝဲဒၣ်ဖဲယိၤကီၢ်တကပၤန့ၣ်နီၤ ဖဲလဲၤတီၤလဲၤဒုး တသ့ၣ်ညါမးမးနီၤ. တဲဝဲဒၣ်ယိၤကီၢ်တကပၤန့ၣ် အိၣ်ဒီးပှၢ်ဖးဒိၣ်တဘ့ၣ်နီၤ ပှၢ်အီၣ်ဝဲကညီနီၤ ပှၢ်တဘ့ၣ်ဒံးတဲဝဲ. သနာ်က့န့ၣ် တၢ်လၢကီၢ်သးဝးန့ၣ် ကၠီၤမဲန့ၣ်နီၤ ကဘၣ်လဲၤဝၢ်လီၤဝဲပှၢ်တဘ့ၣ်န့ၣ်နီၤ.